တၢ်ဘျုးဒိၣ်နီၢ်မးန့ၣ်လီၤ. သးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် လၢဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ်, လၢသးတဖျၢၣ်ဃီန့ၣ် ပအိၣ်ဘၣ်လၢအဂၢၢ်ပူၤလၢတၢ်သဘျ့အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. အဆိလီၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်, ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲစ့ၢ်ကီး ပသးအိၣ်ဒီးဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးဒ်န့ၣ်အသိးလၢပထံလီၢ်ကီၢ်ပူၤဒီးပထံဆၢကီၢ်ဆၢအဂီၢ်န့ၣ်, မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုး, ဒီးပမိၢ်ပၢ်ပခိၣ်ပနၢ်, ပဖံဖု, ပဒီပုၢ်ဒီဝဲၢ်, ပတံၤဖိသကိးဖိ, တနီၤအဂီၢ်ဒုန့ၣ်ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဘူးကတၢၢ်ဒီးတနၤကျၢၤလီၤ. ပလဲၤခီဖျိအပှဲၤမၤရကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ပဂဲၤဆၢထၢၣ်ဒီးပလၢပှဲၤမၤရကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကစၢ်ဖိမုၣ်ဖိခွါတနီၤ ကမ့ၢ်ဝဲဒၣ်လၢတၢ်ဖံးတၢ်မၤအပူၤ, ဒီးတနီၤ ကမ့ၢ်ဝဲဒၣ်လၢဟါခီ, ဒီးတချုးလၢအိၣ်ဘှံးဒံးအဆၢကတီၢ်, မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဟ့ၣ်ဆၢဟ့ၣ်ကတီၢ်လၢနၤန့ၣ်လီၤ. ပၢ်ဧၢ, ပစံးဘျုးနၤဒိၣ်နီၢ်မးလၢ ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤကလၢာ်, လၢသးတဖျၢၣ်ဃီန့ၣ် ပကပာ်ဖှိၣ်ဘၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါ, ပကရ့လိာ်မုာ်လိာ်ဘၣ်ပသးဒီးနၤလၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ် ကစၢ်အကလုၢ်ကထါသ့ၣ်တဖၣ်စ့ၢ်ကီးန့ၣ် ပကနၢ်ဟူဘၣ်အီၤ, ဒီးပကမၤဂၢၢ်မၤကျၢၤပှၤ, ကဟ့ၣ်ဆူၣ်ထီၣ်ပဝဲသးအဂံၢ်အဘါ, ဒီးကဒုးသူၣ်ခုသးခုဒုးသူၣ်ဖှံသးညီပှၤအဃိပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးကစၢ်သးဘိယွၤအကလုၢ်ကထါ, ဒီးတကးဒံးဘၣ် ပအိၣ်ဘၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ကဟ့ၣ်ခီဟ့ၣ်နီၤပှၤဒုးနၢ်ပၢၢ်ပှၤအိၣ်ဝဲအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ပကပှဲၤမးဒီးနီၢ်ခိဂံၢ်ဘါ နီၢ်သးအဂံၢ်အဘါလၢလၢပှဲၤပှဲၤ, ဒီးဒ်န့ၣ်အသိးသးစီဆှံကစၢ်စ့ၢ်ကီး မၤတၢ်လၢပသူၣ်ကံၢ်ပသးလဲပူၤ, ကန့ၢ်ဝဲမျးကယၤပှဲၤပှဲၤဖီခိၣ်အီၤ ဆိၣ်ဂ့ၤသးညီမၤစၢၤပှၤ, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအီၤမ့ၢ်သ့ၣ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးမုၢ်တဂီၤအံၤ ကစၢ်အဖိမုၣ် လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါအပူၤစ့ၢ်ကီး ပၢၤအီၤဒုးစံးဒုးကတိၤအီၤ, ဟ့ၣ်ဘၣ်အီၤနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, တၢ်ထုကဖၣ်သူၣ်က့ၣ်ကညးစ့ၢ်ကီး ကမ့ၢ်ဒၣ်ဝဲတၢ်ဟဲလၢပၢ်သးဘိယွၤအအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤသးဂီၤ, ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဆၢကတီၢ်နၣ်ရံၣ်ခဲအံၤ လၢသးတဖျၢၣ်ဃီ ပပာ်ဖှိၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါလီၤ. ပတၢ်လုၢ်န့ၣ်ကမ့ၢ်ဒၣ်ဝဲ တၢ်လုၢ်ဆိၣ်ကဲၤနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဝံသးစူၤ ဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤ, ပၢၤပှၤဆှၢပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤက့ၤ ပနၣ်ရံၣ်ပဆၢကတီၢ်လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ်လီၤ, ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအဂီၢ်န့ၣ်, ပထါသးဝံၣ်နီၣ်ဂံၢ်အသီန့ၣ် တုၤဝဲဒၣ်လၢအသီန့ၣ် 361, အသီန့ၣ် 361, ယကွၢ်ထီၣ်နၤ, အိၣ်ဝဲဒၣ်လွံၢ်ဆၢ ဝံသးစူၤ ပကသးဝံၣ်အီၤကိးဆၢဒဲး, ဒီးဒ်န့ၣ်အသိးပကွဲမုာ်ဘၣ်စ့ၢ်ကီးဒ် ပခိၣ်ပနၢ်ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဒီးယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးလီၤ. ဒိၣ်န့ၢ်အါန့ၣ် ပစံးဘျုးစံးဖှိၣ်ဘၣ် ကစၢ်သးဘိယွၤဒိၣ်နီၢ်မး လၢအဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကကွဲးန့ၢ်ဘၣ်တၢ်သးဝံၣ် လၢအမုာ်အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကဖးဒိကနၣ်လိာ်သကိးပသး လၢကစၢ်သးဘိယွၤအကလုၢ်ကထါလီၤ. ဖဲလံာ်ဧိၤဘါဒယၤ အဆၢဒိၣ် 1 အဆၢဖိ 12 တုၤလၢ 16, လံာ်ဧိၤဘါဒယၤ အဆၢဒိၣ် 1 အဆၢဖိ 12 တုၤလၢ 16. လၢနဒီပုၢ်ဝဲၢ်အမုၢ်တနံၤ, မုၢ်တနံၤလၢတၢ်ပာ်အီၤလၢပှၤတခီဘီမုၢ်ဖိန့ၣ် နတဂ့ၤကွၢ်ကီဘၣ်. ဒီးမုၢ်တနံၤလၢအတုၤလၢတၢ်ဟးဂီၤန့ၣ် နတဂ့ၤသးခုဘၣ်လၢယူဒၤအဖီခိၣ်ဘၣ်. ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် နတဂ့ၤပာ်ဒိၣ်နထးခိၣ်ဘၣ်. လၢတၢ်နးတၢ်ဖှီၣ်အမုၢ်တနံၤန့ၣ် နတဂ့ၤလဲၤနုာ်လၢယပှၤဂီၢ်မုၢ်အပဲတြီအပူၤဘၣ်. ဒီးလၢတၢ်နးတၢ်ဖှီၣ်အမုၢ်တနံၤန့ၣ် နတဂ့ၤကွၢ်ကီဘၣ်အတၢ်ဘၣ်ကိၢ်ဘၣ်ဂီၤဘၣ်. ဒီးလၢတၢ်နးတၢ်ဖှီၣ်အမုၢ်တနံၤန့ၣ် နတဂ့ၤဟံးန့ၢ်ဘၣ်အစုလီၢ်အခီၣ်ခိၣ်ဘၣ်. ဒီးနတဂ့ၤဆၢထၢၣ်ဘၣ်လၢကျဲဖးဒ့, ဒ်သိးနကဒီၣ်တဲာ်ကွံာ်ပှၤလၢအပူၤဖျဲးတၢ်ဘၣ်. ဒီးအပှၤလၢအအိၣ်လီၤတဲာ်လၢအတၢ်နးတၢ်ဖှီၣ်အမုၢ်တနံၤန့ၣ် နတဂ့ၤဟ့ၣ်လီၤကွံာ်ဘၣ်အီၤဘၣ်. အဂ့ၢ်ဒ်အံၤ, ယွၤအမုၢ်နံၤအိၣ်ဘူးဒီးပှၤကလုာ်ခဲလၢာ်လီၤ. ဒ်နမၤတၢ်အသိးန့ၣ် တၢ်ကမၤနၤလီၤ. နမၤတၢ်န့ၣ် ကဘၣ်ကဒါက့ၤနခိၣ်ဒၣ်နဲလီၤ. အဂ့ၢ်ဒ်အံၤ, ဒ်သုအီတၢ်လၢယကစၢၢ်စီဆှံအလိၤအသိးန့ၣ်, ပှၤကိးကလုာ်ဒဲးကအီတၢ်တထံၣ်ဃီလီၤ. မ့ၢ်မးကအီတၢ်, ဒီးကယူၢ်လီၤဝဲ, ဒီးကအိၣ်ဒ်အတအိၣ်တ့ၢ်ဘၣ်အသိးန့ၣ်လီၤ. မုၢ်တဂီၤညါအံၤန့ၣ်လီၤ. ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်သးမံထူလီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလီၤ. ပှၤလၢဟံၣ်ကိးဂၤဒဲးန့ၣ်လီၤ. ဒ်န့ၣ်အသိး ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် လၢအိၣ်လၢထံဂၤကီၢ်ဂၤသ့ၣ်တဖၣ်အဂီၢ်ဒီး ကမ့ၢ်ဝဲဒၣ် နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်အဆိကတၢၢ်န့ၣ် ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်နီၢ်မး လၢအပာ်မူဒံးပှၤ ဒီးဟ့ၣ်ဒံးပှၤမုၢ်နံၤသီတနံၤလၢပကအိၣ်မူဘၣ်ဒံး, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်ဘၣ်လၢကစၢ်အဂၢၢ်ပူၤ, ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါ လၢဂီၤဒီးနၣ်ရံၣ်ဆၢကတီၢ်အသိးန့ၣ်ဒီး စံးဘျုးဘၣ်ကစၢ်ယွၤအဘျုးဖးဒိၣ်မး, ဒ်န့ၣ်အသိးစံးဘျုးဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟ့ၣ်ဆၢဟ့ၣ်ကတီၢ် ဒီး အိၣ်စဲဘူးသးဒီးကစၢ်ယွၤ, သန့ၤသးလၢကစၢ်ယွၤ လၢတၢ်ဆၢကတီၢ်တကတီၢ်အံၤအသိးန့ၣ်ဒီး သးအိၣ်စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢအိၣ်လၢသရိာ်ပူၤမ့ၢ်ဂ့ၤ, အိၣ်လၢ line connection ကိးဒံနီၢ်ဂၤဒဲးအပူၤ စံးဘျုးဘၣ်သုဒိၣ်နီၢ်မး, ဒီးဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဘျုးထူၣ်ဖှိၣ်တီၤ မ်ကလီၤကဒုဘၣ်လၢပှၤကိးဒံနီၢ်ဂၤဒဲးအလိၤစ့ၢ်ကီးန့ၣ်တက့ၢ်. ဒီးတဂီၤအံၤ လၢတၢ်ဟ့ၣ်ဂံၢ်ဘါလိာ်သကိးပသး လၢကစၢ်ယွၤကလုၢ်ကထါအဂီၢ်န့ၣ် နီၢ်ကစၢ်ဒၣ်ယဲဃုထၢထီၣ်လံာ်စီဆှံတတီၤ လၢဖျါဖဲလံာ်ရိၤပၤ 100 အဆၢဒိၣ် 1 အဆၢဖိ 12 တုၤလီၤလၢ 15 စံးဝဲဒၣ်, လၢနဒီပုၢ်ဝဲၢ်အမုၢ်တနံၤ, မုၢ်တနံၤလၢတၢ်ပာ်အီၤလၢပှၤတခီဘီမုၢ်ဖိန့ၣ် နတဂ့ၤကွၢ်ကီဘၣ်, ဒီးမုၢ်တနံၤလၢအတုၤလၢအတၢ်ဟးဂီၤန့ၣ် နတဂ့ၤသးခုဘၣ်, လၢပှၤယူဒၤဖိအဖီခိၣ်ဘၣ်, ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် နတဂ့ၤပာ်ဒိးနထးခိၣ်ဘၣ်, လၢတၢ်နးတၢ်ဖှီၣ်အမုၢ်တနံၤန့ၣ် နတဂ့ၤလဲနုာ်ဘၣ်လၢ ယပှၤဂီၢ်မုၢ်အပဲတြီအပူၤဘၣ်, ဒီးလၢတၢ်နးတၢ်ဖှီၣ်အမုၢ်တနံၤန့ၣ် နတဂ့ၤကွၢ်ကီဘၣ် အတၢ်ဘၣ်ကိၢ်ဘၣ်ဂီၤဘၣ်, ဒီးလၢတၢ်နးတၢ်ဖှီၣ်အမုၢ်တနံၤန့ၣ် နတဂ့ၤဟံးန့ၢ်ဘၣ်အစုလီၢ်ခီၣ်ခိၣ်ဘၣ်, ဒီးနတဂ့ၤဆၢထၢၣ်ဘၣ်လၢကျဲဖးဒ့, ဒ်သိးနကဒီၣ်တဲာ်ကွံာ်ပှၤလၢအပူၤဖျဲးတၢ်ဘၣ်, ဒီးအပှၤလၢအအိၣ်လီၤတဲာ်လၢတၢ်နးတၢ်ဖှီၣ်အမုၢ်တနံၤန့ၣ် နတဂ့ၤဟ့ၣ်လီၤကွံာ်ဘၣ်အီၤဘၣ်. အဂ့ၢ်ဒ်အံၤ, ယွၤအမုၢ်တနံၤအိၣ်ဘူးဒီးပှၤကလုာ်ခဲလၢာ်လီၤ. ဒီးနမၤတၢ်အသိးန့ၣ် တၢ်ကမၤနၤလီၤ. နမၤတၢ်န့ၣ် ကဘၣ်ကဒါက့ၤနခိၣ်ဒၣ်နဲလီၤ. လၢကစၢ်ကလုၢ်ကထါတတီၤအံၤအဖီခိၣ်န့ၣ် သးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး လၢတၢ်ဂ့ၢ်အခိၣ်သ့ၣ် ထဲတဘီန့ၣ် မ့ၢ်ဝဲဒၣ် တၢ်ပာ်သူၣ်ပာ်သးလၢအဂ့ၤ, တၢ်ပာ်သူၣ်ပာ်သးလၢအဂ့ၤန့ၣ်လီၤ. ပမ့ၢ်ကွၢ်က့ၤ လံာ်စီဆှံတတီၤလၢအမ့ၢ်ဝဲဒၣ် လံာ်ရိၤပၤ 100 အံၤန့ၣ် အိၣ်ဝဲဒၣ် ထဲလံာ်စီဆှံအဆၢဒိၣ်ထဲတဆၢ, ဒီးပမ့ၢ်ကွၢ်က့ၤအဆၢဖိန့ၣ် ခဲလၢာ်ခဲဆ့အိၣ်ဝဲဒၣ် 21 ဆၢ, ဒီးပမ့ၢ်ကွၢ်က့ၤ လံာ်တဘ့ၣ်အံၤ ဒီးလံာ်စီဆှံတဆၢအံၤန့ၣ် ဒုးနၢ်ပၢၢ်ပှၤ လၢတၢ်ဂ့ၢ်ဘၣ်ဃးဒီး တၢ်စံၣ်ညီၣ်အဂ့ၢ်, ယွၤအတၢ်စံၣ်ညီၣ်အဂ့ၢ်, ဒီးပမ့ၢ်ကွၢ်က့ၤ ဒီးပမ့ၢ်ဖးကွၢ်လီၤတံၢ်လီၤဆဲးန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်သ့ၣ်တဖၣ် တထံၣ်ဘၣ်တထံၣ် တဘီဘၣ်တဘီ, ဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် ဒုးနၢ်ပၢၢ်ပှၤလၢ ယွၤကအိၣ်ပိာ်မၤစၢၤအပှၤဂီၢ်မုၢ်, ဒီးကယဲၢ်ပှၤလၢအထီဒါ ဒီးမၤတရီတပါယွၤပှၤဃုထၢတဖၣ်န့ၣ် ကဘၣ်တၢ်စံၣ်ညီၣ် ကဘၣ်တၢ်မၤဟးဂီၤအဂ့ၢ်န့ၣ် ပကထံၣ်ဒီးပကသ့ၣ်ညါဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ background history ဖိတစဲးန့ၣ် လံာ်ရိၤပၤ 100 ဘၣ်ဃးဒီး ဘၣ်ဃးဒီးလံာ်တဘ့ၣ်အံၤ ဒီးပမ့ၢ်ကွၢ်က့ၤ ဝံရိၤပၤ 100, ဘၣ်ဃးဒီးဝံတဂၤအံၤအဂ့ၢ်န့ၣ် တၢ်တပာ်ဖျါအီၤ တၢ်နီတမံၤဘၣ်ဆၣ်ဒီး ပမ့ၢ်ကွၢ်က့ၤလံာ်တဘ့ၣ်အံၤန့ၣ် တၢ်ဂ့ၢ်အခီၣ်ထံးခီၣ်ဘိန့ၣ် မ့ၢ်တၢ်ဂ့ၢ်လၢအဘၣ်ဃးဒီး ပှၤအဒိၣ်ဒီးပှၤအံၣ်စရ့လးဖိ, ပှၤအဒိၣ်ဒီးပှၤအံၣ်စရ့လးဖိ အဝဲသ့ၣ်ခံဒူၣ် မ့ၢ်တ့ၢ်လံ စီၤအ့ၡီၤ ဒီးစီၤယၤကိာ်အချံအသၣ်တဖၣ်, ဒီးမ့ၢ်စ့ၢ်ကီးကီၢ်ခံဘ့ၣ်လၢအအိၣ်စဲဘူးလိာ်သး, ဒီးပမ့ၢ်ကွၢ်က့ၤ ဖဲစီၤအ့ၡီၤဒီးစီၤယၤကိာ်အစိၤလံၤလံၤန့ၣ် ပှၤအဒိၣ်ဖိ ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် တမ့ၢ်ပှၤသ့ၣ်တဖၣ်လၢအလိၣ်ဃီၣ်လီၤအသးဘၣ်. ပှၤအဒိၣ်ဖိန့ၣ် သးဟ့ဝဲဒၣ်ပှၤအံၣ်စရ့လးဖိ, အဃိန့ၣ်ဒီး တၢ်သးဟ့လိာ်သးသ့ၣ်တဖၣ်အံၤန့ၣ် ကဲထီၣ်တၢ်ဂုၤလီၤဝးလီၤအသး, ဒီးတၢ်ထီဒုၣ်ထီဒါလိာ်သးသ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်ကွၢ်က့ၤဖဲလၢပှၤအံၣ်စရ့လးဖိသ့ၣ်တဖၣ် ဟးထီၣ်လၢကီၢ်အဲၤကူပတူးဆၢကတီၢ်န့ၣ် ဟးဝ့ၤဝီၤလၢပှၤမုၢ်ကနဲဝံ အဝဲသ့ၣ်ကဟဲက့ၤနုာ်လီၤဆူကီၢ်တၢ်စံးပာ်အဆၢကတီၢ်န့ၣ် အဝဲသ့ၣ်ကဘၣ်ခီဂာ်ဝဲဒၣ် ကီၢ်အဒိၣ်လီၤ. မ့ၢ်စီၤအ့ၡီၤအစၢသွဲၣ်အထံအကီၢ်, ဒီးအိၣ်စ့ၢ်ကီးဒီး ကစၢၢ်စ့လါ, ဒီးမ့ၢ်ကီၢ်တဘ့ၣ်လၢအိၣ်ဒီးကစၢၢ်ကလိအါမး, လၢအိၣ်စ့ၢ်ကီးဒီးပီၣ်လဲၣ်သံ လၢကလံၤမုၢ်ထီၣ်တခီလီၤ. ဒီးပမ့ၢ်ကွၢ်က့ၤ ကီၢ်အဒိၣ် ဝ့ၢ်ခိၣ်တဝ့ၢ်အံၤန့ၣ် မ့ၢ်ဝဲဒၣ် ဝ့ၢ်စ့လး, ဝ့ၢ်စ့လး, ဒီးပမ့ၢ်ကွၢ်က့ၤ လၢကြံးကျိာ်, ကြံးကျိာ်န့ၣ် အဝဲသ့ၣ်ကိးဝဲဒၣ်လၢ ပထြၣ်, ပထြၣ်အခီပညီန့ၣ် မ့ၢ်ဝဲဒၣ်လၢၢ်, လၢၢ်အဃိန့ၣ်ဒီး ဝ့ၢ်အဒိၣ်န့ၣ် ဘၣ်တၢ်ကိးစ့ၢ်ကီးလၢ Rock City, Rock City လၢၢ်အဝ့ၢ်ဝဲနီၤ. ဘၣ်မနုၤအဃိသတးလဲၣ်န့ၣ် လၢဝ့ၢ်ညါပူၤ ဟံၣ်ကိးဖျိးဒဲးဃၣ်ဃၣ်န့ၣ် ဘၣ်တၢ်ထွင်းအီၤ, ဘၣ်တၢ်မၤအီၤလၢလၢၢ်ဖးဒိၣ်သ့ၣ်တဖၣ်, ဘၣ်တၢ်ထွင်းအီၤလၢလၢၢ်သ့ၣ်တဖၣ်, လၢၢ်ဖးဒိၣ်တဖျၢၣ်ဘၣ်တဖျၢၣ်, ဒီး လၢၢ်ဖးဒိၣ်သ့ၣ်တဖၣ်အံၤန့ၣ် ဘၣ်တၢ်ဒုးကဲထီၣ်စ့ၢ်ကီး ဟံၣ်အက့ၢ်အဂီၤ, ဒီးဒုးကဲထီၣ်က့ၤဝဲဒၣ် ဒ်သိးပှၤကညီအိၣ်အလီၢ်သ့ၣ်တဖၣ်. အဃိန့ၣ်ဒီး ဖဲလၢပှၤအံၣ်စရ့လးဖိသ့ၣ်တဖၣ် ကခီဂာ်ဝဲ ကီၢ်အဒိၣ်ဆၢကတီၢ်လီၤန့ၣ် အဝဲသ့ၣ်ဃ့ဝဲဒၣ်တၢ်ခွဲးတၢ်ယာ် လၢကခီဂာ်ဝဲဒၣ် ကီၢ်အဒိၣ်အဂီၢ်ဘၣ်ဆၣ်ဒီး ပှၤအဒိၣ်ဖိသ့ၣ်တဖၣ်အံၤန့ၣ် တဟ့ၣ်တၢ်ပျဲဘၣ်. အဝဲသ့ၣ်တဒုးခီဂာ်ဝဲဒၣ်အထံကီၢ်ဘၣ်. အဃိန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်က့ၤတရံးနီၤ, ဘၣ်ဟးတရံးဝဲဒၣ် ကီၢ်အဃၢသ့ၣ်တဖၣ်အဃိန့ၣ်ဒီး အကျဲန့ၣ်ယံာ်ထီၣ်ယံာ်ထီၣ်, ဒီးကဲထီၣ်တၢ်သူၣ်တမုာ်သးတမုာ် တၢ်ကီတၢ်ခဲ, ကဲထီၣ်တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်. အဃိန့ၣ်ဒီး ပမ့ၢ်ကွၢ်က့ၤ ကီၢ်ခံဘ့ၣ်အံၤ အတၢ်ဘၣ်ထွဲလီၤသဲသ့ၣ်တဖၣ်အံၤန့ၣ် ဟဲကိၢ်ထီၣ်ဆူၣ်ထီၣ် ဒီးဖဲလၢပီၣ်လဲၣ်သံအကလံၤထံးအတကပၤ တၢ်လီၢ်လၢအမ့ၢ်အရဘး, ဒီးမ့ၢ်တၢ်လီၢ်လၢအလုၢ်ဒိၣ်ပှ့ၤဒိၣ်, တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အိၣ်ဝဲအလီၢ်. အဃိန့ၣ်ဒီး ကီၢ်အံၣ်စရ့လးဒီးကီၢ်အဒိၣ်န့ၣ် ကူၣ်လီၤဝးလီၤအသး, ဒီး ဒုးလီၤယာ်လိာ်အသးအါစုအါဘျီ, ဒီးဖဲလၢစီၤဒၤဝံးမၤနၢၤကွံာ်ပှၤအဒိၣ်ခဲလၢာ်အဆၢကတီၢ်အခါန့ၣ် ပၢဘၣ်ကီၢ်အဒိၣ်, ပၢဘၣ်ကီၢ်အဒိၣ်ဒီဘ့ၣ်, ဒီးပှၤအဒိၣ်သ့ၣ်တဖၣ် ဘၣ်အိၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်အတၢ်ပၢဖီလာ်, ဘၣ်ဆၣ်ဒီး ပှၤအဒိၣ်သ့ၣ်တဖၣ် ကမၤန့ၢ်က့ၤဝဲဒၣ် အတၢ်သဘျ့ဒၣ်ဝဲအဂီၢ်န့ၣ် အဝဲသ့ၣ်ကျဲးစၢးဒုးတၢ်သပှၢ်ကတၢၢ်, ဒီးလၢခံကတၢၢ်န့ၣ် ဒိးန့ၢ်က့ၤဝဲဒၣ်အတၢ်သဘျ့ဒၣ်ဝဲ, ဒီးပၢလီၤက့ၤအထံကီၢ်လၢအနံၣ် 130 အတီၢ်ပူၤစ့ၢ်ကီးန့ၣ်လီၤ. အဃိန့ၣ်ဒီး ကီၢ်အဒိၣ်သ့ၣ်တဖၣ်န့ၣ် ပၢလီၤက့ၤအသး တဟ့ၣ်သွဲလၢပှၤကလုာ်အဂၤ, ဒီးပာ်ထီၣ်ထီအသးလၢ ပှၤမၤနၢၤအီၤတသ့, ပာ်ထီၣ်ထီလီၤအသးလၢ အတၢ်ဘၣ်ကူၣ်သ့, ပာ်ထီၣ်ထီအသးလၢ ပာ်သန့ၤအသးလၢအဝ့ၢ်ခိၣ်ဒူလၢအကျၢၤ, အဝ့ၢ်ခိၣ်ဒူလၢအဂ့ၤ, ဒ်န့ၣ်အသိး ပာ်ထီၣ်ထီလီၤအသးလၢ အထံအကီၢ်လၢအိၣ်ဒီးတၢ်ကစၢၢ်ကလိလ့ၣ်မူလၢလ့တီသ့ၣ်တဖၣ်အဃိန့ၣ်ဒီး အဝဲသ့ၣ်ပာ်ဂံၢ်ဘါဘါလီၤထဲအသး, ဒီးအဲၣ်လီၤထဲအသး, ပာ်ထီၣ်ထီအသး, ပာ်ကဖိအသး, လၢကယဲၢ်မ့ၢ်အတၢ်ကူၣ်ဘၣ်ကူၣ်သ့ အတၢ်ထူးတၢ်တီၤသ့ၣ်တဖၣ်အဃိန့ၣ်ဒီး တၢ်အဲၣ်ပုၢ်အဲၣ်ဝဲၢ်, တၢ်အဲၣ်အခိၣ်အဃၢၤ, တၢ်မၤဂၢၢ်မၤစၢၤထံကီၢ်အဃၢၤသ့ၣ်တဖၣ်ဒၣ်လဲာ်တအိၣ်လၢၤဘၣ်. အဃိန့ၣ်ဒီး ယၤဃုထၢမၢလီၤဝဲဒၣ် ဝံယဟိၤဘါတယၤ ဒ်သိး ကစၢ်ယွၤမၤလိာ်ဝဲဒၣ်ဝံတဂၤအံၤအသိးန့ၣ်ဒီး ကစၢ်ယွၤစံးဘၣ်ဝဲဒၣ်ဝံတဂၤအံၤအသိးန့ၣ်ဒီး ဝံတဂၤအံၤန့ၣ် ဘၣ်စံးဘၣ်တဲဘၣ်ဝဲဒၣ်ပှၤအဒိၣ်ဖိသ့ၣ်တဖၣ် လၢကစၢ်ယွၤကမၤဟးဂီၤ, ဒီးယွၤကစံၣ်ညီၣ် ဒီးအဝဲသ့ၣ်ကဘၣ်လဲၤခီဖျိဝဲဒၣ် တၢ်သ့ၣ်တဖၣ်အံၤန့ၣ် ကစၢ်ယွၤမၢလီၤဝံတဂၤအံၤအသိး ဝံတဂၤအံၤတဲဖျါထီၣ်ဝဲဒၣ် ပှၤအဒိၣ်ဖိသ့ၣ်တဖၣ် ဒ်သိးအတၢ်ပာ်ထီၣ်ထီအသးသ့ၣ်တဖၣ်, ဒ်သိးအတၢ်သန့ၤလီၤအသးသ့ၣ်တဖၣ်, တၢ်ပာ်ဖှိၣ်လိာ်သးသ့ၣ်တဖၣ်, ဒ်သိးက တၢ်ထီဒုၣ်ထီဒါယွၤသ့ၣ်တဖၣ် ကဆိကတီၢ်ကွံာ်ဝဲဒၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး မ့ၢ်ကွၢ်က့ၤ လံာ်ယဟိၤဘါတယၤတဘ့ၣ်အံၤန့ၣ် သိၣ်လိသီလိပှၤစ့ၢ်ကီးလၢပဝဲ ပှၤကူပှၤကညီသ့ၣ်တဖၣ်စ့ၢ်ကီး, ပဝဲလၢအမ့ၢ်ပှၤကညီသ့ၣ်တဖၣ်, ပဝဲလၢအမ့ၢ်ပှၤစူၢ်က့ၤနာ်က့ၤယွၤသ့ၣ်တဖၣ် ကိးဒံနီၢ်ဂၤဒဲး ပကဘီကၢ်ကွံာ် ကယဲၢ်မ့ၢ်တၢ်ပာ်ထီၣ်ထီသးလၢအအိၣ်လၢပဝဲကိးဒံနီၢ်ဂၤဒဲးအပူၤ, ဒီးပကသ့န့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်အဲၣ်တၢ်ကွံ, တၢ်သူၣ်တီသးတီ, တၢ်ပာ်သး, တၢ်ပာ်သူၣ်ပာ်သးလၢအဂ့ၤ, လၢပှၤလၢအဘၣ်ထွဲဒီးပှၤ, ပဒီပုၢ်ဒီဝဲၢ် ပခိၣ်ပဃၢၤသ့ၣ်တဖၣ်အဖီခိၣ်န့ၣ် ပကဘၣ်အိၣ်ဒီးတၢ်ပာ်သူၣ်ပာ်သးလၢအဂ့ၤန့ၣ် လံာ်စီဆှံတတီၤအံၤ သိၣ်လိသီလိပှၤ ဒီးဟ့ၣ်ပှၤတၢ်မၤလိစ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤလၢလံာ်ယိၤဘးဒံ ဒီတဆၢဒိၣ်အဖီခိၣ်န့ၣ် ပမၤလိန့ၢ်ဘၣ်တၢ်လၢ လံာ်တဘ့ၣ်အဖီခိၣ်န့ၣ် တၢ်ဂ့ၢ်ထဲတဘီန့ၣ်မ့ၢ်ဝဲဒၣ် ပကဘၣ်ဘီၣ်ကၢ်ကွံာ်တၢ်ပာ်ထီၣ်ထီသး, ဒီးပကဘၣ်ဒုးအိၣ်ထီၣ်တၢ်ဆီၣ်လီၤသးလၢပပူၤ, ပကဘၣ်ဘီၣ်ကၢ်ကွံာ်တၢ်ပာ်ထီၣ်ထီသး, ဒီးပကဘၣ်ဒုးအိၣ်ထီၣ်တၢ်ဆီၣ်လီၤသးလၢပပူၤန့ၣ်လီၤ. ပမ့ၢ်ကွၢ်က့ၤလၢကတိၤဒိအဆၢဒိၣ် 16 အဆၢဖိ 18 ပူၤန့ၣ် ပာ်ဖျါထီၣ်ဝဲဒၣ် တၢ်ပာ်ထီၣ်ထီအသးန့ၣ် ဟဲဝဲလၢတၢ်ဟးဂီၤအမဲာ်ညါ, ဒီးတၢ်ပာ်ကဖိသးန့ၣ် ဟဲဝဲလၢတၢ်လီၢ်ဃံၤအမဲာ်ညါန့ၣ်လီၤ. အဃိန့ၣ်ဒီး ပဝဲပှၤကညီသ့ၣ်တဖၣ်အံၤန့ၣ် ဒိၣ်ဂ့ၤဆံးဂ့ၤ, ဖိဒံဖိသၣ်ဂ့ၤ သူၣ်ဘီၣ်သးစၢ်ဂ့ၤ သူၣ်ပှၢ်သးပှၢ်ဂ့ၤန့ၣ် ပှၤလၢတၢ်ပာ်ထီၣ်ထီအသးတအိၣ်န့ၣ် တမ့ၢ်ကအိၣ်နီတဂၤမး. အစှၤကတၢၢ်လၢပတၢ်သ့တၢ်ဘၣ်အဖီခိၣ်, လၢပတၢ်ကူၣ်ဘၣ်ကူၣ်သ့အဖီခိၣ်, လၢပတၢ်ထူးတၢ်တီၤအဖီခိၣ်, တၢ်လၢအိၣ်ဒီးအပှၤ ဒိၣ်ဂ့ၤဆံးဂ့ၤအဖီခိၣ်ဒၣ်လဲာ် ပတၢ်ပာ်ထီၣ်ထီအသးအိၣ်ဂၤမံၤဂၤမျိုးလီၤ. အဃိန့ၣ်ဒီး တၢ်သ့ၣ်တဖၣ်အံၤအဖီခိၣ်ဒၣ်လဲာ် ပကဘၣ်အိၣ်ဒီးတၢ်ပာ်သူၣ်ပာ်သး, ပကဘၣ်အိၣ်ဒီးတၢ်ဆီၣ်လီၤသးသ့ၣ်တဖၣ်, ပကဘၣ်ဆီတလဲကွံာ် ဒုးတၢ်ဆီၣ်လီၤသးသ့ၣ်တဖၣ်ဒၣ်လဲာ်န့ၣ် အိၣ်ဝဲဒၣ်သ့ဝဲဒၣ်စ့ၢ်ကီး. အဃိန့ၣ်ဒီး လံာ်စီဆှံတတီၤအံၤ သိၣ်လိသီလိပှၤ လၢပဝဲပှၤကူပှၤကညီသ့ၣ်တဖၣ်, ပဝဲလၢအမ့ၢ်ယွၤအပှၤစီဆှံ, ပဝဲလၢအမ့ၢ်ယွၤအတၢ်ဘၣ်တ့သ့ၣ်တဖၣ်, ပှၤလၢစူၢ်က့ၤနာ်က့ၤယွၤကိးဒံနီၢ်ဂၤဒဲး, ပကအိၣ်ဒီးတၢ်ပာ်သူၣ်ပာ်သးလၢအဂ့ၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ပှၤအဒိၣ်ဖိသ့ၣ်တဖၣ်န့ၣ် ပှၤလၢအဲၣ်တၢ်ထူးတၢ်တီၤ, ပှၤလၢအဲၣ်တၢ်ဖျါလၢခိ, ပှၤလၢအဲၣ်တၢ်ကဘျံးကဘျၣ်, ပှၤလၢအဲၣ်တၢ်မူးဖံးမူးညၣ်တဖၣ်, ဒီးအဝဲသ့ၣ်အသးဟ့ဝဲဒၣ်ပှၤအံၣ်စရ့လးဖိဒီး ဃူကျဲလၢကပူထီၣ်မၤနၢၤမၤဃၣ်ဝဲဒၣ်အံၣ်စရ့လးဖိသ့ၣ်တဖၣ်လီၤ. အဝဲသ့ၣ်တဖၣ်န့ၣ်မ့ၢ်ပှၤသ့ၣ်တဖၣ်လၢမံၤဟူသၣ်ဖျါ, ဒီးအိၣ်ဒီးတၢ်ကူၣ်ဘၣ်ကူၣ်သ့လၢဟီၣ်ခိၣ်တကပၤ, ဒီးတမ့ၢ်ပှၤသ့ၣ်တဖၣ်လၢအဘၣ်ဒိၣ်ပာ်ကဲယွၤဘၣ်. အဃိန့ၣ်ဒီးအံၣ်စရ့လးဖိသ့ၣ်တဖၣ်အနီၢ်ကစၢ်ဒၣ်ဝဲအိၣ်ဒီးအကစၢ်ယွၤ, မိၤဘး, ဂၤမိၣ်, ဖလံၡသး အိၣ်ဒီးတၢ်ဂီၤတၢ်ဖီၣ်အကစၢ်သ့ၣ်တဖၣ်ဘၣ်ဆၣ်, မ့မ့ၢ်ပှၤအဒိၣ်ဖိသ့ၣ်တဖၣ်န့ၣ် အကစၢ်ယွၤတအိၣ်ဘၣ်, တဘါယွၤစ့ၢ်ကီးဘၣ်. အဝဲသ့ၣ်ဘၣ်ဒိထဲအတၢ်ထူးတၢ်တီၤ အတၢ်လၤတၢ်ကပီၤ အတၢ်ကူၣ်ဘၣ်ကူၣ်သ့လၢဟီၣ်ခိၣ်တကပၤ, အဃိန့ၣ်ဒီးမ့ၢ်ပှၤသ့ၣ်တဖၣ်လၢ ပာ်ဂံၢ်ပာ်ဘါလီၤအသး အိၣ်ဒီးတၢ်ပာ်ထီၣ်ထီအသးလၢအကစၢ်ဒၣ်ဝဲအဖီခိၣ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ အဝဲသ့ၣ်တဖၣ်န့ၣ် တအိၣ်စ့ၢ်ကီးဒီးတၢ်အဲၣ်ပုၢ်အဲၣ်ဝဲၢ်အသးစ့ၢ်ကီးမး, တအိၣ်စ့ၢ်ကီးဒီးတၢ်အဲၣ်ပုၢ်အဲၣ်ဝဲၢ်အသးစ့ၢ်ကီးမး. အဃိန့ၣ်ဒီးပမ့ၢ်ကွၢ်က့ၤ ကတိၤဒိအဆၢဒိၣ် 24 အဆၢဖိ 17 အဆၢဖိ 18 စံးဝဲဒၣ်ဒ်လဲၣ်န့ၣ်, တုၤနဒုၣ်နဒါလီၤဃံၤဒီးသးခူတၢ်တဂ့ၤ, ဒီးတုၤအခီၣ်ဘၣ်တိၢ်ဒီးသူၣ်ဖှံသးညီတဂ့ၤ, ယွၤကထံၣ်ဘၣ်ဖုးဒီးတဘၣ်ဘၣ်အသးဘၣ်, ဒီးကဃၣ်ကဒါက့ၤအသးထီၣ်လၢအအိၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤ ဒီးဖဲလံာ်ယိၤဘးဒံ အဆၢဒိၣ် 1 အဆၢဖိ 10 ပူၤန့ၣ် ပကထံၣ်ဘၣ်ဝဲဒၣ်, နမၤအၢနဒီပုၢ်ဝဲၢ်ယၤကိာ်, မ့ၢ်လၢပှၤအဒိၣ်ဖိတဖၣ်မၤအၢဘၣ်ယၤကိာ်လၢအမ့ၢ်အဒီပုၢ်ဝဲၢ်အဃိလီၤ. ပှၤလၢတအဲၣ်အဒီပုၢ်ဝဲၢ်န့ၣ် မ့ၢ်ကွၢ်ကဒီးဖဲအဆၢဖိ 15 န့ၣ် စံးဝဲဒၣ်လၢ ယွၤအမူးတနံၤအိၣ်ဘူးဒီးအီၤ လၢကစံၣ်ညီၣ်အဒုၣ်အဒါတဖၣ်လီၤ. ယွၤအမူးတနံၤအိၣ်ဘူးဒီးအီၤ လၢကစံၣ်ညီၣ်အဒုၣ်အဒါတဖၣ်န့ၣ်လီၤ. ဒ်န့ၣ်အသိး လံာ်ယိၤဘးဒံ အဆၢဒိၣ် 1 အဆၢဖိ 18 န့ၣ် အဝဲတဲဒီးဒ်လဲၣ်န့ၣ်, ယၤကိာ်အဟံၣ်ကကဲထီၣ်မ့ၣ်အူ, ဒီးယိၤသးအဟံၣ်ကကဲထီၣ်မ့ၣ်လး, ဒီးဧၡီအဟံၣ်ကကဲထီၣ်လီၢ်အကမူၣ်, အတၢ်ဆိးကဲ အတၢ်ကဆိးကဲအီၤ, ဒီးအီၣ်ကွံာ်အီၤ တုၤတၢ်တအိၣ်လီၤတဲာ်လၢ ဧၡီအဟံၣ်ပူၤနီတမံၤဘၣ်. အဂ့ၢ်ဒ်အံၤ, ယွၤကတိၤလံတၢ်လံ. အဂ့ၢ်ဒ်အံၤ, ယွၤကတိၤလံတၢ်လံ. အဃိန့ၣ်ဒီး ပမ့ၢ်ကွၢ်က့ၤ ပှၤဒိၣ်ဖိသ့ၣ်တဖၣ်အံၤန့ၣ် တမ့ၢ်ပှၤသ့ၣ်တဖၣ်လၢ အဲၣ်အခိၣ်အဃၢၤ အဲၣ်အဒီပုၢ်ဝဲၢ်စ့ၢ်ကီးဘၣ်. အဃိန့ၣ်ဒီး လံာ်စီဆှံတတီၤအံၤ သိၣ်လိပှၤစ့ၢ်ကီးလၢပမ့ၢ်အဲၣ်ပဒီပုၢ်ဝဲၢ်န့ၣ် မ့ၢ်တၢ်လၢအဘၣ်ကစၢ်ယွၤအသးလီၤ. ဘၣ်ဆၣ်ပမ့ၢ်တအဲၣ်ပဒီပုၢ်ဒီဝဲၢ်, ပမ့ၢ်မၤအၢမၤနးပဒီပုၢ်ဒီဝဲၢ်န့ၣ် ကစၢ်ယွၤကစံၣ်ညီၣ်ပှၤ, ဒီးပကလီၤဂာ်ဒ်သိးစီၤဧၡီ လၢအဟံၣ်မ့ၣ်အူအဆၣ်အသိးန့ၣ် လံာ်စီဆှံတတီၤအံၤ သိၣ်လိပှၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်ဆိးလၢတၢ်ဂ့ၢ်တခါအံၤ လံာ်စီဆှံတတီၤအံၤအဖီခိၣ်န့ၣ် ပကသ့ၣ်ညါဘၣ် ဒီးပထံၣ်ဘၣ်ဝဲဒၣ်လၢ ကီၢ်အဒိၣ်ဒီးကီၢ်အံၣ်စရ့လးန့ၣ် မ့ၢ်ကီၢ်သ့ၣ်တဖၣ်လၢအိၣ်စဲဘူးလိာ်အသးဘၣ်ဆၣ်ဒီး ပှၤအဒိၣ်ဖိသ့ၣ်တဖၣ်န့ၣ် သူၣ်က့သးက့, သူၣ်က့သးက့, သူၣ်ဟ့သးဟ့ဝဲဒၣ်အဒီပုၢ်ဝဲၢ်လၢအမ့ၢ် ပှၤအံၣ်စရ့လးဖိသ့ၣ်တဖၣ် ဒ်န့ၣ်အသိး တၢ်ပျံၤယွၤ, အဲၣ်ယွၤ, ပာ်ဒိၣ်ယွၤ တအိၣ် ဒီးအဲၣ်ထဲဟီၣ်ခိၣ်အတၢ်ထူးတၢ်တီၤ, အဲၣ်ထဲဟီၣ်ခိၣ်အတၢ်ဖံးတၢ်မၤ အတၢ်သုးတၢ်ကျဲၤသ့ၣ်တဖၣ်အဃိန့ၣ်ဒီး တုၤလီၤလၢတၢ်ဟးဂူာ်ဟးဂီၤအဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် လၢလံာ်အိၣ်ဘါဒယၤအဆၢဒိၣ် 1 အဆၢဖိ 8 တုၤလီၤလၢ 10 န့ၣ် ပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးအဃိန့ၣ်ဒီး ပမ့ၢ်ကွၢ်က့ၤ မ့မ့ၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ယွၤအပှၤဃုထၢအသိးန့ၣ်လီၤ. ကဘၣ်ဒုးနဲၣ်ဖျါထီၣ်ဝဲဒၣ် ယွၤအတၢ်အဲၣ်တၢ်ကွံ, ယွၤအတၢ်အုၣ်က့ၤခီၣ်က့ၤ, ယွၤအတၢ်သူၣ်စူၤသးစူၤ, ယွၤအတၢ်ဆီၣ်လီၤသးသ့ၣ်တဖၣ် ခီဖျိအတၢ်အိၣ်မူလူလၢ်သကဲးပဝးလၢအဂ့ၤ, ဒ်သိးပှၤကထံၣ်ဘၣ်ယွၤလၢအဝဲသ့ၣ်တဖၣ်အပူၤကသ့အဂီၢ်န့ၣ် ပမ့ၢ်ကွၢ်က့ၤလၢလံာ်အိၣ်ဘါဒယၤအဆၢဒိၣ် 1 အဆၢဖိ 16 တုၤလီၤလၢ 17 ဒၣ်လဲာ် ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးအသိးန့ၣ်ဒီး ပကသ့ၣ်ညါအါထီၣ်ဘၣ်က့ၤဝဲဒၣ် ကီၢ်ခံဘ့ၣ်အံၤ အတၢ်ပာ်ထွဲလိာ်သး, ကီၢ်ခံဘ့ၣ်အံၤ အိၣ်စဲဘူးလိာ်အသးဘၣ်ဆၣ်ဒီး မ့ၢ်ကီၢ်သ့ၣ်တဖၣ်လၢ အိၣ်ဒီးတၢ်အ့ၣ်လိာ်ဆိးက့ တၢ်ထီဒုၣ်ထီဒါလိာ်သး, တၢ်ဒုးလိာ်ယၤလိာ်အသးအဃိန့ၣ်ဒီး လံာ်စီဆှံတတီၤအံၤ သိၣ်လိသီလိပှၤ လၢတၢ်သ့ၣ်တဖၣ်အံၤ ကဘၣ်ကပူၤတုာ်က့ၤဝဲဒၣ် ဒီးကဘၣ်ပာ်ဖျါထီၣ်က့ၤဝဲဒၣ် ယွၤအလၤကပီၤ, ယွၤအတၢ်စီတၢ်ဆှံ, ဒီးဘၣ်မ့ၢ်က့ၤဝဲဒၣ် တၢ်အိၣ်မူလၢအပာ်ဖျါထီၣ်ဝဲဒၣ် ယွၤအလၤကပီၤ, ယွၤအတၢ်စီတၢ်ဆှံလၢအဝဲသ့ၣ်တဖၣ်အပူၤအဂီၢ်န့ၣ် မ့ၢ်လံာ်စီဆှံတတီၤလၢသိၣ်လိသီလိ အဝဲသ့ၣ်တဖၣ်ဒီး မ့ၢ်လံာ်စီဆှံတတီၤလၢ ဟ့ၣ်ပှၤတၢ်မၤလိ ဒီးဟ့ၣ်ပှၤတၢ်သိၣ်လိလၢပကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ လံာ်အိၣ်ဘါဒယၤတဘ့ၣ်အံၤန့ၣ် ဟ့ၣ်ပှၤတၢ်မၤလိအါမးအသိးန့ၣ်ဒီး လၢတၢ်အဲၣ်ပုၢ်အဲၣ်ဝဲၢ် ပကဘၣ်အိၣ်ဒီးတၢ်အဲၣ်ပုၢ်အဲၣ်ဝဲၢ်အသးသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပကဘၣ်ပာ်တ့ၢ်ကွံာ် တၢ်ပာ်ထီၣ်ထီအသးလၢအိၣ်လၢပဝဲကိးဒံနီၢ်ဂၤဒဲးအပူၤ, ဒီးပကဘၣ်ဒုးအိၣ်ထီၣ်က့ၤ တၢ်ဆီၣ်လီၤအသးလၢပဝဲကိးဒံနီၢ်ဂၤဒဲးအပူၤန့ၣ် မ့ၢ်လံာ်စီဆှံတတီၤအံၤ သိၣ်လိသီလိပှၤလၢမုၢ်လီၤဒီးနၣ်ရံၣ်အသိးန့ၣ်ဒီး မ်ပကထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါ, ဒီးပက ဘီကၢ်ကွံာ် ပတၢ်ပာ်ထီၣ်ထီသးသ့ၣ်တဖၣ်, ဒီးပကအိၣ်မူက့ၤလၢတၢ်ဆီၣ်လီၤသူၣ်ဆီၣ်လီၤသးလၢလၢပှဲၤပှဲၤ, ဒီးပကအိၣ်ဒီးတၢ်အဲၣ်ပုၢ်အဲၣ်ဝဲၢ်အသး, ပကအိၣ်ဒီးတၢ်အဲၣ်တၢ်ကွံလၢလၢပှဲၤပှဲၤ, လၢပဝဲကိးဒံနီၢ်ဂၤဒဲးအဘၢၣ်စၢၤန့ၣ် မ့ၢ်လံာ်စီဆှံတတီၤလၢဒုးသ့ၣ်နီၣ်ထီၣ်က့ၤပှၤအသိးန့ၣ်ဒီး မ့ၢ်တၢ်ဟ့ၣ်ဂံၢ်လၢဘါ ဒီးဒုးသ့ၣ်နီၣ်ထီၣ်က့ၤ ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. မ်ယွၤကဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢဒုးသ့ၣ်နီၣ်ပှၤ ဒီးဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ လၢဖိမုၣ်ဖိခွါသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပပိာ်မုၣ်ဖိခွါ ဒီးသရၣ်မုၣ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ်မူဘှ့ၣ်န့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်အဆၢကတီၢ်ဒံးဘၣ်ဒီး ပစံးဘျုးဘၣ်က့ၤကစၢ်သးဘိယွၤဒိၣ်နီၢ်မး ထီဘိ ကတဲာ်ကတီၤန့ၢ်ဝဲတၢ်ဆိၣ်ဂ့ၤကျဲအသီသီလၢပဂီၢ်, ထီဘိဒီးထီဘိန့ၣ် ပအိၣ်ဘၣ်လၢအဂၢၢ်ပူၤ, ဒီးမၤဂၢၢ်မၤကျၢၤ ပှၤလၢအကလုၢ်ကထါ ဟ့ၣ်ဆူၣ်ထီၣ်ပသးအဂံၢ်ဘါ လၢအကလုၢ်ကထါ, ဒီးဘိၣ်ဘံပှၤ လၢကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ်အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီး မုၢ်တဂီၤညါအံၤ ပသရၣ်မုၣ်လၢဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ခီဟ့ၣ်နီၤပှၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိ ပစံးဘျုးဘၣ်အီၤဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပသရၣ်မုၣ်လၢကကၢၢ် လၢကဆှၢပှၤလၢတၢ်ထုကဖၣ်စ့ၢ်ကီး, ဒီးပစံးဘျုးဆိစ့ၢ်ကီး ပသရၣ်ဒိၣ်လၢကကၢၢ်လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးစံးဖှိၣ်ဘၣ်က့ၤ ပမၤသရၣ်မုၣ်လၢအံးထွဲကွၢ်ထွဲ ဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးဖိမုၣ်ဖိမၢၤသ့ၣ်တဖၣ် လၢဒိးန့ၢ်ဘၣ်တၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်အဝဲသ့ၣ်ဒိၣ်နီၢ်မး, ဒီးဒ်န့ၣ်အသိးလီၤ ပစံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်ပူၤလီၤ. ကစၢ်သးဘိယွၤဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဒီးခဲအံၤန့ၣ် ပကရူၢ်သကိးပဂီၤထၢၣ်သၢပမီထိၣ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် တပာ်ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤဘ့ၣ်နၤ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤနီၢ် ဒ်သိးကဘီတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢပသးဒီတဖျၢၣ်ညါလီၤ. အဘူးကတၢၢ်ဒီးနၤကျၢၤညါ ကစၢ်သးဘိယွၤဖၢမုၢ်နဲၣ်ပှၤ, ပမၤမုာ်မုာ်ခုၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်န့ၣ်အသိး ပပၢၤထီၣ်ဒီးပချုးန့ၢ်ဘၣ်ဒ်နမုၢ်နံၤဃံလၤအသီတနံၤအံၤအသိး, ဒီးပဟဲဒီးပာ်ဖှိၣ်သကိးလိာ်ဘၣ်ပသးလၢနတၢ်လုၢ်စီဆှံ ဒ်မ့ၢ်ဝဲဒၣ်ဂီၤထၢၣ်သၢတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤဒ်အံၤအသိးအဃိသတးဒီးန့ၣ် ပစံးဘျုးနၤဒိၣ်နီၢ်မးလီၤ. ဒီးဒ်န့ၣ်အသိး မုၢ်အီၤဒီးကတီၢ်နၣ်ရံၣ်ဝဲအံၤ လၢပတၢ်ဟဲဘူၣ်ထီၣ်ဘါထီၣ်ဘၣ်နၤ, ပဟဲဒီးပနၢ်ဟူဘၣ်ကစၢ်ယွၤအကလုၢ်ကထါလၢသိၣ်လိနဲၣ်ယုာ်ပှၤ ကဲထီၣ်မးတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်အဃိသတးဒီး ပစံးဘျုးနၤဒိၣ်နီၢ်မး ဝံၤအလီၢ်ခံ ပနၢ်ဟူ ကစၢ်ယွၤကလုၢ်ကထါလၢသိၣ်လိနဲၣ်ယုာ်ပှၤဝံၤအလီၢ်ခံန့ၣ် ပအိၣ်စ့ၢ်ကီးဒၣ်ထုကဖၣ်သကွံာ်ကညးစ့ၢ်ကီးန့ၣ်လီၤ. ဒီးလီၤဆီဒၣ်လၢတဂီၤမုၢ်ညါအံၤ နီၢ်ကစၢ်ဒၣ်ယဲ လၢတၢ်ထုကဖၣ်သကွံာ်ကညးလၢကဘၣ်ဃ့ဒီးဆူနအိၣ်ယံၤဒိးန့ၢ်ဘၣ်တၢ်ခွဲးတၢ်ယာ်အဃိသတးန့ၣ် တၢ်ဆိနကပျၢ်ကွံာ်ဘၣ်အံၤ တၢ်ဂံၢ်စၢ်ဘါစၢ် ဒီးနကတူၢ်လိာ်ဘၣ်ဒံးပတၢ်ဃံဘါထုကဖၣ် လၢအတီၢ်လၢမုၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤ တၢ်ပာ်လၤပာ်ပီၤစိၤစိၤဃၣ်န့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ဝဲအံၤလီၤ. ဒ်တၢ်ထုကဖၣ် တၢ်ရဲၣ်တၢ်ကျိၤ ဒ်တတဲပာ်ဖျါထီၣ်ဝဲဒၣ်လီၤဆီဘၣ်, ဘၣ်ဆၣ်သနာ်က့ တဂီၤဘၣ်တဂီၤ ဒ်တၢ်ထုကဖၣ်အသိး, ဒီးတဂီၤဘၣ်တဂီၤဒ်တၢ်ပာ်ဖျါထီၣ်တ့ၢ်အီၤအသိး ပနၢ်ဟူဘၣ်တ့ၢ်လံ. အဃိသတးန့ၣ် တဂီၤမဲာ်ညါအံၤစ့ၢ်ကီးလီၤဆီ ပှၤလၢအချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤ တဂီၤညါအံၤ တၢ်ပာ်ဖျါထီၣ်လီၤဆီတအိၣ်ဘၣ်. ဘၣ်ဆၣ်သနာ်က့ လၢတနံၣ်တလါညါအံၤ တလါညါအံၤအကတီၢ်ပူၤန့ၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ် ပနၢ်ဟူဘၣ်ဝဲဒၣ်အါမးလီၤ. အဃိသတးန့ၣ် လၢတဂီၤမဲာ်ညါအံၤမ့ၢ်ဂ့ၤ, တလါညါအံၤမ့ၢ်ဂ့ၤ, ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ တဂၤဒီးကိးဒံကိးနီၢ်ဂၤဒဲး ပသးအိၣ်ဆၢဂ့ၤဆၢဝါက့ၤအီၤ, ဒီးအဝဲသ့ၣ်တဖၣ် တၢ်အိၣ်မူတၢ်လဲၤခါဆူမဲာ်ညါ လၢတၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးလၢတၢ်ဖံးလိမၤဒိးအပူၤမ့ၢ်ဂ့ၤ, ဒီးလၢတၢ်လဲၤတၢ်က့ၤအပူၤမ့ၢ်ဂ့ၤန့ၣ် ကစၢ်သးဘိယွၤကအိၣ်ပူၤဒီးအီၤ, ကစၢ်သးဘိယွၤက့ၤလီၤကွၢ်လီၤဘၣ်ဒံးအီၤ, အဝဲသ့ၣ်တဖၣ်တၢ်အိၣ်မူခါဆူမဲာ်ညါ ချုးန့ၢ်ဘၣ်က့ၤဒံး နံၣ်အိၣ်ဖျဲၣ်ဆၢက့ၤအဝီဘၣ်တဝီဘၣ်တဝီကသ့ကန့ၢ်န့ၣ် ဆိၣ်ဂ့ၤမၤစၢၤဒံးအီၤ လၢတလါညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ကစၢ်သးဘိယွၤပသးအိၣ်သ့ၣ်နီၣ်ထီၣ်က့ၤ တနံၤညါအံၤ ပှၤလၢအချုးန့ၢ်နံၣ်သးခုကအိၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအချုးန့ၢ်ဝဲဒၣ်နံၣ်သးခုတဒူၣ်ဒီးကိးဒူၣ်ကိးထၢဒၢ အဝဲသ့ၣ်တဖၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတနံၤညါအံၤ ခီဖျိလၢအဝဲသ့ၣ်တဖၣ်ချုးန့ၢ်နံၣ်သးခုဒ်အံၤအသိးန့ၣ် ကပှဲၤမးဒီးတၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤ, တနီၤနီၤန့ၣ်ကမ့ၢ်ဝဲဒၣ်တၢ်လီၢ်လၢအယံၤ, တနီၤနီၤန့ၣ်ကမ့ၢ်ဝဲဒၣ်တၢ်လီၢ်လၢဖဲအံၤစ့ၢ်ကီး ကအိၣ်ဝဲဒၣ်စ့ၢ်ကီးလီၤ. တၢ်လီၢ်လၢအဝဲသ့ၣ်တဖၣ်တုၤအိၣ်တၢ်လီၢ်တဒူၣ်ဘၣ်တဒူၣ်တထၢဘၣ်တထၢ ကအိၣ်ဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်အိၣ်မူခါဆူမဲာ်ညါ ချုးန့ၢ်ဘၣ်က့ၤဒံး နံၣ်သးခုအဝီတဖၣ်အဝီန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိးလီၤ လီၤဆီဒၣ် လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤအပူၤ ပသ့ၣ်ညါဘၣ်လၢမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ အိၣ်သူၣ်လီၤတံၢ်အသး အါနံၣ်အါလါ ဒီးကဲထီၣ်မၤဒိကွၢ်လိ လၢပဝဲလၢအမ့ၢ်ဝဲဒၣ်ဖိလံၤသ့ၣ်တဖၣ်အဂီၢ်လီၤ. အဃိသတးန့ၣ် ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ တၢ်အိၣ်မူခါဆူမဲာ်ညါ လၢကဘၣ်လဲၤဒံးဝဲသ့ၣ်တဖၣ်ဝဲဒၣ်အါမးအသိးန့ၣ် ကစၢ်သးဘိယွၤကဆှၢကဒီးဒံးအီၤ, ကလဲၤဃုာ်တၢ်ဒီးအီၤ, ကပၢဆှၢအီၤခံဘုၣ်ကယာ်ဘၢဒံးအီၤ, ဒီးလၢတၢ်သးခုကစီၣ်ဖံးတၢ်မၤအပူၤ ကဒိၣ်ထီၣ်ထီထီၣ် ကလဲၤထီၣ်ကအါထီၣ်ဒံးဝဲ ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိးလီၤ ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ ပှၤလၢကဘၣ်တီခိၣ်ရိၣ်မဲ လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ လီၤဆီဒၣ်ပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲလီၤ. လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ ကဘၣ်တီခိၣ်ရိၣ်မဲ, ကဘၣ်ထူစုနဲၣ်ကျဲဝဲ, ဒီးကဘၣ်လုၢ်အီၣ်လုၢ်အီသိဖိသ့ၣ်တဖၣ် တၢ်ရဲၣ်တၢ်ကျဲၤ တၢ်ဖံးတၢ်မၤသ့ၣ်တဖၣ် လၢတၢ်သးခုကစီၣ်ဖံးတၢ်မၤအိၣ်ဝဲဒၣ်အါမးအသိးန့ၣ် ကစၢ်သးဘိယွၤဆိၣ်ဂ့ၤဘၣ်စ့ၢ်ကီးဒံးပၢ်သရၣ်ဒိၣ် မ့ၢ်တ့ၢ်ပှၤတဂၤလၢဟ့ၣ်လီၤတ့ၢ်အသး, ဒီးလုၢ်ထီၣ်ပာ်စီဆှံတ့ၢ်အသးလၢနၤ, ဒီးမၤတ့ၢ်ဝဲအဂ့ၤဒီးအဂ့ၤကတၢၢ်, ဒီးဟ့ၣ်ဆၢဟ့ၣ်ကတီၢ်လၢာ်လၢာ်ဆ့ဆ့အသိးန့ၣ် ကစၢ်သးဘိယွၤ ကဆှၢကဒီးဒံးပၢ်သရၣ်ဒိၣ် လၢတၢ်သးခုကစီၣ်ဖံးတၢ်မၤအပူၤ လၢတၢ်အံးထွဲကွၢ်ထွဲသိဖိသ့ၣ်တဖၣ်အဖီခိၣ် ကအိၣ်ဂံၢ်ဘါ ပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့, ဒီးလၢတၢ်လဲၤတၢ်က့ၤလၢတၢ်သးခုကစီၣ်ဖံးတၢ်မၤအပူၤ လၢတၢ်သးခုကစီၣ်ဖံးတၢ်မၤ တၢ်စံးတၢ်ကတိၤ ရၤလီၤကစၢ်ယွၤကလုၢ်ကထါ ကိးမံၤဒဲးကိးခါဒဲးန့ၣ် ကစၢ်သးဘိယွၤကဟ့ၣ်စိဟ့ၣ်ကမီၤအီၤ, ဒီးကဒုးဖျဲးစ့ၢ်ကီးဒီးတၢ်လ့ပစီ ဒီးတၢ်မၤတံာ်တာ် တၢ်လွဲနုာ်ကွဲနုာ်ကလုာ်ကလုာ်န့ၣ် ဆိၣ်ဂ့ၤမၤစၢၤဒံးပၢ်သရၣ်ဒိၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပသ့ၣ်ညါဘၣ်လီၤ လၢပဝဲ ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ လၢပှၤလၢအမၤသကိးတၢ် ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဝဲဒၣ်အါမး, ဒ်န့ၣ်အသိးအိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤဝဲဒၣ်စ့ၢ်ကီးလီၤ. လီၤဆီဒၣ်လီၤ ပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤ ပှၤလၢဟ့ၣ်လီၤတ့ၢ်အသး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် စးလၢသူၣ်က့သးပှၢ် ဒီးတုၤလီၤလၢဖိသၣ်သ့ၣ်တဖၣ်တစု ကစၢ်သးဘိယွၤ ကဟံးစုနဲၣ်ကျဲအီၤ ကလဲၤဃုာ်တၢ်ဒီးအီၤ ဒီးကမၤသကိးဘၣ်တၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး ဒီးပမိၢ်ခရံာ်တၢ်အိၣ်ဖှိၣ် တၢ်အိၣ်မူခါဆူမဲာ်ညါ ဒီးကခါထီၣ်ဒံးဘၣ်ဒံးအခီၣ်လၢသးခုကစီၣ်ဖံးတၢ်မၤအပူၤ ဒီးကမၤဘၣ်သကိးတၢ် ပှဲၤဂံၢ်ပှဲၤဘါကိးဂၤဒဲးန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိးလီၤ မိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤအပူၤ အိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤ ပသ့ၣ်ညါဘၣ်လီၤ. စးလၢပၢ်ဝဲၤကျိၤမ့ၢ်ဂ့ၤ, ပပိာ်မုၣ်ပိာ်မၢၤဝဲၤကျိၤသ့ၣ်တဖၣ်မ့ၢ်ဂ့ၤ, ခးတၢ်ဝဲၤကျိၤသ့ၣ်တဖၣ်မ့ၢ်ဂ့ၤ, ဒီးပတီၤဘျီဝဲၤကျိၤသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးပသးစၢ်ဝဲၤကျိၤသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်အါမးစ့ၢ်ကီးလီၤ. ပသးအိၣ်ဃ့ဘါထုကဖၣ်လၢပိာ်မုၣ်ဝဲၤကျိၤသ့ၣ်တဖၣ်လီၤ. ပှၤလၢအတီခိၣ်ရိၣ်မဲ ပသ့ၣ်ညါဘၣ်လၢပသရၣ်မုၣ်ဟဲဆၢမ့ၢ်သ့ၣ်တဖၣ်မ့ၢ်ဂ့ၤ, ပညါတိသ့ၣ်တဖၣ်မ့ၢ်ဂ့ၤ, ဒီးပသရၣ်မုၣ်မူၡှါသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ် တီခိၣ်ရိၣ်မဲဒီးမၤဝဲဒၣ်အဂ့ၤကတၢၢ်အသိးဒီး ပသ့ၣ်ညါဘၣ်လၢ ပိာ်မုၣ်ဝဲၤကျိၤ တၢ်မူထီၣ်လဲၤထီၣ် ဒိၣ်ထီၣ်ထီထီၣ်ဒီးပထံၣ်ဘၣ်ဒီးကဲထီၣ်က့ၤမး တၢ်သူၣ်ခုသးခု တၢ်သူၣ်မံသးမုာ်လၢပဝဲသ့ၣ်တဖၣ်အဂီၢ်လီၤ. အဃိသတးန့ၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢအဝဲသ့ၣ်တဖၣ်တီခိၣ်ရိၣ်မဲတၢ်ကိးဂၤဒဲးန့ၣ် နကဟ့ၣ်ဘါအီၤဒုးအိၣ်ဆူၣ်အိၣ်ချ့အီၤ, နကဒုးကူၣ်သ့ဖးဘၣ်ဒံးအီၤလၢတၢ်သးခုကစီၣ်ဖံးတၢ်မၤပူၤ, နကဒုးထံၣ်အီၤတၢ်ထံၣ်လၢအသီအသီ, ဒီးဒ်န့ၣ်အသိး ဝဲၤကျိၤလၢပှၤမၤသကိးတၢ်သ့ၣ်တဖၣ် ပာ်ဖှိၣ်မၤသကိးတၢ်ကိးဂၤဒဲးစ့ၢ်ကီး ကဖံးသကိးမၤသကိးဘၣ်တၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး, ဒီးကသူၣ်ခုသးခုမုၢ်လၢ်ဘၣ်ဒံးတၢ်လၢ မၤဘၣ်ဒံးနတၢ်ဖံးတၢ်မၤဒ်အံၤအသိးန့ၣ် ဆိၣ်ဂ့ၤမၤစၢၤဒ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟ့ၣ်လီၤတ့ၢ်အသးသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢပာ်ဖှိၣ်မၤသကိးတၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, ပသးအိၣ်သ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပပၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်မၤဝဲဒၣ်အဂ့ၤကတၢၢ်လီၤ. လၢတၢ်သိၣ်လိနဲၣ်ယိၤကစၢ်ယွၤကလုၢ်ကထါ အဝဲသ့ၣ်တဖၣ်တနွံဘၣ်တနွံ အဝဲသ့ၣ်တဖၣ်မၤဝဲဒၣ်အဂ့ၤကတၢၢ်, ဒီးတၢ်ရ့လိာ်မုာ်လိာ်ဘၣ်ထွဲ ဒီးအဝဲသ့ၣ်တဖၣ်ဂုာ်ကျဲးစၢးဝဲဒၣ်လီၤ. အဃိသတးန့ၣ် လၢပိာ်ခွါဝဲၤကျိၤလၢပှၤပၢ်သ့ၣ်တဖၣ် အဝဲသ့ၣ်တဖၣ် တၢ်ပှၤလၢအတီခိၣ်ရိၣ်မဲ ဒီးပှၤလၢ လဲၤသကိးမၤသကိး ဖံးသကိးမၤသကိးတၢ်ကိးဂၤဒဲး ကဖံးသကိးမၤသကိးတၢ်ပှဲၤမးဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်နၢ်ပၢၢ်လိာ်သး ကမၤသကိးဘၣ်တၢ်လၢတၢ်သးတဖျၢၣ်ဃီ ဆိၣ်ဂ့ၤမၤစၢၤဒံးအီၤဒ်န့ၣ်အသိး အဒိၣ်အါ လၢပှၤလၢအတီခိၣ်ရိၣ်မဲ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢ ပပၢ်ဝဲၤကျိၤသ့ၣ်တဖၣ် နကဒုး အိၣ်ယိာ်ဘါအီၤဒီးဒ်န့ၣ်အသိး လၢတၢ်ဖံးသကိးမၤသကိးတၢ်အဖီခိၣ် နကဒုးထံၣ်အီၤ တၢ်ထံၣ်လၢအသီအသီ ဒီးဒ်န့ၣ်အသိး နကဒုးကူၣ်သ့ဖးဘၣ်ဒံးအီၤ နကလဲၤဃုာ်တၢ်ဒီးအီၤ ဒီးပှၤလၢပာ်ဖှိၣ်မၤသကိးတၢ်ကိးဂၤဒဲး ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိးလီၤ, ပသ့ၣ်ညါဘၣ်လီၤ ပတီၤဘျီဝဲၤကျိၤ, ပသ့ၣ်ညါဘၣ်လၢပသရၣ်သရၣ်မုၣ်သ့ၣ်တဖၣ်ဟ့ၣ်လီၤတ့ၢ်အသးဝဲဒၣ်အါမးလီၤ. ဒီးပသရၣ်သရၣ်မုၣ်တနီၤနီၤ လၢခဲအံၤန့ၣ် ပသ့ၣ်ညါဘၣ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်တနီၤနီၤဒီးပထံၣ်ဘၣ်စ့ၢ်ကီး, ဒီးဒ်န့ၣ်အသိး ပသရၣ်မုၣ်တနီၤနီၤန့ၣ်လၢတၢ်ဆံဆၣ်ဖိ ဒီးကဘၣ်အိၣ်ကတဲာ်ကတီၤအသးလၢဟံၣ်ဃီကဘၣ် အံးထွဲကွၢ်ထွဲ အဝဲဒၣ်ဖိမုၣ်ဖိခွါသ့ၣ်တဖၣ်ဝဲဒၣ်စ့ၢ်ကီး, ဒီးဒ်န့ၣ်အသိး ပသ့ၣ်ညါဘၣ်လၢ ပတီၤဘျီဝဲၤကျိၤခဲအံၤန့ၣ် ပသ့ၣ်ညါဘၣ်လၢဖိမုၣ်ဖိခွါသ့ၣ်တဖၣ်ဟဲဖံးလိမၤလိဘၣ်တၢ်, ဒီးခဲအံၤန့ၣ် ခီဖျိလၢ တၢ်ဆၢကတီၢ်တၢ်အိၣ်သး ဒီးခီဖျိလၢမူခိၣ်မူလါတၢ်အိၣ်သးတဘၣ်လီၢ်ဘၣ်စးဒီး ပသ့ၣ်ညါဘၣ်လီၤ. မ့ၢ်တုၤလၢလါဝဲအံၤန့ၣ် ပသ့ၣ်ညါဘၣ်လၢ ပှၤဘၣ်ဆူးဘၣ်ဆါသ့ၣ်တဖၣ်ဝဲဒၣ်အါမးလီၤ လၢဘၣ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်, ဒီးဒ်န့ၣ်အသိးဒိၣ်ကတၢၢ်ပသးအိၣ် သ့ၣ်နီၣ်ထီၣ်က့ၤဖိမုၣ်ဖိခွါသ့ၣ်တဖၣ်လၢဖံးလိမၤလိဘၣ်တၢ်သ့ၣ်တဖၣ်လီၤ. တနီၤန့ၣ်အိၣ်ဘၣ်လၢနီၢ်ခိတၢ်ဂံၢ်စၢ်ဘါစၢ်ကဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ် ခီဖျိလၢမူခိၣ်မူလါတၢ်အိၣ်သးဒ်အံၤအသိး ပထံၣ်ဘၣ်စ့ၢ်ကီးဝဲဒၣ်အါမးလီၤ. အဃိသတးန့ၣ် ဖိမုၣ်ဖိခွါသ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါကိးဂၤဒဲး, ဒီးဒ်န့ၣ်အသိးခီဖျိလၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ကသံၣ်ဖီၣ်သိဖီၣ်လၢအဝဲသ့ၣ်တဖၣ်စူးကါဝဲ, ဒီးအီဝဲသ့ၣ်တဖၣ်ဖှူဝဲမ့ၢ်ဂ့ၤ ဆဲးဝဲမ့ၢ်ဂ့ၤကိးမံၤဒဲး ကဘၣ်ဘျီးဘၣ်ဒါတၢ်ဆူးတၢ်ဆါ, ဒီးကဘျါထီၣ်ဘၣ်က့ၤလၢအဆိအချ့, ဒီးကဟဲဖံးလိမၤလိဘၣ်တၢ်ဂ့ၤဘၣ်ကိးဂၤဒဲးန့ၣ် ဆိၣ်ဂ့ၤမၤစၢၤဒံးဖိမုၣ်ဖိခွါသ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး သရၣ်သရၣ်မုၣ်သ့ၣ်တဖၣ်လၢအံးထွဲကွၢ်ထွဲ ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကအိၣ်စ့ၢ်ကီးတၢ်သူၣ်လီၤဘှံးသးလီၤတီၤ တဘျီဘျီကအိၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိကဒုးဆူၣ်ထီၣ်က့ၤသရၣ်သရၣ်မုၣ်လၢဟ့ၣ်လီၤတ့ၢ်အသး ပာ်ဖှိၣ်မၤသကိးတၢ်တဂၤဒီးကိးဒံကိးနီၢ်ဂၤဒဲး ကဒုးအိၣ်ဆူၣ်အိၣ်ချ့အီၤ, ဒီးဒ်န့ၣ်အသိး လၢတၢ်အံးထွဲကွၢ်ထွဲဖိမုၣ်ဖိခွါသ့ၣ်တဖၣ်အဖီခိၣ် နကဟ့ၣ်ကူၣ်သ့ဖးဘၣ်ဒံးအီၤ, ဒုးထံၣ်အီၤတၢ်ထံၣ်လၢအသီအသီ, ဒီးဒ်န့ၣ်အသိးလၢတၢ်အံးထွဲကွၢ်ထွဲဖိမုၣ်ဖိခွါသ့ၣ်တဖၣ် တၢ်တိာ်တၢ်မုၢ်လၢ်ကအိၣ်ဝဲဒၣ်အါမးစ့ၢ်ကီးအသိးန့ၣ် ကစၢ်သးဘိယွၤကအံးထွဲကွၢ်ထွဲဘၣ်ဒံး သရၣ်သရၣ်မုၣ် ဒီးဖိမုၣ်ဖိခွါသ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤလၢပဝဲၤကျိၤသးစၢ်လီၤ. ပသ့ၣ်ညါဘၣ်လၢပဝဲသရၣ်ဟ့ၣ်သါနီၢ်စၢ်ဒၣ်ဝဲ ဟ့ၣ်လီၤတ့ၢ်အသးဒီးမၤဝဲ ဒီးဂုာ်ကျဲးစၢးဝဲဒၣ်တီခိၣ်ရိၣ်မဲဒီးမၤဝဲဒၣ်ဂ့ၤကတၢၢ်အသိးန့ၣ် ခါဆူမဲာ်ညါ အဝဲကဘၣ်မၤဒံးဝဲ ကဘၣ်လဲၤဒံးဝဲအသိးန့ၣ် နကဒုးကူၣ်သ့ဖးဘၣ်ဒံးအီၤ, ပသ့ၣ်ညါဘၣ်လၢမ့ၢ်တ့ၢ်ပသရၣ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့ ဒီးအိၣ်ဒီး တၢ်တီခိၣ်ရိၣ်မဲလၢအဂ့ၤဒီးအဂ့ၤကတၢၢ်အသိးန့ၣ် ခါဆူမဲာ်ညါ နကလဲၤဃုာ်ဒံးတၢ်ဒီး ပဝဲသရၣ်, နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးဒ်န့ၣ်အသိး လၢတၢ်အံးထွဲကွၢ်ထွဲဝဲဒၣ် သူၣ်ဘီၣ်သးစၢ်ဆၢကတီၢ်န့ၣ် အဝဲသ့ၣ်တဖၣ် ကဘၣ်သူဝဲဒၣ် ခိၣ်နူာ် ဒီးဒ်န့ၣ်အသိး ကဘၣ်သူဝဲဒၣ် တၢ်ကူၣ်ဘၣ်ကူၣ်သ့လၢအအိၣ်ဒီးသ့ၣ်တဖၣ်န့ၣ် ကဘၣ်သူဝဲဒၣ်အကလုာ်ကလုာ်လီၤ. အဃိသတးန့ၣ် သူၣ်ဘီၣ်သးစၢ်လၢပကဘၣ်တီခိၣ်ရိၣ်မဲတမ့ၢ်တၢ်ညီဘၣ်, မ့ၢ်တၢ်ကီဝဲခဲဝဲတမံၤစ့ၢ်ကီးလီၤ. အဃိသတးန့ၣ် ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒ် ပဝဲသရၣ် နကဒုးကူၣ်သ့ဖးဘၣ်ဒံးအီၤ, နကဟ့ၣ်ကူၣ်ဟ့ၣ်ဖးဒံးအီၤ လၢတၢ်အံးထွဲကွၢ်ထွဲသူၣ်ဘီၣ်သးစၢ်သ့ၣ်တဖၣ်အဖီခိၣ်, တၢ်လဲၤတၢ်က့ၤ တၢ်ဖံးတၢ်မၤ နကအံးလီၤကွၢ်လီၤဘၣ်ဒံးအီၤ, ကိးမံၤဒဲးဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒ်န့ၣ်အသိး တၢ်ဘၣ်ထွဲဒီး သူၣ်ဘီၣ်သးစၢ်သ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိး ပသ့ၣ်ညါဘၣ်လီၤ ပဝဲသရၣ်အိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲစ့ၢ်ကီးလီၤ. ပသ့ၣ်ညါဘၣ်လီၤ မ့ၢ်တ့ၢ်ပှၤသ့ၣ်တဖၣ်လၢမၤသးခုကစီၣ်ဖံးတၢ်မၤ တၢ်ဘၣ်ထွဲဒီးပသရၣ်မုၣ် တၢ်ဘၣ်ထွဲဒီးဖိမုၣ်ဖိခွါ ကမ့ၢ်တၢ်ဘၣ်ထွဲလၢအမုာ်အခုၣ်ထီဘိလၢသးခုကစီၣ်ဖံးတၢ်မၤအပူၤ ကဟ့ၣ်လီၤဘၣ်ဒံးအသးအါန့ၢ်ဒံးအလီၢ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. န့ၣ်န့ၣ်သးဖိမုၣ်ဖိခွါဖိခံဂၤ လၢတၢ်ဖံးလိမၤဒိးပတီၢ်ပူၤန့ၣ် ပသ့ၣ်ညါဘၣ်လီၤ ဖိမုၣ်အဒိၣ်လၢတၢ် ဖံလိမၤဒိးအပတီၢ်မၤလိဘၣ်တ့ၢ်လံဝဲဒၣ်အသိး, နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ဖံးလိမၤဒိးအပတီၢ်ပူၤ ကဒိကနၣ်တၢ် ဒီးခ့န့ၢ်တၢ်လၢအဂ့ၤ, ဒီးမုၢ်တနံၤကဲထီၣ်ဖိမုၣ်လုၢ်ဒိၣ်ပှ့ၤဒိၣ်ကသ့ကန့ၣ်န့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဖိခွါစံးလီၤ ပသ့ၣ်ညါဘၣ်အိၣ်ဘၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဒီးပနၢ်ဟူတ့ၢ်လံ, အဃိသတးန့ၣ် ကစၢ်သးဘိယွၤအဖိခွါဖိလၢ အိၣ်လၢမိၢ်စုဒုၣ်စုတီၤဆၢကတီၢ်လၢတၢ်လိာ်ခိၣ်လိာ်ကွဲလၢဟံၣ်ဒ့ဆၢဃီဒ့ဆၢ, ကစၢ်သးဘိယွၤဒုးဖျၢၣ်စ့ၢ်ကီးဒီးတၢ်ဘၣ်ဒိဘၣ်ထံး, ဒီးဒ်န့ၣ်အသိး ခီဖျိလၢဘၣ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်ဒ်အံၤအသိး, ကသံၣ်ဖီၣ်အိၣ်သီဖီၣ်လၢစိကါတ့ၢ်ဝဲအီတ့ၢ်ဝဲကိးမံၤဒဲး ကဘၣ်ဘျီးဘၣ်ဒါ, ဒီးကဘျါထီၣ်ဘၣ်က့ၤလၢအဆိအချ့န့ၣ် ဆိၣ်ဂ့ၤမၤစၢၤဒံးဖိခွါစံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပသးအိၣ်သ့ၣ်နီၣ်ထီၣ်ဘၣ်ဒ်ပမိၢ်ခရံာ်တၢ်အိၣ်ဖှိၣ်တဖၣ်ညါအိၣ်စ့ၢ်ကီးဒီးပတၢ်မၢလီၤတတီၤ လၢအမ့ၢ်ဝဲဒၣ်အူယံာ်ဒီးတၢ်မၢလီၤစ့ၢ်ကီးလီၤ. ကစၢ်သးဘိယွၤ နဆှၢတ့ၢ်လံပတၢ်မၢလီၤတတီၤဝဲအံၤ ပလဲၤတ့ၢ်ဘၣ်လံအီၤလံအဃိသတးန့ၣ်, ပတၢ်မၢလီၤတတီၤဝဲကဘၣ်လဲၤဒံးဝဲဒၣ်ခါဆူမဲာ်ညါ, ဒီးပတၢ်မၢလီၤတတီၤဝဲန့ၣ် ပှၤလၢလဲၤအံးထွဲကွၢ်ထွဲ ဖိမုၣ်ဖိခွါသ့ၣ်တဖၣ်လၢတီဘျီန့ၣ် မ့ၢ်ဝဲဒၣ်ပသရၣ်မုၣ်လၢ အဝဲသ့ၣ်တဖၣ်အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲစုာ်စုာ်စ့ၢ်ကီးလီၤ. အဃိသတးန့ၣ် ကစၢ်သးဘိယွၤ နကအံးလီၤကွၢ်လီၤဘၣ်ဒံးပသရၣ်မုၣ်လၢတၢ်လဲၤအံးထွဲကွၢ်ထွဲ ပတၢ်မၢလီၤတတီၤဝဲအံၤ, ဒီးဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲး ကအိၣ်ဂံၢ်ဘါအိၣ်ဆူၣ်အိၣ်ချ့ ပှဲၤပှဲၤဘါလၢတၢ်ခရံာ်ဖံးတၢ်မၤအပူၤ, ဒီးတၢ်ဘၣ်ထွဲဒီးကၠိဖိမုၣ်ကၠိဖိခွါ, ဒီးတၢ်ဘၣ်ထွဲဒီးကၠိဖိမိၢ်ပၢ်သ့ၣ်တဖၣ်ကိးဂၤဒဲး ကမ့ၢ်တၢ်ဘၣ်ထွဲလၢအမုာ်အခုၣ်, ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ပတၢ်မၢလီၤတတီၤဝဲန့ၣ် တမ့ၢ်ဝဲဒၣ်ထဲပပှၤကလုာ်ပှၤကညီဘၣ်, အိၣ်စ့ၢ်ကီးဒီးပှၤကလုာ်အဂၤအဃိသတးန့ၣ် အရ့ဒိၣ်ကတၢၢ်လၢပတၢ်စံးတၢ်ကတိၤ တၢ်ပာ်မဲာ်ပာ်နါ တၢ်ပာ်သူၣ်ပာ်သးသ့ၣ်တဖၣ်န့ၣ် သုတကဲထီၣ်လၢပှၤဂုၤပှၤဂၤအဂီၢ်လၢတၢ်လီၤဃံၤတဂ့ၤ မ့ၢ်တခီ ကဲထီၣ်တၢ်ကွၢ်လိလၢအဂ့ၤ, ဆိၣ်ဂ့ၤမၤစၢၤဒံး ပသရၣ်မုၣ်လၢလဲၤအံးထွဲကွၢ်ထွဲ ဒီးပှၤလၢအပာ်ဖှိၣ်မၤသကိးတၢ်ဒီးအီၤ ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, မုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ပသးအိၣ်သ့ၣ်နီၣ်ထီၣ်က့ၤဒံး ပှၤဘၣ်ဆူးဘၣ်ဆါလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်ဝဲဒၣ်ကလုာ်ကလုာ်လီၤ. တၢ်ဆူးတၢ်ဆါသ့ၣ်တဖၣ်တုၤဒၣ်လဲာ် ပတနၢ်ပၢၢ်အီၤဒၣ်လဲာ်န့ၣ် အိၣ်ဝဲဒၣ်စ့ၢ်ကီးလီၤ. ကစၢ်သးဘိယွၤဧၢ, မုၢ်တဂီၤညါအံၤ ပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါ လၢလီၢ်မံခိၣ်မ့ၢ်ဂ့ၤ, လၢတၢ်ဆါဟံၣ်တၢ်ဆါဒၢးမ့ၢ်ဂ့ၤ, ဒီးလၢခုၣ်ပှၢ်လၢ်သ့ၣ်တဖၣ်မ့ၢ်ဂ့ၤ, လၢကစီၣ်ခံကလိကျါသ့ၣ်တဖၣ်မ့ၢ်ဂ့ၤန့ၣ် ကစၢ်သးဘိယွၤ အဝဲသ့ၣ်တဖၣ်တၢ်အိၣ်တၢ်ဆိးတဂၤလၢအလီၢ်ကျၢၤသနၢၣ်ဒၣ်ဝဲ, နကအံးလီၤကွၢ်လီၤဘၣ်အီၤ နကဒီသဒၢဒံးအီၤ, ဒီးဒ်န့ၣ်အသိး အဝဲသ့ၣ်တဖၣ် မ့ၢ်တ့ၢ်ပှၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး နီၢ်ခိတၢ်ဂံၢ်စၢ်ဘါစၢ်ဒ်အံၤအသိးန့ၣ် ကစၢ်သးဘိယွၤ နကဒုးဆူၣ်ထီၣ်က့ၤအသးအတၢ်ဂံၢ်တၢ်ဘါ, နကခူသူၣ်က့ၤအသးအသဟီၣ်သ့ၣ်တဖၣ်, ဒီးဒ်န့ၣ်အသိးကသံၣ်ဖီၣ်အိၣ်သီဖီၣ်လၢအဝဲသ့ၣ်တဖၣ်စူးကါဝဲဒၣ်ကိးမံၤဒဲးကိးခါဒဲး ကမ့ၢ်တၢ်ဘၣ်ဘျီးဘၣ်ဒါဒီးတၢ်ဆူးတၢ်ဆါ, ဒီးကဘျါထီၣ်ဘၣ်က့ၤလၢအဆိအချ့ကိးဂၤဒဲးန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. လီၤဆီဒၣ်လီၤ ပသ့ၣ်ညါဘၣ်လီၤ. မုၢ်မဆါတနံၤအံၤ ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ပသးအိၣ်သ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပှၤလၢအဘၣ်ကွၢ်ဆၢၣ်မဲာ်ဒီး လ့ဘဲနၤတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး သွံၣ်ဆၢစံၣ်ဆၢသ့ၣ်တဖၣ်မ့ၢ်ဂ့ၤ, ကလံၤအတၢ်ဆါသ့ၣ်တဖၣ်မ့ၢ်ဂ့ၤ, ကလံၤအတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပှၤလၢအဘၣ်ကွၢ်ဆၢၣ်မဲာ်ဒီး cancer အတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ခဲန့ၣ်ပနၢ်ဟူဘၣ်လၢ သူၣ်က့သးပှၢ်သ့ၣ်တဖၣ် မိၢ်ပၢ်သ့ၣ်တဖၣ်န့ၣ် ကိးဝဲဒၣ်ထဲအခီၣ်လဲၢ်ခိၣ်တကံသ့ၣ်တဖၣ် တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ပနၢ်ဟူဝဲဒၣ်အါမး, ဒီးဒ်န့ၣ်အသိး ပသ့ၣ်ညါဘၣ်လၢ ဆၢကတီၢ်ခဲအံၤ ပသ့ၣ်ညါဘၣ်လၢ ခီဖျိလၢတၢ်ဆၢကတီၢ်တၢ်အိၣ်သးဒ်အသိး တၢ်ဘၣ်တမုာ်သ့ၣ်တဖၣ်န့ၣ် ဝဲဒၣ်အါမးလၢအမ့ၢ်ဝဲဒၣ် တုပ်ကွေးသ့ၣ်တဖၣ် ဟဲဒီးဘၣ် ပဝဲသ့ၣ်တဖၣ် ပသ့ၣ်ညါဘၣ်လၢခဲအံၤန့ၣ်အိၣ်ဝဲဒၣ်အါမးလီၤ. အဃိသတးန့ၣ် ကစၢ်သးဘိယွၤဧၢ, နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါတခါဘၣ်တခါ ကိးမံၤဒဲးအဝဲသ့ၣ်တဖၣ် လၢတၢ်စူးကါဝဲဒၣ်ကသံၣ်ဖီၣ်သီဖီၣ်တမံၤဒီးကိးမံၤဒဲးန့ၣ် ကဘၣ်ဘျီးဘၣ်ဒါဝဲဒီး အတၢ်ဆူးတၢ်ဆါကိးမံၤဒဲးကိးခါဒဲးန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်ညါဘၣ်လီၤ. မုၢ်မဆါတနံၤအံၤ ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအဒိၣ်ကတၢၢ်လၢ ပကိးအီၤဒီးတသ့တဘၣ်ဒၣ်လဲာ် ဒီးပတနၢ်ပၢၢ်အီၤဒၣ်လဲာ်န့ၣ် အိၣ်ဝဲဒၣ်အါမးအသိးန့ၣ် အဝဲသ့ၣ်တဖၣ်န့ၣ် ပနာ်သပှၢ်ကတၢၢ်လၢ ကစၢ်သးဘိယွၤထံၣ်သ့ၣ်ညါနၢ်ပၢၢ်အီၤခဲလၢာ်အသိးန့ၣ် ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢအဝဲသ့ၣ်တဖၣ်တူၢ်ဝဲတကဲခီၣ်ဝဲတန့ၢ်သ့ၣ်တဖၣ်ဒၣ်လဲာ်န့ၣ် ကစၢ်သးဘိယွၤ နကမၤစၢၤအီၤ နကအံးလီၤကွၢ်လီၤဘၣ်က့ၤဒံးအီၤ ကိးမံၤဒဲးကိးခါဒဲး ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိးလီၤ ပသးအိၣ်သ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပှၤလၢအမၤတၢ်သးခုစရီဖံးတၢ်မၤ ကိးဂၤဒဲးလီၤ. ကစၢ်သးဘိယွၤ နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ဖိမုၣ်ဖိခွါသ့ၣ်တဖၣ် လၢမုၢ်မဆါတနံၤအံၤ အဲၣ်လီၤတၢ်ဒီးနၤ ဒီးမၤတ့ၢ်ဝဲအသိးန့ၣ် ခါဆူမဲာ်ညါ အဝဲသ့ၣ်တဖၣ် ကမၤဒံးဝဲအသိး လဲၤဃုာ်တၢ်ဒီးအီၤ ဒုးဂံၢ်ဘါအီၤ ဒုးစံးဒုးကတိၤအီၤ ဟ့ၣ်စိဟ့ၣ်ကမီၤအီၤ ကလုၢ်ကထါ တၢ်သးခုကစီၣ်လၢအဝဲသ့ၣ်တဖၣ်ကဘၣ်မၤဝဲ ဒီးကရၤလီၤဝဲတဘီလၢ်လၢ်န့ၣ် ကမ့ၢ်တၢ်ဟဲခီဖျိအသးလၢနၤ ဆိၣ်ဂ့ၤမၤစၢၤဒံး မုၢ်မဆါတနံၤအံၤ ပှၤလၢအမၤတၢ်သးခုစရီဖံးတၢ်မၤ တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပသးအိၣ်သ့ၣ်နီၣ်ထီၣ်က့ၤ ပှၤလၢအအံးထွဲကွၢ်ထွဲဝဲဒၣ်ပှၤဆူးပှၤဆါ သရၣ်သရၣ်မုၣ်သ့ၣ်တဖၣ်ဝဲဒၣ်အါမးလီၤ. မုၢ်မဆါတနံၤအံၤ သရၣ်သရၣ်မုၣ်သ့ၣ်တဖၣ် မ့ၢ်တ့ၢ်ပှၤသ့ၣ်တဖၣ်လၢ မ့ၢ်တ့ၢ်နခၢၣ်စးလၢကဘၣ်ကူစါယါဘျါ ဝဲဒၣ်ပှၤဆူးပှၤဆါသ့ၣ်တဖၣ်အသိးန့ၣ် နကဟ့ၣ်ဂံၢ်ဘါအီၤ ဒုးအိၣ်ဆူၣ်ချ့အီၤ လၢတၢ်ယိးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်အံၤအဖီခိၣ် နကဟ့ၣ်အီၤတၢ်သူၣ်စူၤသးစူၤ ဒီးသးလၢအအိၣ်ဒီးတၢ်အဲၣ်တၢ်ကွံလၢ အဲၣ်ဆၢဝဲဒၣ်ပှၤဆူးပှၤဆါသ့ၣ်တဖၣ်လၢလၢပှဲၤပှဲၤ ဆိၣ်ဂ့ၤမၤစၢၤဒံး သရၣ်သရၣ်မုၣ်သ့ၣ်တဖၣ်လၢယိးထွဲကွၢ်ထွဲ လၢပှၤဆူးပှၤဆါသ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ပမိၢ်လံာ်စီဆှံကၠိ တဖျၢၣ်ဘၣ်တဖျၢၣ် အိၣ်ဝဲဒၣ်အါဖျၢၣ်လၢမုၢ်မဆါတနံၤအံၤ ပသ့ၣ်ညါဘၣ်လီၤ. ပှၤလၢဟ့ၣ်လီၤတ့ၢ်အသးလၢမိၢ်လံာ်စီဆှံကၠိတီခိၣ်ရိၣ်မဲ လၢကၠိတဖျၢၣ်ဘၣ်တဖျၢၣ်ဘၣ်အဖီခိၣ် ကစၢ်သးဘိယွၤကသုးကျဲၤရဲၣ်ကျဲၤန့ၢ်ဘၣ်ဒံးအီၤ လၢတၢ်ဖံးလိမၤဒိးတပတီၢ်ဘၣ်တပတီၢ်အဖီခိၣ် ခီဖျိတၢ်ဆၢကတီၢ်တၢ်အိၣ်သးဒ်အံၤအသိး အဝဲသ့ၣ်တဖၣ်ကဘၣ်ကွၢ်ဝဲဒီးကဘၣ်မၤလိဝဲလီၤ. အဃိသတးန့ၣ် ကစၢ်သးဘိယွၤ ပှၤလၢတီခိၣ်ရိၣ်မဲ ပမိၢ်လံာ်စီဆှံကၠိတဖျၢၣ်ဘၣ်တဖျၢၣ်အဖီခိၣ် နကဒုးကူၣ်သ့ဖးဘၣ်ဒံးအီၤ, ဒီးဒ်န့ၣ်အသိး ပှၤလၢပာ်ဖှိၣ်မၤသကိးတၢ်သရၣ်သရၣ်မုၣ်သ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲး လၢတၢ်အဲၣ်နၤ ဒီးဒ်န့ၣ်အသိးတၢ်အဲၣ်ဘၣ် ဖိမုၣ်ဖိခွါသ့ၣ်တဖၣ်အဖီခိၣ် ဟ့ၣ်လီၤတ့ၢ်အသးအသိးန့ၣ် ကစၢ်သးဘိယွၤကဒုးဖျဲးစ့ၢ်ကီးတၢ်ဆူးဝဲဆါသီ တၢ်ဘၣ်ဒိဘၣ်ထံးတၢ် တၢ်လၢနုာ်ကွဲနုာ်ကလုာ်ကလုာ်ကိးမံၤဒဲး ဒီးအဝဲသ့ၣ်တဖၣ် ကယိးထွဲကွၢ်ထွဲ ဒီးကထုးစုနဲၣ်ကျဲဘၣ်ဖိမုၣ်ဖိခွါသ့ၣ်တဖၣ် ဂ့ၤဘၣ်ကိးဂၤဒဲးန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိးပဒီပုၢ်ဒီဝဲၢ်လၢ အၢၣ်လီၤတ့ၢ်တၢ်ဒီးနၤဒီး လဲၤတ့ၢ်လၢပမိၢ်လံာ်စီဆှံကၠိဒီးလဲၤဖံးလိမၤလိဘၣ်တ့ၢ်သ့ၣ်တဖၣ် ကိးဂၤဒဲး အဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဖံးလိမၤလိဘၣ်တၢ်နီၢ်နီၢ်, မ့မ့ၢ်တခီသုတမ့ၢ်ပှၤသ့ၣ်တဖၣ်လၢ မၤဝံၤတၢ်မ့ၢ်တဂ့ၤ, မ့ၢ်တခီကမၤဝဲဒၣ် ကဟ့ၣ်လီၤတ့ၢ်အသးလၢ တၢ်သးနီၢ်နီၢ်ကသ့ကန့ၢ်န့ၣ် ဆိၣ်ဂ့ၤမၤစၢၤဒံးပဒီပုၢ်ဒီဝဲၢ်သ့ၣ်တဖၣ် လၢဖံးလိမၤလိတၢ်လၢပမိၢ်လံာ်စီဆှံကၠိသ့ၣ်တဖၣ် တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ လီၤဆီဒၣ်တနွံညါအံၤ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ် အိၣ်စ့ၢ်ကီးဒီး ပကီၢ်တီပကူလံာ်စီဆှံကၠိအမုၢ်နံၤ အဃိသတးန့ၣ် ပှၤလၢကဟဲလၢသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ကၠိဖိမုၣ်ကၠိဖိခွါသ့ၣ်တဖၣ်လၢကဟဲ ဒီးပာ်ဖှိၣ်မၤသကိးတၢ်သ့ၣ်တဖၣ်ကိးဂၤဒဲးန့ၣ် အဝဲသ့ၣ်တဖၣ်စ့ၢ်ကီး ကအိၣ်ကတဲာ်ကတီၤသးလၢလၢပှဲၤပှဲၤလီၤ. အဃိသတးန့ၣ် တနွံညါအံၤလၢအဝဲသ့ၣ်တဖၣ်တၢ်ကဟဲ ဒီးယခီနုာ်လီၤကစၢ်ယွၤကလုၢ်ကထါ တၢ်ကဟဲဒီးရ့လိာ်မုာ်လိာ်သးဒီး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤစ့ၢ်ကီးန့ၣ် ကဟဲဘၣ်ဝဲပှဲၤမးဒီးတၢ်သူၣ်ခုသးခု တၢ်သူၣ်မံသးမုာ် ဒီးဒ်န့ၣ်အသိးကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ကိးဂၤဒဲးန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိးလီၤ ပသးအိၣ်ဆၢဂ့ၤဆၢဝါက့ၤ တဂီၤမုၢ်ညါအံၤ ပဟဲဒီးပနၢ်ဟူဘၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလုၢ်ဒိၣ်ပှ့ၤဒိၣ်ခီဖျိလၢပမၤမ့ၢ်အနီၢ်ကစၢ်ဒၣ်ဝဲလီၤ. ဒီးလံာ်စီဆှံတတီၤ မုၢ်ညါတဂီၤညါအံၤလၢသိၣ်လိနဲၣ်ယုၤပှၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်မ့ၢ်ခီၣ်တဃာ်လၢပဝဲသ့ၣ်တဖၣ် ပတၢ်အိၣ်မူအပူၤလီၤ. ပကဘၣ်အိၣ်ဒီးတၢ်အဲၣ်ဝဲဒၣ်ဒီပုၢ်ဒီဝဲၢ်လၢပခိၣ်ပဃၢၤသ့ၣ်တဖၣ်မ့ၢ်ဂ့ၤ, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢသန့ၤထီၣ်အသးလၢယွၤ, ဒီးဒ်န့ၣ်အသိးဒိသူၣ်ဒိသးလၢပခိၣ်ပဃၢၤလၢပတၢ်အိၣ်မူအပူၤ, အဝဲမ့ၢ်တၢ်ကါဒိၣ်လၢပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးလီၤ. အဃိသတးဒီးမုၢ်ဂီၤကတီၢ်နၣ်ရံၣ်ဝဲအံၤ ကစၢ်ယွၤကလုၢ်ကထါလၢသိၣ်ထီၣ်တ့ၢ်ဝဲ, ဒီးဒ်န့ၣ်အသိးပသရၣ်မုၣ်အနီၢ်ကစၢ်ဒၣ်ဝဲ လၢယခီနုာ်လီၤကစၢ်ယွၤကလုၢ်ကထါန့ၣ် ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံးအီၤ, ဒီးဒ်န့ၣ်အသိးကစၢ်သးဘိယွၤကဒုးအိၣ်ဆူၣ်အိၣ်ချ့အီၤ, မ့ၢ်တ့ၢ်သရၣ်မုၣ်လုၢ်ဒိၣ်ပှ့ၤဒိၣ်တဂၤ, ဒီးမ့ၢ်တ့ၢ်သရၣ်မုၣ်လၢ သရၣ်မုၣ်ကစုဒုတဂၤလီၤ. မ့မ့ၢ်ဘၣ်ကွၢ်ပသရၣ်မုၣ်အနီၢ်ကစၢ်ဒၣ်ဝဲ ဟ့ၣ်လီၤတ့ၢ်အသးလၢသးခုကစီၣ်ဖံးတၢ်မၤအပူၤ, ဒီးမၤဝဲ, ဒီးဟ့ၣ်တၢ်ဆၢကတီၢ်လၢလၢပှဲၤပှဲၤ, ပထံၣ်ဘၣ်အီၤလၢလၢပှဲၤပှဲၤစ့ၢ်ကီးလီၤ. အဃိသတးန့ၣ် ကစၢ်သးဘိယွၤကဆိၣ်ဂ့ၤဆိၣ်ဝါစ့ၢ်ကီးဒံးပသရၣ်မုၣ်, အိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိ, တၢ်ဘၣ်ထွဲအဒိၣ်ကတၢၢ်ပၢ်သရၣ်ဒိၣ်, ဒီးဒ်န့ၣ်အသိးဖိမုၣ်ဖိခွါ, ဒီးဒ်န့ၣ်အသိးမိၢ်ပၢ်ခံခီယာ်ဘး ကမ့ၢ်တၢ်ဘၣ်ထွဲလၢအမူးအခုၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ပသရၣ်မုၣ်ကဘၣ်တီခိၣ်ရိၣ်မဲ, ဒီးဒ်န့ၣ်အသိး ဆီၣ်ထွဲစ့ၢ်ကီးပၢ်သရၣ်ဒိၣ် လၢသးခုကစီၣ်ဖံးတၢ်မၤအပူၤ, ဒ်န့ၣ်အသိးလၢဟံၣ်တဖျၢၣ်ဃီတဘိညါအပူၤစ့ၢ်ကီး ကဘၣ်တီခိၣ်ရိၣ်မဲ ကဘၣ်ရဲၣ်ကျဲၤ ကဘၣ်သုးကျဲၤတၢ်ခဲလၢာ်ခဲဆ့အသိးန့ၣ် ကစၢ်သးဘိယွၤကဒုးကူၣ်သ့ဖးဘၣ်ဒံးပသရၣ်မုၣ်, ဒီးဒ်န့ၣ်အသိးကဟ့ၣ်ကူၣ်ဟ့ၣ်ဖးအီၤ, ဒီးဒ်န့ၣ်အသိး တၢ်ထံၣ်, ဒီးဒ်န့ၣ်အသိးတၢ်ပညိၣ်ကွၢ်စိလၢ တၢ်သးခုကစီၣ်ဖံးတၢ်မၤအပူၤ လၢတၢ်ဘၣ်ထွဲဒီးပၢ်သရၣ်ဒိၣ်မ့ၢ်ဂ့ၤ ဖိမုၣ်ဖိခွါသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် ကစၢ်သးဘိယွၤ ကဒုးလၢထီၣ်ပှဲၤထီၣ်ဘၣ်ဒံးအီၤ အဒိၣ်ကတၢၢ်နအဲၣ်အီၤ ဒီးနဟံၣ်နသးဖိမုၣ်ဖိခွါဖိခံဂၤ, ပသ့ၣ်ညါဘၣ်လီၤဖိမုၣ်ဖိခွါဒိၣ် လၢတၢ်ဖံးလိမၤဒိးအပူၤ ကစၢ်သးဘိယွၤကဒုးအိၣ်ဆူၣ်အိၣ်ချ့အီၤ, ဒ်မ့ၢ်ပှၤမၤလိတၢ်ဖိတဂၤအသိး ကစၢ်သးဘိယွၤကဟ့ၣ်အီၤခိၣ်နၢ်လၢအဆှံ သးလၢကဆှီ ခိၣ်နၢ်လၢအတိာ်တၢ်ညီ သးပ့ၤနီၣ်တၢ်ကီ လၢတၢ်ဖံးလိမၤလိအပတီၢ်ပူၤ အဝဲကဒိကနၣ်တၢ်ဂ့ၤကတၢၢ် ဒီးခံန့ၢ်တၢ်လၢအဂ့ၤကတၢၢ် ဒီးကဂုာ်ကျဲးစၢးဝဲဒီးကမၤဝဲဒၣ်ဂ့ၤကတၢၢ်န့ၣ် ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံးဖိမုၣ်ဖိအဒိၣ်ကတၢၢ်, ဒီးဒ်န့ၣ်အသိးလၢတၢ်ဖံးလိမၤဒိးအပတီၢ်စ့ၢ်ကီး တၢ်ဘၣ်ထွဲဒီးတံၤသကိးဖိသ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအမူးအခုၣ် ဆိၣ်ဂ့ၤမၤစၢၤဒံးဖိမုၣ်အဒိၣ်ကတၢၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ဖိခွါဖိလၢအဆံးလီၤ မ့ၢ်ဒၣ်ဖိသၣ်ဖိလီၤ အိၣ်ဒၣ်လၢမိၢ်စုဒုၣ်စုတီၤလီၤ ဒီးအိၣ်ဒၣ်လၢဟံၣ်ဃီလီၤ. အဃိသတးန့ၣ် ကစၢ်သးဘိယွၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံးဖိခွါဖိလၢအဆံး တၢ်အိၣ်လၢဟံၣ်ဃီ တၢ်လိာ်ခိၣ်လိာ်ကွဲ ကဘၣ်ကပူၤဖျဲးဘၣ်စ့ၢ်ကီးဒီး တၢ်ဘၣ်ဒိဘၣ်ထံးကိးမံၤဒဲး ပသ့ၣ်ညါဘၣ်လီၤ. ဖိခွါဖိအဆံးန့ၣ် အိၣ်စ့ၢ်ကီးလၢနီၢ်ခိတၢ်ဂံၢ်စၢ်ဘါစၢ်တဘျီဘၣ်တဘျီလီၤ. ဘၣ်ဆၣ်သနာ်က့ခီဖျိတၢ်ထုကဖၣ်သ သီၣ်ထီၣ်တဂီၤဘၣ်တဂီၤအသိးန့ၣ် ပသ့ၣ်ညါဘၣ်လၢ ခဲအံၤန့ၣ်အဝဲနီၢ်ကစၢ်ဒၣ်ဝဲ အိၣ်ဆူၣ်အိၣ်ချ့ထီၣ်လံ, ဘၣ်ဆၣ်သနာ်က့ တမ့ၢ်တၢ်လၢတၢ်ပှဲၤဒံးဘၣ်. ခါဆူမဲာ်ညါ အဝဲကဘၣ်ဒိၣ်ထီၣ်ဒီး ကဘၣ်လဲၤဒံးဝဲတၢ်အသိးန့ၣ် ကစၢ်သးဘိယွၤ ကဆှၢကဒီးဒံးပုၢ်ဒ့ခွါစံးကတၢၢ်, ပဂံၢ်ဘါ အိၣ်ဆူၣ်အိၣ်ချ့ ပဂံၢ်ပှဲၤဘါထီဘိလၢတၢ်အိၣ်မူခါဆူမဲာ်ညါ, ကမ့ၢ်ဖိခွါဖိတဂၤလၢ လုၢ်ဒိၣ်ပှ့ၤဒိၣ်လၢတၢ်အိၣ်မူခါဆူမဲာ်ညါ, ကမ့ၢ်ဝဲဒၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် တနံၤညါမ့ၢ်ဖိသၣ်ဘၣ်ဆၣ်သနာ်က့ မုၢ်ကိၣ်တနံၤကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် ကသ့ကန့ၢ်နံၤ ဆိၣ်ဂ့ၤမၤစၢၤဒံး ဖိခွါဖိအဆံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. တၢ်ဘၣ်ထွဲဒီး မိၢ်ပၢ်ခံခီယာ်ဘး ပသ့ၣ်ညါဘၣ်လီၤ. မိၢ်ပၢ်တနီၤနီၤအိၣ်လၢတၢ်လီၢ်လၢအယံၤ, တနီၤအိၣ်လၢတၢ်လီၢ်လၢအဘူးဖဲအံၤစ့ၢ်ကီးလီၤ. ဒီပုၢ်ဒီဝဲၢ် အိၣ်ဝဲဒၣ်တၢ်လီၢ်အါတီၤအါပူၤ, ဒီးအဝဲသ့ၣ်တဖၣ်စ့ၢ်ကီး ဒီပုၢ်ဒီဝဲၢ်သ့ၣ်တဖၣ်ကိးဂၤဒဲး ကနၢ်ဟူလိာ်ဘၣ်ကစီၣ်လၢအမုာ်အခုၣ်ကိးဂၤဒဲးန့ၣ် ဆိၣ်ဂ့ၤမၤစၢၤဒံး ပပၢ်သရၣ်ဒိၣ် ဒီးပသရၣ်မုၣ်ဖိခွါဖိဒိၣ်ဖိထၢဖိ ဒီးပှၤလၢပာ်ဖှိၣ်မၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပၢ်သးဘိယွၤဧၢ, တနံၤညါအံၤ ပအိၣ်စ့ၢ်ကီးဒီး တၢ်ဒုၣ်တၢ်တၢ်ထုကဖၣ် တၢ်ရဲၣ်တၢ်ကျဲၤဒီတနံၤကျဲညါ, ကစၢ်သးဘိယွၤကအိၣ်ဒီးပှၤလၢပတၢ်ရဲၣ်တၢ်ကျဲၤ စးထီၣ်လၢခီၣ်ထံးအခၢၣ်သးကတၢၢ် ကလဲၤဝဲသးသးဘၣ်ဘျီးဘၣ်ဒါ, ဒီးပှၤလၢကဟဲခီနီၣ်လီၤကစၢ်ယွၤကလုၢ်ကထါမ့ၢ်ဂ့ၤ, ကပာ်ဖှိၣ်မၤသကိးတၢ်တပတီၢ်ဘၣ်တပတီၢ်မ့ၢ်ဂ့ၤ, တၢ်ခဲလၢာ်ခဲဆ့ ကဝဲလၢယွၤအလၤကပီၤ ဆိၣ်ဂ့ၤမၤစၢၤဒံး ပတၢ်ရဲၣ်တၢ်ကျဲၤတနံၤညါအံၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ကစၢ်သးဘိယွၤဧၢ, သးအိၣ်ဆၢဂ့ၤဆၢဝါက့ၤ တဂီၤမဲာ်ညါအံၤ လၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤဒ်အံၤအသိးန့ၣ် ပသရၣ်မုၣ်လၢပလီၢ်ဆ့ၣ်နီၤ တဂီၤဘၣ်တဂီၤလီၤဆီဒၣ်ပသရၣ်မုၣ်ဟဲဆၢ အဝဲလၢတၢ်သးခုကစီၣ်ဖံးတၢ်မၤအပူၤ မၤဝဲဒၣ်အဂ့ၤကတၢၢ်လီၤ. ဒီးဒ်န့ၣ်အသိးတဘျီဘျီအဝဲဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်အိၣ်ဝဲဒၣ်အသိး ကစၢ်သးဘိယွၤ ဆၢဂ့ၤဆၢဝါဘၣ်က့ၤပသရၣ်မုၣ် နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံးအီၤ, နကလဲၤဃုာ်တၢ်ဒီးလၢသးခုကစီၣ်ဖံးတၢ်မၤအပူၤ အိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲဆူၣ်စ့ၢ်ကီးလီၤ. တၢ်ဘၣ်ထွဲဒီးဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲး ကမ့ၢ်တၢ်ဘၣ်ထွဲလၢအမုာ်အခုၣ် ဆိၣ်ဂ့ၤမၤစၢၤဒံးအီၤ. ဒ်န့ၣ်အသိးပသရၣ်မုၣ်စ့ၢ်ကီး သးခုကစီၣ်ဖံးတၢ်မၤအပူၤ ကဟ့ၣ်လီၤဘၣ်ဒံးအသးအါန့ၢ်ဒံးအလီၢ် ဆိၣ်ဂ့ၤမၤစၢၤဒံးပသရၣ်မုၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးတဂီၤမဲာ်ညါအံၤ ပှၤလၢမၤသကိးတၢ်ဒီးပှၤ ခီဖျိလၢပုၢ်ဒ့မုၣ်လၢတၢ်ဒ့သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒီးပုၢ်ဒ့မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤ နကဒုးအိၣ်ဆူၣ်အိၣ်ချ့အီၤ, နကဟ့ၣ်ဂံၢ်ဘါအီၤ, ဒီးဒ်န့ၣ်အသိး နဟ့ၣ်အီၤတၢ်လၢ်သ့ၣ်တဖၣ်အသိးန့ၣ် အဝဲသ့ၣ်တဖၣ်တခူၣ်လီၤဝဲဘၣ်. မ့ၢ်တခီဟ့ၣ်ထီၣ်တၢ်လၢ် ဒ်နဟ့ၣ်အီၤအသိးမၤဝဲဒၣ်အဂ့ၤကတၢၢ်အသိးန့ၣ် ခါဆူမဲာ်ညါတၢ်အိၣ်မူကမၤဘၣ်သးခုကစီၣ်ဖံးတၢ်မၤ ကဟ့ၣ်လီၤဘၣ်ဒံးအသးအါန့ၢ်ဒံးအလီၢ်ကိးဒံကိးနီၢ်ဂၤဒဲး ဒီးကပာ်ဖှိၣ်မၤသကိးဘၣ်ဒံးလၢ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအဂီၢ်န့ၣ် ဆိၣ်ဂ့ၤမၤစၢၤဒံးအီၤ တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. တဂီၤမဲာ်ညါအံၤလီၤ. ပဝဲယွၤပိာ်မုၣ်လၢဖဲပာ်ဖှိၣ်ထီၣ်ပသး တဂၤဒီးကိးဒံကိးနီၢ်ဂၤဒဲး လၢမဲာ်သကိးမဲာ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢဆဲးကျိးန့ၢ်တီအပူၤသ့ၣ်တဖၣ်မ့ၢ်ဂ့ၤန့ၣ် ပကဟဲလၢ ပတၢ်တိာ်တၢ်မုၢ်လၢ် ပတၢ်ပညိၣ်ကွၢ်စိသ့ၣ်တဖၣ်ကွဲးဒၣ်အါမးလီၤ. တနီၤနီၤန့ၣ်ကဟဲဝဲဒၣ်လၢတၢ်ဆူးတၢ်ဆါကဟါမၢ်အဂီၢ်, တနီၤနီၤန့ၣ်ကဟဲလၢကဒိကနၣ်ဝဲဒၣ်ကစၢ်ယွၤကလုၢ်ကထါ ဒီးကမၤန့ၢ်တၢ်ဂံၢ်တၢ်ဘါအဂီၢ်လီၤ. ဒီးတနီၤနီၤန့ၣ်ကဟဲဝဲဒၣ်လၢတၢ်ကိၢ်တၢ်ဂီၤအဂီၢ်လီၤ. ဒီးတနီၤနီၤန့ၣ်ကဟဲစ့ၢ်ကီးလၢတၢ်လဲၤတၢ်က့ၤကဘၣ်ဘျီးဘၣ်ဒါအဂီၢ်, ဒီးဒ်န့ၣ်အသိး တနီၤနီၤန့ၣ်ကဟဲလၢတၢ်ပျၢ်ကွံာ်ဝဲဒၣ် တၢ်ကမၣ်သ့ၣ်တဖၣ်ကွဲးဒၣ်စ့ၢ်ကီးလီၤ. ကစၢ်သးဘိယွၤ လၢပတၢ်ဟဲလုၢ်ထီၣ်ပာ်စီဆှံအသးလၢနဂီၢ်ထံးမဲာ်ညါ ပတၢ်မုၢ်လၢ်သ့ၣ်တဖၣ် ဒီးလၢပတၢ်ပာ်သးသ့ၣ်တဖၣ်န့ၣ် ကွဲးဒၣ်အါမးလီၤ. ဂၤမ့ၢ်ဂၤမ့ၢ်လီၤ. ဘၣ်ဆၣ်သနာ်က့န့ၣ် ကစၢ်သးဘိယွၤထံၣ်သ့ၣ်ညါနၢ်ပၢၢ်ခဲလၢာ်အသိးန့ၣ် ကစၢ်သးဘိယွၤ ပဝဲယွၤအပိာ်မုၣ်လၢဖဲပာ်ဖှိၣ်ထီၣ်ပသး လၢမဲာ်သကိးမဲာ်မ့ၢ်ဂ့ၤ, လၢဆဲးကျိးန့ၢ်တီအပူၤသ့ၣ်တဖၣ်မ့ၢ်ဂ့ၤန့ၣ် ပတၢ်တိာ်ပတၢ်မုၢ်လၢ် ကစၢ်သးဘိယွၤကမၤလၢပှဲၤန့ၢ်ဘၣ်ဒံးပှၤ တဂၤလၢပလီၢ်ပကျဲပသနၢၣ်ဒၣ်ဝဲလၢအကြၢးကၢကီၢ်ဝဲဒီးပှၤ လၢစိၤဆၢကတီၢ်ခဲအံၤကသ့ကန့ၢ်န့ၣ် ဆိၣ်ဂ့ၤမၤစၢၤဒံးပှၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးတဂီၤမဲာ်ညါအံၤ ပသ့ၣ်ညါဘၣ်လီၤ. ပတထံၣ်ဘၣ်ပဖံတဘိ ဒီးပမိၢ်စၢ်လါသ့ၣ်တဖၣ် တိာ်ဖျါလၢပမဲာ်ညါဘၣ်. အဝဲန့ၣ်ခီဖျိလၢနီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အီၤလီၤ. ပဖံတဘိ အဝဲအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် ဒီးပသ့ၣ်ညါဘၣ်လီၤ. ကိးမုၢ်နံၤကိးမုၢ်ဂီၤန့ၣ် ပထံၣ်ဘၣ်အီၤလၢတၢ်လီၢ်ဝဲအံၤလီၤ. ဘၣ်ဆၣ်သနာ်က့န့ၣ် ခီဖျိလၢနီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အီၤအသိးန့ၣ် ခဲအံၤန့ၣ်ဟဲဝဲတတုၤဘၣ်. အဃိသတးန့ၣ် ပသးအိၣ်ဆၢဂ့ၤဆၢဝါက့ၤဖံတဘိ လၢနီၢ်ခိတၢ်ဂံၢ်စၢ်ဘါစၢ်အပူၤ ကစၢ်သးဘိယွၤက့ၤထွဲကွၢ်ထွဲဘၣ်က့ၤဒံးအီၤ ဒီးတၢ်အီၣ်တၢ်အီလၢအဝဲမ့ၢ်ဂ့ၤ ကအိၣ်စ့ၢ်ကီးဒီးတၢ်ဂံၢ်တၢ်ဘါ ဒီးဒ်န့ၣ်အသိးကသံၣ်ဖီၣ်သီဖီၣ်လၢစိးကါဝဲအီဝဲတမံၤလၢ်လၢ်န့ၣ် ကဘၣ်ဘျီးဘၣ်ဒါဝဲဒီးအတၢ်ဆူးတၢ်ဆါ ဒီးကဘျါထီၣ်ဘၣ်လၢအဆိအချ့ ဒီးကဟဲဒီးပာ်ဖှိၣ်ထီၣ်ဘၣ်ဒံးအသးလၢ တၢ်လုၢ်စီဆှံအပူၤ ကသ့ကန့ၢ်န့ၣ် ဆိၣ်ဂ့ၤမၤစၢၤဒံးဖံတဘိအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ပမိၢ်စၢ်လါစ့ၢ်ကီး တဂီၤမဲာ်ညါပတထံၣ်ဘၣ်စ့ၢ်ကီးအိၣ်ဖျါလၢပမဲာ်ညါဘၣ်. ခီဖျိလၢနီၢ်ခိတၢ်ဂံၢ်စၢ်ဘါစၢ် လၢခီၣ်လ့ၢ်ခိၣ်မၤတံာ်တာ်အီၤအဃိသတးန့ၣ် ကစၢ်သးဘိယွၤ ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ပမိၢ်သရၣ်မုၣ်လၢ နီၢ်ခိတၢ်ဂံၢ်စၢ်ဘါစၢ်ဒ်အံၤအသိး ကသံၣ်ဖီၣ်သီဖီၣ်လၢစိးကါကိးမံၤဒဲး ကဘၣ်ဘျီးဘၣ်ဒါဒၣ်ခီၣ်လ့ၢ်ခိၣ်ဆါဝဲအံၤ ဒီးကဘျါထီၣ်ဘၣ်က့ၤလၢအဆိအချ့ ဒီးကဟဲဒီး ပကထံၣ်ဘၣ်ဒံးအီၤလၢ တၢ်လုၢ်စီဆှံဒ်အံၤအသိးန့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိးလီၤ, တဂီၤဘၣ်တဂီၤပသးအိၣ်ဆၢဂ့ၤဆၢဝါက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟဲဒီးပာ်စီဆှံတ့ၢ်အသးတဂီၤဘၣ်တဂီၤ, ဒီးကဲထီၣ်မၤဒိကွၢ်လိာ်လၢပဝဲလၢအမ့ၢ်ဒၣ်ဖိလံၤသ့ၣ်တဖၣ်အဂီၢ်လီၤ. စးလၢ ပဖံတဘိသ့ၣ်တဖၣ်မ့ၢ်ဂ့ၤ, ပမိၢ်စၢ်လါသ့ၣ်တဖၣ်မ့ၢ်ဂ့ၤ, ဒီးပညါန့ၢ်သါသ့ၣ်တဖၣ်မ့ၢ်ဂ့ၤ, ပဖံဘဲသ့ၣ်တဖၣ်မ့ၢ်ဂ့ၤ, ပတံၤစတဲဒထူဘၣ်သ့ၣ်တဖၣ်မ့ၢ်ဂ့ၤ, ပမ့ၢ်ကွၢ်ပှၤသ့ၣ်တဖၣ်အံၤန့ၣ် အိၣ်လၢမုၢ်တံၢ်ပှၢ်တီၤကတီၢ်လံ, ဒီးပမ့ၢ်ဘၣ်ကွၢ်အဝဲသ့ၣ်တဖၣ်န့ၣ် ပာ်လုၢ်ပာ်ပှ့ၤဝဲဒၣ် တၢ်လုၢ်, ပာ်လုၢ်ပာ်ပှ့ၤဝဲဒၣ်ယွၤ, ဒီးဟဲဒီး ပာ်စီဆှံထီၣ်သးလၢနၤ, ပထံၣ်ဘၣ်အီၤကိးဂီၤဒဲး, ဒီးပသ့ၣ်ညါကဲထီၣ်က့ၤမးတၢ်ဂံၢ်တၢ်ဘါလၢအမ့ၢ်ဝဲဒၣ် ဖိလံၤသ့ၣ်တဖၣ်အဂီၢ် ကဲထီၣ်ဒိကွၢ်လိလၢပဖိလံၤသ့ၣ်တဖၣ်အဂီၢ်စ့ၢ်ကီးလီၤ. အဃိသတးန့ၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ် ကစၢ်သးဘိယွၤ နဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံးအီၤ, တဂၤလၢအလီၢ်ကျဲသနၢၣ်ဒၣ်ဝဲ နကဒုးအိၣ်ဂံၢ်ဘါအီၤ ဒုးအိၣ်ဆူၣ်ချ့အီၤ, ဒီးကဟဲဒီးလုၢ်ထီၣ်ပာ်စီဆှံဘၣ်ဒံးအသးလၢနဂီၢ်ထံးမဲာ်ညါန့ၣ် ဆိၣ်ဂ့ၤမၤစၢၤဒံးအီၤ တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဆဲးကျိးန့ၢ်တီပူၤ ပသ့ၣ်ညါဘၣ်လီၤ. ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် တၢ်ဆၢကတီၢ်တၢ်အိၣ်သးန့ၣ် ဒ်သိးလိာ်သးဒီးပှၤဘၣ် တနီၤနီၤန့ၣ်ပထံၣ်ဘၣ်. ဘၣ်ဆၣ်သနာ်က့န့ၣ် ပာ်လုၢ်ပာ်ပှ့ၤ တၢ်ဆၢကတီၢ်ဒီးပာ်လုၢ်ပာ်ပှ့ၤယွၤ, ဒီးအဲၣ်ယွၤ ဒီးအဲၣ်သးခံစှၤဖံးတၢ်မၤအသိးန့ၣ် ဟဲဒီးပာ်ဖှိၣ်မၤသကိးတၢ် ဒီးပဝဲပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ, ဒီးဒ်န့ၣ်အသိး ဟဲဒီးပာ်စီဆှံထီၣ်ဘၣ်အသးဒီးပထံၣ်ဘၣ်အီၤ ပှဲၤမးဒီးတၢ်သူၣ်ခုသးခု တၢ်သူၣ်မံသးမုာ်အဃိသတးဒီးန့ၣ် ပစံးဘျုးက့ၤအီၤဒိၣ်နီၢ်မးလီၤ. အဃိသတးန့ၣ် အဝဲသ့ၣ်တဖၣ်စ့ၢ်ကီး လၢတၢ်ဟဲဒီးပာ်စီဆှံထီၣ်အသးဒ်အံၤအသိးန့ၣ် တနီၤနီၤန့ၣ်အိၣ်စ့ၢ်ကီးနီၢ်ခိတၢ်ဂံၢ်စၢ်ဘါစၢ်န့ၣ် ပထံၣ်ဘၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ပာ်လုၢ်ပာ်ပှ့ၤတၢ်ဆၢကတီၢ်, ဒီးဒ်န့ၣ်အသိး လုၢ်ထီၣ်ပာ်စီဆှံတ့ၢ်အသးလၢနၤအသိးန့ၣ် ဘၣ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်တဂၤဒီးကိးဒံကိးနီၢ်ဂၤဒဲးန့ၣ် ကစၢ်သးဘိယွၤကသုးကျဲၤကတဲာ်ကတီၤန့ၢ်က့ၤအီၤ, ကသ့ၣ်ဖီၣ်သီဖီၣ်လၢအီၤကိးမံၤဒဲး ဒီးကဘျါထီၣ်ဘၣ်က့ၤလၢအဆိအချ့ကိးဂၤဒဲး, ဆိၣ်ဂ့ၤမၤစၢၤဒံးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟဲဒီး ပာ်ဖှိၣ် ဘူၣ်သကိးဘါသကိးယွၤဒီးပှၤလၢဆဲးကျိးန့ၢ်တီပူၤ တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်သးဘိယွၤဧၢ, တဂီၤမုၢ်ညါအံၤလီၤ. လီၤဆီဒၣ်တၢ် ပသးအိၣ်သ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဲၣ်ဒိးဟဲဘူၣ်သကိးဘါသကိးယွၤလၢ ဟဲဝဲတတုၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ခီဖျိနီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အီၤလီၤ. အဃိသတးန့ၣ် ကစၢ်သးဘိယွၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ဒၣ်သူၣ်က့သးပှၢ်သ့ၣ်တဖၣ် လၢဟဲတတုၤလဲၤတတုၤသ့ၣ်တဖၣ် အိၣ်လၢလီၢ်မံခိၣ်သ့ၣ်တဖၣ် နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံးအီၤ, ဒီးဒ်န့ၣ်အသိး အဝဲသ့ၣ်တဖၣ်ဟဲမ့ၢ်တတုၤဘၣ်ဆၣ်သနာ်က့ ပသ့ၣ်ညါဘၣ်လၢဖိလံၤတနီၤနီၤ အဝဲသ့ၣ်တဖၣ်မၤန့ၢ်အီၤလၢဆဲးကျိးန့ၢ်တီပူၤ, ဒီးအဝဲသ့ၣ်တဖၣ်ကနၢ်ဟူဘၣ်ဒံးကစၢ်ယွၤကလုၢ်ကထါအဃိသတးဒီးန့ၣ် ပစံးဘျုးနၤဒိၣ်နီၢ်မးလၢနဟ့ၣ်ဒံးအီၤတၢ်ခွဲးတၢ်ယာ်ဒ်အံၤအသိးစ့ၢ်ကီးန့ၣ်လီၤ. အဃိသတးန့ၣ် ပခိၣ်ပနၢ်ဒ်န့ၣ်အသိးသ့ၣ်တဖၣ်န့ၣ် ကစၢ်သးဘိယွၤကအိၣ်ဒီးကလဲၤဃုာ်တၢ်ဒီးအီၤ, ဒီးဒ်န့ၣ်အသိး လၢတၢ်အိၣ်မူခါဆူမဲာ်ညါကသးခုမုၢ်လၢ်ဘၣ်ဒၣ်လၢဖိမုၣ်ဖိခွါသ့ၣ်တဖၣ် လံာ်မုၢ်လံာ်ခွါသ့ၣ်တဖၣ် ကလဲၤတၢ်လၢကျဲမုၢ်ကျဲတီသ့ၣ်တဖၣ်အဂီၢ်န့ၣ် ဆိၣ်ဂ့ၤမၤစၢၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိးလီၤ ပၢ်သးဘိယွၤမုၢ်အီၤဒီးကတိၤနၣ်ရံၣ်ဝဲအံၤစ့ၢ်ကီး ယနီၢ်ကစၢ်ဒၣ်ယဲဃုာ်ဒီးလၢကစၢ်သးဘိယွၤအအိၣ် လၢပှၤတဂၤဘၣ်တဂၤအဂီၢ်မ့ၢ်ဂ့ၤ, ဒီးပမိၢ်ခရံာ်တၢ်အိၣ်ဖှိၣ်တၢ်လိၣ်သ့ၣ်တဖၣ်မ့ၢ်ဂ့ၤန့ၣ် တမ့ၢ်တၢ်လၢတၢ်ပှဲၤဘၣ်. တၢ်လၢအအိၣ်လီၤတဲာ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. အဃိသတးန့ၣ် ကစၢ်သးဘိယွၤ တၢ်လၢဃ့ထီၣ်မ့ၢ်ဂ့ၤ, ဒီးတၢ်လၢသးပ့ၤနီၣ်ဒီးတၢ်လၢယတဃ့ထီၣ်ဘၣ်သ့ၣ်တဖၣ်မ့ၢ်ဂ့ၤန့ၣ် ကစၢ်သးဘိယွၤ နထံၣ်သ့ၣ်ညါနၢ်ပၢၢ်ခဲလၢာ်အသိးန့ၣ် ကစၢ်သးဘိယွၤကမၤလၢပှဲၤန့ၢ်ဘၣ်ဒံး ပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. မုၢ်အီၤဒီးကတိၤနၣ်ရံၣ်ဝဲလီၤ. ယနီၢ်ကစၢ်ဒၣ်ယဲဃုာ်ဒီးလၢကစၢ်သးဘိယွၤအအိၣ် ယမ့ၢ်ဒၣ်နဖိလၢအဂံၢ်စၢ်ဘါစၢ်တဂၤလီၤ. အဃိသတးန့ၣ် ပျၢ်ပတၢ်ကမၣ်ကိးဂၤဒဲး ဒီးတူၢ်လိာ်ဘၣ်ဒံးပတၢ်ဃ့ဘါထုကဖၣ် လၢအသီလၢမုၢ်အီၤဒီးကတိၤနၣ်ရံၣ်ဝဲစ့ၢ်ကီးန့ၣ်တက့ၢ်. ပဃ့ထဲလၢနဖိခွါယ့ၣ်ၡူးခရံာ်မံၤအဃိ တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ်ဒ်ပျၢ်ကွံာ်ပှၤဂၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုဒုးပျဲပျၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံရူၢ်ကွံာ်လီၤပှၤလၢတၢ်အဲၣ်တၢ်သီအပူၤန့ၣ်တက့ၢ်. အဂ့ၢ်ဒ်အံၤ, နဘီမုၢ်ဒီးနတၢ်စိတၢ်ကမီၤ, ဒီးနတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အတၢ်ဆိကမိၣ်အတၢ်ဃူတၢ်ဖိး, ဒီးတနံၤအံၤ ကစၢ်အတၢ်မ့ၢ်တၢ်ကိၢ်ဖျါထီၣ် လၢပဝဲကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲး, ဒ်ကစၢ်သးလီဝဲဒၣ် ပကဘီၣ်ကၢ်ကွံာ်တၢ်သးထီၣ်ထီခဲလၢာ် ဒီးဆီၣ်လီၤက့ၤသးလၢကစၢ်အမဲာ်ညါ, ဒီးဆိၣ်ဂ့ၤဘၣ်ယွၤပှၤမုၣ်သ့ၣ်တဖၣ်လၢတနံၤအံၤ တီခိၣ်ရိၣ်မဲ သရၣ်မုၣ်လၢပၢၢ်လီၤဆ့ၣ်နီၤ, သရၣ်မုၣ်လၢဟ့ၣ်ခီဟ့ၣ်နီၤကစၢ်ကတၢၢ်ဃုာ်ဒီး တနံၤအံၤ ပဖိသးစၢ်သ့ၣ်တဖၣ် သးစံးထီၣ်ပတြၢၤ BDNT သ့ၣ်တဖၣ်လၢအဝဲသ့ၣ်တဖၣ်ဟ့ၣ်လီၤသးလၢတၢ်ဒိတၢ်ဂီၤဒီးပှၤလၢအမၤသကိးတၢ် တနံၤအံၤပဝဲယွၤအပှၤမုၣ်လၢအိၣ်လၢကစၢ်အမဲာ်ညါ, လၢဘူၣ်ထီၣ်ဘါထီၣ်ယွၤလၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲးအလိၤ, ဒီးပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးတနံၤညါအံၤပှၤလၢအချုးန့ၢ်နံၤသးခု, ဒီးအဒိၣ်အါကလီၤဘၣ်စ့ၢ်ကီးပဝဲလၢတနံၤအံၤ ကအိၣ်လၢကစၢ်အဂီၢ်ပူၤဒီးရ့လိာ်သးခီဖျိတၢ်ဒုးတၢ်အီၣ်တၢ်ထုကဖၣ်, ဂီၤ 5 နၣ်ရံၣ်တုၤလၢဟါခီ 5 နၣ်ရံၣ်ကိးဒ်နီၢ်ဂၤဒဲးအလိၤ ဃုာ်ဒီးသရၣ်ဒိၣ်သ့ၣ်တဖၣ်လၢကဟဲဟ့ၣ်ခီဟ့ၣ်နီၤတၢ်ကိးဒ်နီၢ်ဂၤဒဲး, ယွၤအတၢ်ဆိၣ်ဂ့ၤကပၢပၢက့ၤ ကစၢ်ဖိမုၣ်ခွါလၢဘၣ်ဆူးဘၣ်ဆါကိးဒ်နီၢ်ဂၤဒဲး, တနံၤညါအံၤ ပဝဲလၢအိၣ်လၢယွၤအမဲာ်ညါလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်ကိးဂၤဒဲးအလိၤ, ပှၤမဲာ်သ့ၣ်တဖၣ်အလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤဟ့ၣ်ပှၤမုၢ်နံၤအသီတနံၤ Happy New Day. Happy New Day to you all. တၢ်ဘျုး. တၢ်ဘျုးဒိၣ်မး, ပဝဲသ့ၣ်တဖၣ် ပကတစိာ်ဖိ ပကပိာ်တၢ်ပီးတၢ်လီသ့ၣ်တဖၣ်လၢပဆီတလဲတနီၤ, တဂီၤညါအံၤ ပကအိၣ်ဒီးတၢ်မၤလိတၢ်သူၣ်သးဆၢ, ဒီး 7 နၣ်ရံၣ်ဆၢဒီးပကအိၣ်ဒီးတၢ်မၤလိကစၢ်အကလုၢ်ကထါ ဒီးတကးဒံးဘၣ် တနံၤအံၤပအိၣ်ဒီးပခိၣ်ပနၢ်သ့ၣ်တဖၣ်လၢကမၤသကိးတၢ်, ဂီၤခီဘၣ်ပှၤလၢကပၢၤလီၢ်ဆ့ၣ်နီၤ ဃုာ်ဒီးဟါခီပှၤလၢကပၢၤလီၢ်ဆ့ၣ်နီၤ တကးဒံးဘၣ် ပအိၣ်ဒီးဂီၤခီ 9 နၣ်ရံၣ် ဒုးသးဒိၣ်ကစၢ်ကပီၤထူ လၢအဝဲဒၣ်ကဟဲဟ့ၣ်ခီဟ့ၣ်နီၤဝဲဒၣ် ကစၢ်အကလုၢ်ကထါအိၣ်ဝဲဒၣ်အသိးန့ၣ် ဟါခီ 9 နၣ်ရံၣ်တုၤလၢ 3 နၣ်ရံၣ်န့ၣ် ပဒုးသရၣ်ဒိၣ် ယိၤဟၣ်သ့ အဝဲဒၣ်ကဟဲဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, မ့မ့ၢ် 11 နၣ်ရံၣ် 12 နၣ်ရံၣ် ပိာ်မုၣ်ကရၢကတီခိၣ်ရိၣ်မဲပဝဲသ့ၣ်တဖၣ်, 12 နၣ်ရံၣ်ဒုးပၢ်သ့ၣ်တဖၣ်, 1 နၣ်ရံၣ်ဒုးခးတၢ်သ့ၣ်တဖၣ်, တၢ်ပာ်စီဆှံသးဒုးအိၣ်လၢ ဒုးသရၣ်သးဒံ ဒီးဖိလံၤသ့ၣ်တဖၣ် ဒူၣ်ဖိထၢဖိအစုပူၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် အိၣ်လၢကစၢ်အမဲာ်ညါ လၢမ့ၢ်ဒၣ်တၢ်ဟံးန့ၢ်တၢ်ဆၢကတီၢ်လၢမ့ၢ်ဒၣ်တၢ်ထိၣ်ကဆှီလီၤအသးအံၤန့ၣ်, ပဝဲဘၣ်ယွၤပှၤမုၣ်ကိးဂၤဒဲး ဒီးတနံၤအံၤအိၣ်တတီၤဖိအဃိန့ၣ် တခီပကစးထီၣ်က့ၤ တၢ်သိၣ်လိတၢ်သူၣ်သးဆၢန့ၣ်လီၤ. အဃိန့ၣ် ပဝဲယွၤပှၤမုၣ်ကိးဂၤဒဲး တနံၤအံၤပကနုာ်လီၤသကိးလၢတၢ်ဒုးတၢ်အီၣ်န့ၣ် ပကွဲဘၣ်ပှၤကိးဂၤဒဲး, ဒီးတနံၤအံၤပစံးဘျုးဘၣ်ပှၤကိးဂၤဒဲးလၢသရိာ်စိမိပူၤမ့ၢ်ဂ့ၤ, လၢ Zoom meeting, Facebook Live Stream, YouTube ကိးဂၤဒဲးလၢကမၤသကိးတၢ်စ့ၢ်ကီး, ဒီး media team သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပတၢ်ဆၢကတီၢ်ဖိ အိၣ်ဝဲဒၣ်အခါန့ၣ် ပကသးအံၤသကိးတၢ်သးအံၤ လၢမ့ၢ်ဒၣ်မၤမူထီၣ်ယၤ, မၤမူထီၣ်ယၤဘျီန့ၣ် ပကသးဝဲဒၣ် တၢ်သးအံၤဖိတယုၢ်လၢပကသိၣ်လိသကိး တနံၤအံၤဒ်ပတဃ့ request လီၤလီၤဆီဆီ လၢပခိၣ်ပနၢ်သ့ၣ်တဖၣ်လၢကသိၣ်လိတၢ်သူၣ်သးဆးလၢၤဘၣ်. နီၢ်နီၢ်န့ၣ် ယကွဲးဃာ်ဝဲဒၣ်သရၣ်သးဂ့ၢ်ကိလၢအဝဲဒၣ်ကဟဲသိၣ်လိဝဲဒၣ် တၢ်သ့လံာ်ဝဲဒၣ် praise and worship ဘၣ်ဆၣ်အဝဲဒၣ်တနံၤအံၤအိၣ်ဝဲဒၣ်လၢ သ့ၣ်မီဒီဘျီဟဲက့ၤလီၤတတုၤလၢၤ. ဒ်လဲၣ်ဒ်လဲၣ် ပဝဲသ့ၣ်တဖၣ် ပကမၤသကိးဖဲပဝဲသ့ၣ်တဖၣ် လၢပမၤသ့န့ၣ်လီၤ. အဃိန့ၣ် ဆိကတၢၢ်ဒ် ပဝဲသ့ၣ်တဖၣ် တၢ်ဆၢကတီၢ်ဒ်တဘၣ်ဒံးဘၣ် နာ်က့ပမၤဆိမၤပိာ်ပိာ်သးသး လၢကစၢ်ယွၤအဂီၢ် ပကသးမၤမူထီၣ်ယၤ, မၤမူထီၣ်ယၤ, မၤမူထီၣ်ပှၤဂီၢ်မုၢ်, မၤမူထီၣ်ဝဲ တၢ်သးအံၤတယုၢ်အံၤ ဘၣ်သူၣ်ဘၣ်သးဒ်တမ့ၢ် ပျဲသးစီဆှံကပလီၤထီၣ်က့ၤ လၢပဝဲသ့ၣ်တဖၣ်ပပူၤအဃိန့ၣ် ပဝဲသ့ၣ်တဖၣ် ဃ့ကညးလၢပဒ့မုၢ်အဝဲဒၣ်ကထိးန့ၢ်ဘၣ်အဖျၢၣ် ဒီးပဝဲသ့ၣ်တဖၣ်န့ၣ် ပကသးစံးထီၣ်ပတြၢၤဒီး ပသးခုဒိၣ်မးလၢပအိၣ်ဒီးပုၢ်သ့ၣ်တဖၣ် လၢပဝဲသ့ၣ်တဖၣ် ကဒ့န့ၢ်ပှၤ တၢ်စ့ၢ်ကီးအဃိန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပဆ့ၣ်နီၤသးအံၤလီၤ. ခဲကပသးအံၤမ့ၢ်ဘၣ်ခဲကမး ပကသိၣ်လိဒီးပသးတၢ်သးအံၤအသီတယုၢ်ဒီး ပသးအံၤမ့ၢ်ဘၣ်မး ခဲပကဆှၢဒီးသးအံၤက့ၤခံခါလၢာ်တဘျီဃီန့ၣ်လီၤ. ခဲအံၤ ပကသးအံၤဆိကတၢၢ် မၤမူထီၣ်ယၤ, မၤမူထီၣ်ယၤ, မၤမူထီၣ်ပှၤဂီၢ်မုၢ်. ပသးအံၤဖျၢၣ်အလိၣ်ဒ်တမ့ၢ်ကဘၣ်, နာ်က့မ့ၢ်ကွၢ်အဖျၢၣ်ဒ်ပသးဘၣ်. မၤမူထီၣ်ယၤ, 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 မၤမူထီၣ် ပှၤဂီၢ်မုၢ် ဒ်ပှၤစီဆှံ မူခိၣ်ကလူးအသိး, ဒ်တၢ်အိၣ်ဆၢန့ၣ်ထံအသိး, ဒီးလီၤ, မၤမူထီၣ်ယၤ, မၤမူထီၣ်ယၤ, မၤမူထီၣ်ပှၤ, မၤမူထီၣ် ပှၤဂီၢ်မုၢ် ဒ်ပှၤစီဆှံ မူခိၣ်ကလူးအသိး, ဒ်တၢ်အိၣ်ဆၢန့ၣ်ထံအသိး, ကပျီထီၣ် ကပျီထီၣ်ယွၤသးစီဆှံ, ကပျီထီၣ်တၢ်ဆိကမိၣ်, နီၣ်ထီၣ်ဟီထီၣ်ကွံာ်တၢ်အၢတၢ်ခံခဲလၢာ်, မျးကယၤပှဲၤပှဲၤမၤတၢ် လၢယွၤလၢကပီၤကဖျါ, မၤမူထီၣ် မၤမူထီၣ် ယွၤပှၤဂီၢ်မုၢ်. အလီၤနီၤ မၤမူထီၣ်ယၤ, မၤမူထီၣ်, မၤမူထီၣ်ယၤ, မၤမူထီၣ်ပှၤ, မၤမူထီၣ် ပှၤဂီၢ်မုၢ်, ဒ်ပှၤစီဆှံ မူခိၣ်ကလူးအသိး, ဒ်တၢ်အိၣ်ဆၢန့ၣ်ထံအသိး, ကပျီထီၣ်ယွၤသးစီဆှံ, ကပျီထီၣ်ယွၤဆိကမိၣ်, နီၣ်ထီၣ်ဟီထီၣ်ကွံာ်တၢ်အၢတၢ်ခံခဲလၢာ်, မျးကယၤပှဲၤပှဲၤမၤတၢ် လၢယွၤလၢကပီၤကဖျါ, မၤမူထီၣ် မၤမူထီၣ် ယွၤပှၤဂီၢ်မုၢ်, ကပျီထီၣ်, ကပျီထီၣ်ယွၤသးစီဆှံ, ကပျီထီၣ်တၢ်စိကမီၤ, နီၣ်ထီၣ်ဟီထီၣ်ကွံာ်တၢ်အၢတၢ်ခံခဲလၢာ်, မျးကယၤပှဲၤပှဲၤမၤတၢ်, လၢယွၤလၤကပီၤကဖျါ, မၤဘူၣ်ထီၣ် မၤဘူၣ်ထီၣ် ယွၤပှၤဂီၢ်မုၢ်, မျးကယၤပှဲၤပှဲၤမၤတၢ်, မျးကယၤပှဲၤပှဲၤမၤတၢ်, လၢယွၤလၤကပီၤကဖျါ, မၤဘူၣ်ထီၣ် မၤဘူၣ်ထီၣ် ယွၤပှၤဂီၢ်မုၢ်. ပသးဝံၣ်စံးထီၣ်ပတြၢၤကစၢ်ယွၤ, ဒီးကစၢ်ယွၤလၢအမ့ၢ်တၢ်သ့တၢ်လၢာ်ကစၢ်တဂၤအံၤ, မၤမူထီၣ်က့ၤပဝဲသ့ၣ်တဖၣ်သ့, ဒီးတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ်အံၤ ဒ်သိးယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်, တနံၤအံၤမ့ၢ်တၢ်တခါလၢဘၣ်ကစၢ်ယွၤအသးန့ၣ်လီၤ. ပကလဲၤသကိးတၢ်သးဝံၣ်အသီတယုၢ် ပဟ့ၣ်ပပုၢ်ဒ့မုၣ်ဒုစဲးခံတစဲး, ဘၣ်ဆၣ် ပဝဲသ့ၣ်တဖၣ် ပကလဲၤလီၤတကျိၤဖိ တကျိၤဖိဒီးပသးအံၤဒ်ပသးအံၤဘူး, ပတသးအံၤဘူးဘၣ်ဟီ, ပသးစၢ်သ့ၣ်တဖၣ်ဒ်သးအံၤဘူး, ဖဲမဟါက အဝဲသ့ၣ်တဖၣ် တၢ်သူၣ်တၢ်ဆၢလၢ သးစၢ်သ့ၣ်တဖၣ်သးဝံၣ်သကိးတၢ်သးဝံၣ်တယုၢ်, အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကမၤလိသကိးတၢ်သးဝံၣ်အသီတယုၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပှၤဘၣ်မူဘၣ်ဒါ လၢပသရၣ်မုၣ်အစုပူၤန့ၣ်လီၤ. တၢ်သးဝံၣ်တယုၢ်အံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤဖဲ ပထံၣ်မုၢ်ဂီၤအိးထီၣ်အသးလံန့ၣ်, ပသ့ၣ်ညါဝဲဒၣ် ကစၢ်ယွၤအိၣ်ဒီးပှၤလီၤ. အိၣ်ဒီးပှၤ တမ့ၢ်တစိၢ်တပနၢ်ပူၤ, အိၣ်ဒီးပှၤကိးမုၢ်နံၤကိးမုၢ်နၤ, အဂ့ၢ်ဒ်လဲၣ်, ခီဖျိလၢပတၢ်သါ, ခီဖျိလၢကလံၤ, ခီဖျိလၢပထံၣ်ဘၣ်စုတၢ်ဘၣ်တ့အဃိန့ၣ်, ပဝဲသ့ၣ်တဖၣ်တၢ်ကိၢ်တၢ်ဂီၤတၢ်ကွၢ်ဆၢၣ်မဲာ်မ့ၢ်အိၣ်ဒၣ်လဲာ်, ခီဖျိလၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အဃိန့ၣ်, ပသ့ၣ်ညါကစၢ်ယွၤလၢအကတဲာ်ကတီၤမုၢ်နံၤအသီတနံၤအံၤ, အဝဲဒၣ်အိၣ်ဒီးပှၤအဃိန့ၣ် ပကသးဝံၣ်သကိး, တၢ်သးဝံၣ် လၢပဂီၢ်ဒ်အသီလီၤမ့ၢ်နီၤ, မ့မ့ၢ်လၢပသးဝံၣ်အိၣ်ဒၣ်တဘျီခံဘျီန့ၣ်လီၤ. အဃိန့ၣ် ကသးဝံၣ်စံးထီၣ်ပတြၢၤ တၢ်သးဝံၣ်တယုၢ် ပကကွၢ်ဘၣ်ကဘၣ်အခံကမ့ၢ်ဒၣ် F မ့တမ့ၢ် G, ပကသးဝံၣ်ဆိနီၤ ပဝဲလၢသးဝံၣ်ဘၣ်သ့ၣ်တဖၣ် ပသးဝံၣ်ဆိ, ပသးဝံၣ်မ့ၢ်တဘၣ်ဒံးဒီး ပဝဲသ့ၣ်တဖၣ်ပသးဝံၣ်လိန့ၣ်နီၤ. ဖဲယထံၣ်မုၢ်ဂီၤတၢ်ကပီၤ, ယသ့ၣ်ညါကစၢ်အိၣ်ဒီးယၤ, အိၣ်ဒီးယၤ, လဲၤဒီးယၤ, ကွၢ်လီၤယၤတမံခ့ဘၣ်, ယထံၣ်အီၤလၢယသးသီလီၤ. ဖဲယထံၣ်မုၢ်ဂီၤတၢ်ကပီၤ, ယသ့ၣ်ညါကစၢ်အိၣ်ဒီးယၤ, အိၣ်ဒီးယၤ, လဲၤဒီးယၤ, ကွၢ်လီၤယၤတမံခ့ဘၣ်, ယထံၣ်အီၤလၢယသးသီတစဲး, ဖဲကလံၤအူထီၣ်ကပီၤလီၤ, လီၤဂာ်ကတိၤတၢ်ဒီးယၤ, မုၢ်ကတၢၢ်ဖီၣ်ဟုယၤ, လ လၢတၢ်အဲၣ်ကဒုးဖီလာ်, မုၢ်မၤ တၢ်မုၢ်ဘၣ်ယၤဒိၣ်မး, ယတပျံၤ မုၢ်နံၤကဟဲတဖၣ်, ကွၢ်ကွၢ်ယၤ, ယ့ၣ်ၡူးဆှၢယတၢ်လဲၤ, ဟံးယစု ဖဲကလံၤမုၢ်အူဆူၣ်, ယလဲၤဒီး တၢ်သုးမုၢ်ဂီၤမုၢ်ယွၤ, ယတပျံၤ မုၢ်နံၤကဟဲတဖၣ်, ပှၤကွၢ်ယၤ, ယ့ၣ်ၡူးဆှၢယတၢ်လဲၤ, ဟံးယစု ဖဲကလံၤမုၢ်အူဆူၣ်, ယလဲၤဒီး တၢ်သုးမုၢ်ဂီၤမုၢ်ယွၤ, ယလဲၤဒီး တၢ်သုးမုၢ်ဂီၤမုၢ်ယွၤ. ထီၣ်တစဲးဧါ, အမါ ထီၣ်တစဲး, မၤမၤတဘၣ်ဒံး ထီၣ်တထီၣ်တသ့ၣ်ညါနီၤ မၤသးလီၤနီၤ, တၢ်အိၣ်လီၤတဲာ် ညီညီဖိလီၤဒုး ပသးဘၣ်ညီ ကဲက့ၤမၤသး ဖဲယထံၣ်မုၢ်ဂီၤတၢ်ကပီၤ ယသ့ၣ်ညါကစၢ်အိၣ်ဒီးယၤ, အိၣ်ဒီးယၤ, လဲၤဒီးယၤ, ကွၢ်လီၤယၤတမံခ့ဘၣ်, ယထံၣ်အီၤလၢယသး, ဒီးလီၤ, ဖဲယထံၣ်မုၢ်ဂီၤတၢ်ကပီၤ ယသ့ၣ်ညါကစၢ်အိၣ်ဒီးယၤ, အိၣ်ဒီးယၤ, လဲၤဒီးယၤ, ကွၢ်လီၤယၤတမံခ့ဘၣ်, ယထံၣ်အီၤလၢယသး, ကဲပသးစၢ်န့ၣ် ဖဲယထံၣ်မုၢ်ဂီၤတၢ်ကပီၤ, ယသ့ၣ်ညါကစၢ်အိၣ်ဒီးယၤ, အိၣ်ဒီးယၤ, လဲၤဒီးယၤ, ကွၢ်လီၤယၤတမံခ့ဘၣ်, ယထံၣ်အီၤလၢယသး, ခံဆၢတဆၢ ဖဲကလံၤအုထီၣ်ကဖီလီၤ လီၤဂာ်ကတိၤတၢ်ဒီးယၤ, မုၢ်ကတၢၢ်ဖီဟူယၤ, လၢတၢ်အဲၣ်ကဒုဖီလာ်, မုၢ်မၤ တၢ်မုၢ်ဘၣ်ယၤဒိၣ်မး, သီလီၤ ဖဲကလံၤအုထီၣ်ကဖီလီၤ, ဖဲကလံၤအုထီၣ်ကဖီလီၤ, လီၤဂာ်ကတိၤတၢ်ဒီးယၤ, မုၢ်ကတၢၢ်ဖီဟူယၤ, လၢတၢ်အဲၣ်ကဒုဖီလာ်, မုၢ်မၤ တၢ်မုၢ်ဘၣ်ယၤဒိၣ်မး, န့ၣ်ယၤခံဆၢ မၤသးခံဆၢမၤပကလဲၤခရံာ်နီၤ, ဖဲယထံၣ်ဒီး တုၤခံဆၢတဆၢနီၤ, ပကမၤဒီးတၢ်ဒ့ဝဲဒၣ်ပကနၣ်နီၤ. ဖဲယထံၣ်မုၢ်ဂီၤတၢ်ကပီၤ, ယသ့ၣ်ညါကစၢ်အိၣ်ဒီးယၤ, အိၣ်ဒီးယၤ, လဲၤဒီးယၤ, ကွၢ်လီၤယၤတမံခ့ဘၣ်, ယထံၣ်အီၤလၢယသး, ဖဲ တၢ်အဲၣ်ကဒုးဖီလာ်, မုာ်မး, တၢ်မုာ်မးယၤဒိၣ်မး. န့ၣ်လီၤနီၤ တန့ၣ်, ကဲ ပလဲၤပလဲၤခိၣ်ဒီး ယတပျံၤ မုၢ်နံၤကဟဲတဖၣ်, ပှၤကွၢ်ယၤ, ယ့ၣ်ၡူးဆှၢယတၢ်လ့, ဟံးယစု, ဖဲကလံၤမုၢ်အူဆူၣ် ယလဲၤဒီး တၢ်သုးမုၢ်ဂီၢ်မုၢ်ယွၤ, ယတပျံၤ မုၢ်နံၤကဟဲတဖၣ်, ပှၤကွၢ်ယၤ, ယ့ၣ်ၡူးဆှၢယတၢ်လ့, ဟံးယစု, ဖဲကလံၤမုၢ်အူဆူၣ်, ယလဲၤဒီး တၢ်သုးမုၢ်ဂီၢ်မုၢ်ယွၤ, မၤခိၣ်ဒီးသီလီၤ, ယတပျံၤ, ယတပျံၤ, မုၢ်နံၤကဟဲတဖၣ်, ပှၤကွၢ်ယၤ, ယ့ၣ်ၡူးဆှၢယတၢ်လ့, ဟံးယစု, ဖဲကလံၤမုၢ်အူဆူၣ်, ယလဲၤဒီး တၢ်သုးမုၢ်ဂီၢ်မုၢ်ယွၤ, ယလဲၤဒီး တၢ်သုးမုၢ်ဂီၢ်မုၢ်ယွၤ. ကဲ ပကတဲမ့ၢ် သရၣ်သရၣ်မုၣ်ခံဂၤလၢဟဲလီၤတၢ်သိၣ်လိလံာ်ဘၣ်နၤ, လီၤစ့ ဘၣ်မၢတဲဒၣ် အဝဲသ့ၣ်ပဘၣ်ဟ့ၣ်အမးကျါန့ၣ် တၢ်ကဘၣ်လံာ်တၢ်သးဟံၣ်ပာ်အဃိသတးက့ သးတဲမ့ၢ်စ့ၢ်ကီး လံာ်ပာ်ဒီးပက့ၤဒ့ကီးက့ၤနီၤ. ကဲ ဆၢနသးအံၤလီၤ, စ့စ့လီၤ. ဖိခံဂၤကလုၢ်သီၣ်ကစီဒီဟဲ, ယကွၢ်နီၢ်ဖိပြဲဘၣ်, ဆိကလုၢ်ဘၣ်သီၣ်, စံးဘျုးကစၢ်ယွၤဒိၣ်မးလၢပအိၣ်ဒီးပဖိခံဂၤ လၢအဝဲသ့ၣ်တဖၣ် တီခိၣ်ရိၣ်မဲပှၤ, ဒီးပစံးဘျုးယွၤဒိၣ်မးလၢတနံၤအံၤပဝဲသ့ၣ်တဖၣ် ပတၢ်သးဖိ မ့တမ့ၢ်တၢ်သးလၢ ဒိၣ်ဒိၣ်မုၢ်မုၢ်ဘၣ်ဆၣ် မ့ၢ်တၢ်မၤလၤကပီၤကစၢ်ယွၤဒိၣ်ဒိၣ်မုၢ်မုၢ်လီၤ. ဒီးပစံးဘျုးပပုၢ်သ့ၣ်တဖၣ်လၢအဝဲသ့ၣ်ဒ့န့ၢ်ပှၤတၢ်, ဒီးတနံၤအံၤပဟ့ၣ်လီၤက့ၤတၢ်ဆၢကတီၢ်လၢပှၤပၢ်လီၢ်ဆ့ၣ်နီၤ ကမၤလိကစၢ်ကလုၢ်ကထါ, ဒီးတနံၤအံၤပကဒီးလၢပဆၢခံခါ လၢပဒုးသးဒိၣ်စၢ်ကပီၤထူ, ဒီးပဒုးသးဒိၣ်ယီၤဟၣ်သ့ၣ် အဝဲသ့ၣ်တဖၣ်က့ၤခီဟ့ၣ်နီၤပှၤ, ဒီးတနံၤအံၤပကိးသကိးလၢကစၢ်အမဲာ်ညါပှဲၤဒီး တၢ်သူၣ်ခုသးခု တၢ်သူၣ်စၢၤဆၢသးစၢၤဆၢ လၢတၢ်ရ့လိာ်ပသးဒီးကစၢ်ယွၤလၢအညိကွံာ်တၢ်ခဲလၢာ်အသိးန့ၣ် ပဝဲသ့ၣ်တဖၣ်ပကညိကွံာ် ဖဲဒ်သးဝံၤန့ၣ်နီၤ, တဘျီတၢ်ကကြၢးလီၤ. ဘၣ်ဆၣ်ပကညိကွံာ်သကိးတၢ်သ့ၣ်တဖၣ်အံၤခဲလၢာ် တနံၤအံၤပကမုၢ်လၢ်သကိးလၢပကစၢ်အပူၤန့ၣ် မ့ၢ်တၢ်တခါ လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. မ်ယွၤဆိၣ်ဂ့ၤက့ၤ တနံၤအံၤပဖိသ့ၣ်တဖၣ်လၢအမၤသကိးတၢ်ကိးဂၤဒဲး ဒီးပဝဲလၢသူၣ်ဝံၣ်သးဆၢတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. တနံၤညါအံၤ 2026 အဝဲဆှၢပှၤ ပလဲၤခီဖျိအီၤတလါဘၣ်တလါ, ဒီးအခဲအံၤန့ၣ် ပနုာ်လီၤဘၣ်လၢ 7 လါတလါအပူၤ, ဒီးတကးဒံးဘၣ် ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ လၢပခိၣ်ပနၢ် သုးကျဲၤကတဲာ်ကတီၤန့ၢ်ပှၤန့ၣ် ပဒိးန့ၢ်ဘၣ်ပှဲၤဂ့ၤကလဲာ်, ဒီးပအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤ လၢတၢ်သဘျ့အဃိန့ၣ် ပစံးဘျုးဘၣ်ကစၢ်သးဘိယွၤ, ဒီးဒ်န့ၣ်အသိး ပစံးဘျုးဘၣ်ကစၢ်သးဘိယွၤလၢဟ့ၣ်ပှၤ ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိလီၤ. ဒီးပစံးဘျုးဘၣ်စ့ၢ်ကီးပခိၣ်ပနၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကဖးသကိးကစၢ်သးဘိယွၤအကလုၢ်ကထါ, ပကဖးသကိး တၢ်စံးထီၣ်ပတြၢၤအထါ, တၢ်စံးထီၣ်ပတြၢၤအထါ, ထါစံးထီၣ်ပတြၢၤအယုၢ် 100, ထါစံးထီၣ်ပတြၢၤအယုၢ် 100. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်, ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ဟဲနုာ်လၢပဲတြီ ဒီးတၢ်သးဝံၣ်အဂၢၢ်တဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. အၤမ့ၣ်. အသီတဆၢန့ၣ် ထါစံးထီၣ်ပတြၢၤအယုၢ် 103. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ်, မ်နသုတသးပ့ၤနီၣ်နီတမံၤတဂ့ၤ. မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးအမံၤဒဲး, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကူၣ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ, နဖိသၣ်ခွါထီၣ်က့ၤကဒီးဒ်လံာ်ဧိၤတြၤဧိၤအသိးန့ၣ်လီၤ. ယွၤမၤတၢ်တီတၢ်လိၤ, ဒီးတၢ်စံၣ်ညီၣ်လၢကယဲၢ်ပှၤလၢတၢ်မၤအၢမၤနးအီၤအဂီၢ်လီၤ. ဒီးဘိးဘၣ်သ့ၣ်ညါစီၤမိၤၡ့လၢကျဲကပိာ်, ဒီးပှၤအံၣ်စရ့လးဖိလၢအဖံးတၢ်အမၤတၢ်တဖၣ်လီၤ. ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီ, ဒီးအဘျုးအဖှိၣ်အိၣ်အါမးလီၤ. တသိၣ်ဃီၣ်တၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ပှၤဒ်ပတၢ်သရူးကမၣ်အသိးဘၣ်. အဂ့ၢ်ဒ်အံၤ, တုၤသိးမူခိၣ်ကစီၤထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. ဒ်မုၢ်ထီၣ်တခီယံၤဝဲဒီးမုၢ်နုာ်တခီအသိးန့ၣ်, နဒုးယံၤထီၣ်ပတၢ်သရူးကမၣ်ဒီးပှၤလီၤ. ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမုာ်လီၤ. တၢ်လၢပှၤကညီအံၤ အမုၢ်နံၤမၤအသးဒ်နီၣ်ဧိၤမံၤဧိၤအသိးလီၤ. ဒ်သံၣ်ဧိၤဖီဧိၤလၢပျီပူၤအသိးန့ၣ်, ဟဲထီၣ်ဝဲဒ်န့ၣ်အသိးလီၤ. အဂ့ၢ်ဒ်အံၤ, ကလံၤအူပူၤကွံာ်အလိၤ, ဒီးအလီၢ်တသ့ၣ်ညါလၢၤဘၣ်အီၤဘၣ်. မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤတဖၣ်န့ၣ်, လၢပျၢၤလၢကစၢၢ်လီၤစိၤလီၤထီ, ဒီးအတၢ်တီတၢ်လိၤအိၣ်ဒီးဖိစိၤလံၤစိၤ, လၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤ, ဒီးသ့ၣ်နီၣ်ထီၣ်က့ၤအတၢ်မၤလိာ်, ဒ်သိးအကတိၢ်န့ၢ်ဖံးဃာ်အီၤလီၤ. ယွၤပာ်လီၤအလီၢ်ပစိာ်လၢမူခိၣ်, ဒီးအဘီအမုၢ်န့ၣ် ပၢတၢ်ခဲလၢာ်လီၤ. အကလုၢ်လၢအဂံၢ်ဆူၣ်ဘါဆူၣ်, ဒီးမၤတၢ်, ဒီးကနၣ်အတၢ်ကတိၤအသီၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်အပှၤသုးမုၢ်အခ့အပှၤလၢအမၤဖဲဒၣ်အသးသူဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်တၢ်လၢယွၤတ့လီၤဝဲကိးအမံၤဒဲး, အိၣ်ဝဲလၢအဘီအမုၢ်အပူၤတမံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် 113, ထါစံးထီၣ်ပတြၢၤအယုၢ် 113. စံးထီၣ်ပတြၢၤယွၤတက့ၢ်. စံးထီၣ်ပတြၢၤတၢ် ယွၤအခ့အပှၤသ့ၣ်ဧၢ, စံးထီၣ်ပတြၢၤယွၤအမံၤတက့ၢ်. တုၤဆူညါ မ်ယွၤအမံၤဘၣ်တၢ်စံးထီၣ်ပတြၢၤလီၤထူလီၤယိာ်တက့ၢ်. လၢမုၢ်ထီၣ်တုၤလၢမုၢ်နုာ်န့ၣ်, ယွၤအမံၤမ့ၢ်တၢ်စံးထီၣ်ပတြၢၤအလီၢ်လီၤ. ယွၤအိၣ်ထီၣ်ထီလၢပှၤကိးကလုာ်ဒဲးအဖီခိၣ်လီၤ. အလၤကပီၤအိၣ်ဝဲလၢမူခိၣ်အဖီခိၣ်လီၤ. မ့ၢ်မတၤမၤအသးဒ်ယွၤပကစၢ်အသိး, လၢအအိၣ်ဝဲဆိးဝဲလၢအလီၢ်ထီၣ်ထီန့ၣ်တဂၤလဲၣ်. ဆီၣ်လီၤအသး ဒ်သိးအကကွၢ်လီၤတၢ်လၢမူခိၣ်, ဒီးလၢဟီၣ်ခိၣ်ချၢလီၤ. ဒုးထီၣ်ထီပှၤဖှီၣ်ဘၣ်ယာ်လၢဟီၣ်ခိၣ်အကမုာ်အပူၤ, ပာ်ထီၣ်ထီပှၤဖှီၣ်ဖိယာ်ဖိလၢတၢ်ကမှံအပူၤ, ဒ်သိးအကဒုးအိၣ်ဒုးဆူၣ်အီၤဒီးပဒိၣ်ဖးဒိၣ်တဖၣ်, ဒီးအပှၤဂီၢ်မုၢ်ပဒိၣ်ဖးဒိၣ်တဖၣ်လီၤ. ဒုးအိၣ်ဒုးဆိးပိာ်မုၣ်တူၢ်ဖိဒီးအဟံၣ်ဖိ, ဒုးကဲထီၣ်အီၤလၢဖိဒံဖိသၣ်အမိၢ်လၢအသးခုဝဲတဂၤလီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် ထါစံးထီၣ်ပတြၢၤအယုၢ် 117. စံးထီၣ်ပတြၢၤယွၤတက့ၢ်, ပှၤကိးကလုာ်ဒဲးသ့ၣ်ဧၢ, သးဝံၣ်ထီၣ်အီၤတက့ၢ်, ပှၤဂီၢ်မုၢ်ခဲလၢာ်သ့ၣ်ဧၢ. အဂ့ၢ်ဒ်အံၤ, အဘျုးအဖှိၣ်အိၣ်လၢပဖီခိၣ်ဒိၣ်မးလီၤ. ဒီးယွၤအတၢ်မ့ၢ်တၢ်တီအိၣ်ဝဲဆိးဝဲလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် 118. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. မ်အံၣ်စရ့လးစံးခဲကနံၣ်အံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်ပှၤလၢ ခဲအံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်ပှၤလၢအပျံၤယွၤစံးခဲအံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. လၢယဘၣ်တၢ်ကိၢ်တၢ်ဂီၤအပူၤန့ၣ် ယကိးထီၣ်ယွၤလီၤ. ယွၤစံးဆၢယၤ, ဒီးပာ်ယၤလၢအလီၢ်ဖးလဲၢ်အပူၤလီၤ. ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ယွၤအိၣ်လၢယအိၣ်တခီ လၢပှၤမၤစၢၤယၤအကျါလီၤ. မၤသးဒ်န့ၣ်ဒီး ယကထံၣ်ယတၢ်အဲၣ်ဒိး လၢပှၤလၢအသးဟ့ယၤတဖၣ်အလိၤန့ၣ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. ပှၤကလုာ်ခဲလၢာ်အိၣ်ဝးတရံးယၤလီၤ. ယကဒီးတဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. အိၣ်ဝးတရံးယၤ, မ့ၢ်မးအိၣ်ဝးတရံးယၤလီၤ. ယကဒီးတဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. အိၣ်ဝးတရံးယၤဒ်ကွဲဧိၤကနဲဧိၤအသိးန့ၣ်လီၤ. လီၤပံာ်ဝဲဒ်တၢ်ဆှုၣ်အမ့ၣ်အူအသိးန့ၣ်လီၤ. ယကဒီးတဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. နဆီၣ်လီၤယၤနးမး, ဒ်သိးယကလီၤဃံၤဘၣ်ဆၣ်ဒီး ယွၤမၤစၢၤယၤလီၤ. ယွၤမ့ၢ်ယဂံၢ်ယဘါ, ဒီးယတၢ်သးဝံၣ်, ဒီးကဲထီၣ်ဝဲလၢတၢ်အုၣ်က့ၤခီၣ်က့ၤယၤလီၤ. တၢ်သူၣ်ခုသးခု, ဒီးတၢ်အုၣ်က့ၤခီၣ်က့ၤအကလုၢ်န့ၣ် အိၣ်ဝဲလၢပှၤတီပှၤလိၤအဒ့ပူၤလီၤ. ယွၤအစုထွဲမၤတၢ်ဒီးအစိကမီၤလီၤ. ယွၤအစုထွဲထီၣ်ထီဝဲ, ယွၤအစုထွဲမၤတၢ်ဒီးအစိကမီၤလီၤ. ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယွၤသိၣ်ဃီၣ်ယၤနးမးလီၤ. ဘၣ်ဆၣ်ဒီးတဟ့ၣ်လီၤကွံာ်ယၤဆူတၢ်သံဘၣ်. အိးထီၣ်န့ၢ်ယၤလၢတၢ်တီတၢ်လိၤအတြဲၤတဖၣ်တက့ၢ်. ယကလဲၤနုာ်လၢအပူၤ, ယကစံးထီၣ်ပတြၢၤယွၤလီၤ. အအံၤမ့ၢ်ယွၤအတြဲၤလၢပှၤတီပှၤလိၤတဖၣ်ကလဲၤနုာ်လၢအပူၤန့ၣ်လီၤ. ယကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နကနၣ်ယကလုၢ်လံ, ဒီးကဲထီၣ်တၢ်အုၣ်က့ၤခီၣ်က့ၤယၤလီၤ. လၢၢ်လၢပှၤမၤတၢ်ဖိညိကွံာ်ဝဲတဖျၢၣ်န့ၣ် အိၣ်ကဲထီၣ်လၢတၢ်သနၢၣ်အခိၣ်လံ. တၢ်မၤအသးအံၤမ့ၢ်လၢယွၤ, ဒီးမ့ၢ်တၢ်လီၤလးလၢပမဲာ်ညါလီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. အုၣ်က့ၤခီၣ်က့ၤတၢ်ခဲကနံၣ်တက့ၢ်. ယွၤဧၢ, ဒုးဘီၣ်ထီၣ်ညီထီၣ်လၢ်တၢ်ခဲကနံၣ်တက့ၢ်. ယွၤဧၢ, ပှၤလၢဟဲဝဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤတက့ၢ်. ပဆိၣ်ဂ့ၤသုလၢယွၤအဟံၣ်ပူၤလီၤ. ယွၤမ့ၢ်ကစၢ်, ဒီးဒုးကပီၤထီၣ်ဘၣ်လံပှၤလံ. စၢဃာ်တၢ်လုၢ်လၢတၢ်လုၢ်လီၢ်အနၢၤလၢပံၤတဖၣ်န့ၣ်တက့ၢ်. နမ့ၢ်ယကစၢ်, ဒီးယကစံးထီၣ်ပတြၢၤနၤ. နမ့ၢ်ယကစၢ်, ဒီးယကပာ်ထီၣ်ထီနၤလီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. အၤမ့ၣ်. အသီတဆၢန့ၣ် ထါစံးထီၣ်ပတြၢၤယုာ် 146, ထါစံးထီၣ်ပတြၢၤယုာ် 146. စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ် ယကသးဝံၣ်ထီၣ်ယကစၢ်လီၤ. ပဒိၣ်ဖးဒိၣ်သ့, ဒီးပှၤကညီဖိလၢအမၤစၢၤတၢ်တသ့ဘၣ်တဖၣ်န့ၣ် သန့ၤသုသးလၢအီၤတဂ့ၤ. အသးဟးထီၣ်ကွံာ်, ဒီးက့ၤက့ၤဝဲဆူအဟီၣ်ခိၣ်, ဒီးအတၢ်ကူၣ်တၢ်ဖးဟးဂူာ်ဟးဂီၤလၢမုၢ်တနံၤဃီဒၣ်လဲာ်န့ၣ်လီၤ. ပှၤလၢစီၤယၤကိာ်အကစၢ်မ့ၢ်အတၢ်မၤစၢၤအီၤ, ပှၤလၢအသန့ၤအသးလၢယွၤအကစၢ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအတ့လီၤမူခိၣ်, ဒီးဟီၣ်ခိၣ်, ပီၣ်လဲၣ်ဒီးကယဲၢ်တၢ်အိၣ်လၢအပူၤ, လၢအပၢၤဃာ်တၢ်မ့ၢ်တၢ်တီလီၤထူလီၤယိာ်, လၢအစံၣ်ညီၣ်ပှၤဘၣ်တၢ်မၤအၢအီၤအကွီၢ်, လၢအဟ့ၣ်လီၤတၢ်အီၣ်တၢ်အီလၢပှၤတၢ်သးဝံၣ်အသး, ယွၤလၢအမၤထူၣ်ဖျဲးပှၤလၢအဘၣ်တၢ်စၢဃာ်အီၤန့ၣ်လီၤ. ယွၤမၤကပီၤထီၣ်ပှၤမဲာ်ဘျီၣ်, ယွၤဒုးဆၢထၢၣ်ပှၤသကုၤ, ယွၤအဲၣ်ပှၤတီပှၤလိၤ, ယွၤအံးက့ၤကွၢ်က့ၤပှၤတမှံၤ, မၤစၢၤပှၤဖိၣ်ဃဲဒီးပှၤမုၣ်ကမဲလီၤ. မ့မ့ၢ်ပှၤတတီတလိၤအကျဲန့ၣ် မၤဒၢကူဒၢက့ၢ်ဝဲလီၤ. ယွၤကဲစီၤပၤလီၤစိၤလီၤထီ, နကစၢ်စံယိၣ်ဧၢ, အစိၤစိၤဃၣ်ဃၣ်လီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် 149, တၢ်စံးထီၣ်ပတြၢၤ 149, စံးထီၣ်ပတြၢၤယွၤတက့ၢ်. သးဝံၣ်ထီၣ်ယွၤလၢတၢ်သးဝံၣ်အသီ, ဒီးအတၢ်စံးထီၣ်ပတြၢၤလၢအပှၤစီဆှံတၢ်အိၣ်ဖှိၣ်အပူၤန့ၣ်တက့ၢ်. မ်အံၣ်စရ့လးသးခုလၢပှၤတ့လီၤအီၤအပူၤန့ၣ်တက့ၢ်. မ်ပှၤစံယိၣ်ဖိသူၣ်ဖှံသးညီလၢအစီၤပၤအပူၤတက့ၢ်. မ်စံးထီၣ်ပတြၢၤအမံၤလၢတၢ်ဂဲၤကလံၤအပူၤတက့ၢ်. မ်အသးဝံၣ်ထီၣ်အီၤ, ဒီးဒၢဖိဒီးတနၤတက့ၢ်. အဂ့ၢ်ဒ်အံၤ, ဘၣ်ယွၤအသးလၢအပှၤဂီၢ်မုၢ်လီၤ. မၤဃံမၤလၤပှၤအသူၣ်စူၤသးစူၤလၢတၢ်အုၣ်က့ၤခီၣ်က့ၤလီၤ. မ်ပှၤစီဆှံသူၣ်ပိၢ်သးဝးလၢတၢ်လၤကပီၤအပူၤတက့ၢ်. မ်အုၣ်တၢ်လၢအလီၢ်မံအဖီခိၣ်တက့ၢ်. မ်ယွၤအတၢ်စံးထီၣ်ပတြၢၤထီၣ်ထီအိၣ်လၢအကိာ်ပူၤ, ဒီးနးလၢအကနၣ်အ့ၣ်ဝဲခံခီလၢာ်အိၣ်လၢအစုပူၤတက့ၢ်. ဒ်သိးအကမၤဆၢတၢ်အၢလၢပှၤကလုာ်တဖၣ်, ဒီးဟ့ၣ်လီၤတၢ်နးတၢ်ဖှီၣ်လၢပှၤဂီၢ်မုၢ်, ဒ်သိးအကစၢဃာ်စီၤပၤလၢထးသွဲ, ဒီးပဒိၣ်ဖးဒိၣ်လၢပျံၤထး, ဒ်သိးအကမၤတၢ်စံၣ်ညီၣ်ကွဲးအသးလၢအဂီၢ်လီၤ. အန့ၣ်မ့ၢ်တၢ်လၤကပီၤလၢအပှၤစီဆှံခဲလၢာ်အဂီၢ်လီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ကစၢ်သးဘိယွၤဧၢ, တၢ်ဘျုးဒိၣ်နီၢ်မး, စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ခီဖျိလၢကစၢ်ဘျုးတၢ်ဆိၣ်ဂ့ၤထူထူတီတီအဃိန့ၣ်လီၤ. ပနုာ်လီၤဘၣ်လၢ လါ နွံလါတလါအပူၤ, ဒီးတကးဒံးဘၣ် ပဒိးန့ၢ်ဘၣ် တၢ်ခွဲးတၢ်ယာ် တၢ်ဆိၣ်ဂ့ၤအသီသီ လၢကစၢ်သးဘိယွၤဟ့ၣ်သါပှၤ ဒီးအဃိန့ၣ် လၢဆၢကတီၢ်နၣ်ရံၣ်ခဲအံၤန့ၣ် လၢသးတဖျၢၣ်ဃီ ပအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ပအိၣ်ဘၣ်လၢကစၢ်သးဘိယွၤ အဂၢၢ်ပူၤလၢတၢ်သဘျ့အဃိ ပၢ်ဧၢ, စံးဘျုးနၤဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး ဟ့ၣ်ဘၣ်ပဝဲကိးဒံနီၢ်ဂၤဒဲးလၢနီၢ်ခိဂံၢ်ဘါ, နီၢ်သးအဂံၢ်ဘါ, ပနီၢ်ခိအိၣ်လၢကစၢ်သးဘိယွၤအခီၣ်ထံးမဲာ်ညါလံ, ဒီးပတၢ်သးစၢၢ်ဆၢဒီးကစၢ်သးဘိန့ၣ် ကမ့ၢ်ဒၣ်ဝဲ မျးကယၤပဝဲဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤပှၤ, ဒီးကစၢ်သးမုၢ်စီဆှံ မၤတၢ်လၢပဝဲပသူၣ်ကံၢ်ပသးလဲပူၤ ကန့ၢ်ဝဲလၢလၢပှဲၤပှဲၤဖီခိၣ်အဂီၢ် ဆိၣ်ဂ့ၤပှၤ, အဂ့ၢ်ဒ်လဲၣ် ကစၢ်အကလုၢ်ကထါ လၢပကနၢ်ဟူအီၤ ပနၢ်ဟူအီၤဝံၤဒီးသုတဝံၤဝဲဖဲတဂ့ၤ, ပကတိၢ်န့ၢ်အီၤအဂ့ၤကတၢၢ်, ပကမူထွဲအီၤအဂ့ၤကတၢၢ်ဖီခိၣ်အဂီၢ် ဒုးနၢ်ပၢၢ်ပှၤ ဒုးကူၣ်သ့ပှၤစ့ၢ်ကီးန့ၣ်တက့ၢ်. ဒီးဒီတနံၤကျၢၤ ပတၢ်အိၣ်လၢကစၢ်သးဘိယွၤအခီၣ်ထံးမဲာ်ညါအပူၤစ့ၢ်ကီး ဒုးပူၤဖျဲးပှၤ လၢတၢ်မံဆူၣ်မံခံမံသပျ့ၤ ဒီးတၢ်ယီၢ်ဒ့ဆါသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒံး မုၢ်တနံၤညါအံၤ ကစၢ်အဖိလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢက့ၤခီဟ့ၣ်နီၤပှၤ ကစၢ်သးဘိယွၤအကလုၢ်ကထါ ဒုးသ့ၣ်နီၣ်ပှၤ လုၢ်အီၣ်လုၢ်အီပှၤ လၢကစၢ်သးဘိယွၤအကလုၢ်ကထါအပူၤစ့ၢ်ကီး ပၢၤအီၤ ဒုးစံးဒုးကတိၤအီၤ ဒီးဒုးကူၣ်သ့အီၤ တၢ်ဆိကမိၣ်ဆိကမး အမ့ၢ်တၢ်ကူၣ်ထီၣ်ဖးလီၤကိးထံၣ်ကိးမံၤဒဲးအံၤန့ၣ် ကမ့ၢ်ဒၣ်ဝဲ တၢ်ဟဲလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤသးညီမၤစၢၤပှၤန့ၣ်တက့ၢ်. ဒီးပၢ်ဧၢ, ပတၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤသ့ၣ်တဖၣ်စ့ၢ်ကီးန့ၣ် ကမ့ၢ်ဒၣ်ဝဲ တၢ်လုၢ်လၢဘၣ်ကစၢ်သးဘိယွၤအသးအဂီၢ် ဆိၣ်ဂ့ၤသးညီဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဒီတနံၤကျၢၤအတီၢ်ပူၤန့ၣ် ပဘၣ်ဆိးကါစ့ၢ်ကီး စဲးဖီကဟၣ်တၢ်ပီးတၢ်လီသ့ၣ်တဖၣ်, ဒီးပဘၣ်ဆိးကါစ့ၢ်ကီးလီမ့ၣ်အူ, ဒီးပဘၣ်ဆိးကါစ့ၢ်ကီး line connection သ့ၣ်တဖၣ်န့ၣ်လီၤ. တၢ်ခဲလၢာ်ကလဲၤအသးလၢအဂ့ၢ်အဝီ ဘၣ်လီၢ်ဘၣ်စး, ဒီးပမ့ၣ်အူဖးဆါသ့ၣ်တဖၣ်စ့ၢ်ကီး ကဟဲန့ၢ်ပှၤဂ့ၤကျဲၤအဖီခိၣ်, ပ line connection သ့ၣ်တဖၣ်စ့ၢ်ကီး ကဂ့ၤဝဲဂ့ၤကျဲၤ, အဂ့ၢ်ဒ်လဲၣ် ကစၢ်အဖိမုၣ်ဖိခွါတနီၤ အိၣ်ဝဲဒၣ်လၢတၢ်လီၢ်အယံၤ လၢထံဂုၤကီၢ်ဂၤသ့ၣ်တဖၣ်န့ၣ် ကနၢ်ဟူဘၣ်ဝဲဂ့ၤဂ့ၤဘၣ်ဘၣ်, ရှဲရှဲပျီပျီဖီခိၣ်အပၢ်အူသးစူၤလီၤ. ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. အဂ့ၢ်ဒ်လဲၣ် ခီဖျိလၢကစၢ်ဘျုးတၢ်ဆိၣ်ဂ့ၤအဃိ ဒီးပခိၣ်ပနၢ်သ့ၣ်တဖၣ်အံၤ ဒုးအိၣ်ထီၣ်ဝဲဒၣ် လၢပအိၣ်လၢတၢ်လီၢ်ယံၤသ့ၣ်တဖၣ် ပကနၢ်ဟူဘၣ်ကစၢ်သးဘိယွၤအကလုၢ်ကထါ, ပကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခု လၢကစၢ်သးဘိယွၤအအိၣ်အသိးန့ၣ် ပအိၣ်လၢတၢ်လီၢ်ယံၤသ့ၣ်တဖၣ်န့ၣ် ကနၢ်ဟူဘၣ်ဝဲအဂ့ၢ်ဒ်လဲၣ်လီၤ. တဘျီတခီၣ် ပတုၤလၢတၢ်လီၢ်ယံၤအသိးန့ၣ် ပ line connection မံအလီၢ် ဒီးပအိးထီၣ်ဘၣ် ဒီးပနၢ်ဟူဘၣ် ကစၢ်သးဘိယွၤအကလုၢ်ကထါသ့ၣ်တဖၣ်အံၤန့ၣ် ပၢ်ဧၢ, ဒုးမံသူၣ်မံသးပှၤ, ဟ့ၣ်ဂံၢ်ဟ့ၣ်ဘါ ဒုးအိၣ်ဆူၣ် ဒုးအိၣ်ချ့ပှၤ, ဒုးဆူၣ်ထီၣ်ပသးအဂံၢ်ဘါ, ဒုးသးခုပှၤ, ပပလၢၢ်ဘၣ်ပှဲၤ, အဃိပၢ်ဧၢ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီးပခိၣ်ပနၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢသုကျဲၤကတဲာ်ကတီၤန့ၢ်ပှၤ တၢ်ဒ်သိးအံၤ, ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ကစၢ်ဖိမုၣ်သရၣ်မုၣ် လုၢ်ဒိၣ်ပှ့ၤဒိၣ်လၢအံးထွဲကွၢ်ထွဲန့ၢ်ပှၤစဲးဖီကဟၣ်အဃိဒီး ပှၤလၢဒိးန့ၢ်ဘၣ်တၢ်ဂီၤမူဖိမုၣ်ဖိမၢ ပသရၣ်ဒိၣ်သ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်အတၢ်အိၣ်မူ ထူထူတီတီကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပလဲၤတၢ်လၢပဂံၢ်ပဘါတသ့ဘၣ်. ပလဲၤတၢ်သ့ထဲလီၤလၢကစၢ်သးဘိယွၤအဂံၢ်ဘါန့ၣ်လီၤ. အဃိပၢ်ဧၢ, ပဒိးအၢၣ်လီၤက့ၤ ပနၢ်အံၤပဆၢကတီၢ် လၢကစၢ်သးဘိယွၤအစုပူၤလၢလၢပှဲၤပှဲၤလီၤ. အိၣ်ဒီးပှၤ, ပၢၤပှၤ, ဆှၢပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤ လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးခဲအံၤန့ၣ် ပကလဲၤသကိးလၢပတၢ်မၤလိသကိး ကစၢ်သးဘိယွၤအကလုၢ်ကထါအဆၢကတီၢ်န့ၣ်လီၤ. ဒီးပှၤလၢအကတီခိၣ်ရိၣ်မဲပှၤ, ဆှၢပှၤ, ဒုးနၢ်ပၢၢ်ပှၤန့ၣ် မ့ၢ်ဝဲဒၣ်ပသရၣ်ဒိၣ်လီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. မ်ကစၢ်ခရံာ်အတၢ်ဃူတၢ်ဖိး ပၢပဝဲကစၢ်ပှၤမုၣ်ကိးဒံနီၢ်ဂၤဒဲးထူထူတီတီ, ဒီးတနံၤအံၤန့ၣ် ပဝဲသ့ၣ်တဖၣ် ပကမၤလိသကိးကစၢ်ကလုၢ်ကထါတနံၤအံၤဒ် လီၤဆီတစဲး, ဒီးလီၤဆီန့ၣ် ခီဖျိဒဲးတစဲး လၢပတၢ်အိၣ်လၢကစၢ်အမဲာ်ညါ ခီဖျိလၢပမၤလိကစၢ်ကလုၢ်ကထါ လၢနါစိၤ ပတပာ်သူၣ်ပာ်သးအီၤဘၣ်. ဘၣ်ဆၣ်တနံၤအံၤ ပကပာ်သူၣ်ပာ်သးဝဲဒၣ်လံာ်စီဆှံ လၢပကမၤလိသကိးအီၤသ့ၣ်တဖၣ်လီၤ. အိၣ်ဒၣ်ခံဆၢလၢပဝဲသ့ၣ်တဖၣ် ပကဟံးန့ၢ် ဒီးမၤလိဒီးဆိကမိၣ်သက့ လၢတနံၤအံၤတၢ်လၢပဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ် အဘူးကတၢၢ်လၢပဟံၣ်ပဃီ, ဒီးလၢပတၢ်အိၣ်မူပူၤ, ဒီးလၢပဝဲပနီၢ်ကစၢ်စ့ၢ်ကီးန့ၣ်လီၤ. ကတိၤဒိ 13 အဆၢဖိ 24, ကတိၤဒိ 23 အဆၢဖိ, ကတိၤဒိ 13 အဆၢဖိ 24, ပမ့ၢ်ထံၣ်ဒီး ပကဖးသကိး, ဒီးခံဆၢတဆၢန့ၣ်မ့ၢ်ဒၣ် ကတိၤဒိ 15, 31 န့ၣ်လီၤ. ပကဖးသကိးတဲဒၣ်ဒ်လဲၣ်. ပှၤလၢအတမၤဘၣ်ဒီး ယကိးသုကမၤ, ကတိၤဒိ 13:24 တဲလဲၣ်, ပှၤလၢအတမၤဘၣ်ဒီးနီၣ်တီၢ်န့ၣ် သးဟ့အဖိခွါလီၤ. မ့မ့ၢ်ပှၤလၢအအဲၣ်အီၤန့ၣ် သိၣ်ဃီၣ်အီၤသပှၢ်တၢၢ်လီၤ. ခံဆၢတဆၢန့ၣ် ကတိၤဒိ 15, 31 တဲဝဲဒၣ်ဒ်လဲၣ်. ကတိၤဒိ 15, 31 တဲလဲၣ်, ပှၤအနၢ်လၢအဒိကနၣ်တၢ်မူအတၢ်သိၣ်ဃီၣ်န့ၣ် ကအိၣ်ဝဲဆိးဝဲလၢပှၤကူၣ်တၢ်သ့အကျါလီၤ. တနံၤညါအံၤ ပကဟံးန့ၢ်မၤလိသကိးလံာ်စီဆှံခံဆၢ, ဒီးတနံၤညါအံၤတၢ်ဘၣ်ထွဲလိာ်အသး, ဒီးတနံၤညါအံၤ ဒ်ယွၤသးစီဆှံ လၢကစၢ်ခရံာ်ပာ်တ့ၢ်န့ၢ်ပှၤကဒုးနၢ်ပၢၢ်ပှၤ, ဒီးဒိၣ်ကတၢၢ်ဒ်ပဝဲသ့ၣ်တဖၣ်ပတၢ်မ့ၢ်တၢ်, ပဟံၣ်ဖိဃီဖိအတၢ်မ့ၢ်တၢ် ကဂ့ၤထီၣ် ဂ့ၤထီၣ်အဂီၢ်စ့ၢ်ကီးန့ၣ်လီၤ. အဃိပဝဲသ့ၣ်တဖၣ် အဆိကတၢၢ် တၢ်မၤလိကစၢ်ကလုၢ်ကထါအခိၣ်တီန့ၣ် ယအဲၣ်ဒိးဟ့ၣ်ဝဲဒၣ်ဒ်အံၤလီၤ. တၢ်ကူၣ်သ့ဘၣ်ဃးတၢ်ပၢၤပတၢ်သးကွံ, တၢ်ကူၣ်သ့ဘၣ်ဃးတၢ်ပၢၤပတၢ်သးကွံ, တၢ်လၢပဝဲလၢအမ့ၢ်ကစၢ်ဖိမုၣ်ဖိခွါဖဲ ဖိသၣ်ဆံး, ဒီးပဝဲန့ၣ်ဖဲခီဖျိပူၤလီၤန့ၣ်, တၢ်လၢပဖိသၣ်ခါန့ၣ် ပတၢ်သးကွံဒိၣ်မ့ၢ်ဆံးလဲၣ်. ဘၣ်မနုၤလဲၣ်ဆိ ပဆံး ဒီးပဖိဆံးသ့ၣ်တဖၣ်က့ၤပကွၢ်, အဝဲသ့ၣ်န့ၣ် နမ့ၢ်ဟ့ၣ်အီၤသကြားလုံးတဖျၢၣ်န့ၣ် အဝဲသ့ၣ်ဃ့ဒၣ်ဟ့ၣ်ယၤခံဖျၢၣ်, ဒီးပဟ့ၣ်အီၤအစုဖိခံခီ တဂၤတဖျၢၣ်န့ၣ်ဘၣ်မနုၤလဲၣ် အဝဲသ့ၣ် သးမံလီၤ. အကိာ်ပူၤမံပှဲၤန့ၣ်ဘၣ်မနုၤလဲၣ်, အသးမံလီၤ. ဘၣ်ဆၣ် တၢ်လၢပတပာ်သူၣ်ပာ်သးတခါန့ၣ် ပှၤကညီတဂၤန့ၣ် တုၤဒိၣ်ထီၣ်န့ၣ် တဲဝဲဒၣ် အတၢ်သးကွံစ့ၢ်ကီး အါထီၣ် အါထီၣ်ဝဲဒၣ်အဃိန့ၣ် ပကဘၣ်သ့ပၢၤက့ၤ, ပကဘၣ်သ့ပၢၤက့ၤ ပတၢ်သးကွံသ့ၣ်တဖၣ်အံၤ, ဒီးပကဘၣ် control က့ၤအီၤ မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. အဃိန့ၣ် တနံၤအံၤလံာ်စီဆှံသိၣ်လိပဝဲသ့ၣ်တဖၣ် ဘၣ်သ့ၣ်သ့ၣ်ထံကီၢ်တနီၤနီၤဒုး တၢ်သိၣ်တၢ်သီတခါအံၤဒ်အဝဲသ့ၣ်တမၤဝဲဘၣ်, ဒီးတကဲဝဲဘၣ်. ဘၣ်ဆၣ် လံာ်စီဆှံပူၤ အိၣ်ဝဲဒၣ်သပှၢ်ပှၢ်အဃိန့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ် ဖဲလံာ်ကတိၤဒိ အဆၢဖးဒိၣ် 13, 24 န့ၣ်တဲဒၣ် ပှၤလၢအတမၤဘၣ်ဒီးနီၣ်တီၢ် ပဝဲလၢဆ့ၣ်နီၤဖဲ ပဘၣ်တီၢ်ပူၤဧါ, ခဲဒ်မတၤမးတတီၢ်ပူၤဘၣ်န့ၣ်, ဘၣ်ဆၣ်ပတီၢ် ပဘၣ်တီၢ်ပူၤဧါ, ဘၣ်တီၢ်လၢနီၤ, အန့ၣ်ပမ့ၢ်တဘၣ်တီၢ် မ့ၢ်တသ့ၣ်ညါဒံးတၢ် ပတီၢ်ပူၤပှၤဂၤ ဘၣ်မနုၤအဃိ ပဘၣ်တီၢ်ဒီး ဘၣ်မနုၤအဃိပတီၢ်ပှၤဂၤလဲၣ်. တၢ်အဂ့ၢ်ခဲအိၣ်ဧါ. ပဘၣ်တီၢ်ခါန့ၣ် ဘၣ်မနုၤအဃိလဲၣ်. နါစိၤဒ်ပှၤတတီၢ်ဘၣ်န့ၣ်, အကြောင်းမဲ့ဒ်ပှၤတတီၢ်ဘၣ် ကမ့ၢ်လၢတၢ်ဂ့ၢ် အိၣ်ဝဲဒၣ်တခါခါလီၤ. အဃိန့ၣ် ပဝဲသ့ၣ်တဖၣ် ယသ့ၣ်နီၣ်ထီၣ်က့ၤ ဖဲအိၣ်ဘှံးနံၤ Sunday School ထီၣ်အဆၢကတီၢ် ယတလဲၤထီၣ် Sunday School ဖဲဒီး ယၤဒီးသကိးခံဂၤပာ်အဖီၣ်ညါလၢထံကျိ, လၢဟံၣ်လီၢ်ခံထံကျိ, ဖဲန့ၣ်အပၢ်ဟဲက့ၤတဲဒၣ် ထံၣ်ပှၤ ဟဲက့ၤစိာ်နီၣ်က့တဘိ ဒီးတချုးတီၢ်ယၤန့ၣ် သုကွၢ်ယၤနၤ ဘၣ်မနုၤအဃိယတီၢ်နၤလဲၣ်. ဖီၣ်ညါလၢအိၣ်ဘှံးနံၤအဃိ, ဘၣ်မနုၤအဃိယတီၢ်နၤလဲၣ်, မ့ၢ်လၢတထီၣ် Sunday School အဃိ. ဒီးတုၤလၢပကဘၣ်တီၢ်ဘျီန့ၣ် ပသးန့ၣ်မၤသးဒ်လဲၣ်. ပတပျံၤ, ပျံၤ. အဃိန့ၣ် တနံၤအံၤပထံသရၣ်ဒိၣ်ထူစီဒ်တဲဝဲဒၣ် ဖဲသးဆံးဒံးအခါန့ၣ် သးမိၢ်သးပၢ်မ့ၢ်တီၢ်သးခီဖျိလၢသးပျံၤအဃိ သးအိၣ်ခးလၢလၢဖိ, သးအိၣ်ဝဲဒၣ်ခးလၢလၢဖိစီ အဝဲသ့ၣ်မ့ၢ်တီၢ်သးဘၣ် သးဆိမ့ၢ်ဘၣ်လီၤ တစဲးဖိလီၤန့ၣ်ဘၣ်မနုၤလဲၣ်, ကကိညါ ဘၣ်ဆၣ်သးသ့ၣ်ညါကမၣ်, ဖဲသးအိၣ်ယံၤဒီးနီၣ်ချ့ခါန့ၣ် နီၣ်ဖျ့အီၤန့ၣ် ဘၣ်သးလၢအစီၣ်ဒီး ပူၤဆါ, ဖဲလီၤသးသဘီဘၣ်, နီၣ်ဖျ့လီၢ်ခံသးမိၢ်သးပၢ်မ့ၢ်စံၣ်ညီၣ်သးန့ၣ် မ့ၢ်သးတီၢ်သးလီၤ သးလဲၤကးတံာ်လၢအခီၣ်ထံး, နလဲၤကးတံာ်လၢအခီၣ်ထံးဘျီဘၣ်မနုၤလဲၣ် နီၣ်တီၢ်ဘၣ်နၤလၢအခီၣ်ထံးလီၤစိ ဘၣ်နၤသဲသးစဲ, အဃိနီၣ်တီၢ်ဒီး တၢ်သိၣ်ဃီၣ်န့ၣ် လိၣ်စဲဃဲဧါ. ဖိသၣ်တနီၤနီၤ နတီၢ်တန့ၢ်ဘၣ်, ထံကီၢ်တနီၤနီၤ တၢ်သိၣ်တၢ်သီန့ၣ်, ဘၣ်ဆၣ်ယဆိကမိၣ်ပဝဲသ့ၣ်ဒ်ပဘၣ်တီၢ်ပူၤကိးဂၤဒဲး, ဒီးပတီၢ်စ့ၢ်ကီးဝဲဒၣ် ပဖိပလံၤ, ဒီးပှၤလၢအဆံးန့ၢ်ပဝဲသ့ၣ်တဖၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ်အံၤ ပတဲပကကွၢ်အဘူးအဒိၣ်, အဒိအဘူးကတၢၢ်ခဲအံၤ ကၠိကထီၣ်လီၤ. ခဲအံၤ ဖိသၣ်မိၢ်ပၢ်သ့ၣ်တဖၣ် ဘၣ်မနုၤလဲၣ်ဆိုရင် ခဲအံၤထံၣ်လၢပဖိသ့ၣ်တဖၣ် အဝဲသ့ၣ်တဖၣ်ဟဲက့ၤဃ့တၢ်, ထံၣ်ဝဲဒၣ်အသကိးလၢနဂၤအထၢၣ်ဖိ, ထံၣ်ဝဲဒၣ်အ uniform ဖိ, ဒီးထံၣ်ဝဲဒၣ်အတၢ်ပီးတၢ်လီသ့ၣ်တဖၣ်လၢအပၢ်ပှ့ၤန့ၢ်အဒ်အံၤ, ပှ့ၤန့ၢ်အဒ်န့ၣ်, ဆိုတော့ အဝဲသ့ၣ်အမဲာ်ချံထံၣ်တၢ်, ဒီးအဝဲသ့ၣ်တဖၣ်သးလီတၢ်, အဃိ ပထံၣ်ဘၣ်ဝဲဒၣ် ခီဖျိလၢ မိၢ်ပၢ်အဂၤဆှၢဝဲဒၣ်အဖိ tuition န့ၣ်, ဒီးတကးဒံးဘၣ် အီကံအီကၤသ့ၣ်တဖၣ် ထီၣ်ဘးအဃိန့ၣ် မိၢ်ပၢ်သ့ၣ်တဖၣ်လူၤဝဲဒၣ်အဖိသ့ၣ်တဖၣ်အတၢ်သးကွံ အတၢ်ဃ့ ထီၣ်ဘးအဃိန့ၣ် ပြဿနာဒ်ကၢ်တစဲး, ဘၣ်ဆၣ်ပှၤလၢ အမိၢ်ပၢ်လူၤ အတၢ်သးကွံ ဒီးအတၢ်သးလီသ့ၣ်တဖၣ်တန့ၢ်န့ၣ် အဝဲသ့ၣ်ထံၣ်က့ၤအမိၢ်ပၢ်သ့ၣ်တဖၣ်လၢတၢ်မနုၤလဲၣ်, အတၢ်တအဲၣ်အီၤဘၣ်, ယကနာ်အီၤဘၣ်, ဒီးထံၣ်အီၤလၢတၢ်မနုၤလဲၣ်, မိၢ်ပၢ်သ့ၣ်တဖၣ်အံၤ အဝဲသ့ၣ်တမၤဃုာ်အီၤဘၣ်ဘျီန့ၣ် အဝဲသ့ၣ်တဖၣ်ဟဲနုာ်လီၤဃုာ်တၢ်မနုၤလဲၣ်န့ၣ် တၢ်သးဆံး, ဟဲနုာ်လီၤဃုာ်တၢ်မနုၤလဲၣ်, လၢအဝဲသ့ၣ်တဖၣ် တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ဟဲပိာ်ထီၣ်ဝဲဒၣ်အခံန့ၣ်လီၤ. အဃိတနံၤအံၤဒ်သိးပဖိသ့ၣ်တဖၣ်အမဲာ်သုတဆံးန့ၣ်ဘၣ်မနုၤလဲၣ်, ပဂုာ်ကျဲးစၢး မၤပှဲၤန့ၢ် အဝဲသ့ၣ်တဖၣ် အတၢ်ဃ့ပှၤတမ့ၢ် ပတမၤပှဲၤန့ၢ်, ပမၤပှဲၤန့ၢ်, စရီအဝဲသ့ၣ်တဖၣ်ဒိၣ်ထီၣ်အတၢ်သးကွံ အတၢ်ဃ့သ့ၣ်တဖၣ် အါထီၣ်အါထီၣ်ဝဲဒၣ်န့ၣ်လီၤ. အဃိန့ၣ် မ့ၢ်တၢ်တခါ ပဘၣ်ပာ်သူၣ်ပာ်သး, ယဆံးဒံးအခါ အပၢ်တဲပၠးပှၤတၢ်တဲ, ဒီးကမ့ၢ်တၢ်အနီၢ်ကီၢ်စဲဃဲလီၤ. တဲဝဲဒၣ်ဖိခွါတဂၤ အိၣ်ဒၣ်ထဲတဂၤလီၤ. ဒီးအဝဲဒၣ်အမိၢ်အပၢ်န့ၣ် အဲၣ်ဒိးလၢဖိခွါတဂၤအံၤကကဲထီၣ်ပှၤကူၣ်သ့ကူၣ်ဘၣ်ဒီးဆှၢဝဲဒၣ်ကၠိန့ၣ် ဆီဒံၣ်တခီန့ၣ် အဝဲသ့ၣ်ဒီဖိ ဒီမိၢ်ဝၤခံဂၤအီၣ်ဝဲဒၣ် တဂၤတက့ၢ်ဖိ ဂီၤခီ, ဟါခီန့ၣ် အီၣ်ဝဲဒၣ် ဆီဒံၣ်တခီန့ၣ် အီၣ်ဝဲတဂၤတက့ၢ်ဖိ, မ့မ့ၢ်တၢ်လၢအဖိလိၣ်န့ၣ် ဆှၢဝဲဒၣ်ခဲလၢာ်ခဲဆ့, အဖိမံမၢလီၤတၢ်ဒ်သိးဖိတဂၤအံၤအမဲာ်သံဒ်သုတဆံး, အဝဲဒၣ်ဆှၢန့ၢ်ဝဲခဲလၢာ်ခဲဆ့လီၤ. ဒီးနမိၢ်နပၢ်ဧၢ, နပသ့ၣ်နီၣ်နဖိန့ၣ်, ဖဲန့ၣ် သးပှၢ်အံၤန့ၣ် ဒ်သိးအဝဲတဲဝဲအပိာ်စၢ်ယမံၤအီၤ ကမ့ၢ်သးပှၢ်အံၤလီၤ, တၢ်သးပှၢ်မးအဖိစၢ်, တဲအ့ သးသ့ၣ်နီၣ်သးဖိ, သးကဘၣ်လဲၤအိၣ်သကိး, မုၢ်ဂၤန့ၣ်ခီၣ်တ့ၢ်ဆံး ဒီးလဲၤဒီးတၢ်ပှၤဟဲလၢခိန့ၣ် အါတက့ၢ်ပထံၣ်လီၤနီၤ, ဟဲဝံဝဲဒၣ်ဒီး ဟဲဝံဝဲဒၣ် ဆီၣ်တၢ်, ဟဲဆီၣ်ဒီးအဖိတၢ်, အဃိန့ၣ် ပဝဲသ့ၣ်တဖၣ် ပမ့ၢ်တဲက့ၤဒီးပထံၣ်မှံက့ၤဝဲဒၣ် ပမိၢ်ပပၢ်သ့ၣ်တဖၣ် ဖဲပလဲၤထီၣ်လံာ်စီဆှံကၠိ, အဝဲသ့ၣ်တဖၣ် မၤလီၤန့ၢ်ဘၣ်ပရၢဆၢ, အဝဲသ့ၣ်တအီၣ်ယဲၢ်ဘု, ထွါအီၣ်ဒၣ်ဒဲးအစၢ်ဖိတၢ်ဖိ, မ့မ့ၢ်ပဝဲသ့ၣ်တဖၣ်ဆှၢန့ၢ်ပှၤ, ဒီးဟဲထံၣ်ဝဲဒၣ် လၢကၠိန့ၣ် သံကွၢ်ဝဲဒၣ် အခီပညီအဖိခွါအမံၤ, သံကွၢ်ဒၣ်အဖိခွါအမံၤ, အဖိခွါဒၣ် အဝဲထီၣ်ကၠိဒၣ် သးလီဒၣ်အမိၢ်ပၢ်ဆှၢန့ၢ်အီၤထီဘိအဃိန့ၣ် ပှၤဆိကမိၣ်လၢသထ့, ပှၤဆိကမိၣ်လၢပှၤအလၢပှဲၤဒီးအဝဲဒၣ်အိၣ်ဒၣ်စမးကၠၢဖိလီၤ. ဖဲအပၢ်ဟဲထံၣ်ဝဲဒၣ်ဒီး တဲဝဲဒၣ်သကိးသ့ၣ်တဖၣ်, တၢ်သးပှၢ်တဂၤန့ၣ် မ့ၢ်ဟဲတဲအီၤလၢယတအိၣ်ဘၣ်နနၢ်ဟူဧါ. အသကိးကသ့ၣ်ညါတၢ်မနုၤလဲၣ်. ဖဲဘျီန့ၣ် သးပှၢ်ယဟဲတုၤလၢ border, ဒီးတဲဝဲဒၣ်, သံကွၢ်ဝဲဒၣ်အဖိခွါ, တဲဝဲဒၣ်, ဖုဧၢ, နဖိခွါအံၤတအိၣ်ဘၣ်. ဒီးအဖုတၢ်ဝဲသးပှၢ် လဲၤသံကွၢ်ဝဲဒၣ်လၢကၠိ, ကၠိသရၣ်သမါ, ယဖိခွါဟဲထီၣ်ကၠိဧါ. တဲဝဲဒၣ်နတၢ်ဂၤအိၣ်လီၤလၢ border လီၤ. ဖဲန့ၣ်န့ၣ် တၢ်လၢခံသ့ၣ်ညါဝဲဒၣ် လၢအဖိခွါတဲဝဲဒၣ်အသကိးတဂၤ, ဖုသးပှၢ်ဟဲခီတၢ်ယံာ်လံ, ဟဲစိာ်ဒီးတၢ်ဘူၣ်ဖိဒီး ဖိခွါမ့ၢ်ဟဲဒီးကဒီးဝဲဒၣ်, ဒီးကပာ်တ့ၢ်န့ၢ်ဝဲဒၣ်, တဲဝဲဒၣ်, ခဲကမ့ၢ်ဟဲက့ၤဘၣ်ဖုန့ၣ် ပာ်တ့ၢ်, ယပာ်တ့ၢ်န့ၢ်အီၤတၢ်အီၣ်တၢ်အီလၢအဝဲကအီၣ်ဝဲ. ဖဲန့ၣ်အသကိးန့ၣ် အဝဲသးဘၣ်ဒိလၢတဲအဖုဧၢ, နဖိခွါန့ၣ်အိၣ်တၢ်ဟီ, ဘၣ်ဆၣ်တမ့ၢ်ယတဲနၤဒ်အံၤ, တဲဒၣ်, နမ့ၢ်ဟဲန့ၣ် တဲလၢသးတအိၣ်ဘၣ် အမဲာ်ဆှး, တဲဒၣ်နဟဲကၤအီက့ၤ, ဒီးနဟဲလၢပှၤခိခိဖိအအိၣ်စၢ်အဃိန့ၣ်လီၤ. ဖဲန့ၣ်ပၢ်န့ၣ်အသးဘၣ်ဒိ မဲာ်ထံဒ်တထီၣ်, အသးဘၣ်ဒိက့ၤ, စးထီၣ်ဖဲန့ၣ်အပၢ်န့ၣ်ဆါလီၤ. လၢခံန့ၣ်ပၢ်တဂၤအံၤ သံလီၤလၢ တၢ်ဆါတခါအံၤ လၢအသးဘၣ်ဒိယဖိခွါတအဲၣ်ဒိးထံၣ်ယၤဘၣ်. အဃိန့ၣ် အအံၤမ့ၢ်တၢ်တခါလၢပဖးဘၣ်, အဃိန့ၣ်သ့ၣ်နီၣ်ယဝဲၢ်ခွါ ဖဲစးထီၣ်မူၤကၠိၣ် စးထီၣ်ထီၣ်ဝဲမူၤကၠိၣ်အခါန့ၣ် အမိၢ်တဲဝဲဒၣ် နမ့ၢ်သးလဲၤဆှၢအီၤန့ၣ် တဲဝဲဒၣ်က့ၤလဲၤဒီးနီၢ်ကံဒဲး, တဘၣ်ဟဲဆှၢဒီးအီကံညၣ်ပြဲးဒံးစါတဂ့ၤ. အဃိန့ၣ် ပဝဲသ့ၣ်တဖၣ်တၢ်မနုၤလဲၣ်, ဖ ထံၣ်ဘၣ်ဝဲဒၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပဖိသ့ၣ်တဖၣ်ဃ့တၢ်န့ၣ် ဒီးပဝဲသ့ၣ်တဖၣ်စ့ၢ်ကီး ပဆံးတခါ ပကဃ့တၢ်လီၤ. ပမိၢ်ပပၢ်သ့ၣ်တဖၣ် မၤပှဲၤန့ၢ်ပှၤ, မၤပှဲၤန့ၢ်ပှၤ, မၤပှဲၤန့ၢ်ပှၤလီၤ. ဘၣ်ဆၣ်တၢ်လၢပဝဲသ့ၣ်တဖၣ် တၢ်ဃ့သ့ၣ်တဖၣ် လၢပမိၢ်ပၢ်မၤပှဲၤန့ၢ်ပှၤ တနီၤနီၤန့ၣ် တုၤအဝဲသ့ၣ်မၤဝဲတထီၣ်ဘးသ့ၣ်တဖၣ် ကအိၣ်ဝဲဒၣ်စ့ၢ်ကီး လၢပတၢ်ဃ့သ့ၣ်တဖၣ်အကျါန့ၣ်လီၤ. အဃိန့ၣ် ပအဲၣ်ဒိးမၤဂ့ၤပဖိ, အဝဲသ့ၣ်တဖၣ်ပအဲၣ်ဒိးမၤပှဲၤ အဝဲသ့ၣ်တဖၣ်အတၢ်လိၣ်န့ၣ်လီၤ. ဘၣ်ဆၣ်အါဘျီ တၢ်လၢပတပာ်သူၣ်ပာ်သးန့ၣ် ပဆှၢကမၣ်ဘၣ် အဝဲသ့ၣ်တဖၣ်အတၢ်ဃ့သ့ၣ်တဖၣ် ခီဖျိလၢပမၤပှဲၤန့ၢ်အီၤန့ၣ်လီၤ. အဃိန့ၣ် မၤကယဖးဘၣ်တၢ်ကွဲးတခါ, ဖိသၣ်တဂၤ, အဖိသၣ်လၢသးစၢ်တဂၤန့ၣ် ဝဲဒၣ်ပှၤကစံၣ်ညီၣ်သံအီၤလီၤ. ပှၤကစံၣ်ညီၣ်သံအီၤ, ဖဲန့ၣ်ပှၤတဲအီၤဒၣ်, သုအဲၣ်ဒိးတဲသ့ၣ်ကွဲးသ့ၣ်တၢ်မနုၤအိၣ်လဲၣ်. ဖဲန့ၣ်အဝဲတဲဟ့ၣ်ယၤဘီဖဲတဘိဒီးလံာ်ဖိတက့လီၤ. ကမၢကမၣ်, ပှၤကမၢကမၣ်ခဲလၢာ်. ပှၤအဂၤဒ်န့ၣ် ဃ့တၢ်လၢအဂၤ, ဖဲန့ၣ်အဝဲဒၣ်ကွဲးဒၣ်လံာ်တဘ့ၣ်, က့ၤဆှၢန့ၢ်ယမိၢ် ဒီးတဲဝဲဒၣ်, ယဲတဂၤလဲၤဆှၢန့ၢ်ဝဲဒၣ်အမိၢ်တဂၤဒီး အမိၢ်တဂၤဖးဖးလံာ် ဖးဘျီဃီန့ၣ်အဝဲဒၣ် အခံလီၤဃံၤလၢတၢ်ကပၤဒီးသံလီၤ. ဖးလံာ်တဘ့ၣ်ဒီး လီၤဃံၤသံလီၤ. ဖဲလီၤယဲတဂၤအံၤကွၢ်ဝဲဒၣ်, တၢ်တခါအံၤဒုး မ့ၢ်တၢ်မနုၤလံာ်လဲၣ်. ဖဲန့ၣ်ဖးကွၢ်ဝဲဒၣ်တဲလဲၣ်, အမိၢ်ဧၢ, ယဆံးဒံးအခါ ယဟဲက့ၤစိာ်ခူသူၣ် ပှၤတၢ်ဖိတၢ်လံၤန့ၣ်, ဖဲအပၢ်ဃးယၤန့ၣ် ဘၣ်မနုၤတဲ, အိ ဖိသၣ်လီၤ, အသးတဆါဒံးဘၣ်, တသ့ၣ်ညါတၢ်နီတမံၤ, လဲၤဃါဖိသၣ်တဂ့ၤ, ဘၣ်မနုၤနဒီတဒၢယၤဒ်သိး တၢ်မ့ၢ်တၢ်တီသ့ၣ်တဖၣ်အံၤ သုတသ့ၣ်ညါလဲၣ်. ဒီးယဟဲက့ၤစိာ်ပှၤလံာ်ယီၢ်ခီၣ်သ့ၣ်တဖၣ်အံၤ တဲ အိ ယသကိးဟ့ၣ်ယၤလီၤ. ဖဲအပၢ်တဲယၤန့ၣ်, နတဲ အိ ဖိသၣ်လီၤ, ကနၢ်ပၢၢ်ဒံးဒၣ်ခဲလၢာ် ပကမၤကယီကယီ, ဘၣ်မနုၤအဃိနပှ့ၤယၤ လၢယကဂဲၤဆၢထၢၣ်လၢကျဲကမၣ်လဲၣ်. အနီၢ်ခံန့ၣ်, ဖဲမုၢ်ဆ့ၣ်ပှၤကစံၣ်ညီၣ်သံယၤလီၤ. အနီၢ်ကြၢးအမိၢ်, ယမ့ၢ်သံဒီးနကြၢးသံစ့ၢ်ကီး လၢယၤတဘျီဃီန့ၣ်လီၤ. အဃိန့ၣ် အဝဲကွဲးလၢတၢ်ပျၢ် မ်လံာ်ဒ်အံၤသ့ၣ်တဖၣ်န့ၣ် မိၢ်သ့ၣ်တဖၣ်ဖးဘၣ်, ပၢ်သ့ၣ်တဖၣ်ဖးဘၣ်အါအါတက့ၢ်. အဃိန့ၣ် မ့ၢ်တၢ်တခါလၢ ပဝဲသ့ၣ်တဖၣ် ပဘၣ်ဆိကမိၣ်က့ၤ လၢဆၢကတီၢ်ဒီးနၣ်ရံၣ်အခံလီၤ. အဃိန့ၣ် ပကကွၢ်ဖဲ 1 ၡမူၤအ့လး ဒ်တၢ်မၤလၢလံာ်စီဆှံအသိးန့ၣ်, 1 ၡမူၤအ့လးအဆၢဖးဒိၣ် 2, အဆၢဖိ 22 တုၤလၢ 25, 1 ၡမူၤအ့လး 22 အဆၢဖိ 22, 1 ၡမူၤအ့လး 2 အဆၢဖိ 22 တုၤလၢ 25 န့ၣ်, ပကဖးကွၢ် လံာ်စီဆှံတၢ်မ့ၢ်တၢ်, ဒီးတနံၤအံၤပဝဲအီၤန့ၣ် ပကဆိကမိၣ် အါတက့ၢ် ပဝဲသ့ၣ်တဖၣ် ပမ့ၢ်ဖးလံာ်စီဆှံ ပတထံၣ်လီၤပသးဘၣ်, ဖးထံၣ်လီၤ အ့ အဝဲမ့ၢ်, အ့ အဝဲန့ၣ်, ပတထံၣ်လီၤပသးနီတဘျီ, ပကထံၣ်လီၤပသး လၢတနံၤညါအံၤ ပတၢ်ဖးဟံးန့ၢ်ကစၢ်ကလုၢ်ကထါ တဲဝဲဒၣ်ဒ်လဲၣ်. စီၤအ့လံန့ၣ် အသးပှၢ်တ့ၢ်ဒိၣ်မးလီၤ. ဒီးနၢ်ဟူဝဲလၢကယဲၢ်တၢ်လၢအဖိခွါတဖၣ် မၤဝဲလၢအံၣ်စရ့လးခဲလၢာ်အကျါ, လၢအမံဃုာ်ဒီးပိာ်မုၣ်တဖၣ် လၢအမၤတၢ်လၢတၢ်အိၣ်ဖှိၣ်အဒဲအကျဲဆၢန့ၣ်လီၤ. ဒီးအဝဲဒၣ်စံးဘၣ်အီၤ, သုမၤဒ်န့ၣ်ဘၣ်မနုၤလဲၣ်. အဂ့ၢ်ဒ်အံၤ, ယနၢ်ဟူသုမၤတၢ်အၢတဖၣ်လၢပှၤဂီၢ်မုၢ်အံၤခဲလၢာ်လီၤ. မၤတဂ့ၤ, ယဖိခွါသ့ၣ်ဧၢ, အဂ့ၢ်ဒ်အံၤ, တၢ်အကစီၣ်လၢယနၢ်ဟူန့ၣ် တမ့ၢ်ဘၣ်တၢ်အဂ့ၤဘၣ်. သုမၢယွၤအပှၤဂီၢ်မုၢ်လုၢ်သ့ၣ်ခါပတာ်တၢ်လီၤ. ယမၤကမၣ်ဘၣ်ပှၤကညီဒီး ပှၤစံၣ်ညီၣ်ကွီၢ်ကစံၣ်ညီၣ်အီၤလီၤ. မ့မ့ၢ်ပှၤကညီမ့ၢ်မၤကမၣ်ဘၣ်ယွၤဒီး, မ့ၢ်မတၤကတိၤလိာ်ကွီၢ်လၢအဂီၢ်တဂၤလဲၣ်. ဘၣ်ဆၣ်ဒီးတဒိကနၣ်အပၢ်အကလုၢ်ဘၣ်. အဂ့ၢ်ဒ်အံၤ, ယွၤအသးအိၣ်လၢအကမၤသံအီၤလီၤ. ပတထံၣ်ဘၣ်အမိၢ်ဘၣ်ကွၢ်ဖဲ ပတထံၣ်ဘၣ်ဒၣ်အမိၢ်တဂၤဘၣ်. ဒီးတၢ်လၢပၢ်သ့ၣ်တဖၣ်အံၤ ဝံၤဒီးဝံအ့လံန့ၣ် အဝဲမ့ၢ်ပှၤ မၤတၢ်သးခုကစီၣ် မ့ၢ်ဝဲဒၣ်ပှၤလုၢ်တၢ်အဒိၣ်လၢတနံၤတနံၤ ဘၣ်လုၢ်တၢ်အဃိသုကနၣ် အဝဲဟ့ၣ်တၢ်ဆၢကတီၢ်လၢဖိချုးဧါ, ကချုးကစီဒီ ဖျါလၢတၢ်မနုၤလဲၣ် အဖိဒိၣ်ထီၣ်မး, အဝဲဒၣ်ဒီးအဝဲန့ၣ်တသိၣ်တၢ်တမ့ၢ်ဘၣ်နီၤ, တၢ်ကတိၤလၢသူမီၤဒၣ်မၤတဂ့ၤ, ဒီးတၢ်တခါအံၤဒ် အဝဲတြီဝဲကစီဒီ, ဒုးနၢ်ပၢၢ်ဝဲကစီဒီအဃိန့ၣ်, တနံၤညါအံၤ ပဝဲလၢအမ့ၢ်ကစၢ်အဖိမုၣ် ဖိခွါသ့ၣ်တဖၣ် ပဘၣ်ပာ်သူၣ်ပာ်သး, တၢ်လၢတနံၤညါအံၤပဟံၣ်ဖိဃီဖိ, ယဟးလၢဟံၣ်ဖိဃီဖိ အါတက့ၢ်တၢ်ထံကပၤ သရၣ်ဧၢ သ့ၣ်နီၣ်ယဖိခွါ, သ့ၣ်နီၣ်ယဖိမုၣ်လၢတၢ်ထုကဖၣ်, ဖျါလၢအဝဲသ့ၣ်မၤဝဲနၢၤဒံးဧါ, ဖျါလၢဘၣ်မနုၤလဲၣ်, ပဖိဒီးပကစၢ်လီၤဘၣ်မနုၤလဲၣ် ပမၤက့ၤတဘၣ်, ပတနၢၤက့ၤအီၤ, ဒီးအံၤမ့ၢ်တၢ်တခါလၢ သုကနၣ်လၢဟံၣ်ခီဖျိၣ်ဒဲးတအိၣ်ဝဲ, ဝဲပဟံၣ်ပဖိအနၢ်လိၤခဲလၢာ်ခဲဆ့န့ၣ်ကစၢ်လီၤ. အါတက့ၢ်ပဖိ ဒီးပဒူၣ်ဖိထၢဖိကျါန့ၣ်ဘၣ်မနုၤလဲၣ်, တၢ်ဒ်သ့ၣ်တဖၣ်အိၣ်, အဃိန့ၣ်မ့ၢ်တၢ်တခါ လၢဟဲ touch ဘၣ်ယသး ဘၣ်မနုၤလဲၣ်န့ၣ်, တနံၤညါအံၤပဝဲပစံးဒံးအခါန့ၣ်, ယသ့ၣ်နီၣ်ထီၣ်ဒံး ပဒီပုၢ်ဝဲၢ်သ့ၣ်တဖၣ် ဒီးလၢၢ်ဒိၣ်န့ၣ် martial law အိၣ်, 8 နၣ်ရံၣ်န့ၣ်ဘၣ်မနုၤလဲၣ်, ပဘၣ်တဟးလၢတၢ်ချၢနီၤ နဘၣ်တထူတၢ်မံဘၣ်. ယမိၢ် အဝဲတီခိၣ်ရိၣ်မဲပှၤလၢဟါခီတၢ်ဘါ, ပၢ်ဟီန့ၣ်တီခိၣ်ရိၣ်မဲလၢဂီၤခီတၢ်ဘါ ဟါခီ 8 နၣ်ရံၣ် တီဝဲဒၣ်အမိၢ်ဘါယွၤလီၤ. ကဲဃာ်ဝဲဒၣ်ခဲလၢာ်ခဲဆ့ပျံၤသးလီၤ. ဖိသ့ၣ်, သုဟး, သုမၤတၢ် 8 နၣ်ရံၣ်မ့ၢ်ဘၣ်ဒီး သုကဘၣ်ဟဲက့ၤကိးဂၤဒဲးလီၤ. သုဟဲက့ၤမ့ၢ်တတုၤယပံးဃာ်တြဲၤလီၤ. ခးပျးပျးလီၤ. အဃိယဲယမိၢ်န့ၣ် အဝဲတၢ်ကတိၤတခါလၢအါတက့ၢ်ပသူၣ်ဘၣ် ယဲယမၤတၢ်ခးပျးပျးလီၤ. အဃိန့ၣ် အဝဲတၢ်ကတိၤ, အဝဲမၤတၢ်ခးပျးပျးလီၤ. ဘၣ်မနုၤလဲၣ်ဆိ ယဝဲၢ်မုၣ် အဝဲဒၣ် အဝၤဘီၣ်, ဖဲန့ၣ်အခါန့ၣ်ကမ့ၢ်အတၢ်အဲၣ်တီသၢ, ဟဲအိၣ်သကိးတဘျီ, ခံဘျီဘျီတဲဒၣ် ဖိမုၣ်, ဒ်ဒ်ယဲယတကဲဘၣ်, သုပာ်တအိၣ်ဘၣ်, ယမ့ၢ်မုၣ်ကမဲ, ယဘၣ်ဒုးဒိၣ်ထီၣ်သု, ယမၤတၢ်သးခုကစီၣ်, မ့ၢ်သုခီၣ်တလံၣ်ခီၣ်တလဲၢ်မး, ပမဲာ်တဂ့ၤဖျီသုသး ထံၣ်လီၤသးခံဘျီဒံးလီၤ. ဒီး လၢခံယပာ်သးသၢဘျီတဘျီန့ၣ် အတၢ်အဲၣ်တီဟဲအိၣ်သကိးလီၤန့ၣ် အမိၢ်ကိးထံၣ်အီၤ, သုကဖျီသုသး, လၢန့ၣ်တဂၤနာ်က့ ပျိကနဲဘျါကနဲ, သုကဖျီသုသးလၢအဝဲနာ်က့လၢ, နမ့ၢ်ဘၣ်ဖျီန့ၣ်ဖျီလီၤမိၢ်, ဂၤအံၤ ယပာ်သူၣ်ပာ်သး, အဃိန့ၣ် တၢ်တခါအံၤ 8 နၣ်ရံၣ်မ့ၢ်ဘၣ်န့ၣ် ဟဲက့ၤထီၣ်ကွၢ်ဒီး သုမ့ၢ်ဟဲက့ၤထီၣ်ဒ်ပှၤဂၤသုခံလီၤ. ဒီးအဝဲတၢ်နီၢ်ပှၤဂၤတဆံတၢ်တဂၤတမံၤလဲၣ်နီၤ, ဖဲန့ၣ်အခါပဝဲန့ၣ် အဝဲဒိၣ်ထီၣ်အံၤန့ၣ်, ဒီးဒ်န့ၣ်ဆံးသီဒုတၢ်ပှၤအိၣ်သကိးလီၤသးဒ်ကအိၣ်လီၤ နာ်က့ 8 နၣ်ရံၣ်, အဝဲဘါယွၤ ယဝဲၢ်နါကၢ်ဝဲဒၣ် ကိးဆံဆဲးမနုၤပ့းဃာ်ဝဲခံ, တဲဝဲတနၤညါအံၤ မံဒီးဘီဘံၣ်, ဘီဘံၣ်န့ၣ်ပထွံၣ်အိၣ်တဒု, အဝဲမံလၢဃီတခိၣ်, ဆိယသ့ၣ်နီၣ်ဒံး, ယဝဲၢ်ခွါ, အဝဲဒၣ် ဘၣ်မံဝဲဒၣ်လၢဃီတခိၣ်, မ့ၢ်လၢခံမး အဝဲဒၣ်က့ၤအီၣ်က့ၤဒ်လဲၣ်ဆဲးဒ်တသ့ၣ်ညါ, စီၤတၢ်တခါလၢ တနံၤညါအံၤပဖိသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်, တၢ်လၢဖိတဂၤန့ၣ် ပဒူၣ်ဖိထၢဖိ, တနံၤညါအံၤတၢ်လၢဖိသၣ်တဂၤန့ၣ် တဲဒၣ် အအိၣ်ဒီးအမိၢ်အပၢ်တၢ်ဆၢကတီၢ်န့ၣ် အအါကတၢၢ် ဘၣ်ဆၣ်ခီဖျိလၢပဝဲသ့ၣ်တဖၣ် ပတပာ်သူၣ်ပာ်သး လၢတၢ်ဒုးဒိၣ်ထီၣ်အီၤ လၢထူကလုၢ်ယွၤကထါ လၢတၢ်မ့ၢ်တၢ်တီအဃိန့ၣ် 13 နံၣ် မ့ၢ်ဘျဲၣ်န့ၣ် နမၤက့ၤဒ်လဲၣ်မး နသိၣ်တန့ၢ်ဘၣ်. အအံၤသရၣ်ဖးဒိၣ်တဂၤ အတၢ်အုၣ်သး ယနၢ်ဟူခီဖျိလၢယထံၣ်သကိးသရၣ်စိပှဲၤ တၢ်သကိးတဂၤ doctor ဘွဲ့ မၤန့ၢ်ဝဲဒၣ် Christian education သိၣ်လိတၢ်လၢလံာ်စီဆှံကၠိ မၤန့ၢ် doctor ဖဲအဝဲဒၣ်လဲၤမၤလိဝဲဒၣ် doctor ဘွဲ့ တၢ်ဘၣ်လဲၤအိၣ် 9 နံၣ်ညါန့ၣ် အဖိခွါန့ၣ်အိၣ် 13 နံၣ် ဆၢကတီၢ်ဒ်န့ၣ် အရ့ဒိၣ်ကတၢၢ်လီၤ. သ့ၣ်ညါဝဲဒၣ် ဘၣ်ဆၣ်တကပၤန့ၣ် တလဲၤမၤလိတၢ်တသ့. အဖိန့ၣ်နုာ်လီၤဒၣ်လၢ TH အဆၢကတီၢ်န့ၣ် အဝဲဒၣ်ဘၣ်အိၣ်လၢထံဂၤကီၢ်ဂၤ ဒီးအဝဲမၤန့ၢ်ဝဲဒၣ် Christian education မၤန့ၢ်ဝဲဒၣ် doctor ဘွဲ့ လၢဘၣ်ဃးဒီးတၢ်သ့ဒုၣ်ဒိၣ်ဒီးဖိသၣ်, ဘၣ်ဃးဒီးခးတၢ်, တၢ်သ့ပၢဆှၢဒုၣ်ဒိၣ်ဒီးဖိသၣ်သ့ၣ်တဖၣ်, ပှၤကိးတၢ်သိၣ်လိမၤမၤ ဟဲဟ့ၣ်တၢ်သိၣ်လိအါဂ့ၤမးဂ့ၤလီၤ. ဘၣ်ဆၣ်အဖိတဲဝဲတန့ၢ်နီတဘီ, ဟဲက့ၤခါအဖိ 21 နံၣ် တဲဒ်လဲၣ်မးတဲတန့ၢ်, လၢက့ၤအဖိအံၤသံလၢကသံၣ်လီၤ, တၢ်သူကသံၣ်လီၤ. အဃိတဲဝဲဒၣ်ဒ်အံၤ, နဟ့ၣ်တၢ်ဆၢကတီၢ်လၢအဝဲသ့ၣ်အဆံးဒံးအခါ, လၢကလဲၤတၢ်လၢကစၢ်ယွၤအကျဲ မ့တန့ၢ်မ့ၢ်ဒိၣ်ထီၣ်န့ၣ် doctor နာ်က့မၤတသ့ဘၣ်. အဃိဝံၤ အဝဲဒၣ်မ့ၢ်ယွၤအဝံတဂၤ, အထးခိၣ်တၢ်ဆၢက့ၤဝဲဒၣ် မိၢ်နီၢ်ဃါနၤန့ၣ် အ့ ဒ်နဘါထုကဖၣ်အသိး, မ်ယွၤမၤလၢထီၣ်ပှဲၤထီၣ်တက့ၢ် လၢခံတနံၣ် နီၢ်ဃါနၤအဖိအိၣ်လီၤ. ဘၣ်ဆၣ်တၢ်ကတိၤ လၢအဝဲ ပကထံၣ်ဘၣ်ဝဲဒၣ်လၢတၢ်လီၤတူာ်လီၤကာ် လၢတၢ်ဘၣ်ထွဲဒီးအဖိသ့ၣ်တဖၣ်အံၤ မ့ၢ်တၢ်တခါ လၢလီၤသးအုးဒိၣ်မးလၢ အဝဲတသိၣ်ဝဲတမ့ၢ်ဘၣ် တၢ်ကတိၤသ့ၣ်တဖၣ်အံၤလံာ်ကွဲးက့ၤအဃိ ပဖးက့ၤဒီးမၤသးဒ်သိးတဆူၣ်ဘၣ်. သိၣ်ဝဲ နၢ်ဟူဝဲဒၣ်လၢအဖိသ့ၣ်တဖၣ်တၢ်မနုၤလဲၣ်, လဲၤတၢ်တဘၣ်ဘၣ်, တမ့ၢ်ဒ်ကစၢ်ယွၤသးလီအသိးဘၣ်, မၤကမူၣ်, မၤကမၣ်တၢ်, တဲဝဲဒၣ်ဖိသ့ၣ်ဧၢ, သုမၤကမၣ်ပှၤကညီန့ၣ် တၢ်ပျၢ်သုတၢ်ကမၣ်သ့နီၤ. ကစၢ်ယွၤဒ်လဲၣ်မၤကမၣ်အီၤတဂ့ၤ, အဒိၣ်ကတၢၢ်, ပထံၣ်ဘၣ်တၢ်လၢအဖိခံဂၤ, ပထံၣ်ဘၣ်ရၢစၢၤမနုၤညါ, ပှၤဟဲလုၢ်ထီၣ်တၢ် တၢ်လၢတၢ်အီၣ်လၢပှၤလုၢ်ထီၣ်န့ၣ် ပှၤချီအီၤ ပှၤဒုးနၢအီၤလၢကစၢ်ယွၤအလုၢ်မ့ၢ်ဝံၤမး ပှၤလုၢ်တၢ်အဒိၣ် ပှၤနီၤဖးန့ၢ်အီၤသ့ အဝဲသ့ၣ်ဟံးအီၤတၢ်ညၣ်သံကစဲး, ဟဲစီၤလံ, မတၤပှၤတဲတဘူၣ်, ဒီးဖျါသးလၢစိၤဆၢကတီၢ်ဖဲန့ၣ်န့ၣ် ပှၤသးဟ့ဒၣ်လဲာ်တၢ်ဟဲလုၢ်တၢ်လၢကစၢ်ယွၤအအိၣ်န့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် တၢ်ကတိၤလၢတဲဝဲဒၣ်ဖဲ 24 န့ၣ် မၤတဂ့ၤ, တဘၣ်မၤတဂ့ၤန့ၣ် တဲဝဲဒၣ်. အဃိန့ၣ်ပထံၣ်ဘၣ်ဝဲဒၣ်လၢ တဲဝဲတန့ၢ်လၢၤဘၣ်. ဘၣ်မနုၤလဲၣ်ဆိ ပသ့ၣ်ညါအဖိသ့ၣ်တဖၣ်အိၣ်ဒီးဟံၣ်ဒီးဃီအံၤန့ၣ်, အဃိမ့ၢ်တၢ်တခါလၢပဆိကမိၣ်က့ၤအီၤ, တနံၤညါအံၤ တနီၤနီၤ ပဖိပလံၤသ့ၣ်တဖၣ်အ phone တကး မၤဒံးတဘၣ်. တၢ်ဘၣ်မနုၤလဲၣ်ဆိ သရၣ် Billy Graham လၢအဝဲဒၣ်အဃိန့ၣ် သးသမူလၢအကလီၢ်သ့ၣ်တဖၣ် နၢ်ဟူဘၣ်ကစၢ်ယွၤအကလုၢ်ကထါ အိၣ်လၢဟံၣ်မးတချုးဘၣ်, လဲၤလီၤလၢတၢ်သးခုကစီၣ်အဂီၢ် မၤ, မၤသပှၢ်ပှၢ် အဖိလၢအိၣ်တ့ၢ်လၢဟံၣ်, ပနၢ်ဟူဘၣ်လၢ Franklin Graham န့ၣ်, အဝဲဒၣ်အပၢ်အဃိန့ၣ် ပှၤဆီတလဲအိၣ်အဂၤလၢအကလီၢ်တဖၣ်လီၤ. ဘၣ်ဆၣ်အဝဲဒၣ် မ့ၢ်ပှၤတဂၤလၢ ပာ်ခူသူၣ်ဖးထီ အိၣ် တၢ်အီၣ်တၢ် သူကသံၣ်သူကသီ တကးဒံးဘၣ် အဝဲပာ်နီၣ် gangster ဝံၤလံန့ၣ် တၢ်အိၣ်ဖှိၣ်သရၣ် ဘှီက့ၤပှၤသးသမူ ဆှၢက့ၤသးသမူ အဖိန့ၣ်ဒၣ်လဲာ် gangster အပှၤ တလဲစံလီၤ မၤတဘၣ်လီၤ. ဖဲန့ၣ်န့ၣ် အဝဲဒၣ် တတဲဝဲတမ့ၢ်သိၣ်ဝဲကစီဒီး ဘၣ်ဆၣ်သ့ၣ်ညါဝဲဒၣ် တန့ၢ်လၢၤ ဆိဒီး တဘျီန့ၣ် တဲဝဲဒၣ်ဖဲ အဝဲဒၣ်အိၣ်သကိးဝဲဒၣ်ဒီး အပှၤခိၣ်ပှၤနၢ်သ့ၣ်တဖၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် တၢ်မၤသးလၢတၢ်မနုၤလဲၣ်, အဖိခွါန့ၣ် ဟဲက့ၤဒိး motorcycle မၤသီၣ်ကလုၢ်ဖးဒိၣ်ကံ, နအိၣ်ဖှိၣ်ဝဲ, ဝဲမၤသီၣ် cycle ထံ နမၤဒ်လဲၣ်, တၢ်ကီတၢ်ခဲ, ဖဲန့ၣ်သရၣ်သမါသ့ၣ်တဖၣ်ကွၢ်မဲာ်တဘျီတဘျီ နတသိၣ်နဖိအဲၣ်ဘၣ်, တၢ်ကတိၤတနီၤနီၤတလိၣ်နတဲဘၣ်နီၤ, နကွၢ်လီၤဝဲမဲာ်တဘျီန့ၣ် ဖျါဒ်သိးလီၤ, နကတိၤတၢ်နတသိၣ်နဖိအဲၣ်, ဖဲန့ၣ်အဝဲဒၣ်ဟဲက့ၤအမဲာ်ဒီးဆံး, နီတခံတိာ်ပာ်ဒီး ဖဲန့ၣ် Franklin နီၢ် Billy Graham န့ၣ် အသးဒိၣ်ဒၣ်ဖဲန့ၣ်, အဃိတဘျီတၢ်အိၣ်ဖှိၣ်သရၣ်လၢထိအဖိန့ၣ်ကမ့ၢ်လီၤ, နီၢ်တဘျီလၢတၢ်အိၣ်ဖှိၣ်သရၣ်အဖိထိတၢ်အိၣ်ဖှိၣ်သရၣ်န့ၣ် အိၣ်လီၤ, တဘျီလၢအပျဲၢ်ဘီၣ်ထိတၢ်အိၣ်ဖှိၣ်သရၣ်လဲၣ် အိၣ်လီၤ, ပှဲၤကွၢ်ကိၣ်ရှ့ကံ တဲဒၣ်တၢ်ကွၢ်တၢ်အိၣ်ဖှိၣ်သရၣ်ကလီၤသးကညီၤပသ့အီၤ, ဘၣ်မနုၤ, တၢ်အိၣ်ဖှိၣ်သရၣ်လီၤသးကညီၤဘၣ်လီၤ, တဲဝဲဒၣ်ဒ် တၢ်လဲၤတဲာ်န့ၢ်အီၤသိၣ်မိၢ်, အဘျီအပျဲၢ်တဂၤတဲတဲတဲအီၤတၢ်ဒ်ဘျီ ထိပသံတၢ်အိၣ်ဖှိၣ်သရၣ်, အဘျီသးဒီးဒီးကးသးဒီးပသးကးသးမၤတ့ၢ်န့ၣ်တဘူၣ်. အဃိန့ၣ် တနံၤညါအံၤပထံၣ်ဘၣ်လၢတၢ်မနုၤလဲၣ်, မ့ၢ်အဝဲဒၣ်န့ၣ် သးဒိၣ် ဘၣ်ဆၣ်တၢ်လၢသရၣ်ဖးဒိၣ် Billy Graham အဝဲဒၣ်တၢ်လီၤဆီတခါအဃိန့ၣ် ယဲယပာ်လီၤသး ယခ့ယထံၣ်သရၣ်သမါတနီၤဒုးဖျဲးမးဖျဲး ဒီးအဝဲသ့ၣ်တဖၣ်စိာ်ဝဲဒၣ် ဒ်သိးက့ media ဘၣ်ဃးဒီး စိာ်ဝဲဒၣ် iPad သ့ၣ်, စိာ်ဝဲဒၣ်ဒီးဘၣ်ဃးဒီးဒဂ့ၤ, ဘၣ်ဆၣ်သရၣ် Billy Graham တုၤလၢအသံတစုထံၣ်စိာ်လီၤလံာ်စီဆှံလီၤ. စိာ်ဒၣ်လံာ်စီဆှံလီၤ. ဒီးပထံၣ်ဘၣ်အဝဲဒၣ် အလံာ်စီဆှံတဘ့ၣ်ဒုးဖးဝဲဒၣ်လီၤကလဲာ်. အဃိန့ၣ် အဝဲဒၣ်သးဒိၣ်တၢ်ဘၣ်ဆၣ် တချုးလၢအလဲၤလၢအဖိခွါအအိၣ်န့ၣ် တဲဝဲဒၣ်ဒ် ကစၢ်ယွၤဧၢ, မ်ယဖိခွါထံၣ်နတၢ်အဲၣ်လၢယပူၤဒ်ယဲ ယဘၣ်သူၣ်ဘၣ်သး, မ့ၢ်မနုၤလဲၣ်န့ၣ် မမၤမးတဘၣ်လၢၤန့ၣ် ပမၤမးတသ့လၢၤ. လၢဟံၣ်ပူၤပဖိပတိၢ် ပတသိၣ်တမံၤအသိၣ်, သိၣ်မးသိၣ်တနံၤတနံၤ, ပဖိသ့ၣ်တဖၣ်ပသိၣ်အီၤကိးမံၤ ပတတဲတဲ ဟံၣ်ဖိဃီဖိတၢ်ဘၣ်ပှၤတဲ တဲမးတကး အဝဲသ့ၣ်မံန့ၣ် ပတဲဒိလီၤ. တနံၤအဝဲသ့ၣ်တထံၣ်ဝဲ နမံကလးဘျီ အၢၣ်ထီၣ်သီထီၣ်တၢ်. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, မ်ယဖိခွါထံၣ်နတၢ်အဲၣ်လၢယပူၤ, ဒီးအဝဲဒၣ်လဲၤဒီးတၢ်မနုၤလဲၣ် တဲဝဲဒၣ် ဖီၣ်ထီၣ်ဝဲဒၣ်အကိာ်ဒီးဘါထုကဖၣ်န့ၢ်ဖိခွါ, ဖိခွါက့ၤပိာ်ပၢ်ခံ, ပၢ်ကမဲာ်ဆှဲးန့ၢ်နၤဒီးခိၣ်နၢ်သ့ၣ်တဖၣ်, တၢ်နမဲာ်ဟံးတခံ, နကလဲၤမဲာ်ဆှဲးဒ်လဲၣ်. တဲဒၣ်ဒ်အံၤ, ဖိခွါဧၢ, နမ့ၢ်ယဖိခွါလၢကစၢ်ယွၤဟ့ၣ်ထဲတဂၤ ဖဲဘျီန့ၣ် ဖိခွါတဂၤဖဲထံၣ်ဝဲဒၣ် ကစၢ်ယွၤအတၢ်အဲၣ် လၢပၢ်တဂၤအံၤအပူၤလီၤန့ၣ် ဖဲန့ၣ်ဆိကမိၣ် အိ ယပၢ်ဒ်ကဟဲဃါယၤ, ယပၢ်ဒ်ကဟဲတဲယၤ, ကဟဲပာ်ဂံၢ်ပာ်ကမၣ်ယၤလီၤ, မၤမဲာ်ဆှးအီၤလီၤ. ဘၣ်ဆၣ်ပၢ်တဲ ဖိခွါဧၢ, နမ့ၢ်ပၢ်တဂၤ, နမ့ၢ်ဖိတဂၤလၢ ကစၢ်ယွၤဟ့ၣ်ယၤလၢတၢ်မနုၤလဲၣ်, ထဲမ့ၢ်ပှၤလုၢ်ဒိၣ်ပှ့ၤဒိၣ်ထဲနၤတနီၤ. အဃိန့ၣ် ဖဲန့ၣ်အဖိခွါန့ၣ် အသးဆီတလဲဝဲဒၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် အိၣ်ဒံးတခါလီၤ. ပဖိလၢပဝဲသ့ၣ်တဖၣ် ပကတိၤတၢ်ဒီးကီ, ဒီးတနံၤညါအံၤမၤတယူၤသး ဒီးတနီၤတယူၤနီၢ်ကီၢ်လၢအအိၣ်လီၤ. သ့ၣ်တဖၣ်အံၤတနံၤညါအိၣ်ဒံးတၢ်တခါလီၤ. ကဘၣ်ထံၣ်က့ၤကစၢ်ယွၤအတၢ်အဲၣ်, ကစၢ်ယွၤအတၢ်အဲၣ်ခီဖျိလၢပဝဲလီၤ. ဘၣ်မနုၤလဲၣ်ဆိတနံၤညါအံၤ မၤကွၢ်ဆံးကိးဖျၢၣ်ဒဲးဃၣ်ဃၣ်လီၤ. အဝဲသ့ၣ်ကအုကစွါ, မ့ၢ်ဘါယဖိဃီဖိတၢ်ဘါန့ၣ် ယကိးယဖိဒီး ယကိးပထမ ယကိးယကလုၢ်မုာ်လီၤ. ဟဲက့ၤဘါယၤယွၤ, သုတဟဲက့ၤဘါယွၤ, အံၤဒီးဘျီဒီးတမ့ၢ်ဘၣ် သုတဟဲက့ၤဘါယွၤ, ဟဲက့ၤဘါနီတဂၤဒီး ယကဘါလီၤတဂၤလီၤ. ဘျီဟံၣ်ဖိဃီဖိတၢ်ဘါတဘျီအိၣ်အီၤတဂၤ, ဒ်န့ၣ်စ့ၢ် ပထံၣ်ဘၣ်လၢ ခရံာ်တၢ်အိၣ်ဖှိၣ်တဖုအံၤပူၤ ပထံၣ်ဘၣ်လၢဒူၣ်ဖိထၢဖိသ့ၣ်တဖၣ် တနီၤနီၤအဟံၣ်ဒုးဘါယွၤမုာ်မး, ဒီးဟံၣ်ကျါန့ၣ်ဒုးမုာ်ကတၢၢ်လီၤ. ဘၣ်ဆၣ်ဟံၣ်ဖိဃီဖိအိၣ်ဝဲဒၣ်တနီၤလၢ ဘၣ်ဘါယွၤခံဂၤသၢဂၤ, ဘါယွၤဖဲန့ၣ်ပှၤအီၣ်မ့ၤတနီၤအီၣ်, ဂဲၤတနီၤဂဲၤ, တနီၤနီၤအိၣ်ဒၣ်လၢတၢ်ချၢ. စရီန့ၣ် အအံၤမ့ၢ်တၢ်တခါ လၢပထံၣ်ဘၣ်ဝဲဒၣ် စီၤအ့လံ အဝဲဒၣ်ပာ်ဖျါဝဲဒၣ် တသဲဝဲဒၣ်တမ့ၢ်ဘၣ် သိၣ်ဝဲဒၣ်ကၠါနၤတဲလဲၣ်, ယနၢ်ဟူနီၤ သုမၤတၢ်န့ၣ်တဂ့ၤဘၣ်, အဃိန့ၣ်မၤတဂ့ၤ. တၢ်တခါအံၤ မ့ၢ်တၢ်တခါလၢ အဝဲအသးတမုာ်ဘၣ်. ဒီးပထံၣ်ဘၣ်ဝဲဒၣ်လၢ ဖိသ့ၣ်တဖၣ်အံၤ မ့ၢ်တၢ်တခါလၢ ပၢ်အလၤကပီၤဟါမၢ်စ့ၢ်ကီး, ခီဖျိလၢ အဝဲသ့ၣ်အတၢ်အိၣ်မူဒ်န့ၣ်လီၤ. အဃိန့ၣ် တနံၤညါအံၤမ့ၢ်တၢ်တခါ လၢပဘၣ်ပာ်သူၣ်ပာ်သး, ဒီးလံာ်စီဆှံပူၤစ့ၢ်ကီးတဲဝဲဒၣ်ဒ်အံၤလီၤ. တဲဒၣ်လဲာ်, ပှၤကညီမ့ၢ်မၤကမၣ်ဘၣ်ကစၢ်ယွၤဒီး မ့ၢ်မတၤကကဲန့ၢ်တၢ်အုၣ်သးလၢအဂီၢ်လဲၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ယွၤအကလုၢ်ကထါ သိၣ်လိပှၤလီၤတံၢ်လီၤဆဲး လၢပဝဲသ့ၣ်တဖၣ် ကစၢ်အကလုၢ်ကထါအံၤအပူၤန့ၣ်လီၤ. အဃိန့ၣ် ပှၤအမံၤအိၣ်ဝဲဒၣ်လၢ Bud Hanson ကိရံယၤ အဝဲအမိၢ်ပၢ်န့ၣ် ပာ်ဝဲဒၣ် စံၣ်ပျီသ့ၣ်တဖၣ်အါမးလီၤ. ဒီးမၤဝဲဒၣ်အထဲစက်ရုံ ကဲဒိၣ်ကဲထီ, အဲၣ်ဒိးဝဲဒၣ်လၢအဖိခွါန့ၣ် လဲၤမၤပညၣ်ဒီးသ့ၣ်လၢအမဲရကၤ, ဒီးအဖိခွါအံၤန့ၣ် လဲၤမၤလိတၢ်လၢအမဲရကၤ, ထံၣ်ဝဲဒၣ်ပှၤအမဲရကၤဖိသ့ၣ်တဖၣ် ဒိးဝဲဒၣ် သိလ့ၣ်, ပှၤအမဲရကၤဖိသ့ၣ်တဖၣ် သူဝဲဒၣ်စ့အါအါဂီၢ်ဂီၢ်, အဝဲစ့ၢ်ကီးသ့ၣ်ညါဝဲအမိၢ်ပၢ်ဆှၢန့ၣ်န့ၣ် မၢလီၤဝဲဒၣ်တိၤ ဒီးအဝဲဒၣ်မ့ၢ်ပှၤတဂၤ လၢပှၤသ့ၣ်ညါလၢပှၤဟဲထီၣ်ကၠိလၢ အ့ရှါအကျါန့ၣ် ပှၤတဂၤဒ် ကဲဒိၣ်ကဲပှၤမနုၤညါ ဒီးအဝဲဒၣ်တဘျီဘျီမၤလီၤတူာ်အမိၢ်ပၢ် တဆှၢန့ၢ်အီၤအိၣ် ဖဲန့ၣ်အဝဲသးဒိၣ် ဘၣ်လၢတၢ်ကူၣ်ခါကၠိပျၢ်တဘျီန့ၣ် အဝဲဒၣ်ဟဲက့ၤလၢကိရံယါဒီး အကွၢ်ဝဲဒၣ်အမိၢ်ပၢ်တၢ်ဖံးတၢ်မၤသ့ၣ်တဖၣ်, ယမိၢ်ယပၢ်န့ၣ် မ့ၢ်ဆှၢန့ၢ်ယၤတိၢ်သ့ယသးန့ၣ်, တၢ်လၢယသးလီသ့ၣ်တဖၣ် ဘၣ်မနုၤဃိတဆှၢန့ၢ်ယၤ အဃိသတးအဝဲဒၣ်တဲဒၣ် တၢ်အၢန့ၣ်ဟဲနုာ်လၢအပူၤ ယမိၢ်ယပၢ်တအဲၣ်ယၤ, အဃိန့ၣ် အဝဲသ့ၣ်မ့ၢ်သံန့ၣ် တၢ်ခဲလၢာ်န့ၣ်ဘၣ်မလဲၣ်, ကကဲထီၣ်က့ၤယတၢ်လီၤ. နီၢ်မုၢ်တနၤန့ၣ် အဝဲဒၣ်က့ၤထးဝဲဒၣ် အမိၢ်အပၢ်လၢဃဲၣ်, ဒီးတၢ်လၢယသးလီန့ၣ် ဟ့ၣ်ယၤခဲလၢာ်, သုမ့ၢ်တဲယၤ ယကဒွဲၣ်သံသုလၢမ့ၣ်အူလီၤစီၤ, တၢ်အယၢၤန့ၣ်ဖးဒိၣ် ယအိၣ်ဒၣ်ဒီဖိမိၢ်ဒီဖိပၢ်သၢဂၤလီၤန့ၣ်, ပှၤထံၣ်ဝဲဒၣ်မ့ၣ်အူအီၣ်ဒီးအဝဲဒၣ်ဂဲၤဆၢထၢၣ်ဃ့ၣ် မၤစၢၤယၤ မၤစၢၤယၤန့ၣ် မ့ၣ်အူအီၣ်ယဟံၣ်လံ, ယမိၢ်ယပၢ်အိၣ်လၢတၢ်ပူၤ, ယဲသ့ၣ်တဖၣ်ဟဲဒီးစုံစမ်းကွၢ်ဝဲဒၣ်, ပှၤအပျ့ၤလုၢ်တအိၣ်နီတဂၤပဟံၣ်တပူၤ, ဒီးမ့ၣ်အူအီၣ်တၢ်န့ၣ် ပတၢ်ဟူလီၤ အခ့အဝဲဟဲက့ၤမၤလီၤ. အဃိလၢခံဒီး ယဲသ့ၣ်တဖၣ်ပာ် အအံၤနက့ၤဒွဲၣ်နဟံၣ်လီၤတမ့ၢ်, လၢခံဒီးမ့ၢ်ဆၢဃဲ, ဘၣ်မနုၤအဃိနက့ၤဒွဲၣ်, ယမိၢ်ယပၢ် တၢ်အိၣ်ယဲၢ်သးန့ၣ်ဘၣ်မနုၤလဲၣ်, တဟ့ၣ်ယၤအဃိသတး အဝဲသ့ၣ်မ့ၢ်သံန့ၣ်ဘၣ်မနုၤလဲၣ်, တၢ်လၢအဝဲပာ်ဝဲခဲလၢာ်န့ၣ် ကမ့ၢ်က့ၤယတၢ်လီၤ. အဃိသတးန့ၣ် ယမၤသံဘၣ်လီၤ. အဃိန့ၣ် တနံၤအံၤပထံၣ်ဘၣ် တၢ်သ့ၣ်တဖၣ်အံၤ ခီဖျိလၢ ဖိသ့ၣ်တဖၣ် မိၢ်ပၢ်သ့ၣ်တဖၣ်မၤပှဲၤန့ၢ်အီၤ တၢ်လိၣ်, ဒီးတၢ်သးကွံသ့ၣ်တဖၣ်အံၤ ဖဲပဝဲသ့ၣ်တဖၣ်ပကျံၤအီၤမ့ၢ်တန့ၢ်န့ၣ်, တနံၤန့ၣ် ကကဲထီၣ်က့ၤဝဲဒၣ် တၢ်သးတမုာ် လၢပဝဲဒူၣ်ဖိထၢဖိသ့ၣ်တဖၣ် လၢပဝဲ ခရံာ်တၢ်အိၣ်ဖှိၣ် ဒီးလၢပဟံၣ်ပဃီ အဒိၣ်ကတၢၢ်လၢပတၢ်ဘၣ်ထွဲစ့ၢ်ကီးန့ၣ်လီၤ. အဃိန့ၣ်လံာ်စီဆှံဝဲသိၣ်လိဒၣ် သမ္မာသမ္မာကျဒိၣ်မး, ကွၢ်ကတိၤဒိခိၣ် 22, ပဖးဘၣ်ကိးဂၤဒဲးလီၤန့ၣ်, တဲဝဲဒၣ်ဒ်လဲၣ်, ကတိၤဒိခိၣ် 22 ပကွၢ်ဝဲဒၣ် ဆၢဖိ 6 ပရူးဘၣ်ကိးဂၤဒဲးလီၤ. လံာ်စီဆှံတဆၢအံၤန့ၣ် ပဝဲသ့ၣ်တဖၣ်ပရူးဘၣ်, တဲဝဲဒၣ်ဒ်လဲၣ်, အကျဲဟိၣ်ကပိၤန့ၣ်တက့ၢ်. မ့ၢ်ထံၣ်ဧါ, ဖံပထံၣ်ဧါ, တဲဝဲဒၣ်ဆှၢဒ်လဲၣ်, နဘၣ်ဆှၢလၢဒ်လဲၣ်အဆ့ၣ်လဲၣ်, အဒိၣ်ထီၣ်မးတဘၣ်ဟဲမၤတန့ၢ်လၢၤဘၣ်. အဃိန့ၣ်တၢ်ကတိၤဖိလၢပထံၣ်ဝဲဒၣ် ဖိသၣ်, ပမၤလိဘၣ်တၢ်ကတိၤဘၣ်ဃးဒီး child, ပဝဲကိးဂၤဒဲးစ့ၢ်ကီး ကစၢ်ယွၤအကလုၢ်ကထါကိးဒၣ်ပမ့ၢ် we are children of God, ပမ့ၢ်ဒၣ်ကစၢ်ယွၤအဖိလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် လၢမ့ၢ်ပှၤစူၢ်က့ၤနာ်က့ၤတၢ်စ့ၢ်ကီးန့ၣ် ပကဘၣ်ဒိၣ်ထီၣ် တၢ်ကတိၤလၢအမ့ၢ်ဒၣ် child, C H I L D, child, မ့ၢ်တၢ်တခါလၢအရ့ဒိၣ်ကတၢၢ် ဒီးလၢပတၢ်ဒုးဒိၣ်ထီၣ်အဝဲသ့ၣ်န့ၣ်လီၤ. စီၤပ့းတၢ်အရ့ဒိၣ်ဖိသၣ်တဂၤအံၤန့ၣ် တုၤဆံးဒံးအခါ အဝဲဒၣ်မ့မ့ၢ်ပှၤလၢအဒိၣ်ထီၣ်ဘၣ်လၢ ကျဲမ့ၢ်ကျဲတီလၢမ့ၢ်ကစၢ်ယွၤအကလုၢ်ကထါလံန့ၣ်ဒီး တဲဒၣ်တုၤအသးပှၢ် အခီပညီတုၤဖိသၣ်ခွါ တုၤအဝဲဒၣ်ဒိၣ်တုာ်ခိၣ်ပှဲၤထီၣ်ဘၣ်မလဲၣ်, တၢ်မနုၤတဟးပာ်ထီၣ်အီၤလဲၣ်, တၢ်သိၣ်တၢ်သီလၢအဝဲမၤန့ၢ်ဝဲလၢဒ်လဲၣ်အဆၢကတီၢ်လဲၣ်, အဖိသၣ်အခါန့ၣ် တဟးပာ်ထီၣ်နီတဘျီလၢၤဘၣ်. အအံၤတၢ်ရ့ဒိၣ်ကတၢၢ်လီၤ. အဃိန့ၣ် တနံၤအံၤလံာ်စီဆှံလၢ ယသးအိၣ်ဒုးသ့ၣ်နီၣ်ထီၣ်က့ၤ ပဝဲသပှၢ်ပှၢ်န့ၣ် အဂံၢ်ခီၣ်ထံးန့ၣ်အိၣ်ဒီးအအံၤလီၤ. တနံၤအံၤပဝဲသ့ၣ်တဖၣ် လၢပဟံၣ်ဒူၣ်ဃီထၢ ပတၢ်အိၣ်မူ ဒီးတနံၤအံၤပဝဲသ့ၣ်တဖၣ် ပတၢ်မ့ၢ်တၢ်ခ့န့ၣ် တၢ်သိၣ်တၢ်သီခဲလၢာ်န့ၣ် မ့ၢ်တၢ်လၢပဆံးဒံးအခါ ပမိၢ်ပပၢ်သ့ၣ်တဖၣ်အတၢ်နဲၣ်ပှၤလီၤ. အဃိပဝဲသ့ၣ်တဖၣ်တနံၤအံၤ ပကဲထီၣ်ဝဲဒၣ်ပှၤသးပှၢ်ဒီး တၢ်သိၣ်တၢ်သီသ့ၣ်တဖၣ်အံၤ မ့ၢ်တၢ်လၢအဒုးနၢ်ပၢၢ် ပဝဲသ့ၣ်တဖၣ်န့ၣ်လီၤ. အဃိန့ၣ်တၢ်ကတိၤလၢပစံးဝဲဒၣ် child တၢ်လၢစံး တၢ်လၢပတၢ်ဒုးဒိၣ်ထီၣ်ဝဲဒၣ် ဖိသၣ်န့ၣ် လိၣ်တၢ်ကဟုကယာ်န့ၣ်လီၤ. ခရံာ်တၢ်အိၣ်ဖှိၣ် ကဒုးဒိၣ်ထီၣ်အဖိမုၣ်ဖိခွါ လိၣ်တၢ်ကဟုကယာ်လီၤ. ဘၣ်ဆၣ် ပထံၣ်ဘၣ်လၢမိၢ်နီၢ်ဃါနၤ အဝဲဒၣ် လဲၤဘါယွၤ ဒီးအါတက့ၢ် တၢ်လၢနၢ်ဟူဘၣ်န့ၣ်တၢ်မနုၤလဲၣ် မိၢ်နီၢ်ဃါနၤ အဝဲအဖိတအိၣ်ဘၣ်. လဲၤဘါယွၤန့ၣ် နၢ်ဟူထဲတၢ်မနုၤလဲၣ်, တၢ်ဃုကယၤ, အမ့ၢ်မး, ပှၤဘၣ်ဆိၣ်အၢလၢယွၤ, အဝဲလဲၤဘါယွၤအမဲာ်ထံလီၤမၢ်မၢ်, ခီဖျိလၢတၢ်မနုၤလဲၣ်, တဂၤတဂၤဘၣ်မနုၤလဲၣ်, တၢ်ကဟုကယာ်လိာ်အသး, ဝံၤဒီးပဝဲပှၤကညီသုပာ်သး သု ကလုာ်ဂၤမံမး ထီၣ်လဲၤထီၣ်တဘၣ်နီတဘၣ်, ဘၣ်ဆၣ်ကညီကဒဲကဒဲဘၣ်မနုၤလဲၣ်, မံဟူသၣ်ဖျါထီၣ်န့ၣ်ဘၣ်မနုၤလဲၣ်, ပထံၣ်ပဝဲပှၤကညီသ့ၣ်တဖၣ် ပလဲၤတွဲခီၣ်ထီၣ်ပသး အါတက့ၢ်တၢ်မနုၤလဲၣ်, ပဲာ်ဝံပဲာ်နါလိာ်သး မ့ၢ်ထဲလဲၣ် တမ့ၢ်ထဲလဲၣ်, မ့ၢ်တၢ်တခါလၢပဘၣ်ဆိကမိၣ်က့ၤ, အဃိန့ၣ် တၢ်လၢအအံၤကစၢ်ခရံာ် အနီၢ်ကစၢ်ဒၣ်ဝဲဒၣ် အဝဲဒၣ်ပာ်သူၣ်ပာ်သးဝဲဒၣ် ဘၣ်ဃးဒီးတၢ်ကဟုကယာ်န့ၣ်လီၤ. အဃိန့ၣ်ပကွၢ်မးသဲ 18, မးသဲ 18 ပထံၣ်ဘၣ်ဝဲဒၣ် မးသဲ 18 ဖးကွၢ်အဆၢဖိ 1, တုၤလၢ ပကဖးဝဲဒၣ်တုၤလၢ 6, 18 အဆၢဖိ 1 တုၤလၢ 6 န့ၣ် ဖဲတဲဝဲဒၣ်တၢ်မနုၤလဲၣ်, လၢအကတီၢ်ဖဲန့ၣ် အပျဲၢ်အဘီၣ်ဟဲဆူယ့ၣ်ၡူးအအိၣ်ဒီးစံးဝဲဒၣ်, မ့မ့ၢ်ဒ်န့ၣ်ဒီး မ့ၢ်မတၤအဒိၣ်ကတၢၢ်လၢမူခိၣ်အဘီအမုၢ်အပူၤတဂၤလဲၣ်. ဒီးယ့ၣ်ၡူးကိးန့ၢ်ဖိသၣ်တဂၤဆူအအိၣ်, ဒီးပာ်အီၤလၢအဝဲသ့ၣ်အသးကံၢ်ပူၤ မ့ၢ်ဧါ. မ့ၢ်ဘၣ်, တၢ်လၢဖိသၣ်န့ၣ်ဘၣ်ပာ်အီၤလၢဖဲလဲၣ်. ယ့ၣ်ၡူးပာ်အဝဲသ့ၣ်လၢမတၤအသးကံၢ်ပူၤလဲၣ်. ယ့ၣ်ၡူးပာ်ဖိသၣ်, လဲၤပာ်ဖိသၣ်လၢဖဲလဲၣ်. အအံၤလီၤ. တၢ်သ့ကဟုကယာ်အီၤ. အဃိန့ၣ် ပထံၣ်ဘၣ် ကစၢ်ခရံာ်ဟံးထီၣ်ဒၣ်ဖိသၣ်တဂၤဒီးလဲၤပာ်, အက့ၢ်ဖိသၣ်တဂၤန့ၣ် လဲၤပာ်သရၣ်မုၣ်ဖီကဘိၣ်, သရၣ်မုၣ်ဖီကဘိၣ်တဲယမုၢ်ကနီၤလီၤ, ဖိသၣ်အံၤတဖီၣ်ဘၣ်, တတဲ ပှၤသးပှၢ်ဒ်ဘၣ်သ့ၣ်, နသးပှၢ်အံၤ, နလဲၤပာ်လၢပှၤမုၢ်ပှၢ်တဂၤအလိၤလၢဖိသၣ်န့ၣ်ဘၣ်မနုၤ, ပှၤကွၢ်ဒံးဘၣ်မနုၤလဲၣ်, ကဟုကယာ်အီၤလီၤ. အဃိန့ၣ် အအံၤမ့ၢ်တၢ်တခါလၢတနံၤအံၤပဝဲသ့ၣ်တဖၣ် ကစၢ်ခရံာ်တၢ်လဲၤတဲဒၣ်မနုၤလဲၣ်, ဟံးထီၣ်ဒၣ်ဖိသၣ်တဂၤဒီးလဲၤယၤအံၤ လၢပှၤအသးကံၢ်ပူၤ ဒီးပထံၣ်ဘၣ်ဝဲဒၣ်ကစၢ်ခရံာ် တဲဝဲဒၣ်, ဖဲတဲဘၣ်မနုၤလဲၣ်, ဒီးစံးဝဲဒၣ်, လဲၤပာ်ဝဲဒၣ်လၢပှၤအသးကံၢ်ပူၤမး ဟဲက့ၤတဲက့ၤဝဲဒၣ်နီၤ, သုထံၣ်ဧါ, ယစံးဘၣ်တဲဘၣ်သုတီတီအံၤ, သုမ့ၢ်တဃၣ်က့ၤဘၣ်သုသး, ဒီးကဲထီၣ်ဒ်ဖိသၣ်တဖၣ်အသိးဘၣ်ဒီး, သုတလဲၤနုာ်ဘၣ်ဆူ မူခိၣ်အဘီအမုၢ်ပူၤလ့ၤတဂ့ၤဘၣ်. မၤသးဒ်န့ၣ်ဒီး, ဖဲဒၣ်ပှၤလၢအဆီၣ်လီၤအသး ဒ်ဖိသၣ်တဂၤအံၤအသိးန့ၣ်, အဝဲဒၣ်မ့ၢ်အဒိၣ်ကတၢၢ်လၢမူခိၣ်အဘီအမုၢ်ပူၤလီၤ. ဒီးဖဲဒၣ်ပှၤလၢအတူၢ်လိာ်ဖိသၣ်ဒ်အံၤအသိးတဂၤလၢ ယမံၤအဃိတဂၤဂၤန့ၣ်, မ့ၢ်အတူၢ်လိာ်ယၤလီၤ. မ့မ့ၢ်ဖဲဒၣ်ပှၤလၢအဒုးလီၤဃံၤ, အအံၤလီၤ, အအံၤလီၤ, အအံၤလီၤ. တဘျီဘျီသုကနၣ်ပဝဲသ့ၣ်တဖၣ်, ပကဟုကယာ်အီၤ မ့ၢ်ပဒုးလီၤဃံၤအီၤလဲၣ်. ပဘၣ်တီၢ်ဒ်မ့ၢ်မီၢ်န့ၣ်, နတီၢ်ဒီးတၢ်သိၣ်ဃီၣ်ဒ်မ့ၢ်မီၢ်, မၤသးတဘျီဘျီ ရည်ရွယ်ချက်ရှိရှိ န့ၣ်ကဘၣ်မလဲၣ်, ပဆီၣ်လီၤကွံာ်အဝဲသ့ၣ်တဖၣ် လၢတၢ်မနုၤလဲၣ်, လၢပှၤစံးလၢအနာ်က့ၤယၤတဖၣ်အကျါတဂၤဂၤန့ၣ်, တဲဝဲဒၣ်ဒ်လဲၣ်, ပဘၣ်သံနီၢ်မးဒ်လဲၣ်, ပဘၣ်ဆှၢဒီးပကိးလၢတၢ်မနုၤလဲၣ်, ဆၢဂုာ်လၢာ် မ့ၢ်ဘၣ်ဆှၢထီၣ်လၢအကိာ်, ဒီးအဝဲဒၣ်ဘၣ်တ့ၢ်လီၤလၢပီၣ်လဲၣ်အတၢ်ယိာ်ပူၤဒီး, ဂ့ၤဒၣ်တၢ်လၢအဂီၢ်လီၤ. မၤကနံၤယကွၢ်ဟ့ၣ်ဒူၣ်အဖိကံတဂၤ, တဲဒၣ်မၤန့ၢ်ဝဲဒၣ်စၢ်ယူၤ, အဝဲယူၤသ့, အဃိအဝဲသးကပျးဒၣ်လဲၤတွံၢ်ဆၢထီၣ်ဒၣ်အကိာ်, ခံဖျၢၣ်လၢလၢာ်, ပှၤလၢယသးဒ်ကနီၣ်စဲးစဲးအံၤအိၣ်လၢတၢ်ပာ် ကယူၤတယူၤအံၤတဲတဘၣ်, မၤပသ့ဝဲဒၣ်ဒိပသ့ဒွဲလဲတဖျၢၣ်, ဖးယံာ်လၢခံဘျီ, မ့ၢ်ခိၣ်လီၤဟးခီၣ်တလံၤဧါ, တၢ်လၢာ်ခံဖျၢၣ်လၢဃၢအဝဲဆှၢလီၤသးလီၤပသ့ ဆီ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 ပသ့, ယတထံၣ်ယူၤနီတဘျီယထံၣ်သံ အဃိန့ၣ်, မ့ၢ်တၢ်တခါလၢပဝဲသ့ၣ်တဖၣ်, ပမ့ၢ်မၤကမၣ်ဘၣ်ဖိသၣ်, အဃိတနံၤအံၤ အဝဲသ့ၣ်တဖၣ်န့ၣ် တဲဝဲဒၣ်မ့ၢ်မူခိၣ်ဘီမုၢ်ဖိတမ့ၢ်, ဒီးမ့ၢ်ပှၤသ့ၣ်တဖၣ်လၢအလွဲၢ်န့ၣ်ကဆှီ ဒီးမ့ၢ်ဒၣ်ကပံာ်အပှဲၤဖိတခါလီၤ. အဃိန့ၣ်ပဝဲသ့ၣ်တဖၣ်တုၤပမ့ၢ်တဟ့ၣ်အီၤတၢ်ကဟုကယာ်, အဝဲသ့ၣ်တဖၣ် ပမ့ၢ်တဒုးဒိၣ်ထီၣ်ဘၣ်န့ၣ် ဒိၣ်ထီၣ်န့ၢ်အဝဲသ့ၣ်တဖၣ် အကျဲတလိၤန့ၣ် နလဲၤပာ်ဒ့ၣ်ပာ်ကမၣ် အဝဲသ့ၣ်မၤတသ့လၢၤန့ၣ် တၢ်အဂံၢ်စဲလံန့ၣ်. အဃိန့ၣ် ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ် လီၤဆီဒၣ်တၢ် Thomas Edison အမိၢ်, မိၢ်ဒ်အံၤန့ၣ် ပဆၢလၢကအိၣ်လၢပပူၤလီၤ. ပၢ်ဒ်အံၤ ပဆၢကအိၣ်လၢပပူၤ. တၢ်လၢ Thomas Edison န့ၣ် အခိၣ်နူာ်တခါန့ၣ် ဃၢပသ့ၣ်တၢ် 6 နံၣ် တုၤလၢ 8 နံၣ်ထံး ကတိၤတၢ်တဘၣ်ဂ့ၤဒံး. ဒီးပဖိသ့ၣ်တဖၣ် သုးဖွံ့ဖြိုးမှု တိုးတက်နှုန်း ဃၢပသ့ၣ်အါတက့ၢ် ပတဲဘၣ်အဝဲသ့ၣ်တဖၣ်ဒ်သ့လီၤ. ဘၣ်ဆၣ်မိၢ်တဂၤအံၤ အဝဲဒၣ်အတၢ်ကဟုကယာ် ဆှၢဝဲလၢကၠိ တဲဒၣ်နကတိၤတၢ်တပံာ် နကတိၤတၢ်ဃၢ နလဲၤထီၣ်ကၠိ မတၤသးကတူၢ်လိာ်နၤလဲၣ်. အဃိန့ၣ် ပဝဲသ့ၣ်တဖၣ် တဘျီဘျီပဖိသ့ၣ်တဖၣ် ပအ့န့ နမ့ၢ်အ့န့ဘျီ နတၢ်ကတိၤမုာ်တဟဲထီၣ်န့ၣ်. အဃိက့ၤ ယဖိခွါဖိခံ တၢ်လၢယမၤလိဒီးတၢ်ဂ့ၢ်တခါန့ၣ် မနၤကယကတဲာ်ကတီၤသးန့ၣ် ယဘၣ်နဘၣ်လိဒီးလီၤ. မဲာ်ညါန့ၣ် အဝဲဒၣ်တကွၢ်ဖိနီတဘျီ. ဘၣ်ဆၣ်က့မ့ၢ်ဒၣ် ခီမ့ၢ်သးမံၤန့ၣ် သးကွၢ်ကါ သးကွၢ်ကါ တၢ်ဒ်မ့ၢ်နၢ်ပၢၢ်တၢ်နီတမံၤန့ၣ် သးကွၢ်ကါ မ့ၢ်တကွၢ်ဘၣ်ကါန့ၣ်ဟီၣ် ဒီးအဝဲမ့ၢ်ဟီၣ်မးထီၣ် မၤဘီၣ်လိကိၣ် ဟီၣ်လၢဆံတနၣ်ရံၣ် ဆံခံနၣ်ရံၣ်လီၤ. နဒုးကွၢ်ဒီးတဂ့ၤဂ့ၤ ဖဲန့ၣ်န့ၣ် ဝဲဒီးကမၤပတဲတဘၣ်. ဖိခွါ နမဲာ်ချံန့ၣ် အိၣ်လၢတောင်တလုံးမြောက်တလုံး အမူဖိအနံၤဘၣ် နဲဒၣ်တဲလၢအဝဲအမဲာ်ချံ မူဖိန့ၣ်တဲဒၣ်သ့ စီၤန့ၣ် အဝဲမဲာ်ချံဂံၢ်စၢ်ဘါစၢ်တကပၤန့ၣ် အဝဲဒၣ် အတၢ်မိၣ်ဆါသးတစဲး, နကွၢ်တန့ၢ်ဘၣ် သးကွၢ်, နကွၢ်တန့ၢ်ဘၣ် သးကွၢ်. စီၤန့ၣ် ပဝဲသ့ၣ်တဖၣ် ပမဲာ်ပထးခိၣ်န့ၣ် တမ့ၢ်ဘၣ် နတၢ်တခံလံ. စီၤပဝဲသ့ၣ်တဖၣ် ပမဲာ်ပသးခိၣ်န့ၣ်တၢ်မနုၤလဲၣ် ဟဲထီၣ် ခဲကနတထံၣ်လၢၤတၢ်ဘၣ်. စီၤမ့ၢ်တၢ်တခါအံၤ အဝဲသ့ၣ်တဖၣ် ပကဘၣ်ဖျါဖျါဒ်လဲၣ်. ဘၣ်ဆၣ် ယကဆှၢပၠးနၤကါဝံၤဒီး ပပဟံးအီၤတၢ်ဆၢကတီၢ်မ့ၢ်ဒ်န့ၣ်ဒ် အဝဲသ့ၣ်တဖၣ် ကိညၣ်လီၤ. ဘၣ်ဆၣ်အါတက့ၢ်ဒ်ပဝဲသ့ၣ်တဖၣ်တၢ်မနုၤလဲၣ်, ကွၢ်လၢတဂ့ၤ မ့ၢ်ပမၤဆူၣ်အီၤဒ်န့ၣ်. စီၤဖဲန့ၣ်ပထံၣ်ဘၣ်လၢတၢ်မနုၤလဲၣ်, ဖိသၣ်တနီၤနီၤန့ၣ် နသိၣ်လိအီၤကီမး, ယသ့ၣ်နီၣ်ထီၣ်က့ၤယပုၢ် အဝဲဒၣ်ခီဖျိလၢဘၣ်အိၣ်ဝဲဒၣ်ထံၣ်ဖံးကသံၣ် တဘျီမးတကးခံဘျီလၢအညၣ်ထီၣ်သူလိၤလီၤ. အညၣ်ဝါကဖီလီၤန့ၣ် အညၣ်ထီၣ်သူလိၤလီၤ. တဂၤကဘၣ်ဒိဃုာ်ဒီးခိၣ်နူာ်ဆံးကိးဆံးကိးတၢ်အာရုံကြောန့ၣ်, ဘၣ်ဒိဃုာ်ဒီးအာရုံကြော. အဘျီန့ၣ် တၢ်ဝဲအသဒါစ့ၢ်ကီးလၢ အမိၢ်တဲဝဲဒၣ် ငါဝဲဒၣ်ယဝဲၢ်ခွါသရၣ်လၢအကဲကၠိသရၣ်, သိၣ်လိယဖိမံၤယကဟ့ၣ်နၤကၠူၡ့ သရၣ် သိၣ်လိကၠိဒီတကၠိသိၣ်လိ အပုၢ်သိၣ်လိတန့ၢ်, တၢ်အံၤ ပအိၣ်ဃိးတီၢ်ခွံတီၢ် အနၣ်ရံၣ် 10 ပမံလီၤဒီး ပှၤအိၣ်သူၣ်ငဲၢ်ဒါ မံလၢ 11 နၣ်ရံၣ် နစံးစၢ်ကွၢ်, ဒီးပှၤအိၣ်သူၣ်ငဲၢ်ဒါ အလံာ်ခါဒၣ်တုၤကီထံန့ၣ်န့ၣ်, နာ်က့တန့ၢ်ဘၣ် ပှၤခီခီ အဘျီယမိၢ်တဲဝဲဒၣ်ဒ်လဲၣ်, ယဖိဒီးသုသိၣ်လိမ့ၢ်တန့ၢ် ယကသိၣ်လိ, အဝဲနာ်က့သိၣ်လိသိၣ်လိသိၣ်လိဒီး နနၢ်ဟူလီၤတၢ်တကျီၢ်တချီချီ တချီချီ ဒီးယံာ်ဘျီထိၣ်လၢသ့ၣ်ဆိ, အဘျီန့ၣ်အပၢ်တဲဝဲဒၣ်ဒ်လဲၣ်, ဒီးသုသိၣ်လိမ့ၢ်တန့ၢ်ဒီး ယဖိလီၤ ယဟးမ့ၢ်ဝံၤယကဟဲက့ၤသိၣ်လိ, အပၢ်န့ၣ် 9 နၣ်ရံၣ်လီၤဟဲက့ၤလီၤ, 8 နၣ်ရံၣ် 9 နၣ်ရံၣ်စးသိၣ်လိ, ဖိမုၣ် သိၣ်လိ ယသ့ၣ်နီၣ်ဒ်ထါစံးဒူန့ၣ်, ဖိမုၣ်အအံၤန့ၣ်ဝဲကိးဒ်လဲၣ်, ဝလုံး အါနဖျဲး မၤဝဲကနၣ်ပထမခါ လံတဖျၢၣ် ဝလုံး, ဖိမုၣ်, တၢ်လၢဝလုံးခံဖျၢၣ်န့ၣ် ပှၤမ့ၢ်ပာ်ဖှိၣ်အီၤန့ၣ် တၢ်မနုၤလဲၣ်, တၢ်ထါစံးဒူခါသိၣ်လိအယံာ်လံန့ၣ်, ဝဲန့ၣ်ပခီကနၣ်ဒီး ပဖးလံာ်လၢတဂၤလီၤတဂၤလီၤ, ဝံသဒါတဲ, နဒံၣ်ကျံ တၢ်တခါဒၣ်ထါစံးဒူတဟဲထီၣ်, စီၤတၢ်တခါလၢယအဲၣ်ဒိးတဲန့ၣ် တနံၤညါအံၤနီၤ မ့ၢ်တၢ်တခါလၢအပၢ်တဲ တဂၤဒ်ဂၤတန့ၢ်စဲဃဲၤလီၤ, စီၤတၢ်လၢယအဲၣ်ဒိးတဲန့ၣ် Edison သရၣ်ကၠိကိၣ် လဲၤမြောက်, ဖိသၣ်တနီၤနီၤဆံးမြောက်, အခိၣ်နူာ်ထဲ သရၣ်ကၠိကိၣ်ကွဲးလီၤလံဒ်လဲၣ်, ခဲမုၢ်ဆ့ၣ် တဘၣ်ဟဲထီၣ်လၢကၠိ, ပထုးထီၣ်နၤကၠိလံ. တၢ်ဖးလံာ်တဘၣ်ဒီး ယကွၢ်လီၤသးဒ်လီၤသးကညီၤခီနီၤ, ကဒ်သိးလၢစီၤအူရံယၤလီၤ. စီၤတၢ်ဂုၤကွဲးလီၤန့ၢ်အီၤလံာ် ဒီးလဲၤရှဲလဲၤရှဲ အဝဲတဖးသ့စးအူ ဒီးဖးမးတဘၣ်. က က့ၤဝဲဒၣ်အမိၢ်လၢအမိၢ်ဖး, အမိၢ်တဲဝဲဒၣ်မလဲၣ်, ဖိခွါဧၢ, တဲဝဲဒၣ် ပှၤဒ်နၤ ဖျဲးမးဖျဲးလီၤ. အဃိကၠိန့ၣ် ပှၤအဖျဲးဒ်သိးကတိၤလိနၤတအိၣ်နီတဂၤ, စးထီၣ်ခဲမုၢ်ဆ့ၣ်ဘၣ်မလဲၣ်, အမိၢ်ကဘၣ်သိၣ်လိက့ၤတၢ်လၢဟံၣ်လီၤ. မ့ၢ်ဧါ, ပှၤဖျဲးဒ်သိးယၤတအိၣ်, ပှၤဖျဲးဒ်သိးတၢ်တအိၣ်လၢန့ၣ်န့ၣ် ပှၤစလးကွံာ် လၢအခိၣ်သးဃံဃၢကတိၤတၢ်ဃၢ, ဆိပထံၣ်ဘၣ်ဝဲဒၣ် လၢအဝဲအတၢ်ကဟုကယာ် လၢအတၢ်ဒုးတရီ မ့မ့ၢ်ထီၣ်ကၠိကၠိထူထီၣ်အံၤန့ၣ် နလဲၤထီၣ်စဲးတၢ်မနုၤကၠိလဲၣ်. ဖဲန့ၣ်ပထံၣ်ဘၣ်လၢအဝဲဒၣ်သိး လၢခံန့ၣ် မ့ၣ်အူကပီၤထီၣ်က့ၤ, ဟီၣ်ခိၣ်ကပီၤထီၣ်က့ၤ, လၢပှၤဖိသၣ်တဂၤအံၤအဃိလီၤ. ပှၤမ့ၢ်တဲ တၢ်ကၠိမးတတူၢ်လိာ်နၤ ဝဲဒ်ပတူၢ်လိာ်နၤတကဲလဲၣ်. အဝဲသ့ၣ်နီၣ်ထီၣ်က့ၤဝဲဒၣ်ဧၢ, ဖဲအမၤန့ၢ်ဝဲဒၣ်ဆူၣ်န့ၣ် သ့ၣ်နီၣ်ထီၣ် ဖဲယစံးတဂၤသရၣ်ကၠိခိၣ်တဲဝဲဒၣ်, ယဖျဲးဒိၣ်မးလီၤ, မတၤမၤသိၣ်လိယၤတသ့ဘၣ်အဃိသတးန့ၣ် ပှၤဘၣ်သိၣ်လိယၤလၢဟံၣ်မ့ၢ်ယမိၢ်လီၤ. သ့ၣ်နီၣ်ထီၣ်က့ၤလံာ်တဘ့ၣ်, က့ၤဃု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 ဝဲဒၣ်လၢဘ့ၣ်ဒိၣ်ပူၤန့ၣ် ထံၣ်ဝဲဒၣ်လံာ်တက့ၢ်လၢအဝဲက့ၤစိာ်ဝဲဒၣ်လၢစံးတဂၤ, ထံၣ်ဝဲဒၣ်, နဖိခွါခဲမုၢ်ဆ့ၣ်တဘၣ်မၢဟဲထီၣ်ကၠိတဂ့ၤ, ပထုးထီၣ်ကၠိတဂ့ၤ, ဖဲမဟီၣ်ဟ့သး, အမိၢ်ဧၢ, မ့တမ့ၢ်လၢနကဟုကယာ်ယၤ, မ့တမ့ၢ်လၢနဟံးန့ၢ်က့ၤယၤ မူဒါန့ၣ်, ယတၢ်အိၣ်မူဒ်ဟီၣ်ခိၣ်ကပီၤတဲတဂ့ၤ, တၢ်ခံးကတၢၢ်လၢယတၢ်အိၣ်မူပူၤန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် ကစၢ်ခရံာ် အဝဲဒၣ်ပာ်သူၣ်ပာ်သးဝဲဒၣ် ဖိသ့ၣ်တဖၣ်, တနံၤညါအံၤ တၢ်ဒိၣ်ထီၣ်ဝဲဒၣ် ကမ့ၢ်ဝဲဒၣ်ပှၤလၢအလၢအပှဲၤဒ်ကစၢ်ကလုၢ်ကထါအီၤန့ၣ်, တၢ်လၢအဝဲသ့ၣ်လိၣ်ဘၣ်အဒိၣ်ကတၢၢ်မ့ၢ်ဒၣ်တၢ်ကဟုကယာ်လီၤ. အဃိတနံၤအံၤပဝဲသ့ၣ်တဖၣ် ပအဲၣ်ပဖိကိးဂၤဒဲးလီၤ. ပှၤလၢတအဲၣ်ဖိတအိၣ်နီတဂၤ ဘၣ်ဆၣ် ခီဖျိလၢပဝဲသ့ၣ်တဖၣ် ပမၤပှဲၤလီၤအဝဲသ့ၣ်အတၢ်သးလီ, ယသးလီအီကံ, ယသးလီမိၢ်ကၣ်, ယသးလီပလၢ်စး, ယသးလီကၠီစ့, ပမၤပှဲၤန့ၣ်လီၤ. ဘၣ်ဆၣ်တနံၤအံၤ ပဟ့ၣ်အီၤတၢ်ကဟုကယာ်, ပဟ့ၣ်အီၤတၢ်ဒုးဒိၣ်ထီၣ်, တၢ်ဟ့ၣ်အီၤတၢ်ဆၢကတီၢ်မ့ၢ်တန့ၢ်န့ၣ်, တနံၤအံၤကစၢ်ခရံာ်အဝဲဒၣ်တဲဝဲဒၣ်ဒ်လဲၣ်. တနံၤအံၤ ပမ့ၢ်ပှၤလၢအမၤလီၤဃံၤ ပှၤအဆံး လၢအမ့ၢ်ဝဲဒၣ် မူခိၣ်ဘီမုၢ်ဖိသ့ၣ်တဖၣ်အံၤန့ၣ်လီၤ. အအံၤမ့ၢ်ဝဲဒၣ်တၢ်တခါ လၢတနံၤအံၤဘၣ်ပာ်သးတယံၤဒီးပှၤဘၣ်, လၢပဟံၣ်ဖိဃီဖိကျါ, လၢပဖိဒိၣ်စၢ်လံၤကျါ, လၢပဒူၣ်ဖိထၢဖိသ့ၣ်တဖၣ်အကျါ, ပထံၣ်ဘၣ်ဝဲဒၣ် တၢ်တခါအံၤလိၣ်ဝဲဒၣ် လၢဟံၣ်ဖိဃီဖိကိးဖျၢၣ်ဒဲးန့ၣ်လီၤ. ခံဖျၢၣ်တဖျၢၣ် လၢအမ့ၢ်ဒၣ် H, ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ မ့ၢ်ဒၣ် home sweet home လီၤ. ယဖျိထီၣ်လံာ်စီဆှံကၠိအနံၣ်, ယဟဲက့ၤဒိးဘၣ်ကါ, ဒီးယတံၤသကိးတဂၤ, ယတံၤသကိးစ့ၢ်အသးစၢ်န့ၣ် အစ့ၢ်ကီး, ပဝဲပထီၣ်ကၠိတၢ်မၤဝဲက့ၤပသ့ပသးလၢပဟံၣ်န့ၣ် ပဟံၣ်န့ၣ်အပျီၢ်ကတၢၢ်လီၤ. ဖဲန့ၣ်သုဂၤ နတက့ၤလၢန့ၣ် သးက့ၤတပျီၢ်ဧါ, သးဟံၣ်ဂၤလၢလရာ် သးအိၣ်တပျီၢ်, မ်ကိအမိၢ်မံတလီၤတၢ်, မ်ကိအပၢ်အံၣ်လီၤတၢ်, မ်ကိအမိၢ်မံတလီၤတၢ်, ပှၤအံၣ်လီၤသးခံ. အဃိန့ၣ် တနံၤညါအံၤ ပဟံၣ်ပဖိအိၣ်ပျီၢ်ကစီဒီဧါ. မ့ၢ်တၢ်တခါ လၢပဘၣ်ပာ်သူၣ်ပာ်သး မ့ၢ်ပဟံၣ်ပဖိအိၣ်မုာ်ကစီဒီဧါ. မ့မ့ၢ်ပဖိမုၣ်ဖိခွါ သးခုဘၣ်လၢပဃိကစီဒီဧါ. အဃိယသ့ၣ်နီၣ်ထီၣ်က့ၤလီၤယမံၤပှၢ်လီၤ. အဝဲဒၣ်သးပှၢ်ထီၣ်ဘျီ, အဝဲဒၣ်အလံၤသ့ၣ်တဖၣ်မံဂဲၤလိာ်က့ၤတၢ်အလံၤလါန့ၣ် ဘၣ်ဒိညီန့ၣ် ဃါဝဲဒၣ် မၤဒံးတဂ့ၤ, မၤဒံးန့ၣ်တဂ့ၤ, မ့ၢ်သးထီၣ်လၢကဝီၤခီတဂ့ၤ, မ့ၢ်သးထူပှီထူတဂ့ၤ, မ့ၢ်သးနီၣ်ခါနီၣ်တဂ့ၤဘျီန့ၣ်, ယဖိမုၣ် ဟဲကွၢ်ဒီးယမဲာ်တဲ အပၢ်, ပလဲၤဝံၤအဖုဧါ, အဖုဂၤသးတကဲလၢၤ, ဖဲန့ၣ်ယတၢ်ဆိကမိၣ်ဖးဒိၣ်ကဲန့ၣ်လီၤ. မ့ၢ်တနံၤညါအံၤပဖိအဲၣ်ဒိးလဲၤကွံာ် ပဝဲသ့ၣ်တဖၣ်အဃိန့ၣ်, တနံၤညါအံၤမ့ၢ်တၢ်တခါလၢ ပဘၣ်ဒုးသ့ၣ်နီၣ်ထီၣ်က့ၤလိာ်ပသး လၢပဟံၣ်ပဃီလီၤ. အဃိန့ၣ် ပကကွၢ်သကိး ကဲ ဖဲ ယမိၤၡ့အဆၢဖးဒိၣ် 6, ယမိၤၡ့အဆၢဖးဒိၣ် 6, ဒ်ပကထံၣ်ဘၣ်ဒၣ်လံာ်စီဆှံ လၢပကြၢးပာ်သူၣ်ပာ်သး လၢပဟံၣ်ကမ့ၢ်ဟံၣ်မုာ်ဃီပၢၤအဂီၢ် မ့ၢ်တၢ်တခါလၢ ပဘၣ်မၤတၢ်အံၤ သ့သ့နံၤသ့သ့နၤ လၢပတၢ်ဘၣ်ထွဲ ဒီးပခိၣ်ပဃၢၤသ့ၣ်တဖၣ် ပဖိဒိၣ်စၢ်လံၤ ဒီးပျဲၢ်ဘီၣ်သ့ၣ်တဖၣ်လီၤ. ကဲ 6 ဆၢဖိ 6 တုၤလၢ 9 န့ၣ် 4 တုၤလၢ 9 န့ၣ်တဲလဲၣ်, ကနၣ်တက့ၢ် အံၣ်စရ့လးဧၢ, ယွၤပကစၢ်န့ၣ် မ့ၢ်ယွၤတဂၤဃီလီၤ. နဘၣ်အဲၣ်ယွၤနကစၢ် နသူၣ်ကံၢ်နသးလဲ, ဒီးနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. အအံၤမိၢ်ပၢ်မူဒါ, တဲပဘၣ်အဲၣ်ကစၢ်ဒ်လဲၣ်. ပဘၣ်အဲၣ်ကစၢ်လၢပသးဒီဖျၢၣ်. ကဲ, ပိာ်ထွဲထီၣ်ခံ 6 န့ၣ်တဲလဲၣ်, ဒီးတၢ်ကတိၤတဖၣ်န့ၣ် လၢယမၤလိာ်နၤလၢမုၢ်မဆါတနံၤအံၤ ဘၣ်အိၣ်လၢနသးကံၢ်ပူၤန့ၣ်လီၤ. နဘၣ်သိၣ်က့ၤသီက့ၤနဖိလၢအီၤ, ဒီးတုၤနဆ့ၣ်နီၤလၢနဟံၣ်ပူၤ, ဒီးတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်, ဒီးနဘၣ်ကတိၤတၢ်အဂ့ၢ်အကျိၤလီၤ. နဘၣ်ကံၢ်နစုဒီးအီၤလၢတၢ်ပနီၣ်အဂီၢ်, ဒီးကကဲထီၣ်တၢ်အဘိလၢနမဲာ်အဘၢၣ်စၢၤလီၤ. နဘၣ်ကွဲးအီၤလၢနဟံၣ်ထူၣ်အလိၤ, လၢနတြဲၤအလိၤလီၤ. ဟံၣ်တဖျၢၣ်အံၤ ကဘၣ်မ့ၢ်ဒၣ်ဟံၣ်ဒံးမူ. အဃိန့ၣ် ပဘၣ်တ့ပဖိသ့ၣ်တဖၣ် လၢကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ယွၤ, ပဘၣ်သိၣ်အဝဲသ့ၣ်တဖၣ်, ပအီၣ်မ့ၢ်ဂ့ၤ, ပမံမ့ၢ်ဂ့ၤ, ပလဲၤမ့ၢ်ဂ့ၤ, ပဆၢထၢၣ်မ့ၢ်ဂ့ၤ, ပဆ့ၣ်နီၤမ့ၢ်ဂ့ၤန့ၣ်လီၤ. တနံၤညါအံၤ အါတက့ၢ်ပဝဲသ့ၣ်တဖၣ် ပလီၤတူာ်လီၤကာ်က့ၤ, ဟ့ ယသိၣ်တဘၣ်လၢၤဘၣ်. အဃိန့ၣ် တဘျီဘျီ ပအဲၣ်ဒိးလဲၤပာ်ပဖိလၢမတၤတဂၤန့ၣ်အဟံၣ်, အဲၣ်ဒိးမၢပဖိန့ၣ် မတၤတဂၤန့ၣ် ဘါထုကဖၣ်န့ၢ်အီၤ, လၢအဝဲဒၣ်ဘါထုကဖၣ်တၢ်အဃိန့ၣ်လီၤ. ဘၣ်ဆၣ်တနံၤညါအံၤန့ၣ် ဖဲပမူပဒါအိၣ်ဝဲဒၣ်လီၤတံၢ်လီၤဆဲးတဲဝဲဒၣ်မလဲၣ်, ပဘၣ်သိၣ်အီၤ လၢအဝဲသ့ၣ်ကမၤန့ၢ်ကစၢ်ယွၤ, တချုးလၢအဝဲသ့ၣ်မၤန့ၢ်ကစၢ်ဒ်ကစၢ်ဒ်ဘၣ်အိၣ်လၢ ပသးကံၢ်ပူၤ, ဒီးအဝဲသ့ၣ်တဖၣ် ကဘၣ်မၤန့ၢ်ဝဲဒၣ် ကစၢ်ယွၤ လၢအဝဲသ့ၣ်တဖၣ် ပတၢ်သိၣ်တၢ်သီအံၤအပူၤန့ၣ်လီၤ. အအံၤမ့ၢ်တၢ်တခါ လၢအရ့ဒိၣ်ဝဲဒၣ်ဒိၣ်မး လၢတနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. အဃိန့ၣ် တနံၤအံၤပသိၣ်အီၤကသ့ဒ်လဲၣ်ဆၢကတီၢ်လဲၣ်သုကနၣ် ပသိၣ်အီၤကသ့ဒ်လဲၣ်ဆၢကတီၢ်လဲၣ်, ပဖိဒီးပဝဲသ့ၣ်တဖၣ်န့ၣ် လၢမဲာ်ညါဒ်တဲမလဲၣ်, အီၣ်ဒ်သိး, မၤဒ်သိး, လဲၤဒ်သိး, မံဒ်သိးန့ၣ် မဲာ်ညါအိၣ် အခဲအံၤသုကနၣ်လိၤဒံးအတၢ်ကတိၤဖျၢၣ်န့ၣ် ခဲအံၤဟံၣ်ဖိဃီဖိလၢအီၣ်မ့ၤဒ်သိးသိး မိသားစုစိၤစိၤအိၣ်ဒံးဧါ. ပစံးဒံးအခါဒ်န့ၣ်, နွံနၣ်ရံၣ်တခီဘီဒီး မ့ၢ်ဒိၣ်ဒီး downtown ဝဲနာ်က့ ပလဲၤတြီလီၤပခီၣ်လၢ ကတဲာ်လၢစပွဲခိၣ်ဖျၢၣ်လၢ ပအီၣ်ဂၤ 10 န့ၣ်, အခဲအံၤဟံၣ်ဖိဃီဖိလၢအီၣ်မ့ၤဒ်သိးသိးအိၣ်ဒံးဧါ. တဘၣ်သုတဲပှၤယတဲဒၣ်အံၤတၢ်, ခံဆ့ၣ်နီၤတဖျၢၣ် ယမၤဃာ်ဒၣ်ခိၣ်ယဲၢ်ခိၣ်, ပသးအီၣ်မ့ၤထဲပကီကီလီၤပသးန့ၣ် တဘျီဘျီပနီၢ်ဒီမါဝၤခံဂၤလၢဖိတစိၤ, ပှၤအစိၤတအိၣ်နီတဘျီ, အဃိလၢခံဒ်သိးပကအီၣ်မ့ၤဒ်သိး ပကၠီၣ်တမ့ၢ်ကၠီၣ်, ပကၠီၣ်တမ့ၢ်ကၠီၣ်တမ့ၢ်ကၠီၣ်န့ၣ်, ပာ်ဝဲဖဲပှၤအီၣ်ကွၢ်န့ၣ်, စီၤပကအီၣ်မ့ၤဒ်သိးသိး, တုၤပအီၣ်မ့ၤဒ်သိးသိးန့ၣ်တၢ်မဲာ် တၢ်မၤသကိးတၢ်, လၢမ့ၢ်န့ၣ် ကဲနဲသ့ခွါနဲဖီတၢ် ဒီးပဘါသကိးယွၤ, အခဲအံၤဟံၣ်ဖိဃီဖိလၢအီၣ်မ့ၤဒ်သိးသိး, ယဆိကမိၣ်ကစှၤလီၤဖးဒိၣ်နီၤ သုကနၣ်ကန့ၢ်ဒံးဧါ, တၢ်မၤထီၣ်တမံၤ ကၠိထီၣ်တမံၤ, မ့ၢ်တၢ်လၢ ကဲမံဒ်သိးသိး, မံမံဒ်သိးသိးဒ်ဝဲပဒီပုၢ်ဝဲၢ်ဂၤ 10 ပစိာ်ပူၤကွၢ်, ဘၣ်မနုၤစ့ၢ်ပှၤပိာ်ခွါဃုဂၤ ပှၤဒ်မံပှၤလၢပ့ၢ်ပီတဖျၢၣ်, အပိာ်မုၣ်လွံၢ်ဂၤမံဒ်လၢပ့ၢ်ပီတဖျၢၣ်, အမိၢ်ဒီးပၢ်န့ၣ်မံဝဲဒၣ်လၢပ့ၢ်ပီ, ဒီးဝဲပမံလၢတၢ်ချၢ, ပိာ်မုၣ်န့ၣ်မံလၢတၢ်ကိး မိၢ်ပၢ်န့ၣ်မံလၢဒၢးပူၤ, ပိာ်ခွါဝဲသ့ၣ်ပၢၢ်လီၤအံၤ 4 နၣ်ရံၣ်ပၢၢ်လီၤအံၤ ဘၣ်ဆၣ်ကတိၤတၢ်အံၤ, နမံကတိၤဝဲဆံးဆံးဖိသ့မီၢ်န့ၣ်, အသ့ၣ်ဂီၤကီပၢၢ်လီၤ 4 နၣ်ရံၣ်ကတိၤတၢ်ခံဂၤ ဒီမါဝၤခံဂၤကတိၤတၢ် ကတိၤတၢ်အဖိဂ့ၤလီၤ. တၢ်ဂၤ 10 နကတိၤ 1 နၣ်ရံၣ်ဘၣ်စ့ၢ်ကီး, နဖိခွါန့ၣ် အဒိၣ်တဂၤန့ၣ် တဂၤဝံၤတဂၤ, တဂၤဝံၤတဂၤ, ဘျီန့ၣ်ဝဲဒၣ်က့ၤ တၢ်လၢပအိၣ်လၢလၢၢ်ဒိၣ်တၢ် 9 နၣ်ရံၣ် ပမံလီၤန့ၣ်, တုၤလၢ ဂီၤခီ 4 နၣ်ရံၣ် နမံတပၢၢ်လီၤနာ်က့ နနၢ်ဟူတၢ်ခဲလၢာ်ခဲဆ့န့ၣ်, ယသ့ၣ်နီၣ်ဒ်ယပၢ်သံအိၣ် 28 နံၣ်လံ ဘျဲၣ်လံ. ဖဲန့ၣ်ပခီ ပလဲၤကတုၤခဲလၢာ် ပှၤကတဲပှၤတၢ်မနုၤလဲၣ် ခီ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 , ယပၢ်အတၢ်ကတိၤလၢယသးပ့ၤနီၣ်လီၤ. ဖိခွါတဂၤန့ၣ် မဲာ်ညါန့ၣ်မၤသးဖျဲးဖျဲးရှါရှါ, ဘၣ်ဆၣ်က့မ့ၢ်နုာ်လီၤလၢ teenage ဆၢကတီၢ် မၤသးထူသရူးဘီတကျး, ဒီးယပၢ်အိၣ်သံအိၣ် 28 နံၣ်, မၤသးအတၢ်ကတိၤခါအံၤတဟးထီၣ်တုၤနၢ်ဟူ, တတဲပှၤဒိၣ်ဒိၣ်, တတဲပှၤဆူၣ်ဆူၣ်, ဘၣ်ဆၣ်တၢ်ကတိၤလၢအဝဲဒၣ် မံဒီးသူၣ်ပှၢ်, မံဒီးသူၣ်ပှၢ်, အမ့ၢ်တၢ်တခါ လၢပဟဲခီဖျိဘၣ်. အဃိန့ၣ် မ့ၢ်တၢ်တခါလၢပတသးပ့ၤနီၣ်နီတဘျီ. ဒီးယဲၢ်နၣ်ရံၣ်န့ၣ် ဂဲၤဆၢထၢၣ်ကိးဂၤဒဲး ပကဘၣ်ဘါယွၤ, ဂဲၤဆၢထၢၣ်ကိးဂၤဒဲးလီၤ. အခဲအံၤ တန့ၢ်ဘၣ်, တန့ၢ်ဘၣ်. ဟါခီ ပကဘါသကိးယွၤ တန့ၢ်ဘၣ်. ခရံာ်တၢ်အိၣ်ဖှိၣ်တဖုတဖု လၢအတၢ်ရ့လိာ်မုာ်လိာ်ဒီးယွၤအါထီၣ်န့ၣ် တမ့ၢ်တၢ်အိၣ်ဖှိၣ်သရၣ်လဲၤအိၣ်သကိးကိးမုၢ်ဟါဘၣ်. မ့ၢ်ဒၣ်ဒူၣ်ဖိထၢဖိသ့ၣ်တဖၣ်ကိးဂၤဒဲး အဝဲသ့ၣ်တဖၣ်အတၢ်ရ့ဒီးကစၢ်ယွၤသ့န့ၣ်လီၤ. အဃိန့ၣ် ပြဿနာ ခဲအံၤန့ၣ် ပဖိသ့ၣ်တဖၣ်ဘါယွၤတဘၣ်ဘၣ်, တဲဒီးဖးလံာ်စီဆှံဘၣ်. အဃိန့ၣ် တနံၤအံၤ home sweet home တၢ်လၢအဝဲသ့ၣ်ဒိၣ်ထီၣ်ဘၣ်ဝဲန့ၣ် အဝဲသ့ၣ်မ့ၢ်ဒိၣ်ထီၣ်ဘၣ်လၢတၢ်တီခိၣ်ရိၣ်မဲဘါယွၤ, ကတီခိၣ်ရိၣ်မဲအဖိလၢတၢ်ကဘါယွၤလီၤ. ဘၣ်ဆၣ်န့ၣ် ဖိသ့ၣ်တဖၣ် နဘါယွၤမ့ၢ်တကနၣ် အဖိသ့ၣ်တဖၣ် သးကတီခိၣ်ရိၣ်မဲလၢ တၢ်ဘူၣ်တၢ်ဘါယွၤဒ်လဲၣ်. အမ့ၢ်တၢ်တခါ လၢတနံၤအံၤ ပဒူၣ်ဖိထၢဖိသ့ၣ်တဖၣ် အဃိန့ၣ် တၢ်အိၣ်ဖှိၣ်တမူထီၣ်တဘၣ်တဲတဂ့ၤ, ထံကီၢ်တမူထီၣ်တဘၣ်တဲတဂ့ၤ, က့ၤကွၢ်က့ၤလီၤ နဟံၣ်ဃီပူၤ ပဟံၣ်ပူၤဃီပူၤ, တၢ်မူထီၣ်ကစီဒီ လၢတၢ်မ့ၢ်ဒ်သိးသိး, တၢ်အီၣ်ဒ်သိးသိး, တၢ်ဘါသကိးယွၤဒ်သိးသိးအိၣ်လံဧါ. မ့ၢ်အိၣ်လၢခရံာ်တၢ်အိၣ်ဖှိၣ်အပူၤ ဟံၣ်မ့ၢ်အိၣ်အဖျၢၣ် 100, မ့ၢ်အိၣ်ဝဲဒၣ် 70 န့ၣ်, တနံၤအံၤခရံာ်တၢ်အိၣ်ဖှိၣ်တဖုန့ၣ် ကလဲၤထီၣ်ကတၢၢ် လၢဟီၣ်ခိၣ်ဒီတဘ့ၣ်တၢ်အိၣ်ဖှိၣ်သ့ၣ်တဖၣ်အကျါလီၤ. အန့ၣ်ယတဲဘူၣ်, ဘၣ်မနုၤလဲၣ်န့ၣ် အသင်းတော်အစ အိမ်ထောင်က, နိုင်ငံတော်အစ အိမ်ထောင်က, အဃိတနံၤအံၤပဝဲသ့ၣ်တဖၣ် တၢ်အဂၤပမၤမံတသ့နာ်က့ ပမ့ၢ်မိၢ်ပၢ်, ပမ့ၢ်ခိၣ်နၢ် လၢပတၢ်အိၣ်ဖှိၣ်အပူၤ, ပဖိဒိၣ်စၢ်လံၤသ့ၣ်တဖၣ် ပမၤအီၤသ့လီၤ. အဃိန့ၣ် တနံၤအံၤတဲဒၣ် ကလေးကလေး အထင်မသေးနဲ့, ကလေးကောင်းမှ လူငယ်ကောင်းမည်, လူငယ်ကောင်းမှ လူကြီးကောင်းမည်, လူကြီးကောင်းမှ အားလုံးကောင်းမည်, အားလုံးကောင်းမှ တိုင်းပြည်သာယာမည်. အဃိန့ၣ် မ့ၢ်တၢ်တခါ လၢပဘၣ်ပာ်သူၣ်ပာ်သးက့ၤပဟံၣ်, မ်ကမ့ၢ်ဒၣ် ဖိ ဒူၣ်ဖိထၢဖိ လၢပှၤအါဂၤမၤန့ၢ်ခရံာ် နၢ်ဟူခရံာ် ဒီးလဲၤတၢ်ဒီးခရံာ် ကသ့န့ၣ်မ့ၢ်တၢ်တခါ လၢတနံၤအံၤပအဲၣ်ဒိး ဒုးသ့ၣ်နီၣ်ထီၣ်လိာ် အရ့ဒိၣ်ကတၢၢ် ဒီးပကဘၣ်စးထီၣ်လၢပဟံၣ်န့ၣ်လီၤ. ပှၤအဂၤအဟံၣ် မူထီၣ်ဂဲၤထီၣ် နလဲၤအါကၢ်အီၤနာ်က့ နဟံၣ်မ့ၢ်တမူထီၣ်ဒ်န့ၣ် တနံၤညါအံၤ ပကဘၣ်မၤဝဲဒၣ်န့ၣ်လီၤ. ဖဲပထံၣ်ဘၣ်လၢတၢ်ကတိၤသၢဖျၢၣ်တဖျၢၣ်လၢမ့ၢ် idol လီၤ. Idol တၢ်လၢပဖိန့ၣ် ကွၢ်ဒၣ်ပှၤဒီးဒိၣ်ထီၣ်လီၤ. တၢ်ကွၢ်မတၤမး အိၣ်ဒၣ်ပနုာ်ထံ အီၣ်ဒၣ်ပလိာ်စးဒီးဒိၣ်ထီၣ်လီၤ. အဃိန့ၣ်တနံၤအံၤ ပကဘၣ်ပာ်သူၣ်ပာ်သး စီၤတံၤမသ့း ပထံၣ်ဘၣ်လၢတၢ်မနုၤလဲၣ်. စီၤပီလူးကွၢ်ဒၣ်စီၤတံၤ နါမ့ၢ် ယကွၢ်နၤ ယထံၣ်ဝဲဒၣ် နမိၢ် ဒီးနဖံအတၢ်ဂ့ၤတၢ်ဝါသ့ၣ်တဖၣ် နမၤန့ၢ်အီၤခဲလၢာ်ခဲဆ့လီၤ. အဃိန့ၣ် အဝဲဒၣ်ကွၢ်ဝဲဒၣ် တနံၤအံၤပဝဲသ့ၣ်တဖၣ် ပကဘၣ်ကဲထီၣ် တၢ်ကွၢ်လၢလီၤကွၢ်လိ အဃိန့ၣ် ပကွၢ်လၢလံာ်စီဆှံပူၤ လံာ်စီဆှံတတီၤအံၤ မ့ၢ်လံာ်စီဆှံတခါ လၢပကဘၣ်ဆိကမိၣ်အီၤလီၤတံၢ်လီၤဆဲး ဒီးပာ်သူၣ်ပာ်သးက့ၤအီၤန့ၣ်လီၤ. အဃိန့ၣ် ပသးဖးကွၢ် အိၣ်ဝဲဒၣ်ဖဲလံာ်စီဆှံ 2 ကရံၣ်သူး အဆၢဖးဒိၣ် 3, 2 ကရံၣ်သူး အဆၢဖးဒိၣ် 3, အဆၢဖိ 2 ဒီး 3, 2 ကရံၣ်သူး အဆၢဖးဒိၣ် 3, အဆၢဖိ 2 ဒီး 3 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. သုဝဲသ့ၣ် 2 ကရံၣ်သူး 3 အဆၢဖိ 2 ဒီး 3 တဲလဲၣ်, သုဝဲသ့ၣ် သုမ့ၢ်ပလံာ်ကွဲးအသး လၢပသးအလိၤ, ဒီးပှၤကညီသ့ၣ်ညါဝဲဒီးဖးဝဲခဲလၢာ်လီၤ. သုအိၣ်ဖျါလၢသုမ့ၢ်ခရံာ်အလံာ်လၢပမၤအီၤ, အိၣ်ကွဲးအသးလၢကသံၣ်ထံတမ့ၢ်ဘၣ်, မ့ၢ်လၢယွၤလၢအမူဝဲတဂၤန့ၣ်အသး, လၢလၢၢ်ဘ့ၣ်ဘၣ်အလိၤတမ့ၢ်ဘၣ်, မ့ၢ်လၢသးအဖံးအညၣ်ဘ့ၣ်ဘၣ်အလိၤလီၤ. တနံၤညါအံၤ ကလုာ်ဂၤတဖးလံာ်စီဆှံဘၣ်, ဘၣ်ဆၣ်ဖးပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူန့ၣ်လီၤ. တနံၤညါအံၤ ပဝဲပဖိသ့ၣ်တဖၣ် ကွၢ်ပှၤဒီးဒိၣ်ထီၣ် လၢအဝဲသ့ၣ်တဖၣ် အတၢ်ဒိၣ်ထီၣ်ဆူညါန့ၣ်လီၤ. အဃိန့ၣ် တနံၤညါအံၤ မ်ပဖိကဆၢလီၤဂာ်ဒီးပှၤ လၢအဝဲသ့ၣ်တဖၣ်အတၢ်ဒိၣ်ထီၣ်, ဒီးပကကဲထီၣ်ဒိၣ်ထီၣ်ထီ လၢပဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်တခါလၢတနံၤညါအံၤ ကစၢ်ကလုၢ်ကထါသိၣ်လိဘၣ်သုမ့ၢ်လံာ် လၢသုဖိဖး ဒီးပှၤအါဂၤဖး, အဃိန့ၣ် ပကဘၣ်အိၣ်ဖျါဝဲဒၣ်ရှဲရှဲလဲလဲ လၢပှၤဖးပှၤကသ့န့ၣ်လီၤ. အအံၤမ့ၢ်တၢ်တခါလၢလံာ်စီဆှံ နဲၣ်ပှၤကျဲ လၢပှၤကဲထီၣ်ဒိၣ်ထီၣ်ထီ လၢပှၤအါဂၤအမဲာ်ညါမ့တမ့ၢ်ဆိ လၢပဖိအမဲာ်ညါန့ၣ် ပကဘၣ်ကဲထီၣ်ဝဲဒၣ်ဒိၣ်ထီၣ်ထီလီၤ. မ်ပဖိသုတထံၣ်ပှၤလၢ အိ ယမိၢ်ယပၢ်ကျါအံၤ ဒ်အံၤဒ်န့ၣ်လီၤ န့ၣ် တ့ၢ်တၢ်လၢပဘၣ်ဆိကမိၣ်က့ၤအီၤထီဘိန့ၣ်လီၤ. လၢခံတဖျၢၣ် မ့ၢ်ဝဲဒၣ် L, learn, သိၣ်လိအီၤ, မၤလိအီၤ, ဒ်သိးအဝဲသ့ၣ် ကမ့ၢ်ပှၤသ့ၣ်တဖၣ်လၢသ့ၣ်ညါ ညံၣ်တံၢ်, ပကိးတၢ်လၢညံၣ်တံၢ်န့ၣ်မ့ၢ် တၢ်သ့ၣ်ညါ တၢ်သူၣ်ဖးသးဖး အအံၤမ့ၢ်တၢ်တခါလၢအရ့ဒိၣ်ဝဲဒၣ်. ပထံၣ်ဘၣ်ဖိသၣ်တနီၤနီၤ သ့အက့ပၢ်လီၤ. လဲၤအိၣ်ဖဲလဲၣ်ဖဲလဲၣ်ပှၤအဲၣ်အီၤအက့ပၢ်, အဝဲသ့ၣ်တဖၣ်ဘၣ်မနုၤလဲၣ်, ကွၢ်တၢ်စီၣ်မဲာ်စီၣ်နါစီၣ်လ့ကလး, မ့မ့ၢ်တနီၤနီၤန့ၣ် နမ့ၢ်တဲတဘီမး ထွဲထီၣ်တဘီ, နမ့ၢ်တဲတဘီမး ဟူးထီၣ်ဂဲၤထီၣ်တဘီ, အန့ၣ်ကျါဒီး အဆင်တပြေဘူး. နလဲၤအိၣ်လၢပှၤအဖိကျါ နကဘၣ်ခုန့ၢ်ပှၤအဖိခံဆးန့ၣ်လီၤ. အဃိပထံၣ်ဘၣ်ဝဲဒၣ်လၢ နဘၣ်ဒုးသ့ၣ်ညါအီၤ, ထဲဒၣ်ဖိသၣ်အိၣ်တဂၤ, အဝဲဒၣ်အမိၢ်မံမၢဖိခွါ လဲၤဒၢးထံအီၣ်မး, ပၢ်အမိၢ်နတၢ်မၤခါဆံးဆံးဖိအံၤဒဲးဒီးမၤ, ယဲသးမၤလၢတၢ်မၤဖးဒိၣ်လီၤ, သးမၤဒ်သိး engineer စါ ကသံၣ်သရၣ်စါအီၤ, ဖဲန့ၣ်ဘျီန့ၣ် အမိၢ်တဲအဖိခွါ ဒီးလဲၤဒၢးအံၤသးထံမး, အါ တၢ်မၤဆံးဆံးဖိမိၢ်တမၤ, တၢ်တခါအံၤ, လၢခံလၢအမိၢ်တဲကဲဖိခွါဧၢ, မ့ၢ်တဲတနံၤညါအံၤနၤဒီးမိၢ်ပကအၢၣ်လီၤ, တၢ်မၤဆံးဆံးပတမၤလၢၤနီတဂၤ, ပကမၤလီၤတၢ်မၤဒိၣ်ဒိၣ်ခံဂၤလီၤ, ယဲနာ်က့ယတမၤလၢတၢ်မၤဆံးဆံးဖိ, ဖဲန့ၣ်ဖိအံၤလဲၤထီၣ်ကၠိ လဲၤထီၣ်ကၠိ က့ၤမဆါခီသးကအီၣ်မ့ၤလဲၤအီၣ်ဒီးမ့ၤသပၢၤ တထံၣ်မ့ၢ်နီတဂၤ, တဲအမိၢ်န့ၣ်နတဖီမ့ၤ, ဖိခွါ, နသးပ့ၤနီၣ်နသးသ့, တနံၤညါအံၤပတဲ, ပတမၤတၢ်မၤဆံးဆံးဖိဧါ, မ့ၢ်နဖီတၢ်မၤဆံးဆံးဖိန့ၣ် ပတဖီ, အန့ၣ်ဘၣ်လဲၤထီၣ်ကၠိ, အဝဲသး, အကီလီၤက့ၤသးကလံၤထံး, မိၢ်န့ၣ်နတဒၢးဃာ်ထံ, ဖိခွါ, တၢ်မၤဆံးဆံးဖိ, တနံၤညါအံၤပတမၤမး, သးကလဲၤထီၣ်တၢ်လီၢ်ခံ ထံဒိၣ်, ဖဲမးန့ၣ် အကီလီၤက့ၤဒီး မိၢ်ဧၢ, ဝံသးစူၤယၤလီၤ, ယသ့ၣ်ညါလံ တၢ်လၢတၢ်မၤခဲလၢာ်န့ၣ်, ပဘၣ်မၤအီၤလီၤ. လဲၤခွဲးတၢ်မၤအဒိၣ်တၢ်မၤအဆံးတသ့ဘၣ်. အဃိန့ၣ်မ့ၢ်တၢ်တခါ, လၢတနံၤညါအံၤ, ပကဘၣ်ပာ်သူၣ်ပာ်သး, ပကဘၣ်သ့ဟ့ၣ်ဝဲသ့ၣ်တဖၣ်မူဒါ, မ်အိၣ်တခါကွၢ်, ပဝဲသ့ၣ်တဖၣ်ပဂံၢ်စၢ်ဘါစၢ်လၢပဘၣ်ပတြၢၤအီၤခါန့ၣ် ပသးပ့ၤနီၣ် အါတက့ၢ်ပဝဲသ့ၣ်တဖၣ်ပတဲမလဲၣ်, အလါနၤတဂၤအံၤ, အါတက့ၢ်, ပဘၣ်ပသ့ပတြၢၤအီၤ, တၢ်လၢပှၤကိးဂၤဒဲးန့ၣ် ကဲဝဲဒၣ်တၢ်ပတြၢၤ, မုၢ်ကီၢ်လံၢ်ဒီးမၤတဲဝဲကဲ တၢ်လၢတၢ်ပတြၢၤန့ၣ်, အဃိန့ၣ် တနံၤအံၤဖိသ့ၣ်တဖၣ်ဖဲပထံၣ်မၤဝဲဒၣ်သ့န့ၣ်, မ်ပကသ့ပတြၢၤကီး, ပကသ့ပတြၢၤ, အဃိသတးန့ၣ် Vincent van Gogh အမိၢ်လဲၤလၢစ့ အဝဲဒၣ် ဟးခွဲးခွါခွဲးခွါလဲၤထံၣ်ကသံၣ်ထံတပူၤ, ကသံၣ်ထံတပူၤလီၤန့ၣ် မၤလီၤလဲၤဘျီ ဆ့ခွါပသ့ဟံၣ်ဒီးနသ့ၣ်ညါလီၤ ဖိသၣ်ဒီးဆ့ခွါတၢ်ဒီး တမ့ၢ်တၢ်နၢ်ပၢၢ်နီတမံၤန့ၣ်, အဘျီန့ၣ် တုၤအမိၢ်ဟဲက့ၤဘျီဖုးဘၣ်သး သ့ၣ်ညါဝဲတၢ်အံၤဘျီဒ်တၢ်ကလၢ်လီၤ. ဘၣ်ဆၣ်အဖိန့ၣ် ဖဲထံၣ်ဝဲဒၣ် အမိၢ်န့ၣ် ထဲထံၣ်ဝဲဒၣ်အဖိတဂၤဟဲဆ့ခွါတၢ်ဘျီန့ၣ် တၢ်လီၤလူလီၤဘျၢၣ်ဒီတဟံၣ်ဘျီန့ၣ် စိာ်ဝဲဒၣ်အဖိ ဖိခွါဒ်စးမးကဲယၤအံၤဘျီန့ၣ် ဟံၣ်ဖိခွါနဆွဲတၢ်မနုၤလဲၣ်, အသးဆွဲကါန့ၣ် တၢ်န့ၣ်နကိးပံပံပၢ်ပၢ်, ဖိခွါဧၢ နမ့ၢ်နဖျဲးတၢ်ဟီနီၤ နဆွဲကါန့ၣ် အမိၢ်မးတထံၣ်ဘၣ်နီတဘျီ, နဆွဲကါဖျဲးပသ့ နကဒိၣ်ထီၣ်ခဲ နကကဲထီၣ်ပန်းချီဆရာဧါ, အဝဲအမိၢ်တဂၤအံၤသ့ပတြၢၤဝဲဒၣ်အဖိ, အဃိန့ၣ် လၢခံပှၤတဂၤအံၤန့ၣ် အမံၤဟူထီၣ်သါလီၤ လၢအဝဲမူခါဒ်တမ့ၢ် သုဘျီ ပန်းချီကျါအပှ့ၤဒိၣ်မးဒိၣ် ဘၣ်ဆၣ်တဘျီန့ၣ် ဖဲပှၤတဂၤလဲၤပှ့ၤဘၣ်ဒၣ် အပန်းချီကားတဘ့ၣ်န့ၣ် ဟ့ၣ်ဘၣ် dollar 10,000 ဖဲန့ၣ်အခါတနဲၣ်ဘၣ်တနဲၣ်, အဘျီအဝဲတနာ်ဝဲ, ဟဲက့ၤသံကွၢ်ဒၣ် အအံၤနဆွဲဧါဒဲး, အဘျီအဝဲတဲဒၣ် နပှ့ၤဘၣ်ထဲလဲၣ်, တၢ်ပှ့ၤဘၣ် dollar 100,000, အန့ၣ်ဒ်မ့ၢ်မ်ယဆှၢ, ဘၣ်မနုၤအဝဲစံးဆၢဝဲလဲၣ်ယၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်တခါလၢဘၣ် ပဘၣ်ဟ့ၣ်အီၤဘူၣ်ဒါသုန့ၣ် တၢ်လၢပဘၣ်ပတြၢၤအီၤလီၤ. ပဘၣ်ပတြၢၤအီၤပဝဲသ့ၣ်တဖၣ် မ့ၢ်တၢ်လၢဘၣ်ပာ်သူၣ်ပာ်သး ဒ်သိးပဖိပလံၤသ့ၣ်တဖၣ်လီၤ. ပမၢအီၤ, ပမၢအီၤ, တဲမးမုၢ်က ယမၢမၤအံၣ်စၢ်ဒိးန့ၢ်အလံာ်မဲာ်ဖျၢၣ် တၢ်ပ့ၤနီၣ်စံးဘျုးက့ၤအီၤ. စီၤပထံၣ်ဘၣ်လၢတၢ်မနုၤလဲၣ်, ပမၤသကိးတၢ်နာ်က့ တနံၤညါအံၤ တၢ်ပတြၢၤ နဘၣ်တသးပ့ၤနီၣ်ဘု, တမ့ၢ်လၢပဟးမျၢ်ဘၣ်, ဒါအမျၢ်အခါတမံၤ, အခါလၢပတဲမနုၤလဲၣ်, ပှၤတနီၤနီၤန့ၣ် သရၣ်မူလၢာ်တဲသးလဲၤသးလၢအမဲရကၤကလီၤဝါကျါန့ၣ်, တဲသး, ဟ့ၣ်, အခီပညီမ့ၢ်တဲလၢပှၤကညီ သုကိးကလူးသးဝံၤတၢ်တခါန့ၣ် ဘၣ်ဒိပသး, တတဲသုကလုၢ်မုာ်, သုကိးကလူးသးဝံၤတၢ်ဘၣ်ဒိပသး. ခီပညီန့ၣ် တနံၤအံၤပဝဲသ့ၣ်တဖၣ် ပအိၣ်လၢခရံာ်တၢ်အိၣ်တနီၤနီၤ, အဃိတံၤဒဲမုၢ်ဒံတဲဝဲဒၣ် ပၢ်မုၢ်နံၤတခါန့ၣ်, တၢ်လဲၤထံၣ်ဒီးပၢ်တဂၤတၢ်တဲအီၤ, တံၤ တနံၤအံၤပၢ်မုၢ်နံၤဟဲဘါယွၤ, ဒီးအဝဲနာ်က့လီၤ တၢ်တနွံန့ၣ်တၢ်ထိးဘၣ်သး, ဟဲဘါယွၤဒီးမၤန့ၢ်အီၤထၢကူတဘ့ၣ်, လၢနအဖိက့ၤမၤတတ့ၢ်ဒီး, အပၢ်အံၤနသးလီထၢကူအဃိနလဲၤဘါယွၤဘၣ်, ပှၤန့ၣ်တဟဲဘၣ်လၢယွၤနီတဘျီလၢၤ. အဃိန့ၣ် တဘျီဘျီပတၢ်ကတိၤဖိတထံၣ်လီၤကွၢ်, တၢ်ကတိၤဖိတထံၣ်လီၤ, ဒုးကဲထီၣ်ဝဲဒၣ်ပှၤတဂၤတဟဲဘါလၢယွၤနီတဘျီ, တၢ်ထၢကူယပှ့ၤန့ၣ် ပှၤဒီးယကဘၣ်လဲၤဘါဒီးယွၤမး ယဘၣ်ထၢကူတဘ့ၣ်စ့ၢ်, တနံၤအံၤမ့ၢ်တၢ်တခါ လၢဘၣ်ပာ်သူၣ်ပာ်သးစ့ၢ်ကီးလီၤ. ကတၢၢ်တခါန့ၣ်မ့ၢ်ဒၣ် dedicate, တၢ်လၢ dedicate မ့ၢ်ဒၣ်တၢ်ဒုးဒိၣ်ထီၣ်လၢတၢ်လုၢ်ထီၣ်, အဃိပထံၣ်ဘၣ်စီၤၡမူၤအ့လး အမိၢ်ဘါထုကဖၣ်, ဘၣ်ဆၣ်တုၤလၢအဝဲဒၣ်ဖှၣ်နုာ်လီၤ အမိၢ်န့ၣ်လဲၤလုၢ်ထီၣ်လၢ ကစၢ်ယွၤအမဲာ်ညါလီၤ. Dedicate မ့ၢ်တၢ်တခါလၢပဘၣ်လုၢ်ထီၣ်ပဖိလၢကစၢ်ယွၤ, စီၤယိၤဘး မၤဝဲဒၣ်ဒ်န့ၣ်လီၤ. စီၤၡမူၤအ့လးအမိၢ် မၤဝဲဒၣ်ဒ်န့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢနီၢ်ယိၤကဘ့ၣ် အဝဲဒၣ် စီၤမိၤၡ့ ဖဲသလးဟီၣ်ဒိၣ်လံ ဘၣ်မၤဒ်လဲၣ်မၤတဘၣ်, ကထိၣ်ထွံလီၤလီၤ. ဖဲတချုးထိၣ်ထွံလီၤဝဲဒၣ်န့ၣ် ပထံၣ်ဘၣ်လၢမၤဝဲဒၣ် တဲဝဲဒၣ်ဒ်လဲၣ်, ပမ့ၢ်ကွၢ်ကဲခွါ 2 မိၤၡ့ ဆၢဖးဒိၣ် 2 န့ၣ်, 2 မိၤၡ့ ဆၢဖးဒိၣ် 2, ပထံၣ်ဘၣ်လၢတၢ်မနုၤလဲၣ် ပဖးသကိး ကဲ 2 မိၤၡ့ ဆၢဖးဒိၣ် 2 ဆၢဖိ 3, ဒီးပာ်ခူသူၣ်ဝဲ တသ့လၢၤဘၣ်ဒီး, ဟံးန့ၢ်ဆှဲကိမ့ၤအချံဖိ, ဒီးဖှူဝဲ, ဒီးကျဲးတံၢ်ကိၣ်လိာ်, ဒီးဆိအထုး, ဒီးပာ်ဖိသၣ်ပိာ်ခွါလၢအပူၤ, ဒီးပာ်လီၤအီၤလၢဆှဲကျါလၢထံမုၢ်ပှၢ်နံၤန့ၣ်လီၤ. အအံၤလံာ်စီဆှံဒ်ကွဲးဒၣ်ထဲန့ၣ်လီၤ. ဘၣ်ဆၣ်ပထံၣ်ဘၣ်ဝဲဒၣ်မိၢ်တဂၤအံၤတဲဝဲဒၣ်, ဖဲအဝဲဒၣ်ကထိၣ်ထွံလီၤဝဲဒၣ်အဖိန့ၣ် ဘါထုကဖၣ်တၢ်လၢကစၢ်ယွၤ, ကစၢ်ဧၢ, အအံၤနောက်ဆုံးလီၤ, ယထံၣ်အဖိန့ၣ် ယကထိၣ်ထွံလီၤလီၤ. ဘၣ်ဆၣ်ကစၢ်ဧၢ, မ့ၢ်နတၢ်န့ၢ်သါအဃိန့ၣ် မ်သုတလီၤလၢပီၣ်လဲၣ်ပူၤ, တၢ်လၢနၣ်ရံၣ်ပၢၢ်န့ၣ် ကတၢၢ်လီၤလၢပီၣ်လဲၣ်လီၤန့ၣ်, မ်သုတကဲထီၣ်ညၣ်ဆၣ်တဂ့ၤ. ဒီးမ်စီၤပၤအပှၤလၢဟးက့ၤလဲၣ်သ့ၣ်တဖၣ် သုတထံၣ်အီၤတဂ့ၤ. ဘါထုကဖၣ်ဝဲ, ဆိကမိၣ်ဒီးအဖိခွါတဂၤဒ်တမ့ၢ်တစိၤသးကထံၣ်ဘၣ် အမိၢ်အနုၢ်ထံတကပုာ်လီၤလီၤ. ဘၣ်ဆၣ်ဘါထုကဖၣ်ဝံၤဒီးပထံၣ်ဘၣ်လၢတၢ်မနုၤလဲၣ်, ဖိတဂၤအံၤလီၤထွံကမၢကမၣ်နီၤ, လဲၤလီၤထွံလၢပှၤလၢအဖိတအိၣ်, လၢမိၢ်တဂၤလၢသးလီအဖိ, မတၤဖဲဖျ့ဖျ့ကလုၢ်ဖိဝဲစ့ၢ်. ဖဲန့ၣ်ပထံၣ်ဘၣ်ဒၣ်လၢ ဒီးမ့ၢ်လဲၤသံကွၢ်ဝဲဒၣ်, နတသးလီပှၤလၢ တဂၤအံၤ လၢပှၤဒိနုာ်အါ ယသးလီန့ၣ်လဲၣ်. ဆိပထံၣ်ဘၣ်ဒၣ် ပှၤလၢပှၤဒုးဒိၣ်ထီၣ်လၢတၢ်လုၢ်ထီၣ်အီၤ တၢ်ဘိၣ်ဘံအီၤ, ဒီးတၢ်အးလီၤလၢကစၢ်စုပူၤန့ၣ်, ပထံၣ်ဘၣ်လၢမိၢ်တဂၤက့ၤဒိအိၣ်ဘၣ်ဒၣ်အဖိနုၢ်ထံ, နတမ့ၢ်အဖိလၢၤ, ကဲထီၣ်စီၤပၤအဖိ, ကွၢ်လီၤ within 1 နၣ်ရံၣ် 2 နၣ်ရံၣ်တီၢ်ပူၤ, ပှၤလၢအဘါထုကဖၣ်ဂီၤဖိတဂၤအံၤန့ၣ် အမံၤဒီးတအိၣ်ဒံးဘၣ်ဖဲန့ၣ်အခါန့ၣ်, လၢန့ၣ်တဂၤယူၢ်ထီၣ်လၢထံကျါအဃိ အီၤမ့ၢ်စီၤထံကျါ, ပမ့ၢ်တဲလၢပကျိာ်က့ၤ, ကဲပှၤတဂၤမ့ၢ်စီၤထံကျါ ယယူၢ်ထီၣ်လၢထံကျါအဃိ မိၤၡ့န့ၣ် အခီပညီမ့ၢ်ဒၣ်ယူၢ်ထီၣ်လၢထံကျါ, ဒီးယွၤဝဲဒၣ်အမံၤ, ဒီးမ့ၢ်တဲဝဲဒၣ်, မ့ၢ်တၢ်တခါလၢ ဒိအိၣ်ဘၣ်က့ၤအဖိနုၢ်တကးဒံးဘၣ်, သိၣ်က့ၤသီက့ၤဝဲဒၣ်တကးဒံးဘၣ်, ပှၤတဂၤအံၤလၢပှၤဆိကမိၣ်လီၤထွံလံ ဟါမၢ်လံန့ၣ်, တီခိၣ်ရိၣ်မဲဘၣ်က့ၤဒၣ်ပှၤအံၣ်စရ့လးသ့ၣ်တဖၣ် လၢအတၢ်လဲၤတၢ်ဆူကီၢ်တၢ်စံးပာ်န့ၣ်လီၤ. အဃိန့ၣ် တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါ, တနံၤညါအံၤလံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး ပအဲၣ်ပဖိ, တနံၤညါအံၤ ပှၤတနီၤနီၤဒ်တဲဝဲဒၣ် တဲအဖိသၣ်န့ၣ်တဘၣ်တီၢ်ဘၣ်, ဘၣ်ဆၣ်ပဝဲလၢပအဲၣ်ပဖိသ့ၣ်တဖၣ် ပာ်လၢအဲၣ်ဖိဒ်သိၣ်ဃီဝဲဒၣ်လီၤ. ဒီးတနံၤညါအံၤပကဘၣ်သိၣ်အီၤ ချုးဆၢချုးကတီၢ်, ဘၣ်ဆၢဘၣ်ကတီၢ်, အဂ့ၢ်ဒ်လဲၣ် ပထံၣ်ဘၣ်လၢဟံၣ်ခီဖျၢၣ်ဒဲးက့ၤ ခဲအံၤဖိသ့ၣ်တဖၣ်ဒီး phone ပြဿနာလီၤ. ပကဘၣ်အစားထိုးက့ၤ phone လၢအမ့ၢ်ဒၣ်မိၢ်ပၢ်သ့ၣ်တဖၣ်အတၢ်ဟ့ၣ်ဆၢဟ့ၣ်ကတီၢ်ဖိန့ၣ်လီၤ. တအဲၣ်ဒိးဘါယွၤ, တနံၤအံၤပကွၢ်တြီနုာ်က့ၤဝဲဒၣ် ဂံၢ် လၢအမ့ၢ်ဒၣ်ကစၢ်ကလုၢ်ကထါအံၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်တနံၤအံၤ ဖိသ့ၣ်တဖၣ်ဆံးတခါကဃ့အီၣ်ဒၣ်သကြားလုံးဖိလီၤ. ကဃ့အီၣ်ဒၣ်တၢ်မနုၤလဲၣ်, အပၢ်သးအီၣ်ကိၢ်ထဲန့ၣ်လီၤ. ဘၣ်ဆၣ်အဝဲသ့ၣ်ဒိၣ်ထီၣ်န့ၣ်ဘၣ်မနုၤလဲၣ်, အတၢ်သးလီအါထီၣ်လီၤ. နကနၣ်နမၤအီၤကပှဲၤဧါ. နဟ့ၣ်အီၤကန့ၢ်ခဲလၢာ်ကစီဒီ, ဘၣ်ဆၣ်နမ့ၢ်ဟ့ၣ်အီၤကစၢ်ယွၤ, မ့ၢ်န့ၢ်ဒ်ဖိတဂၤအံၤအတၢ်ဒိၣ်ထီၣ်, မ့ၢ်တၢ်တဂၤလၢတၢ်လၢထီၣ်ပှဲၤထီၣ်. အဃိန့ၣ် မုၢ်ကလံာ်စီဆှံလၢပဖးဝဲဒၣ်ဖဲ လံာ်ကတိၤဒိ အဆၢဖးဒိၣ် 15, အဆၢဖိ 31 ဒီးကတၢၢ်လီၤ. ပကဖးက့ၤတဘျီဧါ, ဒီးပကမၤကတၢၢ်က့ၤ တနံၤညါအံၤ ပတၢ်မၤလိသကိးကစၢ်ကလုၢ်ကထါ, ကတိၤဒိ 15 အဆၢဖိ 31 န့ၣ် ဖဲတဲပှၤဒ်လဲၣ်, ပှၤအနၢ်လၢအဒိကနၣ်, ဒိကနၣ်တၢ်မနုၤလဲၣ်, တၢ်မူ, တၢ်သိၣ်တၢ်သီမ့ၢ်ဒၣ်ကစၢ်ယွၤကလုၢ်ကထါလီၤ. ပှၤလၢအဒိကနၣ်ကစၢ်ကလုၢ်ကထါသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်အိၣ်ဂၢၢ်ဆိးကျၢၤဝဲဒၣ် လၢပှၤကူၣ်သ့အကျါလီၤ. အဃိန့ၣ် ကစၢ်ခရံာ်တဲဒၣ်ပှၤလၢ နၢ်ဟူကလုၢ်ကထါဒီး တိၢ်န့ၢ်ဝဲန့ၣ် ယဒိလီၤလၢ ပှၤကူၣ်ဘၣ်ကူၣ်သ့ လၢသူၣ်ဟံၣ်လၢပျဲၢ် လၢာ်, လၢာ်န့ၣ် ပမ့ၢ်ကွၢ် 1 ကရံၣ်သူး အဆၢဒိၣ် 10 အဆၢဖိ 4 န့ၣ် မ့ၢ်ခရံာ်. အဃိန့ၣ် တနံၤအံၤ ပှၤလၢအသူၣ်ဟံၣ်လၢလၢာ်ခိၣ်မဲာ်ခိၣ် ခံခါလၢာ်န့ၣ် တၢ်တဟဲဆူဝဲ, ထံတလုာ်ဘၢ, ဒီးကလံၤတအူဝဲ, ဘၣ်ဆၣ်အကတၢၢ်ဒ်သိးသိးဧါ, တဒ်သိးဘၣ် လၢလၢၢ်တဖျၢၣ်န့ၣ် ဆီလီၤသးတလၢာ်မးလီၤ. န့ၣ်တနံၤအံၤမ့ၢ်ဒၣ် မၤလိသကိးကစၢ်ကလုၢ်ကထါ ဒီးပထံၣ်ဘၣ်က့ၤလၢတနံၤအံၤဟံၣ်ဃီသ့ၣ်တဖၣ် တၢ်လိၣ်က့ၤ လၢဘၣ်မၤဂ့ၤက့ၤအီၤန့ၣ် မ့ၢ်တနံၤအံၤပဒုးသ့ၣ်နီၣ်ထီၣ်လိာ်သကိးပသးကစၢ်ကလုၢ်ကထါ လၢပအဲၣ်ပဖိ ပမၤပှဲၤန့ၢ်အဝဲသ့ၣ်တဖၣ်အတၢ်သးကွံန့ၣ် တနံၤအံၤတသ့ဖဲသ့ ပကမၤပၢၤက့ၤ ဒီးပကဟ့ၣ်က့ၤအီၤ ဒ်ကစၢ်ကလုၢ်ကထါနဲၣ်ပှၤအသိးန့ၣ် မ့ၢ်တၢ်လၢပသးအိၣ် ဟ့ၣ်ခီဟ့ၣ်နီၤလိာ်သး ဒီးဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. မ်ယွၤဆိၣ်ဂ့ၤက့ၤ ပဖိပလံၤကိးဂၤဒဲး, ဒီးပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢပအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲး, ဒီးပဟံၣ် ကမ့ၢ်က့ၤဟံၣ်တဖျၢၣ်လၢပှၤကွၢ်လိသ့, ဒီးပကမ့ၢ်စ့ၢ်ကီးပှၤသ့ၣ်တဖၣ်လၢပှၤကွၢ်လိပှၤသ့, ဒ်ဒီးပကလဲၤသကိးဒ်ကစၢ်ကလုၢ်ကထါနဲၣ်ပှၤအသိးကိးဂၤဒဲးန့ၣ်တက့ၢ်န့ၣ် မ့ၢ်တၢ်လၢ သးအိၣ်ဒုးသ့ၣ်နီၣ်ထီၣ်က့ၤလီၤ. တၢ်သံကွၢ်ဒီးတၢ်အဲၣ်ဒိးမၤပှဲၤ ဒီးတၢ်စံးကတိၤသ့ၣ်တဖၣ်အိၣ်ဒံးဧါ. ပှၤလၢအဲၣ်ဒိးမၤပှဲၤတနီၤနီၤ ဖျဲးမးဖျဲး ဘၣ်ဃးဒီး တၢ်သ့ပၢဆှၢ တၢ်နဲၣ်ကျဲဖျဲးန့ၣ်ပှၤအိၣ်ပီၣ်, ဒီးတနံၤအံၤ ပဒီပုၢ်ဝဲၢ်သ့ၣ်တဖၣ်လၢမၤလိသကိးတၢ် လၢတၢ်လီၢ်ကိးပူၤဒဲးစ့ၢ်ကီး မ့ၢ်အဲၣ်ဒိးဟ့ၣ်ကွံာ်ဖးသ့စ့ၢ်ကီးလီၤ. တၢ်သံကွၢ် မ့ၢ်တအိၣ်လၢၤဒီး ပဟ့ၣ်က့ၤတၢ်ဆၢကတီၢ် ခဲကၢ်လၢပှၤပၢၤလီၢ်ဆ့ၣ်နီၤစ့ၢ်ကီး တၢ်သံကွၢ်အိၣ်တခါခါဒံးဧါ, တၢ်အဲၣ်ဒိးမၤပှဲၤအိၣ်တခါခါဒံးဧါ, တၢ်ကီတၢ်ခဲ လၢပအဲၣ်ဒိးဆွေးနွေးသကိး issue အိၣ်တခါခါဒံးဧါ. လီၤဖိဒုးအိၣ်လီၤ အဝဲပဟံၣ်န့ၣ် ပတမးလီၤ, ရေးကြီးကတၢၢ်လီၤပဟံၣ်. ကဲ, လံာ်စီဆှံပက့ၤတၢ်ဆၢကတီၢ်လၢ သရၣ်မုၣ်စုပူၤဒီး ခဲပမ့ၢ်အဲၣ်ဒိးတဲသကိးန့ၣ် တဲကသ့မး ပက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုပူၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမၤလိယုၢ်ပှၤ ဒုးနၢ်ပၢၢ်ပှၤ ကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ခဲအံၤန့ၣ်လီၤ ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤလၢထါအသီန့ၣ် 249, ထါအသီန့ၣ် 249, အဝဲဒုးသးဝံၣ်ယၤ. အိၣ်ဝဲဒၣ်လွံၢ်ဆၢ, ဝံသးစူၤပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤဝဲဒၣ်တၢ်ထုကဖၣ်တယုၢ်န့ၣ်လီၤ. ဒီးတၢ်ထုကဖၣ်န့ၣ် မ့ၢ်ဝဲဒၣ်လၢ တၢ်သးခုကစီၣ်အဂီၢ်န့ၣ်လီၤ. အိၣ်ဒီးပကီၢ်ဘ့ၣ် 20, အိၣ်ဒီးပခဝ့ၡၢ, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးပခရံာ်တၢ်အိၣ်ဖှိၣ်, ဒီးပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်, ပှၤလၢဃ့ဘါထုကဖၣ်န့ၣ် မ့ၢ်ဝဲဒၣ်ပဖိၣ်ဆၢ ဒီပုၢ်ဝဲၢ်အဲၣ်ဆၣ်န့ၣ်လီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလီၤ. ပဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ပၢ်သးဘိစီဆှံယွၤပကစၢ်ဧၢ, သးခုစံးဘျုးက့ၤနၤလၢမုၢ်ဂီၤဒီးတီၢ်နၣ်ရံၣ်လီၤ. နပှၤနဆိၣ်ဂ့ၤဆိၣ်ဝါပှၤ နဆှၢခီဖျိပှၤလၢမုၢ်နံၤမုၢ်သီသ့ၣ်တဖၣ်အပူၤ, ပအိၣ်မူလဲၤခီဖျိဘၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အီၣ်ဘၣ်အီဘၣ်ကူဘၣ်သိးဘၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး ပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, သးခုစံးဘျုးက့ၤနၤလၢတၢ်ခဲလၢာ်အပူၤ လၢနမၤဘၣ်ပှၤလၢတၢ်ဂ့ၤအဃိလီၤ. မ်နမံၤဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်အံၤ ကစၢ်ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဟဲဆူကစၢ်ခီၣ်ထံးမဲာ်ညါ ထိၣ်ကစှၤလီၤက့ၤပသး ပီၢ်ယၢ်လီၤက့ၤပသး ဒီးပကွၢ်ထီၣ်တၢ်သးကညီၤဆူကစၢ်အအိၣ်လီၤ. ကစၢ်သးဘိယွၤဧၢ, မ့မ့ၢ်ပဝဲတခီဒုဒီး ပကွၢ်လီၤက့ၤပသး ပဂံၢ်စၢ်ဘါစၢ်ဒိၣ်မး ပတလၢတပှဲၤဘၣ်. ပလၢပှဲၤဒၣ်ထဲ တၢ်သ့ၣ်သူမီၤကျၢ်သ့ၣ်တဖၣ်လီၤ. ဟီၣ်ခိၣ်တၢ်ထုးဃၢပှၤသ့ၣ်တဖၣ်အိၣ်ဝဲအါမးလီၤ. အဃိသတးန့ၣ်ဒီး မုၢ်ဂီၤကတီၢ်နၣ်ရံၣ်အံၤ ပဃ့ကညးကစၢ်သးဘိယွၤ ကဖှူပှၤလၢသးမုၢ်စီဆှံ ကတိၤကသွံတၢ်ဒီးပှၤ ဒီးပျၢ်နုာ်ကွံာ်တၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ် တၢ်သရူးကမၣ်, တၢ်အိၣ်မူလၢမၤကမၣ်ပှၤလၢပဃိၣ်ပဃၢၤဒီးမၤကမၣ်လီၤက့ၤပစၢ်သး, တၢ်အိၣ်မူလၢမၤကမၣ်ကစၢ်သးဘိယွၤ ဒီးအိၣ်မူတြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ်န့ၣ် ဝံသးစူၤပျၢ်လၢ်သးညီစ့ၢ်ကီးပှၤန့ၣ်တက့ၢ်. ကစၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်အံၤ ဒ်ပမိၢ်ခရံာ်တၢ်အိၣ်ဖှိၣ် အိၣ်ဒီးတလါတဘျီ တၢ်ထုကဖၣ်, တၢ်ဒုၣ်တၢ်အီၣ်, တၢ်မၤလိကစၢ်ကလုၢ်ကထါ, အဃိသတးန့ၣ်ဒီး ပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤကစၢ်သးဘိယွၤ, ဒီးတကးဒံးဘၣ် ပစံးဘျုးက့ၤပခိၣ်ပနၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ် အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤဒ်အံၤအဃိ, ပစံးဘျုးက့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးကတီၢ်ဒီးနၣ်ရံၣ်အံၤ ယနီၢ်ကစၢ်စ့ၢ်ကီး ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကဘၣ်ဃ့သကွံာ်ကညးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. လၢတၢ်သးခုကစီၣ်အဂီၢ်, ကစၢ်သးဘိယွၤဧၢ, ပသ့ၣ်ညါလီၤ တၢ်သးခုကစီၣ် နဘီနမုၢ် တၢ်ဖံးတၢ်မၤအံၤအတကွီၣ်လဲၢ်ဒိၣ်မး, အဃိသတးန့ၣ်ဒီး ဆၢကတီၢ်ဒီးနၣ်ရံၣ်ခဲအံၤ ပသးအိၣ်ဆၢဂ့ၤဆၢဝါဘၣ်က့ၤ နဘီမုၢ်တၢ်သးခုကစီၣ်တၢ်ဖံးတၢ်မၤလီၤ. နဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ပသ့ၣ်ညါလီၤ. အိၣ်ဒီးပကီၢ်ဘ့ၣ် 20, အိၣ်ဒီးခိၣ်အံၣ်ၡၢၣ်ခိၣ်နၢ်သရၣ်သမါ, ပခိၣ်အံၣ်ၡၢၣ်အတီ, ကီၢ်တီ, ကဝီၤတီ, တၢ်အိၣ်ဖှိၣ်အတီသ့ၣ်တဖၣ်အိၣ်ဝဲအါမးလီၤ. အဃိသတးန့ၣ်ဒီးကစၢ်သးဘိယွၤဧၢ, တၢ်ဆိကတၢၢ်န့ၣ် ပသးအိၣ်ဆၢဂ့ၤဆၢဝါက့ၤ ပခိၣ်အံၣ်ၡၢၣ်ခိၣ်နၢ်သရၣ်သမါ, ကီၢ်ခိၣ်ကီၢ်နၢ်သ့ၣ်တဖၣ်, အဝဲသ့ၣ်တဖၣ်မ့ၢ်ခိၣ်နၢ်သ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်အိၣ်လၢညါလဲၤလၢညါလီၤ. ကစၢ်သးဘိယွၤကဆိၣ်ဂ့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ် ကစၢ်ကဖှူလၢသးမုၢ်စီဆှံ, ကစၢ်ကထုးစုနဲၣ်ကျဲအီၤလၢတၢ်ဖံးသကိးမၤသကိးအပူၤ, ကမ့ၢ်တၢ်ဘၣ်ထွဲလၢအမုာ်မုာ်, ကအိၣ်ဒီးတၢ်ဒိၣ်ထီၣ်ထီထီၣ်တၢ်ဂုၤထီၣ်သီထီၣ်, ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, သးအိၣ်ဆၢဂ့ၤဆၢဝါက့ၤစ့ၢ်ကီး ကီၢ်ခိၣ်ကီၢ်နၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, ကီၢ်ဘ့ၣ် 20 ပကီၢ်ခိၣ်ကီၢ်နၢ် ဝဲၤကျိၤခိၣ်နၢ်သရၣ်သမါသ့ၣ်တဖၣ် အိၣ်ဝဲလၢတၢ်လီၢ်အါတီၤလီၤ. ကစၢ်သးဘိယွၤဧၢ, နကဆိၣ်ဂ့ၤသးကညီၤဒီးမၤစၢၤက့ၤအီၤန့ၣ်တက့ၢ်. တၢ်ဖံးတၢ်မၤ ဒီးပသ့ၣ်ညါလီၤ ဆၢကတီၢ်ခဲအံၤ ကီၢ်တနီၤနီၤ တၢ်လဲၤထီၣ်က့ၤလီၤကီခဲဒိၣ်မး မ့ၢ်တၢ်ဘၣ်ဂံာ်ဂူာ်လၢထံကီၢ် တၢ်ဟူးတၢ်ဂဲၤအဃိသတးန့ၣ်ဒီး ကစၢ်သးဘိယွၤဧၢ, ပဃ့သကွံာ်ကညးနၤလီၤ. နကဆိၣ်ဂ့ၤက့ၤပခိၣ်ပနၢ် ကီၢ်ခိၣ်ကီၢ်နၢ် ပမၤမူဘၣ်ဒါသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲး လၢတၢ်ဖံးသကိးမၤသကိးအဖီခိၣ်, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ကတဲာ်ကတီၤအီၤဟူဒီးတၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်, ဒ်သိးတၢ်ဖံးသကိးမၤသကိးဒ်မၤသကိးတ့ၢ်လၢအဂ့ၤကတၢၢ်လံ, ကမူဒီးကမၤသကိးဘၣ်ဒံးခါဆူမဲာ်ညါ, ကအိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်သီထီၣ် တၢ်မူထီၣ်ဂဲၤထီၣ် ကန့ၢ်ကသ့အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဃ့သကွံာ်ကညးနၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤ ပကီၢ်ဖိကီၢ်လံၤလၢ ဘၣ်ကွၢ်ဆၢၣ်မဲာ်ဒီး ထံကီၢ်တၢ်သဘံၣ်သဘုၣ် ဒီးတၢ်ဘၣ်သုးလီၢ်သုးကျဲ, တၢ်ဘၣ်ဟးဂူာ်ကဒု, ဒီးတနီၤစုပသ့ၣ်ညါလီၤ. တနီၤစုခူသူဝ့ၢ်, တနီၤစုထံကစူၢ်ကီၢ်ကနၢ စဲးခိၣ်ကျိကျါဒူသဝီအိၣ်ဝဲ, ဒီးတနီၤန့ၣ်စုထံဆၢကီၢ်ဆၢ ဆူပှၤထံပှၤကီၢ်သ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤက့ၤ အဝဲသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲး, သုတမ့ၢ်ပှၤသ့ၣ်တဖၣ်လၢသးဟးဂီၤလၢတၢ်လဲၤခီဖျိပူၤတဂ့ၤ, မ့မ့ၢ်တခီ ကစူၢ်ထီၣ်ယိာ်ထီၣ်လၢ တၢ်လဲၤခီဖျိအဖီခိၣ်လၢတၢ်အဲၣ်ယွၤပျံၤယွၤ ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပနာ်လီၤ မုၢ်တနံၤ ကစၢ်ကအိးထီၣ်က့ၤတၢ်ဆိၣ်ဂ့ၤကျဲ, ကစၢ်ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢဖီခိၣ်ဖိနၢ်တပၢၢ်ဘၣ်သ့ၣ်တဖၣ်န့ၣ်အိၣ်ဝဲလီၤ. ပသမၢလီၤတအိၣ်ဘၣ်. အဃိသတးဒီးကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ဒီးပကွၢ်က့ၤလီၤ ပခိၣ်ပနၢ် သရၣ်သမါ သရၣ်သရၣ်မုၣ်သ့ၣ်တဖၣ် လၢတၢ်သးခုကစီၣ်အပျီပူၤန့ၣ်ဒီး တဘျီဘျီ တၢ်လဲၤထီၣ်က့ၤလီၤကီခဲအိၣ်ဝဲ, တၢ်မၤတံာ်တာ်လၢကျဲကပၤကပၤစ့ၢ်ကီးအိၣ်ဝဲလီၤ. အဃိသတးန့ၣ်ဒီးကစၢ်ဧၢ, နကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, လၢတၢ်လဲၤထီၣ်က့ၤလီၤ, လၢတၢ်စံၣ်တဲၤတဲလီၤကစၢ်အကလုၢ်ကထါ, ကစၢ်ကဖှူလၢသးမုၢ်စီဆှံ, ကစၢ်ကဟ့ၣ်အီၤထးခိၣ်ထူစီတၢ်စိတၢ်ကမီၤ, ဒ်သိးကစံၣ်တဲၤတဲလီၤကစၢ်အကလုၢ်ကထါတဘျီလၢ်လၢ်, ကပိာ်ထွဲထီၣ်ခံလၢတၢ်ဒိၣ်ထီၣ်ထီထီၣ် တၢ်အုၣ်ထီၣ်ပသီထီၣ် တၢ်မူထီၣ်ဂဲၤထီၣ်ကန့ၢ်ကသ့, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တဘျီဃီလီၤ, ပဃ့သကွံာ်ကညးကစၢ်သးဘိယွၤလီၤ. ကစၢ်ကဆိၣ်ဂ့ၤက့ၤ ပကီၢ်တဘ့ၣ်ဒီးကီၢ်ဘ့ၣ်ဒဲး, ကဝီၤတဘ့ၣ်ဒီးကီၢ်ဘ့ၣ်ဒဲး, တၢ်အိၣ်ဖှိၣ်တဖုဒီးကီၢ်ဖုဒဲးလီၤ. ပသ့ၣ်ညါလီၤ တၢ်အိၣ်ဖှိၣ်တနီၤနီၤဒီး လၢတၢ်ဆီၣ်သနံးမၤနၢၤဖီခိၣ်, ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးဒီး ဘၣ်တၢ်မၤဟးဂူာ်ဟးဂီၤအီၤ အိၣ်ဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, ပသ့ၣ်ညါလီၤ. ဟးဂီၤသ့လီၤလၢနီၢ်ခိမဲာ်အတၢ်ထံၣ်လီၤ. မ့မ့ၢ်လၢသူၣ်လၢသး မ့မ့ၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤန့ၣ် ဟးဂီၤဝဲတန့ၢ်တသ့ဘၣ်. အဃိသတးဒီးကစၢ်သးဘိယွၤဧၢ, လၢနီၢ်ခိမဲာ်အတၢ်ထံၣ်မ့ၢ်ဟးဂီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ပနာ်လၢ ကစၢ်ကကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအသီအသီအဃိဒီးပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပခိၣ်ပနၢ်ပသရၣ်သမါ အိၣ်လၢခူပူၤဝ့ၢ်ပူၤမ့ၢ်ဂ့ၤ, အိၣ်လၢထံကစူၢ်ကီၢ်ကနၢ ခိခိၣ်ကစၢၢ်ကျါမ့ၢ်ဂ့ၤ, အိၣ်လၢထံဆၢကီၢ်ဆၢ, အိၣ်လၢပှၤထံပှၤကီၢ်တဂၤဘၣ်တဂၤ, လၢဘီမုၢ်တၢ်သးခုကစီၣ်တၢ်ဖံးသကိးမၤသကိးအဖီခိၣ်, ကမ့ၢ်တၢ်ဘၣ်ထွဲလၢအမုာ်မူ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤဧၢ, ပဃ့သကွံာ်ကညးနၤလၢဂီၤဒီးကတီၢ်နၣ်ရံၣ်အံၤလီၤ. ပသ့ၣ်ညါစ့ၢ်ကီးလီၤ. ပခိၣ်ပနၢ်တနီၤနီၤန့ၣ်ဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီးတၢ်လဲၤခီဖျိ တနီၤနီၤခးဝဲအိၣ်, တနီၤလၢတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဖီၣ်န့ၢ်ဆၢန့ၢ် အိၣ်စ့ၢ်ကီးလီၤ. အဃိသတးန့ၣ်ဒီး ကစၢ်ကဆိၣ်ဂ့ၤက့ၤအီၤ, ကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ကွၢ်က့ၤလီၤ. တၢ်လီၢ်တနီၤနီၤ ဘၣ်တၢ်မၤဟးဂူာ်ဟးဂီၤ ခိၣ်ပနၢ်ပသရၣ်သမါသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. အဃိသတးဒီးကစၢ်ဧၢ, ပဃ့သကွံာ်ကညးနီၤ နကဆိၣ်ဂ့ၤက့ၤ အဝဲသ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး, ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ကပူၤဖျဲးဒီးတၢ်ဆီၣ်သနံးမၤနၢၤစ့ၢ်ကီးန့ၣ် ကစၢ်ခီတြီနဘၣ်စ့ၢ်ကီး လၢအတၢ်အိၣ်မူပူၤန့ၣ်တက့ၢ်. ဒီးတဘျီဃီလီၤ ပသ့ၣ်ညါလီၤ. ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ခိၣ်နၢ်သရၣ်သမါ ပှၤလၢဟ့ၣ်လီၤသး, ဒီးပှၤလၢအၢၣ်လီၤနၤလၢကမၤတၢ်သးခုကစီၣ်တၢ်ဖံးတၢ်မၤ, ဒီးဟ့ၣ်ဆၢဟ့ၣ်ကတီၢ်လၢ မၤလိအါထီၣ်သးလၢကစၢ်ကလုၢ်ကထါ, ဒီးထီၣ်စိစီဆှံသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး, တၢ်လၢအမၤဒီးမၤတ့ၢ်လံဝဲ, ဒီးကမၤဒံးခါဆူမဲာ်ညါအဂီၢ်, ကစၢ်ကဆိၣ်ဂ့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးမၤလၢပှဲၤန့ၢ်တၢ်တိာ်တၢ်မံၤသါလီၤ. ဒီးတဘျီဃီကတဲာ်ကတီၤန့ၢ်အီၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပဆၢဂ့ၤဆၢဝါက့ၤ ပမၤတၢ်သးခုကစီၣ်တၢ်ဖံးတၢ်မၤ ပခိၣ်ပနၢ်သရၣ်သမါတဂၤဒီးကိးဒံနီၢ်ဂၤဒဲးလီၤ. ဒီးတမ့ၢ်ထဲ စၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်လၢအိၣ်သူၣ်လီၤအသးသ့ၣ်တဖၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤမိၢ်ခရံာ်တၢ်အိၣ်ဖှိၣ်လၢအိၣ်သူၣ်လီၤအသး ပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ဒုးပူၤဖျဲးအီၤဒီးတၢ်ဆီၣ်သနံးမၤနၢၤ, ဒုးပူၤဖျဲးအီၤဒီးတၢ်ကူၣ်အၢစီၣ်သီ, ကစၢ်ဧၢ, ခီတြီနဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဒီးပနာ်လီၤ. မိၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ် အိၣ်သူၣ်လီၤအသးလၢယွၤအမံၤလီၤ. အဃိသတးန့ၣ်ဒီး မူဒီးလဲၤသကိးတၢ်, ကမူဒီးကလဲၤသကိးဒံးတၢ်ခါဆူမဲာ်ညါ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ. မိၢ်ခရံာ်တၢ်အိၣ်ဖှိၣ်တဖုဒီးတဖု, ခရံာ်တၢ်အိၣ်ဖှိၣ်တဖှိၣ်ဒီးတဖှိၣ် ပသ့ၣ်ညါလီၤ. ကစၢ်ပာ်လီၤန့ၢ်ပှၤပခိၣ်ပနၢ်ပသရၣ်သမါ, ပဝဲကျိခိၣ်နၢ် တၢ်အိၣ်ဖှိၣ်သုးက့သးပှၢ် ကမံးတံာ်နဲၣ်ရွဲၣ်, ပပၢၤစ့ ပပၢၤလီၢ်ဆ့ၣ်နီၤ, ပှၤလၢဘၣ်ထွဲလီၤဘၣ်ဃးလီၤအသး ဒ်အမ့ၢ်တၢ်အိၣ်ဖှိၣ်စုဒုၣ်စုတီၤသ့ၣ်တဖၣ်န့ၣ် အိၣ်ဝဲအါမးလီၤ. အဃိသတးဒီးမုၢ်ဂီၤဒီးကတီၢ်နၣ်ရံၣ်အံၤ ပဆၢဂ့ၤဆၢဝါက့ၤပခိၣ်ပနၢ်ပသရၣ်သမါတဂၤဒီးကိးဒူၣ်နီၢ်ဂၤဒဲး, တဂၤလၢအလီၢ်အကျဲသနၢၣ်ဒၣ်ဝဲ ကအိၣ်ဂ့ၢ်အိၣ်ဘါအိၣ်ဆူၣ်အိၣ်ချ့, ကမူမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ, တဂၤလၢအလီၢ်အကျဲသနၢၣ်ဒၣ်ဝဲစုာ်စုာ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်သးဘိစီဆှံယွၤဧၢ, ပဃ့ထီၣ်ကီထီၣ်တၢ်လၢနၤ မုၢ်ဂီၤဒီးကတီၢ်နၣ်ရံၣ်အံၤလီၤ. ပမိၢ်ဆီထံသီခရံာ်တၢ်အိၣ်ဖှိၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ကစၢ်ပာ်လီၤန့ၢ်က့ၤစ့ၢ်ကီးပှၤပခိၣ်ပနၢ် ဒူၣ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ပတၢ်အိၣ်ဖှိၣ်ပှၤဒိၣ်ဖိသၣ်, တၢ်အိၣ်ဖှိၣ်သရၣ်ဒိၣ်, ဒီးဟံၣ်ဖိဃီဖိလီၤ. ပသးအိၣ်ဆၢဂ့ၤဆၢဝါက့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. အနီၢ်ကစၢ် ဒ်မူဒီးမၤဝဲ ဟ့ၣ်လီၤသးလၢာ်ဆၢလၢာ်ကတီၢ်, ဒီးမၤလၢအဂ့ၤကတၢၢ်, အဃိသတးဒီးကစၢ်ဧၢ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, မၤစၢၤဘၣ်န့ၣ်တက့ၢ်. တၢ်အိၣ်မူ တၢ်လိၣ် တၢ်တိာ်တၢ်မၤန့ၢ်သးလီ တၢ်မုၢ်လၢ်ကွၢ်စိသ့ၣ်တဖၣ် တအိၣ်တဒံးတဒၢလၢကစၢ်ခီၣ်ထံးမဲာ်ညါဘၣ်. ကစၢ်ထံၣ်သ့ၣ်ညါလီၤ. ကစၢ်ကဆိၣ်ဂ့ၤမၤလၢပှဲၤက့ၤတၢ်လၢအလိၣ်တမံၤဘၣ်တမံၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးတဘျီဃီ ဆိၣ်ဂ့ၤက့ၤပသရၣ်မုၣ်လၢတၢ်ဆၢထၢၣ်သဃဲၤဒီးအီၤ, ကအိၣ်ဂ့ၢ်အိၣ်ဘါအိၣ်ဆူၣ်အိၣ်ချ့, ကကဲထီၣ်တၢ်ထီထူၣ်သန့ၤလၢပသရၣ်ဒိၣ်အဂီၢ်, ဒီးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်, လၢတၢ်မၤသကိးတၢ်အဖီခိၣ်အဃိဒီး ပစံးဘျုးကစၢ်တၢ်ဘျုးဒိၣ်မးန့ၣ်လီၤ. ဒီးတဘျီဃီ ကစၢ်ကဆိၣ်ဂ့ၤက့ၤဖိမုၣ်ဖိခွါလၢကစၢ်ဟ့ၣ်န့ၢ်သါအီၤ, ကအိၣ်ဂ့ၢ်အိၣ်ဘါအိၣ်ဆူၣ်အိၣ်ချ့, ကဒိၣ်ထီၣ်ဒ်တၢ်ဘၣ်ယွၤဒီးပှၤကညီအသး, ဒီးပနာ်လၢအဝဲသ့ၣ်တဖၣ်အခ့အခါအဆၢကတီၢ်, မုၢ်တနံၤဒီးအဝဲသ့ၣ်တဖၣ်ကကဲထီၣ်ဘၣ်ပှၤဖျိစိပှၤလုၢ်ဒိၣ်ပှ့ၤဒိၣ်န့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤပသရၣ်ဒိၣ်, အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, အိၣ်ဒီးမိၢ်ပၢ်ဒီပုၢ်ဒီဝဲၢ်ခံခီယၢ်ပၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ဆိၣ်ဂ့ၤက့ၤမိၢ်ပၢ်ဒီပုၢ်ဒီဝဲၢ်ခံခီယၢ်ပၤ တဂၤလၢအလီၢ်အကျဲသနၢၣ်ဒၣ်ဝဲ, ဖဲအိၣ်အလီၢ်တုၤအလီၢ် ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါတမံၤဃီကလီၤဘၣ်လၢ အဝဲသ့ၣ်တဖၣ်ဟံၣ်ဖိဃီဖိဒူၣ်ဖိထၢဖိအလိၤထူးထူးတီၤတီၤန့ၣ် မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤက့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤ ပခိၣ်ပနၢ်သရၣ်သမါ, သးစၢ်တၢ်အိၣ်ဖှိၣ်သရၣ်ဒီးဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးလီၤ. ကစၢ်ကဆိၣ်ဂ့ၤဆိၣ်ဝါအီၤ ကအိၣ်ဂ့ၢ်အိၣ်ဘါအိၣ်ဆူၣ်အိၣ်ချ့, ကမူမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးပအိၣ်ဒီး ဝဲၤကျိၤခိၣ်နၢ်သရၣ်သမါသ့ၣ်တဖၣ်လီၤ. ပပိာ်မုၣ်ဝဲၤကျိၤဒီး ပပှၤမၤသကိးတၢ်တဂၤဒီးကိးဒူၣ်နီၢ်ဂၤဒဲး, ကအိၣ်ဂ့ၢ်အိၣ်ဘါအိၣ်ဆူၣ်အိၣ်ချ့, ဒ်သိးမူဒီးမၤသကိးတ့ၢ်လၢအဂ့ၤကတၢၢ်လံ, ကမူဒီးကမၤဘၣ်ဒံးခါဆူမဲာ်ညါ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပသးစၢ်ဝဲၤကျိၤ, ဒီးပှၤမၤသကိးတၢ်ကိးဒူၣ်နီၢ်ဂၤဒဲး, ဒီးပခါတၢ် သရၣ်သရၣ်မုၣ်သ့ၣ်တဖၣ်တဂၤဒီးကိးဒူၣ်နီၢ်ဂၤဒဲး, ဒီး Sunday School သရၣ်သရၣ်မုၣ်သ့ၣ်တဖၣ်တဂၤဒီးကိးဒူၣ်နီၢ်ဂၤဒဲးလီၤ. ကစၢ်သးဘိယွၤဧၢ, နကဆိၣ်ဂ့ၤက့ၤအဝဲသ့ၣ်တဖၣ် ကအိၣ်ဂ့ၢ်အိၣ်ဘါအိၣ်ဆူၣ်အိၣ်ချ့, ဒီးကမူမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ, ကပိာ်ထွဲထဲးအီၤခံလၢတၢ်ဒိၣ်ထီၣ်ထီထီၣ် တၢ်အုၣ်ထီၣ်သီထီၣ် တၢ်မူထီၣ်ဂဲၤထီၣ်ကန့ၢ်ကသ့, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပှၤလၢဘၣ်ကွၢ်ထွဲ တၢ်ပီးတၢ်လီမ့ၢ်ဂ့ၤ, ပှၤလၢဘၣ်ကွၢ်ထွဲသိလ့ၣ်စဲးဖီကဟၣ်, ပှၤလၢဘၣ်ကွၢ်ထွဲတၢ်သူၣ်ထီၣ်ဘှီထီၣ်, ပှၤလၢဘၣ်ကွၢ်ထွဲပှၤဆူးပှၤဆါ, ဒီးပှၤလၢမုၢ်သးမၤကလီသ့ၣ်တဖၣ်တဂၤဒီးကိးဒူၣ်နီၢ်ဂၤဒဲး, ကစၢ်ကဆိၣ်ဂ့ၤက့ၤအီၤ, ကအိၣ်ဂ့ၢ်အိၣ်ဘါအိၣ်ဆူၣ်အိၣ်ချ့, ကစၢ်ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအသီအသီ, မ့ၢ်သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဆၢဝါက့ၤ တၢ်သးခုကစီၣ် တၢ်ဖံးတၢ်မၤ ဒီးပှၤလၢအမၤတၢ်သးခုကစီၣ်ကိးဒံနီၢ်ဂၤဒဲး, ဒီးပှၤတနီၤနီၤလၢမၤတၢ်သးခုကစီၣ်လၢဂံၢ်လၢဘါအိၣ်, မၤတၢ်သးခုကစီၣ်လၢနီၢ်ကစၢ်, မၤတၢ်သးခုကစီၣ်လၢ တၢ်မၤဘူၣ်မၤတီၢ်, မၤတၢ်သးခုကစီၣ်လၢတၢ်ပီးတၢ်လီသ့ဝဲအိၣ်ကလုာ်ကလုာ်လီၤ. အဃိသတးန့ၣ်ဒီးကစၢ်ဧၢ, ဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢ စုခီၣ်တၢ်ဖံးအီၣ်မၤအီၣ် တၢ်ဆိကမိၣ်ကအိၣ်ထီၣ်ဖးလီၤအပူၤ, သးကညီၤဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးတဘျီဃီ ကစၢ်ကဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိ, တဒူၣ်ဘၣ်တဒူၣ်တဂၤဘၣ်တဂၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ. မုၢ်ဂီၤဒီးကတီၢ်နၣ်ရံၣ်အံၤ, ပဃ့ဘါထုကဖၣ်ဆၢဂ့ၤဆၢဝါလီၤပသးလၢ တၢ်လုၢ်စီဆှံပူၤ, လၢစရိၣ်စိမိပူၤဖဲအံၤမ့ၢ်ဂ့ၤ, ဒီးပသးအိၣ်ဆၢဂ့ၤဆၢဝါက့ၤစ့ၢ်ကီး ပဒီပုၢ်ဒီဝဲၢ် ပခိၣ်ပနၢ်သရၣ်သမါ ပှၤလၢဘူၣ်သကိးဘါသကိးယွၤဒီးပှၤလၢ ဆဲးကျိးနံၣ်တၢ်အပူၤသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးလီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤက့ၤ တၢ်အိၣ်မူတၢ်လိၣ်တမံၤဘၣ်တမံၤစ့ၢ်ကီး, ဒီးတကးဒံးဘၣ် လၢဘီမုၢ်တၢ်သးခုကစီၣ်တၢ်ဖံးသကိးမၤသကိးအပူၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးကစၢ်ကတဲာ်ကတီၤန့ၢ်အီၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးကစၢ်ကဟ့ၣ်အါထီၣ်သးတၢ်ဂံၢ်တၢ်ဘါ, ကစၢ်ကဟ့ၣ်အါထီၣ်သးတၢ်ထံၣ်တၢ်သ့ၣ်ညါတၢ်ကူၣ်သ့ န့ၣ်မ့ၢ်တၢ်ဃ့ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးပခိၣ်ပနၢ်ပသရၣ်သမါ, လၢပှၤလၢဘူၣ်သကိးဘါသကိးယွၤဒီးပှၤလၢ တၢ်လီၢ်တတီၤဒီးကိးတီၤဒဲး တဂၤဒီးကိးဒံနီၢ်ဂၤဒဲး, တၢ်အိၣ်မူကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢခါဆူမဲာ်ညါ, ကမူမၤလၤကပီၤအါထီၣ်ဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ, ကန့ၢ်ကသ့အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, ပဃ့ထီၣ်ကီထီၣ်တၢ်လၢနၤ မုၢ်ဂီၤဒီးကတီၢ်နၣ်ရံၣ်အံၤလီၤ. ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ပတၢ်ဂ့ၤတအိၣ်ဘၣ်, ပျၢ်ပှၤလၢပတၢ်ဂံၢ်စၢ်ဘါစၢ်, ဒီးဒိကနၣ်တူၢ်လိာ်သးညီပတၢ်ဃ့သကွံာ်ကညး, မၤလၢပှဲၤက့ၤတၢ်လိၣ်သ့ၣ်တဖၣ်ခဲလၢာ် ဒ်တၢ်ဘၣ်ကစၢ်သးန့ၣ်တက့ၢ်. သုတမ့ၢ်တၢ်ဘၣ်ပသးတဂ့ၤ. ထဲလၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပကသးဝံၣ် စံးထီၣ်ပတြၢၤသကိး ထါသးဝံၣ်အသီ 315, အသီ 315, အဝဲကပာ်တဒၢယၤ, အိၣ်ဝဲဒၣ်လွံၢ်ဆၢ ဝံသးစူၤ ပကသးဝံၣ်အီၤကိးဆၢဒဲး ဒီးပကွဲမုာ်စ့ၢ်ကီးပသရၣ်မုၣ်ဖီကဘိ လၢခဲလၢာ်ဖဲအံၤနီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤကဒီးတၢ်ထုကဖၣ်အသီတယုၢ် ဒီးမ့ၢ်ဝဲဒၣ်လၢ ပဘၣ်ဆူးဘၣ်ဆါအဂီၢ်န့ၣ်လီၤ. ဒီးပကသ့ၣ်နီၣ်ဘၣ်စ့ၢ်ကီးဒ်ပသရၣ်မူဒါ အဖိဒိၣ်ခွါ တဆီအဲၣ် လၢမဟါကဘၣ်ဒိ accident ပသ့ၣ်ညါလၢအဝဲကဘၣ်ကွဲးအခိၣ် တၢ်မုၢ်လၢ်န့ၣ် မ့ၢ်ဝဲဒၣ် 50 50 လီၤ. အဃိသးအိၣ်ဝဲဒၣ်လၢပကသ့ၣ်နီၣ် ဒီးဆၢဂ့ၤဆၢဝါဘၣ်အဖိဒိၣ်ခွါဖိလၢတၢ်ထုကဖၣ်န့ၣ်လီၤ. ဒီးခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပဒီပုၢ်ဝဲၢ်မုၣ်အဲၣ်ဒူစုပူၤ လၢပှၤဆူးဘၣ်ဆါအဂီၢ်န့ၣ်လီၤ. ကစၢ်ဧၢ, မၤဘျါက့ၤယၤတက့ၢ်, ဒီးယကဘျါက့ၤလီၤ. အုၣ်က့ၤခီၣ်က့ၤယၤတက့ၢ်, ဒီးယကတုၤလၢတၢ်အုၣ်က့ၤခီၣ်က့ၤယၤလီၤ. အဂ့ၢ်ဒ်အံၤ, နမ့ၢ်စံးထီၣ်ပတြၢၤတၢ်အလီၢ်လီၤ. ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မး စးထီၣ်လၢမုၢ်ဂီၤ ဒီးတုၤလီၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ်, နအိၣ်ဒီးပှၤ နလဲၤတၢ်ဒီးပှၤ နပၢပှၤဆှၢပှၤ, ဒီးတကးဒံးဘၣ်အမဲာ်ညါ ပဟဲအိၣ်ကဒုဘၣ်စ့ၢ်ကီးလၢနခီၣ်ထံးမဲာ်ညါ, ဒီးပဟဲလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ်, ကစၢ်သးဘိယွၤဧၢ, နဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးက့ၤနၤဒိၣ်မးလၢပနၢ်ဟူဘၣ်စ့ၢ်ကီး ကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢနသိၣ်လိနဲၣ်ယုၤပှၤ နဒုးနၢ်ဟူပှၤ ခီဖျိလၢပခိၣ်ပနၢ်ပသရၣ်သမါသ့ၣ်တဖၣ်အဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒီးတကးဒံးဘၣ်အမဲာ်ညါ တၢ်သူၣ်ဝံၣ်သးဆၢသ့ၣ်တဖၣ်စ့ၢ်ကီး ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်အဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ သးအိၣ်ဃ့ထီၣ်စ့ၢ်ကီးတၢ်လၢပှၤဆူးပှၤဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, တၢ်ဆိကတၢၢ်ပျၢ်ဘၣ်ပတၢ်ကမၣ်လၢပမၤကမၣ်ဘၣ်နၤ ဒီးတၢ်လၢကတြီဆၢက့ၤတၢ်ဆိၣ်ဂ့ၤကျဲမ့ၢ်အိၣ်လၢပသူၣ်က့ၣ်သးလဲ ပတၢ်ဆိကမိၣ်ဆိကမး ဒီးတၢ်လၢပမၤဘၣ်စ့ၢ်ကီး ပဒီပုၢ်ဒီဝဲၢ်ပခိၣ်ပဃၢၤမ့ၢ်ဂ့ၤ, ဒီးတကးဒံးဘၣ်ပမၤကမၣ်ဘၣ်နၤသ့ၣ်တဖၣ်မ့ၢ်အိၣ်ဒီး ကစၢ်သးဘိယွၤဧၢ, ဝံသးစူၤ ဒီးပျၢ်ဘၣ်ဒ်ပတၢ်ကမၣ်, ဒီးဝံသးစူၤဒိကနၣ်ဘၣ်ဒ်ပတၢ်ထုကဖၣ်လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပစံးဘျုးက့ၤနၤလၢထီဘိတဘိယူၢ်ဃီ နဒုးအိၣ်ဆူၣ်အိၣ်ချ့ပှၤ နအိၣ်ဒီးပှၤ နလဲၤတၢ်ဒီးပှၤအဃိန့ၣ်လီၤ. ဘၣ်ဆၣ်သနာ်က့ ကစၢ်သးဘိယွၤဧၢ, လၢပတၢ်ဟဲအိၣ်ဟဲဆိးလၢဟီၣ်ခိၣ်တဘ့ၣ်အံၤအဖီခိၣ်စ့ၢ်ကီး အါစုအါဘျီပဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ကစၢ် ပစံးဘျုးက့ၤနၤထီဘိတဘိယူၢ်ဃီလီၤ. ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒၣ်လဲာ် နအိၣ်ဒီးပှၤ နလဲၤတၢ်ဒီးပှၤ, ဒီးတကးဒံးဘၣ်အမဲာ်ညါ နဆိၣ်ဂ့ၤဒံးပှၤအဃိသတးဒီး ပတတုၤဒံးလၢတၢ်ဟးဂူာ်ဟးဂီၤဘၣ်မဲာ်ညါ ပလဲၤခီဖျိဘၣ်စ့ၢ်ကီးလၢကစၢ်သးဘိယွၤအဂံၢ်ဘါအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ကစၢ်သးဘိယွၤ သးအိၣ်ဃ့ထီၣ်စ့ၢ်ကီးတၢ် လၢပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်ဝဲဒၣ် cancer သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီး မၤစမီလၢသရၣ်မုၣ်ပလဲထူလါပှဲၤဖီ ဒီးကိၣ်အူဒီပုၢ်ဝဲၢ်ခံဂၤ, ဒီးပဝဲၢ်ဖါထိဝ့ၢ်လၢဘၣ်ကွၢ်ဆၢၣ်မဲာ်ဒီးသုးအတၢ်ဆူးတၢ်ဆါ ထူန့ၢ်မူ ဒီးမိၢ်ဝၤခံဂၤလၢဘၣ်ကွၢ်ဆၢၣ်မဲာ်ဒီးခးဃံအတၢ်ဆူးတၢ်ဆါ လၢမ့ၢ်ဝဲဒၣ် cancer အတၢ်ဆူးတၢ်ဆါ, ပသရၣ်မုၣ်အဲၣ်နၤပျံၤ လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး အတၢ်ဆူးတၢ်ဆါ, ဒီးဒ်န့ၣ်အသိး ပတံၤသရၣ်ဒိၣ်စိအမါ နီၢ်ကစၢ်ဒၣ်ဝဲလၢဘၣ်ကွၢ်ဆၢၣ်မဲာ်ဒီး ပြဲအတၢ်ဆူးတၢ်ဆါ, ဝါစတံၣ်မိၢ်လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး သွံၣ်တလၢတလီၢ်သွံၣ်အဃုာ်ဃာ်သ့ၣ်တဖၣ် တၢ်ဆူးတၢ်ဆါအဃိသတးဒီးဘၣ်ဒိဝဲဒၣ်အမဲာ်ချံ, ဒီးဒ်န့ၣ်အသိးလီၤ အိၣ်စ့ၢ်ကီးဒီး ပပုၢ်ဒ့မှံၤအတလၢာ်ဖီလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး cancer အတၢ်ဆူးတၢ်ဆါလၢမ့ၢ်ဝဲဒၣ် ပြဲ cancer, ဒီးတကးဒံးဘၣ်အမဲာ်ညါ ပအိၣ်စ့ၢ်ကီးဒီး ပဒီပုၢ်ဒီဝဲၢ်လၢအမ့ၢ်ဝဲဒၣ် မၤကနဲအမံၤပှၤပိာ်ခွါလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး cancer အတၢ်ဆူးတၢ်ဆါမ့ၢ်ဂ့ၤ, ယူဒၤလွဲ အမံၤပှၤ အပၢ်လၢဘၣ်ကွၢ်ဆၢၣ်မဲာ်ဒီးပျ့ၤ တၢ်ဆူးတၢ်ဆါမ့ၢ်ဂ့ၤ, ဒီးဒ်န့ၣ်အသိး ကိၣ်စိထဲး ဒီးမၤဘျူးထ့ၣ်အဝၤသးဘိလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးကီၢ်ယူၢ်အတၢ်ဆူးတၢ်ဆါ, ဒီးတံမၤရံပၢ်လၢကီၢ်ယူၢ် cancer အတၢ်ဆူးတၢ်ဆါမ့ၢ်ဂ့ၤ, ဒီးဒ်န့ၣ်အသိးလီၤ ပအိၣ်စ့ၢ်ကီးဒီးၡံမိၣ် လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး အယိာ်ကၠီခဲဆၢ တၢ်ဆူးတၢ်ဆါသ့ၣ်တဖၣ်ခဲဆၢ တၢ်ဆူးတၢ်ဆါဒုးအိၣ်ဝဲအါမံၤအါမး ဒီးလၢပတံၤသကိးဒီးပဒီပုၢ်ဒီဝဲၢ်သ့ၣ်တဖၣ်အကျါစ့ၢ်ကီး ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီး တၢ်ဆူးတၢ်ဆါအိၣ်ဝဲအါမးစ့ၢ်ကီးန့ၣ်လီၤ. ပကိးထီၣ်ယၢၤထီၣ်အမံၤဒုဒီး တမ့ၢ်တၢ်လၢတၢ်ပှဲၤတလၢာ်ဘၣ်. ဘၣ်ဆၣ်သနာ်က့ ကစၢ်ထံၣ်ဒီးသ့ၣ်ညါလီၤ. တနီၤဒုဒီးဘၣ်တြီဒံးကသံၣ်ကသီ, တနီၤဒုဒီးဘၣ်အိးထွဲက့ၤကသံၣ်ကသီဒီးဘၣ်ဒိးပျးက့ၤအသးတဘျီဘၣ်တဘျီ, ဒီးကစၢ်သးဘိယွၤကဆိၣ်ဂ့ၤက့ၤန့ၣ်တက့ၢ်. ပှၤကညီအတၢ်ထံၣ်ဒုဒီး တၢ်ဆူးတၢ်ဆါသ့ၣ်တဖၣ်အံၤဒုဒီး အဃုာ်အဃၢ်သ့ၣ်တဖၣ်အံၤသံဝဲတန့ၢ်ဘၣ်. ဘၣ်ဆၣ်သနာ်က့ ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး တၢ်ဆူးတၢ်ဆါသ့ၣ်တဖၣ်အံၤ ကကဆှဲကဆှီထီၣ်က့ၤဝဲ ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးခဲဆၢ တၢ်ဆူးတၢ်ဆါကိးဂၤဒဲး ဃုာ်ဒီးသရၣ်အဲၣ်ဒိၣ်ဝါလၢပသိၣ်ခဲဆၢစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤဒီးမၤဘျါဘၣ်က့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်လၢာ်ဘူၣ်လၢာ်စ့ၤ လၢတၢ်လဲၤခီဖျိတဘျီညါအံၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤမၤပှဲၤက့ၤန့ၢ်အီၤ, ဃုာ်ဒီးပှၤလၢအံးထွဲကွၢ်ထွဲအီၤ ဟံၣ်ဖိဃီဖိဒီပုၢ်ဒီဝဲၢ်တံၤသကိးအါဂၤ လၢဆီၣ်ထွဲမၤစၢၤအီၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးအီၤန့ၣ်တက့ၢ်. ဒီးဒ်န့ၣ်အသိးလီၤ ပအိၣ်စ့ၢ်ကီးဒီးပှၤလၢဘၣ်ကွၢ်ဆၢၣ်မဲာ်ဒီး ဆူးဆါခီၣ်ဆါ ဒီးလ့ပဲနၢ်တၢ်ဆူးတၢ်ဆါသ့ၣ်တဖၣ် လၢမ့ၢ်ဝဲဒၣ် ပမၤလါမိမ့ၢ်ဂ့ၤ, ဒီးတကးဒံးဘၣ် ညါဆၣ်လါမ့ၢ်ဂ့ၤ, ဒီးလၢၢ်ကပီၤလၢအပျိၢ်ဆါမ့ၢ်ဂ့ၤ, ညါစီၤန့ၢ်သီမိၢ်ခီၣ်လံၤခိၣ်ဆါ, ဒီးတကးဒံးဘၣ်အမဲာ်ညါ အိၣ်စ့ၢ်ကီးဒီးမၤမူခိၣ်ဖီလၢအကွဲးကါဃာ်ယီၢ်ဒ့ လၢတၢ်ဆူးတၢ်ဆါပူၤ ဘၣ်အိၣ်လၢလီၢ်မံခိၣ်မ့ၢ်ဂ့ၤ, ဒီးဒ်န့ၣ်အသိး အိၣ်စ့ၢ်ကီးဒီးဖုဘီကၠီလၢပခိးခါအံၤတၢ်ဆူးတၢ်ဆါ, ဒီးမၤလါဂီၤစ့ ဒီးတၢ်ကဟုကယာ်ဖိလံၤသ့ၣ်တဖၣ်လၢပိလံပဲနၢ်မ့ၢ်ဂ့ၤ, ဒီးဒ်န့ၣ်အသိးလီၤ ပအိၣ်စ့ၢ်ကီးဒီး ပှၤလၢဘၣ်ကွၢ်ဆၢၣ်မဲာ်ဒီးယံာ်ပျါလ့ပဲနၢ် အ့ၣ်ဒြးလ့ နီၢ်ဆါယဲ မါရူဘံ တံဂၢၢ်ကျၢၤ ကလုာ်မုၢ်သ့ၣ်တဖၣ် မါစ့ဖီသ့ၣ်တဖၣ် လၢယံာ်ပျါလ့ပဲနၢ်တၢ်ဆူးတၢ်ဆါ, သရၣ်မုၣ်အ့ဖြ့ၣ်ထူ လၢဘၣ်ကွၢ်ဆၢၣ်မဲာ်ဒီးယံာ်ပျါထူၣ်လံ တၢ်ဆါမ့ၢ်ဂ့ၤ, ဒီးဒ်န့ၣ်အသိးလီၤ ပသရၣ်အံစဲး လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးသွံလ့ပဲနၢ် ညါသးဖီ ဒီးဖိလိလိသ့ၣ်တဖၣ်, ဒီးတကးဒံးဘၣ် အိၣ်စ့ၢ်ကီးဒီး ဖီတီအူသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးသွံလ့ပဲနၢ်တၢ်ဆူးတၢ်ဆါသ့ၣ်တဖၣ်, ကစၢ်သးဘိယွၤကဆိၣ်ဂ့ၤက့ၤ ဒီးကစၢ်သးဘိယွၤကဒုးအိၣ်ဆူၣ်အိၣ်ချ့ဘၣ်စ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ထီဘိတဘိယူၢ်ဃီဘၣ်အီကသံၣ်ကသီ, ဒီးတကးဒံးဘၣ်ဘၣ်ဒုးအီၣ်ဒုးအီ အဆၣ်အဃိ ကစၢ်သးဘိယွၤတၢ်အီၣ်တၢ်အီ လၢအီၣ်ဝဲသ့ၣ်တဖၣ် သုတကဲထီၣ်တၢ်ဆူးတၢ်ပျၢ်တဂ့ၤ, ကဲထီၣ်က့ၤတၢ်အိၣ်ဆူၣ်အိၣ်ချ့ ကသံၣ်ကသီလၢအီဝဲသ့ၣ်တဖၣ်စ့ၢ်ကီး သုတမၤဘၣ်ဒိဘၣ်ထံးစ့ၢ်ကီး အဝဲသ့ၣ်တဂ့ၤ. မ့မ့ၢ်တခီ ကစၢ်ဆိၣ်ဂ့ၤက့ၤ ကသံၣ်ကသီ ဒီးကဒိးန့ၢ်ဘၣ်က့ၤဝဲ တၢ်ဆူးတၢ်ဆါကဘျါက့ၤဝဲကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်သးဘိယွၤပအိၣ်စ့ၢ်ကီးဒီး ပှၤလၢအိၣ်စ့ၢ်ကီးဒီး ကံၢ်စီဂံၢ်စၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤထံကီၢ်ပျီစိ မၤတဲပိာ်တ့မံၤပှၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ဃံကွဲအကံၢ်အစီသ့ၣ်တဖၣ် စၢ်ဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤဘျါက့ၤအီၤ ဒီးကစၢ်သးဘိယွၤကဟ့ၣ်က့ၤ တၢ်လၢအလိၣ်ဒီးအီၤလၢမ့ၢ်ဝဲဒၣ်ကံၢ်စီသ့ၣ်တဖၣ် ကဒိးန့ၢ်ဘၣ်က့ၤဝဲလၢလၢပှဲၤပှဲၤကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီး သဒံပူၤလၢၢ်အိၣ် သဒံအတၢ်ဆူးတၢ်ဆါ ဒီး ကလံၤအတၢ်ဆူးတၢ်ဆါမ့ၢ်ဂ့ၤ, ဆံကၠီတဲာ်မ့ၢ်ဂ့ၤ တကးဒံးဘၣ်အိၣ်စ့ၢ်ကီးဒီး ဆံကၠံအတၢ်ဆူးတၢ်ဆါ သူၣ်အတၢ်ဆူးတၢ်ဆါသ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. ပှၤန့ၢ်ဖီ ဒီးမၤအါဂ့ၤဆၢအဝၤမ့ၢ်ဂ့ၤ ဆံးအဖိမ့ၢ်ဂ့ၤ, ဒီးညါထူအ့မိၢ်သ့ၣ်တဖၣ်ဘၣ်အိၣ်စ့ၢ်ကီးဒီး ဘၣ်သ့အကလံၤစ့ၢ်ကီးန့ၣ်လီၤ. ကစၢ်သးဘိယွၤတနွံဘၣ်တနွံခီဖျိလၢဘၣ်လဲၤသ့အကလံၤအဃိသတးဒီး လၢာ်ဘူၣ်လၢာ်စ့ၤတကးဒံးဘၣ် လီၤဘှံးလီၤတီၤဒိၣ်မးစ့ၢ်ကီးန့ၣ်လီၤ. ကစၢ်သးဘိယွၤ ဆိၣ်ဂ့ၤသးကညီၤက့ၤ မၤဘျါဘၣ်က့ၤ ကလံၤအတၢ်ဆူးတၢ်ဆါလၢ ဘၣ်သ့ဝဲတဘျီလၢ်လၢ်ဒီး ကစၢ်သးဘိယွၤဧၢ, ကစၢ်သးဘိယွၤကဒုးအိၣ်ဆူၣ်ထီၣ်က့ၤအဝဲသ့ၣ်တုၤဒၣ်လဲာ် သုတသ့ဘၣ်လၢကလံၤတဂ့ၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဘၣ်ဆီတလဲကလံၤသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်က့ၤဝဲကလံၤ ဂ့ၤဂ့ၤဘၣ်ဘၣ်ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်က့ၤ လၢအကျါတံထူဂ့ၤ တံဂ့ၤန့ၢ်ဖီသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်ဝဲကလံၤအသီလၢအဂ့ၤ ဒီး ကဆီတလဲဘၣ်ဝဲလၢအဆိအချ့အီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ထံဆးစ့ တံၤသရၣ်စိ ညါဝါစၢ် ညါလၢာ်သီ တံၤထ့ဝ့ ဒီးလ့ဒယၤမ့ၢ်ဂ့ၤ ညါဖီဘျုးသ့မိၢ် ဒီးတကးဒံးဘၣ်တံၤလၢ်ပၢ် တံၤသးဒံ ဒီးကျိာ်ဒိၣ်စ့သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးကလံၤအတၢ်ဂံၢ်စၢ်ဘါစၢ်တနီၤ လၢကလံၤပူၤလၢာ်အိၣ်ဆံကဲသ့ၣ်တဖၣ် ဒီးတနီၤလၢသဒံပူၤလၢာ်အိၣ် လၢညါကံၢ်ကံၢ်မိၢ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤမၤဘျါက့ၤအီၤ လၢာ်အိၣ်လ့အိၣ်လၢအတဂ့ၤသ့ၣ်တဖၣ်လၢကမၤတံာ်တာ်မၤကီမၤခဲအဝဲသ့ၣ် လၢအကလံၤအသဒံ ဒီးအသူၣ်သ့ၣ်တဖၣ်အပူၤမ့ၢ်အိၣ်ဒီးကစၢ်သးဘိယွၤအဘျုးအဖှိၣ်အဃိ ကဟးထီၣ်ကွံာ်ဝဲ လၢအဆံးကျါဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤဒိအတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲအါမးစ့ၢ်ကီးန့ၣ်လီၤ. လၢအကျါလီၤ ပတံၤဖးဝ့ၢ်ဖိ ဒီး ပမၤဖီနမူမ့ၢ်ဂ့ၤ, တံၤအဲၣ်လဝါညါပံပံၤဖံဖီဂ့ၤ, ဒီးသရၣ်မုၣ်အါၡါ တကိၢ်လိာ်မိၢ် အနူဖိအပၢ် ညါထံဖီ အဖိမုၣ်မ့ၢ်ဂ့ၤ, ဒီးမၤဘီစဲးစီၤ ညါစၢ်ရူဖံဘဲဖီ အဲၣ်တီလိၤပၢ် ဒီးယွၤမၤသ့သ့ၣ်တဖၣ်စ့ၢ်ကီးန့ၣ်လီၤ. တနီၤဒုဒီးဟးထီၣ်က့ၤလီၤဝဲသ့လံ, ဘၣ်ဆၣ်သနာ်က့ တနီၤဒုဒီးဘၣ်အိၣ်လၢလီၢ်မံခိၣ်တၢ်ဆူးတၢ်ဆါအပူၤစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ကဟုကယာ်က့ၤအဝဲသ့ၣ် မၤမုာ်ဘၣ်က့ၤအသူၣ်အသး, ဒီးထူၣ်ပျၢ်ဃ့သွဲတၢ်တဘၣ်လီၢ်ဘၣ်စးသ့ၣ်တဖၣ်အံၤစ့ၢ်ကီး ကဘၣ်လီၢ်ဘၣ်စးက့ၤဝဲ ဒီးဒ်န့ၣ်အသိးလီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူးထူးတီၤတီၤဒ်သိး ဟံၣ်ဖိဃီဖိဒူၣ်ဖိထၢဖိလၢအံးထွဲကွၢ်ထွဲအီၤသ့ၣ်တဖၣ်စ့ၢ်ကီးဆိၣ်ဂ့ၤက့ၤအီၤ, ဒီးကစၢ်သးဘိယွၤကဆိၣ်ဂ့ၤက့ၤဒ်သိး တၢ်ဆူးတၢ်ဆါသ့ၣ်တဖၣ်အံၤ ကဘျါက့ၤဝဲ ဟးထီၣ်က့ၤလီၤကန့ၢ် ဒ်သိးပှၤဂၤကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဟးတသ့က့ၤတသ့သ့ၣ်တဖၣ် ဖံလီၢ်အဲၣ်ထူအဖိသဒါ ဒါလီၤတံၢ်ပြဲးတလ့ၣ် နီၢ်ကျၢၤကျၢၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ် ဒ်သိးအထူၣ်ပျၢ်ဃ့သွဲသ့ၣ်တဖၣ်ကဘၣ်လီၢ်ဘၣ်စး ဟးထီၣ်က့ၤလီၤဒ်သိးပှၤဂၤကသ့က့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးအီၤ မၤဘျါဘၣ်က့ၤအတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ဆိၣ်ဂ့ၤက့ၤပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သးအံၤအတၢ်ဆါသ့ၣ်တဖၣ် ညါတဘိ ဒီးတကးဒံးဘၣ်တံၤဖးလ့မ့ၢ်ဂ့ၤ, ညါမၤသူသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သးအံၤတၢ်ဆူးတၢ်ဆါ ဒီးကလံၤကျိၤအတၢ်ဆူးတၢ်ဆါလၢအဃူဃာ်အိၣ်သ့ၣ်တဖၣ် လၢတၢ်တဘၣ်လီၢ်ဘၣ်စးသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤဘျါက့ၤဝဲ ပသ့ၣ်ညါဘၣ်လၢဖံတဘိနီၢ်ကစၢ်ဒၣ်ဝဲ လၢတၢ်သးအံၤတၢ်ဆူးတၢ်ဆါအဃိသတးဒီး အါစုအါဘျီအဝဲဟဲ ဒီးဘူၣ်သကိးဘါသကိးတၢ်ဒီးပှၤလၢသရိာ်ပူၤလီၤ. ဘၣ်ဆၣ်သနာ်က့ ပသ့ၣ်ညါဘၣ်လၢခဲအံၤဟဲတတုၤဘၣ်. အဃိကစၢ်သးဘိယွၤဆိၣ်ဂ့ၤက့ၤအီၤ ဒီးအံးထွဲကွၢ်ထွဲဘၣ်အီၤ ဒီးမၤဘျါက့ၤအတၢ်ဆူးတၢ်ဆါ ကယဲၢ်မ့ၢ်တၢ်ဃူတၢ်ဃာ်လၢမၤတံာ်တာ်အီၤလၢကီၢ်ယူၢ်တၢ်သးထီၣ်သးလီၤ လၢတဘၣ်လီၢ်ဘၣ်စးအပူၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤမၤဘျါက့ၤအီၤ ဒီးဒုးအိၣ်ဆူၣ်အိၣ်ချ့ဘၣ်စ့ၢ်ကီးအီၤန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤက့ၤဖိဒံဖိသၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အိၣ်ဝဲအါမးစ့ၢ်ကီးန့ၣ်လီၤ. တနီၤလၢ တၢ်ဆူးတၢ်ဆါ လၢပသိၣ်အတၢ်ဆူးတၢ်ဆါ, တနီၤလၢလဲၤတသ့က့ၤတသ့, တနီၤလၢထူၣ်ပျၢ်ဃ့သွဲ, တနီၤလၢတၢ်ဟၢဖၢလူအတၢ်ဆူးတၢ်ဆါ, ဒီးတနီၤအိၣ်လၢတၢ်ဆါဟံၣ်, တနီၤအိၣ်လၢဟံၣ်လၢဃီ, တနီၤအိၣ်လၢပှၢ်လၢ်ကျါအိၣ်စ့ၢ်ကီးဝဲန့ၣ်လီၤ. လၢအကျါဆၢန့ၢ်သးမုာ်တလံနၢ်ဖိ လၢဘၣ်အီထံလၢအကပၤ, ဒီးဆၢကၢလၢာ်မုၢ်ဒီပုၢ်ဝဲၢ်ခံဂၤလၢစုဖုၣ်လီၤခီၣ်ဖုၣ်လီၤတၢ်ဆူးတၢ်ဆါ, သရၣ်အဲၣ်ဒိၣ်ဝါဖိခွါ, ဖိခွါဟဲပစၢၢ်, ဒီး Sister Shine Morning Glory သ့ၣ်တဖၣ်လၢဘၣ်သီတၢ်သွံၣ်ထီဘိတဘိယူၢ်ဃီ, ဒီးဒ်န့ၣ်အသိး မါ Esther ဖိမုၣ် လၢအိၣ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ်, ဒီးတကးဒံးဘၣ် Christina အထူဖိသ့ၣ်တဖၣ်လၢ အိၣ်စ့ၢ်ကီးဒီး အခိၣ်ပူၤအသွံၣ်ကျိၤဖိတဘိလၢပံာ်အဃိသတးဒီး ကဲထီၣ်စ့ၢ်ကီးတၢ်ကီတၢ်ခဲလၢအထူၣ်ပျၢ်အဂီၢ်, ကစၢ်သးဘိယွၤကဆိၣ်ဂ့ၤက့ၤဖိဒံဖိသၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် တနီၤဒုဒီးတဲတၢ်တသ့ဘၣ်. ဘၣ်ဆၣ်သနာ်က့ ကစၢ်သးဘိယွၤလၢတၢ်တူၢ်ဘၣ်ခီၣ်ဘၣ်အပူၤ ပတနၢ်ပၢၢ်စ့ၢ်ကီး အဝဲသ့ၣ်ဘၣ် ကစၢ်သးဘိယွၤအံးထွဲကွၢ်ထွဲ ဒီးသးကညီၤက့ၤ ဆိၣ်ဂ့ၤမၤဘျါက့ၤစ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. လၢအကျါလီၤ မုၢ်တဂီၤညါအံၤ ပနၢ်ဟူဘၣ် လၢတၢ်အံးထွဲကွၢ်ထွဲတၢ်ကဟုကယာ်က့ၤဖိဒံဖိသၣ်အသိး ကစၢ်သးဘိယွၤ ပသ့ၣ်ညါဘၣ်လၢခဲခါခဲအံၤအိၣ်စ့ၢ်ကီးဒီးဖိဒံဖိသၣ် လၢမၤသးတဂၤဒီးဖိသၣ်အဂၤသ့ၣ်တဖၣ် လၢအဝဲသ့ၣ်အိၣ်စ့ၢ်ကီးဒီး တၢ်သးဒံဝ့ၤဒံဝီၤ တကးဒံးဘၣ်အမဲာ်ညါ ထိၣ်ဂၢၢ်အသးတန့ၢ်ဘၣ်. ဒီးခီဖျိလၢဖိသၣ်သ့ၣ်တဖၣ်အံၤ အါထီၣ်အဃိသတးဒီး ကၠိလၢကီၢ်စ့ၢ်ကီး ပထံၣ်ဘၣ်လၢသရၣ်သရၣ်မုၣ်သ့ၣ်တဖၣ် အါစုအါဘျီဒီး သူၣ်တစုသးတစုဒီး မၤဘၣ်ဒိဘၣ်ထံးအီၤ တီၢ်ဝံၤအီၤအိၣ်စ့ၢ်ကီးဝဲ, ဒီးလၢဟံၣ်လၢဃီနၢ်လဲၣ်မိၢ်ပၢ်သ့ၣ်တဖၣ်စ့ၢ်ကီး တနၢ်ပၢၢ်ဖိသၣ်သ့ၣ်တဖၣ်အံၤဘၣ်အဃိသတးဒီး မၤဘၣ်ဒိဘၣ်ထံးတီၢ်ဝံၤအီၤ ဃါထူဃါလီအိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤဧၢ, ဝံသးစူၤဆိၣ်ဂ့ၤက့ၤ ဖိဒံဖိသၣ်သ့ၣ်တဖၣ်အံၤစ့ၢ်ကီး, မ့ၢ်ဟဲခီဖျိအသးလၢဒ်လဲၣ်ဒုဒီး ပတသ့ၣ်ညါဘၣ်, လၢအကျါသီသီဖိ နီၢ်ကစၢ်ဒၣ်ဝဲစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤအီၤ, ဃုာ်ဒီး လၢအတၢ်ဖံးလိမၤလိအတၢ်အိၣ်တၢ်ဆိး, ဒီးမိၢ်ပၢ်သရၣ်သမါသ့ၣ်တဖၣ်လၢဘၣ်အံးထွဲကွၢ်ထွဲအဝဲသ့ၣ်ကိးဂၤဒဲးလၢ ဖိဒံဖိသၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤအဖီခိၣ်စ့ၢ်ကီး, ကစၢ်ကဟ့ၣ်ကူၣ်သိၣ်လိဘၣ်အဝဲသ့ၣ် ဒီးကအိၣ်ဒီးတၢ်သူၣ်စူၤသးစူၤတၢ်အဲၣ်တၢ်ကွံ, ဒီးအတၢ်ဒိၣ်ထီၣ်အံၤ ကစၢ်သးဘိယွၤကဒိးန့ၢ်ဘၣ်စ့ၢ်ကီး တၢ်သူၣ်ခုသးခု ကသ့ဝဲန့ၣ်မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်သးဘိယွၤဆိၣ်ဂ့ၤက့ၤစ့ၢ်ကီး သူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢဆဲးကျိးန့ၣ်တီ ပအိၣ်စ့ၢ်ကီးဒီးမိၢ်ပၢ်သူၣ်က့သးပှၢ်သ့ၣ်တဖၣ် လၢ ဘူၣ်သကိးဘါသကိးတၢ်ဒီးပှၤ ဒီးအါစုအါဘျီအိၣ်စ့ၢ်ကီးဒီး နီၢ်ခိအတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤ မၤလၢာ် အမိၢ်အပၢ်လၢသူၣ်က့သးပှၢ်ကတီၢ်ထီဘိတဘိယူၢ်ဃီ ဘူၣ်သကိးဘါသကိးတၢ်ဒီးပှၤ ဘၣ်ဆၣ်သနာ်က့ဒီးဘၣ်ကွၢ်ဆၢၣ်မဲာ်စ့ၢ်ကီးဒီးသးပှၢ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲ, ကစၢ်သးဘိယွၤကဆိၣ်ဂ့ၤက့ၤဒီးမၤဘျါက့ၤအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး တံလုၢ်ပှ့ၤဒိၣ်အမိၢ် ဖံဆၣ်ဆၣ်ဖံ ဖံအ့ဖြ့ၣ်မိၢ်မ့ၢ်ဂ့ၤ ဖံမ့ၢ်ရံ ဖံမ့ၢ်ရံမ့ၢ်ဂ့ၤ ဖံထူဂ့ၤ ဒီးဖံဆါဒီပုၢ်ဝဲၢ်သ့ၣ်တဖၣ် ဒီကလုာ်ထူဖံ ဒီးကီကၠံမိၢ်သ့ၣ်တဖၣ် ဒီးသးမုာ်အမိၢ် သရၣ်မုၣ်ထံမူအမိၢ် ဖံဖဲထူမိၢ် ဖံပှဲၤဖီ တံတၢ်မံၤပှၢ်ပိာ်မုၣ် ညါမုၢ်လၢၢ်ထူမိၢ် သရၣ်မုၣ်ခ့ခ့မၠါ ဖံဟဲလံနၢ် ဒီးဖံသီထူ ဖံလူၢ်မီၢ် မၤနိနိ အမံၤပှၢ်ပိာ်မုၣ်ပိာ်ခွါသ့ၣ်တဖၣ်မ့ၢ်ဂ့ၤ ဖုစီၤရံၤဝါ ဖုအၣ်စဲး ဒီးဖံမ့ၢ်ရံ ဖံဟုမိၢ်မိၢ် ဖံအံဆိၣ် ဒီးတကးဒံးဘၣ်အမဲာ်ညါ ဖံလီၤအဲၣ်ထူ ဖံဘဲ လၢမဲာ်တထံၣ် ဟးတသ့က့ၤတသ့မ့ၢ်ဂ့ၤ ဖံဟဲစလ့ ဒီးဖံခါရံၣ်ဖိ ဖံပြံ ဖံဖီဖးဆံ ဖံ အဖု potato ဖုမ့ၢ်ဂ့ၤ ညါဆၢအိၣ်ဖီမိၢ်ညါဒါ ဒီးတကးဒံးဘၣ် ပသရၣ်လၢ်ဒိၣ်ထူအမိၢ်မ့ၢ်ဂ့ၤ ညါဆၣ်လီၤလၢ်မိၢ် ဒီး ညါဆၣ်ဖီမ့ၢ်ဂ့ၤ ဒီးဒ်န့ၣ်အသိးလီၤန့ၣ် တၢ်ဂ့ၢ်ဖုအဲၣ်ဒရူမိၢ် ဒီးအညါအဲၣ်ခုၣ်မိၢ် ဒီး ဖုဖးလဲမူ ဒီးတကးဒံးဘၣ် ညါပစံပၢ်မိၢ် တၢ်အဲၣ်ဖိမိၢ် တၢ်ဝါမိၢ် ညါအါစ့တံစတဲထူပၢ် ဒီးအိၣ်စ့ၢ်ကီးဒီးပညါန့ၢ်ကျၢၤထူမိၢ်သ့ၣ်တဖၣ် ဒီးသူၣ်က့သးပှၢ်လၢအိၣ်လၢပခိၣ်ပဃၢၤလၢပတယၢၤထီၣ်အမံၤသ့ၣ်တဖၣ်အိၣ်ဒံးဝဲအါမးစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်အိၣ်ဒီးလဲၤတၢ်ဒီးအီၤ နီၢ်ခိအတၢ်ဂံၢ်စၢ်ဘါစၢ်ဒုအိၣ်ဝဲဂၤမံၤဂၤမံၤ တနီၤလၢ တနၢ်ဟူတၢ် တနီၤလၢမဲာ်ချံအတၢ်ဂံၢ်စၢ်ဘါစၢ် တနီၤကအိၣ်စ့ၢ်ကီးဒီးဆူးဆါခီၣ်ဆါ တနီၤကအိၣ်စ့ၢ်ကီးဒီးကဖုအတၢ်ဆူးတၢ်ဆါ သူၣ်က့သးပှၢ်တၢ်ဆူးတၢ်ဆါ ကယဲၢ်မ့ၢ်နီၢ်ခိအတၢ်ဆူးတၢ်ဆါခဲလၢာ် ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအိၣ်ကဘျါက့ၤဝဲ ကအိၣ်ဆူၣ်ချ့ထီၣ်က့ၤဝဲ ဒီးကသူၣ်ခုသးခုသူၣ်ဖှံသးညီဘၣ်ဒ်လၢဖိသိလံၤကျါကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤသးကညီၤက့ၤပှၤလၢ အိၣ်စ့ၢ်ကီးဒီးဒၢလီၤတၢ်ဆူးတၢ်ဆါသ့ၣ်တဖၣ် ပမၤမုၢ်စ့ ဒီးမၤမုၢ်ဆံမၤနိရၤ မၤမုၢ်လၢ်ပှဲၤ ဒီးတၢ်မျၢ်ပှဲၤမူသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးယံာ်အဲၣ်မ့ၢ်ဂ့ၤ, ဒီးလၢဒၢလီၤပူၤအိၣ်စ့ၢ်ကီးဒီးသွံၣ်ကိၣ်လိၣ်မ့ၢ်ဂ့ၤ, တၢ်ကိၣ်လိၣ်သ့ၣ်တဖၣ်အဖီခိၣ် ကစၢ်သးဘိယွၤကဆိၣ်ဂ့ၤက့ၤဒီး မၤဘၣ်လီၤဘၣ်စးက့ၤန့ၢ်အဒၢလီၤသ့ၣ်တဖၣ် ဒီးကသံၣ်ကသီလၢအီၣ်ဝဲဆဲးဝဲသ့ၣ်တဖၣ် ကနံၣ်ကဒံးဘါဒီးဘျါက့ၤဝဲ ကဘၣ်လီၤဘၣ်စးက့ၤဝဲအဂီၢ်န့ၣ် မၤစၢၤသးကညီၤဒီးဆိၣ်ဂ့ၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးသးတၢ်ဆူးတၢ်ဆါသ့ၣ်တဖၣ် တနီၤလၢ နှလုံးကြေး တနီၤလၢ weight ဟး တၢ်ဆူးတၢ်ဆါ တနီၤစ့ၢ်ကီး နှလုံးကြီး မ့ၢ်ဂ့ၤ, ဒီးတနီၤလၢဘၣ်ကွၢ်ဆၢၣ်မဲာ်ဒီး နှလုံး ဂံၢ်စၢ်ဘါစၢ်သ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. သရၣ်မုၣ်မူလ့အမိၢ် စီၤဖိဒါမိၢ် ဖံမၤကဲမနၤၡ့မိၢ်သ့ၣ်တဖၣ် ဒီးပှၤလၢပတယၢၤထီၣ်အမံၤအိၣ်စ့ၢ်ကီးဝဲအါမး လၢဘၣ်ကွၢ်ဆၢၣ်မဲာ်ဒီးသးတၢ်ဆူးတၢ်ဆါသ့ၣ်တဖၣ်အံၤအဖီခိၣ် ကစၢ်သးဘိယွၤကဆိၣ်ဂ့ၤက့ၤဒီးမၤဘျါက့ၤအီၤ ဒီး ကစၢ်သးဘိယွၤကမၤဘၣ်လီၤဘၣ်စးက့ၤ သွံၣ်ကျိၤသ့ၣ်တဖၣ် လၢအိၣ်လၢ နှလုံး သ့ၣ်တဖၣ်အပူၤ ဒီးကဘၣ်လီၤဘၣ်စး ဒီးကအိၣ်ဆူၣ်ချ့ထီၣ်က့ၤဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်ဒီး မဲာ်ချံအတၢ်ဂံၢ်စၢ်ဘါစၢ် မဲာ်ချံပူၤ တၢ်တဘၣ်လီၤဘၣ်စး ထူၣ်ပျၢ်တဘၣ်လီၤဘၣ်စးသ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. မနၤၡ့အနီၢ်ကစၢ်ဒၣ်ဝဲ ပသ့ၣ်ညါဘၣ်လၢအမဲာ်ချံတခီဒုဒီးတထံၣ်က့ၤတၢ်ဂ့ၤဂ့ၤဘၣ်. မဲာ်ချံလၢအိၣ် တခီဒုဒီးကစၢ်သးဘိယွၤကဆိၣ်ဂ့ၤက့ၤဒံးအီၤ, အဂ့ၢ်ဒ်လဲၣ် အဝဲသ့ၣ်ဘၣ်ကွၢ်ဝဲဒၣ် computer မ့ၢ်ဂ့ၤ, ဘၣ်သုးဘၣ်ကျဲၤတၢ်အိၣ်စ့ၢ်ကီးဝဲ, ဘၣ်သိၣ်လိနဲၣ်ယုၤဖိဒံဖိသၣ်အိၣ်စ့ၢ်ကီးဝဲအဃိ ကစၢ်သးဘိယွၤကဆိၣ်ဂ့ၤက့ၤ, ဟ့ၣ်က့ၤအီၤ မၤဘျါက့ၤအီၤ, မဲာ်ချံအတၢ်ဆူးတၢ်ဆါလၢမၤတံာ်တာ်အီၤတခါအံၤစ့ၢ်ကီး, သုတကဲထီၣ်စ့ၢ်ကီးတၢ်ကီတၢ်ခဲတဂ့ၤ, ဒီးကဘျါက့ၤဝဲမၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပတံၤနၢ်ထူလီၤ. အဝဲကွဲးကါဘၣ်မဲာ်ချံဂ့ၤဘၣ်ဒီး ပသ့ၣ်ညါဘၣ်လၢထံၣ်ထီၣ်တၢ်လံ, ဒ်န့ၣ်အသိးလီၤ ပူၤလီၢ်ပူၤတ့ၢ် တၢ်တဘၣ်လီၢ်ဘၣ်စးသ့ၣ်တဖၣ်လၢအိၣ်ဒံးဝဲလၢအမဲာ်ချံပူၤစ့ၢ်ကီး, ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအဃိ ကဘျါက့ၤဝဲ, ဒီးကထံၣ်ထီၣ်က့ၤတၢ်ဂ့ၤဂ့ၤ, ဒီးအဝဲဒ်မ့ၢ်စ့ၢ်ကီး သရၣ်ခိၣ်နၢ်တဂၤလၢဟ့ၣ်လီၤအသး, ဒီးမၤဂ့ၤမၤစၢၤတၢ်ခီဖျိလၢသိၣ်လိနဲၣ်ယုၤဖိဒံဖိသၣ်, ဒီးတၢ်လၢအလိၣ်သ့ၣ်တဖၣ်အဖီခိၣ်မၤစၢၤတၢ်အသိး, ကစၢ်သးဘိယွၤကဆိၣ်ဂ့ၤက့ၤ မၤဘျါဘၣ်က့ၤ အမဲာ်ချံ တၢ်ပူၤလီၢ်ပူၤတ့ၢ်တၢ်တဘၣ်လီၢ်ဘၣ်စး, ဒီးကအိၣ်ဆူၣ်ချ့, ဒီးမၤဘၣ်ဒ်ကစၢ်တၢ်မၤကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး တံၤအဲၣ်ဒိၣ်ဝါ ကိၣ်မီၤမီၤသ့ၣ်တဖၣ်စ့ၢ်ကီး, အိၣ်စ့ၢ်ကီးဒီးမဲာ်ချံအတၢ်ဂံၢ်စၢ်ဘါစၢ် မဲာ်ချံတၢ်တဘၣ်လီၢ်ဘၣ်စးသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ဒီးမၤဘျါဘၣ်က့ၤအမဲာ်ချံ တၢ်ဆူးတၢ်ဆါသ့ၣ်တဖၣ်အံၤ ဒီးကထံၣ်က့ၤတၢ်ဂ့ၤဂ့ၤဘၣ်ဘၣ်, ကအိၣ်ဆူၣ်ချ့, ဒီးကသူၣ်ခုသးခုဘၣ်က့ၤဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤက့ၤပှၤလၢဘၣ်ကွၢ်ဆၢၣ်မဲာ်ဒီး ထံဖးတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲအါမးစ့ၢ်ကီးန့ၣ်လီၤ. ညါလ့ပထံၣ် မၤကဘျၣ်ဖဲညါစၢ်ယွၤအဲၣ်, ဒ်န့ၣ်အသိးမၤမုာ်ဒါသ့ၣ်တဖၣ်, ဒီးတနီၤဒုဒီးအိၣ်ဒီးထံဖးတၢ်ဆူးတၢ်ဆါလၢပတသ့ၣ်ညါဘၣ်အိၣ်စ့ၢ်ကီးဝဲအါမးစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤပှၤလၢဘၣ်ကွၢ်ဆၢၣ်မဲာ်ဒီးထံဖးတၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ပသ့ၣ်ညါလၢတၢ်ဆူးတၢ်ဆါတခါအံၤဒုဒီး ပမ့ၢ်ကွၢ်တမ့ၢ်တၢ်ဒိၣ်ဘၣ်. ဘၣ်ဆၣ်သနာ်က့တမ့ၢ်စ့ၢ်ကီးတၢ်လၢမၤသူၣ်ဖှံသးညီနၤဘၣ်ထီဘိတဘိယူၢ်ဃီ, နခိၣ်ဃၢနၢ်ဃၢ, ဒီးတၢ်ဃၢတၢ်စူၢ်နၤ, ဒီးတကးဒံးဘၣ်မၤတံာ်တာ်နၤလၢကျဲအါဘိစ့ၢ်ကီး, လၢတကဲထီၣ်စ့ၢ်ကီးတၢ်သူၣ်ဖှံသးညီလၢနဂီၢ်စ့ၢ်ကီးဘၣ်. အဃိကစၢ်သးဘိယွၤ တၢ်ဆူးတၢ်ဆါတခါအံၤစ့ၢ်ကီး ပလိၣ်ဘၣ်စ့ၢ်ကီးကစၢ်သးဘိယွၤ အတၢ်မၤစၢၤဒ်သိး ပှၤလၢဘၣ်လဲၤခီဖျိဘၣ်တူၢ်ဘၣ်ဝဲသ့ၣ်တဖၣ်အဖီခိၣ်, ကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤဘျါဘၣ်က့ၤ ကယဲၢ်မ့ၢ်တၢ်ဆူးတၢ်ဆါလၢမၤတံာ်တာ်အဝဲသ့ၣ် လၢအမ့ၢ်ထံဖးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်နၢ်ဟူ လၢအတဂ့ၤတဘၣ်သ့ၣ်တဖၣ်မ့ၢ်ဂ့ၤ, သးကဒံကဒါသ့ၣ်တဖၣ်မ့ၢ်ဂ့ၤ, ပသ့ၣ်ညါဘၣ်လၢပထံပကီၢ်တၢ်အိၣ်သးတၢ်တဘၣ်လီၢ်ဘၣ်စးအဖီခိၣ်, ဘၣ်လဲၤခီဖျိတၢ်အဖီခိၣ်, ပသ့ၣ်ညါဘၣ်လၢဘၣ်ကွၢ်ဆၢၣ်မဲာ်ဒီးသးတၢ်ဆူးတၢ်ဆါသ့ၣ်တဖၣ်အိၣ်ထီၣ်ဝဲအါမး, သးကဒံကဒါ ဒီးတၢ်နၢ်ဟူလၢအတဂ့ၤသ့ၣ်တဖၣ်အိၣ်ထီၣ်ဝဲအါမး လၢပဒီပုၢ်ဒီဝဲၢ်သ့ၣ်တဖၣ်အကျါစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤစ့ၢ်ကီး လါပထူ နီၢ်အဲစတၢ်မံက့လး ဒီးစီၤပှဲၤစၢ်ၡံဒိၣ် န့ၣ်ဘျုးစ့တၢ်အံၤနၤ တၢ်မျၢ်မူ ဒီးဒ်န့ၣ်အသိးကပီၤဒိၣ် ထီဒိၣ်စိမးဘိဘိဘံၣ်ကဲသ့ၣ်တဖၣ်မ့ၢ်ဂ့ၤ, ပှၤလၢပဃိာ်ပဃၢၤလၢပတသ့ၣ်ညါသ့ၣ်တဖၣ်ဃုာ်ဒီး ဒိၣ်စိပှဲၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ လူလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ် ဒီးကယဲၢ်မ့ၢ်တၢ်ဆူးတၢ်ဆါ လၢမၤတံာ်တာ် မၤတံာ်တာ်အသူၣ်အသး မၤတံာ်တာ်အဝဲသ့ၣ်ဒီး သုတကဲထီၣ်က့ၤတၢ်မဲာ်ဆှးလၢအဝဲသ့ၣ်အဂီၢ်တဂ့ၤ ဒီးကထူၣ်ဖျဲးထီၣ်က့ၤဒီးတၢ်ဆူးတၢ်ဆါအၢတခါအံၤ ကသ့ဝဲအီၤန့ၣ် မၤစၢၤသးကညီၤက့ၤ ဆိၣ်ဂ့ၤက့ၤအဝဲသ့ၣ် မၤမုာ်မၤခုၣ်ဘၣ်က့ၤအသူၣ်အသးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး မိၢ်လၢအိၣ်လၢအဃုာ်ဒီးသးလီၤ ရိၣ်စံၣ်ဖီလီၤ ဒီးပဒီပုၢ်ဒီဝဲၢ်တနီၤဒုဒီး ပဃ့တ့ၢ်လၢအဂီၢ်ဒီးအိၣ်ဖျဲၣ်ဆံးစၢ်လီၤဘၣ်က့ၤအဖိဂ့ၤဘၣ်အဃိတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤဆိပိပိ ပူၤလီၢ်ပူၤတ့ၢ်သ့ၣ်တဖၣ် ကဘျါက့ၤဝဲကအိၣ်ဆူၣ်ချ့, မိၢ်ဒီဖိကအိၣ်ဆူၣ်ချ့, ဒီးဒ်န့ၣ်အသိးပှၤလၢအိၣ်ဒံးဒီဖုဒီသးသ့ၣ်တဖၣ်စ့ၢ်ကီး ကစၢ်သးဘိယွၤ ကလဲၤတၢ်ဒီးကစၢ်ကပာ်ဒိၣ်ကစၢ်, ဒီးလၢဖိလၢအိၣ်လၢဃုာ်ဒီးသးဒၣ်လဲာ် ကမ့ၢ်မိၢ်သ့ၣ်တဖၣ်လၢအဝဲသ့ၣ်ဒုးသ့ၣ်ညါဝဲလၢကစၢ်သးဘိယွၤ ကသ့ဝဲကကဟုကယာ်ဝဲကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးအဆၢကတီၢ်မ့ၢ်ဘၣ် ဒီးကဆံးစၢ်လီၤဘၣ်အဖိဂ့ၤဘၣ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤသးကညီၤဘၣ်စ့ၢ်ကီး ဒ်န့ၣ်အသိးပှၤလၢအိၣ်စ့ၢ်ကီးဒီး တၢ်ဆူးတၢ်ဆါအါမံၤအါကလုာ် လၢကဖုအတၢ်ဆူးတၢ်ဆါလၢယိၤၡံယၤမ့ၢ် ဆဲးကပြုၢ်မ့ၢ်ဂ့ၤ, ထံကၠီပိၢ် ဒီးမၤမါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး ကဖုအတၢ်ဆူးတၢ်ဆါ ကဖုအဃုာ်အဃၢ်သ့ၣ်တဖၣ်အိၣ် အပူၤစ့ၢ်ကီး ကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိ ကသံၣ်ကသီလၢအီဝဲဆဲးဝဲသ့ၣ်တဖၣ် ကဘၣ်လီၢ်ဘၣ်စး ဒီးတၢ်အီၣ်တၢ်အီလၢအီၣ်ဝဲ အီဝဲသ့ၣ်တဖၣ်စ့ၢ်ကီး ကဘၣ်လီၢ်ဘၣ်စးဒီးအီၤ, ဒီးကကဲထီၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ဒီးကဖုအတၢ်ဆူးတၢ်ဆါသ့ၣ်တဖၣ်အံၤ ကဘျါကွံာ်ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးပှၤလၢအိၣ်စ့ၢ်ကီးဒီး တၢ်စၢဃာ်လၢမ့ၢ်ဝဲဒၣ်တၢ်အီၣ်တၢ်အီမ့ၢ်ဂ့ၤ, ဒီးတကးဒံးဘၣ် အိၣ်စ့ၢ်ကီးဒီး တၢ်တၤကျိၣ်တၤစ့သ့ၣ်တဖၣ် တၢ်ဂဲၤကဲသ့ၣ်တဖၣ်, ဒီးတၢ်မုာ်ဖံးမုာ်ညၣ်သ့ၣ်တဖၣ်, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်စၢဃာ်လၢတၢ်ဆူးတၢ်ဆါဖးဒိၣ်အံၤတခါအံၤအပူၤစ့ၢ်ကီး, ကစၢ်သးဘိယွၤဧၢ, ဝံသးစူၤထုးထီၣ်က့ၤဘၣ်လၢအဝဲသ့ၣ်အသူၣ်ပူၤသးပူၤ, အတၢ်ဆိကမိၣ်ဆိကမးအပူၤ, ဒီးအဝဲသ့ၣ်ကအဲၣ်ဒိးထူၣ်ဖျဲးထီၣ်က့ၤလီၤတၢ်ဆါတခါအံၤ, ဒီးကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤဘျါဘၣ်က့ၤန့ၢ်အီၤ, ဒီးကကဲထီၣ်ဘၣ်ဒံးတၢ်အုၣ်သးလၢကစၢ်သးဘိယွၤအဂီၢ် ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. အဂ့ၢ်ဒ်လဲၣ်, ပသ့ၣ်ညါဘၣ်လၢခီဖျိလၢတၢ်သ့ၣ်တဖၣ်အံၤအဃိသတးဒီး ဟံၣ်ဖိဃီဖိတၢ်အိၣ်ဖှိၣ်အပူၤမ့ၢ်ဂ့ၤ, ပထံပကီၢ်ပူၤမ့ၢ်ဂ့ၤ, တၢ်တမုာ်တခုၣ်သ့ၣ်တဖၣ်အိၣ်ဝဲ, တၢ်လီၤမုၢ်လီၤမၢ်သ့ၣ်တဖၣ်အိၣ်ဝဲ, တၢ်ကီတၢ်ခဲသ့ၣ်တဖၣ်အိၣ်ဝဲ, တနီၤဒၣ်လဲာ်ကဲထီၣ်က့ၤတ့ၢ်ကမၣ်တၢ်ကီတၢ်ခဲ ဒီးအိၣ်စ့ၢ်ကီးဒီးတၢ်ဘၣ်ယိၣ်ဘၣ်ဘီလၢတၢ်မၤသံမၤဝီလီၤက့ၤအသးအိၣ်ဝဲအဃိ, ကစၢ်သးဘိယွၤဧၢ, ဝံသးစူၤထုးထီၣ်ဘၣ်က့ၤကစၢ်ဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်ဒီးကျိချံမျိာ်သၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဒုးတၢ်ယၤအဃိ ကျိချံမျိာ်သၣ်သ့ၣ်တဖၣ်ဘၣ်လီၤဝဲ, ဒီးတကးဒံးဘၣ် ကဘီယူၤတၢ်လဲၤခးလီၤအဃိ ပသ့ၣ်ညါဘၣ်လၢ တမ့ၢ်ထဲလၢပပှၤကလုာ်ပှၤကညီဘၣ် ကလုာ်ဒူၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်သ့ၣ်တဖၣ်အါမး, ဟံၣ်ဃီသ့ၣ်တဖၣ်ဘၣ်လီၤမုၢ်လီၤမၢ်အိၣ်ဝဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးတနီၤဒုဒီးဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံးခီဖျိလၢ သိလ့ၣ် တၢ်ဘၣ်ဒိဘၣ်ထံးမ့ၢ်ဂ့ၤ, စဲးကဲးတၢ်ဘၣ်ဒိဘၣ်ထံးမ့ၢ်ဂ့ၤ, တၢ်လဲၤထီၣ်က့ၤလီၤအပူၤစ့ၢ်ကီး ခီဖျိလၢတၢ်ဘၣ်ဒိဘၣ်ထံးအဃိသတးဒီး တနီၤအိၣ်စ့ၢ်ကီးလၢ တၢ်ဆါဟံၣ်တၢ်ဆါဒၢး တနီၤလၢဟံၣ်လီၤဃီလၢတၢ်ကူစါယါဘျါအသးပူၤ, ကစၢ်သးဘိယွၤကဆိၣ်ဂ့ၤက့ၤ ဒီးကစၢ်သးဘိယွၤကအိၣ်ဒီးအဝဲသ့ၣ်လဲၤတၢ်ဒီးအီၤ, ကဒိးန့ၢ်ဘၣ်ဝဲတၢ်ကူစါယါဘျါလၢလၢပှဲၤပှဲၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး မၤမုၣ်ဒါဖိဒိၣ်ခွါ လၢအမ့ၢ်ဝဲဒၣ်စီၤအဲၣ်လၢ မဟါနံၤဟါခီဘၣ်ဒိဘၣ်ထံး, ဒီးပသ့ၣ်ညါဘၣ်လၢ ဘၣ်တၢ်ဆှၢအီၤလၢန့ၣ်ပံၤဒီး, ဒီးခဲအံၤဒီးပသ့ၣ်ညါဘၣ်လၢ ဘၣ်တၢ်စးထီၣ်ကူစါယါဘျါအီၤလံ. ဘၣ်ဆၣ်သနာ်က့ ခီဖျိလၢဘၣ်ဒိဘၣ်ထံးလၢအခိၣ်သၣ်ဃံအဃိသတးဒီး ကဘၣ်နုာ်လီၤတၢ်ကွဲးတၢ်ကၤ, ဒီးတၢ်ကွဲးတၢ်ကၤအဖီခိၣ်စ့ၢ်ကီး ပသ့ၣ်ညါဘၣ်လၢ တၢ်မုၢ်လၢ်စ့ၢ်ကီးတအိၣ်အါဘၣ်. ဘၣ်ဆၣ်သနာ်က့ကစၢ်ဧၢ, တၢ်ခဲလၢာ်အိၣ်လၢနစုပူၤလီၤ. ပသ့ၣ်ညါဘၣ်လၢပတၢ်လဲၤခီဖျိပူၤ ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်ဒိဘၣ်ထံးလၢခိၣ်အံၤသ့ၣ်တဖၣ်အိၣ်ဝဲအါမး. ဘၣ်ဆၣ်သနာ်က့ကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိသတးဒီး အဝဲသ့ၣ်သ့ၣ်တဖၣ်ကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ်ဒီး အိၣ်ဆူၣ်အိၣ်ချ့ထီၣ်က့ၤဝဲဒီးပထံၣ်အါမးအသိး, ကစၢ်ပနာ်သပှၢ်ကတၢၢ်စ့ၢ်ကီးလၢနဖိတဂၤအံၤ လၢဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအံၤအဖီခိၣ်, ကစၢ်ကဒိးန့ၢ်ဘၣ်ဝဲတၢ်ခွဲးတၢ်ယာ်လၢတၢ်ကူစါယါဘျါအသးလၢလၢပှဲၤပှဲၤ, ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်ကအိၣ်ဒီးတၢ်သူၣ်အိၣ်သးအိၣ်တၢ်အဲၣ်တၢ်ကွံလၢကူစါယါဘျါအီၤ, ဒီးအကျိၤအကွာ်သ့ၣ်တဖၣ်သုတကမူကမၣ်တဂ့ၤ, ဒီးဟံၣ်ဖိဃီဖိဒူၣ်ဖိထၢဖိလၢ ကဟုကယာ်အီၤ အံးထွဲကွၢ်ထွဲအီၤ, ကစၢ်သးဘိယွၤကဆိၣ်ဂ့ၤက့ၤ, ဃုာ်ဒီးတၢ်လၢာ်ဘူၣ်လၢာ်စ့ၤလၢအလိၣ်ဒီးအီၤသ့ၣ်တဖၣ်စ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤမၤပှဲၤဘၣ်န့ၢ်အီၤန့ၣ်တက့ၢ်. ပသ့ၣ်ညါဘၣ်လၢမ့ၢ်ဝဲဒၣ်ပၢ်သးစၢ် အိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိအသိး, ကစၢ်သးဘိယွၤကဆိၣ်ဂ့ၤက့ၤ, ဒီးကစၢ်သးဘိယွၤကမၤဘျါက့ၤအီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤညၣ်ကိၣ်ပၢ်လၢတၢ်ဆူးတၢ်ဆါပူၤလီၢ်ပူၤတ့ၢ်, ကဘၣ်လီၢ်ဘၣ်စးဒီးဘျါက့ၤဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤဘၣ်စ့ၢ်ကီး လီၤဆီဒၣ်တၢ် ပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ဆူးတၢ်ဆါလၢတနီၤဒီးကူစါယါဘျါအသးတနံၤ လၢအိၣ်လၢကစၢၢ်ခံကလိလိၤဘ့လးပၢၤထံး, ဒီးတကးဒံးဘၣ်အမဲာ်ညါ အိၣ်စ့ၢ်ကီးလၢပှၢ်ကျါအိၣ်ဝဲ ဒီးတကးဒံးဘၣ်တနီၤလၢခူပူၤဝ့ၢ်ပူၤဒၣ်လဲာ်လၢကူစါယါဘျါအသးတနံၤအိၣ်ဝဲစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ကစၢ်သးဘိယွၤ ထံဖိတခွါလၢအီဝဲ, ဒီးသ့ၣ်ဂံၢ်ဝၣ်စၢလၢကသူလၢ်ဝဲ, ကစၢ်သးဘိယွၤကဆိၣ်ဂ့ၤက့ၤ, ဒီးကစၢ်သးဘိယွၤ ကမၤဘျါက့ၤအဝဲသ့ၣ်အတၢ်ဆူးတၢ်ဆါ ဒီးကဒုးအိၣ်ဆူၣ်အိၣ်ချ့ထီၣ်က့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီး ဆံၣ်ဆၢသွံၣ်ဆၢတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးအိၣ်ဝဲအါမးစ့ၢ်ကီးန့ၣ်လီၤ. ကိၣ်ၡ့ၣ်ကၠံ သရၣ်ပနါဒိၣ် မါအဲၣ်ထူ ဒီးညါမဲာ်ယၢၣ်မ့ၢ်ဂ့ၤ, သရၣ်မုၣ်ဖီလုၢ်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 သ့ၣ်တဖၣ်မ့ၢ်ဂ့ၤ, ဒီးတံၤဂ့ၤလၢ်ပၢ် ညါဂ့ၤလၢ်မိၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးဆံးကိၢ်သွ့ကိၢ်, ဒီးတကးဒံးဘၣ် ညါဆၣ်ဆၣ်မိၢ် လၢဘၣ်ကွၢ်ဆၢၣ်မဲာ်ဒီးဆံးကိၢ်သွ့ကိၢ်မ့ၢ်ဂ့ၤ, ညါစံးလၢ်ဟဲမိၢ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢပတညီထီၣ်အမံၤသ့ၣ်တဖၣ်အိၣ်အါမး လၢဘၣ်ကွၢ်ဆၢၣ်မဲာ်ဒီးဆံးကိၢ်သွ့ကိၢ်အတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဧၢ, သွံၣ်ထံပူၤ တၢ်ဃူတၢ်ဃာ်သ့ၣ်တဖၣ်အံၤ လၢကမၤတံာ်တာ်အီၤ မၤကီမၤခဲအီၤ လၢအီၣ်တၢ်တဘျီလၢ်လၢ် သုတကဲထီၣ်က့ၤတၢ်စူၢ်တၢ်ပျၢ်တဂ့ၤ မ့ၢ်ခီ, ကစၢ်သးဘိယွၤကဆိၣ်ဂ့ၤက့ၤ မၤဘၣ်လီၢ်ဘၣ်စးက့ၤအသွံၣ်ထံသ့ၣ်တဖၣ်အံၤ အဃူအဃာ်သ့ၣ်တဖၣ်အံၤ ကသံဝဲဒီးကအိၣ်ဆူၣ်ချ့ထီၣ်က့ၤဝဲ, ကသူၣ်ခုသးခုသူၣ်ဖှံသးညီဘၣ်ဒ်ပှၤဂၤအသိး ကသံဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး အဝဲသ့ၣ်သ့ၣ်တဖၣ်စ့ၢ်ကီး ထီဘိတဘိယူၢ်ဃီဘၣ်အီကသံၣ်ကသီအဃိ, ကစၢ်သးဘိယွၤဧၢ, ကသံၣ်ကသီလၢအီဝဲသ့ၣ်တဖၣ်စ့ၢ်ကီး သုတကဲထီၣ်က့ၤအီၤ တၢ်စူၢ်တၢ်ပျၢ်တၢ်ကီတၢ်ခဲ လၢနီၢ်ခိအဂီၢ်တဂ့ၤ. မ့ၢ်ခီ ပဒိးန့ၢ်ဘၣ်က့ၤတၢ်မၤဘျါတၢ်အိၣ်ဆူၣ်အိၣ်ချ့ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, လၢပပှၤဆူးပှၤဆါသ့ၣ်တဖၣ်အဂီၢ် ပအိၣ်စ့ၢ်ကီးဒီးကသံၣ်သရၣ်သရၣ်မုၣ်သ့ၣ်တဖၣ်လၢဘၣ်အံးထွဲကွၢ်ထွဲအီၤ, တနီၤလၢတၢ်ဆါဟံၣ်တၢ်ဆါဒၢး, တနီၤလၢဟံၣ်ပူၤဃီပူၤအိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤကသံၣ်သရၣ်သရၣ်မုၣ်သ့ၣ်တဖၣ် အါမး လၢဘၣ်အံးထွဲကွၢ်ထွဲက့ၤပှၤဆူးပှၤဆါသ့ၣ်တဖၣ်လီၤ. အါစုအါဘျီဒုဒီးဒ်မ့ၢ်ပှၤကူပှၤကညီအသိးဒီး သူၣ်အ့န့သးအ့န့ဘၣ်ဝဲ ကအိၣ်စ့ၢ်ကီးဝဲ, ဘၣ်ဆၣ်သနာ်က့ ကစၢ်သးဘိယွၤ, တၢ်မၤတခါအံၤမ့ၢ်ဝဲဒၣ်နတၢ်မၤဖးဒိၣ်တခါ လၢဒိးန့ၢ်ဘၣ်ဝဲတၢ်ခွဲးတၢ်ယာ်, ဒီးကသ့ၣ်ညါဝဲဒီးလၢတၢ်အံးထွဲကွၢ်ထွဲက့ၤပှၤဆူးပှၤဆါအပူၤစ့ၢ်ကီး, အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိတဂၤစုာ်စုာ် ကအိၣ်ဆူၣ်အိၣ်ချ့သူၣ်ဖှံသးညီဘၣ်လီၢ်ဘၣ်စး, ဒ်န့ၣ်အသိးလၢတၢ်အံးထွဲကွၢ်ထွဲ ပှၤဆူးပှၤဆါအပူၤကအိၣ်ဒီးတၢ်သူၣ်စူၤသးစူၤ တၢ်အဲၣ်တၢ်ဒိသူၣ်ဒိသး ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကသံၣ်သရၣ်သရၣ်မုၣ်တနီၤ လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်သံကွၢ်သံဒိး တၢ်မၤတံာ်တာ် လၢသးအိၣ်ကူစါယါဘျါဘၣ်ဆၣ် ပှၤဆူးပှၤဆါဘၣ်ဆၣ်သနာ်က့ဒီး အဝဲသ့ၣ်ဘၣ်အိၣ်လၢတၢ်ခူသူၣ်ခူလံာ် လၢတၢ်မၤဂ့ၤမၤစၢၤအပူၤစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ဒီးကစၢ်သးဘိယွၤကဒီသဒၢဘၣ်အဝဲသ့ၣ် လၢတၢ်ဟ့ၣ်လီၤအသးအပူၤ, ကစၢ်သးဘိယွၤကအိၣ်ပူၤမၤစၢၤဒံးအီၤ, ကစၢ်သးဘိယွၤကဆိၣ်ဂ့ၤဒံးအီၤ, ဒီးကအိၣ်ဘၣ်ဒီးတၢ်ဘံၣ်တၢ်ဘၢကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. တၢ်ခဲးသူခဲးဂီၤသုတအိၣ်ဒီးအဝဲသ့ၣ်တဂ့ၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤသးကညီၤဘၣ်စ့ၢ်ကီး ခီဖျိလၢအဝဲသ့ၣ်ဟ့ၣ်လီၤမၤစၢၤတၢ်အဃိသတးဒီး ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤဝဲဖိအမိၢ်အပၢ် သရၣ်အဲၣ်ဖိဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ်သရၣ်လၢၢ်ဖိမ့ၢ်ဂ့ၤ တံတၢ် ဒီးနီၢ်ထူသ့ၣ်တဖၣ် နီၢ်အါထူသ့ၣ်တဖၣ် မါထူခုၣ်သ့ၣ်တဖၣ် သရၣ်ကဲသ့ၣ်တဖၣ် လၢတၢ်ကူစါယါဘျါပှၤဆူးပှၤဆါ အံးထွဲကွၢ်ထွဲပှၤဆူးပှၤဆါအပူၤစ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကစၢ်သးဘိယွၤကအိၣ်ဒီးအဝဲသ့ၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ တၢ်ဆါဟံၣ်တၢ်ဆါဒၢးသ့ၣ်တဖၣ် လၢထီဘိတဘိယူၢ်ဃီဖဲလၢပဘၣ်ဆူးဘၣ်ဆါအဆၢကတီၢ် ပဘၣ်လဲၤဒိးပျးပသး လၢမ့ၢ်ဝဲဒၣ်တရံးဒီးဖဲတၢ်ဆါဟံၣ်မ့ၢ်ဂ့ၤ, ဒီးတကးဒံးဘၣ်ထိၣ်လွံၢ်ဝါတၢ်ဆါဟံၣ်, ချၢၣ်မုၢ်တၢ်ဆါဟံၣ်, ဒီးတကးဒံးဘၣ်မးသဲတၢ်ဆါဟံၣ်လၢအိၣ်လၢပသံၣ်မ့ၢ်ဂ့ၤ, ဒီးဝံဖိငဲၢ် တၢ်သူၣ်ထီၣ်လၢမ့ၢ်ဝဲဒၣ်ပှၤဆူးပှၤဆါသ့ၣ်တဖၣ်လၢလဲၤကူစါယါဘျါအသး, ဒီးအိၣ်ဆိးအလီၢ်ကျဲတအိၣ်သ့ၣ်တဖၣ် လဲၤအိၣ်လဲၤဆိးစ့ၢ်ကီးဝဲဖဲန့ၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢတၢ်ဆါဟံၣ်တၢ်ဆါဒၢး လၢကစၢၢ်ခံကလိလိဘံလးပၢၢ်ထံးသ့ၣ်တဖၣ်အိၣ်စ့ၢ်ကီးဝဲအါမး လၢဘၣ်အိၣ်စ့ၢ်ကီးလၢတၢ်ပျံၤတၢ်ဖုးစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ခဲအံၤမ့ၢ်တၢ်ဆါဟံၣ်တၢ်ဆါဒၢး လၢဟ့ၣ်လီၤအသးလၢ ဘၣ်အံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်, တနီၤလၢတၢ်ခွဲးခါ သုတမၤကမူၤကမၣ်စ့ၢ်ကီး သွံၣ်ထံ လၢဘၣ်တၢ်စ့အီၤဒံးဒီး တၢ်ဆူးတၢ်ဆါသ့ၣ်တဖၣ် မ့ၢ်အိၣ်စ့ၢ်ကီးဒီးကဟဲထီၣ်ဝဲအဆၢလၢအဂ့ၤ, ဒီးတကးဒံးဘၣ်အမဲာ်ညါတနီၤ ဘၣ်ဟ့ၣ်လီၤအသးလၢသွံၣ် သွံၣ်သ့ၣ်တဖၣ်လိၣ်ဝဲအါမးလီၤ. ပသ့ၣ်ညါဘၣ်အဃိသတးဒီး သွံၣ်သ့ၣ်တဖၣ်စ့ၢ်ကီးလၢဘၣ်တၢ်ဟ့ၣ်လီၤလူၢ်လီၤသ့ၣ်တဖၣ်အဖီခိၣ်စ့ၢ်ကီး ကမ့ၢ်ဒၣ်ဝဲသွံၣ်လၢအကဆှီဝဲ ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤက့ၤတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်ကိးဖျၢၣ်ဒဲး ကိးစ့ၢ်ကီး စၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤက့ၤပှၤလၢမၤဂ့ၤမၤစၢၤပှၤဆူးပှၤဆါ, ဆှၢထီၣ်ပှၤဆူးပှၤဆါ, ဆှၢထီၣ်ဆှၢလီၤပှၤဆူးပှၤဆါ, ဒီးတကးဒံးဘၣ် ပရဟိတအသင်းသ့ၣ်တဖၣ်မ့ၢ်ဂ့ၤ, လၢပပှၤကလုာ်အကျါအိၣ်ဝဲလၢတၢ်အိၣ်ဖှိၣ် တၢ်မၤဂ့ၤမၤစၢၤသ့ၣ်တဖၣ်အိၣ်ဝဲ, ဒီးတကးဒံးဘၣ် ပသ့ၣ်ညါဘၣ်လၢခဲအံၤကီၢ်ထးခီမ့ၢ်ဂ့ၤ, လၢကီၢ် လၢပတီအူဝ့ၢ်ပူၤစ့ၢ်ကီးတၢ်အိၣ်ဖှိၣ်သ့ၣ်တဖၣ် လၢအိၣ်စ့ၢ်ကီးဒီးသိလ့ၣ် လၢတၢ်ဆှၢထီၣ်ဆှၢလီၤပှၤဆူးပှၤဆါမၤဂ့ၤမၤစၢၤတၢ်, ဒီးလၢကလုာ်အဂၤသ့ၣ်တဖၣ်ဒၣ်လဲာ်အိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤဧၢ, လၢတၢ်လဲၤထီၣ်က့ၤလီၤတနံၤဘၣ်တနံၤ, တၢ်မၤတံာ်တာ်တၢ်ဖီၣ်ဃာ်စၢဃာ်, တၢ်မၤကီမၤခဲသုတအိၣ်တဂ့ၤ, ဒီးသိလ့ၣ်အတၢ်ဟးဂူာ်ဟးဂီၤ တၢ်မၤဘၣ်ဒိဘၣ်ထံးသုတအိၣ်တဂ့ၤ, ကစၢ်သးဘိယွၤဧၢ, ဂ့ၢ်ဒ်လဲၣ်အဝဲသ့ၣ်လၢဖဲလၢဆှၢထီၣ်ဆှၢလီၤတၢ်တဘျီလၢ်လၢ် အိၣ်စ့ၢ်ကီးဒီးခီဖျိလၢ ဘၣ်ဆှၢ ထီၣ်ဆှၢလီၤတၢ်လီၤဘှံးလီၤတီၤဒီးတမံဘၣ်ဂဲၤဘၣ်ဘၣ်, ဒီးလီၤဘှံးလီၤတီၤအဃိသတးဒီးအါစုအါဘျီဒီးမၤကမၣ်ဘၣ်တၢ်သ့, အဃိကစၢ်သးဘိယွၤကအံးထွဲကွၢ်ထွဲက့ၤအဝဲသ့ၣ်, ဒီးကစၢ်သးဘိယွၤကဒုးအိၣ်ဆူၣ်ချ့ဘၣ်စ့ၢ်ကီးအဝဲသ့ၣ် လၢလၢပှဲၤပှဲၤလၢတၢ်မၤဂ့ၤမၤစၢၤဆှၢထီၣ်ဆှၢလီၤပှၤဆူးပှၤဆါသ့ၣ်တဖၣ်အံၤ အပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤစ့ၢ်ကီး ကယဲၢ်မ့ၢ်ပှၤဆူးပှၤဆါသ့ၣ်တဖၣ် စးထီၣ်လၢခိၣ်တုၤလီၤလၢခီၣ်ညါသး, ပှၤလၢဘၣ်လဲၤခီဖျိတၢ်ဆူးတၢ်ဆါသ့ၣ်တဖၣ် တနီၤဒုဒီးကမ့ၢ်လၢနီၢ်ခိအတၢ်ဆူးတၢ်ဆါ, တနီၤဒုဒီးကမ့ၢ်လၢနီၢ်သး တၢ်ဆူးတၢ်ဆါကအိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ကယဲၢ်မ့ၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ပယွဲထီၣ်အမံၤမ့ၢ်တလၢာ်ဘၣ်ဆၣ်သနာ်က့ ကစၢ်ထံၣ်ဒီးသ့ၣ်ညါလီၤ. ကစၢ်သးဘိယွၤကဆိၣ်ဂ့ၤက့ၤမၤဘျါက့ၤအီၤ, ဒီးတကးဒံးဘၣ်ဆိၣ်ဂ့ၤက့ၤပဝဲကိးဂၤဒဲးလၢမုၢ်တနံၤညါအံၤဆၢကတီၢ်နၣ်ရံၣ်ခဲအံၤ, ပဟဲစ့ၢ်ကီးလၢဆဲးကျိးန့ၢ်တၢ်မ့ၢ်ဂ့ၤ လၢသရိာ်ပူၤမ့ၢ်ဂ့ၤ ပကအိၣ်စ့ၢ်ကီးဒီးပတၢ်ဂံၢ်စၢ်ဘါစၢ် ပတၢ်ဆူးတၢ်ဆါသ့ၣ်တဖၣ်ကအိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤ တနီၤဒုဒီးလၢနီၢ်ခိကဖျါဝဲ, ဘၣ်ဆၣ်တနီၤဒုဒီးလၢနီၢ်သး ကဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်ဆူးတၢ်ဆါ လၢတဂ့ၤတဘၣ်သ့ၣ်တဖၣ်လၢမၤတံာ်တာ်ပှၤကအိၣ်စ့ၢ်ကီးဝဲန့ၣ်လီၤ. ကစၢ်ဧၢ, ကယဲၢ်မ့ၢ်တၢ်ဆူးတၢ်ဆါသ့ၣ်တဖၣ်လၢတဂ့ၤတဘၣ်သ့ၣ်တဖၣ်အံၤခဲလၢာ်, ဝံသးစူၤစိာ်ထီၣ်ကွံာ်န့ၢ်ပှၤ နီၢ်ဟးထီၣ်ကွံာ်န့ၢ်ပှၤလၢပသူၣ်က့ၣ်သးပူၤ, ပသူၣ်က့ၣ်သးလဲပူၤလၢပနီၢ်ခိပူၤစ့ၢ်ကီးန့ၣ်တက့ၢ်. ဒီးခီဖျိလၢပအိၣ်မူလၢဟီၣ်ခိၣ်ချၢအဃိသတးဒီး ဟီၣ်ခိၣ်အသူၣ်အသးသုတလုၢ်ဘၢပှၤတုၤဒၣ်လဲာ်လၢပတုၤလၢတၢ်အုၣ်ဂၤအဂီၢ် နီတဂၤတဂ့ၤအဂီၢ်န့ၣ် မၤစၢၤက့ၤပှၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ဆိၣ်ဂ့ၤက့ၤပဝဲကိးဂၤဒဲးလၢပစုလီၢ်ပခိၣ်လၢနခီၣ်ထံးမဲာ်ညါ, တၢ်လိၣ်ဒီးပှၤသ့ၣ်တဖၣ်နထံၣ်ဒီးနသ့ၣ်ညါလီၤ. တၢ်လၢလိၣ်ဒီးပှၤသ့ၣ်တဖၣ် ဝံသးစူၤဆိၣ်ဂ့ၤက့ၤပှၤ, မၤလၢမၤပှဲၤဘၣ်န့ၢ်ပှၤ, ဒီးဒုးအိၣ်ဆူၣ်အိၣ်ချ့ဘၣ်စ့ၢ်ကီးန့ၢ်ပှၤန့ၣ်တက့ၢ်. ဒီးဆၢကတီၢ်နၣ်ရံၣ်လၢအိၣ်လီၤတဲာ်လၢတနံၤညါအံၤအတၢ်အိၣ်မူပူၤစ့ၢ်ကီး, ကစၢ်သးဘိယွၤ ဆိၣ်ဂ့ၤက့ၤစ့ၢ်ကီး ကစၢ်ယွၤကလုၢ်ကထါလၢပကနၢ်ဟူဘၣ်မ့ၢ်ဂ့ၤ, တၢ်ထုကဖၣ်လၢကသီၣ်ထီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢလၢပကသးဝံၣ်ဒီးနၢ်ဟူဘၣ်မ့ၢ်ဂ့ၤ, ဒီးတကးဒံးဘၣ် တၢ်ရဲၣ်တၢ်ကျဲၤတခါ စုာ်စုာ်ဖီခိၣ်စ့ၢ်ကီး ပဒိးအးလီၤက့ၤလၢကစၢ်သးဘိယွၤအစုပူၤလီၤ. အဂ့ၢ်ဒ်အံၤ, ပသ့ၣ်ညါလီၤ ကစၢ်သးဘိယွၤ နဆှၢတ့ၢ်လံပှၤ တလါဘၣ်တလါ ဒီးတုၤလီၤလၢတလါညါအံၤ တုၤလီၤလၢ 7 လါ လၢလါ July အပူၤလံ. ဒီးပသ့ၣ်ညါလီၤ ထီဘိဒီးပအၢၣ်လီၤစ့ၢ်ကီးလၢပမ့ၢ်ပှၤသ့ၣ်တဖၣ်လၢဂံၢ်စၢ်ဘါစၢ်, ပလဲၤတၢ်လၢပဂံၢ်ပဘါတသ့ဘၣ်. အဃိကစၢ်သးဘိယွၤ လၢတၢ်ဒိးအးလီၤက့ၤပသးပနီၢ်ခိ လၢတလါညါအံၤဒီးတလါညါတချုးလၢပလဲၤခီဖျိဘၣ်ဒံးအီၤဒီး တၢ်ဟဲဒိးလီၤအးလီၤက့ၤပသး ဒီးပနီၢ်ခိနီၢ်သးလၢကစၢ်သးဘိယွၤအအိၣ်အပူၤ ကစၢ်သးဘိယွၤကတူၢ်လိာ်ပှၤ, ဒီးကစၢ်သးဘိယွၤကဒုးသ့ၣ်ညါပှၤလၢ ပကဘၣ်လဲၤခီဖျိအီၤသ့ၣ်တဖၣ်အပူၤ ပကဘၣ်မၤဒ်လဲၣ်ဒ်လဲၣ်စ့ၢ်ကီးန့ၣ်တက့ၢ်. ဟ့ၣ်ပှၤသးဂံၢ်ဘါနီၢ်ခိဂံၢ်ဘါလၢပတၢ်လဲၤခီဖျိပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပကသ့မ့ၢ်ထီဘိတဘိယူၢ်ဃီ သုတမ့ၢ်လၢပခိၣ်ပနၢ်ပသရၣ်သမါသ့ၣ်တဖၣ်သိၣ်လိနဲၣ်ယုာ်ပှၤအဖီခိၣ်, ပသုတမ့ၢ်ထဲလၢတၢ်ကနၣ်ဒီးဝံၤတဂ့ၤ, မ့ၢ်တခီပကဒိကနၣ် ဒီးမၤထွဲပိာ်ထွဲ အိၣ်မူထွဲစ့ၢ်ကီး ကသ့ဝဲန့ၣ် မၤစၢၤက့ၤပှၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ဃ့ထီၣ်တၢ်လၢနၤအံၤဒုဒီးတမ့ၢ်တၢ်လၢတၢ်ပှဲၤဘၣ်. ဝံသးစူၤပျၢ်ပှၤ ဒိကနၣ်ဘၣ်ဒ်ပတၢ်ထုကဖၣ်, ဆိၣ်ဂ့ၤက့ၤဒ်ပှၤဒ်တၢ်ဘၣ်နသး လၢခရံာ်မံၤဃိပဃ့နၤဒီး ပစံးဘျုးက့ၤနၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ် လၢပဒုးသရၣ်ဒိၣ်အကပီၤထူစုပူၤန့ၣ်လီၤ. နံၤလၢအဂ့ၤလီၤ. တၢ်ယွၤဘျုးအဖှိၣ် ပထံၣ်လိာ်ဘၣ်က့ၤပသးအသီတဝီမ့ၢ်နီၤ, လၢတၢ်ဒုးတၢ်အီၣ်တၢ်ထုကဖၣ်ဒ်အသိး, သရၣ်ဒိၣ် အဲၣ်လီၤလး အဝဲကွဲမုာ်ယၤ လၢကစၢ်ယွၤဘျုးအဖှိၣ်လီၤ. ပှၤတနီၤနီၤသံကွၢ်ယၤ တဂၤဒီးပတထံၣ်နၤယံာ်လံ, လၢတၢ်ဆၢကတီၢ်အဖီခိၣ်န့ၣ်ဒီး တထံၣ်နၤဂ့ၤ မုၢ်တနံၤဒ်ပကထံၣ်လိာ်ပသးမးဧၢ, တနံၤညါအံၤန့ၣ် မ့ၢ်မုၢ်တနံၤ လၢကစၢ်ယွၤကတဲာ်ကတီၤလၢပကထံၣ်လိာ်က့ၤပသးလၢကစၢ်ယွၤ တၢ်ဖံးတၢ်မၤအပူၤန့ၣ်လီၤ. တနံၤညါအံၤဒီး ယကနၣ်မ့ၢ်က ဒီပုၢ်ဝဲၢ်မုၢ်နၤဘါထုကဖၣ်ဒီး ယတၢ်ဆိကမိၣ်လဲၤဖးထီ တၢ်ဆူးတၢ်ဆါဒ်အိၣ်နၤအကလုာ်ကလုာ်နီၤ, ဟးတသ့ ဆံယိၤ သွ့ယိၤ ဒၢလီၤတၢ်ဆါ, ကလံၤကျီတၢ်ဆါတၢ်ဘၣ် တၢ်တခါန့ၣ် ယၢၤထီၣ်ဝဲ အါအါဂီၢ်ဂီၢ်န့ၣ် အဝဲအံၤမ့ၢ်ဒၣ်တစဲးဖိလီၤ. မ့ၢ်လၢကွၢ်လၢတၢ်ဆါဟံၣ်န့ၣ် ကအိၣ်ဒံးအါက့ဒံး, ဒီးပှၤလၢအတသ့ၣ်ညါဒီးတတီတၢ်ထုကဖၣ်အဂ့ၢ်န့ၣ် အိၣ်ဒံးအါက့လီၤ. ဒီးတနံၤညါအံၤန့ၣ်ဒီး မ့ၢ်ကစၢ်ဘျုးအဖှိၣ်ဒီးပအိၣ်ဆူၣ်အိၣ်ချ့မ့ၢ်နီၤ, ပအိၣ်ဆူၣ်အိၣ်ချ့, ပဝဲသ့ၣ်တဖၣ်န့ၣ် ပဆါသ့ကိးဂၤဒဲးလီၤ. သရၣ်ဒိၣ် ကိးယၤတဘျီဃီ မုၢ်နၤခီန့ၣ် ယကိးယုၢ်န့ၣ်ဆါလီၤ. ယတဲ အါ ယဘၣ်က့ၤကၠီကၠီက့ၤသရၣ်ဒိၣ် တၢ်လၢယဟဲကတိၤတၢ်တန့ၢ်ဘၣ်ဘၣ်, ဒီးယကိးန့ၣ်ဘံ, ယကတိၤတၢ်တသ့သိး, ယတဲဒီးမုၣ်ကီၤလံၢ်တခါဒီး မဆါကအဂ့ၤလၢဒီး phone ဟဲယၤဝံၤ ကိးယကဆါထီၣ်, ဒီးနအံၤထံဒ်ယွၤ တဘၣ်မၤဂၤဒ်လဲၣ်, တသီခံသီ, ယသရၣ်မုၣ်တဲဒ် နမ့ၢ် ဆဲးကျၢန့ၣ် တဲချ့ခဲကနံၣ် တတူၢ်ကလာ်, တဲမၤ တတဲဘၣ်, ဆၢကတီၢ်ဘၣ်ဒုးဘျါလီၤ, ဒီး ယအိၣ်တသီခံသီ, ဒီးယကနၣ်ဒုးအဆံးန့ၣ်ဂ့ၤထီၣ်တစဲးမးနီၤ. အဃိန့ၣ်ဒီး ပကွၢ်ကဒါက့ၤတၢ်မၤသးဒ်ပဆါညါန့ၣ် တၢ်လ့တပစီသ့ၣ်တဖၣ်အိၣ်ဝဲဒၣ်အါမး, တၢ်လ့တပစီသ့ၣ်တဖၣ်အိၣ်ဝဲဒၣ်အါမး. ယဖးလၢလံာ်တဘ့ၣ်အပူၤန့ၣ် ယထံၣ်ဝဲဒၣ်တၢ်လၢပှၤကိးဝဲဒၣ် မၤနး, မုၣ်ကီၤလံၢ်, မုၣ်ကီၤလံၢ်, မၤနးဝဲန့ၣ်မ့ၢ်ဝဲဒၣ် ပှၤတဲလၢမ့ၢ်တကိၢ်ၡ့, မ့ၢ်တၢ်စိတၢ်ကမီၤအကစၢ်တဂၤန့ၣ်, ဒီးမၤနးဝဲအံၤန့ၣ်န့ၣ် တမ့ၢ်ပှၤကညီဘၣ်, ကိးဝဲဒၣ်လၢ နတ်ဆိုးတပါး, လၢပယီၤကျိာ်, ပါဠိန့ၣ်ကိးဝဲဒၣ် ပါဠိကျိာ်န့ၣ်ကိးဝဲဒၣ်လၢ မၤနး, လၢပယီၤကျိာ်ကိးဝဲဒၣ် နတ်ဆိုးတပါး, ဒီး နတ်ဆိုး တၢ်နါတကလုာ်အံၤန့ၣ်န့ၣ် မ့ၢ်ဝဲဒၣ် တၢ်နါဖးဒိၣ်တခါလၢ အတြီဃာ်ကစၢ်ယွၤ ဒီးပှၤဟီၣ်ခိၣ်ဖိခဲလၢာ်အကျဲန့ၣ် တဲဝဲဒၣ် ဒ်သိးပှၤဟီၣ်ခိၣ်ဖိသ့ၣ်တဖၣ်ကဟးဂူာ်ဟးဂီၤဒီး ကဘၣ်ဆူးဘၣ်ဆါဒီးကဖှီၣ်သံယာ်သံ ကဘၣ်ဒိဘၣ်ထံး ကသံကလီၤမၢ်ဒီး သုတလဲၤတုၤဆူတၢ်မုၢ်တၢ်ပၢၤလီၢ်တဂ့ၤန့ၣ် မၤနး မုၣ်ကီၤလံၢ်ဝဲန့ၣ် အဝဲမၤတၢ်ထီဘိလီၤ. တကးဒံးဘၣ် ဒ်သိးဒီး ပှၤသုတအဲၣ်ကစၢ်ယွၤ ပှၤသုတသန့ၤသးလၢကစၢ်ယွၤတဂ့ၤန့ၣ် ပှၤအသူၣ်အသးကဒ့ဒီဂီၢ်န့ၣ် မၤနး မုၣ်ကီၤလံၢ် တၢ်နါအဝဲအံၤန့ၣ် မၤတၢ်ထီဘိလီၤ. ယဆိကမိၣ်လၢမုၣ်ကီၤလံၢ်န့ၣ် တမ့ၢ်တၢ်နါဘၣ်. ဘၣ်ဆၣ်ဒီးလၢ ပှၤကွဲးဃုထံၣ်က့ၤဝဲဒၣ် မုၣ်ကီၤလံၢ်အဂ့ၢ် ဒီးပကွၢ်လၢကစၢ်ခရံာ်တဲတၢ်အဂ့ၢ်န့ၣ် နတ်ဆိုးသားများ, နတ်ဆိုးသားများ, တၢ်ဝဲဒၣ်မ့ၢ်မုၣ်ကီၤလံၢ်အတၢ်ဖံးတၢ်မၤသ့ၣ်တဖၣ်ခဲလၢာ်ခဲဆ့လီၤ. အဃိဒီးအဝဲမ့ၢ်စ့ၢ်ကီး တၢ်စိတၢ်ကမီၤတကလုာ်လၢအကမၤဟးဂီၤတၢ်လၢဟီၣ်ခိၣ်ချၢလီၤ. အဃိဒီး ဒ်ကစၢ်ကမၤဆါတၢ် ကမၤဟးဂီၤတၢ် ကမၤသံတၢ်န့ၣ် ဟဲဝဲ, ဘၣ်ဆၣ်ဒီးကစၢ်ခရံာ်ဒ်သိးက့ၤဒံးမးတၢ်မူန့ၣ် ယဟဲလီၤ. ပထံၣ်တၢ်ဂ့ၢ်ဝဲဖျါအီၤနီၤ. အဃိဒီးတနံၤညါအံၤန့ၣ် ပတၢ်လၢမုၣ်ကီၤလံၢ်အိၣ်ဒီးအစိကမီၤအသိးန့ၣ် ပကစၢ်ယွၤအိၣ်ဒီးအစိကမီၤလၢမုၣ်ကီၤလံၢ်အဖီခိၣ်စ့ၢ်ကီး, ဒီးတၢ်စိကမီၤဝဲအံၤစ့ၢ်ကီးန့ၣ်န့ၣ် အိၣ်ဒီးကစၢ်ယွၤဒီးကစၢ်တပာ်ခူသူၣ်ဘၣ်. တၢ်စိတၢ်ကမီၤဝဲအံၤန့ၣ် ကစၢ်ယွၤန့ၣ် အဲၣ်ဒိးဟ့ၣ်လီၤစ့ၢ်ကီးဝဲဒၣ် အတၢ်ခ့တၢ်ပှၤလၢပျၢၤလၢစီၤမိၤၡ့အစိၤ, တုၤလၢ စီၤပ့းတရူး စီၤယိၤဟၣ် စီၤပီလူး ပှၤဒီပုၢ်ဝဲၢ်မုၣ်ဖိသ့ၣ်တဖၣ်အစိၤန့ၣ် တၢ်စိတၢ်ကမီၤန့ၣ် ကစၢ်ယွၤဟ့ၣ်လီၤဝဲဒၣ်ထီဘိလီၤ. တုၤလၢမုၢ်မဆါတနံၤညါ ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်ဒီး ပနာ်လၢကစၢ်ခရံာ်အစိကမီၤဝဲန့ၣ် အဝဲဟ့ၣ်လီၤတ့ၢ်ပှၤလၢဟီၣ်ခိၣ်ချၢအံၤစ့ၢ်ကီးန့ၣ်လီၤ. အဃိတနံၤညါအံၤန့ၣ် ဘၣ်ဃးဒီးတၢ်စိတၢ်ကမီၤအဂ့ၢ်န့ၣ် ယအဲၣ်ဒိးကတိၤတၢ်ဂ့ၢ် ဘၣ်ထွဲလၢလံာ်စီဆှံအပူၤဒ်အံၤလီၤ. တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ယအဲၣ်ဒိး ဘၣ်သ့ၣ်သ့ၣ်န့ၣ် ပှၤလၢအဒိကနၣ်တၢ်ဖိလၢအ သ့အါကီၢ်လီၤဝဲအကျိာ်ကအိၣ်တနီၤ. အဃိန့ၣ်ဒီး ယအဲၣ်ဒိးတဲဖျါထီၣ်လၢအခိၣ်တီန့ၣ်န့ၣ်ကီးဒၣ် God has given you the power. ဘုရားသခင်သည် သင့်အား တန်ခိုးပေးထားပြီးဖြစ်သည်. ယွၤဟ့ၣ်လီၤတ့ၢ်လံနၤလၢတၢ်စိတၢ်ကမီၤလံ. တနံၤညါအံၤ ယွၤဟ့ၣ်လီၤတ့ၢ်လံနၤလၢတၢ်စိတၢ်ကမီၤလံ. တၢ်စိတၢ်ကမီၤလၢကစၢ်ယွၤဟ့ၣ်လီၤတ့ၢ်ဝဲလၢ ဟီၣ်ခိၣ်ကဲထီၣ်သီလၢယွၤတၢ်ခ့တၢ်ပှၤလၢစီၤနိအၤ လၢစီၤအၤဘြၤဟၣ် လၢစီၤမိၤၡ့အစိၤ, ဒီးလၢစီၤဒၤဝံးအစိၤ, ဒီးဟဲက့ၤလီၤတုၤလၢတၢ်မၢဖိအစိၤ ဒီးပစိၤအံၤန့ၣ် တၢ်စိတၢ်ကမီၤန့ၣ် ကစၢ်ယွၤဟ့ၣ်လီၤ တ့ၢ်လံ, တၢ်စိတၢ်ကမီၤအဝဲလၢဟီၣ်ခိၣ်ချၢလံ. ဘၣ်ဆၣ်ဒီးပှၤလၢအထံၣ်န့ၣ် တၢ်စိတၢ်ကမီၤအဝဲအံၤအိၣ်ဝဲတနီၤ, ဒီးပှၤလၢအတထံၣ်န့ၣ်အိၣ်ဝဲဒၣ်တနီၤ, ဒီးပှၤလၢအထံၣ်န့ၣ် ကစၢ်ယွၤတၢ်စိတၢ်ကမီၤအဝဲအံၤန့ၣ် ဘျုးအသးလၢကစၢ်ယွၤမုာ်မး, တမံၤတမံၤတၢ်ကွၢ်ဆၢၣ်မဲာ်န့ၣ် ဘါထုကဖၣ်, ဒီးတၢ်စိတၢ်ကမီၤလၢကစၢ်ယွၤအဝဲန့ၣ် လီၤဘၣ်လၢအလိၤဒီး မၤထူၣ်ဖျဲးအီၤ အုၣ်က့ၤခီၣ်က့ၤအီၤ, မၤစၢၤပှၤ. ကစၢ်ယွၤတၢ်စိတၢ်ကမီၤအဝဲအံၤန့ၣ် မ့ၢ်တၢ်စိတၢ်ကမီၤလၢ အအုၣ်က့ၤခီၣ်က့ၤပှၤလၢ လရာ်မ့ၣ်အူကျါ, မ့ၢ်တၢ်စိတၢ်ကမီၤလၢအထုးထီၣ်က့ၤပှၤလၢ မုၣ်ကီၤလံၢ်အတၢ်စၢဃာ်, မ့ၢ်တၢ်စိတၢ်ကမီၤလၢအမၤထူၣ်ဖျဲးပှၤလၢ တၢ်ဝံတၢ်နါတၢ်တီမၤတံာ်တာ်သ့ၣ်တဖၣ်, ဒီးမ့ၢ်တၢ်စိတၢ်ကမီၤလၢအမၤဘျါက့ၤပှၤလၢတၢ်ဆူးတၢ်ဆါသ့ၣ်တဖၣ်, မ့ၢ်တၢ်စိတၢ်ကမီၤလၢအမၤပှဲၤထီၣ်ပှၤလၢတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ. တၢ်စိတၢ်ကမီၤန့ၣ် ပထံၣ်လၢပမဲာ်ချံတဖျါဘၣ်အဃိဒီး မ့ၢ်တၢ်လၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပှၤလၢပာ်လုၢ်ပာ်ပှ့ၤကစၢ်ယွၤအတၢ်စိတၢ်ကမီၤသ့ၣ်တဖၣ်န့ၣ် လီၤဆီဒၣ်တၢ်မ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤလၢလီၤဆီဆီလီၤ. ဘၣ်ဆၣ်ဒီးပှၤလၢတပာ်လုၢ်ပာ်ပှ့ၤကစၢ်ယွၤအတၢ်စိတၢ်ကမီၤသ့ၣ်တဖၣ်န့ၣ် အဝဲဘၣ်ဘျုးသးလၢဟီၣ်ခိၣ်အစိကမီၤန့ၣ်လီၤ. လံာ် 1 ကရံၣ်သူး အဆၢဒိၣ် 4 အဆၢဖိ 20 န့ၣ် ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, ယွၤအဘီအမုၢ်တမ့ၢ်ဘၣ်တၢ်ကတိၤဘၣ်, မ့ၢ်လၢတၢ်အစိအကမီၤလီၤ. ကစၢ်ယွၤအဘီအမုၢ် လၢကစၢ်ယွၤသူၣ်လီၤဝဲဒၣ်လၢဟီၣ်ခိၣ်အံၤန့ၣ်န့ၣ် တမ့ၢ်လၢတဲဝဲလၢထးခိၣ်ပံာ်လၢ်လၢတၢ်စံးတၢ်ကတိၤ ကစၢ်ယွၤအဘီအမုၢ်, ပကလဲၤဆူကစၢ်ယွၤအဘီအမုၢ်, ပကဘၣ်မၤတၢ်မနုၤ, ပကလဲၤဒ်လဲၣ်ဒ်လဲၣ်, တမ့ၢ်လၢ ဘီအမုၢ်အဝဲအံၤန့ၣ် တမ့ၢ်ထဲလၢတၢ်ကတိၤဘၣ်. အဝဲမ့ၢ်တၢ်စိတၢ်ကမီၤ. တဘျီတခီၣ်န့ၣ် လၢတၢ်သးခုကစီၣ်တၢ်မၤအပူၤန့ၣ် ပဆိကမိၣ်လၢ တၢ်ဝဲအံၤမ့ၢ်ဒၣ်ကစၢ်ယွၤအတၢ်မၤလိာ်လီၤ. ပမ့ၢ်တမၤဒီးသ့လီၤ. တၢ်ကတိၤအဝဲအံၤန့ၣ်န့ၣ် အဝဲအံၤမ့ၢ်ဒၣ်ကစၢ်ယွၤကတိၤ, အဝဲဒၣ်စီၤမိၤၡ့ကတိၤ, အဝဲစီၤဒၤဝံးကတိၤ, အဝဲစီၤယိၤဘးအတၢ်ကတိၤ, အဝဲစီၤၡလိၤမိၣ်အတၢ်ကတိၤ, ပဆိကမိၣ်ဒ်န့ၣ်လီၤ. နီၢ်နီၢ်တခီန့ၣ် တမ့ၢ်ဒ်န့ၣ်ဘၣ်. ကစၢ်ယွၤအဘီအမုၢ် အဝဲန့ၣ်တမ့ၢ်တၢ်စံးတၢ်ကတိၤဘၣ်. မ့ၢ်ဝဲဒၣ်လၢတၢ်အစိအကမီၤလီၤ. အဃိဒီး မုၣ်ကီၤလံၢ်န့ၣ်အိၣ်ဒီးအတၢ်စိတၢ်ကမီၤ လၢကသ့မၤဟးဂီၤတၢ်လၢဟီၣ်ခိၣ်, လၢကမၤဟးဂီၤယွၤအဘီအမုၢ် လၢကမၤဟးဂီၤပှၤကူပှၤကညီ လၢဟီၣ်ခိၣ်ချၢ လၢကဘၣ်ဆူးဘၣ်ဆါ ဘၣ်ကီဘၣ်ခဲ ဘၣ်သံဘၣ်လီၤမၢ် ဘၣ်ဟးဂူာ်ဘၣ်ဟးဂီၤ ဘၣ်လီၤမုၢ်ဘၣ်လီၤဖး မ့မ့ၢ်ကစၢ်ခရံာ်န့ၣ် ဒ်သိးကမၤဂၢၢ်မၤကျၢၤ မၤဂ့ၤမၤဝါ မၤအိၣ်ဆူၣ်အိၣ်ချ့ ဒီးဟ့ၣ်ပှၤတၢ်မူဒီးန့ၢ်မးအါကလဲာ်န့ၣ် ကစၢ်ခရံာ်န့ၣ် အဝဲဟဲဝဲစ့ၢ်ကီး. အဃိတၢ်စိတၢ်ကမီၤခံခါအဘၢၣ်စၢၤန့ၣ် ပဝဲဒၣ်သုးမုၢ်ဆါပအိၣ်လၢအခၢၣ်သးလီၤ. ပထံၣ်ဘၣ်လၢမုၢ်ဆါတနံၤ တၢ်ကီတၢ်ခဲအိၣ်ထီၣ်ဝဲအကလုာ်ကလုာ်, တၢ်မၤဆူးမၤဆါ မၤကီမၤခဲ ဒုးလီၤယၤ မၤသံကျီသံ ဒီးဘ့ၣ်သံတီၤသံ တၢ်တရၢန့ၣ်န့ၣ် အဝဲဟဲထီၣ်ဝဲလၢမနုၤအဃိလဲၣ်န့ၣ် ဟဲထီၣ်လၢမုၣ်ကီၤလံၢ်အစိကမီၤ. အဃိဒီးမုၣ်ကီၤလံၢ်အစိကမီၤဝဲန့ၣ် ပကဘၣ်တြီဆၢက့ၤအီၤလၢ ကစၢ်ယွၤအစိကမီၤန့ၣ် လိၣ်ဝဲဒၣ်သပှၢ်ကတၢၢ်လီၤ. တဘျီန့ၣ် ပှၤတဂၤန့ၣ် မံမီၢ်ဝဲဒၣ်, ဒီးခဲမုၢ်ဆ့ၣ်န့ၣ် နကဘၣ်ကူးနမါအကိာ်ဒီး နကဘၣ်အီအသွံၣ်, တၢ်မံမီၢ်လီၤ. ဒီးတပာ်သူၣ်ပာ်သး ဂဲၤဆၢထၢၣ်ဒီး ကျ့ဃဲၤကျဲ, အမါသံကွၢ်အီၤ နကျ့ဃဲၤနသးမၤနၢ်မနုၤလဲၣ်. ကျ့ဃဲၤန့ၣ် ယသးကူးနကိာ် ယသးအီနသွံၣ်မး. အမါတဲဟးကတိၤနါစိၤတၢ်တဂ့ၤ. အိၣ်တဘျီ ဟံးထီၣ်ဝဲဒၣ်နီၣ်ခွဲသိးတဘ့ၣ်ဒီးတီၤမး, ဟဲနတီၤယၤ ယမၤနၢ်မနုၤလဲၣ်, အမါတဲအီၤ. ဒီးဟံးထီၣ်ပလီဖျၢၣ်ဒီးကွံာ်ဝဲဒၣ်, အယၤပယၤ ဟၢ, တၢ်တဂၤသးမၤတၢ်တခါမ့ၢ်အနီၢ်ကီၢ်လံဧါ. ဟံးထီၣ်အဃဲၤမ့ၢ်ကကျ့ခးကနၣ်အ့ၣ်, ဘီရီကဒၣ်တဘ့ၣ်န့ၣ်, ယသးကူးနီၢ်ကီၢ်လီၤ. အမါကိးပသူဒီးဃ့ဒီး ပှၤလူၤဖီၣ်န့ၢ်က့ၤအီၤ, ပှၤကိးလီၤယၤ phone တၢ်ဒုး, တၢ်တဂၤဒုးလီၤပျံၤလီၤဖုးဒိၣ်မး ခဲအံၤန့ၣ် ပကဘါန့ၢ်ဝဲဒၣ်, ဘါစီၣ်စုန့ၢ်ပှၤလၢ phone တဘီ, ဒီးပဘါသကိးတၢ်ဝံၤဒီး ဂီၤခီန့ၣ် အဝဲဟဲတုၤဆူယအိၣ်ဒီးတဲသးဒုး, မၤကမီၤ, ယမ့ၢ်ကူးယမါအကိာ်ဒုး တနံၤညါအံၤဒုး ယဟဲနအိၣ်တတုၤလၢၤဘၣ်. ယမၤတၢ်တကကမၣ်ဖးဒိၣ်ညါ ကစၢ်ယွၤအဘျုးအဖှိၣ်နၤဧၢ, ယသးကကူးယမါအကိာ်ဒုးတစဲးဖိလီၤ. ယမါမ့ၢ်တဃ့ၢ်ဒုး ယကူးနီၢ်ကီၢ်လီၤ. ယမါန့ၣ်အဲၣ်ယၤ, ယဲစ့ၢ်ကီးန့ၣ်ယအဲၣ်ကစၢ်ယွၤ, ဒီးအမါတဲယဝၤန့ၣ်မ့ၢ်တၢ်အိၣ်ဖှိၣ်ခိၣ်နၢ်ဘါယွၤဆူၣ်, ဒီးမံမီၢ်ဝဲဒၣ် ကဘၣ်အီယသွံၣ်ဒီးကူး, တၢ်ကဘၣ်ကူးအီယသွံၣ်ဒီး ယဆိကမိၣ်လၢအတဲလိာ်ကွဲဒီး မၤနီၢ်ကီၢ် တၢ်ဒ်အသိးသ့ၣ်တဖၣ်, အဝဲအံၤန့ၣ်မ့ၢ်ဝဲဒၣ် မုၣ်ကီၤလံၢ်အစိကမီၤလၢအနုာ်လီၤလၢတၢ်မံမီၢ်, လၢတၢ်မံမီၢ်အဝဲအံၤန့ၣ်န့ၣ် ကဲထီၣ်က့ၤဝဲဒၣ် တၢ်မၤအနီၢ်ကီၢ်တခါ, ဘၣ်ဆၣ်ဒီးကစၢ်ယွၤဘျုးအဖှိၣ်အဃိန့ၣ်ဒီး တထူတဟးဂီၤဘၣ်. ဟဲတုၤဘီန့ၣ်ဒီး တဲဘၣ်ယၤတဘီန့ၣ် ယကနၣ်ယဖုးဘၣ်ယသး, ဟဲဝဲအမါယီၤ အမိၢ်ယီၤ အပၢ်ယီၤ ဟဲဒီပဒူၣ်ဘီ တဲဘၣ်က့ၤယၤဘီ, တၢ်ဘၣ်န့ၢ်က့ၤပှၤယွၤ, တၢ်သုတမၤက့ၤသးဒ်အံၤလၢခံလၢလာ်တဂ့ၤ. ယဘၣ်န့ၢ်အတၢ်ဒီး ကစၢ်ဘျုးအဖှိၣ်လီၤ. ဒီးက့ၤဝဲကဒါက့ၤဆူအလီၢ်အိၣ်လီၢ်ဆိးအလီၢ်န့ၣ်လီၤ. အဃိန့ၣ်ဒီး ပထံၣ်ဘၣ်လၢမုၣ်ကီၤလံၢ်အစိကမီၤရၢန့ၣ်န့ၣ် အိၣ်ဝဲဒၣ် လၢပတနၢ်ပၢၢ်ဒၣ်လဲာ်န့ၣ်ဒီး ပကဘၣ်တြီဆၢက့ၤအီၤသ့ကျဲန့ၣ် အိၣ်ဒၣ်ထဲကစၢ်ယွၤအစိကမီၤတခါလီၤ. လၢဝံမံကၤအဆၢဒိၣ် 3 အဆၢဖိ 8 န့ၣ် ပာ်ဖျါထီၣ်ဝဲဒၣ်, ဘၣ်ဆၣ်ဒီးယပှဲၤဒီးတၢ်အစိကမီၤလၢယွၤအသးအဃိန့ၣ်, ဒီးတၢ်စံၣ်ညီၣ်ဒီးတၢ်ဂံၢ်ဆူၣ်ဘါဆူၣ်ဒ်သိး ယကဒုးနဲၣ်ယၤကိာ်လၢအတၢ်ကမၣ်, ဒီးအံၣ်စရ့လးလၢအတၢ်ဒဲးဘးလီၤ. ဝံမံကၤမ့ၢ်ဝံအမ့ၢ်အတီတဂၤ, ဝံအတီအလိၤတဂၤ, ဖဲစိၤဆၢကတီၢ်ဖဲန့ၣ်န့ၣ် ဝံအဘျၣ်သ့ၣ်တဖၣ်အိၣ်ထီၣ်ဝဲဒၣ်အါမး, ဒီးသိၣ်လိသီလိကမၤဒီးတဲကမူၤကမၣ်တဲဟးဂူာ်ဟးဂီၤဒီး မၤတရီတပါထံဖိကီၢ်ဖိသ့ၣ်တဖၣ်န့ၣ်အိၣ်ဝဲဒၣ်အါမး. ဒီးဝံမံကၤန့ၣ် ကစၢ်ယွၤမၢလီၤအီၤလၢကဘၣ်တဲဝဲဒၣ်တၢ်ဂ့ၢ်တဖၣ်လၢအံၣ်စရ့လးအထံကီၢ် ဘၣ်ဆၣ်ဒီးတၢ်တီမၤဒံးလၢပှၤလၢအထီဒါအီၤလၢဝံအဘျၣ်သ့ၣ်တဖၣ် ပှၤလုၢ်တၢ်အဒိၣ်သ့ၣ်တဖၣ်အိၣ်ဝဲဒၣ်အါမး. အဃိဒီးဒ်ပှၤကညီတဂၤအသိးန့ၣ် ကဘၣ်တဲဝဲန့ၣ်တညီဘၣ်. ဘၣ်ဆၣ်ဒီး စးထီၣ်လၢကတဲတၢ်လီၤန့ၣ် အဝဲတဲဝဲဒၣ်လၢ တၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ယၤန့ၣ် ယပှဲၤဒီးတၢ်အစိကမီၤလၢယွၤအသးအဃိန့ၣ် တဲဒၣ် ကစၢ်ယွၤအသးအိၣ်လၢအပူၤအဃိန့ၣ်ဒီး ယွၤအသးအစိကမီၤန့ၣ် အိၣ်လၢယပူၤအဃိသတးန့ၣ်န့ၣ် ယအိၣ်ဒီးတၢ်စံၣ်ညီၣ် ဒီးတၢ်ဂံၢ်ဆူၣ်ဘါဆူၣ် ဒ်သိးယကဒုးနဲၣ်ယၤကိာ်လၢအတၢ်ကမၣ်ဒီးအံၣ်စရ့လးလၢအတၢ်ဒဲးဘးလီၤ. တၢ်ဖဲန့ၣ် အဝဲတဲဖျါထီၣ်ဝဲဒၣ် ဝံဘျၣ်သရၣ်ဘျၣ်သ့ၣ်တဖၣ် အတၢ်စံးအကတီၢ်ဒီး ပှၤလုၢ်တၢ်အဒိၣ်သ့ၣ်တဖၣ်လၢအတၢ်ကမၣ်သ့ၣ်တဖၣ် လၢအမၤကမၣ်ထံဖိကီၢ်ဖိလၢအဆၢကမၣ်ကျဲသ့ၣ်တဖၣ်န့ၣ် ဝံမံကၤန့ၣ် အဝဲကတိၤဒီဒၣ်က့ၤဝဲဒၣ် ထံဖိကီၢ်ဖိသ့ၣ်တဖၣ်လၢ ကဘၣ်အိၣ်ဒီးတၢ်နာ်ကစၢ်ယွၤနီၢ်နီၢ်, ဒီးသုတပိာ်ကမၣ်ကျဲဆူဝံဘျၣ်သရၣ်သ့ၣ်တဖၣ် တၢ်စံးတၢ်ကတိၤတဂ့ၤ. အဝဲအံၤမ့ၢ်ဝံမံကၤ အတၢ်စိတၢ်ကမီၤလၢအမၤန့ၢ်ဝဲအံၤန့ၣ်န့ၣ် တၢ်လၢကဘၣ်စံၣ်တဲၤတဲလီၤဝဲလၢ တၢ်သူၣ်ဒူသးဒူအပူၤဝဲန့ၣ်န့ၣ် မ့တမ့ၢ်လၢတၢ်စိတၢ်ကမီၤန့ၣ် အဝဲတဲဝဲတဘူၣ်ဘၣ်. အဝဲန့ၣ် ပှၤတဂၤလၢအကယံာ်ခိအကယၤန့ၣ် မ့ၢ်ဒၣ်ပှၤကူၣ်ဘၣ်ကူၣ်သ့ ပှၤသ့ၣ်ညါနၢ်ပၢၢ်တၢ် ပှၤစိပှၤကမီၤအိၣ်သ့ၣ်တဖၣ် လၢသုးမုၢ်သံၣ်ဘိမ့ၢ်ဂ့ၤ, လၢဂံၢ်လၢဘါမ့ၢ်ဂ့ၤလီၤ. ဘၣ်ဆၣ်ဒီးအဝဲယပှဲၤဒီးတၢ်စိကမီၤ လၢယွၤအသးအဃိန့ၣ် ယကတဲတၢ်ဝဲလီၤ. ဒူၣ်စါရယါအံၤတဘျီတခီၣ်န့ၣ်ဒီး ပကဘၣ်တဲတၢ်န့ၣ် ပတဲတသ့, ပတဲတဘူၣ်, ပတဲတဘၣ်. ဘၣ်ဆၣ်ဒီးယွၤအသးစိကမီၤန့ၣ် မ့ၢ်န့ၢ်လၢပပူၤန့ၣ် ပတဲသ့, ပတဲဘူၣ်, ပတဲဘၣ်စ့ၢ်ကီးလီၤ. ဒီးတၢ်စိတၢ်ကမီၤဝဲအံၤန့ၣ်န့ၣ် ယွၤဟ့ၣ်လီၤဝဲဒၣ်ဝံမံကၤ တဲဒၣ်. အဃိန့ၣ်ဒီး ကတိၤဖျါထီၣ်ဝဲဒၣ်တၢ်မ့ၢ်တၢ်တီတဖၣ် ဒီးအဝဲစံးဝဲဒၣ် ယပှဲၤဒီးယွၤအစိကမီၤ, တၢ်စိတၢ်ကမီၤ လၢယွၤအသးအဃိ, လၢယကစံၣ်ညီၣ်တၢ်ဒီးဂံၢ်ဆူၣ်ဘါဆူၣ်ဒ်သိး ယကဒုးနဲၣ်ယၤကိာ်အတၢ်ကမၣ်ဒီးအံၣ်စရ့လးအတၢ်ဒဲးဘးလီၤ. လၢတၢ်မၤဂ့ၤထီၣ်က့ၤထံကီၢ်, လၢတၢ်မၤဂ့ၤထီၣ်က့ၤ မီရၢသကဲးပဝးအပူၤန့ၣ် ဝံမံကၤအိၣ်ဒီးအစိကမီၤလၢလၢပှဲၤပှဲၤလၢကစၢ်ယွၤဟ့ၣ်လီၤအီၤန့ၣ်လီၤ. ဝံမံကၤန့ၣ် ပာ်ဖျါထီၣ်ဝဲဒၣ် အဝဲမ့ၢ်ပှၤတဂၤလၢအအိၣ်ဝဲဒၣ် အိၣ်ဝဲဆိးဝဲအလီၢ်န့ၣ် မ့ၢ်ဝဲဒၣ်ဖဲ မိရၡးကၤသးအဝ့ၢ်ဆံးဖိတဖျၢၣ် လၢကီၢ်ယူဒၤကလံၤထံးတကပၤ ဖဲတၢ်သူၣ်အီၣ်ဖျးအီၣ်အလီၢ်ဂ့ၤဝဲ စီၤစိၤဒီးယရူၤၡလ့ၣ် 25 မံလး, ဒီးမ့ၢ်ပှၤခိးကွံာ်ဖိတဂၤ ပာ်ဖျါထီၣ်ဝဲဒၣ်ဘၣ်တဘၣ်န့ၣ် ဝံမံကၤန့ၣ်ကမ့ၢ်ဝဲဒၣ် ပှၤပတီၢ်မုၢ်, မ့ၢ်ပှၤပှၤဖိယာ်ဖိအဒူၣ်ဖိထၢဖိအကျါတဂၤလီၤ. ဘၣ်ဆၣ်ဒီးကစၢ်ဃုထၢထီၣ်အီၤ လၢပှၤပှၤဖိယာ်ဖိ ပှၤဖံးအီၣ်မၤ ပှၤသူၣ်အီၣ်ဖျးအီၣ်တၢ်တဂၤအံၤန့ၣ်န့ၣ်, ကစၢ်ကိးထီၣ်အီၤဒီး ကစၢ်ဃုထၢထီၣ်အီၤလၢ ကဘၣ်မၤကစၢ်ယွၤတၢ်ဖံးတၢ်မၤဒီး အဝဲမၤဝဲလီၤ. စိၤဆၢကတီၢ်ဝဲဖဲန့ၣ်အခါန့ၣ်န့ၣ် တၢ်မၤအၢမၤနးမၤကီမၤခဲ ပှၤသူၣ်အီၣ်ဖျးအီၣ်တၢ်သ့ၣ်တဖၣ် လၢကျဲကလုာ်ကလုာ်, ဒီးဒ်ဝံမံကၤမ့ၢ်ပှၤသူၣ်အီၣ်ဖျးအီၣ်တၢ်ဖိတဂၤအသိးန့ၣ်န့ၣ် အဝဲအိၣ်ဒီးတၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ်လၢ ကသ့မၤစၢၤဝဲဒၣ်ထံဖိကီၢ်ဖိသ့ၣ်တဖၣ်လၢတၢ်သူၣ်အီၣ်ဖျးအီၣ်စ့ၢ်ကီး အဝဲအံၤမ့ၢ်ဝဲဒၣ် ယွၤအသးစိကမီၤလၢအစိာ်ဆှၢအီၤလၢခဲခါစိၤဆၢကတီၢ်ဖဲန့ၣ်လီၤ. မ့ၢ်တစိာ်ဃီဒီးဝံယၡါယၤ ပၢတၢ်အစိာ်စ့ၢ်ကီး လံာ်စီဆှံပာ်ဖျါထီၣ်ဝဲဒၣ်န့ၣ်လီၤ. တနံၤညါအံၤစ့ၢ်ကီး ပဝဲဒၣ်သ့ၣ်တဖၣ် ပအိၣ်မူလၢစိၤဆၢကတီၢ်ဝဲအံၤန့ၣ် ဒ်ဝံမံကၤအသိး တနီၤနီၤတက့ၢ်ဝဲဒၣ် ပှၤသူၣ်အီၣ်ဖျးအီၣ်တၢ်, တနီၤနီၤန့ၣ်ကမ့ၢ်ဝဲဒၣ် ပှၤသိၣ်လိနဲၣ်လိ, တနီၤကမ့ၢ်ကသံၣ်သရၣ်မုၣ်, တနီၤကမ့ၢ်ဝဲဒၣ်ပှၤမၤတၢ်လၢထံကီၢ် တၢ်ပၢတၢ်ပြးအပူၤ, တမံၤဂ့ၤတမံၤဂ့ၤန့ၣ် အလီၢ်အိၣ်ဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢ အဒိးန့ၢ်ကစၢ်ယွၤတၢ်စိတၢ်ကမီၤလၢ ပကသ့မၤဂ့ၤတၢ်, တၢ်သူၣ်တၢ်ဖျးမ့ၢ်ဂ့ၤ ပကမၤဂ့ၤ, တၢ်ပၢတၢ်ပြးထံကီၢ် ပကဘၣ်မၤဂ့ၤတၢ်, အလီၢ်အိၣ်ဝဲဒၣ်န့ၣ်လီၤ. ပကွၢ်ကဒါက့ၤပဆါတနံၤညါခီဖျိလၢ ကစၢ်ယွၤအသး အစိကမီၤလၢအပၢတၢ်လၢ ပဝဲဒၣ်သ့ၣ်တဖၣ်အပူၤန့ၣ် ဆံးလီၤစှၤလီၤဝဲဒၣ်န့ၣ်ဒီး ထံကီၢ်သ့ၣ်တဖၣ်စ့ၢ်ကီးန့ၣ်ဒီး တဘၣ်မုာ်ဘၣ်ခုၣ်လၢၤဘၣ်. ထံကီၢ်ဟးဂူာ်ဟးဂီၤဝဲဒ်ဝံမံကၤအသိးန့ၣ်, ဒီးထံကီၢ်အတၢ်မုာ်တၢ်ပၢၢ်န့ၣ်စှၤလီၤဝဲ, တၢ်ဖံးအီၣ်မၤအီၣ်သ့ၣ်တဖၣ်န့ၣ် ကီခဲထီၣ်ဝဲ အကလုာ်ကလုာ်လီၤ. အဃိဒီးပလိၣ်ဘၣ်တၢ်စိတၢ်ကမီၤ လၢကစၢ်ယွၤကဟ့ၣ်လီၤပှၤလၢ ပကမၤတၢ်ဆူညါအဂီၢ်စ့ၢ်ကီးန့ၣ်လီၤ. လံာ်မၤတၢ်အဆၢဒိၣ် 1 အဆၢဖိ 8 ပာ်ဖျါထီၣ်ဝဲဒၣ်, ဘၣ်ဆၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်အစိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. ဘၣ်ဃးဒီးယွၤအဘီအမုၢ်အဂ့ၢ် တၢ်အုၣ်တၢ်ဂၤသ့ၣ်တဖၣ် သုမ့ၢ်တသ့ၣ်ညါဘၣ်ဆၣ်သနာ်က့န့ၣ်, ဖဲသးစီဆှံဟဲလီၤလၢသုလိၤ သုကဒိးန့ၢ်တၢ်စိတၢ်ကမီၤ. အဃိန့ၣ် တၢ်စိတၢ်ကမီၤအဂုၤအဂၤ သုမ့ၢ်တန့ၢ်ဘၣ်ဆၣ်သနာ်က့ဒီး, ဖဲလၢသးစီဆှံဟဲလီၤလၢသုလိၤဝံၤန့ၣ် သုကဒိးန့ၢ်တၢ်စိတၢ်ကမီၤ, သုကကဲထီၣ်ယပှၤအုၣ်အသးတဖၣ် လၢယရူၤၡလ့ၣ်, ကီၢ်ယူဒၤဒီကီၢ်ညါ, တုၤလၢၡၤမရံဒီးဟီၣ်ခိၣ်အဆိကတၢၢ်လီၤ. တနံၤညါအံၤ ပဝဲဒၣ်သ့ၣ်တဖၣ် ခီဖျိလၢယွၤသးစီဆှံအစိကမီၤအဃိန့ၣ်, ပသူၣ်ဘၣ်ပသးလၢတၢ်လီၢ်ဝဲအံၤဒီး, အခဲအံၤန့ၣ် ပကဲထီၣ်ဘၣ်ပှၤအုၣ်အသးသ့ၣ်တဖၣ် လၢတီအူအဝ့ၢ်ဝဲအံၤအပူၤ, အဝဲအံၤမ့ၢ်ဝဲဒၣ် ယရူၤၡလ့ၣ်လီၤ. ကဘၣ်တုၤဆူကီၢ်ယူဒၤဒီး ကီၢ်ၡၤမရံဒီး ဟီၣ်ခိၣ်ဒီဘ့ၣ်, အခဲအံၤစ့ၢ်ကီးန့ၣ် တၢ်ရၤလီၤကစၢ်ကလုၢ်ကထါန့ၣ် တုၤလၢဟီၣ်ခိၣ်ဒီဘ့ၣ် ပတဲသ့အီၤ, ပှၤအိၣ်လၢကီၢ်အမဲရကၤ, ပှၤအိၣ်လၢ Singapore, ပှၤအိၣ်လၢ Japan, ပှၤအိၣ်လၢ ဖဲလဲၣ်ဖဲလဲၣ်န့ၣ် လၢထံဂၤကီၢ်ဂၤန့ၣ် နၢ်ဟူဝဲဒၣ်တၢ်ကစီၣ်ဝဲ လီၤဆီဒၣ်တၢ်ပှၤကညီဖိသ့ၣ်တဖၣ်, ပှၤကညီဖိသ့ၣ်တဖၣ်န့ၣ် အသးစဲဝဲဒၣ်, ဒိကနၣ်ဝဲဒၣ် သရၣ်ဒၣ်ဟီဒါတဂၤတဂၤ ယဲနုာ်ဃီတၢ်ဘၣ်စ့ၢ်ကီးတဘျီတဘျီဒီး, ပှၤတနီၤနီၤန့ၣ် အိၣ်လၢတၢ်လီၢ်အံၤဒီး ဆဲးကျိးပသရၣ် ပခိးကနၣ် နတၢ်စံၣ်တဲၤတဲလီၤပန့ၢ် တၢ်ဂံၢ်တၢ်ဘါလီၤ. ယတဆိကမိၣ်လၢကန့ၢ်တၢ်ဂံၢ်တၢ်ဘါ ထဲန့ၣ်ညါဘၣ်. ဘၣ်ဆၣ်အဝဲတဲဘၣ်က့ၤယၤဒီး ယန့ၢ်တၢ်ဂံၢ်တၢ်ဘါဒိၣ်မး. မၤကသးစၢ်ဖိတဂၤ အိၣ်လၢ ဒုက္ခသည်စခန်း န့ၣ် သးစၢ်လီၤ. အဝဲမၢဝဲဒၣ် အမိၢ်ဘဲဆှၢလၢယအိၣ် မယါမကၤ အမိၢ်တၢ်ထံကီၢ်တမုာ်ဘၣ် ဟးတဂ့ၤ, တအဲၣ်ဒိးလဲၤထံၣ်လိာ်သးသးလၢသရၣ်ဒိၣ်အဝဲန့ၣ်လၢမဲာ်သကိးမဲာ်လီၤ. တၢ်နၢ်ဟူအဟ့ၣ်ဂံၢ်ဘါလၢလၢဖီခိၣ်န့ၣ် တၢ်အိၣ်လၢ ဒုက္ခသည်စခန်း တၢ်ကနၣ်ထီဘိလီၤ. တၢ်ကနၣ်ထီဘိအဃိန့ၣ်ဒီး တၢ်အိၣ်မူန့ၣ် တသ့ဖဲအသ့န့ၣ် တၢ်ကျဲးစၢးအိၣ်မူအဂ့ၤကတၢၢ် အဃိဒီးဒုးလဲၤထံၣ်လိာ်သး, ဟဲထံၣ်အဘီသူၣ်ခုသးခု ပှၤသးစၢ်ဖိလီၤ ကမ့ၢ်ဒၣ်ပှၤ 16 နံၣ် 16 နံၣ်လီၤ. ဒီးပှၤသးစၢ်တဂၤန့ၣ် သးစၢ်ဖိလီၤဒီးဘၣ်မနုၤလဲၣ် ဘၣ်သးစ့ကစၢ်ယွၤကလုၢ်ကထါဒီး ဟဲဆၢထံၣ်ယၤဒီးဟဲကတိၤတၢ်ဒီးယၤလၢအနီၢ်ကစၢ်ဒၣ်ဝဲ ဒီးယသးခုဝဲ အီ ကစၢ်ယွၤအဘျုးအဖှိၣ်လီၤ. တၢ်ဝဲအံၤန့ၣ် ကစၢ်ယွၤအစိကမီၤမၤတၢ်လီၤ. လၢယတၢ်တဲဒၣ်ဝဲန့ၣ် တမ့ၢ်ကကဲထီၣ်တၢ်နီတမံၤဘၣ်. ကစၢ်ယွၤအစိကမီၤအဃိန့ၣ်ဒီး သးစၢ်ဝဲန့ၣ် သးစဲ လၢယတၢ်ကတိၤ ဒီးဟဲထံၣ်လိာ်သးလၢယၤ ဒီးသူၣ်ခုသးခုလီၤ. ဒ်န့ၣ်အသိးစ့ၢ်ကီး သရၣ်သမါဟီတြါလၢ တၢ်လီၢ်ဝဲအံၤ အဂၤတစှၤဘၣ်. လၢအထုးန့ၢ်ကွဲန့ၢ် ဒီးမိၢ်က့ၤပှၤဆူခရံာ်အအိၣ်န့ၣ် တမ့ၢ်လၢကစှၤစ့ၢ်ကီးဘၣ်န့ၣ် ယသ့ၣ်ညါလီၤ. ယသးခု ယစံးဘျုးကစၢ်ယွၤလီၤ. အဃိန့ၣ် တၢ်စိတၢ်ကမီၤအဝဲအံၤန့ၣ် ဟဲခီဖျိလၢသးစီဆှံလီၤ. သးစီဆှံမ့ၢ်တဟဲလီၤလၢနလိၤန့ၣ် တၢ်စိတၢ်ကမီၤန့ၣ် နမၤတန့ၢ်ဘၣ်. နမၤတန့ၢ်ဘၣ်. အဃိဒီးမုၢ်မဆါတနံၤအံၤ ပပှၤခရံာ်ဖိသ့ၣ်တဖၣ်န့ၣ် ပလီၤတူာ်လီၤကာ်တၢ်ဂ့ၢ်ဝဲတမံၤ လၢယွၤသးစီဆှံအစိကမီၤကဘၣ်ဟဲလီၤဒီး ပကဘၣ်တၢ်စိတၢ်ကမီၤန့ၣ် ပတဂုာ်ကျဲးစၢးဘၣ်. တနီၤနီၤန့ၣ် လူၤဃုန့ၢ်တၢ်စိတၢ်ကမီၤလၢတၢ်ဂုၤတၢ်ဂၤသ့ၣ်တဖၣ် လူၤဃုန့ၢ်ဝဲဒၣ် ပူၤကွံာ်စှၤလါဖိန့ၣ် မ့ၢ်သုနၢ်ဟူပူၤဒံးဧါ. ပိာ်မုၣ်တဂၤ ဟဲဆူယအိၣ်ဒီး တဲဒ်အံၤ သရၣ်ဧၢ, ယဲဖဲဆါ ယစုလၢဝံၤဒီးတန့ၢ်ဘၣ်. ယဘါန့ၢ်ယၤတၢ်, တၢ်ယဘါ တၢ်ပိာ်သရၣ်န့ၣ်ဘါတၢ်သ့, ဘါ, ယဘါတၢ်ဒီး အဝဲတအိၣ်ဂၢၢ်, အဝဲဂဲၤပျုၢ်ဒီး ဂဲၤပျုၢ်ဒီး ယပာ်ကတီၢ် ယသံကွၢ်, တၢ်လၢနၤန့ၣ် နတဲယဘါန့ၢ်ဒီး နဂဲၤပျုၢ်န့ၣ် နဘၣ်မနုၤအဃိလဲၣ်. နဘၣ်ထွဲဒီး ကလုာ်ဂၤနဘၣ်ထွဲဒီးမုၣ်ကီၤလံၢ်ကျဲကအိၣ်ဝဲဒၣ် တခါခါအဂီၢ်န့ၣ် နကဲထီၣ်သးဒ်အံၤလီၤ. နမ့ၢ်လဲၤတၢ်လၢကစၢ်ခရံာ်အပူၤန့ၣ် တၢ်ဒ်အံၤန့ၣ်တအိၣ်ဘၣ်. တမ့ၢ် သးကွဲမုာ်ဝဲဒၣ်ပယိၤ လၢသးပူၤခံဘိ, နကနၣ်ပ့ၣ် နကဲပှၤခရံာ်ဖိတမ့ၢ်ဧါ, မ့ၢ်ယကဲပှၤခရံာ်ဖိ, နဝၤ, ယဝၤကဲပှၤခရံာ်ဖိ, ယဝၤအိၣ်လၢ ဧရာဝတီတိုင်း, ယဝၤဘါယွၤဆူၣ်, ယဲယအိၣ်လၢတီအူ, ယဘါယွၤဆူၣ်ကီးလီၤ. ဘၣ်ဆၣ်သနာ်က့ဒီး ဒ်သိးဒီး ယကဒိးန့ၢ်တၢ်ဂၢၢ်တၢ်ကျၢၤအဂီၢ်န့ၣ် ယတထံၣ်န့ၢ် တၢ်မၤစၢၤ တၢ်စိတၢ်ကမီၤလီၤလီၤဆီဆီနီတမံၤအဃိန့ၣ်ဒီး ယသကိးဒီးတဲယၤဒ်အံၤ, နမ့ၢ်ကိးလီၤပယိၤနးဝဲနပူၤန့ၣ် နကမၤန့ၢ်တၢ်မၤစၢၤ ယစဲဝံၤစး, ယသံကွၢ်, နကမၤန့ၢ်ပယိၤအဂံၢ်ဘါဝဲဒီးန့ၣ် နဘၣ်မၤတၢ်မနုၤလိၣ်လဲၣ်. တၢ်ဘၣ်ဘ့ၣ်လီၤ တၢ်နာ်ဒံၣ်ထူ, တၢ်ဖဲထူ, တၢ်ပဲတံၤထူ, တၢ်ထံဖှံထူသ့ၣ်တဖၣ်ဒီး တၢ်ဘၣ်အးလီၤဝဲဒၣ်လၢဃိာ်ပူၤ လၢပှၤပာ်လၢ ဌာပနာသွေး န့ၣ်, အဝဲန့ၣ်မးန့ၣ် တၢ်ကိးလီၤ နဂါနးဝဲန့ၣ် နုာ်လၢသးပူၤလီၤ. သ့ၣ်ညါလံ, မ့ၢ်တဲဒ်ယသ့ၣ်ညါလံ, ယတဲအီၤဒ် ဒီပုၢ်ဝဲၢ်မုၣ်, နမ့ၢ်ပှၤခရံာ်ဖိ, တၢ်လၢပှၤခရံာ်ဖိအပူၤန့ၣ် ယွၤအသးစီဆှံကဘၣ်အိၣ်, နလဲၤဒၢနုာ်လၢပယိၤန့ၣ် တၢ်လၢပယိၤန့ၣ် ပယီၤကိးလၢနဂါ ကစၢ်ယွၤတဲဒၣ် ရှ့မွ့ဟီနဂါစးတၢ်, တၢ်လၢပယိၤန့ၣ်မ့ၢ်လၢမုၣ်ကီၤလံၢ်လီၤ. နဘၣ်တၢနုာ်ကစၢ်ခရံာ် အစိအနပူၤ နလဲၤတၢလၢမုၣ်ကီၤလံၢ်အဃိန့ၣ် နကလဲၤခီဖျိဘၣ်တၢ်ကီတၢ်ခဲသၢ, မ့ၢ်စံးဒ်န့ၣ် သရၣ်ယဘၣ်မၤဒ်လဲၣ်. နပယိၤအဝဲအံၤန့ၣ်န့ၣ် နဘၣ်ဂ့ၤလိာ်ဘှီလိာ်အီၤ, နဘၣ်နီၣ်ထူထီၣ်ကွံာ်အီၤလၢပကစၢ်ယ့ၣ်ၡူးခရံာ်အမံၤဘၣ်ဒီး နကထူၣ်ဖျဲးလၢမုၣ်ကီၤလံၢ်တၢ်စၢဃာ်လီၤ. သရၣ်ဧၢ တကးဘၣ်, ယဖိမုၣ်ခံဂၤစ့ၢ်ကီးန့ၣ် ယမၢစ့ၢ်ကီးပယိၤကွၢ်အီၤ, တမံၤတၢ်စူၤလီၤ, ဟံၣ်ဖိဃီဖိခဲလၢာ်ကဘၣ်လဲၤဆူပယိၤမုၣ်ကီၤလံၢ်အကျဲလံ, တဘၣ်လၢ်, က့ၤကိးနဖိမုၣ်ခံဂၤဝံၤဒီး ဟဲကဒါက့ၤဆူယအိၣ်, ယမၢက့ၤကိးဖိမုၣ်ဒီး ဟဲကဒါက့ၤဆူယအိၣ်, ယသိၣ်လိအကစၢ်ကလုၢ်တခါတခါတခါ အဝဲတူၢ်လိာ်ဒီး ယတဲမ့ၢ်စံးဒ်န့ၣ်န့ၣ် တနံၤဒီးဆူညါန့ၣ် ပယိၤလၢနကိးလီၤနပူၤခဲလၢာ်ခဲဆ့ ပကဘၣ်ဘါထုကဖၣ်ဒီးဟီထီၣ်ကွံာ်အီၤလီၤ. ဆူညါန့ၣ် တဘၣ်ကိးက့ၤနီတဘျီတဂ့ၤ, နအၢၣ်လီၤယအၢၣ်လီၤ, ဒီးနထူန့ၣ်စ့ဒၣ်န့ၣ်မး, ထူအပှ့ၤဂ့ၤထဲညါ, နမ့ၢ်ဆါန့ၣ်, နမ့ၢ်ဘှီထီၣ်သရိာ်မ့ၢ်ဂ့ၤ, နမ့ၢ်လူၤအီၣ်လူၤအီနမိၢ်နပၢ်မ့ၢ်ဂ့ၤ, နမ့ၢ်ဟ့ၣ်မၤဘူၣ်တၢ်လၢသရိာ်မ့ၢ်ဂ့ၤန့ၣ် ဘၣ်ဘျုးဖှိၣ်အါကံ, အခဲအံၤန့ၣ် ထူလၢန့ၣ်အိၣ်လၢတၢ်ကိးပူၤ, ဌာပနာ, ဌာပနာစ့ၢ်အိၣ်လၢခိအပူၤ, နကိးဆူတန့ၢ်လၢၤဘၣ်. နဘၣ်ဟ့ၣ်လီၤပသ့ၣ်နထူန့ၣ်စ့ထဲညါ, မၤတဘၣ်လၢၤဘၣ်သရၣ်ဧၢ, မၤတၢ်ဒုးကမၣ်လၢာ်လံ, နဘၣ်န့ၣ်တၢ် ဖဲန့ၣ် အဝဲဟးဝဲဒၣ်ဒ်သိး ဂုၢ်သ့ၣ်ဟး, အဝဲစွါဝဲဒၣ်, ဖဲန့ၣ်ခါဒီပုၢ်ဝဲၢ်ဒၣ်န့ၣ် ပျဲတဲတဘၣ်ဖီတဂ့ၤ, တၢ်လၢပယိၤန့ၣ် အဝဲဟးဒ်သိးဂုၢ်သ့ၣ်လီၤ. အဝဲဟးဝဲဒၣ်ဖဲဟးတုၤလၢခီတီၢ်ခိၣ်ဒီး လီၤလၢခီၣ်ဖံးအဖီခိၣ်ဘီန့ၣ် အဝဲသ့ၣ်နီၣ်လီၤအသး, အကဆၢထၢၣ်, တပျုာ်စီအသးဟဲက့ၤ, ဒီးတယံာ်ဘၣ်ဒီး ယလဲၤတုၤဆူအဟံၣ်ဒီး ယသံကွၢ်ဒ်အံၤမးလဲၣ်, နဖၢဒီးနစုမး, တၢ်ဖၢဆါဟါမး, တၢ်စူၤဒံးသးဝံၣ်ထီၣ်န့ၣ်လံ. အဝဲန့ၣ်လီၤ. တိၢ်နီၣ်ဃာ်ဆူခံဆူတၢ်ဒံး, တၢ်စိတၢ်ကမီၤဟဲလၢမုၣ်ကီၤလံၢ်န့ၣ် တဘၣ်ဂုာ်ကျဲးစၢးဒၢနုာ်လၢနပူၤလၢၤတဂ့ၤ. လၢနနီၢ်ခိအပူၤန့ၣ် တၢ်လၢကဘၣ်အိၣ်န့ၣ်မ့ၢ်ဒၣ် ယွၤအသးစီဆှံလီၤ. ယွၤအသးစီဆှံမ့ၢ်အိၣ်န့ၣ် တၢ်စိတၢ်ကမီၤန့ၣ်အိၣ်ဝဲဒၣ်ဖဲန့ၣ်လီၤ. အဝဲဒၣ်န့ၣ်တၢ်သးခုလီၤ. မုၢ်မဆါန့ၣ်ပထံၣ်ဘၣ်လၢပပှၤကလုာ် ပပှၤခရံာ်ဖိအကျါလၢအတၢ်နၢ်ပၢၢ်တထီၣ်ဘးဒံးဘၣ်န့ၣ် အိၣ်ဝဲဒၣ်အါမး, လၢသးလီၤဒိၣ်န့ၢ်တၢ်စိတၢ်ကမီၤဃုန့ၢ်ဝဲဒၣ်, တၢ်စိတၢ်ကမီၤလၢ အတမ့ၢ်ကျဲ လၢအဘၣ်ဘၣ်အီၤန့ၣ် အိၣ်ဝဲဒၣ်အါဂီၢ်ဂီၢ်ဒံးလီၤ. အဃိန့ၣ်န့ၣ် တနံၤညါအံၤ ပဝဲဒၣ်သ့ၣ်တဖၣ် လံာ်စီဆှံသိၣ်လိပှၤလၢ ဘၣ်ဆၣ်ဒီးဖဲသးစီဆှံဟဲလီၤသုလိၤဝံၤဒီး သုကဒိးန့ၢ်တၢ်စိကမီၤ, သုကယပှၤအုၣ်အသး လၢယရူၤၡလ့ၣ်ဒီးကီၢ်ယူဒၤဒိကီၢ်ညါ ၡၤမရံတုၤလၢဟီၣ်ခိၣ်အစိၤကတၢၢ်လီၤ. ဖဲပလဲၤတၢ်လီၢ်န့ၣ် ပဘၣ်ကဲထီၣ်ပှၤအုၣ်သးသ့ၣ်တဖၣ် တမ့ၢ်လၢတီအူအဝ့ၢ်ဘၣ်. တၢ်အုၣ်သးအဝဲအံၤန့ၣ် ကဘၣ်ရၤလီၤသးတုၤလၢဟီၣ်ခိၣ်အစိၤကတၢၢ် ဆူပှၤကလုာ်ဂၤအကျါလီၤ. တၢ်ကီတၢ်ခဲအိၣ်အါမး, တၢ်ကီတၢ်ခဲအိၣ်အါမး. မၤကသိလ့ၣ်ဟဲတခိၣ် အိၣ်တၢ်လၢဟံၣ်မဲာ်ညါ ယကွၢ်ဒီးကတိၤထဲပယီၤကျိာ်, ဒီးဟဲဝဲဒၣ်ပှၤပိာ်ခွါခီၣ်ထီထီ အယီၢ်ဒ့အဖီလာ်န့ၣ် ဖးဒိၣ်ကံ, ညီဖးဒိၣ်ကံဒီးအခိၣ်သးခုဆူဆူ, ဒီးကတိၤတဘၣ်လီၢ်ဘၣ်စး, ဘဲယကွၢ်ဒီးသးပှၢ်န့ၣ် ကဆိကမိၣ်ကအိၣ် 70, ယကိးလၢကိၣ်ကံဘၣ်ဖဲဒၣ်, ယကတိၤကတိၤဒီးကစၢ်ကလုၢ်ကထါဝံၤဒီး ယသံကွၢ်အသက်ဘယ်လောက်ရှိလဲတဲ့ 45 နှစ်, အိၣ်ပှၤသးစၢ်လီၤဘၣ်လဲၣ်, ယကိးလၢကိၣ်ကံဧါ, sorry sorry နကွၢ်နကိၣ်ကံခေါ်တာ မှားပါတယ်နော်, ညီလေးအဆင့်ပဲရှိရော, ဘၣ်ဆၣ်ဒီးခီဖျိတၢ်ဆါအီၣ်အခါန့ၣ်န့ၣ် အဝဲဖျါဝဲဒၣ်တၢ်ပှၤဖးဒိၣ်တဂၤ, ယဆိကမိၣ်ပှၤအိၣ် 70 ကီၢ်လၢကိၣ်ကၠံန့ၣ် သံကွၢ်လၢအမံၤန့ၣ် အသးန့ၣ်အိၣ်လၢ 45 န့ၣ်, ဒီးကတိၤတၢ်တဘၣ်လီၢ်ဘၣ်စး, ဒီးဆိကမိၣ်ဝဲဒၣ်တၢ်နါဒိၣ်, ယတဲအီၤ သုပှၤဆူးပှၤဆါဝဲန့ၣ် တၢ်နါတဒိၣ်ဘၣ်. ခီဖျိလၢအီသံးအါကဲၣ်ဆိးအဃိန့ၣ်ဒီး အခိၣ်နူာ်န့ၣ်ဘၣ်ဒိ, အသဲန့ၣ်ဆါ, ယဖျ့စွဲ, အဃိန့ၣ် တလိၣ်နဟးကူစါလၢတၢ်ဝံတၢ်နါဘၣ်. နာ်ကစၢ်ခရံာ်, က့ၤဆူဟံၣ်ဒီး စံးဘျုးကစၢ်ယွၤ, ဘၣ်သ့ၣ်သ့ၣ်န့ၣ် ကစၢ်ယွၤမၤတၢ်လၢသုဂီၢ်သ့တမံၤမံၤလီၤ. ယတဲဘၣ်သုဒၣ်ထဲန့ၣ်လီၤ. ယတပှၤလၢက့ၤနသး, လၢနအီသံးအါတလၢကွံာ်အခၢၣ် တုၤဒၣ်လဲာ်န့ၣ် နခိၣ်နူာ်ဟးဂီၤဘၣ်အသးဒီး နသူၣ်ဃ့ဘၣ်အသးဒံး, ပှၤလီၤက့ၤနသးလၢအဆိ, ဒ်သိးမူခိၣ်အဘီအမုၢ်သုတဟါမၢ်လၢနဂီၢ်တဂ့ၤ. တၢ်ဒ်န့ၣ်မးနီၤ. အဃိဒီး မုၢ်ဆါန့ၣ် တၢ်ဒ်န့ၣ်အိၣ်ဝဲဒၣ်အါမး, ပကဘၣ်ဂုာ်ကျဲးစၢး ကဲထီၣ်ပှၤအုၣ်သးလၢ ခရံာ်ဘီမုၢ်အဂီၢ်, လၢပထံလီၢ်ကီၢ်ပူၤ, လၢပကပိာ်ကပၤ, လၢဟီၣ်ခိၣ်ဒီဘ့ၣ်ညါန့ၣ် အလီၢ်အိၣ်ဝဲဒၣ်, လၢသးစီဆှံစိကမီၤကမၤတၢ်လၢပပူၤလီၤ. 2 ၡမူၤအ့လး 22 အဆၢဖိ 40 တုၤလၢ 41 န့ၣ် ပာ်ဖျါထီၣ်ဝဲဒၣ်, ဒီးနကံၢ်တူာ်ယယီၢ်ဒ့ဒီးဂံၢ်ဒီးဘါ လၢဒုးသုအဂီၢ်, နမၤလိာ် နမၤကိးလီၤပှၤလၢအဂဲၤဆၢထၢၣ်ထီဒါယၤလၢယဖီလာ်, နဟ့ၣ်လီၤယၤလၢယဒုၣ်ယဒါအကိာ်, ပှၤလၢအသးဟ့ယၤတဖၣ် ယမၤဟးဂီၤကွံာ်အီၤလီၤ. လံာ်စီဆှံတဆၢအံၤန့ၣ်န့ၣ် မ့ၢ်ဝဲဒၣ် စီၤဒၤဝံးအထါစံးထီၣ်ပတြၢၤတယုၢ်လီၤ. စီၤဒၤဝံးသ့ၣ်ညါဂ့ၤထီၣ်ကစၢ်ယွၤအဘျုးအဖှိၣ်လၢ ကစၢ်ယွၤအဘျုးအဖှိၣ် ကစၢ်ယွၤအစိကမီၤ ဟ့ၣ်လီၤယၤဒီးတၢ်ဂံၢ်တၢ်ဘါလၢပှဲၤလၢ တၢ်ဒုးသုအဂီၢ်, ဒုၣ်ဒါလၢအဃုမၤဟးဂီၤယၤခဲလၢာ်န့ၣ် ယမၤဟးဂီၤခဲလၢာ်ခဲဆ့သ့ဝဲလီၤ. ဒုၣ်ဒါသ့ၣ်တဖၣ်လၢစီၤဒၤဝံးမၤဟးဂီၤအီၤန့ၣ် တမ့ၢ်လၢအဂံၢ်ဘါဒၣ်ဝဲဘၣ်. လၢကစၢ်ယွၤဟ့ၣ်လီၤအီၤလၢ ယွၤကံၢ်တူာ်ယယီၢ်ဒ့လၢ တၢ်ဂံၢ်တၢ်ဘါတဲဒၣ်. အဃိဒီးမုၢ်ဆါန့ၣ် ပဝဲဒၣ်သ့ၣ်တဖၣ်န့ၣ် ပမ့ၢ်ဂံၢ်စၢ်ဘါစၢ် ဖဲလၢပစးတက့ၢ်ဒီး ကစၢ်ယွၤမ့ၢ်ကံၢ်တူာ်ဒီးပယီၢ်ဒ့လၢတၢ်ဂံၢ်တၢ်ဘါန့ၣ် ပဂံၢ်ဘါန့ၣ်ဟဲထီၣ်သ့လီၤ. ဒုၣ်ဒါမ့ၢ်အိၣ်ထဲလၢစးက့ဒီး ဒုၣ်ဒါန့ၣ် လီၤမၢ်ကွံာ်ဝဲသ့လီၤ. ပဘၣ်ပာ်ဒိၣ်ကစၢ်ယွၤ လိၣ်ဝဲလီၤ. မုၢ်မဆါတနံၤညါအံၤန့ၣ် ပထံၣ်ဘၣ်တၢ်ဒုးတၢ်ယၤသ့ၣ်တဖၣ် အါတက့ၢ်န့ၣ် ပှၤတဲဒၣ် တၢ်ဒုးတၢ်ယၤ တဘၣ်ဃးဒီးကစၢ်ယွၤ တၢ်ဒုးတၢ်ယၤန့ၣ် တဘၣ်ဃးဒီးကစၢ်ယွၤ, ဘၣ်ဃးဒီးတၢ်စုကဝဲၤလီၤ. တတူၢ်လိာ်ဝဲ. သးဖဲကွၢ်ဖဲစီၤဒၤဝံးဒုးတၢ်ယၤဒီး စီၤဒၤဝံးမၤနၢၤအဒုၣ်အဒါန့ၣ် တမ့ၢ်လၢတၢ်ဒုးတၢ်ယၤအဃိဘၣ်. မ့ၢ်လၢကစၢ်ယွၤဟ့ၣ်လီၤအီၤတၢ်စိတၢ်ကမီၤအဃိလီၤ. အဝဲမၤနၢၤကွံာ်အဒုၣ်အဒါခဲလၢာ်, ဒ်ဟီၣ်ခိၣ်ကမုာ်အသိး ယမၤလီၤကလဲကွံာ်အီၤန့ၣ်လီၤ. စီၤဒၤဝံးသ့ၣ်ညါဝဲဒၣ်လၢ တၢ်လၢအမၤဝဲခဲလၢာ် တၢ်လၢအမၤနၢၤခဲလၢာ် တမ့ၢ်လၢအဝဲဘၣ်, မ့ၢ်ယွၤအစိကမီၤလၢအိၣ်လၢအပူၤဒီးမၤတၢ်အဃိန့ၣ်ဒီး အဝဲမၤနၢၤတၢ်လီၤ. ပဝဲဒၣ်သ့ၣ်တဖၣ်စ့ၢ်ကီး တၢ်တြီမၤတံာ်တာ်ဟဲလၢပကပိာ်ကပၤန့ၣ် ကအိၣ်ဝဲဒၣ်အါမး, တၢ်ဆူးတၢ်ဆါသ့ၣ်တဖၣ်ကအိၣ်ဝဲဒၣ်အါမး, ပကမၤဆၢက့ၤတၢ်တသ့တဘၣ်ဒၣ်လဲာ်န့ၣ်ဒီး တၢ်လၢအကတြီဆၢမၤနၢၤကွံာ်တၢ်န့ၣ်အိၣ်ဒၣ်ကစၢ်ယွၤအစိကမီၤ လၢမ့ၢ်အိၣ်လၢပပူၤဆၢကတီၢ်မးန့ၣ်လီၤ. ပမ့ၢ်ကွၢ်ကဒါက့ၤလၢဝံယၡါယၤ ဆၢဒိၣ် 40, 29 ဒီး 31 န့ၣ် ပကထံၣ်ဘၣ်စ့ၢ်ကီး ပှၤလၢအလီၤဘှါန့ၣ် ကစၢ်ယွၤဟ့ၣ်ဝဲလၢအဂံၢ်ဘါ, ပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲဒၣ်အဂံၢ်ဘါလီၤ. ကစၢ်ယွၤလၢပဘါအီၤန့ၣ် မ့ၢ်ကစၢ်ယွၤလၢအိၣ်ဒီးအစိကမီၤလၢပှဲၤ လၢကဒုးဆူၣ်ထီၣ်ပဂံၢ်ပဘါဒၣ်လဲာ်န့ၣ်လီၤ. ပဝဲဒၣ်သ့ၣ်တဖၣ် တုၤမ့ၢ်ပဂံၢ်ပဘါလီၤစၢ်န့ၣ် ပဃုထံၣ်န့ၢ်တၢ်ဂံၢ်တၢ်ဘါလၢဟီၣ်ခိၣ်, အါစ့, အကောင်းစား USA, Australia ဟဲဒၣ်မနၤ, ကသံၣ်ဂံၢ်ဘါလၢဟဲဒၣ်လၢထံဂၤကီၢ်ဂၤဒီး ပဃုထံၣ်န့ၢ်လၢ line ပကပအီ ပမၤန့ၢ်တၢ်ဂံၢ်တၢ်ဘါ, ပဆိကမိၣ်လၢနီၢ်ခိအဂံၢ်ဘါန့ၣ် ကမ့ၢ်တၢ်ထဲန့ၣ်လီၤ. ဘၣ်ဆၣ်ဒီး လံာ်စီဆှံသိၣ်လိပှၤလၢ ပှၤလၢအဂံၢ်ဘါတအိၣ်ဘၣ် ယွၤဟ့ၣ်လီၤဝဲဒၣ်လၢအဂံၢ်ဘါ, ပှၤလၢအလီၤဘှါန့ၣ် ယွၤဟ့ၣ်လီၤဝဲဒၣ်လၢအဂံၢ်ဘါ, ပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲ, ဒုးဆူၣ်ထီၣ်ဝဲ. စီၤၡံၣ်ၡိၣ် ဖဲလၢအဂံၢ်ဘါတအိၣ်လၢၤဘၣ်လၢ အတၢ်အိၣ်မူလူၤဘၣ်အသးအဃိန့ၣ် လၢခံကတၢၢ်န့ၣ် အဝဲဃ့ကညးကစၢ်ယွၤလၢ ထဲတဘျီ ဟ့ၣ်လီၤကဒါက့ၤတၢ်ဂံၢ်တၢ်ဘါတက့ၢ်. ကစၢ်ယွၤဟ့ၣ်လီၤတၢ်ဂံၢ်တၢ်ဘါသ့လီၤ. မၤနၢၤကွံာ်အဒုၣ်ဒါသ့လီၤ လၢခံကတၢၢ်. အဃိဒီး ဝံယၡါယၤတဲဝဲဒၣ် ပှၤလၢအမုၢ်လၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်, ကယူၢ်ထီၣ်ဒ်ဆၢဒ်လံာ်ဧိၤတြၢ်ဂီၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ် ကလဲၤတၢ်လီၤဘှံးလီၤတီၤဘၣ်လီၤ. လံာ်ဧိၤတြၢ်ဂီၤလၢဝံယၡါယၤတဲဝဲန့ၣ် လၢပယီၤလံာ်စီဆှံကိးဝဲဒၣ် ရွှေလင်းတန်း, ဘၣ်ဆၣ်ဒီးပှၤကွဲးဖျါထီၣ်လံာ်စီဆှံခီပညီန့ၣ် တဲတမ့ၢ် ရွှေလင်းတန်း ဘၣ်, ရွှေလင်းယုန်, ရွှေလင်းတန်း ဒီး ရွှေလင်းယုန် တဒ်သိးသိးဘၣ်တဲဒၣ်. တၢ်လၢရွှေလင်းယုန်န့ၣ် အသးခၢဝဲဒၣ်အနံၣ် 70, အနံၣ် 70, မ့ၢ်ရွှေလင်းဒၣ်န့ၣ် အသးသမူတထီထဲန့ၣ်ညါ, အဃိဒီးရွှေလင်းယုန်တကလုာ်န့ၣ် အသးခၢဝဲဒၣ်အနံၣ် 70 အဃိသတးန့ၣ်န့ၣ်, ဖဲလၢ အဝဲ အသးစၢ်လၢအနံၣ် 40 အတီၢ်ပူၤန့ၣ်, အဝဲဖီၣ်ဝဲဒၣ်မဲာ်တဲးလဲးဖိတဒုဒၣ်လဲာ်န့ၣ်လီၤ. ယူာ်စီၤဆူမူခိၣ်န့ၣ်လီၤ. ထွံၣ်တဒုန့ၣ်ကၠီၣ်လီၤဝဲ, ဖိသၣ်တဂၤန့ၣ် ကၠီၣ်လီၤဝဲဒၣ်ယူာ်စီၤဝဲန့ၣ်လီၤ. ပထံၣ်ဘၣ်လၢတၢ်ဂီၤပူၤ ပထံၣ်ဘၣ်စ့ၢ်ကီး, အဒီးရွှေလင်းယုန်တကလုာ်အံၤန့ၣ် မ့ၢ်အဒံးစ့န့ၣ်အိၣ်ဒီးအဂံၢ်ဘါလၢပှဲၤ, ဟဲနုာ်ဖီၣ်ညၣ်ဖးဒိၣ်လၢပီၣ်လဲၣ်ပူၤဒီးယူာ်ထီၣ်ဝဲန့ၣ်, အဃိဒီးမ့ၢ်တၢ်တမံၤလၢအဂံၢ်ဆူၣ်ဘါဆူၣ်, အဃိဒီးလံာ်စီဆှံန့ၣ် ဝံယၡါယၤဒိလီၤဝဲဒၣ်, ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်ဒ်န့ၣ်အသိး, ကယူာ်ထီၣ်ဒံးစ့သ့လံာ်အိၣ်တၢ်တကဟုတၢ်တဘှံးအသးဘၣ်. ဘၣ်ဆၣ်ဒီးရွှေလင်းယုန်ဝဲအံၤန့ၣ် တုၤမ့ၢ်အသးပှဲၤဒီး 40 န့ၣ်န့ၣ် အဂံၢ်ဘါစၢ်လီၤ. အနီၣ်န့ၣ် တစုဂ့ၤလၢၤဘၣ်. အခီၣ်မဲာ်ဒီးန့ၣ် ကၠီၤတၢ်တကျၢၤလၢၤဘၣ်. ဒီးဒ်သိးအဂံၢ်ဘါကဲက့ၤထီၣ်က့ၤအဂီၢ်န့ၣ် ကဘၣ်ဟ့ၣ်တၢ်ဆၢတၢ်ကတီၢ် အသီ 150, ဖဲတၢ်ဆၢဒီးန့ၣ် ကဘၣ်ထဲးကွံာ်အဆူၣ်လီၢ်လံၤခဲလၢာ်, ကဘၣ်ဖျးဟးဂီၤကွံာ်အခီၣ်မဲာ်ခဲလၢာ်, ဒီးအနီၣ်န့ၣ် ကဘၣ်ဖျးဝဲဒၣ်လၢာ်တုၤအဘၣ်ဖျိးဒီးခဲလၢာ်ခဲဆ့, ဖဲန့ၣ်န့ၣ် အသွံၣ်လီၤပီၢ်ယုာ်ဒီး အဆူၣ်တအိၣ်လၢၤဘၣ်, အဒံးစ့တအိၣ်လၢၤဘၣ်, အခီၣ်မဲာ်တအိၣ်လၢၤဘၣ်, ဘၣ်အိၣ်ကနီၣ်ကနီၣ်ကနီၣ်ဝဲဒၣ်လၢ မုၢ်ကိၢ်လီၤကျါ, အသီ 150 မ့ၢ်တသံဘၣ်န့ၣ် အဝဲအဂံၢ်ဘါအဆူၣ်ဟဲက့ၤထီၣ်အသီ, အခီၣ်မဲာ်ဟဲထီၣ်အသီ, အနီၣ်ဟဲထီၣ်အသီဒီး ဖဲန့ၣ်န့ၣ် တဲဝဲဒၣ် အဂံၢ်ဘါဆူၣ်ထီၣ်ကဒါက့ၤဒ်မ့ၢ်က အသိး, အသီအနံၣ် 30 ပှဲၤထီၣ်အနံၣ် 70 န့ၣ် ရွှေလင်းယုန်ဝဲအံၤန့ၣ် မူဝဲသ့ဂ့ၤဂ့ၤလီၤ. အဃိဒီး ပှၤလၢအမုၢ်လၢ်တၢ်လၢယွၤသ့ၣ်တဖၣ်န့ၣ် ကမၤသးဒ်န့ၣ်အသိး, အဂံၢ်ဘါန့ၣ်ကဟဲထီၣ်အသီအသီ လၢကစၢ်ယွၤအဃိလီၤ. အဝဲန့ၣ်ဝံယၡါယၤတဲဖျါဝဲ ကစၢ်ယွၤတဲဝဲဒၣ်ဝံယၡါယၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤ, ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ, မ့ၢ်ဘၣ်ယမၤစၢၤလံနၤလံ. ဝံယၡါယၤတၢ်ကွၢ်ဆၢၣ်မဲာ် ခဲခါဆၢကတီၢ်တဘီတညီဘၣ်. တၢ်ကီတၢ်ခဲအိၣ် တၢ်ဆီၣ်သနံးအိၣ်အါမး, တၢ်မၤစူၢ်မၤနၢၤတၢ်, တၢ်မၤတရီတပါအိၣ်အါမး, လၢတၢ်ဝဲအပူၤန့ၣ် ကလဲၤခီဖျိအဂီၢ်န့ၣ် ကဘၣ်မ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤ မၤတၢ်ကမၤနၢၤလီၤန့ၣ် အဝဲသ့ၣ်ညါဝဲ. အဃိဒီး ကစၢ်ယွၤတဲလၢ တဘၣ်ပျံၤတၢ်တဂ့ၤ, တဘၣ်ဘၣ်ယိၣ်တၢ်တဂ့ၤ, တဘၣ်ကွၢ်တရံးတၢ်တဂ့ၤ, ယၤကစၢ်ယွၤအံၤန့ၣ် ယမ့ၢ်နကစၢ်ယွၤ လၢဒုးဆူၣ်ထီၣ်နဂံၢ်နဘါ လၢအမၤစၢၤနၤလီၤ. ယမၤစၢၤလံနၤလံ. ပဝဲဒၣ်သ့ၣ်တဖၣ်စ့ၢ်ကီး မုၢ်မဆါန့ၣ် ကစၢ်ယွၤမၤစၢၤပှၤလံ. ပတသ့ၣ်ညါဘၣ် ကစၢ်ယွၤမၤစၢၤပှၤအဃိ ပအိၣ်ဘၣ်အ့စ့စ့လီၤ. ကဘီယူၤလဲၤတၢ်ကိးမုၢ်နံၤ, မနၤကတၢ်သီၣ်ဖးဒိၣ်ဖးဒိၣ် သီၣ်ကသီၣ်တထူၣ်, ကိးမုၢ်နၤဃၣ်ဃၣ်လီၤ. ယကနၣ်န့ၣ်မ့ၢ်ဖဲလဲၣ်ဒၣ်ဘၣ်, ဒီးတၢ်တမ့ၢ်သးဒီးပသးသမူဘၣ် မ့ၢ်ပတံၤပသကိးဒီး မ့ၢ်ဘၣ်ဒိဘၣ်ထံးဒံးအသိး, မ့ၢ်သံဒံးအသိး, ဒီးနကနၣ်န့ၣ်အိၣ်ထဲတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး တၢ်လီၤမုၢ်လီၤဖှီၣ်ကိးမုၢ်နံၤကိးမုၢ်နၤ, အဝဲမ့ၢ်တၢ်ဒုးတၢ်ယၤ, နကနၣ်လၢတၢ်ကစီၣ်ယၤဒီးန့ၣ် ဟီၣ်ခိၣ်ဟူးထံဒိၣ်, ဒီးတၢ်ကိၢ်ဃ့ပှၤသံ, ဒီးတၢ်ကိၢ်ဆူၣ်ဒီးပှၤသံ, ဒီးထံဒိၣ်လီၤဒီးပှၤသံ, ကလံၤမုၢ်လီၤဒီးပှၤသံ, ဒီးဟီၣ်ခိၣ်ဟူးဒီးတၢ်လီၤပှီၢ်ပှၤသံ, တၢ်ဒုးတၢ်ယၤဒုးတအိၣ်ဘၣ်. အဃိန့ၣ်ဒီး ပကွၢ်ကဒါက့ၤ ပကပိာ်ကပၤဝါ အိၣ်ထဲတၢ်လီၤပျံၤလီၤဖုးလီၤ. အဃိဒီး ပဒိးန့ၢ်ဘၣ် ကစၢ်ယွၤအဘျုးအဖှိၣ်, တၢ်ဆိၣ်ဂ့ၤဆိၣ်ဝါ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဝဲအံၤန့ၣ် မ့ၢ်ဒၣ်တၢ်စိတၢ်ကမီၤဟဲလၢကစၢ်ယွၤအဃိန့ၣ်ဒီး ပမူပဝဲဒၣ်န့ၣ်လီၤ. လံာ် 2 ကရံၣ်သူး အဆၢဒိၣ် 12 အဆၢဖိ 9 န့ၣ် ပဖးထီၣ်ဝဲဒၣ်, ဒီးအဝဲဒၣ်စံးဘၣ်ယၤ, ယဘျုးယဖှိၣ်အါလံလၢနဂီၢ်လံ, အဂ့ၢ်ဒ်အံၤ, ယစိကမီၤလၢထီၣ်ပှဲၤထီၣ်လၢတၢ်ဂံၢ်စၢ်ဘါစၢ်အပူၤလီၤ. စီၤပီလူးမ့ၢ်ပှၤကညီလီၤ. မၤကစၢ်ယွၤတၢ်မၤ, အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလၢကစၢ်ယွၤလီၤ. တၢ်စိတၢ်ကမီၤလၢအိၣ်ဒီးစီၤပီလူးဝဲန့ၣ် တမ့ၢ်တၢ်စိတၢ်ကမီၤလၢအဆံးဘၣ်. အယီၤသကိးန့ၣ် ဟ့ၣ်လီၤဝဲဒၣ်ပှၤဆါ ပှၤတၢ်ဆါဘျါလီၤ. အယီၤသကိးန့ၣ် ဟ့ၣ်လီၤဝဲဒၣ်ပှၤလၢတၢ်နါတၢ်နါန့ၣ် ထီထီၣ်ဃ့လီၤ. တၢ်စိတၢ်ကမီၤလၢအအိၣ်လၢစီၤပီလူးအပူၤန့ၣ် အိၣ်တုၤလၢအဆ့ကၤလီၤ, အိၣ်တုၤလၢအယီၤသကိးလီၤ, အိၣ်လၢအမ့ၢ်နၢ်သပှၢ်, တၢ်စၢၤလၢအအိၣ်လၢပှၤတၢ်ထွါမဲာ်အပူၤန့ၣ် တၢ်စိတၢ်ကမီၤအဝဲန့ၣ်အိၣ်ဝဲလၢစီၤပီလူးအပူၤခဲလၢာ်လီၤ. စီၤပ့းတရူး, တၢ်စိတၢ်ကမီၤအိၣ်လၢအလီၢ်တုၤဒၣ်လဲာ်န့ၣ် အကဒုလီၤန့ၣ် ပှၤဆါကစၢ်တဟးလီၤ. တၢ်စိတၢ်ကမီၤအဝဲအံၤန့ၣ် ဟဲလၢကစၢ်ယွၤလီၤ. ဘၣ်ဆၣ်ဒီးစီၤပီလူးအတၢ်ကွၢ်ဆၢၣ်မဲာ်, အတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါတမ့ၢ်လၢအပၢဆါန့ၣ်န့ၣ်, ယွၤအစိကမီၤအိၣ်လၢအပူၤလၢလၢပှဲၤပှဲၤဘၣ်ဆၣ်ဒီး အပၢဆါန့ၣ် ဃ့ဝဲထုကဖၣ်ပှဲၤဒီးသၢဘျီန့ၣ်, တဘျါဘၣ်. တဘျါန့ၢ်အီၤဘၣ်ဒီး အဝဲသံကွၢ်ကစၢ်ယွၤဘၣ်မနုၤလဲၣ်. ကစၢ်ယွၤတဲလၢ ယဘျုးယဖှိၣ်အါလံလၢနဂီၢ်လံ. ယစိကမီၤလၢတၢ်အိၣ်ပှဲၤထီၣ်လၢ တၢ်ဂံၢ်စၢ်ဘါစၢ်အပူၤလီၤ. ဖဲန့ၣ်အခါန့ၣ် စီၤပီလူးအသးမံလီၤ. ယွၤအစိကမီၤန့ၣ် ဟဲထီၣ်တၢ်ဂံၢ်စၢ်ဘါစၢ်အပူၤမးလဲၣ်. ခီဖျိလၢယဲၢ်ဖဲဆါ, ခီဖျိလၢယဂံၢ်စၢ်ဘါစၢ်အဃိန့ၣ် ယွၤအစိကမီၤအိၣ်ဒီးယၤမးလဲၣ်. ယဲၢ်ဖဲဆါန့ၣ် အရ့တဒိၣ်ဘၣ်. တၢ်စိတၢ်ကမီၤလၢယၤဝဲန့ၣ် ယကဘၣ်မၤစၢၤတၢ်, ယဘၣ်ဃီတြါ, ယဘၣ်မၤစၢၤတၢ်လီၤ. စီၤပီလူးဃီတြါ, မၤဘျါပှၤဆါ, စံၣ်တဲၤတဲလီၤ, သူၣ်ထီၣ်တၢ်အိၣ်ဖှိၣ်, အဖဲဆါအဃိန့ၣ်တသံဘၣ်. အဖဲဆါအဃိ တၢ်စိတၢ်ကမီၤအိၣ်လၢပှဲၤလၢအပူၤလီၤ. နၤယၤပဝဲဒၣ်မုၢ်ဆါတနံၤအံၤစ့ၢ်ကီး ပတၢ်ကွၢ်ဆၢၣ်တၢ်စိတၢ် ဆီးချိုသွေးချို အမ့ၢ်လ့ဖဲနၤ မ့ၢ်တၢ်ကၢ်ဂိၢ် မနုၤတၢ်ရၢန့ၣ်န့ၣ် တမ့ၢ်တၢ်ဆါလၢကမၤသံပှၤဘၣ်. တၢ်ဆါဝဲအံၤန့ၣ် မ့ၢ်ဒ်သိး တၢ်စိတၢ်ကမီၤကဟဲနုာ်လၢ ပကမၤကစၢ်ယွၤတၢ်မၤဆူညါအဂီၢ်လီၤ. တဘျီန့ၣ် ယဲၢ်ဖဲဆါဖးဒိၣ်ညါ, ယဘီၣ်စ့ၢ်ကီး ယဲၢ်ဖဲန့ၣ်ဒိၣ်စ့ၢ်ကီး ယဲၢ်ဖဲဆါဘၣ် ယဲၢ်ဖဲညီ, ယမ့ၢ်ဟးန့ၢ်ဆါဘၣ် ယဘၣ်စိာ်ဃာ်ယဲၢ်ဖဲ, ယမ့ၢ်ဟးယဘၣ်ဟးကယီကယီ, ဒီးပှၤဟဲဟးသရၣ်ဒိၣ်, ဘါစၢၤပှၤတၢ်, ပကွၢ်ဆၢၣ်မဲာ်တၢ်ဆူးတၢ်ဆါဒ်အံၤဒ်, ယဘၣ်ဘါစၢၤနတၢ် နဘၣ်ဘါစၢၤယၤတၢ်ဃီလဲၣ်. ယဲၢ်ဖဲပျဲၢ်န့ၣ်ဆါဒိၣ်မး ယမံတန့ၢ်ဘၣ်အိၣ်လံ 5 သီ 6 သီအံၤ ဘၣ်ယအိၣ်တကဲလၢၤဘၣ် ဟီၣ်ခိၣ်ဖိဧၢ, နဖဲဆါထဲန့ၣ်ညါ နဖဲညီၣ်ဘၣ်တဲ နပှံၤညီၣ်, နပှံၤညီၣ်အိၣ်ဒၣ်ကလီၤပှီၢ်လီၤ. လဲၤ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 လၢစ့ကၤ, လဲၤလဲၤစ့ကၤ, အီကသံၣ်သးဟ့ၣ်ကသံၣ် ယအီဝံၤဘၣ်, ယူၤလီၤထံတလီၢ်လၢၤ ထံအိၣ်တ့ၢ်လၢကီၢ်ဝဲ, တၢ်အံၤတၢ်ကီအံၤ, သရၣ်မုၣ် နဟ့ၣ်ယၤကသံၣ်ဘီခါန့ၣ် ယအီ ယလီၤထံတသ့လၢၤဘၣ်, ဟါတဘၣ်ဃးဘၣ်သရၣ်, အီအီထါအီကဲထီၣ်, လၢခံယပာ်ကတီၢ်ဒီး ယယူၤထံဟဲလီၤ, ဟါတၢ်တခါအံၤ, ယမ့ၢ်ဆဲးအီဒိယၤ ယသံလီၤ, အီထံတသ့လၢၤလၢၤ အီမ့ၤတသ့လၢၤဘၣ်, ယပာ်ဒီးကသံၣ်ဘီကစၢ်ဧၢ, မ့ၢ်ဘၣ်သံဒီး သံလီၤ, အီကတၢ်တခါန့ၣ် ယူၤလီၤထံ ယူၤလီၤမ့ၤတသ့လၢၤဘၣ်. ဖဲန့ၣ်ပှၤဆါဟဲတုၤဝဲဒၣ်ယဲၢ်ဂၤဃုဂၤတဲသရၣ်ဒိၣ်, ပကွၢ်ဆၢၣ်မဲာ်ဒ်ဝံသးစူၤ, အဝဲပာ်ဖျါထဲအတၢ်ကီတၢ်ခဲဒီး ယဲတၢ်ကီတၢ်ခဲ ယပာ်ဖျါဒီးတပျီၢ်လၢၤဘၣ်ဒီး, ကစၢ်ခရံာ်ထီၣ်တစူညါလၢဒီး, သံ, သံလၢပှၤဟီၣ်ခိၣ်ဖိတၢ်ဒဲးဘးအဃိလီၤ. အဘျီညါဒုးဆၢထၢၣ်ဘါထုကဖၣ် မ့ၢ်သံဒီးသံ, တလီၤဆီလၢၤဘၣ်. ယဖၢ ယဖီယစုတခီ, ယစုဒီးတခီ ယပာ်ဒီးလၢပှၤဆါ ယဘါထုကဖၣ် ဘါထုတဂၤဟဲထီၣ် အလံကဆါဒီးကွံကွံ, ကစၢ်ယွၤဝံသးစူၤလီၤ, နသးတကတၢၢ်ဘၣ်သး, ဆါဒိၣ်ကဒီးနွံသီတသီန့ၣ် ဆါဒိၣ်မး ဒီးယဘါတၢ်, အတဲယၤသရၣ်ဧၢ နအိၣ်တကဲဘၣ်ဒီး လဲၤအိၣ်ခူသူၣ်, ပှၤဆါတဟဲထံၣ်နၤက လဲၤအိၣ်ခူသူၣ်လၢပှၤဟံၣ်ဝဲန့ၣ် အတအိၣ်ခူသူၣ်ဘၣ်. ကစၢ်ယွၤဟ့ၣ်ပှၤ တၢ်ဂံၢ်တၢ်ဘါဖဲအိၣ်ဒီးပှၤဒုး ပကဘၣ်ဒိၣ်သူလီၤ တမ့ၢ်သံလီၤ. ယဖီလီၤယဖၢ ယဘါတၢ်တခိၣ်ခိၣ် ယဘါသး, ပှၤဆါတဒီးလၢာ်လဲၤလၢာ်အီၤ, ယဖၢဆါန့ၣ်ဟါမၢ်, ယဖီကွၢ်တဆါ ယတဲဘၣ်သ့ၣ်သ့ၣ်ခဲကပတၢ်ဘါမုၢ်မ့ၢ်န့ၣ် ကဆါထီၣ်ဒံးဧါ, ယခိၣ်တဆါ, ဟးဃီမ့ၢ်ကဆါထီၣ်ဒံးဧါ တဆါ, ဂီၤဂီၤတဆါ, ဒုးခဲအံၤတဆါဘၣ်. အိၣ်အိၣ်, ကစၢ်ယွၤဧၢ တၢ်ဘျုးလီၤ. ယမ့ၢ်လဲၤကပာ်မ့ၢ်ကပာ်ပာ်ဆူးဘၣ်ဆါလွံၢ်ဂၤယဲၢ်ဂၤန့ၣ်မး, ယဖၢတခါအံၤန့ၣ် ကဆါဒံး, ကဆါဒံး, ဆါနၤနွံသီအတီၢ်ပူၤန့ၣ်န့ၣ်, ခီဖျိလဲၣ် ယတဲကစၢ်ဧၢ တလီၤဆီလၢၤဘၣ်. ယဖၢဆါမ့ၢ်သံသံလီၤ. စီၤပီလူးအဖၢဆါတသံဘၣ်. ခီဖျိလၢတၢ်ထုကဖၣ်ဟ့ၣ်ဂံၢ်ဘါပှၤဆူးပှၤဆါသ့ၣ်တဖၣ်အဃိန့ၣ်ဒီး, အဝဲတၢ်ဆါဘျါတဘျါအံၤ ယဖၢဆါဘျါဘျီ, ဘျါ, လၢခံကဲထီၣ်အသီတခါ, ယဖၢန့ၣ်လူလူလူ အီၣ်ဖိပဲစ့တန့ၢ်, အဘၣ်, ပှၤဟဲစ့ၢ်ကီးတဂၤ အဖၢလူစ့ၢ်ကီးဒ်သိးယၤ, ဒီးလဲၤပျၢ်လီၤက့ၤတၢ်န့ၣ်လၢ အူမကြီးကင်ဆာ, ဒီးတယံာ်ဘၣ်ဒီးအဝဲသံလီၤ. အဝဲသံလီၤဒီး, ကသံၣ်သရၣ်တဲလၢ န့ၣ်, ပှၤဂၤ အူမကြီးကင်ဆာ လက္ခဏာပဲ, ဘၣ်ယဖိမုၣ်န့ၣ်ဟီ, ယပၢ်ကသံလီၤ, ယဖိမုၣ်, ဘၣ်ယိၣ်နပၢ်တသံဘၣ်, နပၢ်န့ၣ်တသံဒံးဘၣ်, သံတသ့ဒံးဘၣ်, ဖဲဖဲဆါန့ၣ် ဆါဒၣ်ဝဲဒၣ် တဘၣ်နီတမံၤဘၣ်. ကသံၣ်သရၣ်လဲၤ, လဲၤဒိမှန်ပြောင်း, လဲၤဒိ ultrasound, လဲၤစ့ကွၢ်နသွံၣ်နထံ, လဲၤဒိကွၢ်နသးလီၤတံၢ်လီၤဆဲး, တလၢာ်အါလၢာ်ဒၣ်လွံၢ်ကလီၤယဲၢ်ကလီၤ နမၤန့ၢ်သးလဲၤအီၤ. ယဲက့ၤဘါထုကစၢ်ဧၢ, တၢ်သမူလဲၤသးဧၢ, ကျိၣ်စ့န့ၣ် သုတမ့ၢ်အီၤလၢ ယပှ့ၤယတၢ်သမူလၢကသံၣ်ကသီဒီး ယဒိအတၢ်မၤတဂ့ၤ. ကသံၣ်သရၣ်သ့ၣ်တဖၣ် ဃုယတၢ်ဆါမ့ၢ်သ့ဒီး ကစၢ်ယွၤန့ၣ်ထံၣ်လီၤ. ကသံၣ်သရၣ်ကူတၢ်မ့ၢ်သ့ နဲနမၤဘျါယၤန့ၣ်သ့လီၤ. ယဲက့ၤယဘါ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 ယွၤဒီး ကယီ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 ဒီး, ယဖၢန့ၣ်ဂ့ၤထီၣ်, ဂ့ၤထီၣ်. ယတဲဖိ, ယတဲနၤနပၢ်န့ၣ် တသံဘၣ်, တသံဒံးဘၣ်. နပၢ်ကဘၣ်မၤတၢ်အိၣ်ဖှိၣ်ဒံး လၢကစၢ်ယွၤအဂီၢ်န့ၣ် ကဘၣ်စံၣ်တဲၤတဲလီၤတၢ်အိၣ်အါကံဒံး, တဘၣ်ဘၣ်ယိၣ်တၢ်တဂ့ၤ. ဖဲယဖိမုၣ်အသးဖှံလီၤ. တၢ်ဆါဖးဒိၣ်ဒ်တကလုာ်န့ၣ် တီၢ်တၢ်နဘျါတန့ၢ်ဘၣ်နီၤ တၢ်တခါအံၤ, မ့ၢ်လဲၤဒိတၢ်မၤဘၣ်လၢ ဟၢ, အက့ၣ်စၢ်, အူမကြီးကင်ဆာမ့ၢ် ယဲတၢ်မ့ၢ်မ့ၢ်လၢ ကဒုးအိၣ်နၤက့ၣ်စၢ်ကသံၣ်ဖီမး ခိၣ်သူကလီၤထဲတၢ်ကလီၤထဲဒံး. ဘၣ်ဆၣ်ဒီး စီၤပီလူးတဲတၢ်တဘီန့ၣ် ယကနၣ်န့ၣ် ယနဂံၢ်န့ၢ်ဘၣ်ဒိၣ်မး. တဲဒၣ်, မၤသးဒ်န့ၣ်ဒီး ဒ်သိးခရံာ်အစိကမီၤကအိၣ်ကဆိးလၢယလိၤ, ဒီးယသးခုဒီး ယသးပာ်ယသး ကဖၢလၢာ်လၢယဂံၢ်စၢ်ဘါစၢ်အဃိလီၤ. အဝဲဂံၢ်စၢ်ဘါစၢ်အဃိန့ၣ် အဝဲပာ်သးကဖၢလၢာ်လၢကစၢ်ယွၤအပူၤလီၤ. ဘၣ်မနုၤလဲၣ်န့ၣ် ပာ်ယသးလၢယဂံၢ်စၢ်ဘါစၢ်အပူၤ, လၢတၢ်မၤယၤတရီတပါအပူၤ, လၢတၢ်ဖှီၣ်တၢ်ယာ်အပူၤ, လၢတၢ်မၤအၢမၤသီယၤအပူၤ, လၢတၢ်ကီတၢ်ခဲအပူၤ, လၢခရံာ်အဃိလီၤ. အဂ့ၢ်ဒ်အံၤ, တုၤယဂံၢ်စၢ်ဘါစၢ်ဒီး ယအိၣ်ဒီးယစိယကမီၤလီၤ. လံာ်ခံကရံၣ်သူးအဆၢဒိၣ် 12 အဆၢဖိ 10 န့ၣ် ပာ်ဖျါထီၣ်ဝဲဒၣ်. အဃိဒီး လၢစီၤပီလူးအတၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဆီၣ်သနံး တၢ်မၤတရီတပါ တၢ်မၤကီမၤခဲ လၢကစၢ်ခရံာ်အဃိန့ၣ် အဝဲအသးတဟးဂီၤနီတစဲးဘၣ်. အဝဲတဲဒၣ် ဖဲယအိၣ်ဒီး ယဂံၢ်စၢ်ဘါစၢ်န့ၣ် ယအိၣ်ဒီး ယစိယကမီၤလီၤ. တၢ်စိတၢ်ကမီၤတအိၣ်ထဲနအိၣ်ဆူၣ်အိၣ်ချ့ဘၣ်. တၢ်စိတၢ်ကမီၤဟဲထီၣ်လၢတၢ်ဂံၢ်စၢ်ဘါစၢ်အပူၤတခီ. အဃိဒီးဒီပုၢ်ဝဲၢ်သ့ၣ် ပဆါနံၤညါအံၤန့ၣ် လၢနတၢ်ကွၢ်ဆၢၣ်မဲာ်တၢ်ဂံၢ်စၢ်ဘါစၢ်တၢ်ကီတၢ်ခဲအဃိန့ၣ် တၢ်သးဟးဂီၤလီၤတအိၣ်ဘၣ်. စီၤပီလူးတဲ ဘၣ်ယသးလၢယဂံၢ်စၢ်ဘါစၢ်, ဘၣ်ယသးလၢယဂံၢ်စၢ်ဘါစၢ်, ဖဲယဂံၢ်စၢ်ဘါစၢ်န့ၣ် ယအိၣ်ဒီး ယစိယကမီၤလီၤ. တၢ်စိတၢ်ကမီၤဝဲန့ၣ် ဖဲလၢကစၢ်ယွၤဟ့ၣ်လီၤအီၤ ဟ့ၣ်လီၤစ့ၢ်ကီးနၤယၤပှၤဒၣ်သ့ၣ်တဖၣ်လၢပဆါန့ၣ် လၢပကမၤတၢ်ဖံးတၢ်မၤန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 11 အဆၢဖိ 33, 34 တဲဒၣ်, အဝဲသ့ၣ်တဖၣ်လၢတၢ်နာ်အဃိန့ၣ် မၤနၢၤတၢ်အဘီအမုၢ်, မၤတၢ်တီတၢ်လိၤ, ဒီးဒိးန့ၢ်တၢ်စံးပာ် ပအၢဃာ်ခ့ယုၢ်အထးခိၣ်, မၤလီၤပံာ်မ့ၣ်အူအစိကမီၤ, ပူၤဖျဲးကွံာ်နးအကနၣ်, လၢတၢ်ဂံၢ်စၢ်ဘါစၢ်အပူၤ, တၢ်ဒုးအိၣ်ထီၣ်အဂံၢ်ဘါ, လၢတၢ်ဒုးတၢ်ယၤအပူၤ ကဲထီၣ်ပှၤခူ, မၤဃၣ်ကွံာ်တခီဘီမုၢ်ဖိအသုးမုၢ်သံၣ်ဘိန့ၣ်လီၤ. တၢ်ဂ့ၢ်ဝဲအံၤန့ၣ် မ့ၢ်တၢ်လၢအဘၣ်ထွဲဒီး ယွၤအတၢ်ခ့တၢ်ပှၤလၢအမ့ၢ် စံၣ်ညီၣ်ကွီၢ်ဝံသ့ၣ်တဖၣ်အတၢ်နာ် လၢအမ့ၢ်ဝဲဒၣ် စီၤကံဒိၣ်, စီၤဘၤရး, စီၤၡံၡိၣ်, စီၤယံးဖသး, စီၤဒၤဝံး, စီၤၡမူၤအ့လး, ဒီးဝံသ့ၣ်တဖၣ် အဂ့ၢ်အကျိၤ လၢဘၣ်တၢ်ပာ်ဖျါထီၣ်အီၤလၢ ပမ့ၢ်စံၣ်တဲၤတဲလီၤပှၤသ့ၣ်တဖၣ်အဂ့ၢ်န့ၣ် တကတၢၢ်ဘၣ်. အဃိန့ၣ်ဒီး ပှၤသ့ၣ်တဖၣ်အံၤန့ၣ် အိၣ်ဒီးအဂံၢ်အဘါဆူၣ်န့ၣ် လၢအမၤလီၤပံာ်က့ၤမ့ၣ်အူ ပူၤဖျဲးလၢခ့ယုၢ်ပၢဃာ်ခ့ယုၢ်အထးခိၣ်န့ၣ် မ့ၢ်လၢ တၢ်စိတၢ်ကမီၤဟဲလၢ ကစၢ်ယွၤအအိၣ်လီၤ. တဲဒၣ် အဃိဒီးပဝဲဒၣ်သ့ၣ်တဖၣ်န့ၣ် တၢ်စိတၢ်ကမီၤဟဲလၢကစၢ်ယွၤအအိၣ်န့ၣ် ပမၤနၢၤကွံာ်တၢ်အၢတၢ်သီခဲလၢာ် သ့ဝဲဒၣ်သပှၢ်ကတၢၢ်န့ၣ်လီၤ. စီၤပီလူးစ့ၢ်ကီးပာ်ဖျါထီၣ်ဝဲဒၣ်, ယမၤတၢ်ခဲလၢာ်သ့ဝဲဒၣ်လၢပှၤလၢဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. နမၤတၢ်ခဲလၢာ်ကသ့ဧါ? တသ့ဘၣ်. ဘၣ်ဆၣ်ဒီးအဝဲတဲဝဲဒၣ် ယမၤတၢ်ခဲလၢာ်န့ၣ်သ့ဝဲ လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤမတၤလဲၣ်, ကစၢ်ယ့ၣ်ၡူးခရံာ်လီၤ. အဃိဒီး အဝဲမၤကစၢ်အတၢ်မၤန့ၣ် ပှၤတဲပျံၤတဲဖုးအီၤ, ပှၤကွံာ်အီၤလၢလၢၢ်, ပှၤမီၤတရူးအီၤလၢဟီၣ်ခိၣ်, ပှၤဖျဲးအီၤလၢနီၣ်တီၢ်, တုၤလီၤလၢပှၤကျီတဲာ်အကိာ် လၢနးဒၣ်လဲာ်န့ၣ် တပာ်တၢ်ပျံၤတၢ်ဖုးဘၣ်. သဂၢၢ်ဝဲလၢတၢ်သူၣ်ခုသးခု, တၢ်စိတၢ်ကမီၤတၢ်ဂံၢ်တၢ်ဘါဝဲန့ၣ် ဟဲလၢကစၢ်ယွၤအအိၣ်လီၤ. ပကွၢ်လၢလံာ်ထါစံးထီၣ်ပတြၢၤ 68 အဆၢဖိ 35 န့ၣ်, အဝဲအံၤမ့ၢ်ဝဲဒၣ်စီၤဒၤဝံးအထါတယုၢ်, တဲဒၣ်, ယွၤဧၢ, နမ့ၢ်တၢ်ပျံၤအလီၢ် လၢနလီၢ်စီဆှံအပူၤလီၤ. အံၣ်စရ့လးအကစၢ်မ့ၢ်ပှၤလၢအဟ့ၣ်ပှၤဂီၢ်မုၢ် လၢအဂံၢ်အဘါ, ဒီးတၢ်အစိအကမီၤလီၤ. ကစၢ်ယွၤန့ၣ် မ့ၢ်အဟ့ၣ်အပှၤဂီၢ်မုၢ်လၢတၢ်ဂံၢ်တၢ်ဘါဒီးတၢ်အစိတၢ်ကမီၤလီၤ. အဃိဒီးတမ့ၢ်ထဲလၢစီၤဒၤဝံးအဂီၢ်ဘၣ်, တမ့ၢ်ထဲစီၤပီလူးအဂီၢ်ဘၣ်, နၤယၤပဝဲဒၣ်လၢစူၢ်က့ၤနာ်က့ၤကစၢ်ခရံာ်လၢမုၢ်မဆါတနံၤညါအံၤန့ၣ်, တၢ်ဂံၢ်တၢ်ဘါဒီးတၢ်စိတၢ်ကမီၤအဝဲအံၤန့ၣ် လၢကစၢ်ယွၤန့ၣ် အဝဲဟ့ၣ်လီၤပှၤသ့ဝဲဒၣ်စ့ၢ်ကီးသပှၢ်ကတၢၢ်လီၤ. ပကွၢ်လၢလံာ်လူၤကၣ် 10 အဆၢဖိ 19 န့ၣ်, ဒီးကွၢ်ကွၢ်, ယဟ့ၣ်လီၤသုစိသုကမီၤ ဒ်သိးသုကယီၢ်ဂုာ်ဧိၤဒၣ်ဧိၤ ပတ့ၢ်တၢၢ်ပတ့ၢ်ချဲး, ဒီးလၢဒုၣ်ဒါအစိကမီၤခဲလၢာ်အဖီခိၣ်လီၤ. ဒီးတၢ်တမၤအၢမၤနးဘၣ်သုနီတမံၤဘၣ်. ကစၢ်ခရံာ်ဃုထၢထီၣ်ဝဲဒၣ် ပှၤဂၤ 70 လၢကလဲၤစံၣ်တဲၤတဲလီၤတၢ်, ဒီးလဲၤစံၣ်တဲၤတဲလီၤဒီး ကစၢ်ယွၤဟ့ၣ်လီၤတၢ်စိတၢ်ကမီၤလၢလၢပှဲၤပှဲၤ လၢပတ့ၢ်တၢၢ်ပတ့ၢ်ချဲးစံးန့ၣ်မ့ၢ်ဒၣ် တၢ်အၢတၢ်သီတၢ်ဝံတၢ်နါသ့ၣ်တဖၣ်, တၢ်တဂ့ၤတဝါသ့ၣ်တဖၣ်, တၢ်စူၢ်တၢ်သ့ၣ်တဖၣ်ခဲလၢာ်န့ၣ်, ကစၢ်ယွၤဟ့ၣ်လီၤတၢ်စိတၢ်ကမီၤလၢလၢပှဲၤပှဲၤလၢ ပှၤဂၤ 70 ဝံၤဒီး မၢလီၤဒီးလဲၤစံၣ်တဲၤတဲလီၤတၢ်ဒီး ဖဲန့ၣ်ထံၣ်လိာ်အသးဒီး တၢ်ဆူးတၢ်ဆါသ့ၣ်တဖၣ်ဒီး တၢ်ဝံတၢ်နါသ့ၣ်တဖၣ်လၢအမၤပှၤန့ၣ် အဝဲဟီထီၣ်ဝဲဒၣ်တၢ်နါတဖၣ်ကိးပသူ ဟးဒီးအါသူၣ်ခုသးခုအက့ၢ်, ဟါကစၢ်ဧၢ, သးတဖၣ်အိၣ်လၢပဖီလာ် အဝဲသးခုဒီး ကစၢ်ကတဲအီၤလၢ မ့ၢ်သးတဖၣ်အိၣ်လၢသုဖီလာ် တဘၣ်သးခုတဂ့ၤ, လၢသုအိၣ်ဒီးဂံၢ်တၢ်ဝံတၢ်နါသ့ဝဲ တဘၣ်သးခုတဂ့ၤ, သးခုဒီးသုမ့ၢ်အိၣ်ကွဲးလၢ်သးလၢမူခိၣ်တက့ၢ်. အဃိဒီး တၢ်စိတၢ်ကမီၤလၢကစၢ်ယွၤဟ့ၣ်လီၤ တၢ်မ့ၢ်ပှၤဂၤ 70 န့ၣ်န့ၣ် မ့ၢ်တၢ်စိတၢ်ကမီၤလၢအဒိၣ်ဝဲ လၢအသ့ဟီထီၣ်ဂံၢ်တၢ်ဝံတၢ်နါသ့ၣ်တဖၣ်, လၢအမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, လၢစံၣ်တဲၤတဲလီၤဘီမုၢ်တၢ်သးခုကစီၣ်က့ၤလၢလၢပှဲၤပှဲၤလီၤ. ပှၤ 70 ဂၤလၢယ့ၣ်ၡူးမၢလီၤအီၤန့ၣ် တၢ်သးခုကစီၣ်အပျီပူၤန့ၣ် ဟဲက့ၤဝဲအိၣ်ဒီးတၢ်သူၣ်ခုသးခု အခါန့ၣ် ကစၢ်ယ့ၣ်ၡူးခရံာ်တဲအီၤလၢ ကစၢ်ခရံာ်ဒုးသ့ၣ်နီၣ်ထီၣ်က့ၤအီၤ, တၢ်စိတၢ်ကမီၤတဖၣ်အံၤန့ၣ် ယဟ့ၣ်သုအဃိသုမၤနၢၤတၢ်ဝံတၢ်နါသ့လီၤ. အဃိတဘၣ်သးခုထဲန့ၣ်အိၣ်တဂ့ၤ. မ့မ့ၢ်တခီန့ၣ် သုမ့ၢ်ဆဲးလီၤသးလၢမူခိၣ်အဃိန့ၣ် သးခုတက့ၢ်. အဃိဒီး တၢ်စိတၢ်ကမီၤခဲလၢာ်ခဲဆ့ ပကွၢ်ကဒါက့ၤန့ၣ် မ့ၢ်ဝဲဒၣ် ဟဲလၢကစၢ်ယွၤလီၤ. အဃိဒီးတၢ်စိတၢ်ကမီၤန့ၣ် ကစၢ်ယွၤဟ့ၣ်လီၤလံသုလံ. ယွၤဟ့ၣ်လီၤတ့ၢ်လံလၢနၤလၢတၢ်စိတၢ်ကမီၤလံ. ဘုရားသခင်သည် သင့်အား တန်ခိုးပေးထားပြီးဖြစ်သည်။ God has given you the power. ကစၢ်ယွၤကဆိၣ်ဂ့ၤက့ၤပှၤဂီၢ်မုၢ်, ဒီးဒိးန့ၢ်ကစၢ်ယွၤတၢ်စိတၢ်ကမီၤကိးဒ်နီၢ်ဂၤဒဲးကိးဆၢကတီၢ်ဒဲး, ဒီးမၤလၤမၤကပီၤသိးကစၢ်ယွၤလၢတၢ်ဂံၢ်ဆူၣ်ဘါဆူၣ်အပူၤ, မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢနၣ်ရံၣ်ဒီးဆၢကတီၢ်အံၤန့ၣ်လီၤ. ခဲအံၤန့ၣ် ပကဟ့ၣ်တၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ်အစု အစဲတဲတၢ်ဘျဲဒီး ယတနၢ်ဟူတဝဲက့ၤ ပစံးဘျုးကစၢ်ယွၤဒိၣ်မး, ပတဲပအိၣ်ဒီးပခိၣ်ပနၢ်သ့ၣ်တဖၣ်အါမး လၢပတၢ်အိၣ်တၢ်ဆိးလီၢ်ဖဲအံၤ, ဒီးပသးခုလၢပအိၣ်ဒီးလီၤဆီဒၣ်တၢ် ပှၤမၤတၢ်သးခုကစီၣ်, ပဝဲဒ်ပပာ်လီၤပသး ပမ့ၢ်ပှၤသ့ၣ်တဖၣ်လၢဘၣ်မၤသကိးတၢ်လီၤ. လီၤဆီဒၣ်တၢ်ပသံသရၣ်ဒိၣ် ဆၣ်ကပီၤတုၤဝဲဒၣ် ယကွၢ်အနီၢ်ကစၢ်ဒ်ဖးဒိၣ်, နကဲဝဲယထံၣ်ဘၣ်လၢအဝဲဒၣ် တၢ်ဆီၣ်လီၤအသး လဲၤဘါယွၤလၢဟံၣ်တၢ်ဘါဂ့ၤ ပလဲၤတခါဂ့ၤတခါဂ့ၤ ကိးဂၤမံတကိးဒီးအိၣ်ဒၣ်တၢ်အ့ၣ်စ့စ့ ဒီးပထံၣ်ဘၣ်တုၤပှၤမ့ၢ်မၢဝဲဒၣ် အအံၤခီအံၤဒီးကစၢ်အကလုၢ်ကထါန့ၣ် အဝဲဒၣ်ပထံၣ်ဘၣ်ဝဲဒၣ်လၢ မၤဝဲဒၣ်လၢာ်ဂံၢ်လၢာ်ဘါ, ဒီးတၢ်လၢပထံၣ်ဘၣ်လၢအအိၣ်တခါဒ်မ့ၢ်ဒၣ် သက်သေလီၤ. မ့ၢ်ဝဲဒၣ်တၢ်အုၣ်သးလၢဝဲဒၣ်လဲၤခီဖျိဘၣ်အဃိန့ၣ်, တနံၤညါအံၤပတဲကစၢ်ယွၤအကလုၢ်ကထါ လၢစးတဝံ ဒီးပ study အီၤန့ၣ်ဂ့ၤ, ဒီးကဲထီၣ်တၢ်ဂံၢ်တၢ်ဘါ, ဘၣ်ဆၣ်မ့ၢ်ဟဲဃုာ်ဒီးလဲၤတဝံၤဘျီ ဝဲခိၣ်ထီၣ်, အဃိန့ၣ် ပဒ်သရၣ်ဒိၣ်စၢ်ဖီထူ မ့ၢ်တဲတၢ်တဘျီဘျီန့ၣ် ပဝဲသ့ၣ်တဖၣ် ပကနၣ်ပခိၣ်ထီၣ်ဘၣ်သး ဒီးတၢ်တနီၤနီၤမးတမၤတဘၣ်န့ၣ် ဒီးယတဲထီဘိလီၤ. အဝဲဒၣ်ဒ်ကစၢ်ဟ့ၣ်အီၤ တၢ်စိတၢ်ကမီၤခီဖျိလၢပှၤဘၣ်ဆူးဘၣ်ဆါ, ဒီးလီၤဆီဒၣ်တၢ် လၢပှၤလၢတၢ်ခံးစိကမီၤသ့ၣ်တဖၣ်မၤတံာ်တာ်အီၤဒ် အဝဲဒၣ်မ့ၢ်ပှၤတဂၤလၢကစၢ်ယွၤသူအီၤလီၤလီၤဆီဆီအဃိန့ၣ် ပသးခု, ဒီးမုၢ်ကပဘါသကိးယွၤဒီး အဝဲဟ့ၣ်ခီဟ့ၣ်နီၤကစၢ်အကလုၢ်ကထါဒီး ပှၤဝဲဒၣ်အါမး လၢတဲဒၣ်တၢ်မိၣ်သ့ၣ်ညါကီသး အတံၤသရၣ် အဖိနီၣ်ဂံၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ကကတၢ်သံကွၢ်မ့ၢ်ဂ့ၤ, တၢ် တိၤသကိးတၢ်မ့ၢ်အိၣ်ဒီးပတံၤသရၣ်မ့ၢ်တဲဘၣ်ဖုးတၢ်, ဒီးဝံသးစူၤတဲဘၣ်လိာ်ကကၢၢ် နဖိနီၣ်ဂံၢ်, ဒ်သိး ပဒူၣ်ဖိထၢဖိလၢဘူၣ်သကိးဘါသကိးတၢ်လၢအိၣ်လၢတၢ်လီၢ်အါပူၤအါတီၤသ့ၣ်တဖၣ် မ့ၢ်ဆဲးကျိးနၤ, ဒီးဆဲးကျိးနၤကသ့အဂီၢ်န့ၣ် မ့ၢ်တၢ်လၢအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. အဃိန့ၣ် တၢ်သံကွၢ် သံဒိး ဒီးလီၤဆီဒၣ်တၢ်, တနံၤအံၤဒ်တၢ်လၢယမၤန့ၢ်တၢ်မၤလိတခါ, တဘျီဘျီပဝဲသ့ၣ်တဖၣ် ပဆါ ပအိၣ်တဆူၣ်ဘၣ်, ပကဟ့ၣ်ဂံၢ်ဟ့ၣ်ဘါညီကိး ဘၣ်ဆၣ်ပှၤလၢအနာ်န့ၢ်ပှၤသ့ၣ်တဖၣ်မ့ၢ်ဟဲဝဲဒၣ်န့ၣ် ပဝဲသ့ၣ်တဖၣ် တဘျီဘျီပသး ပဝဲသ့ၣ်တဖၣ် ပဘၣ်ကဲထီၣ်တၢ်မၤစၢၤ လီၤဆီဒၣ်တၢ်ဒ်တနံၤအံၤပတံၤသရၣ် ဘါထုကဖၣ်လၢပှၤအဂီၢ်ယ့, ဒီးတၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီး မ့ၢ်တၢ်တခါလၢကစၢ်မၤဘျါက့ၤလီၤ. အဃိန့ၣ် အအံၤမ့ၢ်တၢ်တနံၤလၢယမၤလိန့ၣ်အီၤ တနံၤညါအံၤ ပဘၣ်ကဲထီၣ်ဝဲဒၣ်တၢ်မၤစၢၤ, ပဘၣ်ကဲထီၣ်ကစၢ်အပှၤကညီသ့ၣ်တဖၣ် တဘျီဘျီ ဘၣ်ဆူးဘၣ်ဆါဘၣ်ကီဘၣ်ခဲလၢတၢ်ဆူးတၢ်ဆါအဃိဒၣ်ကယၢၢ် ပှၤလၢအလိၣ်ဘၣ်တၢ်မၤစၢၤလီၤဆီ ပှၤလၢအဂံၢ်စၢ်န့ၢ်ပှၤသ့ၣ်တဖၣ်မ့ၢ်ဟဲန့ၣ် လၢပတၢ်ဆူးတၢ်ဆါအပူၤဒၣ်လဲာ် ပဝဲသ့ၣ်တဖၣ်ပမ့ၢ်မၤစၢၤဝဲသ့ၣ်တဖၣ် မ့ၢ်တၢ်တခါလၢယွၤအလၤကပီၤအိၣ်ဖျါထီၣ်စ့ၢ်ကီးန့ၣ် ပထံၣ်ဘၣ်ဝဲဒၣ် လၢတနံၤညါအံၤ ပတံၤသရၣ်အတၢ်ဟ့ၣ်ခီဟ့ၣ်နီၤန့ၣ်လီၤ. အဃိန့ၣ် ပသးခုဒီးပစံးဘျုးဘၣ်ကစၢ်ယွၤဒိၣ်မးလၢပအိၣ်ဒီးပခိၣ်နၢ်သ့ၣ်တဖၣ် လၢကစၢ်ယွၤသူအီၤ ဒီးခီဖျိလၢအဝဲသ့ၣ်တဖၣ်အဃိန့ၣ် ပှၤအါဂၤထူၣ်ဖျဲးထီၣ်အဃိပသးခုစ့ၢ်ကီးန့ၣ်လီၤ. အဃိန့ၣ် တနံၤအံၤပတၢ် တၢ်သံကွၢ်မ့ၢ်ဂ့ၤ, တၢ်ထုကဖၣ်အဂ့ၢ်လၢပအဲၣ်ဒိးပာ်ဖျါထီၣ် မ့ၢ်အိၣ်စ့ၢ်ကီးလၢပသိးပကျါမ့ၢ်ဂ့ၤ လၢပခိၣ်ပနၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးကျါမ့ၢ်ဂ့ၤ ပဃ့ကညးခဲကလၢ တံၤသရၣ်ဒိၣ်ကဘါထုကဖၣ်န့ၣ်စ့ၢ်ကီးတဘျီဃီ, ဒီးကမ့ၢ်ဟဲထီၣ်ဒီးတဲဃုာ်စီၤ န phone number တဘျီဃီစ့ၢ်ကီးလၢပှၤလၢအသံကွၢ်ဝဲဒၣ်အိၣ်အဃိန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်တၢ်မနုၤ တၢ်လၢ တၢ်မံဆူၣ်မံခ့ ဒီးတနံၤညါအံၤတၢ်တကံတကးလၢ်န့ၣ် ယဆိကမိၣ်လၢလံာ်စီဆှံပူၤဒုး မ့တမ့ၢ်ဟဲလၢနးဆိနာ်က့ တၢ်ခါကပာ်လၢအစုကဝဲၤကျါတခါ, အဃိတနံၤညါအံၤပဝဲသ့ၣ်တဖၣ်စ့ၢ်ကီး ယဆိကမိၣ် တဘျီဘျီ ပဘၣ်ဘါထုကဖၣ် ဟီထီၣ်နီၣ်ထီၣ်ကွံာ်အီၤအဃိန့ၣ် ပအိၣ်လၢကစၢ်အမဲာ်ညါ 12 နၣ်ရံၣ် ပမ့ၢ်နိးကွံာ်တၢ်ကၢၣ်, ပမ့ၢ်နိးကွံာ်ဝဲဒၣ် တၢ်ဟံးဝဲဒၣ် break time ပတၢ် 12 နၣ်ရံၣ်ဘၣ်ကပှဲၤလၢၤ, အဃိန့ၣ် မ့ၢ်တၢ်တခါလၢ ပဝဲသ့ၣ်ပကပာ်သူၣ်ပာ်သးစ့ၢ်ကီး အဃိန့ၣ် ပအဲၣ်ဒိးပာ်ဖျါတၢ်ထုကဖၣ် ဒီးလၢတံၤသရၣ်ဘါထုကဖၣ်န့ၣ်အီၤ လၢပသိးပကျါဖဲ အိၣ်ဒံးဧါ မ့ၢ်အိၣ်ဒီး ပဂံၢ်တၢ်ဆၢကတီၢ်ဒီးခဲကပတံၤသရၣ်ဘါထုကဖၣ်န့ၣ် လီၤဆီဆီ လၢပသိးပကျါက့ၤအိၣ်ဧါ အဲၣ်ဒိးပာ်ဖျါတၢ်ထုကဖၣ် မ့ၢ်အိၣ်ဒီးပာ်ဖျါထီၣ်သ့လီၤ. ဒီးပတံၤသရၣ်ကဘါထုကဖၣ်န့ၣ်န့ၣ်လီၤ. ကဲ လါလါဆါဆါ မၤမူထီၣ်ယၤ နခါကံဘၣ် ဒ်စတဲထုပၢ် အဝဲဒၣ်အိၣ်ဒီးခါကံဘၣ် သရၣ်ထူစီတဲဝဲဒၣ် တမဲာ်ညါကံဘၣ်န့ၣ် တၢ်ထံၣ်ပူၤလၢသ့ၣ်ခံ မၤစၢ်လီၤက့ၤတုၤလၢကညီလိၤဒ်လဲၣ်တၢ်တဲတဘၣ်. အဃိန့ၣ် မ့ၢ်စကဲတဂၤဘၣ်ဘါထုကဖၣ်တၢ်ဆၢကတီၢ်တၢ်အီၣ်တၢ်အီသ့ၣ်တဖၣ် မ့ၢ်တၢ်တခါအဃိန့ၣ် ယတဲလီၤတမ့ၢ်ယမၤမၤဖးဂီၤညီအမၤတၢ်ဒီး အခဲအံၤ ယဲကစၢ်ယွၤသိၣ်လိယၤ ယဲတၢ်ယဲ တုၤလၢပဒိးပၢဒိးဆၢသးကစၢ် ပဘၣ်အီၣ်တၢ်မနုၤလဲၣ်. တၢ်တခါအံၤတဘၣ်အီၣ်တဂ့ၤန့ၣ် ကစၢ်ယွၤသိၣ်လိဘၣ်. အခဲအံၤယၤန့ၣ် ယပာ်သူၣ်ပာ်သး တၢ်လၢယပာ်သူၣ်ပာ်သးဂ့ၤကျါ ယပာ်သူၣ်ပာ်သး မီၢ်ဟံဂၤအဖးတခါန့ၣ် မီၢ်ဟံဂၤအဖးတခါန့ၣ် ပပာ်အီၤလၢစပွဲခိၣ် ဒီး တၢ်အဂၤန့ၣ် တၢ်ဘုလါဟဲ မီၢ်ဟံဂၤအဖးတၢ်ဘုလါတလဲၤ အဘျီယဆိကမိၣ်တခါမ့ၢ် ဒ်သိးပှၤပာ်ကခီၣ်အဂီၢ်ဒ်ပှၤစံးဘၣ်လၢကသံၣ်လီၤ. မ့ၢ်ပဂ့ၤအီၣ်ကစီဒီဧါ. ဒီးတယံာ်ဘၣ် ဒ်သိးယၤ ပှၤတၢၢ်လၢလၢပတဲမီၢ်ဟံဂၤဖးတခါ သးပာ်အိၣ်သၢသီလံ တဘၣ်တၢ်နီတမံၤဘၣ်. ဖဲလီၤသရၣ်ဒိၣ်နံၤသဘျ့ဒီးယၤ ပအီၣ်မီၢ်ဟံဂၤလၢပတဲ ပဝဲဒ်ပမံသံပတနၢအုၣ်လၢ် ဘၣ်မနုၤလဲၣ်န့ၣ် လၢအခံတဂၤန့ၣ် ပဝဲသ့ၣ်တဖၣ် ပပူၤန့ၢ်ဘၣ်လဲၣ်. ပှၤစံးဝဲဒၣ်ပှၤသံတၢ်မီၢ်ဟံဂၤဖးန့ၣ် ပှၤစံးအီၤလၢ ဒ်သိးအထါကခးအီၤ ပှၤစံးဝဲဒၣ်လၢအထါခးစ့သ့ၣ်တဖၣ် အဃိပမံသံဒ်ပဝဲဒ်ဘၣ်ဘျဲၣ်က့ ပအီၣ်ဃာ်မီၢ်ဟံဂၤဖိတၢ်ဖိလၢ အန့ၣ် အထါခးစ့ဘျီ ပမံသံန့ၣ် ပဝဲပပူၤလၢ်န့ၣ်ဘၣ်မလဲၣ် automatic စံးစံးမံသး. အဃိန့ၣ် ထံၣ်ဘၣ်လၢတနံၤအံၤတၢ်အီၣ်တၢ်အီသ့ၣ်တဖၣ် လၢဘၣ်ပာ်သူၣ်ပာ်သး သ့ၣ်တဖၣ်ဟဲစိာ်စ့ၢ်ကီးဝဲဒၣ် တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အါမး. အဃိန့ၣ် ယဆိပကဘၣ်ပာ်သူၣ်ပာ်သးစ့ၢ်ကီးလၢတၢ်အီၣ်တၢ်အီသ့ၣ်တဖၣ် လၢပအီၣ်ဖီခိၣ်တဘျီဟဲစိာ်ဒၣ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ပဘၣ်ဆိကမိၣ်က့ၤအီၤအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပှၤလၢအအိၣ်ဒီးစံၣ်စိၤသွံၣ်စိၤသ့ၣ်တဖၣ် လီၤဆီဒၣ်တၢ်ပှၤလၢသးကဟဲဒုၣ်တၢ် တဲသရၣ်ဧၢ ယဲယအိၣ်ဒီးစံၣ်စိၤသွံၣ်စိၤဟဲဒုၣ်တၢ် လီၤဝဲတထီၣ် တၢ်နမၤတအိၣ်တၢ်နီတမံၤန့ၣ် နဒိးတၢ်ဒီးတထီၣ်ကိးတထီၣ် အဃိန့ၣ် ယဆိကမိၣ်ပှၤလၢအဒုၣ်တၢ်အီၣ်သ့ၣ်တဖၣ်န့ၣ် တၢ်ဆူးတၢ်ဆါလၢမၤတံာ်တာ်အီၤ တဝးဘျဲၣ်ဘျဲၣ်န့ၣ် ခီဖျိလၢပတအီၣ်ဘၣ်ဃးဒီးတၢ်လၢ ကကဲထီၣ်ဝဲဒၣ်တၢ်စံးတၢ်ပျၢ်အဃိန့ၣ် ယဆိကမိၣ်ဘျါက့ၤလီၤ. အဃိန့ၣ် ပမ့ၢ်နာ်နီၢ်ကီၢ် လၢတနံၤညါကစၢ်ယွၤ လၢတၢ်ကသံဖီမး ပအိၣ်အီၤ ပမ့ၢ်နာ်အီၤ ဒီးမၤဘျါက့ၤတၢ်မ့ၢ်သ့ဒၣ် တနံၤညါတၢ်ထုကဖၣ် လၢတနံၤညါအံၤကစၢ်ယွၤဟ့ၣ်ဃာ်ပှၤဒ် ကမၤဘျါက့ၤစ့ၢ်ကီး ကယဲၢ်မ့ၢ်တၢ်ဆူးတၢ်ဆါလၢတနံၤညါအံၤကသံၣ်သရၣ်သ့ၣ်တဖၣ် ကူစါတသ့ဒၣ်လဲာ်န့ၣ် အအံၤမ့ၢ်တၢ်လၢတနံၤညါအံၤ ပထံၣ်သရၣ်စ့ၢ်ကီးတဲဝဲဒၣ် ဒီးအဝဲပကနာ်အဒိၣ်ကတၢၢ်ဒ်မ့ၢ်တၢ်လၢအဝဲတဲဒၣ် တနံၤညါအံၤ ပီၢ်ယၢ်လီၤက့ၤနသး ဒ်သိးမူခိၣ်ဘီမုၢ်သုတဟးမၤ လၢနဂီၢ်တဂ့ၤ. အဃိန့ၣ် ပဝဲဒၣ်မ့ၢ်ထိၣ်ကဆှၢလီၤက့ၤပသးဒ်တနံၤညါအံၤ တမ့ၢ်ထဲတၢ်ဆူးတၢ်ဆါ လၢဘၣ်ဃးလၢနီၢ်ခိတဘၣ် လၢနီၢ်သး သးတၢ်ဂံၢ်စၢ်ဘါစၢ်စ့ၢ်ကီး ယနာ်လၢကစၢ်ကမၤဘျါက့ၤန့ၢ်ပှၤခဲလၢာ်ခဲဆ့န့ၣ်လီၤ. ကဲတၢ်ဂၤအိၣ်ဒံးဧါ, ပှၤစူးဘၣ်ဆါ လၢအဲၣ်ဒိးပာ်ဖျါထီၣ် သးကွၢ်စၢ်လၢ live ဖီခိၣ်အိၣ်ဒံးဧါ, မုၢ်ဂၤယထံၣ်နီတဂၤ, အဝဲဒၣ်တၢ်အိၣ်လၢစ့ၢ်ကပူၤသးဘါသကိးတၢ်ဒီးပှၤလီၤ. အဃိမုၢ်ဂၤဒ်သိးန့ၣ် အိၣ်လၢအံၣ်စရ့လးနာ်က့ မၤဖီစ့ဘါသကိးတၢ်ဒီးပှၤကိးမုၢ်နံၤလီၤ အိၣ်လၢအံၣ်စရ့လး, အဃိန့ၣ် အဝဲနာ်က့လီၤ ပမ့ၢ်တဲတၢ်မ့ၢ်ဘၣ်ထွဲဒီးအံၣ်စရ့လး အဝဲကဘျီဘျီဒိးန့ၢ်ဘၣ်တၢ်ဂီၤဒီး ရှဲန့ၢ်ပှၤတၢ်လၢနတဲခဲန့ၣ်အဂီၢ်ဖဲအံၤစ့ၢ်ဒီး အဝဲတၢ်န့ၣ် ICP အလဲၤမ့ၢ်တတုၤဒ်နာ်က့ ပထံၣ်ဘၣ်အဂီၢ်ဖိတၢ်ဖိ, ကဲ အိၣ်ဒံးဧါ အဲၣ်ဒိးပာ်ဖျါတၢ် တၢ်ဂ့ၢ်တၢ်ကျိၤအိၣ်ဒံးဧါ. အဃိန့ၣ်န့ၣ်ဒီး ယခွဲးလၢကွဲးတခါအံၤန့ၣ်ဒီး ယသ့ၣ်ညါလီၤ. တၢ်အီၣ်တၢ်အီမ့ၢ်ကမၣ်န့ၣ် အဝဲကဲထီၣ်သးတဘျီတဘျီ, ဒီးယဘၣ်ဟးန့ၣ်န့ၣ်ဒီး လၢယဂီၢ်န့ၣ် ကဲထီၣ်တၢ်ကီတၢ်ခဲလီၤ. ဒီးယသ့ၣ်ညါလၢယတၢ်ပာ်စီဆှံအသးန့ၣ် strong နီၤ. ဖဲပအိၣ်လၢတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤအခါန့ၣ်န့ၣ်ဒီး မၤသးလၢပတၢ်တိာ်အီၤန့ၣ်န့ၣ်ဒီး အန့ၣ်န့ၣ် ပကဆှၢက့ၤသးသမူသ့ၣ်တဖၣ်ဆူခရံာ်အအိၣ် ဘၣ်ဒီး ကိးမုၢ်နွံဒဲးဒုၣ်တၢ်အီၣ်ဘါထုကဖၣ် ပာ်စီဆှံသးန့ၣ် ဘၣ်ဆၣ်သနာ်က့ဒီး တုၤလၢခဲအံၤဘၣ်ဒီး ပဘၣ်သုးလီၢ်သုးကျဲဘၣ်ဒီး မၤသးလၢပတၢ်ပာ်စီဆှံသး strong လီၤစ့ၢ်ကီးန့ၣ် ပာ်လီၤမ့ၢ်နီၤ. ပတၢ်ရ့ဒီးယွၤန့ၣ်န့ၣ် strong လီၤ. အဃိသတးန့ၣ်န့ၣ်ဒီး နီၢ်ခိတၢ်ဆူးတၢ်ဆါ တၢ်ဂံၢ်စၢ်ဘါစၢ်လၢမၤတံာ်တာ်ပှၤသ့ၣ်တဖၣ်န့ၣ် ကမ့ၢ်ဒၣ်ကစၢ်ယွၤသိၣ်လိပှၤလီၤ. အဃိဒီးပလိၣ်ဘၣ်စ့ၢ်ကီးတၢ်ထုကဖၣ်မ့ၢ်နီၤ လၢပတၢ်လဲၤတၢ်က့ၤ ယဘါထုကဖၣ်လီၤ. ယခီၣ်လ့ၢ်ခိၣ်ခံခါန့ၣ်န့ၣ် ယပာ်လၢအမ့ၢ်ဝဲဒၣ် thermometer လၢယဂီၢ်လီၤ. ယမ့ၢ်လဲၤလၢတၢ်သးခုကစီၣ်တၢ်ဖံးတၢ်မၤန့ၣ် ဆါနာ်သက့န့ၣ် ယလဲၤကဲလီၤ. ဘၣ်ဆၣ်သနာ်က့ဒီး ယမ့ၢ်အိၣ်လၢဟံၣ်လီၤန့ၣ်န့ၣ် ယခီၣ်ခံခီန့ၣ်န့ၣ် အဝဲမၤသးလၢယဟးတသအဲၣ်ဒိးကဲကစီၣ်ဘၣ်. ယမ့ၢ်ဟးထီၣ်တလီၢ်န့ၣ် မၤသးလၢအသွံၣ်ကိၢ်ဒီးယဟးကဲ. ယမ့ၢ်အိၣ်လၢဟံၣ်န့ၣ်န့ၣ် အဝဲ အန့ၣ်န့ၣ် ယဆၢထၢၣ်တၢ်ယိာ်တၢ်ယိာ်န့ၣ်တန့ၢ်ဘၣ်မ့ၢ်နီၤ. အဃိဒီး လိၣ်ဘၣ်စ့ၢ်ကီးတၢ်ထုကဖၣ် လၢကစၢ်ယွၤကဒုးနၢ်ပၢၢ်က့ၤပှၤလၢ ပတၢ်တူၢ်ဘၣ်အနီၢ်ခိတၢ်ဆူးတၢ်ဆါန့ၣ်န့ၣ်ဒီး မ့ၢ်ဒၣ်ပတၢ်ဂံၢ်စၢ်ဘါစၢ်လီၤမ့ၢ်နီၤ. တဲဒ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပသးခုစ့ၢ်ကီးလၢပအိၣ်ဒီးပညီသရၣ်မုၣ်စၢ်လၢ်, တၢ်လၢပညီသရၣ်မုၣ်စၢ်လၢ် ပတံၤသရၣ်စးကပီၤထူန့ၣ် မ့ၢ်ပှၤသ့ၣ်တဖၣ်လၢမၤသကိးတၢ်သးခုကစီၣ်ဒ်သိးသိး, ယမ့ၢ်ယၤ မ့ၢ်ယၤတဲဒၣ်အဝဲသ့ၣ်မၤတၢ်သးခုကစီၣ်အဒီးစဲးဘ့, အဝဲသ့ၣ်ကယၤမ့ၢ်ဒီးစဲးဘ့ဒ်ကဘၣ်မ့ၢ်စဲးဘ့လၢအမးမး, ဘၣ်မနုၤနီၢ်ကစၢ်ဖးဒိၣ်ကံခါ နာ်က့မဲာ်ညါဒ်တဒိၣ်ထံဘၣ်, တံၤသရၣ်စးကပီၤထူယထံၣ်ဘၣ် ဖဲန့ၣ်အခါ အဝဲတဒိၣ် အခိၣ်သံမၤတကံတကံတစဲးစဲးဖဲန့ၣ်အခါ ဖဲန့ၣ်အခါန့ၣ်ယထံၣ်ဘၣ် ပှၤကူဝဲဒၣ် တဲထရိၣ်ပဆိ အကွဲးအကွဲးအကျါဒီး ပသးယတကံတကံ ယမံၤယၤဘူးဒံး ဖဲန့ၣ်အခါ ပစံးတစဲးန့ၣ် ညါသရၣ်မုၣ်စၢ်လၢ်မနုၤ ဖဲန့ၣ်အခါ အဝဲဒၣ်တဒိးထံၣ်ဒံးဘၣ်, နာ်က့လီၤခဲအံၤပထံၣ်ဘၣ်လၢအဝဲသ့ၣ်တဖၣ် သကိးဒီးသးခုကစီၣ် ပသးခုလၢကစၢ်ဒီးသးခုကစီၣ်တၢ်ဖံးတၢ်မၤ အဝဲသ့ၣ်တဖၣ်ဟ့ၣ်လီၤအသး, အဃိပသ့ၣ်နီၣ်ဘါထုကဖၣ်လီၤလၢပဂီၢ်စ့ၢ်ကီးန့ၣ်လီၤ. ဒီးအိၣ်ဂၤအိၣ်ဒံးဧါ. မၤလၢမဲာ် တၢ်ဝဲအိၣ်အါဂၤလၢအိၣ်လၢ လၢပကီၢ်ယကွၢ်အိၣ်ဃီစံဘျဲၣ်ညါန့ၣ် ပညါထူကထြၢမး အဝဲဒၣ်ဒီး gastric တၢ်ဆူးတၢ်ဆါလၢမၤတံာ်တာ် အဝဲဒ်အီၣ်မဲာ်သးတန့ၢ်နီတစ့ၢ်ကီးဘၣ်. အဃိသတး ပှၤကညီဒီးမ့ၢ်ဟဲသးန့ၣ် တီၢ်ခဲတၢ်ခါန့ၣ် နဖၠးကီကစီဒီး ညါထူကထြၢမး အဝဲဒၣ်မၤကွၢ်ဆၢၣ်မဲာ် gastric တၢ်ဆူးတၢ်ဆါ သ့ၣ်နီၣ်မၤထုကဖၣ်လၢအဝဲဒၣ်အဂီၢ်လီၤလီၤဆီဆီစ့ၢ်ကီး ဒ်န့ၣ်အသိးပညါဖီမုၢ်သ့ၣ်မိၢ် နီၢ်န့ၣ် အဝဲသ့ၣ်မ့ၢ်တတဲန့ၣ် ယသ့ၣ်ညါထီၣ် နာ်က့လီၤ အဝဲသ့ၣ်မ့ၢ်တဲန့ၣ်ပှ့ၤတစဲး အဝဲဒၣ်နကွၢ်န့ၣ် ကၠၢ်ကၠၢ်မၤမၤ မ့ၢ်တမ့ၢ်ထူဖီတၢ်ကထူဖီဒီး အါပ့ၤဘီလၢပှဲၤကၠၢ် နာ်က့လီၤနကွၢ်န့ၣ် ခံနွံတဘျီန့ၣ် အဝဲဘၣ်တြီဝဲဒၣ် ကလ့ၢ်တၢ်အံၤဂ့ၤဘါကသံၣ်မး အဝဲန့ၣ် အဝဲဒၣ်ဘၣ်ဆဲးဝဲဒၣ်ကသံၣ်လၢအဝဲဒၣ် ခံနွံတဘျီ လၢအဝဲဒၣ် တၢ်အိၣ်ဆူၣ်ချ့အဂီၢ်အဃိန့ၣ် ဘၣ်အူအကသံၣ်အိၣ် ဘၣ်ဆဲးဝဲဒၣ် ကလ့ၢ်တၢ်ဟ့ၣ်ဂံၢ်ဘါကသံၣ် ညါဖီမုၢ်သ့ၣ်မိၢ် အဝဲမ့ၢ်စ့ၢ်ကီးပှၤလၢအကွၢ်ထွဲဝဲဒၣ်ပတမှံၤတပျီၤသ့ၣ်တဖၣ် တၢ်အီၣ်တၢ်အီ လၢအဟဲအိၣ်ကဒုသ့ၣ်တဖၣ်အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး လၢဝဲဒၣ်အဂီၢ်စ့ၢ်ကီး မ့ၢ်တၢ်လၢပအဲၣ်ဒိးပာ်ဖျါစ့ၢ်ကီးလီၤ. အဂၤအီၤ မ့ၢ်သွံၣ်ထီၣ် စံးဆၢသွံၣ်ဆၢ ပတပာ်လၢတၢ်ဆါနီၤ မ့ၢ်ကဲနီၤ အဝဲဒ်တၢ်ဆူးတၢ်ဆါ ပပာ်တၢ်လၢတၢ်သးခုလီၤ. ဘၣ်မနုၤလဲၣ် အဝဲသ့ၣ်တပာ် ပပာ် တၢ်ဂၤအီၤ မတၤအဲၣ်ဒိးပာ်ဖျါအိၣ်ဒ်လဲၣ်. အမူလ့ အဲၣ်ဒိးပာ်ဖျါတၢ်ဆူးတၢ်ဆါအိၣ်ဒီး တၢ်လၢမၤမူလ့န့ၣ် ယတဲအီၤ လၢယသးပူၤယသိၣ်ဃီၣ်လီၤသး ယတဘၣ်ကိးမၤမူလ့ဘၣ် ဘၣ်ကိးမၤမူရှဲဒီး မူလဲမူလဲ ပှၤကညီနၢ်ဟူလၢမၤမူလဲဘျီ တမ့ၢ် ဘၣ်သရၣ်မူရှဲ ကအဲၣ်ဒိးပာ်ဖျါတၢ်ထုကဖၣ်အိၣ်ဒံးဧါ လၢပဘၣ်ဆူးဘၣ်ဆါလီၤလီၤဆီဆီ ကဲမး တၢ်ဆါဟဲသီတမံၤဒီး မ့ၢ် ယဂံၢ်စၢ် အခဲအံၤပေါ့နော်, အခဲလီၤလီၤဆဲးပေါ့, အိၣ်ဒုးအိၣ်လံတဘျုးလါလံ, ယဘၣ် နီၢ်နီၢ်န့ၣ် ယဘၣ်ဒီမဲာ်ဒီထီဘိဘၣ်ဆၣ် ယဒီတမုာ်ဖိသး, ယလဲၤဒ်အံၤလီၤ, ဘၣ်ဆၣ်ယဘၣ် တဲနုာ်လီၤကသံၣ်ဖီၣ်ကိးနံၤ, ယမ့ၢ်စံၣ်လီၤန့ၣ် အဝဲအဂံၢ်တအိၣ်ဘၣ်, ဒီးသရၣ်မုၣ်အီၤဒုးတဲဒၣ်လၢအဂံၢ် မ့ၢ်တအိၣ်ယံာ်ထီၣ်ယံာ်ထီၣ် ပမဲာ်ချံဟးဂီၤကွံာ်သ့မ့ၢ်နီၤ, ဒီးအဝဲပတၢ် လၢပတၢ်မ့ၢ်တၢ်အီၤန့ၣ် ယဖံဖးဒိၣ်န့ၣ် အဝဲ အမဲာ်ချံတထံၣ်တၢ်ဘၣ် တုၤလၢအသးပှၢ်န့ၣ် အမဲာ်ချံဟးဂီၤခံခီလၢာ်လီၤ. ဒီးတၢ်ဝဲဒုးအိၣ်လၢပမဲာ်ညါလီၤ. ဘၣ်ဆၣ်ပဝဲအီၤဒုးဒီး ပဒိးန့ၢ်ဘၣ်တၢ်အခွဲးအယာ်လၢ ပကကတီၤပသး ပကကူစါပသး ပကအးလီၤပသးလၢကစၢ်ယွၤအဂီၢ်ထံး အဝဲမ့ၢ်တၢ်ဆိၣ်ဂ့ၤတခါ ဘၣ်ဆၣ် ပတၢ်သးဖးတအိၣ်လၢ ပတကွၢ်လီၤပသး ပတကယာ်လီၤပသး အဝဲတခါမ့ၢ်တၢ်လၢအနးကတၢၢ် လၢယၤတဂၤယတၢ်လဲၤခီဖျိဘၣ်နီၤ. နာ်သက့ဒီး အခဲအံၤဒုးယဘၣ် သၢနုာ်ကသံၣ်ဖီၣ်ကိးနံၤဒဲးလၢမဲာ်ချံအတၢ်ဂံၢ်တၢ်ဘါ တၢ်ဂံၢ်စၢ်ဘါစၢ်အံၤ ကဘျါက့ၤအဂီၢ်စ့ၢ်ကီးန့ၣ်လီၤ. တၢ်ဘျုး တၢ်ဘျုးလီၤ ဒ်သရၣ် ခဲလၢာ်ဒ်အဝဲဒၣ် တဝဲမ့ၢ်တဘၣ်နာ်က့ယနာ်လီၤ. အမံၤကိးမ့ၢ်တဘၣ်နာ်က့ယနာ်လီၤ. ပဝဲသ့ၣ်တဖၣ်ပနၢ်ဟူသကိး ဘါထုကဖၣ်သကိးဂ့ၤဒ်လဲၣ်. ပဖံဖံလၢာ်သီဘါသကိးတၢ်ဒီးပှၤလၢ line ဖီခိၣ်လီၤ. အဝဲလၢ Zoom မ့ၢ်တ အဝဲသးဖိန့ၣ်ဒီးလီၤ မ့ၢ်ယၤဒီးဆူ မၤသးအယိာ်လၢဆါ ဒီးခဲအံၤလၢပသိးပကျါန့ၣ် အိၣ်ဒီးညါတဘိဝဲတတုၤဘၣ်. တၢ်ဒုၣ်တၢ်အီၣ်န့ၣ် အဝဲတခီပျဲနီတစဲးဘၣ်က့ၤ ပထံၣ်ဘၣ်ဝဲဒၣ်အညါလဲၤသီဖျါဝဲဒၣ်လၢ Zoom ဖီခိၣ်လၢန့ၣ် အဝဲဒၣ် ကျိၣ်ဆါ ဒီးအိၣ်ဒီးအပုၢ် တံ former န့ၣ် ကသံၣ်သရၣ်ဒၣ်လဲာ် ကူစါတန့ၢ်လၢၤ နာ်က့ပဘါထုကဖၣ်တ့ၢ် လၢအဝဲပုၢ်တံ former အဝဲဒၣ် ညါဒီးတဲတၢ်တခါခါဒံးဧါ. တတဲလၢပှၤသရၣ်ဒိၣ် တၢ်ဘျုးလီၤ. တၢ်ဘျုးဒိၣ်မးလီၤ. ပအိၣ်ဒီးညါလဲၤသီဝဲဒၣ်ဘါသကိးတၢ်ဒီးပှၤကိးဆၢကတီၢ်ဒဲး, ဒီးမ့ၢ်တၢ်သးခုဖးဒိၣ်လၢပဝဲသ့ၣ်တဖၣ်တနံၤအံၤ ပအိၣ်ဒီးပတံၤသရၣ်လၢအဘါထုကဖၣ်န့ၣ်စ့ၢ်ကီးပဝဲသ့ၣ်တဖၣ် ကဲ တၢ်အဂုၤအဂၤမ့ၢ်တအိၣ်ဒီး ပဟ့ၣ်က့ၤတၢ်ဆၢကတီၢ်လၢတံၤသရၣ်မ့ၢ်အဲၣ်ဒိးတဲဒံးတၢ်မနုၤလဲၣ်, ဒီးန phone number န့ၣ် တဲန့ၢ်အီၤဆှံကိး ဒီးပဖိပလံၤသ့ၣ်တဖၣ် လၢသးလီတံၤသရၣ် phone number စ့ၢ်ကီး ကဘၣ်နီၣ်ဃာ်ဝဲဒၣ်လၢခံမံၤဆဲးကသွဲၣ်ထီၣ်အသး သ့စ့ၢ်ကီးန့ၣ်လီၤ. ပက့ၤတၢ်ဆၢမုၢ်ဒံးသးကဘါထုကဖၣ်က့ၤ လၢ တၢ်မုၢ်ကပၢၤသရၣ်မုၣ် မူၡံအါ မဲာ်ချံမၠဲၣ်ဆံလီၤအါန့ၣ် ဃုာ်ဒီးပညါသရၣ်မုၣ်စၢ်လါမုၣ် အဝဲဒၣ်အခီၣ်လ့ၢ်ခိၣ်တခါအံၤ လၢခီၣ်လ့ၢ်ခိၣ်ဆါတခါအံၤ ဒီးတကးထံ စတဲထုကဖၣ်လၢအဝဲဒၣ် အပျိၢ်ကံဘီ ဒီးတကးညါဖီပသ့ၣ်မိၢ်လၢအဝဲဒၣ် ဒီးညါ ထူတြဲၤမိၢ်လၢအစးအဲၣ် အအိၣ်ဒီးတၢ်ဂံၢ်စၢ်ဘါစၢ် အဝဲဒၣ်ဘၣ်ဟးဆှဲးဒၣ်တၢ်ဟဲသ့ၣ်တဖၣ်ခဲလၢာ်ခဲဆ့ ညါဖီပသ့ၣ်မိၢ်လၢဘၣ်ဆဲးဒၣ်ကလံၤကသံၣ်ကသီ ကလံၤတၢ်ဟ့ၣ်ကဘါကသံၣ်ကသီ ဃုာ်ဒီးပှၤဘၣ်ဆူးဘၣ်ဆါဒ်ယွၤအသးစီဆှံနဲၣ်ဖျါအသိး ပတံၤသရၣ် ခဲကဟ့ၣ်ဘါက့ၤပှၤမ့ၢ်ဂ့ၤ ဖံးတၢ်ဆၢကတီၢ်မ့ၢ်ဝံၤ ပာ်ဖျါတၢ်မ့ၢ်ဝံၤဒီး ကဘါထုကဖၣ်စ့ၢ်ကီးန့ၣ်လီၤ. ယဲယ phone နီၣ်ဂံၢ်အီၤန့ၣ်ဒီး 0945524189, 455241589, ယ phone နီၣ်ဂံၢ်လၢယဖီၣ်ဃာ် အမြဲတမ်းလီၤ. ယတပျီကဒံပျီကဒါဘၣ်, ဘၣ်ဆၣ်တဘျီတခီၣ်ပှၤမ့ၢ်ကိးပှၤဒီး ပှၤလိၣ်တၢ်မၤစၢၤမ့ၢ်န့ၣ်ဒီး ပပျီ phone ခဲခဲအံၤအဆင်တပြေအဃိန့ၣ်ဒီး ယပာ်ကပာ်ကယ phone ဖျၢၣ်န့ၣ်မ့ၢ်ဒၣ် 0945524189, 455241589 န့ၣ်လီၤ. ဒီးသရၣ်မုၣ်စၢ်လါမုၣ် လၢအခီၣ်လ့ၢ်ခိၣ်ဆါဒီး လၢညါန့ၣ် ယီၤစဲဖဲအါကစိၤဒီး ကံဘီ ဝဲယီၤစဲဖဲကၢ် မၤလူၤအီၤတညီ ယဲစ့ၢ်ကီး ယီၤစဲဖဲလၢ လဲၤဒိးပဲနကတီအူ ယီၤစဲဖဲလီၤ လၢညါန့ၣ် ဆဲးကဲးဒိး လဲၤဒိးဒီးတီအူန့ၣ် စှၤဘၣ်နီၤ နယီၤစဲကခဲ ပှၤသးစၢ်ယီၤတန့ၢ် ပဘၣ်ယီၤစဲဖဲဒ်န့ၣ်စ့ၢ်မ့ၢ် လၢကျဲကၢ် မူကျဲထံထိၣ်ပာ်ပံၤဒၢဒီးရွှေကျင် မၤဒီးအကျဲန့ၣ် ကၢ်မနုၤယၤ နယီၤတၢ်နခံအဃံဆါ နပျိၢ်ဃံဆါ ခီၣ်လ့ၢ်ခိၣ်ဆါ ယီၤလီၤ တကနၣ်ယီၤ သီကျိကျိကျါကျါကျိ ပျီမးဖဲန့ၣ် ခဲအံၤပသးစၢ် ခဲအံၤဒုးဒီးတက့ၢ် တၢ်လၢမူဒီး လဲၤဒိးဒီးရွှေကျင်ဒီးမၤဒီးဒီး ညါလ့ပံၤန့ၣ် တဘူၣ် ပဟးတရံးဒီးစဲးဖဲဒီးတဂၤတခိၣ်ဒီးအကျီၢ်ကျါကျီၢ်ကျါဒ်လဲၣ် တဘျီခီန့ၣ် မ့မ့ၢ်အီၣ်အသးအကၠီၣ်ဒီး ယတဲအီၤတဂ့ၤ ဖးကုၢ်ဖးဆါအီၤနီတဂ့ၤ ကၢ်မၤယဲၢ်ဂီၢ်ဘၣ် အနီၢ်န့ၣ် ပဆါတအိၣ်ဘၣ် ပဆါတအိၣ်ဘၣ် တတမိၣ်ပှ့ၤဒိၣ်ဝဲဒၣ် ယၤလီၤ အီၤတဂ့ၤ တဂ့ၤလၢကၢ်မၤယဲၢ်ဂီၢ်ဘၣ် လဲၤ ပကနၣ်ဒီးလဲၤလီၤ ပသကိးလၢညါန့ၣ် ပျီဒိၣ်မး ပမၤသးခုကစီၣ်န့ၣ် လၢပှၤသုးကပူၤအကျါဒီး ယသ့ၣ်နီၣ်တဘျီ ယလဲၤဃီတၢ်ဝဲဒၣ် မှော်ဆရာတဂၤ အူမီၢ်ကျီၢ်န့ၣ် သိနီၣ်ဒံးဧါ လဲၤဃီတၢ်ဒၣ်ဝဲတဲ ယတဲနၤပှၤမၤကသံၣ်ပှၤစွမ်းဒိၣ်မး နလဲၤဃီတၢ်န့ၣ် ခဲကမၤလီၤ တဲဒၣ် တၢ်တဂၤတဲ သရၣ်အခီၣ်သး 7 သီ 7 သီဝံၤပှဲၤသးကဟ့ၣ်တၢ်စံးဆၢ ဘၣ် 7 သီပှဲၤဒီး သရၣ်မုၣ်စၢ်ဟဲယီၤစဲဖဲကျီၢ်ကျဲကျီၢ်ကျဲကျီၢ်ကျဲဒီး ဟါသရၣ် တၢ်တဂၤတၢ်ပှၤဟ့ၣ်နၤတၢ်စံးဆၢလံ အီမ့ၢ်ဧါ ကဘျၢထံဧါ တမ့ၢ်ဘၣ်ဒီးသံဒီး တၢ်တဂၤ 7 သီဟ့ၣ်တၢ်စံးဆၢမ့ၢ်လၢသံအီၤ ယဝၤသနာ်ဃီတၢ်ဒ်န့ၣ်တၢ်မ့ၢ် ယဃီတၢ်ထံဖိကီၢ်ကစၢ် ဘှးခိၣ်ဘှးစၢ် ယဃီတၢ်ဝဲသ့ၣ်တဖၣ်ဒီး ပှၤသးဒိၣ်ယၤအိၣ်အိၣ် ပှၤအဲၣ်ဘၣ်ယၤအိၣ်အိၣ်လီၤ ယလဲၤပျီဒိၣ်မး လၢယပမၤသးခုကစီၣ် အခဲအံၤန့ၣ် ပဘီၣ် ပဘီၣ်န့ၣ် ပဃ့ၢ်တကဲ ယဲယခီၣ်လ့ၢ်ခိၣ်ဆါ လၢညါန့ၣ် တဲယဘၣ်ဘျုးဘၣ်ဖှိၣ်တၢ်မနုၤ ယလဲၤလၢဝ့ၢ်တကူၣ်ဒီးပှၤတဂၤ ဟးပှ့ၤဒိယၤတၢ်ချံမးတန့ၣ်တခါ တၢ်တခါန့ၣ် ဘျုးဃာ်လၢလွါဒီးမၤကဲသ့ၣ်တဖၣ်ဒ်သိး ထး တၢ်ချံတခါန့ၣ် ကိးတၢ်မနုၤလဲၣ် ကိးတဘၣ် နထိတကလးဘျဲၣ်ညါဒၣ်ဝဲန့ၣ် ယဟးအီၣ်တၢ်တခါဒီး ဘၣ်လိာ်ယၤဃီမ့ၢ် ကစၢ်ယွၤဘျုးအဖှိၣ်ဘၣ်လဲၣ် ယခီၣ်လ့ၢ်ခိၣ်ဆါကဟးမၤကျိကနၣ် ယဟးထီၣ်အိၣ် ခီၣ်လ့ၢ်ခိၣ်တဂၤ တဆါလၢၤဘၣ် ဒီးယတဲဒီးပှၤတဂၤတဲ အါသရၣ် ဟဲပှ့ၤန့ၢ်ပှၤယဃုတဘၣ် တဂၤကအိၣ်လၢဝ့ၢ်တကူၣ်ဘၣ်လီၤ ယတဲ ယစံးဘျုးဝဲဒၣ်တၢ်ပိာ်ခွါသးစၢ်န့ၣ် ယတအီၣ်ဘူးနီတဘျီတၢ်ချံခါန့ၣ် အပှ့ၤဖးဒိၣ်ကံ ယတဲအီၤဒုး ဖိဒိၣ်ခွါဧၢ ယစံးဘျုးအနဲပှ့ၤဒုးအတၢ်မနုၤအချံတခါလဲၣ် မၤတန့ၢ်ဒီးနအီၣ်ဝံၣ်သိ နမၤက့သ့ၣ်တဖၣ်လၢ ဃဲးန့ၣ် မးမနုၤညါ ဒီးယအီၣ်တၢ်တခါန့ၣ်မ့ၢ် ယပာ်သူၣ်ပာ်သး ယခီၣ်လ့ၢ်ခိၣ် ယထီၣ်ဃီ ယခီၣ်လ့ၢ်ခိၣ်မးလီၤက့ၤ အဝဲသးခုဟဲတပှ့ၤန့ၢ်အသီ 5 ထိဒီး ယထါအီၣ်ဘီန့ၣ် ကွဲးတံၢ်လီၤ ဒီး မ့ၢ်ဘၣ်လုၢ်အဖှိၣ်န့ၣ် ခူပှ့ၤအီၣ်စၢ်ကွၢ် နခီၣ်လ့ၢ်ခိၣ်ကဘျါစ့ၢ်ကီးဒ်သိးယၤ မ့ၢ်လၢညါအံၤ မ့ၢ်ထီၣ်တၢ်ကထီၣ် ယမ့ၢ်ယီၤထီၣ်ဃီန့ၣ် ခီၣ်လ့ၢ်ခိၣ်ဆါ အခဲအံၤဒုး အေးအေးဆေးဆေးလီၤ ဘၣ်မ့ၢ်ဘၣ် ဘၣ်ဃီန့ၣ် တၢ်ဆိၣ်ဂ့ၤဆိၣ်ဝါန့ၣ် အိၣ်ဒၣ်လၢနကပၤ အိၣ်ဒၣ်သ့လၢတဘ့ၣ်ဒီး စီၤပၤဃံးစကံယၤဆါပသ့ၣ်နၤဖးအံၤ ဖးအံၤ အကတၢၢ်တၢ်ဘျါလၢချၢၣ်သးဃ့ထီတလိၤ ဘျါ အဃိဒီးဘၣ်ဃီန့ၣ် ပဃုတၢ်ဆါပာ်ကူစါဒီးတဘျါ ဘျါ ဘျါတၢ်ယိယိဝဲလီၤ တလိၣ်တၢ်နီတမံၤဒီး ဘျါက့ၤသ့စ့ၢ်ကီးနီၤမ့ၢ်နီၤ အဃိဒီး ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးဒီး ယတဲတၢ်ချံအသးခါ ယကိးအမံၤတဘၣ်ကိးလၢကီၢ်လီၤဝါအကျိာ်အီၤန့ၣ် ယဖိမုၣ်ကိးဖဲလၢ အိၣ်သံ ယိဒံယါအိၣ်သံဂီၢ် ထဲစဲးဆူမုၢ်ဖိတဖျၢၣ်တဖျၢၣ်တဖျၢၣ်န့ၣ် အဝဲ ခယါယီၤ အဒၢန့ၣ်အိၣ် ခယါယီၤအိၣ် အနံၤယီၤအိၣ် တထိတကလးမ့ၢ် တကလးခံကထိဂီၢ် ပှၤဖးဒိၣ်ယဲအီၤ ယအီၣ်ဘဲလီၤ ယဟးအီၣ် ယဲကပှၤဟ့ၣ်အမါကယဲက့ၤပှ့ၤအီၣ်အီၤ မ့ၢ်ဘၣ်ဘျုးအဖှိၣ်ဒီး ပှ့ၤအီၣ်သးကွၢ် မ့မ့ၢ်တၢ်တခါန့ၣ် ကဲဘျုးကဲဖှိၣ်ဒုးနခီၣ်လ့ၢ်ခိၣ်ဆါဘျါရီၤလီၤ. ဒီးတစံးဘျုးကစၢ်ယွၤလၢကစၢ်တ့လီၤပာ်လီၤတၢ်အိၣ်အစိၤလီၤ. နအီၣ်လၢကဲတၢ်ဆါအိၣ်, ဒီးလၢကဲတၢ်မၤဘျါန့ၣ်လဲၣ် အိၣ်ဃီလီၤ. ခဲအံၤန့ၣ် ပကဘါထုကဖၣ်သကိး, ဘါထုကဖၣ်သကိး, ဘါထုကဖၣ်မ့ၢ်ဝံၤဒီး ယဲအံၤတၢ်လဲၤသိၣ်လိအုၣ်ဒံးအသီတတီၤန့ၣ် ဆံတနၣ်ရံၣ်ဘၣ်လဲၤသိၣ်လိတၢ်အုၣ်ဒံးအသီတတီၤအဃိသတးန့ၣ်ဒီး ပအိၣ်ဒီးတၢ်ထုကဖၣ်ဝဲနီၤ, ပတကိးထီၣ်ပှၤအမံၤလၢၤဘၣ်, ကိးထီၣ်တန့ၢ်မၤစၢ်သးက့ဒီး ပနာ်လၢကစၢ်ယွၤန့ၣ် အဝဲသ့ၣ်ညါတၢ်ခဲလၢာ်ခဲဆ့လီၤ. ဘါထုကဖၣ်. ပပၢ်ကစၢ်ယွၤဧၢ, ပစံးဘျုးတၢ်လီၤ. နၣ်ရံၣ်ဒီးဆၢကတီၢ်အံၤ ပဘါသကိးယွၤ လၢဆီၣ်တံၢ်သီခရံာ်တၢ်အိၣ်ဖှိၣ်အပူၤ, ဒီးပမၤလိကစၢ်ယွၤကလုၢ်ကထါ ကစၢ်ယွၤအစိကမီၤသ့ၣ်တဖၣ်အဂ့ၢ်, ဒီးကစၢ်ယွၤအစိကမီၤန့ၣ် မ့ၢ်တၢ်စိတၢ်ကမီၤလၢအအုၣ်က့ၤခီၣ်က့ၤပှၤ ယွၤအစိကမီၤမ့ၢ်စိကမီၤလၢအမၤဘျါက့ၤပှၤ, လၢအမၤထူၣ်ဖျဲးပှၤလၢမုၣ်ကီၤလံၢ်အတၢ်စၢဃာ်အကလုာ်ကလုာ်သ့ဝဲအဃိသတးန့ၣ်ဒီး နၣ်ရံၣ်ဒီးဆၢကတီၢ်အံၤ ပစံးဘျုးကစၢ်ဒိၣ်မးလီၤ. ကစၢ်ယွၤကလုၢ်ကထါန့ၣ်မ့ၢ်တၢ်မူလၢအမၤတၢ်သ့, လၢကနၣ်အ့ၣ်ဒံးနးဒံး နးလၢကနၣ်ခံကပၤလိာ်ဒီးစဲးဖျိးလၢပတၢ်မူပတၢ်ကံၢ်တၢ်ဆၢအဃိသတးန့ၣ်ဒီး နကလုၢ်ကထါလၢမုၢ်တနံၤညါအံၤလၢနပှၤဂီၢ်မုၢ် ဒိးန့ၢ်ဘၣ်ကိးဂၤဒဲး, ပဃ့လၢကစၢ်ယွၤကလုၢ်ကထါကမၤဘျါက့ၤစ့ၢ်ကီးလၢနီၢ်ခိဒီးလၢသူၣ်ဒၢသးန့ၣ်တက့ၢ်. အဆိဒီးတၢ်ပဒီပုၢ်ဝဲၢ်မုၣ် သရၣ်မုၣ်စၢ်လါမုၣ်နီၢ်ဒၣ်စၢ်ဒၣ်ဝဲအခီၣ်လ့ၢ်ခိၣ်ဆါ, ဝဲလၢအနီၢ်ခိဘီၣ်အဃိမ့ၢ်ဂ့ၤ, လၢသးပှၢ်ထီၣ်လံအဃိမ့ၢ်ဂ့ၤ, လၢ COVID နါစဲတွဲအဃိမ့ၢ်ဂ့ၤ, အဝဲမ့ၢ်ပှၤတဂၤလၢအသးစဲဒီးတၢ်သးခုကစီၣ်တၢ်ဖံးတၢ်မၤတဘၣ်လဲၤဘၣ်က့ၤဘၣ်ဟါ, အဃိဒီးခီၣ်လ့ၢ်ခိၣ်ဆါကဲၣ်ဆိးဒီး ကမ့ၢ်တၢ်ကီတၢ်ခဲလီၤ. အဃိသတးန့ၣ်န့ၣ် ကစၢ်ယွၤသးကညီၤဘၣ်အီၤဒီး ဒ်ဆၢဒိးန့ၢ်ဘၣ်တၢ်မၤဘျါအသိးတနံၤအံၤ, လၢပကစၢ်ယ့ၣ်ၡူးခရံာ်အမံၤအဃိန့ၣ်ဒီး ခီၣ်လ့ၢ်ခိၣ်အဂံၢ်ဘါ မ်ကဲက့ၤထီၣ်က့ၤတက့ၢ်. နကလုၢ်ကထါကွဲးအသးလၢပှၤလၢအခီၣ်လ့ၢ်ခိၣ်လီၢ်ဘျ့န့ၣ် ဝံၤဆၢထၢၣ်က့ၤအီၤတက့ၢ်. အဃိဒၣ်လၢနကလုၢ်ကထါစီဆှံတၢ်မ့ၢ်တၢ်တီအဃိဒီး လၢပကစၢ်ယ့ၣ်ၡူးအမံၤအဃိန့ၣ် ပဝံၤဆၢထၢၣ်ဘၣ်ကစၢ်ဖိမုၣ်အံၤ အခီၣ်လ့ၢ်ခိၣ်လၢအလီၢ်ဘျ့, မ်အဂံၢ်ဘါကဟဲက့ၤနုာ်က့ၤဒီးအိၣ်ဆူၣ်ချ့ထီၣ်က့ၤ လၢအဆိအချ့စ့ၢ်ကီးန့ၣ်တက့ၢ်. လၢအသိးစ့ၢ်ကီး ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢအပုၢ်ဝဲၢ်လၢအပၢဆှၢ လၢအီၣ်မ့ၢ်ဝဲသးဒၣ်တန့ၢ်လၢ gastric တၢ်ဆါဘၣ်အီၤ, ကစၢ်ဧၢ နမၤဘျါန့ၢ်တၢ်ဆါသ့ခဲလၢာ်လီၤ. အဃိဒၣ်ဒီး အီၣ်မ့ၢ်ဝဲသးမ့ၢ်တန့ၢ်ဘၣ်ဆၣ်က့ဒီး အီၣ်တၢ်ဂုၤတၢ်ဂၤမ့ၢ်န့ၢ်န့ၣ် မ့ၢ်တၢ်ဘျုးတၢ်ဖှိၣ်လီၤ. နကဆိၣ်ဂ့ၤဘၣ်က့ၤ ဟ့ၣ်လီၤတၢ်စိတၢ်စိတၢ်ကမီၤ, ဟ့ၣ်လီၤဘၣ်နတၢ်မၤဘျါလၢ ဃၣ်ဖၢဆါအံၤကဘျါက့ၤအဂီၢ်စ့ၢ်ကီးန့ၣ် မၤစၢၤဆိၣ်ဂ့ၤဘၣ်က့ၤစ့ၢ်ကီးအီၤတက့ၢ်. ဒ်အသိးစ့ၢ်ကီး ပှၤလၢအဘၣ်သီ တၢ်ဂံၢ်တၢ်ဘါလၢကလ့ၢ်ကအိၣ်ဆူၣ်ချ့အဂီၢ်, ဒီပုၢ်ဝဲၢ်မုၣ်သ့ၣ်တဖၣ်မ့ၢ်ဂ့ၤ ကစၢ်ကဟ့ၣ်လီၤဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ယမ့ၢ်ကစၢ်ယွၤလၢမၤကွၢ်ပှၤအသးဒီးပှၤအကလ့ၢ်လီၤ. အဃိဒီးနမၤကွၢ်အီၤဝံၤဒီး နကဟ့ၣ်လီၤတၢ်မၤဘျါ လၢကလ့ၢ်သ့ၣ်တဖၣ်န့ၣ် တမ့ၢ်ထဲလၢကသံၣ်ကသီ အဂံၢ်ဘါအဃိဘၣ်, ကစၢ်ယွၤအတၢ်ဂံၢ်တၢ်ဘါ လၢယွၤဟ့ၣ်လီၤဝဲအခ့အတီပှၤလၢပျၢၤလၢတၢ်ဂံၢ်တၢ်ဘါ, က့ၤတူၢ်ထီၣ်ဝဲဒၣ် စီၤဒၤဝံးအယွၤဒ်လၢတၢ်ဂံၢ်တၢ်ဘါအသိးန့ၣ်ဒီး နကဆိၣ်ဂ့ၤဟ့ၣ်လီၤတၢ်ဂံၢ်တၢ်ဘါလၢနဖိ လၢအဘၣ်ကွၢ်ဆၢၣ်မဲာ်ကလ့ၢ်ဂံၢ်ဘါစၢ်သ့ၣ်တဖၣ် ဒိးန့ၢ်တၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. တၢ်ဆိဒီးပသရၣ်မုၣ်တဂၤလၢအမ့ၢ်စံၣ်လီၤ ဂံၢ်စၢ်ဘါစၢ်လီၤ. ပမဲာ်ချံ ပနီၢ်ခိတၢ်ကပီၤန့ၣ်မ့ၢ်ဒၣ်ပမဲာ်ချံလီၤ. အဃိဒီးပမဲာ်ချံလီၤဆီဒၣ်တၢ်ပှၤတဂၤလၢအဖံ အိၣ်ဒီးအသးပှၢ်ဒီးအမဲာ်ချံဟးဂီၤ, အဃိဒီးတၢ်လီၤစိၤလီၤသွဲၣ် လၢအဘၣ်ဃးဒီးယွၤ ယမ့ၢ်ကစၢ်ယွၤလၢအကလုၢ်တီ လၢဟ့ၣ်ဆၢဟ့ၣ်ကၣ်မိၢ်ပၢ် တၢ်ဒဲးဘးလၢဖိလွံၢ်စိၤတစိၤ အဃိသတးန့ၣ်ဒီး ခဲကနံၣ်အံၤတၢ်လီၤစိၤလီၤသွဲၣ် လၢမဲာ်ချံတၢ်ဆူးတၢ်ဆါဒ်အသိးသ့ၣ်တဖၣ် မ့ၢ်ကြၢးလၢကစၢ်ခီၣ်ထံးမဲာ်ညါဒီးလၢပကစၢ်ခရံာ်အမံၤအဃိန့ၣ်, မ်မ့ၢ်စံၣ်လီၤအဂံၢ်ဘါကဟဲက့ၤထီၣ်က့ၤတက့ၢ်. မ်လၢမ့ၢ်စံၣ်လီၤအဂံၢ်စၢ်ဘါစၢ်အဃိန့ၣ်ဒီး မ်မဲာ်ချံ သုတယုၢ်ကွံာ် လၢသးပှၢ်အကတီၢ်တဂ့ၤ, ကဘၣ်မၤကစၢ်တၢ်ဖံးတၢ်မၤ ကဘၣ်လဲၤတၢ်က့ၤတၢ်ဖးလံာ်ဖးလဲၢ်ဒ်အါမး, တၢ်ဆိၣ်ဂ့ၤသးညီကစၢ်ဖိမုၣ်တဂၤအံၤလၢပာ်ဖျါထီၣ်သးမုၢ်တဂီၤညါအံၤ တၢ်ထိးဒီးမၤဘျါက့ၤမဲာ်ချံသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပအိၣ်ဒီးပတံၤတဂၤလၢပာ်ဖျါထီၣ်ဝဲဒၣ်ယီၢ်ဒ့ကံဘီ ပနၢ်ဟူလၢဖိသၣ်န့ၣ်ဒီး ကံဘီန့ၣ်အိၣ်လၢသ့ၣ်အလိၤ, ဘၣ်ဆၣ်ခဲအံၤကံဘီဟဲထီၣ်လၢပှၤယီၢ်ဒ့အလိၤ လၢပှၤကီၢ်အလိၤ လၢပှၤခီၣ်အလိၤ, မ့ၢ်တၢ်ဒ်လဲၣ်ဒ်ပတသ့ၣ်ညါဘၣ်, ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ကံဘီတၢ်ဆါခဲလၢာ် လၢကသံၣ်သရၣ်ပာ်ဖျါထီၣ်ဝဲန့ၣ်ဒီး ပတထံၣ်ပတသ့ၣ်ညါထွဲအဃိသတးန့ၣ် ပဃ့လၢကစၢ်ယွၤကမၤဘျါက့ၤအီၤ, ယီၢ်ဒ့ဃံကွဲ လၢဘၣ်ဆူးဘၣ်ဆါ လၢကမိၣ်ထီၣ်အသးမ့ၢ်ဂ့ၤ, လၢဂံၢ်စၢ်ဘါစၢ်အဃိမ့ၢ်ဂ့ၤ, လၢပကစၢ်ယ့ၣ်ၡူးခရံာ်မံၤစီဆှံ တၢ်အဲၣ်တၢ်သးကညီၤတၢ်စိတၢ်ကမီၤအဃိန့ၣ်ဒီး မ်ယီၢ်ဒ့ဂံၢ်ဘါကဟဲက့ၤထီၣ်က့ၤ, ကံဘီသ့ၣ်တဖၣ်ကလီၤမၢ်ကွံာ် ဒီးဒိးတၢ်မၤဘျါက့ၤစ့ၢ်ကီးအီၤန့ၣ်တက့ၢ်. ဒ်သိးပှၤဆူးပှၤဆါဂုၤဂၤသ့ၣ်တဖၣ် လၢအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, လၢအိၣ်လၢ line ဖီခိၣ်လၢ ပဘါသကိးယွၤလၢမုၢ်တဂီၤညါအံၤမ့ၢ်ဂ့ၤ, လၢယွၤပှၤဂီၢ်မုၢ်အကျါတပာ်ဖျါထီၣ်အသးမ့ၢ်ဂ့ၤ, ဟီၣ်ခိၣ်ဖိပှဲၤဒၣ်သ့ၣ်တဖၣ် မုၢ်ဆါတနံၤတၢ်ဆါတဖၣ်အိၣ်ဝဲဒၣ်အါမး, ဆီးချို သွေးချို, လ့ဖနၢ်, သွေးကင်ဆာ, သွေးဂံၢ်စံဂံၢ်စၢ်ဘါစၢ် တၢ်ဆါဂုၤဂၤသ့ၣ်တဖၣ်အိၣ်ဝဲဒၣ်အါမး မုၢ်ဆါတနံၤအံၤလၢမၤကီမၤခဲပှၤကညီ, လၢပဆိကမိၣ်ဒီးပဃုကျဲတဘၣ်, ကသံၣ်သရၣ်ဃိထံတၢ်လဲၣ်တထံၣ်တၢ်ဆါ အိၣ်ဝဲဒၣ်အါမးစ့ၢ်ကီး. အဃိန့ၣ်ဒီး ကဟ့ၣ်တၢ်ဆူးတၢ်ဆါတမံၤလၢ ဘၣ်ကစၢ်ယွၤပှၤဂီၢ်မုၢ်လၢမုၢ်တနံၤညါအံၤ, လၢပှၤလၢအသးစဲဒီးကစၢ်ယွၤအတၢ်မၤဘျါကိးဂၤဒဲး, လၢပကစၢ်ယ့ၣ်ၡူးအမံၤအဃိန့ၣ်, မ်တၢ်ဆူးတၢ်ဆါတဖၣ်ကဟးထီၣ်ကွံာ်, မ်ကဒိးန့ၢ်စ့ၢ်ကီးတၢ်မၤဘျါက့ၤအီၤတက့ၢ်. ယန့ၢ်ခ့န့ၢ်ပှၤစီၤပီလူး, န့ၢ်ခ့န့ၢ်ပှၤစီၤပ့းတရူးသ့ၣ်တဖၣ်, စံၣ်တဲၤတဲလီၤတၢ်ဒီးအကဒုလီၢ်, ယီၢ်တကိးလၢအဟ့ၣ်လီၤဝဲန့ၣ်ဒီး တၢ်ဆါဘျါအသိးန့ၣ်, ပဟ့ၣ်လီၤတၢ်ကလုၢ်လၢကစၢ်ယ့ၣ်ၡူးအမံၤစီဆှံအစိကမီၤအပူၤ, ဒ်န့ၣ်မ့ၢ်ကစၢ်လၢဟ့ၣ်လီၤတၢ်စိတၢ်ကမီၤလၢပှၤ, လၢပကအိၣ်ဒီးတၢ်စံၣ်တဲၤတဲလီၤကစၢ်ကလုၢ်ကထါ, လၢမၤဘျါက့ၤတၢ်ဆူးတၢ်ဆါ, လၢမၤမူထီၣ်ပှၤသံဒီးဟီထီၣ်ကွံာ်တၢ်နးဒၣ်လဲာ်, နဟ့ၣ်လီၤတၢ်စိတၢ်ကမီၤအသိးန့ၣ်, တနံၤလၢပကစၢ်ယ့ၣ်ၡူးခရံာ်အမံၤစီဆှံအစိကမီၤအဘျုးအဖှိၣ်အတၢ်အဲၣ်တၢ်သးကညီၤအဃိန့ၣ်, နပှၤဂီၢ်မုၢ်လၢဘၣ်ဆူးဘၣ်ဆါကိးဂၤဒဲး, မ်ဒိးတၢ်မၤဘျါက့ၤအီၤခဲကနံၣ်အံၤ ကိးဒံနီၢ်ဂၤဒဲးတက့ၢ်. တူၢ်လိာ်ဝဲဒၣ်ထုကဖၣ်ဒီးဆိၣ်ဂ့ၤပှၤဂီၢ်မုၢ်ကိးဂၤဒဲးခဲကနံၣ်အံၤ, လၢပဆှၢတၢ်ထုကဖၣ်လၢကစၢ်အအိၣ်, မ်ကစၢ်ကမၤလၢမၤပှဲၤဒီး ဟ့ၣ်လီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတၢ်မၤဘျါက့ၤ ဒ်တၢ်ဘၣ်ကစၢ်အသး, လၢခရံာ်အမံၤပဃ့ဘါထုကဖၣ်သကိးဒီးပပၢ်စီဆှံလၢမူခိၣ်ကစၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပတံၤသရၣ်ဒိၣ်ဒိၣ်နီၢ်မး လၢဟဲဒီးအိၣ်သကိးပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ဒီး ဆၢဂ့ၤဆၢဝါ ဘိၣ်ဘံပှၤလၢတၢ်ထုကဖၣ်အဃိ, ပစံးဘျုးဘၣ်အဝဲဒိၣ်နီၢ်မးန့ၣ်လီၤ. ဒီးခဲအံၤ ပသရၣ်မုၣ်ဖီကဘိၣ် ကဆၢဂ့ၤဆၢဝါ ဃ့ဘါထုကဖၣ်လၢပတံၤသရၣ်ဒိၣ်အဂီၢ်. ပဃ့ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနအဲၣ်ပှၤ နဆိၣ်ဂ့ၤပှၤ, တနံၤဘၣ်တနံၤ တသီဘၣ်တသီ ပအိၣ်ဒီးပတၢ်လဲၤတၢ်က့ၤတၢ်ဖံးတၢ်မၤ အဒိၣ်ကတၢၢ် တလါညါအံၤအတီၢ်ပူၤ, ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ် လၢသုကျဲကတဲာ်ကတီၤန့ၢ်ပှၤ လၢအမ့ၢ်ဝဲဒၣ်တၢ်ဒုၣ်တၢ်အီၣ် တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. လၢအကျါပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ် လၢတဂၤဘၣ်တဂၤဆှၢပှၤလၢနဂီၢ်ထံးမဲာ်ညါ အဒိၣ်ကတၢၢ်ကတီၢ်ဒီးနၣ်ရံၣ်ခဲအံၤဒၣ်လဲာ်, ပအိၣ်ဒီးပပၢ်သရၣ်ဒိၣ်စၢ်ကပီၤထူနီၢ်ကစၢ်ဒၣ်ဝဲ လၢတၢ်တီခိၣ်ရိၣ်မဲ တၢ်ဒုးနၢ်ဟူပှၤလၢကစၢ်ယွၤအကလုၢ်ကထါ ဃုာ်ဒီးတၢ်အုၣ်သးမ့ၢ်အတီသ့ၣ်တဖၣ်အဃိသတးဒီး ပစံးဘျုးက့ၤနၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢပအိၣ်ဒီးပခိၣ်ပနၢ်သ့ၣ်တဖၣ်အံၤ လၢအဝဲသ့ၣ်တဖၣ် အတၢ်ဟ့ၣ်လီၤအသး အတၢ်ပာ်စီဆှံအသး ဒီးဒ်န့ၣ်အသိးကဲထီၣ်က့ၤတၢ်ဂံၢ်တၢ်ဘါ တၢ်ကွၢ်လိလၢပဝဲသ့ၣ်တဖၣ်အဂီၢ်အဃိသတးဒီး ပစံးဘျုးနၤဒိၣ်မးန့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်ဒံးပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. တဘျီတခီၣ်ဒုးဒီးနီၢ်ခိတၢ်ဂံၢ်စၢ်ဘါစၢ်ကမၤတံာ်တာ်အီၤလၢကျဲအါမံၤအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒ်ဟ့ၣ်လီၤတ့ၢ်လံအသး ဒ်ကျဲးစၢးတ့ၢ်လံဝဲအသိး ခါဆူညါကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဘၣ်ဒံးဝဲ ဒီးဒ်န့ၣ်အသိးလၢတၢ်သးခုကစီၣ်တၢ်ဖံးတၢ်မၤဒၣ်လဲာ် ကသးခုဘၣ်ဒံးဝဲ, ဒီးဒ်န့ၣ်အသိးကဆှၢဘၣ်ဒံးယွၤပှၤဂီၢ်မုၢ်သ့ၣ်တဖၣ်ဆူနအိၣ်ကသ့အဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးအဝဲနီၢ်ကစၢ်ဒၣ်ဝဲစ့ၢ်ကီးပသ့ၣ်ညါ လၢတၢ်မၤလိလၢဖဲအံၤဝံၤ ဒီးကဘၣ်လဲၤဟ့ၣ်ခီဟ့ၣ်နီၤစ့ၢ်ကီးကဒီးတၢ် လၢတၢ်လီၢ်အသီတတီၤန့ၣ်လီၤ. ပၢ်ယွၤဧၢ, ဖှူအီၤလၢနသးမုၢ်စီဆှံန့ၣ်တက့ၢ်. တၢ်လၢကစံးကတိၤရၤလီၤဝဲခဲလၢာ်စ့ၢ်ကီး မ်ကမ့ၢ်ဒၣ်ဝဲတၢ်ဟဲခီဖျိသးလိၤလိၤဆူနအိၣ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးပှၤလၢဘၣ်ထွဲဒီးဒ်အမ့ၢ်ပသရၣ်မုၣ်မ့ၢ်ဂ့ၤ, ဃုာ်ဒီးဖိမုၣ်ဖိခွါသ့ၣ်တဖၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဝဲအဂီၢ်စ့ၢ်ကီး ပၢ်ယွၤဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤ ပတၢ်ဃ့သကွံာ်ကညးထီၣ်တၢ် လၢပပၢ်သရၣ်ဒိၣ် ဒီးဟံၣ်ဖိဃီဖိအဂီၢ်ဒုးဒီးတမ့ၢ်တၢ်လၢတၢ်ပှဲၤဘၣ်. နမ့ၢ်ယွၤလၢအထံၣ်တၢ်တုၤကွၢ်တၢ်ဖျါအဃိသတးဒီး ဆိၣ်ဂ့ၤက့ၤပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိန့ၣ်တက့ၢ်. ပတၢ်အိၣ်မူပမုၢ်နံၤမုၢ်သီ ခဲလၢာ်ပာ်လီၤလၢနစုပူၤလၢာ်လၢာ်ဆ့ဆ့န့ၣ်လီၤ. ပၢၤပှၤဒံးတၢ်ဘၣ်နသး လၢခရံာ်မံၤပဃ့နၤလီၤပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးလီၤ. အခဲအံၤန့ၣ် ပကအိၣ်ဘှံးတစိၢ်ဖိ ဘီဒုန့ၣ် 11 နၣ်ရံၣ်မ့ၢ်ဘၣ်က့ၤဘီဒုန့ၣ် ဟ့ၣ်လီၤက့ၤတၢ်ဆၢကတီၢ်လၢပိာ်မုၣ်ကရၢစုပူၤန့ၣ်လီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပကစးထီၣ် ပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤ ဒီးတချုးလၢပလဲၤဒံးလၢတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤဒံးဘၣ်န့ၣ်ဒီး အဆိပကကွဲမုာ်ကစၢ်ယွၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနအိၣ်ဒီးပှၤ ဒီးလီၤဆီဒၣ်တၢ်တနံၤညါအံၤ နဟ့ၣ်ပှၤတၢ်ဆၢကတီၢ်, နဟ့ၣ်ပှၤတၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ လၢပကဟဲလၢနဂီၢ်ထံး လၢတၢ်ဒိးအးလီၤပနီၢ်ခိနီၢ်သးတၢ်ဆၢကတီၢ်, ဃုာ်ဒီးတၢ်မၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးတၢ်လုၢ်ထီၣ်ပတၢ်ဆၢကတီၢ်ဒ်အမ့ၢ်တၢ်ဒုၣ်တၢ်အီၣ်တၢ်ထုကဖၣ်အဃိဒီးပၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မးန့ၣ်လီၤ. ဒီးစးထီၣ်လၢဂီၤထၢၣ်သၢတၢ်ဘါ, ဒီးတကတီၢ်ဘၣ်တကတီၢ် ပမၤလိနၢ်ဟူဘၣ် ယွၤအကလုၢ်ကထါတၢ်မ့ၢ်တၢ်တီ ဃုာ်ဒီးတၢ်သူၣ်ဝံၣ်သးဆၢ, ဃုာ်ဒီးတၢ်လဲၤခီဖျိ, ဒီးတၢ်ဘါထုကဖၣ်တၢ်ဘိၣ်ဘံလိာ်သကိးပသး, ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ် ပဒိးန့ၢ်ဘၣ်စဲဃဲတၢ်ခွဲးတၢ်ယာ် လၢပကမၤလၤကပီၤစ့ၢ်ကီးကစၢ်ယွၤ လၢတၢ်ဆၢကတီၢ်ဒ်သိးအံၤအဃိဒီး ပစံးဘျုးကစၢ်ယွၤဒိၣ်မးလီၤ. ဝံသးစူၤအိၣ်ဒီးပှၤပၢပၢၤပှၤဆိၣ်ဂ့ၤပှၤစ့ၢ်ကီးန့ၣ်တက့ၢ်. အဒိၣ်အါထါအဖျၢၣ်လၢအမ့ၢ်တၢ်သူၣ်ဝံၣ်သးဆၢ လၢပကသးဝံၣ်စံးထီၣ်ပတြၢၤကစၢ်ယွၤ ဒီးတၢ်လုၢ်လၢအမ့ၢ် တၢ်ဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ တၢ်ဟ့ၣ်ဂံၢ်ဟ့ၣ်ဘါ ဃုာ်ဒီးတၢ်ထုကဖၣ် တၢ်ဘိၣ်ဘံလိာ်သကိးပသးလၢကစၢ်ယွၤအဂၢၤပူၤအံၤ, ပနာ်လၢကမ့ၢ်တၢ်လၢအတုၤထီၣ်ဘးဆူကစၢ်ယွၤအအိၣ်, ဒီးကစၢ်ယွၤဧၢ, နကဒိကနၣ်ဒံးပှၤ, ဒီးနကဆိၣ်ဂ့ၤဒံးပှၤန့ၣ် ပသမၢအလီၢ်တအိၣ်ဘၣ်. အဃိဒီးပစံးဘျုးက့ၤနၤလၢတၢ်ခဲလၢာ်အဖီခိၣ်, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. အခဲအံၤန့ၣ် ပကလဲၤဆိလၢ တၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ခဲလၢာ်ဒီး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် မိၢ်ပိာ်မုၣ်ပိာ်မၢၤကိးဒံနီၢ်ဂၤဒဲး လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤ လၢတဂီၤအံၤ တၢ်မၤလၤကပီၤသကိးကစၢ်ယွၤအဆၢကတီၢ်ဒ်သိးအံၤစ့ၢ်ကီးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပသရၣ်ဒိၣ်လၢအဒ့န့ၢ်ပှၤတၢ်န့ၣ်လီၤ. ဒီးဆၢကတီၢ်ခဲအံၤ ပကအိၣ်ဒီး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးစ့ၢ်ကီးန့ၣ်လီၤ. ဒီးသးအိၣ်ဖးဖျါထီၣ်ဝဲဒၣ်လံာ်စီဆှံထဲ တတီၤလၢပကဟံးန့ၢ်သကိးသးအတၢ်ဂံၢ်တၢ်ဘါ လၢအဖျါဝဲဒၣ်လၢလံာ်ယဲၢ်မိၤၡ့ အဆၢဒိၣ် 8 အဆၢဖိ 11 န့ၣ်လီၤ. လံာ်ယဲၢ်မိၤၡ့ အဆၢဒိၣ် 8 အဆၢဖိ 11, ပလီၢ်နသးဒ်သိးနသုတသးပ့ၤနီၣ်ယွၤနကစၢ် လၢနတတိၢ်န့ၢ်ဘၣ်အတၢ်မၤလိာ်, ဒီးအတၢ်စံၣ်ညီၣ်လၢယမၤလိာ်နၤလၢမုၢ်မဆါတနံၤအံၤတဂ့ၤန့ၣ်တက့ၢ်. ပလီၢ်နသးဒ်သိးနသုတသးပ့ၤနီၣ်ယွၤနကစၢ်. အဝဲအံၤမ့ၢ်လံာ်စီဆှံတဆၢလၢပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. ဘၣ်ဆၣ်ပမ့ၢ်ကွၢ်ကဒါက့ၤလၢ လံာ်ယဲၢ်မိၤၡ့အဆၢဒိၣ် 8 စးထီၣ်လၢအဆၢဖိ 2 တုၤလၢ 11, 12 တုၤလၢ 17 ဘၣ်နီၤ. အဝဲအံၤန့ၣ်မ့ၢ်ဝဲဒၣ် လံာ်စီဆှံအတၢ်မ့ၢ်တၢ်တီ လၢကစၢ်ယွၤ ကတိၤတၢ်ဒီးအပှၤဂီၢ်မုၢ်အံၣ်စရ့လး လၢအဝဲသ့ၣ် အသုတသးပ့ၤနီၣ်ကစၢ်ယွၤတဂ့ၤ, အသုတသးပ့ၤနီၣ်ယွၤအတၢ်မၤဂ့ၤအီၤတဂ့ၤ အဂီၢ်န့ၣ် အဝဲအံၤကစၢ်ယွၤကတိၤတၢ်, ဒီးမ့မ့ၢ်လၢ လံာ်စီဆှံလၢဘၣ်တၢ်ဃိထံအီၤဒီးပာ်ဖျါအီၤန့ၣ် ပာ်ဖျါဝဲဒၣ်တၢ်ကတိၤလၢအမ့ၢ် ဖယါမ့ၣ်တယါမ့ၣ်ဘၣ်နီၤ. တဘျီဘျီလၢပတၢ်လဲၤခီဖျိအပူၤဘၣ်, တၢ်သးပ့ၤနီၣ်ကစၢ်ယွၤ, တၢ်သးပ့ၤနီၣ်ယွၤအကလုၢ်ကထါ, အဝဲအံၤန့ၣ် မ့ၢ်တၢ်လၢအမၤအသးလၢပဝဲ ပှၤကညီသ့ၣ်တဖၣ် ပတၢ်မ့ၢ်တၢ်အပူၤ ဒီးတဘျီဘျီဒုဒီး ပလဲၤခီဖျိအီၤ ကဒုကယီၢ် ကဖီကယူၤ လၢပတၢ်လဲၤခီဖျိအပူၤန့ၣ် အိၣ်စ့ၢ်ကီးဝဲ. အဃိန့ၣ်ဒီး ပမ့ၢ်ကွၢ်လၢ လံာ်ယဲၢ်မိၤၡ့အဆၢဒိၣ် 8 အဆၢဖိ 2 ဖဲန့ၣ်, ဒီးနဘၣ်သ့ၣ်နီၣ်ထီၣ်က့ၤကျဲဒီဘိညါလၢယွၤနကစၢ်ဒုးလဲၤနၤအနံၤ 40 အံၤ, လၢပှၢ်မုၢ်ကနၢ ဒ်သိးအကဒုးဆီၣ်လီၤနသး, ဒ်သိးအကမၤကွၢ်နၤ, နကတိၢ်န့ၢ်အတၢ်မၤလိာ်နတတိၢ်ဘၣ်လဲၣ်န့ၣ်, ဒ်သိးအကသ့ၣ်ညါတၢ်အိၣ်လၢနသးကံၢ်ပူၤလီၤ. အဝဲအံၤန့ၣ်မ့ၢ်လံာ်စီဆှံလၢ ပကဆိကမိၣ်အါထီၣ်က့ၤတစဲး လၢကစၢ်ယွၤ လီၤဆီဒၣ်တၢ်လၢအပှၤဃုထၢလၢအမ့ၢ်ပှၤအံၣ်စရ့လးသ့ၣ်တဖၣ် လၢပှၢ်မုၢ်ကနၢတၢ်လဲၤခီဖျိအပူၤ, တၢ်လၢကစၢ်ယွၤအဲၣ်ဒိးတ့ဘၣ်အဝဲသ့ၣ်န့ၣ် ဒ်သိးလၢကအိၣ်မူ အဝဲသ့ၣ်လၢတၢ်ဂ့ၢ်တခါအံၤဘၣ်နီၤ, လၢလံာ်စီဆှံတတီၤအံၤန့ၣ် တၢ်ဂ့ၢ်အခိၣ်သ့ၣ်ဝဲန့ၣ် အိၣ်ဝဲဒၣ်ခံခါ လၢအမ့ၢ်တၢတခါန့ၣ် ဒ်သိးအကဒုးဆီၣ်လီၤနသး, တၢ်ကတိၤလၢပာ်ဖျါဝဲဒၣ် ဒ်သိးအကဒုးဆီၣ်လီၤနသး, ဒီးတၢ်လၢခံမံၤတမံၤန့ၣ် ဒ်သိးအကမၤကွၢ်နၤ, ဒ်သိးအကဒုးဆီၣ်လီၤနသး ဒ်သိးအကမၤကွၢ်နၤ လၢပတၢ်မ့ၢ်တၢ်အပူၤဘၣ်, ဒ်သိးလၢညါပတဲတ့ၢ်ပမၤလိတ့ၢ် တၢ်ကတိၤလၢအပာ်ဖျါဝဲဒၣ် အောက်ကျို့နှိမ့်ချခြင်း, တမ့ၢ်လၢ နှိမ့်ချခြင်း ရိုးရိုးလၢၤဘၣ်, အောက်ကျို့နှိမ့်ချခြင်း. အဝဲအံၤန့ၣ် ပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢအတၢ်လဲၤပူၤ လၢပှၢ်မုၢ်ကနၢ လၢအနံၣ် 40 အတီၢ်ပူၤဘၣ်နီၤ, နံၣ် 40 အတီၢ်ပူၤ တၢ်လဲၤခီဖျိဝဲန့ၣ်န့ၣ် ကစၢ်ယွၤမၤဘၣ်အီၤဒ်လဲၣ်. အဝဲတၢ်ကတိၤလၢကစၢ်ယွၤအဲၣ်ဒိးပာ်ဖျါန့ၣ် အသုတသးပ့ၤနီၣ်က့ၤ, ပသုတသးပ့ၤနီၣ်လၢတၢ်လၢအလဲၤပူၤကွံာ် အခီပညီန့ၣ် ပဝဲပှၤကူပှၤကညီဒ်န့ၣ် ဒ်သိးလၢတၢ်လၢအတမုာ်ဘၣ်ပှၤဒ်န့ၣ် ပဂုာ်ကျဲးစၢးသးပ့ၤနီၣ်ကွံာ်အီၤဘၣ်နီၤ, တၢ်လၢအတမၤဒိၣ်မၤထီပတၢ်အိၣ်မူလၢပတဲလၢအတိတ်ကအရိပ်မဲဘၣ်နီၤ, ဒ်န့ၣ်တၢ်ဒ်န့ၣ်စါမျိုးန့ၣ် အဝဲဒ်န့ၣ် လိၣ်လၢပကဘၣ်သးပ့ၤနီၣ်. ဘၣ်ဆၣ်လၢဖဲအံၤအီၤန့ၣ် လံာ်စီဆှံပာ်ဖျါဝဲဒၣ် အတၢ်ဂ့ၢ်ဒီးအဂံၢ်အီၤန့ၣ် အဲၣ်ဒိးတဲဝဲဒၣ်လၢ ပသုတသးပ့ၤနီၣ်ကစၢ်ယွၤအတၢ်မၤဂ့ၤသ့ၣ်တဖၣ်တဂ့ၤ. စးထီၣ်လၢပကဲထီၣ်ပှၤကူပှၤကညီတုၤလၢပသးအနံၣ်အလါခဲအံၤ, ဒီးလၢတၢ်ဘၢၣ်စၢၤဝဲန့ၣ်, ဒီးလၢတၢ်ဘၢၣ်စၢၤဝဲန့ၣ်အပူၤန့ၣ် ကစၢ်ယွၤမၤတ့ၢ်တၢ်လၢနဂီၢ်ထဲလဲၣ်, မၤတ့ၢ်တၢ်လၢယဂီၢ်ထဲလဲၣ်, မၤတ့ၢ်တၢ်လၢပဝဲပတၢ်အိၣ်ဖှိၣ်အဂီၢ်ထဲလဲၣ်, အဝဲန့ၣ် တၢ်ဝဲန့ၣ်န့ၣ် ပသုတသးပ့ၤနီၣ်အီၤတဂ့ၤ. အဝဲန့ၣ်န့ၣ် ပမ့ၢ်သးပ့ၤနီၣ်ဘၣ်ဖုးန့ၣ် တၢ်ဝဲအံၤန့ၣ် တဟဲစိာ်န့ၢ်က့ၤ တၢ်ဆိၣ်ဂ့ၤဘၣ်န့ၣ် ကစၢ်ယွၤအကလုၢ်ကထါသိၣ်လိစ့ၢ်ကီးပှၤန့ၣ်လီၤ. ပမ့ၢ်ကွၢ်လၢအဆၢဖိ 12 တုၤလၢ 14 ဖဲန့ၣ်, တုၤနအီၣ်တၢ်ဒီးဘျဲးအီၤ, ဒီးသူၣ်အဟံၣ်အဂ့ၤ, ဒီးအိၣ်လၢအပူၤ, ဒီးနဂီၤဘုၣ်ဂီၤဖံး, ဒီးနသိမဲာ်တဲးလဲးအါထီၣ်, ဒီးနကျိၣ်ဧိၤစ့ဧိၤ, ဒီးနထူဧိၤလွဲဧိၤအါထီၣ်, ဒီးကယဲၢ်တၢ်လၢအအိၣ်ဒီးနၤအါထီၣ်ဒီး, နကပာ်ထီၣ်ထီနသး, ဒီးသးပ့ၤနီၣ်ဘၣ်ဖုးယွၤနကစၢ်လၢ အဒုးဟးထီၣ်ကွံာ်နၤလၢအဲၤကူပတူးအပူၤ, လၢပှၤကုၢ်ဖိအဟံၣ်ပူၤ. အဝဲန့ၣ်လံာ်စီဆှံ ယွၤအကလုၢ်ကထါ ကတိၤက့ၤတၢ် ဖျိဖျိဖျါဖျါလီၤတံၢ်လီၤဆဲး, တုၤမ့ၢ်ပှၤကညီတဂၤ ပမၤအီၣ်အဒိန့ၣ် ပမၤအီၣ်မၤအီထီၣ်လံ, ပတၢ်မ့ၢ်တၢ်ဒ်အံၤ ပမၤဒ်အံၤဒီး ပဘၣ်ဘျုးစဲဃဲ, ပအိၣ်ဘၣ်ဒီးဟံၣ်ဒိၣ်ကျိၤသွါ, ပအိၣ်စ့ၢ်ကီးဒီးထူဧိၤလွဲဧိၤကျိၣ်ဧိၤစ့ဧိၤ, ဖဲန့ၣ်အဆၢကတီၢ်န့ၣ် တၢ်လၢအကနုာ်လီၤလၢပှၤကညီအသးပူၤန့ၣ်, အီ တၢ်ဝဲအံၤယမၤအဃိ, တၢ်ပာ်ထီၣ်ထီသးဝဲန့ၣ်န့ၣ်, မ်အသုတအိၣ်ဘၣ်ဖုးလၢ နသးပူၤ ယသးပူၤတဂ့ၤ. ဘၣ်မနုၤဃိလဲၣ်န့ၣ် ဖဲလၢအဆၢဖိ 2 အံၤန့ၣ် တဲဘၣ်ပှၤ, ဒ်သိးအကသ့ၣ်ညါတၢ်အိၣ်လၢနသးကံၢ်ပူၤလီၤ. ကစၢ်ယွၤကတိၤတၢ်န့ၣ် ရှဲရှဲဖိ, ယွၤအကလုၢ်ကထါတၢ်မ့ၢ်တၢ်တီန့ၣ် ကတိၤတၢ်ဒၣ်ရှဲရှဲဖိဒီးအလိၤကတၢၢ်ဒီးအဘၣ်ကတၢၢ်လီၤ. ဒီးကစၢ်ယွၤန့ၣ်သ့ၣ်ညါဆိစ့ၢ်ကီးဝဲ, တုၤမ့ၢ်အဖိသ့ၣ်တဖၣ်အံၤ အတၢ်မ့ၢ်တၢ်မ့ၢ်အိၣ်ထီၣ်ဒ်သိးအံၤန့ၣ်, တၢ်လၢအပူၤကွံာ်န့ၣ် ကစၢ်ယွၤမၤတ့ၢ်တၢ်န့ၣ် ကသးပ့ၤနီၣ်ဘၣ်ဖုးဝဲလီၤန့ၣ် အဝဲအံၤန့ၣ် ကစၢ်ယွၤသ့ၣ်ညါဝဲလီၤတံၢ်လီၤဆဲး. အဃိသတးန့ၣ်ဒီး ဖဲအံၤန့ၣ်န့ၣ် တၢ်ကတိၤလၢကစၢ်ယွၤအကလုၢ်ကထါသူဝဲဒၣ်လၢအကဒုးဆီၣ်လီၤနသး နတၢ်မ့ၢ်တၢ်အိၣ်ဒ်လဲၣ်, နကကဲဒိၣ်ဒၣ်ဝဲထဲလဲၣ်, နကဖီၣ်ကယာ်ဒၣ်ဝဲထဲလဲၣ်, နတၢ်ဘၣ်လီၢ်ဘၣ်စးအိၣ်ထဲလဲၣ်, တဘၣ်လီၢ်ဘၣ်စးအိၣ်ထဲလဲၣ်ထဲ, နတၢ်မ့ၢ်တၢ်လၢကစၢ်ယွၤအမဲာ်ညါ, နတၢ်မ့ၢ်တၢ်လၢကစၢ်ယွၤအပူၤန့ၣ်, နတၢ်မ့ၢ်တၢ်န့ၣ် ကဘၣ်မ့ၢ်လၢတၢ်ဆီၣ်လီၤသးအပူၤ အဝဲအံၤမးန့ၣ်န့ၣ် တၢ်ဆိၣ်ဂ့ၤလၢကစၢ်ယွၤအအိၣ်န့ၣ် နကဒိးန့ၢ်ဘၣ်က့ၤနဲသပှၢ်ကတၢၢ်စ့ၢ်ကီးန့ၣ်လီၤ. ဒီးတၢ်ခံခါတခါန့ၣ် လၢတဲဝဲဒၣ်လၢ ဒ်သိးအကမၤကွၢ်နၤ, ဖဲအံၤန့ၣ် တၢ်ကတိၤလၢအဝဲသူဝဲဒၣ်န့ၣ် စည်းစနစ်တကျနေ၍ ဘုရားရှင်ကို ဝန်ခံဖို့, ဘုရားရဲ့အလိုကို ဝန်ခံဖို့, တၢ်ကတိၤလၢအမဲာ်ညါလၢသူဝဲဒၣ် စည်းစနစ်တကျ ပေါ့, တၢ်အိၣ်မူလၢ အလဲၤတၢ်လၢတၢ်တီတၢ်လိၤအပူၤ, ဒီးတၢ်အိၣ်မူလၢအတူၢ်လိာ်ကစၢ်ယွၤတၢ်ဘၣ်သး, တၢ်မၤကွၢ်အပတီၢ် လၢမဟါတလါစ့ၢ်ကီး ပမၤလိဝဲဒၣ်တၢ်ကတိၤလၢအမ့ၢ်တၢ်မၤကွၢ်ဝဲဒၣ် စီၤအၤဘြၤဟၣ် ပေါ့နော်, တၢ်မၤကွၢ်အဖီခိၣ်န့ၣ် စီၤအၤဘြၤဟၣ်သူၣ်လီၤအတၢ်နာ်ဒ်လဲၣ် ပေါ့. ဖဲအံၤန့ၣ်န့ၣ် ကစၢ်အကလုၢ်ကထါလၢသိၣ်လိက့ၤပှၤန့ၣ် တၢ်မၤကွၢ်လၢပဝဲနၤတဂၤယၤတဂၤ ပတၢ်မ့ၢ်တၢ်အပူၤ လၢပတၢ်မၤကွၢ်ဝဲန့ၣ် လၢတၢ်မၤကွၢ်မ့ၢ်ဟဲဒၣ်ကယၢၢ်န့ၣ် နနီၢ်ကစၢ်ဒၣ်နဲ ယွၤအကလုၢ်ကထါတၢ်မ့ၢ်တၢ်တီအိၣ်လၢနပူၤထဲလဲၣ်. နတိၢ်န့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီထဲလဲၣ်. နတၢ်ပာ်သူၣ်ပာ်သးလၢကစၢ်ယွၤအဖီခိၣ်တုၤထီၣ်ဘးထဲလဲၣ်န့ၣ် အဝဲအံၤန့ၣ် ကစၢ်ယွၤကတိၤတၢ်လီၤတံၢ်လီၤဆဲး လၢအကလုၢ်ကထါတၢ်မ့ၢ်တၢ်တီအံၤအပူၤစ့ၢ်ကီးန့ၣ်လီၤ. အဃိသတးန့ၣ်လီၤ လၢအဆၢဖိ 15 န့ၣ် လၢအဒုးလဲၤနၤလၢပှၢ်မုၢ်ကနၢဖးဒိၣ်, အိၣ်ဒီးတၢ်ပျံၤအလီၢ်, ဂုာ်စရၤ, ဒီးပတ့ချဲ, ဒီးအလီၢ်ဃ့ဖဲထံတအိၣ်ဘၣ်, လၢအဒုးဟဲထီၣ်ထံလၢနဂီၢ်လၢလၢၢ်မ့ၣ်အူအပူၤ, လၢအဒုးအီၣ်နၤလၢပှၢ်မုၢ်ကနၢလၢ မၤနၤလၢနပၢ်တဖၣ်တသ့ၣ်ညါဘၣ်အီၤ, ဒ်သိးအကဒုးဆီၣ်လီၤနသး, ဒ်သိးအကမၤကွၢ်နၤ, ဒီးမၤဂ့ၤနၤလၢနကတၢၢ်န့ၣ်လီၤ. လံာ်စီဆှံန့ၣ်ကတိၤတၢ်ရှဲရှဲဖိလီၤ. အဃိသတးန့ၣ်ဒီး ပမ့ၢ်ကွၢ်က့ၤ လံာ်ယဲၢ်မိၤၡ့အဆၢဒိၣ် 8 အဆၢဖိ 1 တုၤလၢ 17, 16, 17 ဖဲအံၤန့ၣ် ကစၢ်ယွၤအတၢ်မ့ၢ်တၢ်လၢကတိၤတၢ်ဒီးပှၤန့ၣ် ပသုတသးပ့ၤနီၣ် တၢ်လၢကစၢ်ယွၤမၤတ့ၢ်လၢနတၢ်အိၣ်မူလၢပူၤကွံာ်သ့ၣ်တဖၣ်တဂ့ၤ. အဝဲန့ၣ်မ့ၢ်တၢ်ဂ့ၢ်အခိၣ်သ့ၣ်, ဒီးတၢ်ခံခါတခါလၢပာ်ဖျါထီၣ်က့ၤဝဲလၢတၢ်ဝဲန့ၣ်အဖီလာ်န့ၣ်န့ၣ် လၢနတၢ်မ့ၢ်တၢ်အပူၤ လၢနတၢ်လဲၤအပူၤန့ၣ် လၢကစၢ်ယွၤအမဲာ်ညါန့ၣ် ဆီၣ်လီၤနသးတက့ၢ်. ဆီၣ်လီၤနသးတက့ၢ်. ဒီးလၢခံမံၤတမံၤန့ၣ် လၢတၢ်မၤကွၢ်အပူၤန့ၣ် အၢၣ်လီၤကစၢ်ယွၤအတၢ်ဘၣ်သး လီၤတံၢ်လီၤဆဲးလၢနတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ပှၤအံၣ်စရ့လးသ့ၣ်တဖၣ် တၢ်လဲၤခီဖျိနးဒိၣ်မးလီၤ လၢပှၢ်မုၢ်ကနၢအပူၤ, တၢ်လီၤပျံၤလီၤဖုးလၢဘၣ်ယိၣ်ဘၣ်ဘီဝဲ, ဖဲလၢအဝဲသ့ၣ်ကဒူးကဒ့ၣ်တၢ်, ဒီးဖဲလၢအဝဲသ့ၣ်အ့န့ပိာ်ပီၢ်အဆၢကတီၢ် ကစၢ်ယွၤ ပမ့ၢ်တဲန့ၣ် ကစၢ်ယွၤပျ့အဝဲသ့ၣ်, ကစၢ်ယွၤစံၣ်ညီၣ်အဝဲသ့ၣ် လၢဂုာ်စရါ, နာ်သက့န့ၣ်ဒီး ဖဲလၢစီၤမိၤၡ့ဘါထုကဖၣ်က့ၤလၢကစၢ်ယွၤအအိၣ်ဆၢကတီၢ်န့ၣ် တၢ်ခဲလၢာ်န့ၣ် ပျိာ်လဲကွံာ်က့ၤအသးလၢတၢ်ဆိၣ်ဂ့ၤ, ဒီးတၢ်သံဒၣ်လဲာ်န့ၣ် ဟဲအိၣ်ထီၣ်က့ၤလၢတၢ်မူအပနီၣ်. အဃိသတးန့ၣ်ဒီး ဖဲအံၤန့ၣ် ကစၢ်ယွၤအဲၣ်ဒိးတဲဘၣ်ပှၤ, ဒီးအဲၣ်ဒိးကတိၤတၢ်ဒီးပှၤတခီန့ၣ် တဘၣ်သးပ့ၤနီၣ် ယွၤနကစၢ်အတၢ်မၤဂ့ၤနၤ လၢနတၢ်အိၣ်မူအပူၤ နီတဘျီတဂ့ၤ. အဃိသတးန့ၣ်ဒီး လၢအဆၢဖိ 18 န့ၣ်, မ့မ့ၢ်နဘၣ်သ့ၣ်နီၣ်ထီၣ်ယွၤနကစၢ်လီၤ. အဂ့ၢ်ဒ်အံၤ, မ့ၢ်အဝဲဒၣ်လၢအဟ့ၣ်နီၤလၢ်လၢတၢ်အစိအကမီၤလၢနကန့ၢ်ဘၣ်နစုလီၢ်နခီၣ်ခိၣ်လၢအီၤ, ဒ်သိးအကဒုးအိၣ်ဂၢၢ်ဆိးကျၢၤအတၢ်အၢၣ်လီၤအီလီၤလၢအဆိၣ်တၢ်ဒီးနပၢ်တဖၣ် ဒ်မုၢ်မဆါတနံၤအံၤအသိးန့ၣ်လီၤ. စီၤဖဲအံၤန့ၣ် တၢ်လၢကစၢ်ယွၤပာ်ဖျါက့ၤလီၤတံၢ်လီၤဆဲး အကလုၢ်ကထါပာ်ဖျါက့ၤလီၤတံၢ်လီၤဆဲးန့ၣ် သးပ့ၤနီၣ်ယွၤအတၢ်မၤဂ့ၤမၤဘျုးနၤလၢပူၤကွံာ်နီတမံၤတဂ့ၤ, ဂံၢ်ထီၣ်ဒွးထီၣ်က့ၤအီၤ, ဒီးဖဲလၢနဘၣ်လဲၤခီဖျိတၢ်အပတီၢ်ဒ်လဲၣ်န့ၣ် ပာ်နသးဒ်အမ့ၢ်သးလၢအထီၣ်ထီလၢနပူၤ နီတဘျီနီတစဲးတဂ့ၤ. တၢ်သ့ၣ်တဖၣ်အံၤန့ၣ် တၢ်ဟဲခီဖျိသးခဲလၢာ်န့ၣ် မ့ၢ်ဒၣ်လၢကစၢ်ယွၤအအိၣ်လိၤလိၤန့ၣ်လီၤန့ၣ် အဝဲအံၤန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ကတိၤတၢ်ဒီးပှၤ ခီဖျိလၢလံာ်ယဲၢ်မိၤၡ့ အဆၢဒိၣ် 8 အဆၢဖိ 11 ဒီး ဖဲမ့ၢ်ကလံာ်စီဆှံလၢပဖးအီၤ ဒီးပမၤလိအီၤအသိးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး မ်ပသုတသးပ့ၤနီၣ် ကစၢ်ယွၤအတၢ်မၤဂ့ၤသ့ၣ်တဖၣ် လၢပတၢ်အိၣ်မူ ဒ်ထါစံးထီၣ်ပတြၢၤ 103 သိၣ်လိပှၤအသိး ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါ ဒီးမူဒီးမၤလၤကပီၤကစၢ်ယွၤလၢတၢ်လဲၤခီဖျိအပူၤန့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးလၢဆၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤက့ၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ယကဘါထုကဖၣ်ယဲဒၣ်လၢပဝဲ ပိာ်မုၣ်ပိာ်မၢၤ ဒီးမိၢ်သ့ၣ်တဖၣ် ဒီးပတၢ်မၤသကိးလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးဒ်အလီၢ်အိၣ်အသိး, ဒီးဒ်တၢ်ဂ့ၢ် တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် အိၣ်ဝဲဒၣ်အသိးန့ၣ်ဒီး ယကဘါထုကဖၣ်ယဲစ့ၢ်ကီးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 15 အဆၢဖိ 7, ဒီးပာ်ဆူၣ်သုသးတက့ၢ်. မ်သုစုအသုတလီၤဘှါတဂ့ၤ. အဂ့ၢ်ဒ်အံၤ, သုမၤတၢ်ကအိၣ်ဝဲဒီးအဘူးအလဲလီၤ. ပဃ့ဘါထုကဖၣ်လၢတၢ်သးတဖျၢၣ်ဃီ. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤဒိၣ်မးလၢတၢ်ခဲလၢာ်အဖီခိၣ်န့ၣ်လီၤ. တနံၤညါအံၤန့ၣ် ဒ်နဟ့ၣ်ပှၤတၢ်ဆၢကတီၢ်အသိး, ပအိၣ်ဘၣ်ဒီးကစၢ်ယွၤဘူးဘူးတံၢ်တံၢ် လၢအမ့ၢ်တၢ်ဒုၣ်တၢ်အီၣ် ဒီးတၢ်ထုကဖၣ်လၢကစၢ်ယွၤအအိၣ်, ခီဖျိလၢပမ့ၢ်ဖိဂံၢ်စၢ်ဘါစၢ်အဃိန့ၣ်ဒီး, တၢ်အံၤန့ၣ်မ့ၢ်တၢ်လၢအဘၣ်ကစၢ်ယွၤအသး, ဒီးတၢ်လၢပတၢ်လဲၤခီဖျိအပူၤ, တၢ်ကွၢ်ဆၢၣ်မဲာ်လၢအကီအခဲခဲလၢာ်ခဲဆ့အံၤန့ၣ်, ပမၤနၢၤအီၤသ့ဒၣ်လၢ ယွၤအတၢ်မၤစၢၤပှၤ, အဃိန့ၣ်ဒီးပအိၣ်ဒီးတၢ်ဆၢကတီၢ် လၢပကဟဲပာ်ဖှိၣ်သကိးပသးလၢယွၤအတၢ်လုၢ်ဟံၣ်, ဒီးပဝဲမိၢ်ပၢ်ဒီပုၢ်ဒီဝဲၢ်သရၣ်သမါတနီၤ, ပအိၣ်သကိးလၢဟံၣ်လၢဃီ, ဒီးပဝဲတနီၤန့ၣ် ပအိၣ်လၢတၢ်လီၢ်အါပူၤအါတီၤ, လၢတၢ်နုာ်လီၤဒီးတၢ်ဘူၣ်သကိးဘါသကိး, ဒီးတၢ်ပာ်စီဆှံထီၣ်ပနီၢ်ခိနီၢ်ကစၢ်, လၢတၢ်ဆၢကတီၢ်ဒ်သိးအံၤ, ပမ့ၢ်အိၣ်တဂၤတပူၤ လၢတၢ်လီၢ်အယံၤတၢ်လီၢ်အဘူးဘၣ်ဆၣ်, လၢကစၢ်ယွၤအပူၤပမ့ၢ်တၢ်ဆၢကတီၢ်တမံၤဃီ, လၢပအိၣ်သကိးလိာ်ဘၣ်ပသးလၢကစၢ်ယွၤအဂၢၢ်အဃိန့ၣ်, ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. မ်ကစၢ်ယွၤအမံၤကဘၣ်တၢ်မၤလၤကပီၤအီၤ, ဒီးတၢ်စံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ဒီးလီၤဆီဒၣ်တၢ် ပသးအိၣ်ဃ့သကွံာ်ကညးထီၣ်တၢ် အဒိၣ်အါဒုဒီးလၢပပိာ်မုၣ်ပိာ်မၢၤ ပပိာ်မုၣ်ကရၢ ပှၤမၤသကိးတၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢပပှၤမၤသကိးတၢ်အကျါ ပအိၣ်စ့ၢ်ကီးဒီးပကရၢခိၣ်, ပအိၣ်စ့ၢ်ကီးဒီးနဲၣ်ရွဲၣ်, ပအိၣ်စ့ၢ်ကီးဒီးပှၤပၢၤစ့, ပအိၣ်စ့ၢ်ကီးဒီးပှၤဟ့ၣ်ကူၣ်ဟ့ၣ်ဖးတၢ်, ဒီးတကးဒံးဘၣ် ပအိၣ်စ့ၢ်ကီးဒီးပမိၢ်တၢ်ထုကဖၣ်ကရူၢ် လၢပမၤသကိးဘၣ်ဒံး တၢ်သးခုကစီၣ်လၢတၢ်ထုကဖၣ် ဒီးတကးဒံးဘၣ် ပအိၣ်စ့ၢ်ကီးဒီးကရူၢ်လွံၢ်ကရူၢ်လၢတၢ်မၤသကိးအပူၤ, ဒီးဖဲန့ၣ်န့ၣ် ပအိၣ်စ့ၢ်ကီးဒီးကရူၢ်ခိၣ်သ့ၣ်တဖၣ် လၢအမၤသကိးတၢ်, ဒီးအါဒၣ်အါဒၣ်အဒိၣ်ကတၢၢ်န့ၣ် ပအိၣ်စ့ၢ်ကီးဒီး မိၢ်ပိာ်မုၣ်ပိာ်မၢၤအါဂၤ လၢတၢ်မၤသကိးတၢ် ဒ်အမ့ၢ်ကရၢဖိသ့ၣ်တဖၣ်အသိးအဃိန့ၣ်ဒီး ပၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မးန့ၣ်လီၤ. ဒီးလီၤဆီဒၣ်တၢ် ဖဲလၢတၢ်ဒုၣ်တၢ်အီၣ်တၢ်ထုကဖၣ်ဒ်သိးအံၤန့ၣ် နီၢ်နီၢ်တခီန့ၣ် ပဝဲမိၢ်ပိာ်မုၣ်ပိာ်မၢၤန့ၣ် ပအိၣ်ဝဲဒၣ်နီၣ်ဂံၢ်နီၣ်ဒွးန့ၣ် အါဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်လၢတၢ်ဆၢကတီၢ်ဒ်သိးအံၤန့ၣ် ပအိၣ်စ့ၢ်ကီးဒီးတၢ်ဂံၢ်စၢ်ဘါစၢ် လၢတၢ်လဲၤခီဖျိသ့ၣ်တဖၣ်, ဒီးပတတုၤဃီၤဆူကစၢ်ယွၤအဂီၤထံး အိၣ်ဝဲဒၣ်အါဒံအါဂၤစ့ၢ်ကီးန့ၣ်လီၤ. အဃိဒီးပၢ်သးဘိယွၤဧၢ, ပဃ့ထုကဖၣ်ဒီးပဃ့သကွံာ်ကညးတၢ်ဆူနၤန့ၣ်လီၤ. ဝံသးစူၤဒုးဆူၣ်ထီၣ်ပဂံၢ်ပဘါ လီၤဆီဒၣ်တၢ်ပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤလၢကစၢ်ယွၤလီၤ. ပကဲထီၣ်ဘၣ်တၢ်ဆိၣ်ဂ့ၤအကျဲစၢၤလၢဟံၣ်ဖိဃီဖိ လၢပဖိပဝၤအဂီၢ်အသိးန့ၣ်ဒီး လၢတၢ်အိၣ်ဖှိၣ်အတၢ်ဒိၣ်ထီၣ် လၢတၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီးန့ၣ် ပတမ့ၢ်တီနံၤပှၤအဆံးဘၣ်. ပမ့ၢ်ပှၤသ့ၣ်တဖၣ်လၢ ဂံၢ်စၢ်ဘါစၢ်လၢနီၢ်ခိနီၢ်ခီဘၣ်ဆၣ် လၢသူၣ်လၢသးန့ၣ် ပကမ့ၢ်မိၢ်ပိာ်မုၣ်ပိာ်မၢၤကိးဂၤဒဲး လၢအဂံၢ်ဆူၣ်ဘါဆူၣ်လၢကစၢ်ယွၤအပူၤ လၢဒုးဒိၣ်ထီၣ်ဟံၣ်ဖိဃီဖိ လၢတၢ်ဘၣ်ကစၢ်ယွၤအသးအပူၤ, ဒီးတကးဒံးဘၣ်ဟံၣ်ဃီကဘၣ်ဆိၣ်ဂ့ၤအဂီၢ်, ပကသ့မ့ၢ်ပိာ်မုၣ်ပိာ်မၢၤသ့ၣ်တဖၣ်လၢ ကတဲာ်ကတီၤဟံၣ်ဃီ, ဒီးသူၣ်လီၤဟံၣ်ဃီလၢတၢ်နာ်ကစၢ်ယွၤ, တၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်သိၣ်လိဖိလံၤသ့ၣ်တဖၣ်လၢထူဂ့ၢ်ယွၤကျိၤ, ဒီးနီၢ်ဒီမူအတၢ်ဘၣ်ထွဲစ့ၢ်ကီး ကမ့ၢ်တၢ်ရ့လိာ်ဘၣ်ထွဲလၢအမုာ်အဂီၢ်, ဆိၣ်ဂ့ၤဘၣ်ပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ်, ဟ့ၣ်ဘၣ်ပှၤသးအတၢ်ဂံၢ်တၢ်ဘါ, ဟ့ၣ်ဘၣ်ပှၤတၢ်ကူၣ်သ့, တၢ်သးဖးတၢ်သးဆး, ဒီးအဒိၣ်ကတၢၢ်န့ၣ် လၢတၢ်မၤသကိးလၢတၢ်သးခုကစီၣ်အပူၤစ့ၢ်ကီး ပသုတဂုာ်ပလီၢ်ခံတဂ့ၤ, ပကမ့ၢ်ပှၤသ့ၣ်တဖၣ်လၢအဂုာ်ဆူၣ်ဖျိဆူၣ်, ပတချုးတဒါပတၢ်မၤအါဒၣ်က့ၤလၢတၢ်ဝဲန့ၣ်အပူၤ, ပကဂုာ်ဟံးန့ၢ်တၢ်ဆၢကတီၢ် ဒီးဟဲသကိးလၢကစၢ်ယွၤအဂီၤထံး, လၢပကဟံးန့ၢ်က့ၤသးအတၢ်ဂံၢ်တၢ်ဘါ, လၢပကမၤန့ၢ်မၤနၢၤတၢ် လၢဟံၣ်ဖိဃီဖိအဂီၢ်, လၢပတၢ်အိၣ်ဖှိၣ်အဂီၢ်, လၢပထံပကီၢ်အဂီၢ်, လၢပနီၢ်ကစၢ်ဒၣ်ဝဲပတၢ်ကွၢ်ဆၢၣ်မဲာ်အဂီၢ်ကန့ၢ်ကသ့အဂီၢ်, ဆိၣ်ဂ့ၤလၢ်ဘၣ်ပှၤဒီးဆိၣ်ဂ့ၤဘၣ်ပိာ်မုၣ်ပိာ်မၢၤမိၢ် ကိးဒံနီၢ်ဂၤဒဲး လၢကဂံၢ်ဆူၣ်ဘါဆူၣ်က့ၤလၢနီၢ်သး လၢအတၢ်ဒိၣ်ထီၣ်လၢကစၢ်ယွၤအပူၤထူးထူးတီၤတီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဆၢဂ့ၤဆၢဝါဘၣ် ပမိၢ်လၢအိၣ်လၢမံၤတူၢ်ပှၢ်တီၤသ့ၣ်တဖၣ် လၢပတၢ်အိၣ်ဖှိၣ်အပတီၢ်ဒၣ်လဲာ်န့ၣ် အိၣ်အါမးလီၤ. ဒီးဟးတကဲလဲၤတကဲအိၣ်ဒၣ်လၢလီၢ်မံခိၣ်, ဒီးအိၣ်လၢဟံၣ်လၢဃီ အိၣ်ဝဲဒၣ်အါဒံအါဂၤစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါထုကဖၣ်လၢပဖံသ့ၣ်တဖၣ်, ပမိၢ်သ့ၣ်တဖၣ်, မ့ၢ်တ့ၢ်ခိၣ်နၢ်သ့ၣ်တဖၣ်လၢအသိၣ်လိပှၤအနဲၣ်လိပှၤ, လၢအဘါထုကဖၣ်တၢ်လၢပဂီၢ်, လၢအဆိၣ်ဂ့ၤပှၤ လၢအစိာ်ဆှၢပှၤ, လၢတၢ်ထုကဖၣ်ကိးဆၢကိးကတီၢ်ဒဲးအိၣ်ဝဲဒၣ်အါဒံအါဂၤအဃိဒီးပၢ်ဧၢ, ပစံးဘျုးဘၣ်ကစၢ်ယွၤ, ဒီးပစံးဘျုးဘၣ်စ့ၢ်ကီးဒံး ပမိၢ်ပဖံလုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်အဝဲသ့ၣ်လီၤ. လၢမံၤတူၢ်ပှၢ်တီၤအကတီၢ်ဒ်သိးအံၤန့ၣ် နီၢ်ခိတၢ်ဂံၢ်စၢ်ဘါစၢ်ကအိၣ်ဒီးအဝဲသ့ၣ်ကိးဂၤဒဲးန့ၣ် ပသမၢအလီၢ်တအိၣ်ဘၣ်. အဃိဒီးပၢ်ဧၢ, ဆိၣ်ဂ့ၤဘၣ်က့ၤ ပမိၢ်ဖံသ့ၣ်တဖၣ် ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢအကၢကီၢ်ဒီးအီၤ, တၢ်အီၣ်တၢ်အီလၢဟံးန့ၢ်အီၣ်ဝဲ, ထံလၢအအီဝဲ, ကသံၣ်ကသီလၢဆိးကါသူဝဲ, ကမ့ၢ်တၢ်လၢအခီဖျိလၢကစၢ်အစိကမီၤ, ဒီးကအိၣ်မူသးဝးဘၣ်ဒံးလၢဖိလံၤဟံၣ်ဖိဃီဖိဒူၣ်ဖိထၢဖိ လၢပတၢ်အိၣ်ဖှိၣ် ဖိလံၤသ့ၣ်တဖၣ်အသိးအကျါ ကဲထီၣ်ဒံးတၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်တၢ်လၤတၢ်ကပီၤအဂီၢ်, ပၢ်ဧၢ, ဆိၣ်ဂ့ၤဘၣ်ပမိၢ်ဖံလၢအိၣ်လၢမံၤတူၢ်ပှၢ်တီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပဆၢဂ့ၤဆၢဝါဘၣ်စ့ၢ်ကီးဒံး ပမိၢ်တနီၤလီၤ. အဝဲသ့ၣ်အိၣ်စ့ၢ်ကီးဒီးတၢ်လဲၤခီဖျိလၢအကီအခဲ လၢဟံၣ်ဖိဃီဖိတၢ်တဘၣ်လီၢ်ဘၣ်စး, လီၤဆီဒၣ်တၢ်ဟံၣ်ဖိဃီဖိတနီၤန့ၣ် မိၢ်ပိာ်မုၣ်ပိာ်မၢၤတနီၤ ဘၣ်လဲၤခီဖျိဝဲဒၣ် ဟံၣ်ဖိဃီဖိအတၢ်လီၤမုၢ်လီၤဖး သးတလီၤပလိာ်သးအဖီခိၣ် နီၢ်ဒီမါဝၤသ့ၣ်တဖၣ် ဘၣ်အိၣ်ယံၤလိာ်သး, ဒီးဟံၣ်ဖိဃီဖိတနီၤ မိၢ်တနီၤ ဘၣ်လဲၤခီဖျိတၢ်လဲၤခီဖျိလၢဟံၣ်ဃီအပူၤ, ဒ်အမ့ၢ် ဖိဝၤသ့ၣ်တဖၣ်အိၣ်လၢတၢ်အီမူၤအီဘီၣ်, တၢ်တၤကျိၣ်တၤစ့, တၢ်ကလုာ်ကလိၤ, ဒီးလၢတၢ်လိာ်ခိၣ်လိာ်ကွဲအပူၤသ့ၣ်တဖၣ်စ့ၢ်ကီးအိၣ်ဝဲ. အဃိန့ၣ်ဒီးပၢ်သးဘိယွၤဧၢ, ပမိၢ်ဒီးဟံၣ်ဖိဃီဖိဒ်သိးအံၤလၢဘၣ်လဲၤခီဖျိတၢ်ကွၢ်ဆၢၣ်မဲာ်အံၤန့ၣ်, ပဒိးအးလီၤ အဝဲသ့ၣ်အတၢ်ကီတၢ်ခဲအတၢ်ကိၢ်တၢ်ဂီၤခဲလၢာ်အံၤ လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. တၢ်ဂ့ၢ်တမံၤအံၤစ့ၢ်ကီးန့ၣ် မ့မ့ၢ်လၢပဂံၢ်ပဘါန့ၣ် ပမၤအီၤတတုၤထီၣ်ထီၣ်ဘးဘၣ်. အါဘျီဒုဒီး ပမိၢ်သ့ၣ်တဖၣ်ကအိၣ်လၢတၢ်သူၣ်စူၤသးစူၤတၢ်ဆီၣ်လီၤသး, နာ်သက့ဒီးတုၤမ့ၢ်အဘျီအါထီၣ်န့ၣ် လၢတၢ်ကတိၤအဖီခိၣ်မ့ၢ်ဂ့ၤ, လၢတၢ်ပာ်သူၣ်ပာ်သးမ့ၢ်ဂ့ၤ, ပကမၤကမၣ်ဘၣ်တၢ်လီၤန့ၣ် အဝဲအံၤပသမၢအလီၢ်တအိၣ်ဘၣ်အဃိဒီးပၢ်ဧၢ, ပဃ့ကညးဘၣ်နၤလီၤ. ဆိၣ်ဂ့ၤဘၣ် မိၢ်ဟံၣ်ဖိဃီဖိဒူၣ်ဖိထၢဖိတနီၤ လၢဘၣ်လဲၤခီဖျိ ဟံၣ်ဃီအတၢ်လီၤမုၢ်လီၤဖး, ဒီးတၢ်တဘၣ်လိာ်ဘၣ်စးဒီး ဝၤလၢတၢ်လဲၤခီဖျိအပူၤ, ဒီးလၢဟံၣ်ဃီအပူၤဖိဝၤတနီၤလၢလီၤထွံလီၤယွၤလၢတၢ်အီမူၤအီဘီၣ်, ပၢ်ဧၢ, သးကညီၤ, ဒီးမၤစၢၤ, ဒီးဆိၣ်ဂ့ၤ, ဒီးထုးထီၣ်လၢ်ဘၣ်ကွံာ်က့ၤ ပမိၢ်ပိာ်မုၣ်ပိာ်မၢၤတနီၤ လၢဘၣ်လဲၤခီဖျိတၢ်ကွၢ်ဆၢၣ်မဲာ်ဒ်သိးအံၤအပူၤစ့ၢ်ကီးန့ၣ်တက့ၢ်. မ့ၢ်ပတၢ်ဃ့ထုကဖၣ် ဒီးဆၢဂ့ၤဆၢဝါဘၣ်အဝဲသ့ၣ် လၢကစၢ်ခရံာ်အမံၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ပဆၢဂ့ၤဆၢဝါထုကဖၣ်စ့ၢ်ကီးဒ် လီၤဆီဒၣ်တၢ် ပအိၣ်စ့ၢ်ကီးဒီးပမိၢ်သူၣ်ဘီၣ်သးစၢ်သ့ၣ်တဖၣ်တနီၤ လၢချုးဖံးချုးမၤလၢအိၣ်လၢထံလီၢ်ကီၢ်ပူၤထံဂုၤကီၢ်ဂၤ, ဃုာ်ဒီးပိာ်မုၣ်ပိာ်မၢၤသဘျ့သ့ၣ်တဖၣ် လၢအမၤလိမၤဒိးတၢ်အိၣ်အသိး, လၢအလဲၤဖံးလဲၤမၤလၢပှၤထံပှၤကီၢ်လၢပှၤဟံၣ်ပှၤဃီ, ဒီးတကးဘၣ်လၢ company တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ် ပိာ်မုၣ်ပိာ်မၢၤကိးဂၤဒဲး, ဖဲအဝဲသ့ၣ်အိၣ်တၢ်ဆိးတၢ် ခီဖျိလၢတၢ်ဖံးတၢ်မၤမ့ၢ်ဂ့ၤ, ခီဖျိလၢတၢ်မၤလိမၤဒိးမ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢပူၤဖျဲးဒီး တၢ်လ့တၢ်ပစီ တၢ်ကွဲန့ၢ်လွဲန့ၢ်, တၢ်မၤဟးဂူာ်ဟးဂီၤ တၢ်တတၢာ်တနါအကျဲ ခဲလၢာ်ခဲဆ့ကန့ၢ်ကသ့အဂီၢ် ပၢ်ဧၢ, မၤစၢၤဒီးအိၣ်ပူၤလၢ်ဘၣ် နဖိမုၣ်ဖိမၢၤ လၢအမ့ၢ်ကစၢ်အဖိသ့ၣ်တဖၣ် လၢတၢ်ဖံးတၢ်မၤ တနီၤန့ၣ်အိၣ်ယံၤဒီးဟံၣ်ဖိဃီဖိ, အိၣ်ယံၤဒီးဒူသဝီ, အိၣ်ယံၤဒီးခရံာ်တၢ်အိၣ်ဖှိၣ်, အိၣ်ယံၤဒီးဟံၣ်ဖိဃီဖိသ့ၣ်တဖၣ်, ပဘါထုကဖၣ်ဒီးပဆၢဂ့ၤဆၢဝါဘၣ်အဝဲသ့ၣ်စ့ၢ်ကီးန့ၣ်လီၤ. ဝံသးစူၤဒီးဆိၣ်ဂ့ၤလၢ်ဘၣ်အဝဲသ့ၣ်ကိးဂၤဒဲး, အဒိၣ်ကတၢၢ်တၢ်ဆိၣ်ဂ့ၤလၢအမ့ၢ်တၢ်အိၣ်ဆူၣ်အိၣ်ချ့ထူးထူးတီၤတီၤအံၤန့ၣ် ကလီၤဘၣ်လၢအဝဲသ့ၣ် လၢနီၢ်ခိလၢနီၢ်သးခံမံၤအဂီၢ်န့ၣ် ပလိၣ်ဘၣ်ကစၢ်အတၢ်ဆိၣ်ဂ့ၤဒီးကစၢ်အတၢ်မၤစၢၤသပှၢ်ကတၢၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပဟံၣ်ဖိဃီဖိတနီၤလၢအမ့ၢ်ပမိၢ်တနီၤအတၢ်လဲၤခီဖျိ လၢအိၣ်လၢဒံၣ်ခိၣ်ကမၣ်လီၤ. တၢ်ကီတၢ်ခဲဒိၣ်မးလီၤ. ကျိၣ်စ့လၢအဝဲသ့ၣ်ကဘၣ်လီးက့ၤ, ဒံၣ်ကမၣ်လၢကဘၣ်လီးက့ၤဝဲ အဖီခိၣ်အံၤန့ၣ် မ့ၢ်တၢ်ကိၢ်တၢ်ဂီၤန့ၣ်လီၤ. အဃိဒီးပၢ်သးဘိယွၤဧၢ, ပဃ့ကညးဘၣ်နၤလီၤ. ဆိၣ်ဂ့ၤဘၣ် ပမိၢ်တနီၤအတၢ်လဲၤခီဖျိလၢဟံၣ်ဖိဃီဖိအပူၤ, လၢအိၣ်ဒီးဒံၣ်ကမၣ် လၢကဘၣ်လီးက့ၤကျိၣ်စ့ တနီၤဒုဒီးကအိၣ်ဝဲဒၣ်အါမး, တနီၤန့ၣ်ကမ့ၢ်တၢ်လၢအစှၤ, နာ်သက့န့ၣ်ဒီး တုၤမ့ၢ်ပတဲလၢဒံၣ်ကမၣ်န့ၣ် အဝဲမ့ၢ်တၢ်ကိၢ်တၢ်ဂီၤလၢပဂီၢ်န့ၣ်လီၤ. အဃိဒီးပၢ်သးဘိယွၤဧၢ, ပဃ့ကညးဘၣ်နၤလီၤ. ပမ့ၢ်ဆိကမိၣ်ကွၢ်က့ၤဒုဒီး ပဒံၣ်ကမၣ်လၢအိၣ်လၢကစၢ်ယွၤအလိၤဒုန့ၣ် ပလိအီၤတတုာ်နီတဘျီဘၣ်. ဘၣ်ဆၣ်ပၢ်ဧၢ, လၢဒံၣ်ကမၣ်လၢပဝဲပှၤကညီကဒဲကဒဲန့ၣ် ပဆၢလိဘၣ်က့ၤတုၤအတုာ်စ့ၢ်ကီးန့ၣ်လီၤ. အဃိဒီးဆိၣ်ဂ့ၤဒီးမၤစၢၤဘၣ်က့ၤ ဟံၣ်ဖိဃီဖိလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်သိးအံၤ, ခီဖျိလၢအစုထံၣ်န့ၢ်တၢ်ဖံးအီၣ်မၤအီၣ် ကဘၣ်ဆိၣ်ဂ့ၤဆိၣ်ဝါ ဒီးကျိၣ်စ့ဒံၣ်ကမၣ်လၢကဘၣ်လီးက့ၤဝဲစ့ၢ်ကီးန့ၣ်, ခီဖျိလၢယွၤအတၢ်ဆိၣ်ဂ့ၤဆိၣ်ဝါထူးထူးတီၤတီၤအဃိန့ၣ်ဒီး ကလီးဘၣ်က့ၤဝဲဘၣ်ဆၢဘၣ်ကတီၢ်, အသုတကဲထီၣ်တၢ်ကီတၢ်ခဲတၢ်တိာ်တၢ်မဲာ်ဆှး လၢအဝဲသ့ၣ်အဂီၢ်တဂ့ၤအဂီၢ်န့ၣ် ပၢ်ဧၢ, ဝံသးစူၤဒီးမၤစၢၤဘၣ်ဟံၣ်ဖိဃီဖိ လၢအိၣ်ဒီးတၢ်လဲၤခီဖျိလၢအမ့ၢ်ဒံၣ်ကမၣ် တၢ်ကီတၢ်ခဲ လၢကဘၣ်လီးက့ၤကျိၣ်စ့ လၢအအါမ့ၢ်ဂ့ၤ လၢအစှၤမ့ၢ်ဂ့ၤ, ဝံသးစူၤဒီးသးကညီၤဒီးမၤစၢၤ ဒီးထူၣ်ဖျဲး မၤထူၣ်ဖျဲးဘၣ်ကွံာ်က့ၤ အဝဲသ့ၣ်ကိးဂၤဒဲးလၢအတၢ်ကွၢ်ဆၢၣ်မဲာ်ဒ်သိးအံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ပဆၢဂ့ၤဆၢဝါထုကဖၣ်စ့ၢ်ကီးဒံး လီၤဆီဒၣ်တၢ်ပဝဲ ပိာ်မုၣ်ပိာ်မၢၤသ့ၣ်တဖၣ်လီၤ. ပတၢ်လဲၤခီဖျိအပူၤန့ၣ် ပအိၣ်သူၣ်လီၤဘၣ်ပသးဒ်ပိာ်မုၣ်အသိး, ဒီးဒ်ကစၢ်ယွၤအကလုၢ်ကထါ သိၣ်လိနဲၣ်လိပှၤအသိး ပဘၣ်ကဲထီၣ်တၢ်မၤစၢၤန့ၣ်လီၤ. အဃိဒီးပၢ်ဧၢ, လၢဟံၣ်ဃီအဂီၢ် ပကမ့ၢ်မိၢ်, ပကမ့ၢ်ပိာ်မုၣ်ပိာ်မၢၤ, ပကမ့ၢ်ဖံ, ပကမ့ၢ်မံၤပှၢ်, ပကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ဆိၣ်ဂ့ၤဆိၣ်ဝါအကျဲစၢၤလၢအမ့ၢ်တၢ်မၤစၢၤလၢဟံၣ်ဃီအပူၤ, ပကဒုးဒိၣ်ထီၣ်ပဟံၣ်ဖိဃီဖိလၢနီၢ်ခိတကးဘၣ် လၢသူၣ်လၢသးအဂီၢ်န့ၣ် ဟ့ၣ်ဘၣ်ပှၤသးအတၢ်သ့ၣ်ညါတၢ်ကူၣ်သ့, တၢ်သးဖးတၢ်သးဆးလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ပဆၢဂ့ၤဆၢဝါထုကဖၣ်စ့ၢ်ကီးဒံး လၢပတၢ်လဲၤခီဖျိဒီးပဟံၣ်ဖိဃီဖိသ့ၣ်တဖၣ် အါဒၣ်တက့ၢ်န့ၣ် ပဂံၢ်စၢ်ဘါစၢ်ဒိၣ်မးန့ၣ်လီၤ. ပတၢ်လဲၤခီဖျိအပူၤ လၢတၢ်စံးတၢ်ကတိၤလၢပဖိပဝၤအဖီခိၣ်, လၢပတၢ်ဘၣ်ထွဲ ဒီးမံၤပှၢ်ခံနဲ ဒီးပုၢ်ဒီဝဲၢ်ခံခီယာ်ဘး, ကမ့ၢ်တၢ်ရ့လိာ်ဘၣ်ထွဲလၢအမုာ် လၢဟဲစိာ်န့ၢ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအဂီၢ်, ဆိၣ်ဂ့ၤဘၣ်ပဝဲပိာ်မုၣ်ပိာ်မၢၤကိးဒ်နီၢ်ဂၤဒဲး, လၢပမ့ၢ်သဘျ့မ့ၢ်ဂ့ၤ, ပမ့ၢ်ဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤပှၤ, အိၣ်ဒီးပှၤ, လဲၤတၢ်ဒီးပှၤ, ဒီးပၢပၢပှၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ပဆၢဂ့ၤဆၢဝါထုကဖၣ်စ့ၢ်ကီးဒံးလၢ ပိာ်မုၣ်ပိာ်မၢၤတနီၤ လၢဘၣ်တၢ်ဆီၣ်အံၣ်ဆီၣ်ဘံၣ်ဆီၣ်နၢၤအီၤ, ဒီးဘၣ်တၢ်ဆါလီၤကွံာ်အီၤသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်အါမးလၢပသ့ၣ်ညါထွဲမ့ၢ်ဂ့ၤ, လၢပတထံၣ်တုၤကွၢ်တၢ်ဖျါဒီးသ့ၣ်ညါမ့ၢ်ဂ့ၤန့ၣ် အိၣ်ဝဲဒၣ်အါဒံအါဂၤစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ် ပိာ်မုၣ်ပိာ်မၢၤဒ်သိးအံၤသ့ၣ်တဖၣ်, လၢတၢ်လဲၤခီဖျိလၢတၢ်ကွၢ်ဆၢၣ်မဲာ်လၢအကီအခဲ လၢတၢ်မၤအၢမၤနးအဝဲသ့ၣ်လၢဖံးဘ့ၣ်ညၣ်လၢ်သွံၣ်ထံအံၤန့ၣ်, ပၢ်ဧၢ, ဝံသးစူၤအိၣ်ပိာ်က့ၤဘၣ်အဝဲသ့ၣ်, ဒီသဒၢလၢ်ဘၣ်က့ၤအဝဲသ့ၣ်လၢကျဲအၢကျဲသီ, လၢပှၤကညီအတၢ်သူၣ်က့ၣ်သးကါ တၢ်ထီဒုၣ်ထီဒါ တၢ်မၤတရီတပါအကျဲခဲလၢာ်ခဲဆ့အဂီၢ်, ပလိၣ်ဘၣ်နတၢ်မၤစၢၤစ့ၢ်ကီးန့ၣ်လီၤ. ဒီးပထံၣ်ဘၣ်စဲဃဲလၢ ခီဖျိလၢတၢ်အိၣ်သးဒ်သိးသ့ၣ်တဖၣ်အိၣ်ထီၣ်အသိးန့ၣ်ဒီး, ပထံၣ်ဘၣ်လၢပိာ်မုၣ်ပိာ်မၢၤတနီၤန့ၣ် အိၣ်ဒီးဟုးသး, ဒီးဖိလံၤလၢ ဟဲအိၣ်ဖျဲၣ်ထီၣ်လၢဟီၣ်ခိၣ်အမဲာ်ဖံးခိၣ်အံၤဒၣ်လဲာ်န့ၣ် ကဲထီၣ်တၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်, တုၤဒၣ်လဲာ်လၢ ပိာ်မုၣ်ပိာ်မၢၤတနီၤန့ၣ် တသ့ၣ်ညါသူၣ်သ့ၣ်ညါသး, ဒီးပာ်တ့ၢ်ကွံာ်ဖိလၢကျဲစုကပိာ်လိၤသ့ၣ်တဖၣ်စ့ၢ်ကီးအိၣ်အါမးန့ၣ်လီၤ. ပၢ်သးဘိယွၤဧၢ, ပဃ့ကညးတၢ်ဆူနၤန့ၣ်လီၤ. ဝံသးစူၤ မၤစၢၤဒီးဆိၣ်ဂ့ၤဘၣ်က့ၤ နဖိမုၣ်ဖိမၢၤသ့ၣ်တဖၣ်လၢ ဘၣ်လဲၤခီဖျိတၢ်ဒ်သိးအံၤ, ကအိၣ်ဒီးသးအတၢ်ဂံၢ်တၢ်ဘါ, ကအိၣ်ဒီးတၢ်ကွၢ်ဆၢၣ်မဲာ်လၢအခးနာ်သက့န့ၣ်ဒီး, ခီဖျိလၢထံၣ်က့ၤကစၢ်ယွၤအတၢ်အဲၣ်, ကစၢ်အတၢ်ကဟုဘံၣ်ကယာ်ဘၢ, လၢပှၤတဂၤဘၣ်တဂၤအတၢ်မၤဂ့ၤမၤဘျုးမၤစၢၤမ့ၢ်ဂ့ၤ, ကရူၢ်ကရၢသ့ၣ်တဖၣ်အတၢ်မၤဂ့ၤမၤဘျုးမၤစၢၤမ့ၢ်ဂ့ၤအဃိန့ၣ်ဒီး, ကမ့ၢ်ပှၤသ့ၣ်တဖၣ်လၢသူၣ်လီၤက့ၤအသး, ဒီးအိၣ်ဂၢၢ်ဆိးကျၢၤဒ် ပိာ်မုၣ်ပိာ်မၢၤအသိး, ဒီးကဲထီၣ်ဒံးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါကန့ၢ်ကသ့အဂီၢ်စ့ၢ်ကီးန့ၣ်, မၤစၢၤဒီးဆိၣ်ဂ့ၤဘၣ် ပိာ်မုၣ်ပိာ်မၢၤတနီၤ လၢဘၣ်လဲၤခီဖျိတၢ်ဒ်သိးအံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ပစံးဘျုးကစၢ်ယွၤဒိၣ်မး လီၤဆီဒၣ်တၢ် ပဝဲပခရံာ်တၢ်အိၣ်ဖှိၣ်လီၤ. ပအိၣ်စ့ၢ်ကီးဒီးပမိၢ်ပိာ်မုၣ်ပိာ်မၢၤအါမး လၢတၢ်မၤသကိးအပူၤလီၤ. ပမၤသကိးဘၣ်တၢ်လၢတၢ်အဲၣ်တၢ်ဃူတၢ်ဖိးတၢ်နၢ်ပၢၢ်လိာ်သးအဃိဒီး တၢ်ဘျုးဒိၣ်မးန့ၣ်လီၤ. ခါဆူမဲာ်ညါစ့ၢ်ကီးန့ၣ် ပကဒိၣ်ထီၣ်ယိာ်ထီၣ်လၢကစၢ်ယွၤအပူၤ လၢတၢ်ဘူၣ်သကိးဘါသကိး လၢတၢ်ဟ့ၣ်လီၤသကိးသး လၢတၢ်သးခုကစီၣ်တၢ်ဖံးတၢ်မၤဖဲအလီၢ် ဒီးဖဲအလိၣ်အသိးန့ၣ်ဒီး ပကမၤတုၤထီၣ်ထီၣ်ဘးလ့ၤတူၢ်လ့ၤတီၤအဂီၢ် ဆိၣ်ဂ့ၤလၢ်ဘၣ်ပဝဲမိၢ်ပိာ်မုၣ်ပိာ်မၢၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပအိၣ်စ့ၢ်ကီးဒီး ပတၢ်သးခုကစီၣ်တၢ်ဖံးတၢ်မၤ လၢကိးနွံဒဲး လၢတၢ်ထုကဖၣ်တဲာ်နံၤ တၢ်ဖးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒီးပအိၣ်စ့ၢ်ကီးဒီးတၢ်ပာ်ဖှိၣ်သကိးလၢတၢ် ဘူၣ်သကိးဘါသကိးလၢဂီၤထီၣ်သၢတၢ်ဘူၣ်တၢ်ဘါတၢ်မၤသကိး, ဒီးပအိၣ်စ့ၢ်ကီးဒီးမိၢ်တၢ်ထုကဖၣ်ကရူၢ်ကရၢ လၢပဘါထုကဖၣ်လၢပှၤဘၣ်ဆူးဘၣ်ဆါ ဒီးဖဲအလီၢ်အိၣ်န့ၣ် ပဟးအိၣ်သကိးအဝဲသ့ၣ် ဒီးပဘူၣ်သကိးဘါသကိးဟ့ၣ်ဂံၢ်ဟ့ၣ်ဘါ လိာ်သကိးပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒီးတၢ်ထုကဖၣ်အိၣ်အသိးစ့ၢ်ကီးန့ၣ်ဒီး မုၢ်ဃုနံၤ ပအိၣ်စ့ၢ်ကီးဒီးတၢ်မၤလိယွၤအကလုၢ်ကထါတၢ်မ့ၢ်တၢ်တီ လၢပခိၣ်ပနၢ်သ့ၣ်တဖၣ်တီခိၣ်ရိၣ်မဲပှၤသိၣ်လိနဲၣ်လိပှၤ ပဂံၢ်စၢ်ဘါစၢ်ဒိၣ်မးလီၤ. ပၢ်ဧၢ, မၤစၢၤက့ၤပဝဲမိၢ်ပိာ်မုၣ်ပိာ်မၢၤကိးဂၤဒဲး လၢတၢ်ဆၢကတီၢ်ဒ်သိးအံၤန့ၣ် ကထဲးဂံၢ်ထဲးဘါ ဒီးဟဲသကိးလၢယွၤအဂီၤထံး လၢတၢ်မၤလိအါထီၣ်ကစၢ်ယွၤအတၢ်ကတိၤတၢ်ဒီးပှၤ, ဒီးပကနၢ်ပၢၢ်ယွၤအတၢ်ကတိၤလိၤလိၤ, ဒီးပကတုၤထီၣ်ဘးယွၤအတၢ်ဆိၣ်ဂ့ၤအဂီၢ်, မၤစၢၤဘၣ်ပမိၢ်ပိာ်မုၣ်ပိာ်မၢၤဃုာ်ဒီးပခိၣ်ပနၢ်ကိးဂၤဒဲး လၢအတီခိၣ်ရိၣ်မဲပှၤလၢတၢ်မၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးမုၢ်ဃုနံၤဟါပအိၣ်စ့ၢ်ကီးဒီး ပိာ်မုၣ်ကရၢတၢ်ဘူၣ်သကိးဘါသကိး, တမ့ၢ်ထဲလၢပိာ်မုၣ်ပိာ်မၢၤဘၣ်, ပအိၣ်စ့ၢ်ကီးဒီးပပၢ်သ့ၣ်တဖၣ် ပဖိခွါသ့ၣ်တဖၣ်လၢဟဲဘူၣ်သကိးဘါသကိးတၢ်ဒီးပှၤလၢတၢ်မၤသကိးအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, လၢလါ September အံၤအပူၤ ပအိၣ်စ့ၢ်ကီးဒီးတၢ်လဲၤဟးအိၣ်သကိးပှၤလိၤတဂ့ၤ လၢမယဲၢ်ကၠၣ်ခရံာ်တၢ်အိၣ်ဖှိၣ်စ့ၢ်ကီးန့ၣ်လီၤ. အဝဲအံၤစ့ၢ်ကီးန့ၣ် ပတိာ်ပာ်မုၢ်လၢ်အသိး ပဃ့တ့ၢ်တၢ်လၢကစၢ်ယွၤလီၤ. ပဃ့စ့ၢ်ကီးလၢကစၢ်ယွၤအအိၣ်လီၤ. ပဒိးအးလီၤစ့ၢ်ကီး တၢ်လဲၤတဘျီအံၤဆူကစၢ်ယွၤအအိၣ်လီၤ. ပဝဲပိာ်မုၣ်ပိာ်မၢၤတနီၤလၢပကလဲၤသကိးတၢ် ခဲလၢာ်ခဲဆ့ ပကအိၣ် 17 ဂၤ လၢတၢ်အံၤအဖီခိၣ် ပဒိးအးလီၤဆိ ပနီၢ်ခိနီၢ်သး, ဒီးပဝဲလၢပကလဲၤသကိးတၢ်ကိးဂၤဒဲး လၢတၢ်လဲၤအံၤန့ၣ် ပကပာ်ဒ်အမ့ၢ်ကစၢ်ယွၤ အတၢ်ကတိၤတၢ်ဒီးပှၤ, ဒီးဖဲပလဲၤတုၤအလီၢ်န့ၣ်ဒီး ပကဒုးနဲၣ်ဆၢဃဲယွၤအလၤကပီၤ လၢပတၢ်စံးတၢ်ကတိၤ ပတၢ်အိၣ်ဖျါ တၢ်ပာ်မဲာ်ပာ်နါ, တၢ်လၢပကဖံးကမၤအီၤခဲလၢာ်ခဲဆ့အဂီၢ် ဝံသးစူၤဆိၣ်ဂ့ၤပှၤအိၣ်ဒီးပှၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢပတၢ်လဲၤထီၣ်က့ၤလီၤစ့ၢ်ကီး ဒုးပူၤဖျဲးပှၤဒီးတၢ်ဘၣ်ဒိဘၣ်ထံး, သိလ့ၣ်လၢပကဘၣ်ဒိးအီၤစ့ၢ်ကီး ကစၢ်ယွၤကဒုးထံၣ်ပှၤ, ဒီးတၢ်လၢာ်ဘူၣ်လၢာ်စ့ၤလၢကျိၣ်စ့, တၢ်လဲၤဟ့ၣ်ခီဟ့ၣ်နီၤတၢ်မၤဘူၣ်မၤတီၢ်, တၢ်ခဲလၢာ်ခဲဆ့ ကပိာ်ဃုာ်အသးလၢယွၤအတၢ်ဆိၣ်ဂ့ၤဆိၣ်ဝါကန့ၢ်ကသ့အဂီၢ် ပၢ်ဧၢ, မၤစၢၤဘၣ် တၢ်သးခုကစီၣ်အတၢ်လဲၤ လၢလါ September အပူၤ ပကလဲၤသကိးအံၤစ့ၢ်ကီးန့ၣ် ပဒိးပၢဒိးအးလီၤဆိ လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ပအိၣ်စ့ၢ်ကီးလၢလါ October စ့ၢ်ကီး ပဝဲမိၢ်ပိာ်မုၣ်ပိာ်မၢၤလၢ လီၤဆီဒၣ်တၢ်ပအိၣ်သူၣ်လီၤပသးလၢ တီအူဝ့ၢ် ဒ်အမ့ၢ်ဆီၣ်ထံၣ်သီခရံာ်တၢ်အိၣ်ဖှိၣ် ပှဲၤမိၢ်သ့ၣ်တဖၣ် ပဒိးန့ၢ်ဘၣ်စဲဃဲၤတၢ်အခွဲးအယာ် လၢပိာ်မုၣ်တၢ်ထံၣ်လိာ်သး Congress သၢဘျီတဘျီန့ၣ် ပကဘၣ်လဲၤ ဒီးဟ့ၣ်ထီၣ်တၢ်လၢ်လၢကီၢ်အပတီၢ် ဒ်ခၢၣ်စးအသိးစ့ၢ်ကီးန့ၣ်လီၤ. ဝံသးစူၤအိၣ်ဒီးပှၤတက့ၢ်. တၢ်လၢပတိာ်ပာ်မုၢ်လၢ်ဒုဒီး ဒ်အံၤဒ်နုၤဒုဒီး ပတဲဘၣ်စ့ၢ်ကီးကစၢ်ယွၤလီၤ. နာ်သက့န့ၣ်ဒီး ဒ်အလီၢ်အိၣ်အသိးပၢ်ဧၢ, အိးထီၣ်ပမဲာ်အတၢ်ထံၣ်, ပသးအတၢ်သ့ၣ်ညါ, ဒီးတၢ်လၢပကဘၣ်လဲၤဒီးဟ့ၣ်ထီၣ်တမံၤဘၣ်တမံၤန့ၣ် ဒုးကူၣ်သ့ဘၣ်ပှၤ, ဒီးတၢ်ခဲလၢာ်ခဲဆ့စ့ၢ်ကီး တၢ်ဘၣ်လိာ်ဘၣ်စးကအိၣ်ဝဲဒၣ်အဂီၢ် ပလိၣ်ဘၣ်ကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. လၢပတၢ်ပာ်ဖှိၣ်မၤသကိးအပူၤ, လၢပတၢ်ကတိၤ ဟ့ၣ်ဂံၢ်ဟ့ၣ်ဘါ ဟ့ၣ်ခီဟ့ၣ်နီၤ ဟ့ၣ်ကူၣ်သိၣ်လိနဲၣ်လိစ့ၢ်ကီးန့ၣ် ဆိၣ်ဂ့ၤပှၤ, ဒီးအိၣ်လၢ်ဒီးပှၤ, ဒီးတၢ်လၢပကမၤသကိးအီၤခဲလၢာ်န့ၣ် မ်ကမ့ၢ်ဒၣ်ဝဲလၢကစၢ်ယွၤအလၤကပီၤအဂီၢ်, လၢကီၢ်အဂီၢ်, အဒိၣ်ကတၢၢ်လၢတၢ်ပာ်ဖှိၣ်မၤသကိး လၢတၢ်ဃူတၢ်ဖိးအံၤန့ၣ် ယွၤအလၤကပီၤကအိၣ်ဖျါထီၣ်အဂီၢ် ကသ့အီၤမၤစၢၤန့ၣ်တက့ၢ်. ပသရၣ်ဒိၣ်လၢကကွဲးန့ၢ်ပှၤတၢ်သးဝံၣ်စ့ၢ်ကီး ပလူၤထီၣ်အီၤဆူကစၢ်ယွၤအအိၣ်, တၢ်သူၣ်ဝံၣ်သးဆၢအဖျၢၣ်လၢကဘၣ်ကွဲးန့ၢ်ပှၤအယုၢ်အသကွ့ၤအကီၢ်ခဲလၢာ်ခဲဆ့န့ၣ် ကမ့ၢ်တၢ်လၢခီဖျိသးလၢကစၢ်ယွၤအအိၣ်, ဒီးဖဲလၢပလဲၤဟ့ၣ်ထီၣ်ဒီးသူၣ်ဝံၣ်သးဆၢစံးဘျုးစံးထီၣ်ပတြၢၤမၤလၤကပီၤကစၢ်ယွၤအဆၢကတီၢ်န့ၣ် တၢ်ကမၤအသးလီၤလိၢ်လီၤလး လၢယွၤအလၤကပီၤကဖျါထီၣ်အဂီၢ်န့ၣ် ပလိၣ်ဘၣ်ကစၢ်အတၢ်ဆိၣ်ဂ့ၤဒီးကစၢ်အတၢ်မၤစၢၤ လၢပသရၣ်ဒိၣ်အဂီၢ်မ့ၢ်ဂ့ၤ, ဃုာ်ဒီးပဝဲမိၢ်ပိာ်မုၣ်ပိာ်မၢၤ လၢပကလဲၤဒီးဟ့ၣ်ထီၣ်ဒီးမၤလၤကပီၤသကိးကစၢ်ယွၤကိးဂၤဒဲးအဂီၢ်န့ၣ် ပလိၣ်ဘၣ်ကစၢ်အတၢ်ဆိၣ်ဂ့ၤဆိၣ်ဝါထူးထူးတီၤတီၤစ့ၢ်ကီးန့ၣ်လီၤ. ဒ်န့ၣ်အသိး လါအီကူးန့ၣ် ပအိၣ်စ့ၢ်ကီးဒီးတၢ်မၤလၤကပီၤ လံာ်စီဆှံအတၢ်ရဲၣ်တၢ်ကျဲၤ, ဒီးပအိၣ်စ့ၢ်ကီးဒီး အသင်းတော်ပေါင်းစုံ ပိာ်မုၣ်ပိာ်မၢၤ တၢ်မၤလၤကပီၤတၢ်ရူးပြၢ ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ပဝဲပိာ်မုၣ်ပိာ်မၢၤ လၢခၢၣ်စး လၢပကလဲၤဒ်အမ့ၢ် ပပုၢ်ဒ့မုၣ်တမိၢ်မိၢ်, ပပုၢ်ပဝဲၢ်မုၣ်ဟ့ၣ်ဘျုးဖီ, ဒီးပပုၢ်ဒ့မုၣ်သရၣ်မုၣ်ဆွ့သ့, ဒီးယနီၢ်ကစၢ်ဒၣ်ယဲ လၢပတၢ်လဲၤလၢခၢၣ်စး လၢပကလဲၤနုာ်လီၤသတြီၤတၢ်စ့ၢ်ကီး ဆိၣ်ဂ့ၤပှၤတက့ၢ်. ယွၤအကလုၢ်ကထါတၢ်မ့ၢ်တၢ်တီလၢပကဘၣ်တိၢ်ရူးအီၤ, ပကဘၣ်ဖးအီၤ, ပကဘၣ်လဲၤဟ့ၣ်ထီၣ်အီၤ, တုၤမ့ၢ်တၢ်ဆၢကတီၢ်ဘၣ်န့ၣ် ပကမၤဘၣ်ဝဲအဂ့ၤကတၢၢ်လၢတၢ်မၤလၤကပီၤကစၢ်ယွၤအဂီၢ်, ပၢ်ဧၢ, ဆိၣ်ဂ့ၤပှၤ, အိၣ်ဒီးပှၤ, လဲၤဒီးပှၤ, ပၢပၢၤပှၤစ့ၢ်ကီးန့ၣ်တက့ၢ်. ဒီးလၢပတၢ်အိၣ်ဖှိၣ်အပတီၢ်စ့ၢ်ကီး ပအိၣ်စ့ၢ်ကီးဒီးပမိၢ်ပိာ်မုၣ်ပိာ်မၢၤသ့ၣ်တဖၣ် လၢတၢ်ကွဲးလံာ်စီဆှံ လၢတၢ်မၤလၤကပီၤက့ၤ လံာ်စီဆှံအမုၢ်နံၤစ့ၢ်ကီးန့ၣ်လီၤ. အဃိဒီးလံာ်စီဆှံလၢပဖးအီၤဒုဒီးပဖးလီၤ. ဒ်န့ၣ်အသိးလၢပကွဲးအီၤအဆၢကတီၢ်စ့ၢ်ကီးန့ၣ် ပကပလၢၢ်ဘၣ်စဲဃဲ ကစၢ်ယွၤအတၢ်အဲၣ်, ကစၢ်ယွၤအတၢ်ကဟုဘံၣ်ကယာ်ဘၢ, ကစၢ်ယွၤအတၢ်အိၣ်ပူၤ, ဒီးလၢပတၢ်ကွဲးလံာ်စီဆှံအပူၤဒၣ်လဲာ်န့ၣ် ပသုတအိၣ်ဒီး တၢ်ဂံၢ်စၢ်ဘါစၢ်လၢခိၣ်ဃၢနၢ်ဃၢ တၢ်ကၢၣ်တၢ်ကျူ တၢ်ဒံဝ့ၤဒံဝီၤနီတမံၤတဂ့ၤ. တုၤမ့ၢ်ပကွဲးကစၢ်ယွၤအကလုၢ်ကထါတၢ်မ့ၢ်တၢ်တီဒီးသးမုၢ်စီဆှံန့ၣ် ကပၢပၢၤပှၤ, ဒီးပကွဲးအီၤဒီးပဖးအီၤအံၤန့ၣ် ကမ့ၢ်တၢ်လၢအနုာ်လီၤက့ၤလၢပသးအတၢ်မ့ၢ်တၢ်အပူၤ, ဒီးကလီၣ်ဖျါထီၣ်က့ၤလၢပသကဲးပဝးအပူၤကန့ၢ်ကသ့အဂီၢ်, ဆိၣ်ဂ့ၤဘၣ်ပမိၢ်ပိာ်မုၣ်ပိာ်မၢၤကိးဒံနီၢ်ဂၤဒဲး လၢအကွဲးလံာ်စီဆှံသ့ၣ်တဖၣ်စ့ၢ်ကီး, ဟ့ၣ်လၤဘၣ်အဝဲသ့ၣ်လၢတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ပစံးဘျုးကစၢ်ယွၤဒိၣ်မးလီၤ. လၢတၢ်အိၣ်ဖှိၣ်အပူၤစ့ၢ်ကီး ပအိၣ်ဘၣ်ဒံး ပအိၣ်ဘၣ်ဒံးဒ်ကရၢတဖုအသိး လၢတၢ်မၤသကိးလၢတၢ်အိၣ်ဖှိၣ်အတၢ်ဒိၣ်ထီၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. ပမိၢ်ပိာ်မုၣ်ပိာ်မၢၤ ပကရူၢ်ကရၢအံၤ လၢတၢ်မၤသကိးခါဆူမဲာ်ညါ လၢတၢ်တိာ်တၢ်မုၢ်လၢ် လၢတၢ်သးခုကစီၣ်တၢ်ဖံးတၢ်မၤ လၢခါဆူမဲာ်ညါဒုဒီး ပတၢ်တိာ်အိၣ်အါမးန့ၣ်လီၤ. နာ်သက့န့ၣ်ဒီး ဒ်အလီၢ်အိၣ်အသိးပၢ်ဧၢ, တချုးလၢပဖံးပမၤဒံးဘၣ်န့ၣ်ဒီး ပဒိးအးလီၤပတၢ်မ့ၢ်တၢ်ခဲလၢာ်လၢနစုပူၤန့ၣ်လီၤ. ပပိာ်မုၣ်ကရၢအတၢ်ဒိၣ်ထီၣ် ဒီးတၢ်မၤသကိး လီၤဆီဒၣ်တၢ်ပိာ်မုၣ်ပိာ်မၢၤကိးဂၤဒဲး ဖဲအလီၢ်အိၣ် ဖဲပချုး ဖဲပတုၤထီၣ်ထီၣ်ဘးအလီၢ် ဒီးဖဲတၢ်သ့ဒီးတၢ်လၢ်ဖိလၢအိၣ်ဒီးပှၤန့ၣ် ပကမၤလၤကပီၤသကိးကစၢ်ယွၤ, ဒီးပကကဲထီၣ်စဲဃဲၤကျဲစၢၤ လၢအမ့ၢ်တၢ်ဆိၣ်ဂ့ၤအဂ့ၤကတၢၢ် လၢပတၢ်အိၣ်ဖှိၣ်အဂီၢ် လၢတၢ်သးခုကစီၣ်အဂီၢ် လၢပဟံၣ်ဖိဃီဖိအဂီၢ် လၢပှၤလၢဘၣ်ထွဲဒီးပဝဲကိးဂၤဒဲးအဂီၢ်ကန့ၢ်ကသ့အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. အဒိၣ်အါလူလီၤဘၣ်တၢ်ဆိၣ်ဂ့ၤဆိၣ်ဝါထူးထူးတီၤတီၤ လၢအမ့ၢ်တၢ်အိၣ်ဆူၣ်အိၣ်ချ့တၢ်ပှဲၤဂံၢ်ပှဲၤဘါ, အဒိၣ်ကတၢၢ်သးလၢအိၣ်ဒီးတၢ်နၢ်ပၢၢ် သးလၢအိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်လဲၤလၢညါလိာ်သးအံၤန့ၣ် ကပၢပၢၤဘၣ်ပဝဲကိးဂၤဒဲးန့ၣ် ပၢ်ဧၢ, မၤစၢၤဒီးဆိၣ်ဂ့ၤက့ၤပှၤ အိၣ်ဒီးပှၤစ့ၢ်ကီးန့ၣ်တက့ၢ်. ကတီၢ်ဒီးနၣ်ရံၣ်အံၤ ပတၢ်ထုကဖၣ်လၢပိာ်မုၣ်ပိာ်မၢၤ အကလုာ်ကလုာ်လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ် လၢအိၣ်သဘျ့မ့ၢ်ဂ့ၤ, လၢအိၣ်ဒီးဟံၣ်ဖိဃီဖိမ့ၢ်ဂ့ၤ, လၢတၢ်မၤသကိးမ့ၢ်ဂ့ၤ, အပူၤ ဒီးပဂ့ၢ်ပကျိၤလၢပလိၣ်ဘၣ်လၢနကမၤစၢၤပှၤသ့ၣ်တဖၣ်အံၤန့ၣ် တမ့ၢ်တၢ်လၢအတုၤထီၣ်ထီၣ်ဘးဘၣ်. တၢ်လၢအိၣ်လီၤတဲာ်သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်အါမံၤအါမံၤစ့ၢ်ကီးန့ၣ်လီၤ. နာ်သက့န့ၣ်ဒီးပၢ်ဧၢ, တၢ်လၢအကြၢးဒီးပှၤဒီးတၢ်လၢအလိၣ်ဒီးပှၤန့ၣ် ပနာ်လၢနပၢနဆှၢ နဆိၣ်ဂ့ၤတ့ၢ်လံပှၤဒီး နကတဲာ်ကတီၤတ့ၢ်လံတၢ်ဆိၣ်ဂ့ၤအသိး, ကတီၢ်ဒီးနၣ်ရံၣ် ပတၢ်ဃ့သကွံာ်ကညးသ့ၣ်တဖၣ်အံၤ ပနာ်လၢကမ့ၢ်တၢ်လၢအတုၤထီၣ်ဘးဆူကစၢ်ယွၤအဂီၤထံး, ဒီးတၢ်ဆိၣ်ဂ့ၤလၢအမ့ၢ် ယွၤအဘျုးယွၤအတၢ်ဆိၣ်ဂ့ၤထူးထူးတီၤတီၤအံၤန့ၣ် ကလီၤဘၣ်က့ၤလၢပပိာ်မုၣ်ကရၢ, ဃုာ်ဒီးကရၢဖိ, ဃုာ်ဒီးခိၣ်နၢ်, ဃုာ်ဒီးပှၤမၤသကိးတၢ်စးထီၣ်လၢအဒိၣ်တုၤလီၤလၢအဆံးကိးဂၤဒဲး ထူးထူးတီၤတီၤန့ၣ် မ့ၢ်ပတၢ်ဃ့သကွံာ်ကညး, ဒီးပတၢ်ဒိးပၢဒိးအးလီၤပနီၢ်ခိနီၢ်သးဆူနၤ, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤ ဒီးပစံးဘျုးက့ၤနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤလၢအိၣ်ဒီးပှၤ လၢကတီၢ်ဒီးနၣ်ရံၣ်အံၤ ပတၢ်ဘူၣ်သကိးဘါသကိး, ဒီးလီၤဆီဒၣ်တၢ်ပဝဲ မိၢ်ပိာ်ပိာ်မုၣ်ပမၢသ့ၣ်တဖၣ်စ့ၢ်ကီးလၢ တၢ်ဆၢကတီၢ်ဒ်သိးအံၤန့ၣ် ပဒိးန့ၢ်ဘၣ်ပဝဲဒၣ်တဆၢကတီၢ်လၢပကဟံးန့ၢ်ဘၣ်စဲဃဲ တၢ်ဆၢကတီၢ်လၢတၢ်ထုကဖၣ် လၢတၢ်ဘိၣ်ဘံလိာ်သကိးပသး ဒီးတကးဒံးဘၣ်လၢတၢ်ဟ့ၣ်ခီဟ့ၣ်နီၤသကိးလၢ တၢ်သးဝံၣ်စံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ဒီးတကးဒံးဘၣ်လၢယွၤအကလုၢ်ကထါတၢ်မ့ၢ်တၢ်တီမ့ၢ်ဂ့ၤအဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်မး, ဒီးပစံးဘျုးဘၣ်စ့ၢ်ကီး ပခိၣ်ပနၢ်ကိးဒံနီၢ်ဂၤဒဲး လၢအဟ့ၣ်ခွဲးဟ့ၣ်ယာ်ပှၤလၢဆၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ်လီၤ. အခဲအံၤန့ၣ် ပကဂဲၤဆၢထၢၣ် ဒီးသးဝံၣ်ထါသးဝံၣ်အသီ 300 တဘၣ်ပျံၤဘၣ်, ပကသးဝံၣ်စံးထီၣ်ပတြၢၤသကိးကစၢ်ယွၤကိးဆၢဒဲး မ့ၢ်ဝံၤန့ၣ်ဒီး တၢ်ဆၢကတီၢ်လၢအိၣ်လီၤတဲာ် ပဟ့ၣ်လီၤက့ၤလၢပှၤဘၣ်မူဘၣ်ဒါသ့ၣ်တဖၣ်အစုပူၤစ့ၢ်ကီးန့ၣ်လီၤ. ပကသးဝံၣ်လီၤဒ်နီၤ. ယွၤအဲၣ်ယၤတၢ်တပျံၤယဲဘၣ်, အိၣ်ဘူးဒီးယၤထီဘိ, ကအံးကကွၢ်ကိးနံၤကိးနၤ, တဝံၤလီၤထူလီၤယိာ် ယတၢ်ဒဲးဘးမ့ၢ်ဒိၣ်မ့ၢ်အါ, ယသ့ၣ်ညါလံဘၣ်ဆၣ်, ယ့ၣ်ၡူးခရံာ်မၤပူၤယၤလံ, ဒီးပှ့ၤယၤလၢလရာ် တၢ်လၢယပျံၤအိၣ်ဝဲတမံၤ, အန့ၣ်မ့ၢ်တၢ်ဒဲးဘး, ယဘၣ်ကနၣ်ယွၤလုၢ်ယွၤထါ, ဒီးအဲၣ်အီၤလၢယသး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးလိာ်သကိးပသးကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကဟ့ၣ်လီၤကဒီးတၢ်ဆၢကတီၢ်လၢပှၤသ့ၣ်တဖၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး လၢမုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ်အံၤန့ၣ်ဒီး ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကမၤလၤကပီၤဘၣ်ကစၢ်အဃိဒီး ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး. ဖးထီၣ်လံာ်စီဆှံတတီၤ မ့ၢ်ဝံၤန့ၣ်ဒီး ပဃ့ကညးဘၣ် လၢပတံၤပီၣ်ကဟဲဘါထုကဖၣ် အိးထီၣ်န့ၢ်ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစးဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်, ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ဃ့ထုကဖၣ်ကွဲမုာ်ယွၤ လၢပှဲၤဒီးတၢ်အဲၣ်တၢ်သးကညီၤ, လၢပှဲၤဒီးတၢ်စိတၢ်ကမီၤ, တၢ်ဒိၣ်ထီၣ်ထီကတၢၢ်ပာ်သးဘိယွၤပကစၢ်ဧၢ, စံးဘျုးဘၣ်နၤဒိၣ်မးန့ၣ်လီၤ. ပှၤကဒါက့ၤပမုၢ်နံၤမုၢ်သီ ပတၢ်လဲၤခီဖျိသ့ၣ်တဖၣ်အံၤ, မ့ၢ်ကီမ့ၢ်ခဲဒ်လဲၣ်ဒ်လဲၣ်ဘၣ်ဆၣ်နာ်က့န့ၣ်ဒီး မ့ၢ်လၢကစၢ်ယွၤအစုဆှၢပှၤ, ကစၢ်လဲၤတၢ်ဒီးပှၤအဃိသတးန့ၣ်ဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပတၢ်အိၣ်မူအပူၤ, ဒီးပလဲၤခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်လၢ အဂ့ၢ်ဒီးအမုာ်လၢကစၢ်ကတဲာ်ကတီၤန့ၢ်ပှၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ကွၢ်ကဒါက့ၤပမုၢ်နံၤမုၢ်သီ, ပလဲၤခီဖျိဘၣ်မုၢ်နံၤဃံလၤအသီအသီလၢပတၢ်အိၣ်မူအပူၤအသိးန့ၣ်ဒီး ပဝဲပနီၢ်ကစၢ်ဒၣ်ဝဲလၢပသးတခီ ပကမ့ၢ်အိၣ်မူဘၣ်ဒ်တၢ်ဘၣ်ကစၢ်အသးအသိး ပကအိၣ်မူလၢယွၤအဂီၢ်လၢအသီအသီလၢပတၢ်အိၣ်မူအပူၤ ဒိၣ်ကတၢၢ်လၢယွၤလၤကပီၤကိးဖျါထီၣ် ဒီးကဒုးသးခုဘၣ်ကစၢ်ယွၤအဂီၢ်န့ၣ် မ့ၢ်ပဝဲပှၤဖိလံၤသ့ၣ်တဖၣ် ပကဘၣ်အိၣ်မူဒ်တၢ်ဘၣ်ကစၢ်အသိးန့ၣ်လီၤ. အဃိသတးဒီးလၢဆၢကတီၢ်နၣ်ရံၣ်ခဲအံၤ ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် မုၢ်နံၤမုၢ်သီတၢ်ဘူၣ်တၢ်ဘါအသိးန့ၣ်ဒီး စးထီၣ်လၢဂီၤတုၤလၢဆၢကတီၢ်နၣ်ရံၣ်အံၤန့ၣ် ကစၢ်ယွၤစုဆှၢပှၤ ဒီးပကလဲၤခီဖျိဘၣ်ဂ့ၤဂ့ၤဘၣ်ဘၣ် ဘူၣ်သကိးဘါသကိးဘၣ်တၢ်လၢတၢ်သဘျ့အပူၤ စံးဘျုးဘၣ်ကစၢ်အဘျုးဖှိၣ်ဒိၣ်အါန့ၣ်လီၤ. ဒီးလၢကတီၢ်နၣ်ရံၣ်စ့ၢ်ကီး လီၤလီၤဆီလၢဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢ ပကဆှၢဘၣ်ပှၤဂီၢ်မုၢ်သ့ၣ်တဖၣ်လၢယွၤအကလုၢ်ကထါတၢ်မ့ၢ်တၢ်တီအဃိသတးဒီး စံးဘျုးဘၣ်ကစၢ်အဘျုးအဖှိၣ်ဒီး စံးဘျုးဘၣ်စ့ၢ်ကီးပၢ်လၢအကဆှၢယွၤအပှၤဂီၢ်မုၢ်တဂၤ ဒီးကိးဒံနီၢ်ဂၤဒဲး လၢအတၢ်လဲၤခီဖျိတၢ်အိၣ်မူခါဆူညါလၢတၢ်သးခုကစီၣ်တၢ်ဖုၣ်တၢ်မၤအပူၤန့ၣ်ဒီး ကဘၣ်ဘျုးအဖှိၣ်ဘၣ်ဆိၣ်ဂ့ၤလၢယွၤကိးဒံနီၢ်ဂၤဒဲးအမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးလၢတၢ် ယွၤကလုၢ်ကထါလၢပကနၢ်ဟူသ့ၣ်တဖၣ်စ့ၢ်ကီး ကကဲထီၣ်တၢ်ဂ့ၢ်သးတၢ်ဂံၢ်တၢ်ဘါလၢဝဲပတၢ်အိၣ်မူတဂၤဘၣ်တဂၤဒီး ပစိာ်မူစိာ်ဂဲၤလၢတၢ်လဲၤခီဖျိတၢ်အိၣ်မူခါဆူညါပူၤ မူလၢတၢ်ဒ်တၢ်ဘၣ်ကစၢ်အသးအသိး ဒီးကဲထီၣ်ဘၣ်နီၢ်သးဂံၢ်ဘါလၢပှဲၤ ဒီးကမ့ၢ်တၢ်ကဒုးလီၤတံၢ်လၢခိၣ်ဃၢၤဒိၣ်န့ၢ်အါန့ၢ်ဒံးအလီၢ် ဒီးပကမၤလၤကပီၤဘၣ်ယွၤဒိၣ်န့ၢ်အါန့ၢ်ဒံးအလီၢ် ကစၢ်ပၢဒီးပၢဘၣ်စ့ၢ်ကီးပဝဲတဂၤဒီးကိးဒံနီၢ်ဂၤဒဲးတၢ်အိၣ်မူစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်တၢ်ကျဲၤဘျီညါအံၤ ပဒိးအလီၢ်လၢကစၢ်အစုပူၤလီၤ. ဟဲလိာ်ဒီးပှၤလၢ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤအပူၤစ့ၢ်ကီးန့ၣ်တက့ၢ်. တမ့ၢ်လၢပတၢ်ဂ့ၤတၢ်ဝါ တမ့ၢ်လၢတၢ်စီတၢ်ဆှံအိၣ်ဃ့ဘါ ဃ့ခိးဒီးတၢ်သးကညီၤ ဃ့ခီဖျိလၢကစၢ်ယ့ၣ်ၡူးခရံာ်လၢအဲၣ်ပှၤဟ့ၣ်ပှၤတၢ်ကပီၤ ဒီးတၢ်အုၣ်က့ၤခီၣ်က့ၤတဂၤအမံၤအဃိလီၤ. စီဆှံသံတၢ်လၢာ် ပၢ်သးဘိယွၤအိၣ်လၢမူခိၣ်ပၢ်ကစၢ်ဧၢ, အၤမ့ၣ်. စံးဘျုးဘၣ်က့ၤပတံၤပီၣ်လၢဘါထုကဖၣ် အိးထီၣ်န့ၢ်ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ် လၢတၢ်သးဝံၣ်အဆိကတၢၢ်လၢပမီထိၣ်တၢ်သးဝံၣ်စ့ၢ်ကီးန့ၣ်လီၤ. ဘျုးဒိၣ်မး ပစံးဘျုးဘၣ်က့ၤ ပၢ်ကိးဒံနီၢ်ဂၤဒဲး လၢ သးဝံၣ်စံးထီၣ်ပတြၢၤ မၤလၤကပီၤက့ၤကစၢ်ယွၤ ကိးဂၤဒဲးစ့ၢ်ကီးန့ၣ်လီၤ. ပကသးဝံၣ်စံးထီၣ်ပတြၢၤ ကစၢ်ယွၤ လၢထါအသီ 110, ထါအသီ 110, ယဘၣ်တဲယ့ၣ်ၡူး, ယဘၣ်တဲယ့ၣ်ၡူး, အိၣ်ဝဲဒၣ် လွံၢ်ဆၢဒီးခိရၢၢ်, ပကသးဝံၣ်စံးထီၣ်ပတြၢၤ မၤလၤကပီၤက့ၤကစၢ်ယွၤ ကိးဆၢဒဲးမ့ၢ်ဝံၤန့ၣ်ဒီး တနံၤအံၤ လၢမုၢ်ဆါဒီးဆၢကတီၢ်ဒီးနၣ်ရံၣ်ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါ မ့ၢ်ဝဲဒၣ် ပဝဲၢ်သရၣ်ဟ့ၣ်သါ, ဒီးပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤတဘျုးဃီစ့ၢ်ကီးန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. စံးဘျုးကစၢ်ယွၤလီၤ. လၢတၢ် ဆၢကတီၢ်ဒ်သိးအံၤန့ၣ် န့ၢ်ဘၣ်တၢ်အခွဲးလၢပကအိၣ်သကိးဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်သကိးလိာ်ပသးလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. မ့ၢ်ကတၢ်သးဝံၣ် ထါသးဝံၣ်လၢပသးဝံၣ်အခိၣ်တီမ့ၢ်ဝဲဒၣ် I must tell Jesus, ယဘၣ်တဲယ့ၣ်ၡူး, ယဘၣ်တဲယ့ၣ်ၡူး. တနံၤညါအံၤ ပမ့ၢ်တ့ၢ်လံပှၤသ့ၣ်တဖၣ် လၢအတဲတ့ၢ်လံပကစၢ် ကိးထီၣ် ပတဲအီၤတၢ် တၢ်လၢအလိၣ်သ့ၣ်တဖၣ် ပသကွံၢ်ကညးဆူအအိၣ်, ပတဲအီၤထီဘိတဘိယူၢ်ဃီလၢပတၢ်အိၣ်မူအပူၤန့ၣ်လီၤ. ဘၣ်ဆၣ်ဒီးတခီပၤ တနံၤညါအံၤ ပကက့ၤဆိကမိၣ်ထီၣ်သကိး ဒ်ပတဲအီၤအသိး အဝဲဒၣ်ဒိကနၣ်, ဒီးထီဘိန့ၣ်မၤစၢၤပှၤ, မၤလၢပှဲၤန့ၢ်ပတၢ်တဲသ့ၣ်တဖၣ်, မၤလၢပှဲၤန့ၢ်ပတၢ်လိၣ်ဘၣ်သ့ၣ်တဖၣ်အသိး, တနံၤညါအံၤလၢကစၢ်ယွၤ လၢအမ့ၢ်ကစၢ်လၢအတ့လီၤပှၤတဂၤအံၤအဂီၢ်စ့ၢ်ကီး, တနံၤညါအံၤ ပအိၣ်မူအဂ့ၤကတၢၢ်, ပအိၣ်မူလၢတၢ်ဟ့ၣ်ဆၢက့ၤကစၢ်ယွၤအဂ့ၤကတၢၢ်ကစီဒီဧါ. တနံၤညါအံၤ တၢ်တခါလၢပဘၣ်ဆိကမိၣ်ထီၣ်က့ၤန့ၣ်လီၤ. မ့မ့ၢ်လၢခရံာ်လၢပတဲအီၤ, ကစၢ်ယွၤလၢပတဲအီၤ ပကတိၤတၢ်ဒီးအီၤ လၢပတၢ်ထုကဖၣ်, လၢပတၢ်တူၢ်ဘၣ်ခီၣ်ဘၣ်, ဒီးလၢပသးအတၢ်ဃ့သ့ၣ်တဖၣ်အပူၤန့ၣ် အဝဲဒုးဒိကနၣ်ဒီး ဒုးလၢထီၣ်ပှဲၤထီၣ်န့ၢ်ပှၤထီဘိတဘိယူၢ်ဃီလီၤ. ထီဘိတဘိယူၢ်ဃီလီၤ. အဃိသတးန့ၣ် တနံၤညါအံၤ ပကဆိကမိၣ်သကိး တၢ်ဂ့ၢ်လၢအမ့ၢ်ဝဲဒၣ် ကစၢ်ယွၤအတၢ်လိၣ်ဘၣ်ဆူပဝဲ အခီပညီန့ၣ် ယအဲၣ်ဒိးတဲလၢ တနံၤညါအံၤ ကစၢ်ယွၤစ့ၢ်ကီးလိၣ်ဘၣ်တၢ်လၢပအိၣ်သ့ၣ်တဖၣ်န့ၣ်အိၣ်ဝဲဒၣ်, တမ့ၢ်ထဲပလိၣ်ဘၣ်တၢ်ဆူပကစၢ်ယွၤအအိၣ်ဘၣ်. ကစၢ်ယွၤစ့ၢ်ကီးအဝဲလိၣ်ဘၣ်တၢ်လၢပအိၣ်န့ၣ် အိၣ်ဝဲဒၣ်န့ၣ်လီၤ. ဒီးပကမၤလိတၢ်တၢ်ဂ့ၢ်ဖိလွံၢ်ဘီလီၤ. ဒီးတမ့ၢ်တၢ်လၢအထီကီဘၣ်, တမ့ၢ်စ့ၢ်ကီး တၢ်လၢညီနုၢ်ပတနၢ်ဟူတမ့ၢ်ဘၣ်. ပနၢ်ဟူတ့ၢ်လံ, မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤသကိးလိာ်ပသး လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီန့ၣ်လီၤ. ပမ့ၢ်ကွၢ်ဖဲလံာ် 1 မိၤၡ့အဆၢဒိၣ် 1 အဆၢဖိ 31 န့ၣ် အမ့ၢ်ဝဲဒၣ် 1 မိၤၡ့အဆၢဒိၣ် 1 အကတၢၢ်လီၤ. အကတၢၢ်တဆၢန့ၣ်တဲဝဲဒၣ်, ဒီးယွၤကွၢ်အတ့လီၤတၢ်တမံၤလၢ်လၢ်န့ၣ်, ဒီးထံၣ်ဝဲလၢအဂ့ၤမးလီၤ. ဒီးမုၢ်ဟါအိၣ်, ဒီးမုၢ်ဂီၤအိၣ်, မုၢ်ဃုနံၤတနံၤလီၤ. ဒီးပမ့ၢ်ကွၢ်ကဒီးဖဲလံာ် 1 မိၤၡ့အဆၢဒိၣ် 1 အဆၢဖိ 27 န့ၣ်, ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ. တ့လီၤဝဲလၢယွၤအဂီၢ်လီၤ. အဃိဒီးဒ်စီၤပီလူးအဝဲဒၣ်တဲဒီးဒုးသ့ၣ်နီၣ်ထီၣ်က့ၤဝဲဒၣ်အသိးလီၤ. တနံၤညါအံၤပတၢ်အိၣ်မူ, ပတၢ်အိၣ်မူ, ယတမ့ၢ်ယၤဘၣ်, ယတမ့ၢ်ယၤဘၣ်. ခီဖျိလၢခရံာ်ပှ့ၤက့ၤပှၤလၢအသွံၣ်စီဆှံသ့ၣ်တဖၣ်အဃိဒီး ပတၢ်အိၣ်မူန့ၣ် ပတမ့ၢ်ပနီၢ်ကစၢ်ဒၣ်ပဝဲလၢၤဘၣ်. စီၤဒၤဝံးစ့ၢ်ကီးတဲဝဲဒၣ် ပမ့ၢ်အပှၤဂီၢ်မုၢ်ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ပတမ့ၢ်ပတၢ်ဒၣ်ပဝဲဘၣ်. စီၤပီလူးစ့ၢ်ကီးလၢလံာ်စီဆှံအသီတကတြူၢ်န့ၣ် ဆၢတဲကဒီးဝဲဒၣ် တနံၤညါအံၤပတမ့ၢ်ပတၢ်ဘၣ်. ပမ့ၢ်ဒၣ်ခရံာ်အတၢ်လၢခရံာ်အဂီၢ်ကိးဒံနီၢ်ဂၤဒဲးန့ၣ်လီၤ. အဃိဒီးတနံၤညါအံၤ ခရံာ်လၢအဲၣ်ပှၤ လၢဟ့ၣ်လီၤအသးသမူလၢပဂီၢ်, ဒီးအဒိၣ်အါန့ၣ် တနံၤညါအံၤကစၢ်ယွၤ လၢအအဲၣ်ပှၤ တ့လီၤပှၤ, တ့လီၤပှၤဒ်သိးဒီးအက့ၢ်အဂီၤဒၣ်ဝဲလီၤ. ထဲပှၤကညီလီၤ. မ့မ့ၢ်တၢ်ဖိတၢ်လံၤအဂုၤအဂၤသ့ၣ်တဖၣ်တပာ်ဘၣ်. ကစၢ်အကလုၢ်ကထါကွဲးဝဲဒၣ်ရှဲရှဲလဲၣ်လီၤလီၤ. ယွၤတ့လီၤပှၤကညီဒ်အက့ၢ်အဂီၤဒၣ်ဝဲအသိး, မ့မ့ၢ်တၢ်ဖိတၢ်လံၤအဂုၤအဂၤသ့ၣ်တဖၣ်န့ၣ် ပထံၣ်ဘၣ်ပနၢ်ပၢၢ်ဘၣ်လၢတမ့ၢ်ဒ်ကစၢ်ယွၤအက့ၢ်အဂီၤအသိးဘၣ်. တၢ်လၢပှၤကညီန့ၣ်မ့ၢ်တၢ်ဘၣ်တ့ကျါအထီကတၢၢ်လီၤ. ဆီတနံၤညါအံၤ ကစၢ်ယွၤကွၢ်ဝဲဒီးဂ့ၤဘၣ်လၢအဂီၢ်, ဒီးဃံလၤဝဲထဲထဲအံၤညါ ပဝဲသ့ၣ်တဖၣ်လၢပတၢ်အိၣ်ဖျါလၢကစၢ်ယွၤအမဲာ်ညါစ့ၢ်ကီး အလီၢ်အိၣ်လၢပကဘၣ်ပာ်သူၣ်ပာ်သး, ဒီးပဘၣ်သ့ၣ်ညါတခါလၢတနံၤညါအံၤကစၢ်ယွၤစ့ၢ်ကီးလိၣ်ဘၣ်တၢ်လၢပအိၣ်န့ၣ်လီၤ. ပကမၤလိသကိးတၢ်ဂ့ၢ်ဖိ ဖုၣ်ဖုၣ်ဖိလွံၢ်ဘီ, ဒ် လၢ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ်, တနံၤညါအံၤကစၢ်ယွၤလိၣ်ဘၣ် တၢ်မနုၤလၢပအိၣ်လဲၣ်န့ၣ် ကစၢ်ယွၤတ့လီၤပာ်လီၤပှၤန့ၣ်, ဒ်သိးဒီးပဝဲသ့ၣ်တဖၣ် ပကသ့ၣ်ညါကစၢ်ယွၤလီၤတံၢ်လီၤဆဲးအဂီၢ်န့ၣ် ကစၢ်ယွၤလိၣ်ဘၣ်ဝဲဒၣ်န့ၣ်လီၤ. To know God, to know God. ကစၢ်ယွၤတ့လီၤပာ်လီၤပှၤ ဒ်သိးဒီးပကသ့ၣ်ညါယွၤလၢအတ့လီၤပှၤလီၤတံၢ်လီၤဆဲးလၢပတၢ်အိၣ်မူပူၤအဂီၢ်န့ၣ်, ကစၢ်ယွၤလိၣ်ဘၣ်တၢ်ဂ့ၢ်တခါအံၤ လၢနၤယၤပဝဲသ့ၣ်တဖၣ်ပအိၣ်န့ၣ်လီၤ. လံာ်ယိၤဟၣ် အဆၢဒိၣ် 17 အဆၢဖိ 3, လံာ်ယိၤဟၣ်အဆၢဒိၣ် 17 အဆၢဖိ 3 ဖဲန့ၣ်န့ၣ် ပမ့ၢ်ကွၢ် ကစၢ်အကလုၢ်ကထါ တဲဝဲဒၣ်, ဒီးတၢ်မူအထူအယိာ်န့ၣ် မ့ၢ်တၢ်သ့ၣ်ညါနၤ, ယွၤနီၢ်နီၢ်တဂၤဃီ, ဒီးယ့ၣ်ၡူးခရံာ်လၢနမၢလီၤအီၤန့ၣ်လီၤ. တနံၤညါအံၤ ပကဘၣ်သ့ၣ်ညါပကစၢ်ယွၤ, နတသ့ၣ်ညါကစၢ်ယွၤ, နသ့ၣ်ညါတၢ်မူထူယိာ်အကျဲတသ့ဘၣ်. တၢ်တခါအံၤပဘၣ်ပာ်သူၣ်ပာ်သး, ဒီးကစၢ်ယွၤလိၣ်ဘၣ်တၢ်လၢပအိၣ်န့ၣ်လီၤ. ပမ့ၢ်ကွၢ် ပှၤကူၣ်ဘၣ်ကူၣ်သ့, အဝဲသ့ၣ်တဖၣ်အိၣ်ဒီးအတၢ်ကတိၤဒိသ့ၣ်တဖၣ်, လၢအစံးတ့ၢ်တဲတ့ၢ်ဝဲသ့ၣ်တဖၣ်အိၣ်အါမး. အကျါန့ၣ် သရၣ်လၢအမ့ၢ်ဝဲဒၣ် John Milton, John Milton န့ၣ် အဝဲတဲဝဲဒၣ်တၢ်ကတိၤဖိတဘီန့ၣ် တဲဝဲဒၣ်, The end of all learning is to know God. The end of all learning is to know God. လၢဟီၣ်ခိၣ်အံၤ နကဃု, နကမၤလိန့ၢ်တၢ်မၤလိသ့ၣ်တဖၣ်ထဲလဲၣ်ထဲလဲၣ်, ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဃု, ဃုထဲလဲၣ်ထဲလဲၣ်, တနံၤညါအံၤ တၢ်လၢနဘၣ်မၤလိအီၤ တုၤလီၤလၢခံကတၢၢ်, တနံၤညါအံၤ တၢ်လၢနဂ့ၤမၤလိလၢနတၢ်အိၣ်မူပူၤ အန့ၣ်ဒုးမ့ၢ်ဒၣ် နဘၣ်မၤလိဃုသ့ၣ်ညါကစၢ်ယွၤ လၢနတၢ်အိၣ်မူအပူၤန့ၣ်လီၤ. တၢ်အဂုၤအဂၤ နမ့ၢ်တသ့ၣ်ညါဘၣ်ဆၣ်ဘၣ်သ့ၣ်သ့ၣ်ကသ့ဒံး, ဘၣ်ဆၣ်တနံၤညါအံၤ နမ့ၢ်တသ့ၣ်ညါကစၢ်ယွၤလၢနတၢ်အိၣ်မူအပူၤန့ၣ် တသ့လံာ်တက့ၢ်ဘၣ်, တသ့လံာ်တက့ၢ်ဘၣ်. အဃိသတးလၢမဟါကယတဲတဘျီလံ, ယတဲတဘျီလံ. ပတၢ်အိၣ်မူန့ၣ် ဒ်သရၣ်ဖးဒိၣ် Billy Graham တဲဝဲဒၣ်အသိးလီၤ. တဘျီပဆိကမိၣ် လၢပတၢ်အိၣ်မူန့ၣ် ပဆုံးရှုံးတၢ်သ့ၣ်တဖၣ်အါမးလီၤ. ပတူၢ်ဘၣ်တၢ်သ့ၣ်တဖၣ်အါမး, ပတၢ်အိၣ်မူဖျါဒ်သိးဒီးပရှုလီၤ. ဘၣ်ဆၣ် ပသရၣ် Billy Graham ဝဲတဲဝဲဒၣ်, နတၢ်အိၣ်မူန့ၣ် နဟံၣ်ဖိဃီဖိသ့ၣ်တဖၣ်ပာ်တ့ၢ်နၤ, နတၢ်ထူးတၢ်တီၤသ့ၣ်တဖၣ်လီၤမၢ်, ဒီးနတၢ်ဖိတၢ်လံၤသ့ၣ်တဖၣ် လီၤဆူလီၤပလ့ၤအံၤန့ၣ်, အန့ၣ်တမ့ၢ်တၢ်အရှုံးလၢနတၢ်အိၣ်မူအပူၤဘၣ်, တမ့ၢ်တၢ်အရှုံးအဒိၣ်အမုၢ်ဘၣ်, ကြီးမားတဲ့ဆုံးရှုံးမှုမဟုတ်ဘူး. တနံၤညါအံၤ ကြီးမားတဲ့ဆုံးရှုံးမှုလၢနတၢ်အိၣ်မူအပူၤန့ၣ် မ့ၢ်တၢ်မနုၤလဲၣ်န့ၣ်, နတသ့ၣ်ညါကစၢ်ယွၤ ဒီးကစၢ်ယွၤတအိၣ်လၢနတၢ်အိၣ်မူအပူၤန့ၣ်, အန့ၣ်မ့ၢ်ဒၣ် ကြီးမားတဲ့ဆုံးရှုံးမှုလီၤ. တနံၤညါအံၤ ပကလဲၤသကိးတၢ်, ပတသ့ၣ်ညါကစၢ်ယွၤဘၣ်, ပလဲၤဖဲပတၢ် ပမၤဖဲပတၢ်, ကစၢ်ယွၤစ့ၢ်ကီးတပာ်ပာ်လၢပတၢ်အိၣ်မူအပူၤန့ၣ်, အန့ၣ်မ့ၢ်ဝဲဒၣ် တၢ်ရှုံး, တၢ်လီၤမၢ်အဒိၣ်ကတၢၢ်လၢပတၢ်အိၣ်မူအပူၤန့ၣ်လီၤ. အဃိဒီးတၢတဘီ တနံၤညါအံၤ တၢ်ဂ့ၢ်လၢအဒုးသ့ၣ်နီၣ်ထီၣ်က့ၤပှၤ ကစၢ်ယွၤစ့ၢ်ကီးလိၣ်ဘၣ်တၢ်လၢပအိၣ်တၢတမံၤန့ၣ်မ့ၢ်ဝဲဒၣ် ဒ်သိးဒီးပကသ့ၣ်ညါအီၤလီၤတံၢ်လီၤဆဲးအဂီၢ်န့ၣ်လီၤ. ခံမံၤတမံၤ, ခံမံၤတမံၤ, တၢ်ဂ့ၢ်ဖိခံဘီတဘီ, တနံၤညါအံၤကစၢ်ယွၤ လိၣ်ဘၣ်တၢ်လၢပအိၣ်, အတ့လီၤပှၤ, တ့လီၤပှၤ, ဒီးလိၣ်ဘၣ်တၢ်လၢပအိၣ် ခံမံၤတမံၤမ့ၢ်တၢ်မနုၤလဲၣ်, ဒ်သိးဒီးပကအဲၣ်အီၤလီၤ. ဒ်သိးဒီးပကအဲၣ်အီၤ. အဝဲအဲၣ်ဆိပှၤ, အဝဲအဲၣ်ဆိပှၤ, ပမ့ၢ်မ့ၢ်တၢ်မ့ၢ် ပတၢ်မ့ၢ်တၢ်မ့ၢ်အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်ဆၣ် အဝဲဒၣ်မ့ၢ်ကစၢ်လၢအဲၣ်ပှၤလီၤ. အဲၣ်ပှၤ. အဃိသတးန့ၣ်ဒီး ပသရၣ်ဖးဒိၣ်တဂၤ လၢအမံၤမ့ၢ်ဝဲဒၣ် Rick Warren ဒီးမ့ၢ်သရၣ်လၢအကွဲးထုးထီၣ်လံာ်သ့ၣ်တဖၣ် မုာ်ဒိၣ်မး အဝဲကွဲးလံာ်ပဖးအီၤမုာ်, အဝဲတဲဝဲဒၣ် တၢ်လၢကစၢ်ယွၤအတၢ်အဲၣ်န့ၣ် လီၤဂာ်ဒ်သိးဒီး ပီၣ်လဲၣ်, လီၤဂာ်ဒ်သိးဒီး ပကတဲလၢ သမုဒ္ဒရာ သမုဒ္ဒရာ, မ့မ့ၢ်လၢအခီၣ်ထံးဒ်နထံၣ်ဘၣ်, အခီၣ်ထံးနထံၣ်ဘၣ်, ဘၣ်ဆၣ်အကတၢၢ်န့ၣ် တအိၣ်ဘၣ်. အခီပညီန့ၣ် အဲၣ်ဒိးတဲဒ်သိးအဒိန့ၣ် ဒ်သိးပလဲၤဟးလၢကမ်းခြေ ပီၣ်လဲၣ် အခီၣ်ထံးန့ၣ်ပထံၣ်ဘၣ် ကမ်းခြေ ဘၣ်ဆၣ် အကတၢၢ် လၢပကွၢ်အီၤပတထံၣ်ဖျါဘၣ်, ပလဲၤစ့ၢ်ကီးတညီတဘှါဘၣ်. ကစၢ်ယွၤအတၢ်အဲၣ်န့ၣ် သရၣ်ဖးဒိၣ် Rick Warren တဲဝဲဒၣ်လီၤဂာ်ဒ်န့ၣ်, လီၤဂာ်ဒ်န့ၣ်န့ၣ်လီၤ. အဲၣ်ဒိးတဲဝဲဒၣ်လၢ တနံၤညါအံၤ ပဝဲသ့ၣ်တဖၣ် ဖဲပဆီတလဲပတၢ်အိၣ်မူ ပကဲထီၣ်က့ၤပှၤအသီတဂၤ လၢခရံာ်အတၢ်အိၣ်ဖှိၣ်အသးကံၢ်ပူၤန့ၣ် ပပလၢၢ်ဘၣ်ကစၢ်, ပစးထီၣ်ပလၢၢ်ဘၣ်ကစၢ်ယွၤအတၢ်အဲၣ်သ့ၣ်တဖၣ် တဆီဘၣ်တဆီ တဆီဘၣ်တဆီ, ဒီးကစၢ်ယွၤအတၢ်အဲၣ်လၢပပလၢၢ်ဘၣ်တခါအံၤန့ၣ် အကတၢၢ်ကတၢၢ်တအိၣ်ဝဲဘၣ်. စီၤမ့ၢ်ကစၢ်လၢအဲၣ်ဆိပှၤ လၢပတၢ်အိၣ်မူအပူၤ, ဒီးအဝဲစ့ၢ်ကီး တနံၤညါအံၤ တ့လီၤပှၤလၢပကအဲၣ်ကွံပကစၢ်ဒၣ်ဝဲန့ၣ်လီၤ. ဖဲပမ့ၢ်နုာ်လီၤသကိးလၢဘူၣ်သ့ၣ်နီၣ်စီဆှံ ပဖးပရူးသကိးတၢ်အိၣ်ဖှိၣ်အတၢ်အၢၣ်လီၤအီလီၤအထံၣ် 10 အကျါလၢအဆိကတၢၢ် တချုးလၢပအၢၣ်လီၤဒ်နီၣ်ဂံၢ် 1 န့ၣ်, တနံၤညါအံၤ ကစၢ်အကလုၢ်ကထါသိၣ်လိပှၤ, သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်လီၤ. ပအဲၣ်ကစၢ်ယွၤစံးတၢ်န့ၣ် မ့ၢ်ဒၣ်တၢ်ယိယိဖိလီၤ. ပတိၢ်န့ၢ်အတၢ်မၤလိာ်, အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်လၢအတဲပှၤ, သိၣ်ပှၤ, ကတိၤတၢ်ဒီးပှၤ, ခီဖျိပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်, ခီဖျိပှၤလၢအဘၣ်ထွဲဒီးပှၤသ့ၣ်တဖၣ်, ဒီးခီဖျိယွၤအသးမုၢ်စီဆှံ နဲၣ်ပှၤလၢပတၢ်အိၣ်မူ, မ့ၢ်ပဒိကနၣ်အီၤ, ပမူထွဲမၤထွဲအီၤအဃိန့ၣ်, တနံၤညါမ့ၢ်တၢ်တခါလၢပပာ်ဖျါဒီးပတၢ်အဲၣ်ကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. တၢ်ဂ့ၢ်သၢခါတခါ, တၢ်ဂ့ၢ်ဖိသၢခါတခါန့ၣ်, တနံၤညါအံၤကစၢ်ယွၤတ့လီၤပှၤ, ဒီးကစၢ်ယွၤလိၣ်ဘၣ်တၢ်အသီတခါလၢပဝဲအိၣ်န့ၣ်မ့ၢ်တၢ်မနုၤလဲၣ်. ဒ်သိးဒီးပကမၤလၤကပီၤအီၤအဂီၢ်လီၤ. ဒ်သိးဒီးပကမၤလၤကပီၤအီၤလီၤ. တနံၤညါအံၤ ပမ့ၢ်စံးအၢစံးသီ စံးကတိၤကမၣ်ဘၣ်ကစၢ်ယွၤန့ၣ်, ကစၢ်ယွၤတဘၣ်အသးဘၣ်. ဘၣ်ဆၣ် ပမ့ၢ်မ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤကစၢ်ယွၤ လၢပတၢ်အိၣ်မူအပူၤန့ၣ် မ့ၢ်တၢ်တခါလၢအဘၣ်ကစၢ်ယွၤအသးန့ၣ်လီၤ. ပကွၢ်ဖဲလံာ်တၢ်လီၣ်ဖျါအဆၢဒိၣ် 4 အဆၢဖိ 11, လံာ်တၢ်လီၣ်ဖျါအဆၢဒိၣ် 4 အဆၢဖိ 11 န့ၣ်, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ကွဲးဒီးဒုးသ့ၣ်နီၣ်ထီၣ်က့ၤပှၤဒ်အံၤန့ၣ်လီၤ. ယွၤပကစၢ်ဧၢ, နဂ့ၢ်ဒိၣ်န့ၢ်တၢ်လၤကပီၤ, ဒီးတၢ်ယူးတၢ်ယီၣ်, ဒီးတၢ်စိတၢ်ကမီၤလီၤ. အဂ့ၢ်ဒ်အံၤ, နတ့လီၤတၢ်ခဲလၢာ်, ဒီးမ့ၢ်နသးအိၣ်ဒီးကဲထီၣ်ဝဲ, ဒီးဘၣ်တၢ်တ့လီၤအီၤလီၤ. မ့ၢ်နသးအိၣ်ဒီးကဲထီၣ်ဝဲ, ဒီးဘၣ်တၢ်တ့လီၤအီၤလီၤ. ထဲကစၢ်ယွၤအသးအိၣ်န့ၣ် ခဲလၢာ်ခဲဆ့ကဲထီၣ်လိၣ်ထီၣ်ဝဲဒၣ်လီၤ. ဒီးဖဲပထံၣ်ဘၣ်လၢ ယွၤန့ၣ် ဂ့ၢ်ဒိၣ်န့ၢ်တၢ်လၤကပီၤ, ဒီးတၢ်ယူးတၢ်ယီၣ် ဒီးတၢ်စိတၢ်ကမီၤလီၤ. တနံၤအံၤကစၢ်လၢပဘါအီၤတဂၤအံၤန့ၣ် ပဘၣ်မူမၤလၤကပီၤအီၤလၢပတၢ်သေတၢ်လၢ်လၢကစၢ်ဟ့ၣ်န့ၢ်သါပှၤတဂၤတဂၤဒၣ်ဝဲစုာ်စုာ်န့ၣ်လီၤ. ပအိၣ်ဒီးပှၤတနီၤ လၢအဝဲသ့ၣ်စံးကတိၤရၤလီၤကစၢ်အကလုၢ်ကထါကသ့ဒိၣ်မး, အဝဲသ့ၣ်တဖၣ်စ့ၢ်ကီးမ့ၢ်ပှၤသ့ၣ်တဖၣ်လၢမူမၤလၤကပီၤတ့ၢ်လံကစၢ်ယွၤအဂ့ၤကတၢၢ်. နၤယၤပဝဲသ့ၣ်တဖၣ်အီၤ ပမၤတၢ်မနုၤသ့ လၢပကမၤလၤကပီၤကစၢ်ယွၤလဲၣ်. လၢတၢ်မၤအဆံးဖိတမံၤဒၣ်လဲာ် ပမၤမ့ၢ်သ့ဒီးပမၤအဂ့ၤကတၢၢ်န့ၣ် အအံၤမ့ၢ်တၢ်တခါလၢပပာ်ဖျါထီၣ်ဝဲဒၣ် ကစၢ်ယွၤအလၤကပီၤလၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ် ပဘၣ်ပာ်သူၣ်ပာ်သးတခါလၢပတၢ်အိၣ်မူအပူၤ တနံၤညါအံၤ ပကဘၣ်ပျံၤကစၢ်ယွၤ. ယသ့ၣ်နီၣ်ထီၣ်က့ၤ ပှၤကွဲးလံာ်တဂၤအတဲဝဲဒၣ် ဟီၣ်ခိၣ်အံၤန့ၣ် ပကဘၣ်ပျံၤတၢ်အိၣ်လီၤခံမံၤလီၤ. တၢတခါန့ၣ် ပကဘၣ်ပျံၤကစၢ်ယွၤ, ခံခါတခါန့ၣ် ပကဘၣ်ပျံၤပှၤလၢအတပျံၤကစၢ်ယွၤသ့ၣ်တဖၣ်. ပကဘၣ်ပျံၤကစၢ်ယွၤ, ခံခါတခါန့ၣ် ပကဘၣ်ပျံၤပှၤလၢအတပျံၤကစၢ်ယွၤသ့ၣ်တဖၣ်. အဝဲသ့ၣ်တဖၣ်ကွဲန့ၢ်လွဲန့ၢ် မၤဟးဂီၤပတၢ်အိၣ်မူသ့ဝဲဒၣ်ညီဒိၣ်မးအဃိန့ၣ်လီၤ. အဃိဒီး ပကဘၣ်ပျံၤကစၢ်ယွၤ, ဒီးတုၤနပျံၤကစၢ်ယွၤ ဒီးနအိၣ်မူအဃိန့ၣ် တနံၤညါအံၤ မ့ၢ်တၢ်တခါလၢနပာ်ဖျါထီၣ်ကစၢ်ယွၤအလၤကပီၤလီၤ. ဒီးတကးဒံးဘၣ် တနံၤညါအံၤ ပျံၤကစၢ်ယွၤ ဒီးပတိၢ်န့ၢ်အတၢ်မၤလိာ်သ့ၣ်တဖၣ် ပအိၣ်မူသကိး လၢတၢ်အဲၣ်တၢ်ကွံ လၢတၢ်နၢ်ပၢၢ်လိာ်သးသ့ၣ်တဖၣ် ပအိၣ်မူသကိးလၢတၢ်ဆီၣ်လီၤသးအဃိန့ၣ်, တနံၤညါအံၤ ကမ့ၢ်ဝဲဒၣ်တၢ်တခါ လၢကပာ်ဖျါထီၣ်ကစၢ်ယွၤအလၤကပီၤ တကးဒံးဘၣ် ဒ်လံာ်စီဆှံတဲဝဲအသိး ခီဖျိလၢသုအိၣ်ဒီးတၢ်အ့ၣ်လိာ်ကွံလိာ်သုသး ပပျံၤကစၢ်ယွၤအဃိန့ၣ် ပဝဲတဂၤဒီးတဂၤ ပအိၣ်ဒီးတၢ်အဲၣ်တၢ်ကွံလိာ်သကိးပသးဃူဃူဖိးဖိး အဃိန့ၣ်ဒီးတနံၤအံၤ ပှၤအါဂၤကသ့ၣ်ညါလၢပမ့ၢ်ဝဲဒၣ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ခဲအံၤလၢ ပဆံးဆံးခါန့ၣ် ပအိၣ်ဒီးပဒီပုၢ်ဝဲၢ်ဃုဂၤ, မုၢ်နၤခီ လီမံသီၣ်တၢ်မံသီၣ်, မ့တမ့ၢ်ဒီးပှၤမ့ၢ်တဲပှၤလၢပှၤသုးဖိသ့ၣ်တဖၣ် ဟးလၢကျဲဖီခိၣ်, ပဒီပုၢ်ဝဲၢ်ဃုဂၤ ပဖီၣ်ဃူလိာ်ဃာ်ပသး ပဖီၣ်လိာ်ပစု ပပျံၤတၢ်, ပအိၣ်သကိးလၢတၢ်အဲၣ်တၢ်ကွံ ပအိၣ်ဃိနီၤ ပအိၣ်သကိး တဂၤဒီးတဂၤလၢတၢ်အဲၣ်တၢ်ကွံအပူၤ, တနံၤညါအံၤ ယနာ်သပှၢ်ကတၢၢ် လၢပမ့ၢ်ပျံၤကစၢ်ယွၤနီၢ်နီၢ်န့ၣ် တနံၤညါအံၤ ပကဃု ဖိးစယၤ ပကတဲလဲၣ် ပကတဃုတဖိးစယၤအကြောင်းန့ၣ်တအိၣ်ဘၣ်. ပမ့ၢ်ပျံၤကစၢ်ယွၤနီၢ်နီၢ်န့ၣ် ပကအိၣ်ပှဲၤဒီးတၢ်ဃူတၢ်ဖိး တၢ်အဲၣ်တၢ်ကွံလိာ်သကိးပသး လၢပကလဲၤတၢ် ဒီးပကမူဒီးမၤလၤကပီၤသကိးကစၢ်ယွၤအဂီၢ်န့ၣ်လီၤ. အအံၤမ့ၢ်ဝဲဒၣ်တၢ်ဂ့ၢ်ဖိသၢခါတခါန့ၣ်လီၤ. ဒီးတၢ်ဂ့ၢ်အကတၢၢ်တခါလီၤ. လွံၢ်ခါတခါန့ၣ် တနံၤညါအံၤ ကစၢ်ယွၤတ့လီၤပှၤ ဒီးကစၢ်ယွၤလိၣ်တၢ်တခါ လၢအမ့ၢ်ဝဲဒၣ် ပကအိၣ်ဒီးတၢ်သးခုလၢအပူၤထီဘိတဘိယူၢ်ဃီန့ၣ်လီၤ. တမ့ၢ်လၢ ပကတဲဒ်လဲၣ် complain အတၢ်အိၣ်မူဘၣ်. တနံၤညါအံၤ မ်ကမ့ၢ်ဝဲဒၣ် praise အတၢ်အိၣ်မူ. ယအဲၣ်ဒိးတဲလၢ တမ့ၢ်လၢပကပာ်ဒ့ၣ်ပာ်ကမၣ်ကစၢ်ယွၤ ဒီးပကစံးအၢစံးသီကစၢ်ယွၤ ပကတဲကစၢ်ယွၤ တၢ်ဂ့ၢ်တခါတခါတမ့ၢ်ဒ်န့ၣ်လၢပတၢ် praise အတၢ်အိၣ်မူလၢပကစံးထီၣ်ပတြၢၤကစၢ်ယွၤ တၢ်အိၣ်သးတၢ်မၤသးသ့ၣ်တဖၣ် ပဘၣ်ယိၣ်ပပျံၤတၢ်ကိးဂၤဒဲးလီၤ. ဘၣ်ဆၣ် လၢတၢ်သ့ၣ်တဖၣ်အံၤအဖီခိၣ် ပထုးထီဒီးပယိၣ်တပျၢ်တသ့တန့ၢ်ဘၣ်. ပှၤမၤစၢၤပှၤသ့န့ၣ်မ့ၢ်ဒၣ် ဒ်မ့ၢ်ကပသးဝံၣ် ထါသးဝံၣ်အသိးန့ၣ်လီၤ. I must tell Jesus. ပဘၣ်တဲဒၣ်ပကစၢ်ယွၤလီၤ. နဟးတဲပှၤကညီ ပှၤကညီစ့ၢ်ကီး မ့ၢ်ပှၤလၢအဂံၢ်စၢ်ဘါစၢ် နကတဲပှၤကညီန့ၣ် တလၢတပှဲၤဘၣ်. နဘၣ်တဲဒၣ်ကစၢ်ခရံာ် မ့ၢ်ကစၢ်လၢအမၤစၢၤပှၤ လၢပတၢ်အိၣ်မူပူၤထီဘိတဘိယူၢ်ဃီအဃိန့ၣ်လီၤ. အဃိဒီး တၢ်ဂ့ၢ်ဖိလွံၢ်ဘီတဘီန့ၣ် တဲဝဲဒၣ်လၢ ပကဘၣ်သးခုဒၣ်လၢ ပကစၢ်အပူၤ ထီဘိတဘိယူၢ်ဃီန့ၣ်လီၤ. ပထံၣ်ဘၣ်ဖဲ စီၤဒၤဝံး အဝဲဒၣ် လၢလံာ်ထါစံးထီၣ် 16 ပမ့ၢ်ကွၢ်ဖဲ 5 တုၤလၢ 11 န့ၣ် အဝဲဒၣ်သ့ၣ်ညါဝဲဒၣ်ကစၢ်ယွၤအတၢ်အဲၣ်အီၤ, ကစၢ်ယွၤအတၢ်မၤဂ့ၤအီၤသ့ၣ်တဖၣ်, ဒီးလၢ 11 အကတၢၢ်တဆၢန့ၣ်တဲဒၣ်, နကဘိးဘၣ်သ့ၣ်ညါယၤလၢတၢ်မူအကျဲလီၤ. တၢ်သူၣ်ခုသးခု လၢထီၣ်ပှဲၤထီၣ်ဝဲလၢနမဲာ်ညါ, တၢ်အမုာ်အိၣ်လၢနစုထွဲ လီၤထူလီၤယိာ်လီၤ. တၢ်အမုာ်ဒ်န့ၣ် ဘၣ်သ့ၣ်သ့ၣ် ကအိၣ်လၢ တၢ်လၢ ပထံၣ်အီၤသ့ ပတထံၣ်အီၤသ့သ့ၣ်တဖၣ်, ဘၣ်ဆၣ်သနာ်က့ တနံၤညါ တၢ်မုာ်နီၢ်နီၢ်ဒ်န့ၣ် အိၣ်ဒၣ်လၢကစၢ်ယွၤအပူၤ, ဒီးမ့ၢ်တၢ်မုာ် လၢလီၤထူလီၤယိာ်လၢတဟးဂူာ်ဟးဂီၤနီတဘျီဘၣ်, လၢတနံၤညါအံၤ ပကမၤန့ၢ်အီၤန့ၣ်လီၤ. အဃိဒီး မ်ပကမ့ၢ်ပှၤသ့ၣ်တဖၣ် လၢ သူၣ်ခုသးခုသူၣ်ဖှံသးညီ လၢပကစၢ်အပူၤထီဘိတဘိယူၢ်ဃီန့ၣ်တက့ၢ်. တၢ်တခါအံၤစ့ၢ်ကီး မ့ၢ်ကစၢ်အတၢ်လိၣ်ဘၣ်ဆူနၤယၤ ပဝဲသ့ၣ်တဖၣ်အအိၣ်န့ၣ်လီၤ. ကစၢ်ယွၤ တအဲၣ်ဒိးထံၣ်ပဝဲသ့ၣ်တဖၣ် လၢပကဂုာ်ကစွါ, တအဲၣ်ဒိးထံၣ်ပဝဲသ့ၣ်တဖၣ် လၢပက complain ထီၣ်က့ၤအီၤ, ကစၢ်တအဲၣ်ဒိးထံၣ်ပဝဲသ့ၣ်တဖၣ် လၢပကအိၣ်ဒီး တနံၤညါအံၤ တၢ်ဖှီၣ်တၢ်ယၢၤသ့ၣ်တဖၣ် လၢပတၢ်အိၣ်မူအပူၤဘၣ်. ပတၢ်အိၣ်မူအပူၤဘၣ်. တနံၤညါအံၤ ကစၢ်ယွၤဆၢထံၣ်ပဝဲသ့ၣ်တဖၣ်, ကစၢ်လိၣ်ဘၣ် လၢပကသူၣ်ဖှံသးညီ ဒီးသူၣ်ခုသးခု လၢအဝဲဒၣ်အပူၤ ဒ်မ့ၢ်ကစၢ်လၢအတ့လီၤပာ်လီၤပှၤတဂၤအသိးန့ၣ်လီၤ. တၢ်ဂ့ၢ်ဖိမ့ၢ်ဒၣ်လွံၢ်ဘီလီၤ. တၢတဘီ, ကစၢ်ယွၤတ့လီၤနၤ, ကစၢ်ယွၤလိၣ်ဘၣ်တၢ်လၢနအိၣ်န့ၣ်မ့ၢ်တၢ်မနုၤလဲၣ်န့ၣ်, ကစၢ်ယွၤလိၣ်ဘၣ်ဒ်သိးဒီးနကသ့ၣ်ညါအီၤလီၤတံၢ်လီၤဆဲး. ခံဘီတဘီန့ၣ် ကစၢ်လိၣ်ဘၣ်ဒ်သိးဒီး နကအဲၣ်အီၤလၢနတၢ်အိၣ်မူအပူၤ, ဒီးသၢဘီတဘီန့ၣ် တနံၤအံၤကစၢ်ယွၤလိၣ်ဘၣ် ဒ်သိးဒီးပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ မၤလၤကပီၤအီၤ လၢပတၢ်အိၣ်မူပူၤ ဒီးအကတၢၢ်တဘီန့ၣ် ဒ်သိးဒီးပကမ့ၢ်ဖိသ့ၣ်တဖၣ် လၢသူၣ်ဖှံသးညီလၢ ကစၢ်အပူၤထီဘိတဘိယူၢ်ဃီအဂီၢ်န့ၣ်လီၤ. ကစၢ်ယွၤဆိၣ်ဂ့ၤက့ၤ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဂၤဒဲး, ပဃ့တၢ်လၢကစၢ်ယွၤအိၣ်ဒုးမ့ၢ်, ဘၣ်ဆၣ်တနံၤညါပကဆိကမိၣ်သကိး လၢကစၢ်ယွၤဃ့ပှၤ ကစၢ်ယွၤလိၣ်ဘၣ်တၢ်လၢပအိၣ်အဂီၢ် မူမၤအဂ့ၤကတၢၢ် လၢပတၢ်အိၣ်မူအပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပဝဲၢ်ခွါလၢအဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ဒီးပနာ်သပှၢ်ကတၢၢ် ကဲထီၣ်မးသးတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. လၢတၢ်ဆီၣ်ထွဲတၢ်ကစီၣ်အဂီၢ်န့ၣ်ဒီး ပကနၢ်ဟူဘၣ်တၢ်သးဝံၣ်လၢပဝဲပၢ်သ့ၣ်တဖၣ် လၢပပၢ်သရၣ်သးဒ့အတၢ်ကွဲးထုးထီၣ်န့ၢ်ပှၤ သးခုလၢကစၢ်အပူၤတဘိယူၢ်ဃီနီၤ, တၢ်သးဝံၣ်ဖိအံၤစ့ၢ်ကီးန့ၣ်လီၤ. စံးဘျုးဘၣ်က့ၤပၢ်ကိးဒံးနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဒီးဒိးအါပစံးဘျုးက့ၤကစၢ်ယွၤ လၢမုၢ်ထူၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ လၢပဝဲပၢ်သ့ၣ်တဖၣ်လၢတၢ်မၤသကိးတၢ် တၢ်ခဲလၢာ်ခဲဆ့ လဲၤသးအဂ့ၢ်အဂီၢ်မၤဘျီးဘၣ်ဒါ, ဒီးပဝဲၢ်ခွါလၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ပစံးဘျုးဘၣ်က့ၤအီၤဒိၣ်မး, ဒီးတၢ်သးခုကစီၣ်တၢ်ဖံးတၢ်မၤ လၢတၢ်တီခိၣ်ရိၣ်မဲလၢသူၣ်ဘီၣ်သးစၢ် လၢတၢ်အိၣ်ဖှိၣ်တၢ်ဖံးတၢ်မၤတၢ်ခဲလၢာ်အဖီခိၣ်န့ၣ်ဒီး ကစၢ်ယွၤကဒုးကူၣ်သ့နဲၣ်ကျဲ ဟ့ၣ်ဂံၢ်ဟ့ၣ်ဘါအဝဲ ဒီးဟံၣ်ဖိဃီဖိမ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပဝဲပၢ်သ့ၣ်တဖၣ်အဂီၢ်လီၤလီၤဆီဆီ ပှၤလၢကဘါထုကဖၣ် မ့ၢ်ဝဲဒၣ်ပပၢ်သရၣ်ဒၣ်မုၢ်ဒံလီၤ. လီၤဆီဒၣ်တၢ်ပဝဲပၢ်သ့ၣ်တဖၣ် လၢအိၣ်ဒီးနီၢ်ခိတၢ်ဂံၢ်ဆံးဘါစၢ် လၢတၢ်ဆူးတၢ်ဆါတၢ်မၤတံာ်တာ်သ့ၣ်တဖၣ် ဒီးလၢလဲၤတတုၤက့ၤတတုၤသ့ၣ်တဖၣ်အိၣ်ဝဲဒၣ် အဃိဒီးပကသ့ၣ်နီၣ်ထီၣ်ဘၣ်က့ၤ ပၢ်သ့ၣ်တဖၣ် တနီၤလၢအိၣ်လၢတၢ်ဖံးတၢ်မၤ လၢဆီၣ်ကရၢၢ်ပူၤမ့ၢ်ဂ့ၤ, လၢသ့ၣ်ပှၢ်ကဆီကျါ ဘၣ်အိၣ်ယံၤဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးဘၣ်ဖံးသကိးမၤသကိးတၢ် လၢတၢ်လီၢ်ယံၤ, ဒီးတၢ်အိၣ်သးအိၣ်ဝဲဒၣ်ကလုာ်ကလုာ်မျိုးမျိုး, တနီၤပၢ်သ့ၣ်တဖၣ်ဘၣ်မၤတၢ်လၢကလုာ်ဒူၣ်သ့ၣ်တဖၣ်အကျါ ဒီးတၢ်ဖီၣ်တၢ်စုကဝဲၤတၢ်ခဲလၢာ်အံၤအဖီခိၣ်န့ၣ်ဒီး ဘၣ်လဲၤတၢ်သ့သ့ဘၣ်ဘၣ်အဖီခိၣ်န့ၣ်ဒီး ပပၢ်သရၣ်ကသ့ၣ်နီၣ်ထီၣ်ဘါထုကဖၣ် ဒီးတနီၤပပၢ်သ့ၣ်တဖၣ် လၢအိၣ်ဒၣ်ဒ်အသးဒၣ်ဝဲ လဲၤဒၣ်ဒ်အကျဲဒၣ်ဝဲအိၣ်ဒံးတနီၤ, အဃိဒီးပကသ့ၣ်နီၣ်ထီၣ်ဘါထုကဖၣ်ဘၣ်ပၢ် ဒ်န့ၣ်တကလုာ် လၢကသ့ၣ်နီၣ်ထီၣ်လီၤဘၣ်က့ၤ အတၢ်အိၣ်မူအတၢ်မ့ၢ်တၢ်, ဒီးကဟဲက့ၤဘၣ်လၢကစၢ်အဂီၢ်ထံးမဲာ်ညါ ဒီးကမၤသကိးဘၣ် ကမၤလၤကပီၤသကိးဘၣ်ကစၢ်ယွၤဃုာ်ဒီးပဝဲပၢ်သ့ၣ်တဖၣ် မ့ၢ်ပတၢ်ဆၢမုၢ်လၢ်ဒီးသ့ၣ်နီၣ်ထီၣ်ဘါထုကဖၣ် စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ပတၢ်ပာ်ဖျါဝဲဒၣ် လၢပတၢ်ထုကဖၣ်အဃိဒီး ပကသးဝံၣ်ဝဲဒၣ် တၢ်ထုကဖၣ်အဆၢကတီၢ်တၢ်သးဝံၣ်ထဲတဆၢမ့ၢ်ဝံၤန့ၣ်ဒီး ပပၢ်သရၣ်ဒၢမုၢ်ဒံကဘါထုကဖၣ် မ့ၢ်ဝံၤန့ၣ် ပကဆီၣ်ထွဲက့ၤလၢဒိကနၣ်စၢ်စ့ၢ်ကီးန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. လုၢ်ထီၣ်လီၤယၤ လၢယွၤမ့ၢ် မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤလီၤ, ဒ်သိးက တၢ်လ့ပစီ ယမုၢ်လၢ်တၢ် မ့ၢ်တၢ် တၢ်ထုကဖၣ်ဆၢကတီၢ်. ပကကွၢ်ထီၣ်သကိး တၢ်သးကညီၤဆူကစၢ်ယွၤလၢအအိၣ်ဒီးပှၤအအိၣ် လီၤလီၤဆီဆီလၢခရံာ်တၢ်အိၣ်ဖှိၣ်တဖုအံၤ အတၢ်အိၣ်ဖှိၣ်ဖိလၢအမ့ၢ်ပၢ်ကိးဂၤဒဲးအဂီၢ်, ဒီးပၢ်လၢအဘူၣ်သကိးဘါသကိးတၢ်ဒီးပှၤ လၢဆဲးကျိးန့ၢ်တီၢ်အပူၤလၢတၢ်လီၢ်ကိးတီၤဒဲးသ့ၣ်တဖၣ်အဂီၢ်န့ၣ်တက့ၢ်. တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, အခဲအံၤနအိၣ်ဒီးပှၤ, ပမ့ၢ်အိၣ်လၢတၢ်လီၢ်ဖဲလဲၣ်ဘၣ်ဆၣ်, နမ့ၢ်ကစၢ်လၢအအိၣ်ဒီးပှၤ, အဂ့ၢ်ဒ်အံၤ, မ့ၢ်လၢပလီၤတူာ်လိာ် ကစၢ်ယ့ၣ်ၡူးခရံာ်ဒ်အမ့ၢ် တၢ်အုၣ်က့ၤခီၣ်က့ၤအကစၢ်ဝံၤအလီၢ်ခံန့ၣ်, တဆၢကတီၢ်ဃီဒီးအစိၤစိၤဃၣ်ဃၣ်န့ၣ် နမ့ၢ်ကစၢ်လၢအအိၣ်ဒီးပှၤ ခီဖျိလၢသးစီဆှံ ဒ်သိးကမၤစၢၤဝဲဒၣ် ကယဲၢ်မ့ၢ်ပတၢ်ကီတၢ်ခဲသ့ၣ်တဖၣ်အဂီၢ်အဃိဒီး သးခုဒိၣ်မး. ဘၣ်ဆၣ်သနာ်က့ဒီး ခဲကနံၣ်အံၤ ပမ့ၢ်အိၣ်လၢသရိာ်စိမိပူၤဒၣ်လဲာ်, ပမ့ၢ်အိၣ်လၢဆဲးကျိးန့ၢ်တအိၣ်ဒီးဘါသကိးတၢ်ဒၣ်လဲာ်, တၢ်အိၣ်မူအတကဆှီမ့ၢ်အိၣ်တဆံးဆံးဖိဒၣ်လဲာ်န့ၣ်, နအဲၣ်ဒိးမၤစၢၤပှၤဘၣ်ဆၣ်, နမၤစၢၤသ့ဘၣ်ဆၣ်, နကမၤစၢၤအီၤဒုး အခွဲးအယာ်တအိၣ်ဘၣ်န့ၣ် ပနၢ်ပၢၢ်ပှဲၤလီၤ. အဃိဒီး ခဲကနံၣ်အံၤ ပၢ်ကိးဒံကိးနီၢ်ဂၤဒဲးလၢ အနၢ်ဟူ တၢ်ဘူၣ်ထီၣ်ဘါထီၣ်တဘျီညါအံၤအကလုၢ်, အိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, အိၣ်လၢဆဲးကျိးန့ၢ်တအိၣ်တၢ်လီၢ်ဖဲလဲၣ်တတီၤမ့ၢ်ဂ့ၤ, ကတီၢ်နၣ်ရံၣ်အံၤ ပကကွၢ်ကဒါက့ၤပတၢ်အိၣ်မူ အဘူးကတၢၢ်တနံၤညါအံၤလၢဆၢကတီၢ်နၣ်ရံၣ်, မနၤကၢၣ်တၢ်အိၣ်မူ မ့ၢ်ပကတိၤဘၣ်တၢ်ဆူၣ်ဆူၣ်ကိၢ်ကိၢ်လၢပဖိ ပမါသ့ၣ်တဖၣ်အဖီခိၣ်ဧါ, လၢပတၢ်ကတိၤဃိဒီး ပဖိပမါ အသးခုတကဲလၢၤသ့ၣ်တဖၣ်အိၣ်ဧါ, ပကကွၢ်ကဒါက့ၤ, မ့ၢ်အိၣ်ဒီးခၢၣ်စးယဃ့ပျၢ်လီၤပၢ်ဧၢ, ပျၢ်ကလီကွံာ်ဘၣ် တၢ်ဒ်သိးအံၤသ့ၣ်တဖၣ်, ဒီးဆူမဲာ်ညါ ပသုတမ့ၢ်ပှၤသ့ၣ်တဖၣ်လၢ တၢ်ကတိၤအဆူၣ်အကိၢ်လၢဟံၣ်ဖိဃီဖိအဂီၢ်တဂ့ၤ, မ့ၢ်ပလိၣ်ဘၣ်သးစီဆှံကထီဘိထီဘိ ကဒုးပလီၢ်ပှၤဒီး ကသိၣ်ပှၤတုၤဒၣ်လဲာ် ပမၤက့ၤတၢ်ဒ်ဆါသုတမုာ်တဂ့ၤအဂီၢ်, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤလီၤ. ဒီးပၢ်တနီၤနီၤဒုး အိၣ်ဝဲဒၣ်လၢဟံၣ်တမုာ်စ့ၢ်ကီးဘၣ်. ခီဖျိလၢ အဝဲတခီဂ့ၤဘၣ်ဆၣ်ဒီး ဖိမါတခီစ့ၢ်ကီး တထံၣ်တၢ်ဂ့ၤနီတတီၤဘၣ်ဒီး မ့ၢ်သ့အဲၣ်ဒိးလဲၤဝဲဒၣ်လၢတၢ်လီၢ်အယံၤစ့ၢ်ကီးအိၣ်ဝဲလီၤ. ဘၣ်ဆၣ်ဒ်လဲၣ်ဒ်လဲၣ်ပၢ်ဧၢ, တၢ်ခွဲးတၢ်ယာ်မ့ၢ်အိၣ်လၢပအိၣ်သကိးဒ်မ့ၢ်အဂ့ၤကတၢၢ်လီၤ. ဟံၣ်ဖိဃီဖိတဒူၣ်မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်တဖု လၢဟီၣ်ခိၣ်လီၤ. ပၢ်မ့ၢ်ဝဲဒၣ် တၢ်အိၣ်ဖှိၣ်သရၣ်ခၢၣ်စးလၢကစၢ်ခရံာ်ကတဲာ်ကတီၤဃာ်အဃိဒီး ပမ့ၢ်အိၣ်လၢတၢ်လီၢ်ဖဲလဲၣ်ဘၣ်ဆၣ် ပကဆိကမိၣ်က့ၤ ဒီးပျၢ်ကလီကွံာ်စ့ၢ်ကီး ပတၢ်ဂံၢ်စၢ်ဘါစၢ်ဘၣ်စ့ၢ်ကီး အဘူးကတၢၢ်လီၤ. ပမါဃ့ပှၤတၢ်ဒီးပဟ့ၣ်အီၤတန့ၢ်အဃိဒီးမ့ၢ်ပကလးဘၣ်ဝဲ, ပဖိဃ့ပှၤတၢ်တမံၤမံၤဒီးပဟ့ၣ်အီၤတန့ၢ်အဃိပကလးဘၣ်. တဘျီတဘျီဒ်ပတၢ်တအိၣ်အဃိဒီး ပၢ်ဒ်အဲၣ်ဒိးဟ့ၣ်တၢ်လၢဖိဒီးမါကိးဂၤဒဲးဒ်မ့ၢ်ဝဲဒၣ်န့ဆၢၣ်တခါလီၤ. ဘၣ်ဆၣ်တၢ်တလၢပှဲၤဒီးပှၤအကတီၢ် ပဖိဃ့ပမါဃ့တၢ်ဒီး ပကလးဘၣ်အီၤသ့အိၣ်ဝဲအကတီၢ်အိၣ်လီၤပၢ်ဧၢ. ပမ့ၢ်မၤတ့ၢ်တၢ်ဒ်အံၤသ့ၣ်တဖၣ်စ့ၢ်ကီး ပျၢ်ကလီကွံာ်ဘၣ်ပှၤစ့ၢ်ကီးတက့ၢ်. တခီတဘျီစ့ၢ်ကီး ပဖိပမါကတဲာ်ကတီၤန့ၢ်ပှၤတၢ်အီၣ်တၢ်အီဒီး ပတအီၣ်လၢၤဘၣ်. ပလဲၤအီၣ်လၢတၢ်လီၢ်အဂၤအဃိဒီး ပမၤသူၣ်တမုာ်သးတမုာ်ဘၣ် ပဖိပမါသ့ၣ်တဖၣ်အိၣ်ဝဲသ့စ့ၢ်ကီးလီၤ. တၢ်ဒ်သိးအံၤသ့ၣ်တဖၣ်စ့ၢ်ကီး ပျၢ်ကလီကွံာ်အီၤတၢ်ဂံၢ်စၢ်ဘါစၢ် ဒီးဟံၣ်ဖိဃီဖိတနီၤ ဖိဒီးမါဆၢဝဲဒၣ်လၢပၢ်အံၤ ကတီခိၣ်ရိၣ်မဲဒီးဃ့ဘါထုကဖၣ်တၢ်လၢဟံၣ်ခိၣ် ဒ်အမ့ၢ်ဟံၣ်ခိၣ်တဂၤအသိး ဟံၣ်တၢ်အိၣ်ဖှိၣ်သရၣ်တဂၤအသိးလီၤ. ဘၣ်ဆၣ်ပၢ်အံၤ ပၢ်တနီၤနီၤအံၤ ကွၢ်ဒၣ် phone ဒီးကနၣ်ဒၣ်တၢ်ကစီၣ်သ့ၣ်တဖၣ်ဒီး တဟူးဒီးဂဲၤဒီးလၢကဘၣ်တီခိၣ်ရိၣ်မဲဟံၣ်ဖိဃီဖိလၢသူၣ်ဂ့ၢ်သးကျိၤ ဒ်အံၤမ့ၢ်အိၣ် ပဃ့ပျၢ်စ့ၢ်ကီး လၢယပူၤစ့ၢ်ကီး တၢ်သ့ၣ်တဖၣ်အိၣ်ဝဲသ့လီၤ. ပျၢ်ကလီကွံာ်စ့ၢ်ကီးတၢ်ဂံၢ်စၢ်ဘါစၢ်သ့ၣ်တဖၣ် ဒီးပကသ့ၣ်နံၤဖးသီတၢ်ဆၢကတီၢ်ဝဲအံၤဒီး မ်ပသုတမ့ၢ်လၢပၢ်သ့ၣ်တဖၣ်လၢအိၣ်မူဒ်အံၤတဂ့ၤအဂီၢ် မ့ၢ်ပတၢ်လိၣ်ဘၣ် ကစၢ်ယွၤအတၢ်မၤစၢၤအဒိၣ်ကတၢၢ်လီၤ. အဃိဒီးပၢ်ဧၢ, အလီၢ်အိၣ်ဒိၣ်မးလၢ ကစၢ်ယွၤပာ်ပှၤလၢတၢ်လီၢ်ထီၣ်ထီ, ကစၢ်ယွၤဟ့ၣ်ဂံၢ်ပှၤမါဒီးဖိလၢပကဘၣ်ဟ့ၣ်အီၤတၢ်, တမ့ၢ်လၢပကဘၣ်ဃ့တၢ်လၢအဝဲသ့ၣ်အအိၣ်ဘၣ်. ပဝဲပကဘၣ်ဃ့တၢ်လၢကစၢ်ယွၤအအိၣ်လီၤ. ဒီးကစၢ်ယွၤန့ၣ်ကဟ့ၣ်လီၤပှၤလၢလၢပှဲၤပှဲၤလီၤ. မ့ၢ်တဟ့ၣ်ဒံးပှၤ မ့ၢ်ဒၣ်လၢဟ့ၣ်ပှၤန့ၢ်ဘၣ်ဆၣ်ဒီး ဟ့ၣ်ဝဲတသ့ဒံးဘၣ်, တနာ်န့ၢ်ပှၤအဃိလီၤ. အဂ့ၢ်ဒ်အံၤ, ပၢ်သ့ၣ်တဖၣ် ကျိၣ်စ့လၢပမၤန့ၢ်န့ၣ် တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်ယွၤအတၢ်လီၤ. အဃိဒီးပကဘၣ်သူအီၤဒ်လဲၣ်န့ၣ် ပကသူအီၤလၢတၢ်သူၣ်ဖးသးဆးကသ့. တမ့ၢ်ယဃုလၢယဂံၢ်ယဘါ ယမၤန့ၢ်ယတၢ်, ကွၢ်ယအဲၣ်ဒိးမၤ, ကွၢ်ယအဲၣ်ဒိးဟ့ၣ်သုတသ့ဘၣ်, ကစၢ်ယွၤအတၢ်. အဃိဒီးတၢ်တၢတမံၤ ပသူကျိၣ်သူစ့မ့ၢ်တဘၣ်န့ၣ် ကစၢ်ယွၤဟ့ၣ်ပှၤစ့တသ့စ့ၢ်ကီးဘၣ်. အဃိဒီး လၢပတၢ်သူစွဲကျိၣ်စ့တသ့, ပဆိကမိၣ်လၢစ့လၢအအိၣ်လၢပစုပူၤသ့ၣ်တဖၣ်, တၢ်လၢအအိၣ်ဒီးပစုဒီးပတၢ်အဃိဒီးပမၤအံၤတၢ်ဘၣ်ပသးတဖၣ်, ပၢ်ဧၢ ကတီၢ်နၣ်ရံၣ် ဃ့ကညးနၤသပှၢ်ပှၢ်လီၤ. ပျၢ်ကလီကွံာ်ဘၣ်ပၢ်ကိးဂၤဒဲးလၢ ပမၤတ့ၢ်, ပမၤကမၣ်ဘၣ်တ့ၢ်ဒ်ကိးဂၤလီၤ. ပျၢ်ဘၣ်ပတၢ်ဂံၢ်စၢ်ဘါစၢ်အံၤဒီး တနံၤဒီးဆူညါ ပသုတမ့ၢ်လၢပၢ်သ့ၣ်တဖၣ်လၢ သူတၢ်လၢအအိၣ်ဒီးပှၤဒ်တၢ်ဘၣ်ပသးတဂ့ၤအဂီၢ်, သးစီဆှံပၢဆှၢမၤစၢၤဘၣ်ပှၤလၢမိၢ်ခရံာ်တၢ်အိၣ်ဖှိၣ်ဒီးတၢ်ဒုးတၢ်အီၣ်ဆၢကတီၢ်နၣ်ရံၣ်ခဲအံၤ, မ့ၢ်တၢ်သကွံာ်သကညးလီၤ. ပၢ်တနီၤနီၤလၢနၢ်ဟူတၢ်ကလုၢ်အံၤဒီးမ့ၢ်ပီၢ်ယၢ်လီၤက့ၤသးသ့ၣ်တဖၣ်အဂီၢ်ဒီး တၢ်ဆိၣ်ဂ့ၤကတဲာ်ကတီၤဃာ်လၢပှဲၤလံ. ပၢ်တနီၤဒ် မ့ၢ်ကနၢ်ဟူဧါတနၢ်ဟူဧါ, နၢ်ဟူဒီးကဲတၢ်သူၣ်ဒိၣ်သးဖျိးဒ်တဲတဘၣ်ဘၣ်, ဒ်လဲၣ်ဒ်လဲၣ်လီၤ. တနံၤညါအံၤကစၢ်ယွၤကလုၢ်ကထါတဲပှၤလၢ ပကဘၣ်မ့ၢ်ပှၤသ့ၣ်တဖၣ်လၢ သ့ၣ်ညါယွၤ, တုၤပသ့ၣ်ညါယွၤန့ၣ် ယွၤလိၣ်ဘၣ်တၢ်မနုၤလၢပအိၣ်လဲၣ်န့ၣ် ပသ့ၣ်ညါတဘျီဃီလီၤ. အဃိဒီးပၢ်ဧၢ, ဆိၣ်ဂ့ၤဆိၣ်ဝါသ့ၣ်ပၢ်ကိးဂၤဒဲး, ပကမ့ၢ်ပၢ်သ့ၣ်တဖၣ်လၢသ့ၣ်ညါယွၤ, ပကမ့ၢ်ပၢ်သ့ၣ်တဖၣ်လၢ မၤလၤကပီၤယွၤ, ဒီးပကမ့ၢ်ပှၤသ့ၣ်တဖၣ်လၢအဲၣ်ယွၤ, ဒီးပကမ့ၢ်ပၢ်သ့ၣ်တဖၣ်လၢသးခုလၢကစၢ်အပူၤတဘိယူၢ်ဃီဒ် ပဖိသရၣ်ဟ့ၣ်သါ, တနံၤညါအံၤ ဟ့ၣ်ဂံၢ်ဟ့ၣ်ဘါတ့ၢ်ဝဲဒၣ်ပၢ်တၢ်မ့ၢ်တၢ် လၢကဘၣ်မ့ၢ်တၢ်ဒ်အံၤ, ဒ်ကစၢ်ယွၤကမၤလၢပှဲၤပတၢ်လိၣ်သ့ၣ်တဖၣ်ကန့ၢ်အဂီၢ်, ပဝဲတခီဒ်အလီၢ်အိၣ်စ့ၢ်ကီးလၢပကဘၣ်မ့ၢ် ပှၤလၢအရ့လိာ်ဘၣ်ထွဲဒီးယွၤ, ပှၤလၢအအဲၣ်ယွၤ, ပှၤလၢအမၤလၤကပီၤယွၤ ဒီးပှၤလၢအသးခုလၢကစၢ်အပူၤအဃိဒီး တၢ်သ့ၣ်တဖၣ်အံၤလၢပဂံၢ်ပဘါဒ်ပမၤအီၤတန့ၢ်ဘၣ်. ဘၣ်ဆၣ်ပှၤမၤစၢၤတၢ်သးစီဆှံအိၣ်ဒီးပၢ်ကိးဂၤဒဲး အပူၤအချၢ လၢကမၤစၢၤအဃိဒီး ပၢၢ်လီၤတူၢ်လိာ် တၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်လီၤ. မၤစၢၤဘၣ်ပှၤဒ်သိးပကဂံၢ်ဆူၣ်က့ၤဘါဆူၣ်က့ၤ လၢပမၤတၢ်တန့ၢ်သ့ၣ်တဖၣ်တက့ၢ်. တနံၤညါအံၤဆိၣ်ဂ့ၤဆိၣ်ဝါဘၣ်ပၢ်ကိးဂၤဒဲး လၢမိၢ်ခရံာ်တၢ်အိၣ်ဖှိၣ်တဖုအံၤတၢ်အိၣ်ဖှိၣ်ဖိကိးဂၤဒဲးဒီး ဒီပုၢ်ဒီဝဲၢ်လၢဘါသကိးတၢ်ဒီးပှၤလၢဆဲးကျိးန့ၢ်ထီၣ်ပၢ်ကိးဂၤဒဲး, ဆၢကတီၢ်နၣ်ရံၣ်ခဲအံၤပၢ်ဧၢ, လၢပတၢ်ဂံၢ်စၢ်ဘါစၢ်သ့ၣ်တဖၣ်လၢပသ့ၣ်ညါအီၤအံၤ ပကညိကွံာ်အီၤ, ဒီးမုၢ်တနံၤဒီးဆူညါအံၤ ပကလီၤဆီက့ၤလၢပံၤဖိဃီဖိအဂီၢ်, မ့ၢ်ပတၢ်လိၣ်ဘၣ်ကစၢ်ယွၤအတၢ်မၤစၢၤဒိၣ်ကတၢၢ်လီၤ. ပမ့ၢ်ကွၢ်က့ၤလၢကစၢ်ယွၤအကလုၢ်ကထါအပူၤ ဟ့ၣ်ဒိဟ့ၣ်တဲာ်ဃာ်ပှၤဒီးပၢ်သ့ၣ်တဖၣ်လီၤ. ပၢ်တဂၤန့ၣ် သံဒီးဟ့ၣ်တ့ၢ်ဝဲဒၣ်အဖိလၢတၢ်ထူးတၢ်တီၤတန့ၢ်ဘၣ်. မ့မ့ၢ်တခီပာ်တ့ၢ်ဝဲဒၣ်အဖိအမါဒီးအဒံၣ်ကမၢ်အဃိဒီး, တုၤဒၣ်လဲာ်ဒံၣ်ကမၢ်အကစၢ်န့ၣ် ကဟဲဒီး ကိးက့ၤအဖိခွါခံဂၤလၢကကဲကုၢ်လီၤ. အဝဲအံၤကစၢ်ယွၤဒိလီၤဝဲဒၣ်လၢပဝဲသ့ၣ်ပၢ်သ့ၣ်တဖၣ်အံၤ, ပကသံဆၢကတီၢ်ဖဲလဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်မ်ပသုတမ့ၢ်ပှၤသ့ၣ်တဖၣ်လၢသံဒီးပာ်တ့ၢ်ဒံၣ်ကမၢ်ဒီး ဖိဒီးမါတဂ့ၤအဂီၢ်, ကစၢ်ယွၤဒုးပလီၢ်ပဝဲသ့ၣ်ပၢ်လီၤ. အဃိဒီး ကစၢ်ယွၤဒုးပလီၢ်ပှၤအံၤ ဟ့ၣ်ခွဲးဟ့ၣ်ယာ်ပှၤဒ်သိးပကပီၢ်ယၢ်လီၤက့ၤပသး အဃိဒီးမ်ပကမ့ၢ်တၢ်ဒ်ကစၢ်ယွၤအကလုၢ်ကထါအဲၣ်ဒိးမၢပမ့ၢ်အသိးကသ့အဂီၢ်, ပကပီၢ်ယၢ်လီၤက့ၤပသးနီၢ်နီၢ်ဒီးပလိၣ်ဘၣ်သးစီဆှံအတၢ်မၤစၢၤလီၤ. အဂ့ၢ်ဒ်အံၤ, ပသံအခဲအံၤဒီး ပမ့ၢ်ပာ်တ့ၢ်ဒံၣ်ကမၢ်ဒီးပဖိဒီးပမါအံၤန့ၣ်, ပဖိကဘၣ်လဲၤကဲက့ၤ ပှၤပျဲၢ် ပှၤခ့ပှၤပျဲၢ်လီၤ. ကဘၣ်မၤတၢ်လၢပှၤဂီၢ်လီၤ. ဒီးပမါစ့ၢ်ကီးကဲတၢ်ကီတၢ်ခဲတၢ်ဖှီၣ်တၢ်ယာ်လီၤ. ကစၢ်ယွၤတဘၣ်အသးဘၣ်ပသ့ၣ်ညါ တဘၣ်အသးအဃိဒီး အဆိကတၢၢ်အုၣ်က့ၤခီၣ်က့ၤပှၤလၢ တၢ်ဒဲးဘး, ဒီးပစူၢ်က့ၤနာ်က့ၤအီၤဝံၤအလီၢ်ခံန့ၣ် ကမၤစီဆှံက့ၤပှၤလၢ ကစၢ်ယွၤအကလုၢ်ကထါတဘ့ၣ်အံၤဒီး ကထိၣ်လီၤပသး, ဒီးတၢ်ဆိၣ်ဂ့ၤဒ်သိးအံၤကဘၣ်ပှၤ, ဆိၣ်ဂ့ၤဘၣ်ပၢ်ကိးဂၤဒဲး, ဖဲကစၢ်ယွၤဒုးအိၣ်ဘှံးက့ၤပှၤဖဲလဲၣ်အဆၢကတီၢ်, ပသုတမ့ၢ်ပၢ်သ့ၣ်တဖၣ်လၢပာ်တ့ၢ်ဒံၣ်ကမၢ်, ဒီးဖိဒီးမါတဂ့ၤအဂီၢ်, ဆိၣ်ဂ့ၤဆိၣ်ဝါဘၣ်သ့ၣ်ပၢ်ကိးဂၤဒဲးတက့ၢ်န့ၣ်, မ့ၢ်ပတၢ်သန့ၤဆိၣ်ဂ့ၤဆိၣ်ဝါပၢ်ကိးဂၤဒဲးလၢဆၢကတီၢ်နၣ်ရံၣ်တၢ်ထုကဖၣ်လီၤ. ဒ်န့ၣ်အသိးလၢလူၤကၣ် 15 ပထံၣ်ဘၣ်ပၢ်တဂၤ ထူးတီၤဝဲဒၣ်ဒိၣ်မး, ဘၣ်ဃးဒီးတၢ်ထူးတၢ်တီၤဒ်တဘၣ်ဟဲတဲအီၤတဂ့ၤ, ဟ့ၣ်အဖိခွါအဃ့နံၣ်ခဲလၢာ်လီၤ. ဘၣ်ဆၣ်သနာ်က့ဒီးလၢသူၣ်ဂ့ၤသးကျိၤဒီးတၢ်သးဆးအီၤ, ဆှၢဝဲအဖိတသ့အါထီၣ်ဘၣ်. အဖိခွါအဆံးအသးတဆးအဃိဒီး က့ၤဃ့အပၢ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒီး ဟးလူၤဖဲအသးမၤဖဲအသး တုၤအပီၢ်ယၢ်လီၤက့ၤသးဟဲက့ၤဒီးအဖိခွါဒိၣ်အသးတဆးလၢကဘၣ်အဲၣ်ဒီပုၢ်ဒီဝဲၢ်တၢ်အဲၣ်ပုၢ်အဲၣ်ဝဲၢ်တအိၣ်အဃိဒီး တအိၣ်လၢလၢဟံၣ်ဘၣ်စံးလီၤဟး. အဃိဒီးပဝဲပမ့ၢ်ပၢ်လၢနီၢ်ခိ ပကဘၣ်ဟ့ၣ်တၢ်လၢပဖိလၢလၢပှဲၤပှဲၤ, လၢတၢ်သးဆး ပကဘၣ်မ့ၢ်ပၢ်သ့ၣ်တဖၣ်လၢတိၢ်ပဖိ, ပတိၢ်ဘၣ်ဆၣ် ပတိၢ်တၢ်ကျဲတဘၣ်အဃိဧါ, ဒ်လဲၣ်ဒ်ပတသ့ၣ်ညါဘၣ်. တၢ်ဘၣ်လီၢ်ဘၣ်စးဒ်တအိၣ်ဒီးဟံၣ်နီတဖျၢၣ်ဘၣ်ပၢ်, ဘၣ်ဆၣ် ကစၢ်ယွၤမၤက့ၤတၢ်ဝဲအံၤသ့န့ၣ်ပနာ်အဃိဒီး ပသုးဘူးပသးဆူကစၢ်ယွၤအအိၣ်လီၤပၢ်. မ့ၢ်ဘၣ်သုးဘူးပသးလၢနအိၣ်လၢဒ်လဲၣ်ပကသုးဘူးလီၤ. မၤက့ၤန့ၢ်ပဟံၣ်ဖိဃီဖိဒ်သိး တၢ်ကဘၣ်လီၢ်ဘၣ်စး, ဆိၣ်ဂ့ၤဘၣ်ပၢ်သ့ၣ်တဖၣ်လၢတၢ်ဟဲနုာ်အကျိၤအကျဲအံၤအသိး ကဟ့ၣ်ဖိဟ့ၣ်မါလၢလၢပှဲၤပှဲၤ, ဒီးဖိသ့ၣ်တဖၣ်အံၤကအိၣ်ဒီးတၢ်သးဆးအီၤ ပသိၣ်လိအီၤကသ့. ပလဲၤဆၢတဲာ်လီၤသရၣ်သမါသိၣ်လိလၢကၠိဒီး ပဖိသးတဆးဘၣ်, ပကဘၣ်သိၣ်လိအီၤလၢဟံၣ်ဒံး ဒ်သိးသးကဆး, မ့ၢ်ပၢ်မူဒါလီၤ. အဃိဒီးဆိၣ်ဂ့ၤဆိၣ်ဝါသ့ၣ်ပၢ်ကိးဂၤဒဲး လၢပလီၤပျဲၤလီၤဟိလၢမူဒါဒ်အံၤအဃိလီၤ. ပခိၣ်ပဃၢၤစ့ၢ်ကီးအိၣ်, ပတၢ်အိၣ်ဖှိၣ်အပူၤစ့ၢ်ကီးအိၣ်လီၤ. ပၢ်တနီၤဟ့ၣ်အဖိတိၢ်န့ၢ်ဝဲဒၣ်အါအါဂီၢ်ဂီၢ်လီၤ. ဘၣ်ဆၣ်ဒီးဖိသ့ၣ်တဖၣ်အသးတဆးဘၣ်. ကဲထီၣ်တၢ်ကီတၢ်ခဲလၢကစၢ်ယွၤအဂီၢ်ဒီးဟံၣ်ဖိဃီဖိအဂီၢ်လီၤ. အဃိဒီးဆိၣ်ဂ့ၤဆိၣ်ဝါဘၣ်ပၢ်တက့ၢ်. ပမ့ၢ်ကွၢ်လၢ ပၢ်အိၣ်ဒံးတဂၤ မ့ၢ်ပှၤလုၢ်တၢ်အဒိၣ်လီၤ. ဘၣ်ဆၣ်တဆှၢအဖိသ့ၣ်တဖၣ်ဆူ ကစၢ်ယွၤအခီၣ်ထံးဘၣ်. ပာ်ဖိလၢတၢ်လုၢ်ဟံၣ်အပူၤလီၤ. ဘၣ်ဆၣ်တဆှၢဝဲဆူကစၢ်ယွၤအခီၣ်ထံးဘၣ်. အဃိတနံၤညါအံၤ ပဝဲသ့ၣ်စ့ၢ်ကီး ပမ့ၢ်ပၢ်သ့ၣ်တဖၣ်လၢ မၢပဖိဟဲဘါယွၤလၢတၢ်ဘါယွၤကၠိလီၤ. ဘၣ်ဆၣ်ပတဆှၢဆူကစၢ်အခီၣ်ထံးဘၣ်. လၢခံဒီးပထံၣ်ဘၣ်လၢအဖိသ့ၣ်တဖၣ်အံၤ တၢ်ဆိၣ်အၢဘၣ်အီၤဒီးဘၣ်သံဆူၣ်မဲာ်ကဲမဲာ်, အဖိသ့ၣ်တဖၣ်မၤတၢ်ဒဲးဘးလၢတၢ်အိၣ်ဖှိၣ် တၢ်လုၢ်ဟံၣ်အပူၤ. ဒ်န့ၣ်အသိး ပဝဲသ့ၣ်စ့ၢ်ကီး ပမ့မ့ၢ်ဒၣ်ပၢ်လၢ မၢဒၣ်ပဖိလဲၤဆူတၢ်ဘါယွၤကၠိန့ၣ် ပဖိန့ၣ်ကလဲၤမၤတၢ်ဒဲးဘးလၢတၢ်ဘါယွၤကၠိသပှၢ်ကတၢၢ်လီၤ. ကကဲထီၣ်တၢ်ကီတၢ်ခဲလၢသရၣ်သမါလၢ တၢ်အိၣ်ဖှိၣ်သ့ၣ်တဖၣ်အပူၤဒီး မိၢ်ပၢ်ဒီပုၢ်ဒီဝဲၢ်လၢတၢ်အိၣ်ဖှိၣ်အပူၤလီၤ. ကစၢ်ယွၤတဘၣ်အသးလၢပဘၣ်ဆှၢပဖိလၢတၢ်ဘါယွၤကၠိဆိၣ်တၢ်ထဲ, ကစၢ်ယွၤဘၣ်အသးလၢပကဆှၢအီၤဆူ ကစၢ်ယွၤအအိၣ်ဒ်သိးကသးဟ့တၢ်ဒဲးဘးလီၤ. ပလဲၤမုၢ်တုၤလၢကစၢ်ယွၤအခီၣ်ထံးန့ၣ် ပသးဟ့တၢ်ဒဲးဘးကိးဂၤဒဲးန့ၣ် ပနာ်သပှၢ်, ပမ့ၢ်တသးဟ့ဒံးတၢ်ဒဲးဘးန့ၣ် ပလဲၤတတုၤဒံးဘၣ်န့ၣ် ပနၢ်ပၢၢ်သ့လီၤ. အဃိဒီးပကမ့ၢ်ပှၤပၢ်သ့ၣ်တဖၣ်လၢ ကဆှၢဖိ ဆူကစၢ်ယွၤအခီၣ်ထံး ဒီးကစၢ်ယွၤဟ့ၣ်ပှၤနီၢ်ခိနီၢ်သးသးသမူသၢမံၤ, ပကမ့ၢ်ပၢ်သ့ၣ်တဖၣ်လၢနီၢ်ခိစ့ၢ်ကီး လုၢ်ဒုးအီၤဖိလၢလၢပှဲၤပှဲၤ, လၢသးသူၣ်ဂ့ၤသးကျိၤစ့ၢ်ကီး ကအိၣ်ဒီးတၢ်သးဆး, ဒီးလၢသးသမူစ့ၢ်ကီး ပကဆှၢပဖိသ့ၣ်တဖၣ် ဆူကစၢ်အခီၣ်ထံးမဲာ်ညါကသ့အဂီၢ်န့ၣ်, မ့တမ့ၢ်လၢကစၢ်ယွၤန့ၣ်နဲၣ်ပှၤကျဲပမၤတသ့ဘၣ်. နဟ့ၣ်တ့ၢ်ပှၤလံာ်စီဆှံဘၣ်ဆၣ်တဘျီဘျီပဖးအီၤဒီးပနၢ်တပၢၢ်ဘၣ်. တဘျီဘျီပကၢၣ်ဖးအီၤသ့ၣ်တဖၣ်စ့ၢ်ကီး ပျၢ်ကလီကွံာ်ဘၣ်ပၢ်ကိးဂၤဒဲး အတၢ်မ့ၢ်တၢ်ဒီးတၢ်ဂံၢ်စၢ်ဘါစၢ် လၢတၢ်ဒိတၢ်ဒ်သိးအံၤသ့ၣ်တဖၣ်န့ၣ်တက့ၢ်. ကတီၢ်နၣ်ရံၣ်ခဲအံၤပၢ်ဧၢ, ဝဲဒ်ပအိၣ်လၢထံကီၢ်တဘ့ၣ်အံၤအပူၤလီၤ. ဟံၣ်ဖိဃီဖိမ့ၢ်စၢ်ဒၣ်လဲာ် တနံၤယဲၢ်ကလးဒီး နမ့ၢ်တမၤစၢၤဝဲသ့ၣ် မၤတသ့ဘၣ်. ဟံၣ်ဖိဃီဖိမ့ၢ်အါဒီး တနံၤနမ့ၢ်တအဲၣ်စၢ်ကတၢၢ်တကလီၢ် ပလဲၤတသ့ဘၣ်ပၢ်ဧၢ. ပအံၤပတၢ်ကီတၢ်ခဲလီၤ, ပၢ်တၢ်ကီတၢ်ခဲလီၤ, ပတဲဘၣ်နၤလီၤ. ပဝဲလၢ ပလဲၤပမၤတၢ်သးခုကစီၣ်သ့ၣ်တဖၣ်ဒ်ဒီး တၢ်ဂ့ၢ်ကီဒ်တအိၣ်ဒီးပှၤအီၤဘၣ်. ဘၣ်မနုၤအဃိလဲၣ်န့ၣ် ပှၤအိၣ်ဝဲဒၣ်တနီၤလၢကိၢ်ဂီၤတၢ်လၢပဂီၢ်ဒီး တနံၤဘၣ်တနံၤကတဲာ်ကတီၤန့ၢ်ပှၤကိးလၢတနံၤအီၤအဃိဒီး ပစံးဘျုးကစၢ်. ဘၣ်ဆၣ် ပၢ်တနီၤနီၤအဂီၢ် စ့ကီဝဲခဲဝဲဒိၣ်မး, စ့တကလးဒၣ်လဲာ် တဟဲနုာ်ဘၣ်အိၣ်အါက့လီၤ. တနံၤညါအံၤ ဟံၣ်ဖိဃီဖိမ့ၢ်ဆံးနာ်က့လီၤ, မ့ၢ်တနုာ်လီၤသၢကလးယဲၢ်ကလးဘၢၣ်စၢၤ ပလဲၤတၢ်တသ့ဘၣ်ကစၢ်ဧၢ. အအံၤပတၢ်ကီတၢ်ခဲပတဲဘၣ်နၤလီၤ. ပတတဲဘၣ်နၤတၢ်စ့ၢ် နသ့ၣ်ညါလီၤ. နသ့ၣ်ညါဘၣ်ဆၣ် နအဲၣ်ဒိးမၤစၢၤပှၤဒိၣ်အဃိဒီး နဟဲအိၣ်လၢပကပၤလီၤ. အဃိဒီး ကစၢ်ယွၤတခီန့ၣ် တၢ်မနုၤမးတလိၣ်လၢၤဘၣ်. လိၣ်တၢ်လၢပဝဲသ့ၣ်ပၢ်သ့ၣ်တဖၣ်တခီလီၤ. အဃိဒီးပဝဲသ့ၣ်ပၢ်သ့ၣ်တဖၣ်အံၤ တနံၤညါအံၤပၢ်ဧၢ, ဘၣ်မနုၤအဃိ ကစၢ်ယွၤလၢအအဲၣ်ပှၤထဲအံၤတဂၤ ပအဲၣ်က့ၤအီၤတကဲလဲၣ်. ဘၣ်မနုၤအဃိ ပတအဲၣ်ဒိးရ့လိာ်ဒီး ကစၢ်ယွၤလၢအအဲၣ်ဒိးရ့လိာ်ဒီးပှၤတဂၤအံၤလဲၣ်. မ့ၢ်တၢ်မနုၤသ့ၣ်တဖၣ် မၤတံာ်တာ်ပမဲာ်လဲၣ်. မ့ၢ်တၢ်မနုၤသ့ၣ်တဖၣ် မၤဃၣ်ကဒါဃၣ်ပှၤလဲၣ်. တၢ်သ့ၣ်တဖၣ်အံၤ ပကက့ၤဃုက့ၤအီၤ, ပကက့ၤဃုက့ၤအီၤ. မ့ၢ်ပမၤလၢာ်တၢ်ဆၢကတီၢ်လၢ တၢ်ဟးအိၣ်သကိးကလီကလီတၢ်ဒီးမၤလၢာ်တၢ်ဆၢကတီၢ်ဧါ. မ့ၢ်ပမၤလၢာ်တၢ်ဆၢကတီၢ်လၢလဲၤတၢ်က့ၤတၢ် တဘၣ်လီၢ်ဘၣ်စးအိၣ်ဒၣ်အီၣ်တၢ်, အိၣ်လၢဟံၣ်တမုာ်ဟးအိၣ်လၢပှၤဟံၣ်သ့ၣ်တဖၣ်, တမ့ၢ်တၢ်ကဲဘျုးကဲဖှိၣ်ဘၣ်ပၢ်ဧၢ. အဃိဒီးတနံၤညါအံၤပၢ်ဧၢ, ဟ့ၣ်က့ၤပဝဲသ့ၣ်ပာ်ကိးဂၤဒဲးလၢတၢ်သူၣ်ဆးသးဆးအံၤတက့ၢ်. တၢ်လၢအအိၣ်ဒီးပှၤ ပသူအီၤဒ်တၢ်ဘၣ်ကစၢ်အသးမ့ၢ်တသ့စ့ၢ်ကီး တၢ်ဆိၣ်ဂ့ၤဘၣ်ပှၤတသ့ဘၣ်. ဒ်န့ၣ်အသိးကစၢ်ယွၤကလုၢ်ကထါတဲစ့ၢ်ကီးပှၤ, ပၢ်လၢအတအဲၣ်ဟံၣ်ဖိဃီဖိစ့ၢ်ကီး ကစၢ်ယွၤတဆိၣ်ဂ့ၤအီၤဘၣ်. ဒ်န့ၣ်အသိးကစၢ်ယွၤကလုၢ်ကထါတဲဒၣ် ပၢ်လၢအကၢၣ်စ့ၢ်ကီး ကစၢ်ယွၤတဆိၣ်ဂ့ၤအီၤဘၣ်. ဒ်န့ၣ်အသိးကစၢ်ယွၤကလုၢ်ကထါတဲဒၣ် ပၢ်လၢအသးအိၣ်ဃုစ့လၢတၢ်ကဘျံးကဘျၣ်အကျဲသ့ၣ်တဖၣ်စ့ၢ်ကီး ကစၢ်ယွၤဆိၣ်ဂ့ၤအီၤတသ့ဘၣ်. တၢ်သ့ၣ်တဖၣ်အံၤ အိၣ်ကွဲးဃာ်အသးလၢကစၢ်ယွၤကလုၢ်ကထါပူၤ လၢလၢပှဲၤပှဲၤလံ. ပကမ့ၢ်ပၢ်သ့ၣ်တဖၣ်လၢကလၢာ်ဘၣ်တၢ်သ့ၣ်တဖၣ်အံၤ, ဒီးပသုတအိၣ်မူလၢာ်ကလီတနံၤလၢပၢ်အစိကမီၤဝဲအံၤလၢာ်ကလီတဂ့ၤ. ပၢ်အတၢ်မ့ၢ်တၢ် လၢမါကဘၣ်ဘျုးဘၣ်ဖှိၣ် ဖိကဘၣ်ဘျုးဘၣ်ဖှိၣ်အဂီၢ်အံၤ, မ်ပသုတမၤလၢာ်ကလီတဂ့ၤ. ပဟ့ၣ်ပမါတၢ်မ့ၢ်တန့ၢ်န့ၣ် ကဘၣ်ဟးဃ့လိာ်တၢ်လၢပှၤအိၣ်လီၤ. ပဟ့ၣ်ပဖိတၢ်မ့ၢ်တန့ၢ်န့ၣ် ကဘၣ်ဟးဃ့တၢ်လၢပှၤအိၣ်လီၤ. တုၤလဲၤဃ့ဝဲလၢပှၤအိၣ်ဘၣ်န့ၣ် ကဘၣ်လီၤက့ၤပှၤညီလီၤ, တလီၤက့ၤပှၤလၢၤဘၣ်. မုၢ်တနံၤတုၤပသးပှၢ်ကကဲထီၣ်တၢ်ပီၢ်ယၢ်လီၤက့ၤပသးလၢပဂီၢ်လီၤ. အဃိဒီးပၢ်ဧၢ, ဟ့ၣ်ဘၣ်ပဝဲသ့ၣ်ပၢ်သ့ၣ်တဖၣ် တၢ်သးဆး ကိးဆၢကတီၢ်ဒဲး, ကက့ၤသမံသမိးလီၤက့ၤပသးလၢကစၢ်ယွၤအကလုၢ်ကထါဒီး ပကအိၣ်ဒီးတၢ်သးဆးတက့ၢ်. တုၤပသးဆး ယွၤတၢ်ဆိၣ်ဂ့ၤဟဲဘၣ်ပှၤ လၢကျဲလၢပတနၢ်ပၢၢ်အပူၤသ့ၣ်တဖၣ်လီၤ. အဃိဒီးပသးခုလီၤ. တမ့ၢ်လၢပမၤတၢ်သးခုကစီၣ်အံၤ တမၤတၢ်သးခုကစီၣ်အံၤ, ယွၤပှၤဃုထၢကိးဂၤဒဲးန့ၣ် မၤတၢ်သးခုကစီၣ်, ကစၢ်ယွၤဃုထၢလၢကမၤတၢ်သးခုကစီၣ်ကိးဂၤဒဲးလီၤ. တမ့ၢ်ထဲလၢသရၣ်သမါဘၣ်, တမ့ၢ်လၢဟံၣ် ပဘၣ်မၤတၢ်သးခုကစီၣ် သရၣ်သမါနာ်က့ မ့ၢ်မၤတၢ်သးခုကစီၣ်မး တၢ်ဆိၣ်ဂ့ၤဘၣ်အီၤလီၤ. မ့ၢ်တမၤတၢ်သးခုကစီၣ် တၢ်ဆိၣ်ဂ့ၤတဘၣ်. ပၢ်သးက့လၢဟံၣ်ကဘၣ်မၤတၢ်သးခုကစီၣ်, ပၢ်မ့ၢ်မၤတၢ်သးခုကစီၣ်လၢဟံၣ်န့ၣ် ကစၢ်ယွၤတၢ်ဆိၣ်ဂ့ၤကအိၣ်လၢပၢ်ဝဲန့ၣ် လၢလၢပှဲၤပှဲၤန့ၣ် ပနာ်လီၤ. အဃိဒီးဆိၣ်ဂ့ၤဆိၣ်ဝါဘၣ်ပၢ်ကိးဂၤန့ၣ်တက့ၢ်. တနီၤဒုးအိၣ်ဝဲဒၣ်လၢ သ့ၣ်ခိၣ်ပှၢ်လၢ်ကျါ လၢတၢ်ဖံးတၢ်မၤ ခဲအံၤကီခဲဒိၣ်မး, တၢ်မၤဒီးကီခဲ, တၢ်မၤဒီးကၢ်လီၤ, ဒီးကျိၣ်စ့သ့ၣ်တဖၣ်စ့ၢ်ကီး ပနၢ်ဟူဘၣ်လၢတတီတလိၤသ့ၣ်တဖၣ်အိၣ်ဝဲလီၤ. မၤတၢ်ဘၣ်ဆၣ်တန့ၢ်ဘၣ်က့ၤအဘူးအလဲသ့ၣ်တဖၣ်ဘၣ်. ကစၢ်ဧၢ, နထံၣ်နသ့ၣ်ညါတၢ်သ့ၣ်တဖၣ်အံၤခဲလၢာ်. အဃိဒီးတနံၤညါအံၤ လၢနွံလါတလါအံၤ ပကလဲၤတၢ်အဂီၢ်, ပၢ်သ့ၣ်တဖၣ်လၢအသုးဘူးကီၢ်သးဆူကစၢ်ယွၤအခီၣ်ထံး မ့ၢ်ဝဲဒၣ်အလိၣ်ဘၣ်ကစၢ်ယွၤအတၢ်မၤစၢၤအဃိဒီး ဟဲသုးဘူးသးဆူကစၢ်ယွၤအခီၣ်ထံးလီၤ. ပၢ်တနီၤဒုးခီဖျိလၢအအိၣ်ယံၤဒီးခရံာ်တၢ်အိၣ်ဖှိၣ်, ဘၣ်ဆၣ်သနာ်က့ဒီးအသးစၢၢ်ဆၢဒီးသ့ၣ်ညါဝဲပနာ်လီၤ. အဃိဒီးဒ်လဲၣ်ဒ်လဲၣ်အံၤ ပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်ပဝဲသ့ၣ် ပၢ်ကိးဂၤဒဲးန့ၣ် ဆိၣ်ဂ့ၤကမီၤဘၣ်လီၤ. ဖိလၢန့ၢ်ပှၤအံၤ တမ့ၢ်စ့ၢ်ကီးပတၢ်ဘၣ်, မ့ၢ်ဒၣ်နတၢ်လီၤ. လၢပကဘၣ်သိၣ်အီၤစ့ၢ်ကီး ဟ့ၣ်ပှၤတၢ်ကူၣ်သ့တၢ်သးဆးစ့ၢ်ကီးတက့ၢ်. တၢ်ဖံးတၢ်မၤအကျိၤအကျဲ အီၣ်ဃိထီၣ်န့ၢ်ပၢ်ကိးဂၤဒဲးအဂီၢ်, ဒီးကျိၣ်စ့လၢနဟ့ၣ်အီၤအံၤ ကသူဝဲဒ်တၢ်ဘၣ်ကစၢ်အသး ကသ့အဂီၢ်စ့ၢ်ကီး ဟ့ၣ်ပဝဲသ့ၣ်ပၢ်ကိးဂၤဒဲး တၢ်နၢ်ပၢၢ်တၢ်သးဆးတက့ၢ်. တၢ်ကီတၢ်ခဲ တၢ်ဆိၣ်ဂ့ၤတဘၣ်ဝဲသ့ၣ်ပၢ်တအိၣ်နီတဂၤဘၣ်. တၢ်ဆိၣ်ဂ့ၤဘၣ်ပှၤကိးဂၤဒဲးလီၤ. ဘၣ်ဆၣ်ပသူတၢ်ဆိၣ်ဂ့ၤအကျဲ မ့ၢ်တဘၣ်လၢတၢ်ဆိၣ်ဂ့ၤအကျဲအီၤဒ်ဒီး လီၢ်ခံဟဲဝဲတသ့ဘၣ်အဃိဒီး ပကအိၣ်ဒီးတၢ်သူၣ်ဆးသးဆးလၢ ဘၣ်ဃးဒီး ပမ့ၢ်ပၢ်သ့ၣ်တဖၣ်, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤမၤလၤမၤကပီၤပှၤဒိၣ်ဒိၣ်မုၢ်မုၢ်, ပကကဲထီၣ်ပၢ်အဂီၢ်န့ၣ် တမ့ၢ်တၢ် ပအိၣ်အိၣ်ပကဲထီၣ်ပၢ်တသ့စ့ၢ်ကီးဘၣ်. မ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤအဃိလီၤ. တနီၤနီၤ အိၣ်ဖျဲၣ်လီၤဝဲဒီး အသး 15 နံၣ် 16 နံၣ်ဒီး ကစၢ်ယွၤဒုးအိၣ်ဘှံးက့ၤအီၤသ့ၣ်တဖၣ် အဲၣ်ဒိးကဲပၢ်နာ်က့ ကဲဝဲတသ့ဘၣ်. ဘၣ်ဆၣ်သနာ်က့ဒီး တနံၤညါအံၤပဝဲသ့ၣ် လၢခရံာ်တၢ်အိၣ်ဖှိၣ်ဖိအပူၤအံၤ ပကဲဘၣ်ပၢ်မ့ၢ်ဝဲဒၣ်ကစၢ်ယွၤအဘျုးလီၤ. အဃိဒီးပစံးဘျုးကစၢ်သးဖိဒိၣ်မးလီၤ. တၢ်လၢပကဘၣ်သ့ၣ်ညါ ကစၢ်ယွၤန့ၣ် အိၣ်လၢပကပၤလၢကဆိၣ်ဂ့ၤပှၤလီၤ. တဆိၣ်ဂ့ၤဒံးပှၤန့ၣ်မ့ၢ်ဒၣ်လၢ အိၣ်လၢပကပၤဘၣ်ဆၣ် ပယံၤဒီးအီၤအဃိလီၤ. တၢ်လၢအအိၣ်ဒီးပကပၤဝဲအံၤ ပမ့ၢ်ယံၤဒီးအီၤန့ၣ် ကဲထီၣ်က့ၤ မုၢ်နံၤဆူညါ တၢ်ကီတၢ်ခဲသ့ၣ်တဖၣ်သ့ဝဲလီၤ. အဃိဒီးတနံၤညါအံၤ ပၢ်ဧၢ, မၤစၢၤဘၣ်ဝဲသ့ၣ် ခရံာ်တၢ်အိၣ်ဖှိၣ်ဖိပၢ်ကိးဂၤဒဲး, ကမ့ၢ်ပၢ်သ့ၣ်တဖၣ်လၢနီၢ်ခိ ဖဲအိၣ်လၢတနံၤအဂီၢ် လုၢ်ဒုးအီၣ်ဖိမးကလၢပှဲၤ, ဒီးလၢသးစ့ၢ်ကီး ကမ့ၢ်ပၢ်သ့ၣ်တဖၣ်လၢဆှၢဖိလၢတၢ်သူၣ်ဆးသးဆး, ဒီးလၢသးသမူစ့ၢ်ကီး ကမ့ၢ်ပၢ်သ့ၣ်တဖၣ်လၢဆှၢဖိဆူကစၢ်ခရံာ်အခီၣ်ထံးတုၤလၢအတုၤကသ့အဂီၢ်, ပနီၢ်ကစၢ်ဒၣ်ဝဲ ပကက့ၤဆိကမိၣ်လီၤက့ၤပသး, ယၤစ့ၢ်ကီး ယဘၣ်ဆိၣ်ဂ့ၤလၢနီၢ်ခိလံဧါ, ယၤစ့ၢ်ကီးယသးဆးအီၤလံဧါ, ယၤစ့ၢ်ကီးယတုၤအီၤလၢကစၢ်ယ့ၣ်ၡူးခရံာ်အခီၣ်ထံးနီၢ်နီၢ်လံဧါ, ပကက့ၤသမံသမိးလီၤက့ၤပသးဒီး တၢ်လၢအလိၣ်သ့ၣ်တဖၣ် ပကဃ့တၢ်မၤစၢၤလၢသးစီဆှံ, ဒီးသးစီဆှံအံၤ ကမၤစၢၤဘၣ်ဝဲသ့ၣ်ပၢ်ကိးဂၤဒဲး, မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါ ဒီးဃ့တၢ်ဆိၣ်ဂ့ၤလၢပၢ်ကိးဂၤဒဲးအဂီၢ်အံၤ, ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပှၤပၢၤလီၢ်ဆ့ၣ်နီၤအစုပူၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤ ကလဲၤဆူတၢ်ဟံးန့ၢ်က့ၤတၢ်ဆၢကတီၢ်အသီတခါ လၢပခးတၢ် သရၣ်သရၣ်မုၣ်သ့ၣ်တဖၣ် ဒီးခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ် အဝဲတီခိၣ်ရိၣ်မဲဒီးဟံးန့ၢ်က့ၤတၢ်ဆၢကတီၢ်လီၤ. ဒီးတချုးလၢအဝဲသ့ၣ်ဟံးန့ၢ်ဒံးအီၤန့ၣ် ပကသးဝံၣ်ကီးတၢ်သးဝံၣ်ဖိတယုၢ်, ကတၢၢ်မၢပဝဲၢ်မုၣ် သရၣ်မုၣ်ဖီကဘိၣ်, သရၣ်မုၣ်တံတံ ဒီးသ့ၣ်တဖၣ်တီခိၣ်ရိၣ်မဲန့ၢ်ပှၤ, ပဝဲပကဒ့သကိးတၢ်လၢတၢ်လီၢ်ခံ, သရၣ်မုၣ်မါဖီဒီး အဒီပုၢ်ဝဲၢ် ခးတၢ် သရၣ်မုၣ်လၢအဆံးသ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲသကိးလၢ praise and worship တၢ်သးဝံၣ်တယုၢ်ဖိမး. တၢ်ဘျုးဒိၣ်မးန့ၣ်လီၤ. ပကဂဲၤဆၢထၢၣ်ဒီးသးဝံၣ်က့ၤတၢ်သးဝံၣ်ဖိ လၢမ့ၢ်ကပသရၣ်ဒိၣ်သိၣ်လိတ့ၢ်ဃာ်ပှၤန့ၣ်လီၤ. န့ၣ်လီၤ. မ်ယွၤဆိၣ်ဂ့ၤက့ၤပှၤမုၣ်ကိးဒံနီၢ်ဂၤဒဲးတက့ၢ်. ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. အခဲအံၤန့ၣ် ပှၤကအိးထီၣ်န့ၢ်ပှၤတၢ်ဘါတဘျီညါအံၤလၢပပူၤဒ့မုၣ် သရၣ်မုၣ်ဖီပှဲၤထူန့ၣ်လီၤ. တၢ်အဲၣ်ဘၣ်ယွၤဧၢ, စံးဘျုးက့ၤနၤဒိၣ်နီၢ်မး, တနံၤအံၤပသ့ၣ်ညါလၢနအိၣ်ဒီးပှၤ, နဆိၣ်ဂ့ၤပှၤ, နဆၢခီဖျိတ့ၢ်ပှၤလၢ တၢ်ဒုးအီၣ်ဘါထုကဖၣ် တၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် လဲၤဝဲဒၣ်သးဂ့ၤဂ့ၤဘၣ်အဃိ စံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. တကတီၢ်နၣ်ရံၣ်အံၤ ပဝဲခးတၢ် တၢ်သးမုာ်သ့ၣ်တဖၣ် ဘၣ်ဟံးန့ၢ်တၢ်ရဲၣ်လီၤ ဒီးကစၢ်သးဘိယွၤနကအိၣ်ဒီးပှၤ တၢ်ထုကဖၣ်လၢကသီၣ်ထီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢလၢကသီၣ်ထီၣ်မ့ၢ်ဂ့ၤ, ဒီးတၢ် သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, တၢ်ခဲလၢာ်ကမ့ၢ်တၢ်လုၢ်နၢမူထီၣ်ဘးဆူကစၢ်သးဘိယွၤအအိၣ်, ဒီးကစၢ်သးဘိယွၤကဟဲလီၤစိာ်န့ၢ်ပှၤ တၢ်သူၣ်မံသးမုာ် တၢ်ဂံၢ်တၢ်ဘါ တၢ်ဆိၣ်ဂ့ၤကိးဒံနီၢ်ဂၤဒဲးန့ၣ် လိၣ်ဘၣ်စ့ၢ်ကီးသးဘိယွၤအတၢ်မၤစၢၤန့ၣ်လီၤ. တကတီၢ်နၣ်ရံၣ်အံၤ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ပဒိးပၢဒိးအလီၢ်က့ၤဆူကစၢ်သးဘိယွၤအစုပူၤန့ၣ်လီၤ. ပၢပၢၢ်က့ၤပှၤဒ်တၢ်ဘၣ်နသးလၢခရံာ်မံၤအဃိ ပဃ့တၢ်လၢနၤန့ၣ်လီၤ. တၢ်အဲၣ်ဘၣ်ယွၤဧၢ, အၤမ့ၣ်. စံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ်လၢအိးထီၣ်န့ၢ်ပှၤတၢ်ဘါတဘျီအံၤလၢတၢ်ထုကဖၣ်အဃိန့ၣ်လီၤ. အခဲအံၤန့ၣ် ပဝဲကစၢ်ယွၤအပှၤဂီၢ်မုၢ်ကိးဂၤဒဲး ပကဝံသးစူၤအဆၢထၢၣ်သးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်အသီ 373, အသီ 373, ဖဲယလဲၤတပူၤလၢ်လၢ် အိၣ်ဝဲဒၣ်လွံၢ်ဆၢ ပကသးဝံၣ်သကိးကိးဆၢဒဲးလီၤ. သကိး လံာ်စီဆှံတတီၤ ဒ်ကတီၤနၣ်ခဲအံၤ ပပုၢ်ဒ့မုၣ်သရၣ်မုၣ်လၢ ကလိၣ်လိၣ်အီပှၤလၢကစၢ်ယွၤအကလုၢ်ကထါဃုထၢဝဲဒၣ်အသိး ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယုၢ် 71 အဆၢဖိ 16 န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 71 အဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. အခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်ဆူ ပပုၢ်ဒ့မုၣ်သရၣ်မုၣ်စ့မူဖီ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါအစုပူၤန့ၣ်လီၤ. ပကအိးထီၣ်သကိးပသးအတြၢၤ ဒီးပကဒိကနၣ်သကိးကဒီး ကစၢ်ယွၤကကတိၤတၢ်ဒီးပှၤလၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ပကဆၢဂ့ၤဆၢဝါလိာ်ပသးလၢဟါလၢအဂ့ၤကိးဂၤဒဲး. တၢ်ဆိကတၢၢ်န့ၣ်ဒီး ယစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးဒ်န့ၣ်အသိး ယစံးဘျုးဘၣ်စ့ၢ်ကီးဒ် ခးတၢ်ခိၣ်နၢ်သရၣ်သရၣ်မုၣ်ကိးဒံနီၢ်ဂၤဒဲး လၢဟ့ၣ်ယၤတၢ်ဆၢကတီၢ်, ဒ်သိးဒီးယကတဲဘၣ်ဒ်ကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. ဒီးတချုးလၢယလဲၤဒံးလၢ တၢ်ကစီၣ်အခါန့ၣ်နီၢ် ယအဲၣ်ဒိးတဲတၢ်တစဲးဖိ, ဖဲလၢမဟါမုၢ်ခံနံၤ အိၣ်ဘှၣ်ထီၣ်မုၢ်ခံနံၤန့ၣ် သရၣ်မုၣ်မုၢ်ဒါန့ၣ်တဲဝဲဒၣ်လၢ မ့ၢ်သးတုၤလၢတၢ်ဒုၣ်တၢ်အီၣ်ဆၢကတီၢ်ဒီး မ့ၢ်သးတုၤလၢခးတၢ်တၢ်ရဲၣ်တၢ်ကျဲၤန့ၣ်နီၢ် တဲမ့ၢ်ဝဲဒၣ်ယဟ့ၣ်ဝဲဒၣ်တၢ်ကစီၣ်, ဖဲန့ၣ်န့ၣ် ယက့ၤဝဲန့ၣ် ယသးကနီၤဒိၣ်မး, ဒီးယဆိကမိၣ်လၢ ယထီၣ်ဒံးတၢ်ကၠိတၢတနံၣ်လီၤ. ဒီးယဘၣ်လီၤဒၣ်တၢ်မၤလိမၤလ့တဘျီညါအံၤန့ၣ် ယလီၤဘၣ်လိာ်လၢ တၢ်အိၣ်ဖှိၣ်ဖးဒိၣ် ဒီးလၢပှၤဂီၢ်မုၢ်အါအါဂီၢ်ဂီၢ်အကျါ, ဒ်သိးဒီးယကတဲဘၣ်ဒ်အကလုၢ်ကထါ, ဘၣ်ဆၣ်သနာ်က့န့ၣ်နီၢ် ယသ့ၣ်ညါဘၣ်က့ၤလၢ အဝဲအံၤန့ၣ်မ့ၢ်ဝဲဒၣ်ကစၢ်ယွၤအတၢ်ဆိၣ်ဂ့ၤ, ဒ်သိးဒီးယကဒူထီၣ် ဒ်န့ၣ်အသိး ဒ်သိးဒီးဖဲယမ့ၢ်က့ၤလၢယတၢ်အိၣ်ဖှိၣ်န့ၣ်နီၢ် ယကဒူထီၣ်လၢယကတဲဘၣ်ဒ်အဂ့ၢ်အကျိၤစ့ၢ်ကီးန့ၣ်လီၤ. ဒီးဒ်ပသရၣ်မုၣ်ဖးဖျါထီၣ်တ့ၢ်ဝဲဒၣ် လံာ်ထါစံးထီၣ်ပတြၢၤယုၢ် 71 အဆၢဖိ 16 အသိးန့ၣ်နီၢ် ယပာ်လီၤယဲ တၢ်ဂ့ၢ်လၢအမ့ၢ်ဝဲဒၣ် စံးဘျုးယွၤ ဒီးလဲၤတၢ်လၢယွၤအဂံၢ်အဘါ, စံးဘျုးယွၤ ဒီးလဲၤတၢ်လၢယွၤအဂံၢ်အဘါ. တၢ်ကတိၤလၢညါန့ၣ် ပမ့ၢ်ကွၢ်က့ၤဝဲဒၣ်လံာ်ထါစံးထီၣ်ပတြၢၤယုၢ် 71 န့ၣ်နီၢ် ပကထံၣ်ဘၣ်လၢ ပှၤကွဲးလံာ်အံၤန့ၣ် အတၢ်ပာ်သူၣ်ပာ်သးလၢကစၢ်ယွၤအဖီခိၣ်န့ၣ်ဂ့ၤဒိၣ်မးလီၤ. ဘၣ်မနုၤအဃိလဲၣ်န့ၣ်နီၢ် အဝဲန့ၣ်အဆိကတၢၢ်န့ၣ်နီၢ် အိၣ်ဒီးတၢ်ဃ့တၢ်လၢကစၢ်ယွၤ ဒ်န့ၣ်အသိး အိၣ်ဒီးတၢ်ပာ်ဖျါထီၣ်က့ၤဝဲဒၣ်ကစၢ်ယွၤအတၢ်မၤဂ့ၤအီၤ, ဒီးအိၣ်ဒီးတၢ်စံးထီၣ်ပတြၢၤယွၤ လၢအသးဒီဖျၢၣ်ညါဝံၤဒီး အိၣ်ဒီးတၢ်ပာ်သူၣ်ပာ်သး အိၣ်ဒီးအတၢ်အၢၣ်လီၤအီလီၤယွၤ ဖဲလံာ်ထါစံးထီၣ်ပတြၢၤယုၢ် 71 အဆၢဖိ 16 အသိးစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဟ့ၣ်လီၤအးလီၤသးဆူယွၤ ဒီးပာ်ဖျါထီၣ်စ့ၢ်ကီးဝဲဒၣ် အတၢ်နာ်ယွၤလၢကဆှၢအီၤလၢအတၢ်လဲၤဆူညါအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်ပှၤကွဲးလံာ်ထါစံးထီၣ်ပတြၢၤယုၢ် 71 တဂၤအံၤန့ၣ်နီၢ် တချုးလၢအဝဲကလဲၤတၢ်န့ၣ် အိၣ်ဒီးတၢ်စံးဘျုးစံးထီၣ်ပတြၢၤယွၤဝံၤမး အၢၣ်လီၤအသးလၢကလဲၤတၢ်လၢယွၤအဂံၢ်အဘါန့ၣ်လီၤ. အဃိသတးဒီး ခဲအံၤန့ၣ် ပကမၤလိသကိးဝဲဒၣ်တၢ်ဂ့ၢ်ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်နီၤဖးတၢ စံးဘျုးယွၤ, စံးဘျုးယွၤ, သရၣ်ဖးဒိၣ်ပှၤကွဲးလံာ်တဂၤစံးဝဲဒၣ်လၢ တၢ်စံးဘျုးစံးဖှိၣ်မ့ၢ်တၢ်ပာ်သူၣ်ပာ်သးတမံၤလၢ အသုးကွံာ်ပတၢ်ပာ်သးလၢအကဲထီၣ်ဝဲဒၣ် တၢ်ဒဲးဘးဒ်အမ့ၢ် တၢ်ကဒူးကဒ့ၣ် ဒီးတၢ်ပာ်ဒ့ၣ်ပာ်ကမၣ်တဖၣ်န့ၣ်နီၢ် ဒုးအိၣ်ထီၣ်က့ၤဝဲဒၣ်တၢ်သးခုဒိၣ် ဒီးတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ပမ့ၢ်စံးဘျုးယွၤလၢပတၢ်အိၣ်မူအပူၤကိးနံၤဒဲးန့ၣ်နီၢ် ပကပှဲၤဒီးတၢ်သူၣ်ခုသးခု, တၢ်သူၣ်မံသးမုာ်, ဒီးဒ်န့ၣ်အသိး တၢ်သးအုးဒီးတၢ်ဆီၣ်သနံးတဖၣ်န့ၣ်နီၢ် ကလီၤမၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်အ့းဖ့းစူးအဆၢဒိၣ် 5 အဆၢဖိ 20 န့ၣ် ပာ်ဖျါထီၣ်န့ၢ်ပှၤလၢ စီၤပီလူးန့ၣ်တဲဘၣ်ဝဲဒၣ်ပှၤအ့းဖ့းစူးဖိတဖၣ်ဒ်အံၤနီၢ်, စံးထီၣ်ပတြၢၤယွၤအဘျုးအဖှိၣ်တဘိယူၢ်ဃီ လၢတၢ်ခဲလၢာ်အဃိ လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်နီၢ်. တဘျီဃီ တၢ်ဟ့ၣ်သဆၣ်ထီၣ်က့ၤပှၤစ့ၢ်ကီးဒ် ပကဘၣ်စံးထီၣ်ပတြၢၤယွၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်နီၢ် တဘျီတဘျီ ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤအဆၢကတီၢ်န့ၣ်နီၢ် ပစံးဘျုးယွၤတကဲဘၣ်အမဲာ်ညါန့ၣ် ပပာ်ဒ့ၣ်ပာ်ကမၣ် ဒီးပကဒူးကဒ့ၣ်တၢ်လၢကစၢ်ယွၤအဖီခိၣ်အိၣ်စ့ၢ်ကီးန့ၣ်လီၤ. ပမ့ၢ်မၤဒ်န့ၣ်န့ၣ်နီၢ် ခရံာ်ဖိတဂၤအတၢ်အိၣ်မူန့ၣ်နီၢ် တဖျါဝဲဒၣ်လၢပှၤဂုၤပှၤဂၤအမဲာ်ညါဘၣ်အမဲာ်ညါန့ၣ် ပတၢ်မ့ၢ်တၢ်ခရံာ်ဖိန့ၣ်တလီၤတံၢ်စ့ၢ်ကီးဘၣ်န့ၣ်လီၤ. အဃိသတးဒီး ပကမၤလီၤတံၢ်က့ၤပတၢ်မ့ၢ်တၢ်လၢအပှဲၤဒီးတၢ်စံးဘျုးယွၤကိးကတီၢ်ဒဲးန့ၣ်တက့ၢ်နီၢ်. ကစၢ်ယွၤန့ၣ်အတၢ်ဆိၣ်ဂ့ၤပှၤ စးထီၣ်လၢပမိၢ်အဒၢလီၢ်ပူၤလံၤလံၤ တုၤလၢဆၢကတီၢ်ဒီးနၣ်ရံၣ်ခဲအံၤအဃိဒီး ကြၢးလၢပဘၣ်စံးဘျုးက့ၤအီၤတဘိယူၢ်ဃီစ့ၢ်ကီးန့ၣ်လီၤ. ဒီးတၢ်နီၤဖးခံန့ၣ် လဲၤတၢ်လၢယွၤအဂံၢ်အဘါ, လဲၤတၢ်လၢယွၤအဂံၢ်အဘါ, မ့ၢ်လၢကစၢ်ယွၤန့ၣ်တ့ပှၤအဃိဒီး ပကဲထီၣ်ဘၣ်ပှၤကညီ, ဒီးလၢပကဲထီၣ်ဘၣ်ပှၤကညီဒ်အံၤအဃိသတးန့ၣ်နီၢ် ကြၢးလၢပဘၣ်လဲၤတၢ်ဒီးကစၢ်ယွၤစ့ၢ်ကီးန့ၣ်လီၤ. မ့မ့ၢ်လၢပဘၣ်ထွဲဒီးကစၢ်ယွၤအဃိသတးဒီး ပအိၣ်သဝံစုသဝံခီၣ်န့ၣ်တသ့ဘၣ်, ဒီးပကဘၣ်လဲၤဆူညါ, ဒီးပကဘၣ်မၤယွၤအတၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢမုၢ်မဆါတနံၤအံၤ တၢ်ဆၢကတီၢ်လၢအမ့ၢ်ဝဲဒၣ်တၢ်လဲၤထီၣ်လဲၤထီ, ဒ်န့ၣ်အသိး ပှၤကိးစ့ၢ်ကီးအီၤလၢ စဲအ့ၣ်ပိၢ်ဖးထီၣ်အဆၢကတီၢ်သ့စ့ၢ်ကီးန့ၣ်လီၤ. ဒီးတၢ်အိၣ်မူလၢအထီထီၣ်န့ၣ်အိၣ် တုၤဒၣ်လဲာ်တၢ်လၢပကထံၣ်ဘၣ်ပှၤလၢပမဲာ်စ့ၢ်ကီး အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဒ်သိးအံၤတဖၣ်န့ၣ်နီၤ ကမၤထီထီၣ်ဝဲဒၣ်ပတၢ်အိၣ်မူအိၣ်အသိးန့ၣ် ကထုးယံၤပှၤဒီးကစၢ်ယွၤ, ဒ်န့ၣ်အသိးကထုးလီၤရဲၣ်လီၤစၢၤပှၤစ့ၢ်ကီးန့ၣ်အိၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ ပကလဲၤတၢ်လၢ ပတၢ်လဲၤဆူညါန့ၣ် ပကလဲၤတၢ်လၢ ပတၢ်ကူၣ်ဘၣ်ကူၣ်သ့ဧါ, မ့မ့ၢ်န့ၣ် ပကလဲၤတၢ်လၢပဂံၢ်ပဘါဧါနီၤ. ဘၣ်ဆၣ်သနာ်က့န့ၣ် ပကဘၣ်လဲၤတၢ်လၢ မ့ၢ်လၢ်လၢကထိတဖၣ်အံၤန့ၣ် ပကဘၣ်စးထီၣ်လၢ ပခီၣ်ခါတခါဘၣ်တခါန့ၣ်လီၤ. တၢ်လၢအစိကမီၤဒိၣ်န့ၣ် တၢ်သးစူၤ လၢအမၤနၢၤတၢ်အဂီၢ်အံၤန့ၣ် မ့ၢ်ဝဲဒၣ်တၢ်သးဒူလၢအအိၣ်ဒီးယွၤအဂံၢ်အဘါစ့ၢ်ကီးန့ၣ်လီၤ. ပကထံၣ်ဘၣ်လၢစီၤဒၤဝံး အဝဲန့ၣ်အတၢ်အိၣ်မူအတၢ်လဲၤအံၤန့ၣ် အိၣ်ဖျါထီၣ်ဝဲဒၣ်လၢကမျၢၢ်အမဲာ်ညါ ခီဖျိလၢအတၢ်မၤနၢၤဝဲဒၣ် စီၤကၤလယါစ့ၢ်ကီးန့ၣ်လီၤ. ပမ့ၢ်ကွၢ်စီၤဒၤဝံးအတၢ်မၤနၢၤ တၢ်မၤအသးတခါဘၣ်တခါအံၤန့ၣ် မ့ၢ်ဝဲဒၣ် တၢ်လၢပသ့မၤအီၤဒီးမၤထွဲအီၤန့ၣ်လီၤ. အဝဲခါထီၣ်ဝဲဒၣ်ခီၣ်ခါလၢစီၤပၤစီၤစီလူးအမဲာ်ညါ ဆူစီၤကၤလယါအမဲာ်ညါအသိး ပဝဲသ့ၣ်တဖၣ်စ့ၢ်ကီးန့ၣ် ပခါထီၣ်ဝဲဒၣ်ပခီၣ်ခါသ့, ဒ်န့ၣ်အသိး အဝဲထၢထီၣ်ဝဲဒၣ် လၢၢ်ဖိလၢထံကျါန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပထၢထီၣ်ပမၤအီၤသ့စ့ၢ်ကီးန့ၣ်လီၤ. တၢ်အဒိၣ်ကတၢၢ်လၢပကဘၣ်မၤအီၤန့ၣ် မ့ၢ်ဝဲဒၣ်တၢ်နာ်ယွၤ, ပာ်ဒိၣ်ယွၤ, သန့ၤသးလၢယွၤစ့ၢ်ကီးန့ၣ်လီၤ. ပမ့ၢ်လဲၤတၢ်ဒီးယွၤ လၢပတၢ်အိၣ်မူအပူၤန့ၣ် ပကဒိးန့ၢ်ဘၣ်က့ၤဝဲဒၣ် ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်လီၤ. ကစၢ်ယွၤတခီန့ၣ် တအဲၣ်ဒိးလၢပဆၢထၢၣ်လၢ ပလီၢ်ဒၣ်ပဝဲဘၣ်. မ့မ့ၢ်တခီန့ၣ် အဲၣ်ဒိးလၢပကဘၣ်လဲၤတၢ်ဆူညါ ဒီးကဆှၢပှၤလၢအစုစ့ၢ်ကီးန့ၣ်လီၤ. လိၣ်ဒၣ်လၢပကဘၣ်ပျဲယွၤ လၢလဲၤတၢ်လၢပခီၣ်ခါတခါဘၣ်တခါအဖီခိၣ်စ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံန့ၣ် ဒ်ပတၢ်ဂ့ၢ်လၢစံးဘၣ်ပှၤ စံးဘျုးယွၤ ဒီးလဲၤတၢ်လၢယွၤအဂံၢ်အဘါအသိးန့ၣ် ယအဲၣ်ဒိးတဲဝဲဒၣ်ယတၢ်အုၣ်သးတၢ်လဲၤခီဖျိတခါစ့ၢ်ကီးန့ၣ်လီၤ. ဖဲလၢ 2024 အဆၢကတီၢ်န့ၣ် ယပၢ်တခွါ အဝဲအိၣ်ဒၣ်လၢကစၢၢ်ကျါ ဒီးတဲဝဲဒၣ်လၢတနံၤညါအံၤန့ၣ် သးကဘါယွၤ ဖဲန့ၣ်န့ၣ် တၢ်လီၢ်တခါန့ၣ် ပတလဲၤတုၤဘူးနီတဘျီဘၣ် မ့ၢ်လၢကစၢၢ်ကျါလၢလၢၢ်ကျါတခီပၤ ဒီးယပၢ်န့ၣ်လဲၤတုၤဘူး ဖဲန့ၣ်န့ၣ် အဝဲန့ၣ်မ့ၢ်လၢတလဲၤဝဲဒၣ်ယံာ်လၢအဃိသတးန့ၣ် တသ့ၣ်ညါလၢတၢ်လီၢ်တၢ်ကျဲစ့ၢ်ကီးဘၣ်. ဖဲန့ၣ်န့ၣ် ယတခွါလၢ ဝၣ်ဒိၣ်ကျါလၢအမ့ၢ်ဝဲဒၣ်သရၣ်စၢ်ကကွဲၢ်ထူ ဒီးတံၤအါဆိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်မ့ၢ်လၢအသ့ၣ်ညါတ့ၢ်ဝဲဒၣ်ကျဲအဃိသတးန့ၣ် ပကလဲၤတၢ်လီၤ. ဒီးတချုးလၢပကလဲၤတၢ်န့ၣ် ယပၢ်န့ၣ် ဘါထုကဖၣ်ဘၣ်နီၤ စံးဘျုးယွၤလၢ တၢ်လၢအကလဲၤတၢ် ဒီးတလဲၤတုၤဘူးလၢၤတဖၣ်န့ၣ် အဝဲန့ၣ်ကလဲၤတုၤဘူးဝဲဒၣ်. ဖဲန့ၣ်န့ၣ် ပဒိးအးလီၤပသးလၢကစၢ်ယွၤအအိၣ်လၢပတၢ်လဲၤကျဲစ့ၢ်ကီးန့ၣ်လီၤ. ဒီးတၢ်တဘျီန့ၣ် ပှၤလဲၤဒီးစဲးကဲးန့ၣ် အါတက့ၢ်ပှၤမီန့ၣ် အါထံအပိာ်ခွါလီၤ. လၢသိးယပၢ်ဒီးယတံၤဒီးယတခွါသ့ၣ်တဖၣ်လီၤ. အပိာ်မုၣ်န့ၣ်အိၣ်ဒၣ်ယၤတဂၤလၢယကဘၣ်လဲၤမီလီၤ. ဖဲန့ၣ်န့ၣ် ပှၤမၢဒၣ်ယလဲၤတ့ၢ်ဒၣ်ယပုၢ်ဒ့မုၣ် ဒီးယတဲလၢယမီစဲးကဲးကယီကယီလီၤအဃိသတးန့ၣ် ယကလဲၤလၢမဲာ်ညါလီၤနီၤ. ဒီးဖဲန့ၣ်န့ၣ် ပလဲၤတုၤလၢတၢ်လီၢ်တတီၤဘီန့ၣ်ဘၣ်လၢ မဲာ်အိၣ်ဝဲဒၣ်အါအါဂီၢ်ဂီၢ်. ဒီးဖဲန့ၣ်လၢယတၢ်တပာ်သူၣ်ပာ်သးအပူၤန့ၣ် ယမီစဲးကဲးဘီန့ၣ် တုၤလၢမဲာ်အါဘီဒီး ယစဲးကဲးတခိၣ်န့ၣ် ဝံဝါထီၣ်ပသံအသး. ဖဲန့ၣ်န့ၣ်ဘၣ်လၢယပုၢ်ဒ့မုၣ်အစံးန့ၣ် ဘၣ်လၢအဒိၣ်ထီၣ်သီဘီ ပတဲလၢအနံၤဆူၣ် ဒီးနံၤပသံဝဲဒၣ်တဂၤမး အါယၤပၢ်ယၤ ဒီးမ့မ့ၢ်ယၤန့ၣ် ယသးပ့ၤနီၣ်ဘၣ် ယသးလၢယကဘၣ်ဆှၢဝဲဒၣ်ယစဲးကဲးအလံာ်ဘၣ်. ဘၣ်ဆၣ်သနာ်က့န့ၣ် ယဝံၤဒီး ယထံၣ်ဒီးဝူရူရူလီၤ. ဒီးဖဲန့ၣ်န့ၣ် ယစဲးကဲးန့ၣ်လီၤတကျၢၤ ဘၣ်ဆၣ်သနာ်က့န့ၣ် မ့ၢ်လၢမဲာ်အါအဃိသတးဒီး ပတဘၣ်ဒိဘၣ်ထံးဘၣ်. ဒီးယစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး. ဒ်န့ၣ်အသိး ပလဲၤတၢ်တဆီဘၣ်တဆီ တဆီဘၣ်တဆီဘၣ်တုၤလၢ ပကဘၣ်ခီဝဲဒၣ်ထံကျိဖးဒိၣ်ဘီဒ်န့ၣ် ထံလီၤဆှိန့ၣ်အါဒိၣ်မး ဒီးတိၤန့ၣ် ပမီစဲးကဲးတသ့လၢၤဘၣ်. ဖဲန့ၣ်န့ၣ် ပကဘၣ်လဲၤမီဒၣ်လၢထံကျါလီၤ. ဒီးမ့မ့ၢ်လၢ ယသရၣ် ယတခွါသရၣ်စၢ်ကကွဲၢ်ထူန့ၣ် အဝဲန့ၣ်တဲာ်ဝဲဒၣ်မိၢ်မိၢ် ဒီးမိၢ်မိၢ်န့ၣ်ဘီၣ်အဃိသတးဒီး ကဘၣ်လဲၤခီဆၢဝဲဒၣ်လၢတိၤ. ဖဲန့ၣ်န့ၣ် ယပၢ်ဒီးယတံၤသ့ၣ်တဖၣ် ဒီးယတခွါသ့ၣ်တဖၣ်န့ၣ် လဲၤခီဝဲဒၣ်ထံကျိန့ၣ်တုၤ တုၤဝဲန့ၣ်တက့ၢ်လီၤ. ယၤတဂၤဘီန့ၣ် ယတဲယကစၢ်သးကလဲၤမီလီၤ. ဘီယပၢ်တဲန့ၢ်အဂၤ, ဘီတံၤအဆိၣ်စါတဲ တၢ်ပိာ်မုၣ်န့ၢ်အဂၤ, ဘီယတဲကန့ၢ်လီၤသၢ, ဘီယလဲၤမီမီမီတုၤလၢထံလီၤဆှိပသံဖဲန့ၣ်, ထံလီၤဆှိဒိၣ်ပသံဖဲန့ၣ် ဘီယထံၣ်ယစဲးကဲးတန့ၢ်လၢၤဘီ ယစဲးကဲးန့ၣ် သးကလီၤထွံဒီးယၤဘီန့ၣ်န့ၣ် အဝဲသ့ၣ်တဖၣ်န့ၣ် ဟဲက့ၤလူၤက့ၤယၤ, ဒီး မ့ၢ်ဘၣ်တဲလၢဖုၣ်န့ၣ် ပလဲၤတုၤဘၣ်ဒၣ်လၢခိခိၣ်ဂ့ၤဂ့ၤဘၣ်ဘၣ်လီၤနီၤ. ဒီးပတၢ်လဲၤတဘျီညါအံၤန့ၣ် မ့ၢ်လၢကစၢၢ်ကျါအဃိသတးန့ၣ် တၢ်ထီၣ်ပသံ, မ့ၢ်ထီၣ်န့ၣ်ထီၣ်ပသံ မ့ၢ်လီၤန့ၣ်လီၤပသံလီၤ. ဖဲန့ၣ်န့ၣ် ယမိၢ်ကၠံလၢမ့ၢ်ဝဲဒၣ်သရၣ်စၢ်ကကွဲၢ်ထူအမိၢ်တဲဝဲဒၣ်ဒီး တဲဒၣ်သးတဲသးဖိခွါဒီး နပုၢ်ဒ့မ့ၢ်မိၢ်ပသံစဲးကဲးထံအံၤဒီး နလူၤအခံတချံးလၢနီတဘျီ, ဘၣ်တဲ န့ၣ် ယဝဲၢ်သရၣ်စၢ်ကကွဲၢ်ထူတဲဒၣ်လၢ တဲဒၣ် အဝဲဒၣ်မ့ၢ်တတဲဘၣ် န့ၣ် ပှၤဘိးဒ်သိးသိးနၤဧါ, အတဲဘၣ်လီၤ ပုၢ်ဒ့မ့ၢ်တဂၤအဃိသတးဒီးမိၢ်ဝဲဒၣ်လီၤ. ဖဲန့ၣ်န့ၣ် ပကတုၤလၢယပၢ်ကၠံအဟံၣ်ဘၣ်ဒ်န့ၣ် ယပၢ်ကၠံအဟံၣ်န့ၣ် အိၣ်ဒၣ်တဖျၢၣ်လီၤ လၢ န့ၣ် မ့ၢ်တၢ်တဲကစၢၢ်အဒီခိၣ်ဖဲန့ၣ်အိၣ်ဒၣ်တဖျၢၣ်လီၤ. ပကဘၣ်လဲၤထီၣ်ပသံလၢစဲးကဲးန့ၣ် ပကဘၣ်မၤလီၤလၢနၢ်ဘၣ်ဝါလီၤ. ဖဲန့ၣ်န့ၣ် ပှၤခီဖျိဘၣ်တုၤလၢယၤဘၣ် ယခီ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 ဘၣ် ယထီၣ်ဒီးပသံအီၤဘၣ်ဒီး တၢ်ကတုၤလၢ ယပၢ်ကၠံအဟံၣ်ဖဲန့ၣ်ဘၣ်ဒ်န့ၣ် ယစဲးကဲးခိၣ်န့ၣ် လီၤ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 ဝဲ ပှၤဘၣ်ဟဲက့ၤလူၤက့ၤပသံယၤတဘျီနီၤ. မ့ၢ်ဘၣ်တဲန့ၣ် မ့ၢ်လၢကစၢ်ယွၤအဘျုးအဖှိၣ်အဃိသတးဒီး ပလဲၤတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးဒ်န့ၣ်အသိး ပဟဲက့ၤတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. ဒီးဒ်ပတၢ်ဂ့ၢ်လၢစံးဘၣ်ပှၤ စံးဘျုးယွၤ ဒီးလဲၤတၢ်လၢယွၤအဂံၢ်အဘါအသိးန့ၣ်နီၤ, ပကဘၣ်သ့ၣ်ညါလၢပတၢ်စံးဘျုးယွၤမ့ၢ်တအိၣ်န့ၣ်နီၤ, ပတၢ်လဲၤအံၤန့ၣ် တအိၣ်ဒီးတၢ်မၤနၢၤဘၣ်, ဒ်န့ၣ်အသိးတထုးထီၣ်ဘးဘၣ်စ့ၢ်ကီးန့ၣ်လီၤ. ပကဘၣ်ပျဲယွၤလၢဟံးစုနဲၣ်ကျဲပှၤ ဒ်သိးဒီး ပကတုၤလၢပတၢ်မၤနၢၤဖီတၢၣ်စ့ၢ်ကီးန့ၣ်လီၤ. ဒီးဒ်လံာ်ထါစံးထီၣ်ပတြၢၤယုၢ် 71 အဆၢဖိ 16 စံးဝဲအသိး, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤန့ၣ်, မ်ပကမ့ၢ်ပှၤလၢစံးဘျုးယွၤ, ဒီးလဲၤတၢ်လၢယွၤအဂံၢ်အဘါန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပပုၢ်ဒ့မုၣ်သရၣ်မုၣ်ဒိၣ်မး လၢကတီၢ်နၤခဲအံၤ လုၢ်အီၣ်လုၢ်အီပှၤ ဟ့ၣ်ဂံၢ်ဟ့ၣ်ဘါဝဲလၢကစၢ်ယွၤအကလုၢ်ကထါလုၢ်ဒိၣ်ပှ့ၤဒိၣ်, ဒီး ပဒိကနၣ်အီၤဒီးကဲထီၣ်အသးတၢ်ဂံၢ်တၢ်ဘါလၢပဂီၢ်ဒိၣ်မး လၢပကဘၣ်မ့ၢ်ကစၢ်အဖိသ့ၣ်တဖၣ်လၢ ပကစံးဘျုးကစၢ်လၢပတၢ်မူပူၤထီဘိဘၣ်မုာ်မ့ၢ်ဂ့ၤ ဘၣ်ဖှီၣ်မ့ၢ်ဂ့ၤ, ဒီးပကလဲၤသကိးတၢ်ဒီးကစၢ်ယွၤ ဒီးလၢကစၢ်ယွၤအဂံၢ်အဘါန့ၣ် ပကမၤနၢၤသကိးသးသမူအတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကဲထီၣ်သးတၢ်ဂံၢ်တၢ်ဘါလၢပဂီၢ်အဃိဒီးပစံးဘျုးအီၤဒိၣ်မးန့ၣ်လီၤ. အခဲအံၤပကနၢ်ဟူဘၣ်က့ၤတၢ်သးဝံၣ်လၢပခးတၢ်သရၣ်မုၣ်သ့ၣ်တဖၣ်န့ၣ်လီၤ. ဘျုးဘၣ်က့ၤ ပသရၣ်သရၣ်မုၣ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤလၢအကလုၢ်ဖိလၢအမုာ်ဒီးတၢ်သးဝံၣ်ဖိလၢအမုာ်အဃိန့ၣ်လီၤ. ပစံးဘျုးဘၣ်က့ၤ ကတီၢ်နၣ်ရံၣ်ခဲအံၤ ပသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်ဒီးပှၤလၢ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤကိးဒံနီၢ်ဂၤဒဲးန့ၣ်လီၤ. ဒီးအခဲအံၤန့ၣ် မ့ၢ်ဝဲဒၣ်တၢ်ထုကဖၣ်အဆၢကတီၢ်န့ၣ်လီၤ. ပှၤလၢကဆှၢပှၤလၢတၢ်ထုကဖၣ်န့ၣ် ပှၤလၢကဘၣ်ထုကဖၣ်န့ၣ်တၢ်လၢပခါတၢ်ကရၢအဂီၢ်န့ၣ် မ့ၢ်ဝဲဒၣ် ပခါတၢ် ပသရၣ်မုၣ်ကၠိခိၣ် သရၣ်မုၣ်ကဲဘျုးဖီအနီၢ်ကစၢ်ဒၣ်ဝဲန့ၣ်လီၤ. အဝဲသ့ၣ်ညါဝဲဒၣ်ပခါတၢ်ကရၢတၢ်လိၣ်သ့ၣ်တဖၣ် တၢ်ထုကဖၣ်အဂ့ၢ်သ့ၣ်တဖၣ် အဝဲသ့ၣ်ညါဝဲလၢလၢပှဲၤပှဲၤန့ၣ်လီၤ. အဃိသတးဒီးခဲအံၤ ပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢမ့ၢ်ဝံၤဒီး ပကလဲၤဆူသးတဖျၢၣ်ဃီတၢ်ထုကဖၣ်န့ၣ်လီၤ. ဘါထုကဖၣ်ဒီးလၢတၢ်သးတဖျၢၣ်ဃီ, အိၣ်လၢမူခိၣ် ပၢ်သးဘိစီဆှံယွၤကစၢ်ဧၢ, မ်နမ့ၢ်ဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ်တက့ၢ်. စံးဘျုးစံးဖှိၣ်ဘၣ်ကစၢ်ဒိၣ်မး လၢနစိၤဆှၢပှၤလၢပတၢ်အိၣ်မူအပူၤန့ၣ်လီၤ. မုၢ်နံၤမုၢ်သီသ့ၣ်တဖၣ်ကီခဲကိးဂီၤ, ဘၣ်ဆၣ်သနာ်က့န့ၣ် ပအိၣ်မူလဲၤက့ၤဖံးမၤဘၣ် ဂ့ၤဂ့ၤဘၣ်ဘၣ်, ပလဲၤက့ၤဖံးမၤဘၣ်လၢတၢ်သူၣ်သဘျ့သးသဘျ့လီၤဒ်န့ၣ်အသိးန့ၣ်လီၤ. ပဘူၣ်ထီၣ်ဘါထီၣ်ဘၣ်ကစၢ်လၢတၢ်သဘျ့အဃိဒီးပစံးဘျုးဘၣ်ကစၢ်လီၤဒ်န့ၣ်အသိး, အိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢတနံၤမုၢ်နံၤအတီၢ်ပူၤ တၢ်ဒုၣ်တၢ်အီၣ်တၢ်ထုကဖၣ်အဆၢကတီၢ်, ဒီးနစိၤဆှၢတ့ၢ်ပှၤစးထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါ, ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် နအိၣ်ဒီးပှၤ လၢတၢ်စံၣ်တဲၤတဲလီၤမ့ၢ်ဂ့ၤ တၢ်သူၣ်ဝံၣ်သးဆၢ တၢ်ထုကဖၣ်တယုၢ်ဘၣ်တယုၢ်အပူၤအဃိဒီး ပစံးဘျုးစံးဖှိၣ်ဘၣ်ကစၢ်ဒိၣ်မးန့ၣ်လီၤ. ဒီးပၢ်ဧၢ, ခဲအံၤလၢခါတၢ်တၢ်ဘူၣ်တၢ်ဘါ အဝဲၤကျိၤတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. နီၢ်ကစၢ်ဒၣ်ယဲဘၣ်ထုကဖၣ်လၢကစၢ်အအိၣ်န့ၣ်လီၤ. ကစၢ်ကကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် တကြၢးတဘၣ်လၢတြီဘၣ်နတၢ်ဆိၣ်ဂ့ၤအကျဲသ့ၣ်တဖၣ်ဒီး တူၢ်လိာ်ဘၣ်ဒံးပတၢ်စံးဘျုးနၤ ဆိၣ်ဂ့ၤဆိၣ်ဝါဘၣ်ဒံးပတၢ်ဃ့ထီၣ်ဆူနအိၣ်သ့ၣ်တဖၣ်န့ၣ်တက့ၢ်. ပဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. ဒ်ပမ့ၢ်ဖိသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်န့ၣ်လီၤ. ပကသ့မ့ၢ်ဖိသ့ၣ်တဖၣ်လၢသ့ၣ်ညါဆၢကစၢ်အဘျုး, ဂ့ၤထီၣ်ဒွးထီၣ်က့ၤကစၢ်အဘျုးလၢပတၢ်အိၣ်မူအပူၤတဂၤဘၣ်တဂၤဒီး ပကအိၣ်ဒီးတၢ်သ့စံးဘျုးဆၢက့ၤကစၢ် ဒီးဟ့ၣ်ဆၢက့ၤဘၣ်ကစၢ်အဘျုးလၢပလီၢ်ပကျဲပသနၢၣ်ဒၣ်ဝဲဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ပှၤ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ဒုးသးဆးစ့ၢ်ကီးပဝဲသ့ၣ်တဖၣ်န့ၣ်တက့ၢ်. ဒီးဒ်တၢ်ကစီၣ်ဟဲဝဲအသိးန့ၣ်လီၤ. ပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢစံးဘျုးယွၤလၢပတၢ်အိၣ်မူအပူၤဒီး စံးဘျုးယွၤဝံၤဒီးပကဘၣ်လဲၤတၢ်န့ၣ်လီၤ. ဒီးပကသ့လဲၤတၢ်လၢကစၢ်အဂံၢ်ဘါကိးဂၤဒဲးဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ပှၤစ့ၢ်ကီးဒ်န့ၣ်တက့ၢ်. ဒီးပၢ်ဧၢ, ပသးအိၣ်ဃ့ဒီးတၢ်ဆူကစၢ်အအိၣ် လၢပခါတၢ်ဝဲၤကျိၤတကျိၤအံၤအဂီၢ်န့ၣ်လီၤ. ဒီးပသ့ၣ်ညါဘၣ်ဝဲၤကျိၤတကျိၤအံၤန့ၣ် စးထီၣ်လၢပခဝ့ၡၢၣ်မ့ၢ်ဂ့ၤ, ဒီးကီၢ်တဘ့ၣ်ဘၣ်တဘ့ၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်အိၣ်ဖှိၣ်တဖှိၣ်ဘၣ်မ့ၢ်ဂ့ၤ, ဒီးလၢတၢ်မၢလီၤတတီၤဘၣ်တတီၤန့ၣ်လီၤ. ပသ့ၣ်ညါဘၣ်လၢခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်န့ၣ်လီၤ. ဒီးကစၢ်ကဆိၣ်ဂ့ၤဆိၣ်ဝါဘၣ် ပှၤလၢတီခိၣ်ရိၣ်မဲ သရၣ်သရၣ်မုၣ်သ့ၣ်တဖၣ်တဂၤဘၣ်တဂၤန့ၣ်လီၤ. ကမ့ၢ်ပှၤသ့ၣ်တဖၣ်လၢပာ်စီဆှံထီၣ်သးဟံးန့ၢ်တၢ်နဲၣ်ကျဲလၢကစၢ်အအိၣ် လၢတၢ်မၤကစၢ်တၢ်ဖံးတၢ်မၤသ့ၣ်တဖၣ်အံၤအပူၤ, ဒီးကဖံးကမၤဘၣ်ဝဲဒၣ် ဒုးကူၣ်သ့ဖးဘၣ်အီၤ, ဒုးနၢ်ပၢၢ်အီၤ, ဒုးထံၣ်အီၤတၢ်ထံၣ်လၢအသီ, တၢ်ဆိကမိၣ်လၢအသီ လၢတၢ်ကဒုးဒိၣ်ထီၣ်ဝဲၤကျိၤတကျိၤအံၤ, ဒီးကမ့ၢ်တၢ်မၤတၢ်သးခုကစီၣ်တၢ်ဖံးတၢ်မၤလၢကျဲတဘိ, ဒီးကမ့ၢ်တၢ်မၤလၤမၤကပီၤဘၣ်ဒံးကစၢ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးပသ့ၣ်ညါဘၣ်လၢ ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအံၤန့ၣ်လၢ တမ့ၢ်ထဲဖိသၣ်အဂီၢ်ဘၣ်, လၢမိၢ်ပၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးသူၣ်က့သးပှၢ်အဂီၢ်, ဒီးဒ်န့ၣ်သူၣ်ဘီၣ်သးစၢ် ဒီးဖိဒံဖိသၣ်သ့ၣ်တဖၣ်အဂီၢ်န့ၣ်လီၤ. ပဝဲဖိလံၤခဲလၢာ် စးဖိလံၤခဲလၢာ် ဒိးစံးဘျုးသးခဲလၢာ်လီၤ. ပကဒိးန့ၢ်ဘၣ်တၢ်မၤလိတခါအံၤ ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်တက့ၢ်. ဒီးပသ့ၣ်ညါဘၣ်လၢတၢ်အိၣ်ဖှိၣ်အတီၢ် လၢသူၣ်က့သးပှၢ်သ့ၣ်တဖၣ် လၢတၢ်အိၣ်ဖှိၣ်ဖိလံၤသ့ၣ်တဖၣ်အဂီၢ်အိၣ်ဒီးတၢ်မၤလိကစၢ်ယွၤအကလုၢ်ကထါ တနွံဘၣ်တနွံ ဒီးဘၣ်တၢ်တီခိၣ်ရိၣ်မဲလၢပသရၣ်ဒိၣ်စ့ၢ်ကီးန့ၣ်လီၤ. ကစၢ်ကဟ့ၣ်ပသရၣ်ဒိၣ် နီၢ်ကစၢ်ဒၣ်ဝဲတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤလၢနီၢ်ခိနီၢ်သး, ဒီးမ့ၢ်ဖိတဂၤလၢ မၤတၢ်သးခုကစီၣ်တၢ်ဖံးတၢ်မၤဟ့ၣ်လီၤတ့ၢ်အသးန့ၣ်လီၤ. ကစၢ်ကစိာ်ဆှၢဒံးအီၤ, ဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ် လၢအဟဲလၢကစၢ်အအိၣ် လၢနီၢ်ခိနီၢ်သး ခံမံၤခံကထြၢလၢကပူၤဖျဲးဒီးတၢ်သူၣ်လီၤဘှံးသးလီၤတီၤ, ဒီးကပူၤဖျဲးဒီး တၢ်ဆူအၢဆါသီကလုာ်မျိုးမျိုးကသ့အဂီၢ် ပၢ်ဧၢ, စိာ်ဆှၢအီၤလဲၤဃုာ်တၢ်ဒီးအီၤ, ဒီးဒ်န့ၣ်အသိး ပသ့ၣ်ညါဘၣ် ပသရၣ်မုၣ်စ့ၢ်ကီးန့ၣ်လီၤ. ကစၢ်ကဟ့ၣ်ဒံးအီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးဒ်အမ့ၢ်ဖိမုၣ်တဂၤလၢ လဲၤသဃဲၤတၢ်ဒီးပသရၣ်ဒိၣ်, ဒီးလၢတၢ်အိၣ်ဖှိၣ်အပူၤစ့ၢ်ကီး အဝဲဟ့ၣ်ကူၣ်ဟ့ၣ်ဖး ဒီးသိၣ်လိနဲၣ်ယူၤစ့ၢ်ကီး ဒီးဖဲတၢ်လဲၤအလိၤဒီးခဲလၢာ်စ့ၢ်ကီး အဝဲတိကရိၣ်မဲဒီးမၤဝဲဒၣ် အဃိဒီးပစံးဘျုးဘၣ်အီၤ ဒီးကစၢ်ဆိၣ်ဂ့ၤဆိၣ်ဝါဘၣ်အီၤ ဒ်မၤလၤမၤကပီၤဘၣ်ကစၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤဒီး ကစၢ်ကမၤလၤကပီၤလၢတၢ်အိၣ်မူဆူမဲာ်ညါခီ ကဖံးဘၣ်မၤဘၣ်ဒ်ဝဲဂ့ၤဂ့ၤဘၣ်ဘၣ်ဒ်ကသ့အဂီၢ် ဒီးဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ ကဒိၣ်ထီၣ်လၢနီၢ်ခိလၢသူၣ်လၢသး ခံမံခံကထြၢလၢ ဒီးကမ့ၢ်ဖိကူၣ်ဘၣ်ကူၣ်သ့ဖိလုၢ်ဒိၣ်ပှ့ၤဒိၣ်ဒ်ကသ့အဂီၢ် ဆိၣ်ဂ့ၤဘၣ်အီၤ ဒီးပသ့ၣ်ညါဘၣ် အိၣ်ဒီးမိၢ်ပၢ်ခံခီယာ်ဘးစ့ၢ်ကီးန့ၣ်လီၤ. ဒီးဒီပုၢ်ဒီဝဲၢ်ခံခီယာ်ဘးန့ၣ်လီၤ. ကစၢ်ကဟ့ၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလီၢ်ကျဲသနၢၣ်ဒၣ်ဝဲစ့ၢ်ကီးန့ၣ်လီၤ. လၢတၢ်အိၣ်တၢ်ဆိးလိာ်ဒၣ်ဝဲ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒီးကမၤဘၣ်တၢ်သးခုကစီၣ်တၢ်ဖံးတၢ်မၤလၢလီၢ်ကျဲသနၢၣ်ဒၣ်ဝဲဒ်ကသ့အဂီၢ် ပၢ်ဧၢ, စိာ်ဆှၢအီၤလဲၤဃုာ်တၢ်ဒီးအဝဲသ့ၣ်တဂၤဘၣ်တဂၤဒ်န့ၣ်တက့ၢ်. ဒီးဒ်န့ၣ်အသိးပသ့ၣ်ညါဘၣ်လီၤ. ပတၢ်အိၣ်ဖှိၣ်ဖိ သူၣ်က့သးပှၢ်ခဲလၢာ် လၢဟဲဒီးမၤလိမၤဒိးတၢ်ခဲလၢာ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်ကအိၣ်ဒီးတၢ်သးစၢၢ်ဆၢ ဒီးကဟံးန့ၢ်တၢ်သ့ၣ်ညါလၢနီၢ်သး လၢအဘၣ်ထွဲဒီးနီၢ်သးသ့ၣ်တဖၣ် ဒီးအဝဲသ့ၣ်တဖၣ်စ့ၢ်ကီးလၢတၢ်လၢနၢ်ဟူ အဝဲဒၣ်မၤလိဘၣ်ခဲလၢာ်သ့ၣ်တဖၣ်စ့ၢ်ကီးန့ၣ်လီၤ. ကတိၢ်န့ၢ်ဖံးဃာ်ဝဲဒၣ် ဒီးကမူထွဲမၤထွဲဝဲဒၣ် ဒီးကဟ့ၣ်ခီဟ့ၣ်နီၤဘၣ်ဝဲဆူမဲာ်ညါ ခီဖျိလၢတၢ်အိၣ်မူသကဲးပဝး ဒီးတၢ်စံးတၢ်ကတိၤခဲလၢာ်အပူၤဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်လၢသးစၢ်တီစ့ၢ်ကီးန့ၣ်လီၤ. ပသ့ၣ်ညါဘၣ်အိၣ်ဒီး ပသရၣ်ဟ့ၣ်သါစ့ၢ်ကီးန့ၣ်လီၤ. အဝဲတီခိၣ်ရိၣ်မဲ ဒီးဟ့ၣ်ခီဟ့ၣ်နီၤသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ကဟ့ၣ်ဒံးအီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤလၢနီၢ်ခိနီၢ်သး ခံမံခံကထြၢလၢာ် ဒီး ကစၢ်ကလဲၤဃုာ်တၢ်ဒီးလၢတၢ်အိၣ်မူဆူမဲာ်ညါခီ ဒုးကူၣ်သ့ဖးဘၣ်အီၤ ဒုးနၢ်ပၢၢ်အီၤ ဒုးသးဆးလၢနတၢ်ဖံးတၢ်မၤသ့ၣ်တဖၣ်အံၤအပူၤ ဒီးတၢ်ဒုးဒိၣ်ထီၣ်သးစၢ်သ့ၣ်တဖၣ်အံၤစ့ၢ်ကီးန့ၣ် ကစၢ်ကဟဲလၢတၢ်ခဲလၢာ်န့ၣ် ကမ့ၢ်တၢ်ဟဲသးခီဖျိကစၢ် ဒီးဖိသ့ၣ်တဖၣ်စ့ၢ်ကီးန့ၣ်လီၤ. ကအုၣ်ထီၣ်ပသီထီၣ်ဘၣ်ဝဲလၢနီၢ်ခိနီၢ်သး ခံမံခံကထြၢလၢာ်ဒ်ကသ့အဂီၢ် ဆိၣ်ဂ့ၤဘၣ် သရၣ်စ့ၢ်ကီးန့ၣ် ကစၢ်ကစိာ်ဆှၢဒံးအီၤလၢတၢ်အိၣ်မူတၢ်လဲၤဆူမဲာ်ညါခီ အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၢ်ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ဃုာ်ဒီးပသရၣ်မုၣ်မူလ့ နီၢ်ကစၢ်ဒၣ်ဝဲဟ့ၣ်ဒံးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤ ဒီးအဝဲစ့ၢ်ကီးမ့ၢ်ဖိမုၣ်တဂၤလၢ မၤနတၢ်သးခုကစီၣ်တၢ်ဖံးတၢ်မၤ ဟ့ၣ်ခီဟ့ၣ်နီၤစ့ၢ်ကီးန့ၣ်လီၤ. ကစၢ်ကစိာ်ဆှၢဒံးအီၤ ကမၤဘၣ်ဒံးအါန့ၢ်အလီၢ်ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ် ဒီးဖိမုၣ်ဖိခွါခံဂၤစ့ၢ်ကီး ကမ့ၢ်ဖိနၢ်လိာ်သးဆး ဒီး ကမ့ၢ်ဖိလုၢ်ဒိၣ်ပှ့ၤဒိၣ် ဖိကူၣ်ဘၣ်ကူၣ်သ့လၢမိၢ်ပၢ်အဂီၢ်တကးဘၣ်ကစၢ်လၤကပီၤကသ့အဂီၢ် ဒီးအိၣ်ဒီးမိၢ်ပၢ်ခံခီယာ်ဘးစ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ်ဟံၣ်ဖိဃီဖိဒူၣ်ဖိထၢဖိတဂၤဘၣ်တဂၤ လၢလီၢ်ကျဲသနၢၣ်ဒၣ်ဝဲဒ်န့ၣ်တက့ၢ်. ဒီးပဖိသးစၢ်သ့ၣ်တဖၣ် လၢဟဲဒီးမၤလိမၤဒိးတၢ်တဂၤဘၣ်တဂၤစ့ၢ်ကီးန့ၣ်လီၤ. ဟ့ၣ်အဝဲသ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ တၢ်နုာ်လိၤနၢ်လိၤ တၢ်သူၣ်ဆးသးဆး တၢ်ဒိကနၣ် လၢတၢ်မၤလိမၤဒိးသ့ၣ်တဖၣ်အံၤအပူၤ ဒီးကသ့ဟးဆှဲးမုၣ်ကီၤလံၢ်တၢ်လ့ပစီ တၢ်ကွဲန့ၢ်လွဲန့ၢ်အကလုာ်မျိုးမျိုး ဒီးအဝဲသ့ၣ်ကဒိၣ်ထီၣ် ဆူၣ်ထီၣ်လၢနီၢ်ခိနီၢ်သးခံမံခံကထြၢလၢာ်စ့ၢ်ကီး ကမ့ၢ်ခါဆူညါခိၣ်နၢ်သ့ၣ်တဖၣ် ဒ်ကသ့အဂီၢ်ဆိၣ်ဂ့ၤသးကညီၤဘၣ်န့ၣ်တက့ၢ်. ဒီးပဖိသ့ၣ်တဖၣ် တနီၤဒ်လဲၣ်ဟဲတတုၤတတီၤသ့ၣ်တဖၣ်လၢတၢ်ဂ့ၢ်ကလုာ်ကလုာ်မျိုးမျိုးန့ၣ်လီၤ. အဝဲသ့ၣ်စ့ၢ်ကီး ကစၢ်သးမုၢ်စီဆှံကပၢၤဘၣ်ဒံးအီၤ ဟ့ၣ်ဂံၢ်ဟ့ၣ်ဘါဘၣ်ဒံးအဝဲသ့ၣ်တဖၣ် လၢကအိၣ်ဒီးသးလၢ အဲၣ်ဒိးဆၢရ့လိာ်သးဒီးကစၢ် မ့ၢ်ဂ့ၤ, ဒီးလၢတၢ်အိၣ်တၢ်ဆိးအလီၢ်ဒၣ်ဝဲစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်တၢ်ဆိၣ်ဂ့ၤတမံၤဃီ ကလီၤဘၣ်ဒံးကသ့အဂီၢ် ဆိၣ်ဂ့ၤသးကညီၤဘၣ် ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်ဒ်န့ၣ်တက့ၢ်. ဒီးလၢ နီၢ်ဖိသၣ်အတီၤစ့ၢ်ကီးန့ၣ်လီၤ. ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ် လၢ ဟံးစုနဲၣ်ကျဲဖိသ့ၣ်တဖၣ် သိၣ်လိနဲၣ်ယုာ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢအမ့ၢ်ဝဲဒၣ် သရၣ်မုၣ်ဒါဟ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤလၢနီၢ်ခိနီၢ်သးခံမံခံကထြၢလၢ ဒုးကူၣ်သ့ဖးဘၣ်အီၤ ဒုးနၢ်ပၢၢ်အီၤလၢတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်အံၤအပူၤ, ဒီးဆိၣ်ဂ့ၤဘၣ်ဖိမုၣ်ခံဂၤတၢ်ဒိၣ်ထီၣ်စ့ၢ်ကီး ကပူၤဖျဲးဒီး မုၣ်ကီၤလံၢ်တၢ်လ့ပစီတၢ်ကွဲန့ၢ်လွဲန့ၢ် ဒီးအိၣ်ဆူၣ်အိၣ်ချ့အိၣ်ဂံၢ်ဘါလၢနီၢ်ခိနီၢ်သး လၢတၢ်မၤလိမၤဒိးနီၢ်ခိနီၢ်သးခံမံခံကထြၢလၢ ကဒိးန့ၢ်တၢ်သ့ၣ်ညါတၢ်သးဆးတၢ် မၤလိသ့ၣ်တဖၣ် တၢ်ကူၣ်ဘၣ်ကူၣ်သ့တဖၣ်ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်တက့ၢ်. ဒီးအခဲအံၤဒ်ဒီးပသ့ၣ်ညါဘၣ်လၢပသရၣ်မုၣ်ဒါနီၢ်ကစၢ်ဒၣ်ဝဲ အဝဲလဲၤဆှၢပှၤဆါလၢန့ၣ်ပံၤတီၣ်စ့ၢ်ကီးန့ၣ်လီၤ. ဖိဒိၣ်တဂၤတၢ်ဆူးတၢ်ဆါအပူၤစ့ၢ်ကီး ပဆၢဂ့ၤဆၢဝါဘၣ်အီၤန့ၣ်လီၤ. လၢတၢ်လဲၤဒီးပျးအသးစ့ၢ်ကီးန့ၣ် ကထံၣ်န့ၢ်ဘၣ်ကသံၣ်သရၣ်သ့ၣ်တဖၣ် လၢတၢ်အံးအကွၢ်အီၤ သူၣ်အိၣ်သးအိၣ်အီၤ ဒီးတၢ်ကူစါယါဘျါအပူၤစ့ၢ်ကီးန့ၣ် ကစၢ်ဒုးကူၣ်သ့ဖးဘၣ်အဝဲသ့ၣ် ဒီးကဘၣ်လိာ်ဒီးတၢ်ဆူးတၢ်ဆါသ့ၣ်တဖၣ် ဒီးကဘူၣ်က့ၤဘျါက့ၤဘၣ်အဝဲ ဒီးကစၢ်ကစိာ်ဆှၢအဝဲသ့ၣ်အတၢ်လဲၤအတၢ်က့ၤ တၢ်ခဲလၢာ် တၢ်လၢာ်ဘူၣ်လၢာ်စ့ ခဲလၢာ်တၢ်ကဘၣ်လီၢ်ဘၣ်စးကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိး ပအိၣ်ဒီးပသရၣ်မုၣ်ထံဆၢစ့ၢ်ကီးန့ၣ်လီၤ. အဝဲစ့ၢ်ကီးန့ၣ်လီၤ. ကစၢ်ကဟ့ၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢပှဲၤဃုာ်ဒီး အဝၤလၢတၢ်ဖံးတၢ်မၤအပူၤစ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဃုာ်ဒီးဖိခံဂၤတၢ်ဒိၣ်ထီၣ် စ့ၢ်ကီးအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ နုာ်လီၤနၢ်လိၤသူၣ်ဆးသးဆး အဲၣ်နၤပျံၤနၤယိာ်ပာ်ကဲနၤ, ဒီးကမ့ၢ်စ့ၢ်ကီးဖိလုၢ်ဒိၣ်ပှ့ၤဒိၣ်လၢမိၢ်ပၢ်အဂီၢ်တကး ကစၢ်အလၤကပီၤ, ဒီးပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီး ကမၤဘၣ်ဒ်န့ၣ် တၢ်သးခုကစီၣ်တၢ်ဖံးတၢ်မၤအါန့ၢ်အလီၢ်ဒ်ကသ့အဂီၢ် ဆိၣ်ဂ့ၤဘၣ်အီၤတက့ၢ်. ဒီးဒ်န့ၣ်အသိးပသ့ၣ်ညါဘၣ် ပသရၣ်မုၣ် မုၢ်စ့ဖီစ့ၢ်ကီးန့ၣ်လီၤ. နဆိၣ်ဂ့ၤတ့ၢ်လံအီၤ နစိာ်ဆၢတ့ၢ်အီၤ, ဒီးကစၢ်ကစိာ်ဆၢတ့ၢ်အီၤလၢတၢ်အိၣ်မူဆူမဲာ်ညါခီ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒီးကမၤဘၣ်ဒ်န့ၣ် တၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. အဝဲစ့ၢ်ကီးအိၣ်ဒီးနီၢ်ခိ တၢ်ဂံၢ်စၢ်ဘါစၢ် လၢဘၣ်ထွဲဒီးဒၢလီၢ်တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ကဒိးပၠးဘၣ်သးဂ့ၤဘၣ်ဘၣ် ဒီးကကူစါယါဘျါဘၣ်ဝဲဂ့ၤဂ့ၤဘၣ်ဘၣ်ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်အီၤ, ဒီးကဘူၣ်က့ၤဘျါက့ၤဘၣ်ဝဲ, ဒီးကဖံးကမၤဘၣ်ဒံးတၢ် လၢတၢ်သူၣ်ခုသးခုလၢတၢ်သူၣ်သဘျ့သးသဘျ့ ကသ့အဂီၢ် ဆိၣ်ဂ့ၤသးကညီၤဘၣ်အီၤ, ဒီးအဝၤလၢတၢ်ဖံးတၢ်မၤ ဆိၣ်ဂ့ၤသးကညီၤဘၣ်အီၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဃုာ်ဒီးပှၤလၢအဘၣ်ထွဲဒီးအီၤမိၢ်ပၢ် ဒီးဒီပုၢ်ဒီဝဲၢ် လၢလီၢ်ဘူးလီၢ်ယံၤခဲလၢာ်သ့ၣ်တဖၣ်စ့ၢ်ကီးဒ်န့ၣ်တက့ၢ်. ဒီးဒ်န့ၣ်အသိးပသ့ၣ်ညါဘၣ် ပသရၣ်မုၣ်ဆိဖိပိာ်စ့ၢ်ကီးန့ၣ်လီၤ. မၤသကိးတၢ်အပူၤ အဝဲစ့ၢ်ကီး ကစၢ်ဆိၣ်ဂ့ၤအီၤ ဒီးပသ့ၣ်ညါဘၣ် ပစံးဘျုးဘၣ်ကစၢ်ဒီး အဝဲ အိၣ်ဖျဲၣ်ထီၣ်ဘၣ်ဂ့ၤဂ့ၤဘၣ်ဘၣ် အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအဃိဒီး ပစံးဘျုးဘၣ်ကစၢ် ဒီးကစၢ်ကဆိၣ်ဂ့ၤဒံးအီၤ ကဟ့ၣ်ဒံးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးမိၢ်ဒီးဖိခံဂၤလၢာ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါဒံး ဒီးဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢတၢ်ဒုးဒိၣ်ထီၣ်ဖိခံဂၤစ့ၢ်ကီး ဒီးအဝဲဟံၣ်ဖိဃီဖိစ့ၢ်ကီး ကမ့ၢ်ခရံာ်ဖိဟံၣ်မုၣ်ဃီပၢၤ ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤ ဒီးဒ်အဝဲဟ့ၣ်လီၤသးလၢနတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤအီၤဒီးကဖံးကမၤဘၣ်ဒံးဝဲ အါန့ၢ်လီၢ်ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်အီၤ ဒီးဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးအဝဲဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပသရၣ်မုၣ်မူအဲၣ်စ့စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဘၣ်အီၤ ဒီးအဝဲမ့ၢ်ဖိသးစၢ်တဂၤ ဒီးမၤလိနကစၢ်အကလုၢ်ကထါစီဆှံဝံၤဒီး အဝဲအိၣ်ဒီးတၢ်ဖံးတၢ်မၤ ဒီးဟ့ၣ်လီၤသးလၢကစၢ်တၢ်ဖံးတၢ်မၤအပူၤ ဖဲတၢ်လၢလီၤဘၣ်အီၤစ့ၢ်ကီးမၤဝဲဒၣ် ဒီးမၤသကိးတၢ်လၢခးတၢ်ဝဲကျိအံၤအပူၤစ့ၢ်ကီးန့ၣ်လီၤ. ကစၢ်ဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤလၢနီၢ်ခိနီၢ်သး ခ့မံခ့ကထြၢလၢ ဒီးအဝဲတၢ်တိာ်ပာ်တၢ်ပညိၣ်ခဲလၢာ်စ့ၢ်ကီး ကစၢ်ကမ့ၢ်တၢ်ဟဲသးခီဖျိကစၢ် ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲ ဒီးကမူဒီးမၤလၤမၤကပီၤဘၣ်ဒ် ကစၢ်လၢအတၢ်အိၣ်မူအါန့ၢ်အလီၢ်ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်အီၤ စိာ်ဆှၢအီၤ လဲၤဃုာ်တၢ်ဒီးဒ်အီၤ ဒီးဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးန့ၣ်န့ၣ်တက့ၢ်. ဒီးဒ်န့ၣ်အသိးပသ့ၣ်ညါဘၣ်ပသရၣ်မုၣ် Esther စ့ၢ်ကီးန့ၣ်လီၤ. အဝဲမၤသကိးတ့ၢ်တၢ်ဒီးပှၤ ဒီးသ့ၣ်ညါဘၣ်လၢ အနီၢ်ကစၢ်ဒၣ်ဝဲအိၣ်ဒီးဖိခံဂၤ ဒီးဖိမုၣ်တဂၤဒီးဘၣ်ယံၤထွဲကွၢ်ထွဲဘၣ်ကွၢ်ဝဲ မူဘူးတံၢ်တံၢ်န့ၣ်လီၤ. ဒီးပသ့ၣ်ညါဘၣ်လၢ ကစၢ်စိာ်ဆှၢတ့ၢ်အီၤလီၤ. ဖိမုၣ်တဂၤဒိၣ်ထီၣ်လံ ဒီးအနီၢ်ကစၢ်ဒၣ်ဝဲန့ၣ် သးအိၣ် ဒီးဟဲက့ၤမၤသကိးတ့ၢ်တၢ် ဖဲတၢ်သ့အိၣ်ဒီးအီၤ အဃိဒီး ပစံးဘျုးဘၣ်အီၤ ဒီးကစၢ်ကဆိၣ်ဂ့ၤဆိၣ်ဝါဘၣ်ဒံးအီၤ ဒီးကဟဲက့ၤဒီးဖံးသကိးမၤသကိးဘၣ်ဒံးတၢ် လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒ်ကသ့အဂီၢ်ဆိၣ်ဂ့ၤဘၣ်အီၤ ဒီးဝၤလၢလီၢ်ယံၤလၢတၢ်ဖံးတၢ်မၤလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်အီၤ လၢတၢ်ဖံးတၢ်မၤကဂုာ်ထီၣ်ပသီထီၣ်ဒၣ်ဝဲ ဒီးတၢ်တူၢ်ဘၣ်ထွဲကမ့ၢ်တၢ်လၢအမုာ် ဒီးဆိၣ်ဂ့ၤဘၣ်အဝဲဟံၣ်ဖိဃီဖိဒူၣ်ဖိထၢဖိ ပှၤလၢအဘၣ်ထွဲဒီးတဂၤဘၣ်တဂၤစ့ၢ်ကီးဒ်န့ၣ်တက့ၢ်. ဒီးဒ်န့ၣ်အသိး လၢပမၤသကိးတၢ်အပူၤန့ၣ် သ့ၣ်ညါဘၣ် ပဖိမုၣ်သရၣ်မုၣ်ဖီကဘိၣ် ဒီးမ့ၢ်ဂ့ၤ, ဒီးမၤဒ့ဒ့မ့ၢ်ဂ့ၤ, ဒီးဒ်န့ၣ်အသိး မၤဘီၡံသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်န့ၣ်လၢတၢ်အိၣ်ပူၤဖျဲးအသး လၢတၢ်ဟဲအိၣ်ကဒုဒီးပှၤအပူၤစ့ၢ်ကီးန့ၣ် အဝဲသ့ၣ်ဟဲဒီးဟ့ၣ်လီၤအသး မၤသကိးတၢ်ဒီးပှၤ လၢခါတၢ်ဝဲၤကျိၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်ဒံးအဝဲသ့ၣ်တဂၤဘၣ်တဂၤ ဟ့ၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤလၢနီၢ်ခိနီၢ်သး ခံမံၤခံကထြၢလၢတၢ်တိာ်ပာ်တၢ်ပညိၣ်ခဲလၢာ်သ့ၣ်တဖၣ်စ့ၢ်ကီး ကစၢ်ကမၤလၢပှဲၤ ဒီးအဝဲသ့ၣ် ကမၤဘၣ်ဒ်န့ၣ် တၢ်သးခုကစီၣ်တၢ်ဖံးတၢ်မၤအါန့ၢ်အလီၢ်ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်အီၤ, ဒီးဒ်န့ၣ်အသိးန့ၣ်လီၤ. လၢအဝဲသ့ၣ်တၢ်အိၣ်တၢ်ဆိးအလီၢ်သ့ၣ်တဖၣ်အံၤစ့ၢ်ကီး ပဆၢဂ့ၤဆၢဝါဘၣ် ကပူၤဖျဲးဒီးတၢ်အၢတၢ်သီ ထံကီၢ်တၢ်ဘၣ်ဂံာ်ဂူာ်သ့ၣ်တဖၣ်, ဒီးမုၢ်တနံၤဒီးအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ကက့ၤအိၣ်ဘၣ်လၢအလီၢ်ကျဲဒၣ်ဝဲ ဒ်မုၢ်မုၢ်ခုၣ်ခုၣ်ဒ်ကသ့အဂီၢ် အိၣ်သဘျ့ဘၣ်ဒ်ကသ့အဂီၢ် ပၢ်ဧၢ ဆိၣ်ဂ့ၤသးကညီၤဘၣ်, ဒီးဒ်န့ၣ်အသိး ပဆၢဂ့ၤဆၢဝါဘၣ် ပှၤလၢဃ့ၢ်မှံဟးဖျိးသုးလီၢ်သုးကျဲခဲလၢာ်သ့ၣ်တဖၣ်စ့ၢ်ကီးန့ၣ်လီၤ. မုၢ်တနံၤကက့ၤအိၣ်ဘၣ်လၢဟံၣ်ဃီဒၣ်ဝဲ အိၣ်သဘျ့လဲၤသဘျ့က့ၤသဘျ့ မၤသဘျ့ဘၣ်ဒ်ကသ့အဂီၢ် ပၢ်ဧၢ ဆိၣ်ဂ့ၤသးကညီၤဘၣ်အဝဲသ့ၣ်တဂၤဘၣ်တဂၤဒ်န့ၣ်တက့ၢ်. ဒီးဒ်န့ၣ်အသိး လၢတၢ်ဆူးခါသၢလါအတီၢ်ပူၤန့ၣ်လီၤ. ပသ့ၣ်ညါဘၣ်လၢပဖိမုၣ်ဖိခွါလၢထီၣ် ကစၢ်ကၠိစီဆှံသ့ၣ်တဖၣ်န့ၣ်လီၤ. အဝဲသ့ၣ်ဘၣ်ဟဲလီၤတၢ်သိၣ်လိ ဒီးဟဲ ဘၣ်ထွဲဒီးပှၤဒီး ဟဲဖံးသကိးမၤသကိးတၢ်ဒီးပှၤ အဆၢကတီၢ်စ့ၢ်ကီးန့ၣ်လီၤ. ပဖိယိၤအဂၤစ့ၢ်ကီးန့ၣ်လီၤ. ကစၢ်ကဟ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤဒီး အဝဲသ့ၣ်ဒုဒီး ထီၣ်ကစၢ်အကၠိစီဆှံတၢ်မၤလိမၤဒိးသ့ၣ်တဖၣ်န့ၣ်လီၤ. ကစၢ်ကစိာ်ဆှၢအီၤ ကထီၣ်ဘၣ်ဝဲဂ့ၤဂ့ၤဘၣ်ဘၣ် တနံၣ်ဘၣ်တနံၣ် တုၤလၢကတၢၢ် ကဝံၤဝဲဂ့ၤဂ့ၤဘၣ်ဘၣ်ဒ်ကသ့အဂီၢ်ဒီး မ့ၢ်ဝံၤဒီးအဝဲသ့ၣ်တဖၣ်စ့ၢ်ကီးန့ၣ် ကမၤဘၣ်ဒ်န့ၣ် တၢ်သးခုကစီၣ်တၢ်ဖံးတၢ်မၤဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်အီၤ ဒီးဟ့ၣ်အီၤ တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢပှဲၤ ဒုးပူၤဖျဲးလၢတၢ်ဆူးအၢဆါသီ ကီၢ်လံၤတၢ်လ့ပစီကလုာ်ကလုာ်မျိုးမျိုး လၢအဝဲသ့ၣ်အတၢ်အိၣ်မူ ဒီးပၢ်ဧၢ ဆိၣ်ဂ့ၤဘၣ်ဒံးအဝဲသ့ၣ် အတၢ်အိၣ်မူအတၢ်လဲၤဆူမဲာ်ညါခီတၢ်လၢအလိၣ်ဒီးခဲလၢာ်သ့ၣ်တဖၣ် တၢ်လၢကူၣ်ထီၣ်ဖးလီၤဝဲတၢ်ခဲလၢာ်ကမ့ၢ်တၢ်ဟဲသးခီဖျိကစၢ်ဒီး ကမူဒီးမၤလၤမၤကပီၤဘၣ်နၤ ဖံးဘၣ်မၤဘၣ်ဒ်န့ၣ် တၢ်သးခုကစီၣ်တၢ်ဖံးတၢ်မၤ ဒီးဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးဟံၣ်ဃီ ဒုးထွဲတဒူၣ်ဘၣ်တဒူၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤ ဒ်ကသ့အဂီၢ်ပၢ်ဧၢ ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ ပဆၢဂ့ၤဆၢဝါဘၣ်ဒ်န့ၣ်လီၤ. လၢ ဖိလံၤသ့ၣ်တဖၣ် တနီၤဒုဒီးအိၣ်ဒီးတၢ်မၤလိမၤဒိး ဒီးအိၣ်ဘၣ်မုာ်မုာ်ခုၣ်ခုၣ် အိၣ်ဒီးတၢ်ခွဲးတၢ်ယာ်လၢမၤလိမၤဒိးဘၣ်ဒံးတၢ်န့ၣ်လီၤ. တနီၤဒုဒီး ဘၣ်ဟးပဒ့ၣ်အသးဒီးဘၣ်ဟးအိၣ်လၢပှၢ်ပူၤ လၢတၢ်အိၣ်သဒၢအလီၢ် တၢ်ပူၤဖျဲးအလီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဖိပလံၤဒ်န့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်အီၤလီၤ. ကစၢ်ကဟ့ၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤလၢနီၢ်ခိနီၢ်သး ခံမံၤခံကထၢလၢာ် ကဟုဘံၣ်ကယာ်ဘၢအဝဲသ့ၣ် ဒီးသဒၢဘၣ်အီၤလၢတၢ်ဆူးအၢဆါသီ ဒီး ကျိသၣ်မျိာ်သၣ်သ့ၣ်တဖၣ် ဒီးအဝဲသ့ၣ်စ့ၢ်ကီးလၢအတၢ်တုၤအိၣ်အပူၤစ့ၢ်ကီးန့ၣ်လီၤ. ကဒိးန့ၢ်ဘၣ်ဝဲဒၣ် ကစၢ်အကလုၢ်ကထါ ကအိၣ်ဘၣ်ဒီးပှၤလၢ နဲၣ်ဘၣ်အီၤကျဲလၢ ထူကျဲယွၤကျဲဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်အဝဲသ့ၣ် ဒီးကဒိၣ်ထီၣ်ဘၣ်လၢနီၢ်ခိနီၢ်သး ခံမံၤခံကထၢလၢာ်ဒ်ကသ့အဂီၢ် ပၢ်ဧၢ ဆိၣ်ဂ့ၤသးကညီၤဘၣ်ဒံး အဝဲသ့ၣ်တဖၣ်တဂၤဘၣ်တဂၤဒ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ ပၢ်ဧၢ ပအိၣ်ဒီး ဖိၣ်ဃဲကၠိသ့ၣ်တဖၣ်တဖျၢၣ်ဘၣ်တဖျၢၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်ဒ်န့ၣ်လီၤ. ပှၤလၢတီခိၣ်ရိၣ်မဲ အံးထွဲကွၢ်ထွဲ သုးကျဲၤတၢ်ခဲလၢာ် ဒုးကူၣ်သ့ဖးဘၣ်အီၤ တၢ်ခဲလၢာ်န့ၣ် ကမ့ၢ်တၢ်ဟဲသးခီဖျိကစၢ် ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲဒီးဖိလံၤသ့ၣ်တဖၣ်လၢအဟဲဒီးဘၣ်ထွဲကၠိသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဟ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ကအိၣ်ဒီးတၢ်နုာ်လီၤနၢ်လီၤ တၢ်သူၣ်ဆးသးဆး ဒီးကကျဲးစၢးလၢတၢ်မၤလိလၢအဝဲသ့ၣ်တၢ်တူၢ်ဝဲခဲလၢာ်သ့ၣ်တဖၣ်အပူၤ ဒီးကမ့ၢ်စ့ၢ်ကီးဖိလုၢ်ဒိၣ်ပှ့ၤဒိၣ် ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်ဒံးအဝဲသ့ၣ်တဖၣ်ဒ်န့ၣ်တက့ၢ်. ဒီးပၢ်ဧၢ ဆိၣ်ဂ့ၤသးကညီၤဘၣ်ဒံး ပတၢ်အိၣ်ဖှိၣ်အပူၤဒုး ပအိၣ်ဒီး church school လၢမၤလိတၢ်လၢ မုၢ်ဃုနံၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် တၢ်မၤလိအဆၢကတီၢ်သ့ၣ်တဖၣ်အံၤဒီး တၢ်မၤလိအတၢ်ရဲၣ်တၢ်ကျဲၤအံၤန့ၣ် ကစၢ်ကစိာ်ဆှၢဒံး ကလဲၤဘၣ်ဒံးသးဂ့ၤဘၣ်ဘၣ် ဒီးဒ်န့ၣ်အသိး ပဖိသ့ၣ်တဖၣ်လၢဟဲမၤလိမၤဒိးတၢ်ဒ်အဃိသတးန့ၣ် ကဒိးန့ၢ်ဘၣ်နီၢ်သး တၢ်သ့ၣ်ညါတၢ်သးဆး ဒီးတၢ်အဂံၢ်ထံးလၢသ့ၣ်ညါကစၢ်အံၤန့ၣ် ကကျၢၤဝဲဒၣ်လၢ အတၢ်အိၣ်မူအပူၤ ဒီးကဒိၣ်ထီၣ် မ့ၢ်ဖိလုၢ်ဒိၣ်ပှ့ၤဒိၣ်လၢမိၢ်ပၢ်အဂီၢ်ဒီးကစၢ်အလၤကပီၤ မ့ၢ်ပတၢ်ဆၢဂ့ၤဆၢဝါ ဒီးအဝဲသ့ၣ်တဖၣ် ကစၢ်ကဒီသဒၢဘၣ်အီၤလၢတၢ်ဆူးအၢဆါသီကလုာ်ကလုာ်မျိုးမျိုး ဒီးကမ့ၢ်ဖိနၢ်လိၤသးဆး ဒီးဒ်န့ၣ်အသိးန့ၣ် အဝဲသ့ၣ်မၤလိတၢ်လၢနီၢ်သး နီၢ်ခိအကၠိသ့ၣ်တဖၣ်စ့ၢ်ကီးန့ၣ်လီၤ. လၢအနံၣ်အလါ လၢအတီၤဒၣ်ဝဲ ဒီးတၢ်မၤလိလၢအတူၢ်ဝဲခဲလၢာ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. သုတမ့ၢ်ဖိသ့ၣ်တဖၣ်လၢ မၤလၢာ်အီၤတၢ်ဆၢကတီၢ် မၤလၢာ်အီၤကျိၣ်စ့တဂ့ၤ မ့မ့ၢ်တခီကမ့ၢ်ဖိသ့ၣ်တဖၣ်လၢကျဲးစၢးလၢတၢ်မၤလိမၤဒိးသ့ၣ်တဖၣ်အပူၤ ဒီးဟ့ၣ်အီၤခိၣ်နူာ်လၢဆှံသးလၢကဆှီတိၣ်န့ၢ်ဖံးဃာ်တၢ်ညီ ဒီးကမၤလိမၤဖျိအတီၤသ့ၣ်တဖၣ်အံၤဂ့ၤဂ့ၤဘၣ်ဘၣ်ဒံး ဒီးကမ့ၢ်ဖိကူၣ်ဘၣ်ကူၣ်သ့သ့ၣ်တဖၣ်ဒ်ကသ့အဂီၢ် ပၢ်ဧၢ ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ ပအိၣ်ဒီး တီၤဘျီကၠိစ့ၢ်ကီးန့ၣ်လီၤ. နစိၤဆၢတ့ၢ်ပတီၤဘျီကၠိအတၢ်လဲၤတနံၣ်ဘၣ်တနံၣ် ဝံၤအဂ့ၤဘၣ်ဘၣ်အဃိဒီးပစံးဘျုးဘၣ် ဒီးတနံၤအံၤစ့ၢ်ကီး နစိၤဆၢပှၤဒီးပစးထီၣ်ဘၣ် ပဝဲလီၤ. ပဃ့လၢကစၢ်ကစိၤဆၢဒံးပှၤ လၢပတၢ်လဲၤဒီတနံၣ်ညါအံၤ ကၠိနံၣ်တနံၣ်ညါအံၤ ပကလဲၤခီဖျိဘၣ်ပဝဲဂ့ၤဂ့ၤဘၣ်ဘၣ်ဒ်ကသ့အဂီၢ် ပၢ်ဧၢ ဆိၣ်ဂ့ၤသးကညီၤဘၣ်ပှၤ ဒီး ပဝဲသရၣ်သရၣ်မုၣ်သ့ၣ်တဖၣ်လၢပဟ့ၣ်ခီဟ့ၣ်နီၤဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဟ့ၣ်ပှၤတၢ်သူၣ်စူၤသးစူၤ ဒီးတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ် တၢ်သူၣ်အိၣ်သးအိၣ် လၢလၢပှဲၤပှဲၤလၢတၢ်ဟံးစုနဲၣ်ကျဲဖိသ့ၣ်တဖၣ် ဒီးဖိသ့ၣ်တဖၣ်လၢတနံၤဘၣ်တနံၤအတၢ် ဂဲၤလိာ်ကွဲတၢ်ထီၣ်ကၠိအပူၤစ့ၢ်ကီးန့ၣ်လီၤ. ကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ဆူးအၢဆါသီကလုာ်မျိုးမျိုးဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်တက့ၢ်. ဒီးပၢ်ဧၢ ဒ်န့ၣ်အသိးန့ၣ်လီၤ ပအိၣ်ဒီးအူယံာ်တီၤဘျီကၠိစ့ၢ်ကီးန့ၣ်လီၤ. ကစၢ်ကစိၤဆၢဒ်အဝဲသ့ၣ်တနံၤညါအံၤအတၢ်လဲၤအပူၤ တၢ်ဘၣ်ထွဲတုၤအိၣ်သ့ၣ်တဖၣ်အံၤအပူၤစ့ၢ်ကီးဒ်ဒီး လၢပှၤအံၤတဃၣ်အကျါန့ၣ်လီၤ. တၢ်ဘၣ်ထွဲတုၤအိၣ်ခဲလၢာ်အံၤစ့ၢ်ကီးန့ၣ် ကမ့ၢ်တၢ်လၢ အဘၣ်လီၤဘၣ်စးဘၣ်ဘျိးဘၣ်ဒါ ဒီးလၢခီဖျိလၢတၢ်ဖံးတၢ်မၤတခါအံၤစ့ၢ်ကီး ယွၤအလၤကပီၤကအိၣ်ဖျါထီၣ်ဒ်ကသ့အဂီၢ် ဒီးပှၤသ့ၣ်ညါကစၢ် စ့ၢ်ကီးန့ၣ် ကအိၣ်ထီၣ်ဝဲဒၣ်ဒ်ကသ့အဂီၢ် ကဟူထီၣ်ပသီထီၣ်ဘၣ်ဝဲဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ် ဒီးဆိၣ်ဂ့ၤဘၣ်သရၣ်မုၣ် ဒီးမိၢ်ဝါခံဂၤလၢတၢ်လဲၤဟ့ၣ်လီၤအသးအပူၤစ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢနီၢ်ခိနီၢ်သး ခ့မံခ့ကထၢလၢ ဒီးလၢတၢ်ဟ့ၣ်ခီဟ့ၣ်နီၤခဲလၢာ်စ့ၢ်ကီးန့ၣ်လီၤ. ကမ့ၢ်တၢ်ဟဲသးခီဖျိကစၢ် ဒီးတၢ်အိၣ်မူစ့ၢ်ကီးန့ၣ် ကကဲထီၣ်ဒိဂ့ၤတဲာ်ဘၣ် ပာ်ဖျါယွၤအလၤကပီၤ ဒီးပှၤလၢအဘၣ်ထွဲဒီးမိၢ်ပၢ်ဖိလံၤသ့ၣ်တဖၣ်တဂၤဘၣ်တဂၤစ့ၢ်ကီး ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိး ပအိၣ်ဒီးလၢပတီၢ်ဘျီကၠိ ပအိၣ်ဒီးကမံးတံာ်သ့ၣ်တဖၣ် မိၢ်ပၢ်သ့ၣ်တဖၣ် တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် လၢတိစၢၤမၤစၢၤပှၤစ့ၢ်ကီးန့ၣ်လီၤ. ပစံးဘျုးဘၣ်အဝဲသ့ၣ် ဒီးကစၢ်ဆိၣ်ဂ့ၤဆိၣ်ဝါဘၣ်ဒ် ခီဖျိလၢသူၣ်အိၣ်သးအိၣ် ဒီးမၤတၢ်သးခုကစီၣ်တၢ်ဖံးတၢ်မၤန့ၣ်ကျဲတဘိအံၤအပူၤစ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ်ဒ်အဝဲသ့ၣ်တဂၤဘၣ်တဂၤဒ်န့ၣ်တက့ၢ်. ဒီးခဲအံၤစ့ၢ်ကီးပအိၣ်ဒီးတၢ်တိစၢၤမၤစၢၤလၢတၢ်ကရၢကရိသ့ၣ်တဖၣ် ကဟဲဒီးမၤစၢၤစ့ၢ်ကီးပှၤ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤန့ၣ်လီၤ. ဒီးတၢ်ဘၣ်ထွဲစ့ၢ်ကီးကမ့ၢ်တၢ်လၢအမုာ်ဝဲဒၣ် ကမ့ၢ်တၢ်လၢအဘၣ်လီၢ်ဘၣ်စးဘၣ်ဘျိးဘၣ်ဒါ ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢတၢ်က့ၤခီယၢ်ဘးဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးပၢ်ဧၢ, ပဃ့ဒီးတၢ်ဆူကစၢ်အအိၣ်န့ၣ် အိၣ်ဒ်လၢပၢ်သ့ၣ်တဖၣ်အိၣ်ဒီးတၢ်မၤလိကစၢ်ယွၤအကလုၢ်ကထါ, ဒီးအဝဲမ့ၢ်ဝဲဒၣ်ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤတၢ်ဖံးတၢ်မၤတခါစ့ၢ်ကီးန့ၣ်လီၤ. ပၢ်လၢတီခိၣ်ရိၣ်မဲ သိၣ်လိနၢ်ယုာ်သရၣ် ပၢ်သ့ၣ်တဖၣ် သရၣ်သမါတဂၤဘၣ်တဂၤစ့ၢ်ကီး ကစၢ်ဟ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်ခဲလၢာ်လၢ ကမ့ၢ်တၢ်ဟဲလၢကစၢ်အအိၣ် ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢ ပှၤလၢအဘၣ်ထွဲဒီးအီၤ ပၢ်သ့ၣ်တဖၣ်လၢအဟဲဒီးမၤလိမၤဒိးတၢ်တဂၤဘၣ်တဂၤစ့ၢ်ကီးဒီး ကဒိးန့ၢ်ဘၣ်တၢ်သ့ၣ်ညါ တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢတၢ်သ့ပၢဆှၢဖိ ကဲခိၣ်ကဲနၢ်လၢဟံၣ်ဖိဃီဖိဒူၣ်ဖိထၢဖိအဂီၢ် န့ၣ်ကသ့အဂီၢ် ဒီးနီၢ်ခိသ့ၣ်တဖၣ်အံၤစ့ၢ်ကီးန့ၣ် ဟံၣ်ဖိဃီဖိအနီၢ်ခိ နီၢ်သး ခံမံၤခံကထၢလၢကဒိၣ်ထီၣ်ထီထီၣ်ဂုၤထီၣ်ပသီထီၣ်ဝဲဒၣ်ဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးပၢ်ဧၢ, ပဝဲသ့ၣ်တဖၣ်လၢ ခးတၢ်ဝဲၤကျိၤအတၢ်လိၣ်သ့ၣ်တဖၣ်ဒ်ဒီး န့ၣ်ပထံၣ်ဒီးပသ့ၣ်ညါသ့ၣ်တဖၣ်ဒီးပဃ့ထီၣ်တၢ်န့ၣ်လီၤ. တၢ်လၢအလိၣ်အလီၤဖျဲၣ်လီၤဟိသ့ၣ်တဖၣ်ဒ်ဒီး ကအိၣ်ဝဲဒၣ်အါမးန့ၣ်လီၤ. တၢ်ထံၣ်တၢ်တုၤကွၢ်တၢ်ဖျါန့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ် ယနီၢ်ကစၢ်ဒၣ်အံၤ တၢ်ဃ့ထီၣ်မ့ၢ်ဂ့ၤ, ဒီးတၢ်လၢအလိၣ်လီၤဖျဲၣ်လီၤဟိဒီးပှၤ ဒ်အကျဲကၢကီၢ်ဒီးပှၤ ဆိၣ်ဂ့ၤသးကညီၤဘၣ်ပှၤဒီး ပကမူဒီးမၤလၤမၤကပီၤဘၣ်ဒ်ကစၢ်အါန့ၢ်အလီၢ်ကသ့အဂီၢ် ဆိၣ်ဂ့ၤသးကညီၤဘၣ်တက့ၢ်. တၢ်ဃ့ထီၣ်ခဲလၢာ်အံၤန့ၣ် ပဃ့ထီၣ်န့ၣ် တမ့ၢ်လၢပဂံၢ်ပဘါဒီး ပတၢ်သ့တၢ်ဘၣ်ဒီးပကျဲးစၢးပဝဲ မ့ၢ်တခီန့ၣ် ပဒိးသန့ၤထီၣ်ထဲလၢနဖိခွါယ့ၣ်ၡူးခရံာ်အမံၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣဟါခီ 2 နၣ်ရံၣ်လွံၢ် ကမ့ၢ်ဝဲဒၣ်ပ ဒုသရၣ်ဒိၣ် ယိၤဟၣ်သ့ အဝဲဒၣ်ကဟံးန့ၢ်တၢ်ဆၢကတီၢ် တၢ်ရဲၣ်တၢ်ကျဲၤန့ၣ်လီၤ. အဃိဒီးပတၢ်ဆၢကတီၢ်ပအိၣ်တ့ၢ် စှၤမံးနံးဖိ ဆံဆဲၣ်မံးနံးဖိအံၤန့ၣ် အသးဝံၣ်ကဒီးတၢ်သးဝံၣ်အသီတယုၢ်မး လၢပ praise and worship သ့ၣ်တဖၣ်အကျါ တယုၢ်ယုၢ်မး ပဃ့ကညးဘၣ်လၢပ မၤဖီလီၤ ကတီခိၣ်ရိၣ်မဲက့ၤန့ၢ်ပှၤ ဒီးပသရၣ်သရၣ်မုၣ်သ့ၣ်တဖၣ် လၢအိၣ်လၢတၢ်ဖီလာ်ပှၤမၤသကိးတၢ်သ့ၣ်တဖၣ် ပဝဲခဲလၢာ်ပသးဝံၣ်ဘၣ်တယုၢ်ယုၢ် တၢ်ဘျုးဒိၣ်မးန့ၣ်လီၤ. ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢတၢ်သးဝံၣ်ဖိတယုၢ်လၢအမ့ၢ်ဝဲဒၣ်ပသရၣ်ဒိၣ် အဝဲကွဲးထုးထီၣ်တ့ၢ်န့ၢ်ပှၤ တၢ်သးဝံၣ်ဖိအခိၣ်တီလၢမ့ၢ်ဝဲဒၣ် မၤမူထီၣ်ယၤန့ၣ်လီၤ. ပဝံသးစူၤ ပကဂဲၤဆၢထၢၣ်သးဝံၣ်စံးထီၣ်ပတြၢၤသကိးကစၢ်ယွၤကိးဂၤဒဲးန့ၣ်တက့ၢ်. ဘျုးဒိၣ်မးန့ၣ်လီၤ. ပဆ့ၣ်နီၤသ့လံ, ပစံးဘျုးဘၣ်က့ၤယွၤအပှၤမုၣ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ဖုဒ့မုၣ်သရၣ်မုၣ်ဘါဖီ ဒီးပဒီပုၢ်ဝဲၢ်သ့ၣ်တဖၣ် လၢတီခိၣ်ရိၣ်မဲလၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်အဃိန့ၣ်လီၤ. အခဲအံၤ တၢ်ဆၢကတီၢ် လၢဟါတၢ်မၤလိကတီၢ်လီၤ. အဃိဒီး ဟ့ၣ်လီၤက့ၤတၢ်ဆၢကတီၢ်လၢပတံၤသရၣ်ဒိၣ် ယိၤဟၣ်သ့အစုပူၤ လၢအဝဲဒၣ်ကတီခိၣ်ရိၣ်မဲဟံးန့ၢ်က့ၤတၢ်ဆၢကတီၢ် လၢဟါတၢ်သိၣ်လိအကတီၢ်န့ၣ်လီၤ. အားလုံးပဲ မင်္ဂလာပါလို့ ယောက်စီတိုင်းကို ဝမ်းမြောက်စွာနဲ့ ကြိုဆိုနှုတ်ခွန်းဆက်ပါတယ်။ ဘုရားရဲ့ ကောင်းမြတ်ခြင်းဟာ ကျွန်တော်အားလုံးရဲ့ အသက်တာမှာ အစဉ်အတိုင်း စီးဆင်းလျက်ရှိတယ်။ ရေတွက်ရင် မကုန်နိုင်တဲ့ မင်္ဂလာ ကျေးဇူးကောင်းချီး အမျိုးမျိုး ကျွန်တော်တို့ သိမ်းပိုက်ရယူ ခံစားရတယ်ပေါ့နော်။ ဗိမာန်တော်မှာ ဤကဲ့သို့ စုရုံးပြီးသည့်ကာလပေါ့နော်၊ ကြီးမြတ်တော်မူသော ဘုရားသခင်ကို ကိုးကွယ်ခြင်း၊ ချီးမွမ်းခြင်း၊ အမှုရှိသမျှ ဆက်ကပ်ခြင်း၊ အပ်နှံခြင်း စသည်အားဖြင့်ပေါ့နော်၊ ဒီအရာအားလုံးက တကယ် ဘုရားနှစ်သက်တဲ့ အချိန်နာရီမှာ ပါဝင်နေကြရတာ ဖြစ်တယ်ပေါ့နော်။ ကနေ့အစီအစဉ်မှာလည်း ပါဝင်နိုင်ဖို့ ခေါ်ဖိတ်လျက်ရှိတဲ့ သင်းအုပ်ဆရာကြီးနဲ့တကွ အသင်းတော်လူကြီးများ၊ အသင်းသူအသင်းသား မိသားစုများအားလုံးကိုလည်း အထူးပဲ ကျေးဇူးတင်ပါတယ်လို့၊ ရေတွက်၍မကုန်နိုင်သော သခင်ဘုရားထံက ကျေးဇူးကောင်းချီးအမျိုးမျိုး သာ၍ သိမ်းပိုက်ရယူ ခံစားကြပါစေ။ ကနေ့ နှုတ်ကပတ်တော်ထဲကနေ ကျွန်တော် အနည်းငယ်ပေါ့နော်၊ အားပေးဝေငှသွားချင်တဲ့အရာလေး ရှိတယ်။ ရိုးရိုးလေးပါ။ ကျွန်တော်ကြားဖူးနေကျ၊ ကျွန်တော်သိဖူးနေကျ အကြောင်းအရာလေးတွေထဲကပဲ ကျွန်တော်ပြန်ပြီးတော့မှ မိမိအသက်တာနဲ့ ချိန်ဆပြီးတော့မှ ခွန်အားယူဖို့၊ ပြင်ဆင်ဖို့၊ ဆက်ကပ်ဖို့၊ အပ်နှံဖို့အကြောင်းတွေ နှုတ်ကပတ်တော်က ဖြစ်စေပါလိမ့်မယ်။ လူနှစ်မျိုးအကြောင်း ပြောပြချင်တာ ဖြစ်တယ်ပေါ့နော်။ လူနှစ်မျိုးဆိုတဲ့အခါမှာ နှစ်ယောက် နှစ်ယောက် သုံးတွဲပေါ့နော်။ အတွဲသုံးတွဲအကြောင်းလေး နှုတ်ကပတ်တော်ထဲကနေ ကျွန်တော်လေ့လာမယ်။ ပြီးတဲ့အခါမှာ ကျွန်တော်ရဲ့ life နဲ့ပေါ့နော်၊ ကိုယ်တိုင် ဆာလံမှာ ဖော်ပြသလိုပေါ့နော်၊ 119၊ 105 မှာ နှုတ်ကပတ်တော်သည် ကျွန်ုပ်ခြေရှေ့မှာ မီးခွက်ဖြစ်၍ ကျွန်ုပ်၏လမ်းခရီးကို လင်းစေပါ၏။ ဘုရားရဲ့ နှုတ်ကပတ်တော်ဟာ ကျွန်တော်တို့အတွက် အမြဲတမ်း ကောင်းချီးဖြစ်တယ်။ ကျွန်တော်ရဲ့ လမ်းခရီးကို လင်းစေတယ်ပေါ့နော်။ နှုတ်ကပတ်တော်မရှိရင် အမှောင်ထဲ လျှောက်နေရသော အသက်တာကဲ့သို့ပင်လျှင် ဖြစ်တာပေါ့နော်။ ဒါပေမဲ့ ဘုရားရဲ့ ကျေးဇူးတော်ဟာ ကျွန်တော်အသက်တာအားလုံးမှာ ကြီးစွာ ကောင်းချီးခံစားဖို့ အခွင့်ပြင်ဆင်ပေးတယ်။ ဘုရားနာမ ဘုန်းကြီးပါစေ။ နောက်ဦးစွာ ပထမ ဟိုးကမ္ဘာဦးအစက အာဒံနဲ့ ဧဝရဲ့ သားနှစ်ယောက်ဖြစ်တယ်ပေါ့နော်။ ကာအိနနဲ့ အာဗေလ ညီအစ်ကိုနှစ်ယောက်အကြောင်းကနေ စပြီးတော့မှ ကျွန်တော်ကြည့်ရအောင်ပေါ့နော်။ ဘုရားကိုးကွယ်ခြင်း၊ ကျွန်တော်ခရစ်ယာန်တွေပဲ ဘုရားကိုးကွယ်တာ မဟုတ်ဘူး။ လူတော်တော်များများ ကိုးကွယ်တယ်။ ဘာသာတရားပေါင်း သောင်းနဲ့ချီပြီးမှ ရှိတယ်။ ဉာဏ်မီသလောက် ကိုးကွယ်တယ်။ ဘာမှယဉ်ကျေးမှုမရှိဘူးဆိုတဲ့ တောနက်ထဲကလူကလည်း ကြီးကြီးမားမားမြင်ရင် သူက အားထားလိုက်တယ်၊ ကိုးကွယ်လိုက်တယ်။ စသည်အားဖြင့် လူထဲမှာရှိတဲ့ ဝိညာဉ်က ဘုရားကိုးကွယ်ရမယ်ဆိုတာ သိကိုသိနေတာ ဖြစ်တယ်။ ဘာကြောင့်လဲဆိုတဲ့အခါ ဘုရားဖန်ဆင်းတဲ့အခါမှာ သူ့ရဲ့ဝိညာဉ်ကို မှုတ်သွင်းပြီး လူရယ်လို့ ဖြစ်လာတဲ့အခါ အတွင်းဝိညာဉ်က သူလာရာနေရာကို အမြဲတမ်း ဆာငတ်တာ ဖြစ်တယ်။ တောင့်တတာ ဖြစ်တယ်။ သခင်ယေရှုအကြောင်း မကြားဖူးတဲ့သူကလည်း ဘုရားရှာတာပဲ။ လူရိုင်းလို့ထင်တဲ့သူကလည်း သူလည်း ကိုးကွယ်မှု သူ့မှာရှိတာပဲ။ ပူဇော်တယ်၊ ပသတယ်၊ စသည်အားဖြင့် အတွင်းဝိညာဉ်ကနေ ကိုးကွယ်မှု အမြဲတမ်း ရှာဖွေတယ်ပေါ့။ ကာအိန အာဗေလလည်း ဖခင်မိခင်တို့ရဲ့ သွန်သင်မှုတွေ ရှိမယ်။ လမ်းပြမှုတွေ ရှိမယ်။ ကာလအချိန်တန်တဲ့အခါ သူတို့ညီအစ်ကိုနှစ်ယောက်လုံးလည်း ဘုရားကိုးကွယ်ဖို့ ကာလအချိန်တန်တဲ့အခါ သွားရမယ်ဆိုတာ သိတယ်။ ကိုးကွယ်ရမယ်ဆိုတာ သိတယ်။ ဒီခါမှာ သူတို့သွားကြတာ ဖြစ်တယ်ပေါ့နော်။ ကမ္ဘာဦးကျမ်း ခန်းကြီး 4 1 ကနေ 13 ထိတိုင်အောင် ကျွန်တော်ကြည့်တဲ့အခါမှာပေါ့နော်၊ ကျွန်တော်အားလုံး သိပြီးသားပါ။ ထို့နောက် လူအာဒံသည် မယားဧဝနှင့် ဆက်ဆံသဖြင့်၊ ဧဝသည် ပဋိသန္ဓေယူ၍ ကာအိနကို ဖွားမြင်လျှင်၊ ထာဝရဘုရား၏ လူကို ငါရပြီဟု ဆိုလေ၏။ တဖန် သူ့ညီအာဗေလကို ဖွားမြင်၏။ အာဗေလကား သိုးထိန်းဖြစ်၏။ ကာအိနကား လယ်လုပ်သောသူဖြစ်၏။ အချိန်စေ့သောအခါ ကာအိနသည် ထာဝရဘုရားထံ ပူဇော်သက္ကာအဘို့ မြေသီးနှံကို ဆောင်ခဲ့၏။ အာဗေလသည်လည်း မိမိသိုးစုတွင် အဦးဘွားသောသားအချို့နှင့် သိုးဆီဥကို ဆောင်ခဲ့၏။ ထာဝရဘုရားသည် အာဗေလနှင့် သူ၏ပူဇော်သက္ကာကို ပမာဏပြုတော်မူ၏။ ကာအိနနှင့် သူ၏ပူဇော်သက္ကာကို ပမာဏပြုတော်မမူ။ ထိုကြောင့် ကာအိနသည် အလွန်စိတ်ဆိုး၍ အမျက်ထွက်လေ၏။ ညီအစ်ကိုအရင်းတွေ အချိန်စေ့တဲ့အခါ ဘုရားကိုးကွယ်ဖို့ လာတာ၊ သူတို့စီးပွားလုပ်ဖို့ လာတာမဟုတ်ဘူး။ သူတို့ပြိုင်ဆိုင်ဖို့ လာတာမဟုတ်ဘူး။ သူတို့မှာရှိတဲ့ အားအင်ခွန်အား ဉာဏ်စွမ်းနဲ့ ဘုရားကိုးကွယ်ဖို့ ညီအစ်ကိုနှစ်ယောက် လာတယ်။ ကာအိန သူကအသီးအနှံ စိုက်ပျိုးရေးသမား။ ဒါပေမဲ့ အချိန်တန်တဲ့အခါမှာ သူကဘာနဲ့လာလဲဆိုတဲ့အခါ သူ့ရဲ့အသီးအနှံနဲ့ သူလာတာဖြစ်တယ်။ ကိုးကွယ်ရမယ်ဆိုတာ သိကတည်းက ဘယ်လိုကိုးကွယ်ရမလဲဆိုတဲ့ အကြောင်းအရာလည်း သူသိနှင့်ပြီးသား ဖြစ်ပါလိမ့်မယ်။ မိဘတွေ သင်ကြားထားတာ ရှိပါလိမ့်မယ်။ ဒါပေမဲ့ သူကဘာလဲဆိုတော့ ငါက စိုက်ပျိုးရေးသမားပဲ။ အဲ့တော့ ငါရှိတဲ့အရာနဲ့ ငါကိုးကွယ်မယ်။ အကောင်းဆုံးအသီးအနှံတွေ ယူပြီးတော့မှ ကိုးကွယ်မယ်။ အာဗေလရဲ့ မွေးမြူထားတဲ့အရာ ဘာမှယူစရာမလိုဘူး။ မာနလည်းရှိမှာပေါ့။ ကိုယ်ရှိတာနဲ့ ကိုယ်လုပ်တာနဲ့ ကိုယ်အကောင်းဆုံး ပူဇော်မယ် ပသမယ်ဆိုပြီး လာတာ။ မကောင်းတဲ့အသီးအနှံတွေနဲ့ လာတာမဟုတ်ပါဘူး။ ဖြစ်သလိုပူဇော်ဖို့ လာတာလည်း မဟုတ်ပါဘူး။ အကောင်းဆုံး ဘုရားကို ပူဇော်သက္ကာပြုမယ်။ ပြောမယ်ဆို ဘုရားကိုးကွယ်ဖို့ လာတာ။ အကောင်းဆုံးပြင်ဆင်ပြီး လာတယ်။ သူ့ပိုင်းက အကောင်းဆုံးပြင်ဆင်ပေမဲ့ ဘုရားဘက်က ကြည့်တဲ့အခါမှာ သူလိုချင်တဲ့အရာ မဟုတ်။ သူတောင်းတဲ့အရာ မဟုတ်ဘူး။ သူဖြစ်စေချင်တဲ့ပုံစံ မဟုတ်ဘူး။ ကာအိနက သူ့ရဲ့ ဇာတိပကတိစိတ်နဲ့ အကောင်းဆုံး လာပူဇော်တာဖြစ်တယ်။ ဘုရားအလိုတော်နဲ့အညီ ကိုးကွယ်ဖို့ သူရောက်လာတာ မဟုတ်ဘူး။ ကျွန်တော်လည်း ဆင်ခြင်ဖို့ရှိတယ်ပေါ့နော်။ ကိုယ့်ရဲ့သိခြင်း၊ ကိုယ့်ရဲ့တတ်ခြင်းတွေ အမျိုးမျိုးရှိလိမ့်မယ်။ နားလည်သဘောပေါက်မှုတွေ အမျိုးမျိုးရှိလိမ့်မယ်။ ကျွမ်းကျင်တာတွေ၊ သိတာတွေ များစွာရှိလိမ့်မယ်။ ကောင်းပါတယ်။ သို့သော်လည်း ဘုရားသခင်ဆီ သွားတဲ့အခါမှာ ကိုယ်ကအကောင်းဆုံး လုပ်ဆောင်မယ်ဆိုတာထက် ဘုရားအလိုတော်နဲ့အညီ ဆောင်ကြဉ်းနိုင်ဖို့ ဘုရားရှင် အထူးကောင်းချီးပေးပါစေ။ ဘုရားစိတ်တော်နဲ့ ထိတွေ့ဖို့ရန် ဘုရားအလိုရှိတဲ့အရာက ဘာလဲ၊ ဘာလဲ။ ကိုယ်အကောင်းဆုံးလုပ်တိုင်း အရာထင်တာတော့ မဟုတ်ဘူး။ ကိုယ်အကောင်းဆုံးလုပ်တိုင်းလည်း ဘုရားလက်ခံတာ မဟုတ်ဘူး။ သူ့အလိုတော်နဲ့အညီ သူ့ဆီသွားမှ သူကလက်ခံတာဖြစ်တယ်။ ကိုယ့်ပိုင်းကနေ ဆင်ခြင်ပေးစရာ အများကြီးရှိမှာပေါ့။ ကာအိနအနေနဲ့ ငါ့ခွန်အား၊ ငါ့ရဲ့ကြိုးစားမှု၊ ငါ့ရဲ့လုပ်ဆောင်မှု၊ ဒါနဲ့ ငါဘုရားဆီသွားတယ်။ အဲ့ဒါ ဘုရားလက်မခံတာ။ လုံးဝ ကျိုးနုံတဲ့နှလုံးသားနဲ့ သွားနိုင်ဖို့ရန် လိုအပ်ပါတယ်။ ဒီမှာ ဘုရားရှင်က အလိုတော်နဲ့အညီ ကိုးကွယ်နိုင်ဖို့ရန်အတွက် သွေးဆောင်မှု သူ့မှာရှိပြီးသား။ ဒါပေမဲ့ သူအဲ့ဒါကို ငြင်းဆန်တာဖြစ်တယ်။ ဘုရားရဲ့ ဩတ္တပ္ပကာလမှာလည်း ဩတ္တပ္ပစိတ်အားဖြင့် ဘုရားက သွန်သင်တာဖြစ်တယ်။ ဒါပေမဲ့ သူဩတ္တပ္ပက သွန်သင်တဲ့အရာကိုလည်း သူက ငြင်းဆန်တာ။ သူက ဘာလဲဆိုတော့ ငါအကောင်းဆုံး၊ ဒါဘာလဲဆို ကိုယ့်ရဲ့အကျင့်သီလနဲ့ သွားမယ်လို့ ကြိုးစားတာ။ ကောင်းတဲ့အကျင့်က မကောင်းဘူးလား။ ကောင်းပါတယ်။ ဒါပေမဲ့ ဘုရားသခင်ဆီမှာ ကျွန်တော်တို့ အကောင်းဆုံးသော အကျင့်သီလက အဝတ်စုတ်ကဲ့သို့ ဖြစ်တယ်။ ဘုရားလက်မခံ။ သူ့အလိုတော်အတိုင်း ပူဇော်နိုင်ဖို့၊ သူ့ရဲ့အကြံအစည်တော်ထဲမှာ အပ်နှံနိုင်ဖို့၊ သူ့အလိုတော်ထဲမှာ ကိုးကွယ်ချီးမွမ်းနိုင်ဖို့ ဘုရားအလိုရှိတာ အမှန်တကယ်ပဲ ဟုတ်တယ်။ ဒီအခါမှာ ကာအိန အကောင်းဆုံး ကြိုးစားအားထုတ်ပေမဲ့ အရာမထင်ခဲ့ဘူး။ အာဗေလကတော့ ဘုရားအလိုတော်နဲ့အညီ ဘုရားကိုးကွယ်နိုင်တယ်။ ယဇ်ပူဇော်ပြီးမှ သူကိုးကွယ်ခဲ့တယ်။ နားမလည်တဲ့သူတွေကတော့ ဘာပြောလဲဆိုတော့ သူတို့ဘုရားလည်း သွေးကြိုက်တယ် စသည်အားဖြင့် ပြစ်တင်ဝေဖန်တာတွေ ရှိတယ်ပေါ့နော်။ အထူးသဖြင့် ကျွန်တော် မြန်မာပြည်မှာနေတော့ ဒါတွေ ပိုကြားရတာပေါ့နော်။ သူတို့ဘုရား သွေးကြိုက်တယ်။ သတ္တဝါတွေကို သတ်တယ်။ နောက် ဘုရားမှာ ဘုရားနိယာမတရား ရှိပြီးသား။ သူ့ဆီသွားတဲ့အခါမှာ သူ့ရဲ့အလိုတော်က နောက်လာမယ့်အရာတွေအတွက် ပုံရိပ်လည်း ဟုတ်တယ်။ ယေရှုခရစ်တော်ကို ပုံရိပ်အဖြစ် ဖော်ပြနေတဲ့အရာလည်း ဖြစ်တယ်။ အသွေးတော်အားဖြင့်ပဲ အဖခမည်းတော်ဆီ သွားလို့ရမယ်ဆိုတဲ့အရာတွေ အစောပိုင်းကာလတည်းက ဖော်ညွှန်းပြီးသား ဖြစ်တယ်။ အဲ့တော့ ကနေ့ ကျွန်တော်တို့ အယောက်စီတိုင်းရဲ့ အသက်တာမှာ ဘုရားကိုးကွယ်ပေမဲ့ ဇာတိစိတ်နဲ့ ကိုးကွယ်လို့တော့ မရဘူး။ လုံးဝ spiritual နှိမ့်ချတဲ့အသက်တာ၊ ဘုရားအလိုတော်ကို ရှာတဲ့အသက်တာ၊ ကျိုးနွံတဲ့အသက်တာ၊ ဘုရားရှေ့ရောက်တဲ့အခါမှာ အားလုံး ဒူးထောက်လက်မြှောက်တာပဲ။ ဘုရားသခင်ရှေ့မှာတော့ ဒူးမထောက်လက်မမြှောက် လုပ်လို့တော့ မရဘူး။ အရှုံးပေးရတယ်။ ကိုယ်တော်သာလျှင် ဘုရင်၊ ကိုယ်တော်သာလျှင် အရှင်၊ ကိုယ်တော်သာလျှင် ဘုရားပါလို့ ဝန်ခံပြီးသည်ကာလ ကိုယ်တော်အလိုတော်နှင့်အညီ ကိုးကွယ်နိုင်ဖို့ ကျွန်တော့်ကို လမ်းပြပါ၊ ကျွန်မကို လမ်းပြပါဆိုပြီး ဘုရားက နည်းအမျိုးမျိုးအားဖြင့်၊ အရာခပ်သိမ်းအားဖြင့် ကျွန်တော်တို့ကို လမ်းပြပေးတယ်။ သွန်သင်ပေးတယ်။ သန့်ရှင်းသောဝိညာဉ်တော်အားဖြင့် ကျွန်တော်တို့ကို အမြဲတမ်း မီးမောင်းထိုးပေးတယ်။ အဲ့ဒီအရာကို ကျွန်တော် မာနတွေရှိမယ်ဆို ခဝါချပြီးတော့မှ ရိုသေခြင်း၊ နှိမ့်ချခြင်းနဲ့ ကြီးမြတ်တဲ့ဘုရားသခင်ရဲ့ အလိုတော်နှင့်အညီ ကိုးကွယ်ဖို့ရန် ဟုတ်ပါတယ်။ အာဗေလကတော့ အကောင်းဆုံး ပူဇော်ဆက်သနိုင်ခဲ့တယ်။ ကာအိနက မြေကထွက်တဲ့အသီးအနှံ၊ ပြောမယ်ဆို မြေက ကျိန်ခြင်းခံထားတာဖြစ်တယ်။ ဆူးပင်အမျိုးမျိုးကို ပေးထားတာဖြစ်တယ်။ မြေကြီး ကျိန်ခြင်းခံထားရပြီ။ အဲ့ဒီမြေကထွက်တဲ့အသီးအနှံအားဖြင့် လာပူဇော်တဲ့အရာ ဘုရားမျက်နှာသာပေးခြင်း မခံရဘူး။ ဒါကြောင့် ရောမစနစ်မှာဆိုလို့ရှိရင်တော့ ဘုရားကိုပူဇော်တဲ့အခါမှာပေါ့နော်၊ အသက်ရှင်ခြင်းလက္ခဏာ၊ သန့်ရှင်းခြင်းလက္ခဏာ၊ ဘုရားသခင်နှစ်သက်တော်မူဖွယ်သောလက္ခဏာနှင့်ပြည့်စုံသောယဇ်လို့ ပြောတာပေါ့။ ဒါကြောင့် အသက်ရှင်တဲ့လက္ခဏာရှိနေဖို့ ဘုရားကိုးကွယ်တဲ့၊ ဘုရားကိုပူဇော်တဲ့အရာမှာ သန့်ရှင်းခြင်းရှိနေဖို့ ဘုရားနှစ်သက်ရဲ့လား။ ကာအိနက အဲ့ဒါသိပ်မစဉ်းစားဘူး။ ဘုရားနှစ်သက်တာ မနှစ်သက်တာ အရေးမကြီးဘူး၊ ငါနှစ်သက်ဖို့ အရေးကြီးတယ်။ သူ့ပုံစံနဲ့ ဘုရားသွားကိုးကွယ်တာ။ ဘုရားလိုချင်တဲ့ အနေအထားထဲမှာ ပုံသွင်းမခံဘူး။ ကျွန်တော် သီချင်းလေးတစ်ပုဒ် အမြဲတမ်းဆိုတာ အလိုတော်ရှိရာ ပြုတော်မူပါ။ တန်ခိုးတော်ရှင် အိုထိန်း ကျွန်ုပ်အိုမြေ ကိုယ်တော်အလိုရှိသည့်အတိုင်း ပုံသွင်းပါ။ သူက အိုထိန်းနေ၊ ကျွန်တော်တို့က အိုမြေ ဘာပြောလို့မရဘူး။ ကျွန်တော်တို့က ဝန်ခံဖို့ပဲရှိတာ။ ကိုယ်တော် အလှဆုံး ပုံသွင်းပေးပါ။ မာနေတာတွေရှိရင်လည်း ချိုးပစ်လိုက်ပါ။ အတင့်တယ်ဆုံး ကိုယ်တော် ပြင်ဆင်ပေးပါလို့ ဝန်ခံပြီးတော့မှ ဘုရားအလိုတော်ထဲမှာ၊ ဘုရားလိုချင်တဲ့ပုံစံထဲမှာ၊ ဘုရားသခင်မျှော်လင့်တဲ့ထဲမှာ အသက်ရှင်ခြင်းလက္ခဏာ၊ သန့်ရှင်းခြင်းလက္ခဏာ၊ ဘုရားနှစ်သက်တော်မူသောလက္ခဏာနဲ့ ပြည့်စုံတဲ့ယဇ်ကို ပူဇော်ဖို့ဖြစ်တယ်။ ဒီမှာတော့ ကာအိနက ဘာသာရေးပုံစံနဲ့ ဘုရားရှင်ဆီ သွားတာဖြစ်တယ်။ ဒီအချိန်ရောက်ရင် ဒါလုပ်ရမယ်။ ဘုရားကြိုက်တာ မကြိုက်တာ မလိုဘူး။ ဒီအချိန် ဣသရေလလူတွေလည်း အပြဿနာပဲ။ ပွဲတွေအကုန်ကျွမ်းကျင်တာ၊ အကုန်လည်းလုပ်တာ။ ဒါပေမဲ့ ဘုရားက ငါနားငြီးတယ်ကွာလို့ ပြောရတဲ့အထိပေါ့နော်။ ဘုရားစကား နားမထောင်ဘဲနဲ့ အချိန်တန် ဘုရားကိုးကွယ်တာ၊ ဘုရားဆီရောက်လာတာ။ ပွဲဆိုလို့ရှိရင်လည်း အစီအစဉ်တကျ ကောင်းကောင်းလေးလုပ်တတ်တယ်။ အမှားမခံဘူး။ သေချာလုပ်တယ်။ ဒါပေမဲ့ ဘုရားက လက်မခံဘူး။ ဘာကြောင့်လဲ။ စကားနားထောင်ခြင်းမပါတဲ့ ပူဇော်ခြင်းဖြစ်တယ်။ စကားနားထောင်ခြင်းမပါတဲ့ ကိုးကွယ်ခြင်းဖြစ်တဲ့အခါမှာ ဣသရေလလူတွေလည်း ဘုရားက အကြိမ်ကြိမ် ဆိုဆုံးမရတယ်။ ကနေ့ ကျွန်တော် ကျွန်မ အယောက်စီတိုင်း အသက်တာမှာ ဘုရားမျက်မှောက်တော် သွားတဲ့အခါတိုင်း ဘုရားရဲ့အလိုတော်က ဘာလဲ။ ဘုရားရဲ့စကားတော်ကို နားထောင်ခြင်း၊ ဘုရားကို ဝန်ခံခြင်းရှိသည်သာမက အလိုတော်နှင့်အညီ၊ နှုတ်ကပတ်တော်နှင့်အညီ ဘုရားကို အမြဲတမ်း အကောင်းဆုံး ပူဇော်နိုင်ဖို့၊ အဆုံးဆိုရသော မိမိရဲ့အသက်တာကို ယဇ်ကောင်ပြုပြီးသည်ကာလ ကိုးကွယ်နိုင်ဖို့ ဘုရားရှင် အထူးကောင်းချီးပေးပါစေ။ ကိုယ့်အသက်တာကို ယဇ်ကောင်အဖြစ် ဆက်ကပ်လိုက်ပါ။ ကိုယ်တော်လက်တော်ထဲမှာ အပ်နှံလိုက်ပါ။ ပေးလိုက်ပါ။ ဘုရားနှစ်သက်တဲ့အခါမှာ ဘုရားမျက်နှာသာပေးခြင်း ခံစားရတယ်။ ဘုရားလက်ခံတယ်။ ကိုးကွယ်ခြင်းပေါ်မှာ ဘုရားဘုန်းတော် ထင်ရှားတာ အမှန်တကယ်ပဲ ဟုတ်ပါတယ်။ ရောမ 10 ထဲမှာ ကြည့်တဲ့အခါမှာပေါ့နော်၊ စိတ်အားကြီးခြင်းသက်သက်နဲ့ ကိုးကွယ်တဲ့အရာလည်း တွေ့ရတယ်ပေါ့နော်။ ရောမ 10 ငယ် 1 ကနေ 4 မှာ၊ ရောမ 10 1 ကနေ 4 မှာ ညီအစ်ကိုတို့၊ ဣသရေလလူတို့သည် ကယ်တင်တော်မူခြင်းသို့ ရောက်စေခြင်းငှာ ငါ၏စေတနာအလိုရှိ၍ ဘုရားသခင်ကို ဆုတောင်းလေ့ရှိ၏။ ထိုသူတို့သည် မှန်သောပညာမရှိသော်လည်း ဘုရားသခင်ဘက်၌ စိတ်အားကြီးသည်ဟု သူတို့အဘို့ ငါသက်သေခံ၏။ ထိုသူတို့သည် ဘုရားသခင်၏ဖြောင့်မတ်ခြင်းတရားကို မသိဘဲ ကိုယ်ဖြောင့်မတ်ခြင်းကို တည်စေခြင်းငှာ ရှာကြံသောကြောင့် ဘုရားသခင်၏ဖြောင့်မတ်ခြင်းတရားကို ဝန်မခံကြ။ ယုံကြည်သောသူအပေါင်းတို့သည် ဖြောင့်မတ်ရာသို့ ရောက်မည်အကြောင်း ပညတ်တရားသည် ခရစ်တော်အားဖြင့် စုံလင်ခြင်းရှိ၏။ ဒီမှာတော့ ဘုရားကိုးကွယ်မှုရှိတယ်။ စေတနာစိတ်တွေလည်းရှိတယ်။ ဆုတောင်းတယ်။ မှန်သောပညာမရှိပေမဲ့တဲ့ ဘုရားဘက်မှာ စိတ်အားကြီးသည် စိတ်အားထက်သန်စွာနဲ့ ဘုရားကို ကိုးကွယ်တယ်။ အငယ် 3 မှာ ထိုသူတို့သည် ဘုရားသခင်၏ဖြောင့်မတ်ခြင်းတရားကို မသိဘဲ ဘုရားဖြောင့်မတ်ခြင်း မသိတဲ့အခါ ကိုယ့်ဖြောင့်မတ်ခြင်းနဲ့ သွားတာဖြစ်တယ်။ အဓိကဘာ ငါဆေးလိပ်မသောက်ဘူး၊ အရက်မသောက်ဘူး၊ ဖဲမရိုက်ဘူး၊ သူများမယားမပြစ်မှားဘူး၊ ဟာ ကိုယ့်ကောင်းမှုကုသိုလ်နဲ့ ဘုရားဆီ ကျွန်တော်တို့သွားချင်တာ။ ခုနပြောတဲ့အချက်တွေက ကောင်းတယ်။ ဘုရားသားသမီးတွေမှာ ဒါတွေရှိရမှာဖြစ်တယ်။ ဒါပေမဲ့ ဘုရားဆီသွားတဲ့အခါမှာ အဲ့ဒါနဲ့သွားလို့တော့ မရဘူး။ ကိုယ့်ဖြောင့်မတ်ခြင်းနဲ့ သွားလို့မရဘူး။ ဘာကြောင့်လဲ။ ကိုယ့်ဖြောင့်မတ်ခြင်းက မပြည့်စုံဘူး။ ဘုရားလက်မခံဘူး။ ကာဣနပူဇော်သက္ကာကဲ့သို့ ဖြစ်တယ်။ သခင်ဘုရားရဲ့ဖြောင့်မတ်ခြင်း၊ ယေရှုခရစ်တော်ရဲ့ဖြောင့်မတ်ခြင်းကို ကျွန်တော်အသက်တာကို ပေးတဲ့အရာကို ကောင်းကောင်းသဘောပေါက်နားလည်ပြီးသည်ကာလ၊ ခရစ်တော်ပေးတဲ့ဖြောင့်မတ်ခြင်းကို ဝန်ခံပြီးသည်ကာလ၊ အဲ့ဒီဖြောင့်မတ်ခြင်းနဲ့အတူ ဘုရားကိုးကွယ်ဖို့ဖြစ်တယ်။ ကျွန်တော်အသင်းတော်မှာ ကျွန်တော်အမြဲတမ်းမေးတယ်ပေါ့နော်။ တစ်တန်းတစ်တန်းပေါ့နော်၊ အတန်းလေးငါးတန်းရှိတယ်၊ တစ်တန်းစီအမြဲတမ်းမေးတယ်။ ဒီဘက်မှာထိုင်နေတဲ့သူတွေ ဖြောင့်မတ်လား၊ သူတို့ဖြေရခက်တယ်နော်။ နှစ်ယောက်သုံးယောက်ကတော့ မဖြောင့်မတ်ဘူးဆိုတာ လက်ပြပေး၊ မဖြောင့်မတ်တဲ့သူ လက်ပြပါ။ ဟုတ်၊ တစ်တန်းစီမေးတော့ လေးငါးယောက်လောက်ရှိတယ်။ သူတို့က ဘာပေတံနဲ့တိုင်းလဲဆိုတော့ ကိုယ့်အကျင့်နဲ့ကိုယ် ပေတံနဲ့ပြန်တိုင်းတဲ့အခါမှာ ကိုယ့်ကိုယ်ကို မဖြောင့်မတ်ဘူးလို့ သူတို့က အဲ့လိုတွက်တာ။ ဘုရားပေးတဲ့ဖြောင့်မတ်ခြင်းကို ခံယူပြီးတဲ့သူတစ်ယောက်ရဲ့အသက်တာ၊ ယေရှုခရစ်တော်အားဖြင့် ခံစားရတဲ့ အဲ့ဒီဖြောင့်မတ်ခြင်းကို ခံစားတဲ့သူရဲ့အသက်တာက ယေရှုခရစ်တော်ကြောင့် ကျွန်တော်ဖြောင့်မတ်ပါတယ်လို့ သူတို့က အဲ့လိုလက်ပြလာတာ။ ဒီနေ့ ကျွန်တော်တစ်ယောက်စီတိုင်းရဲ့အသက်တာမှာကော ကျွန်တော်တို့က တစ်ခါလေ ဖြောင့်မတ်လားလို့မေးရင် ကိုယ့်ရဲ့အားနည်းချက်တွေ သွားပတ်စဉ်းစားတော့တာပေါ့နော်။ အဲ့ဒီဟာ အလုပ်မဖြစ်ဘူး။ ဒီတိုင်းပဲ သွားနေမှာ။ ဒါပေမဲ့ ကျွန်တော်တို့ရဲ့အားနည်းချက်ထဲမှာ ခရစ်တော်ရဲ့အားရှိခြင်းက ဝင်ရောက်နေရာယူလာတာဖြစ်တယ်။ ကျွန်တော်တို့ မတတ်စွမ်းနိုင်ခြင်းထဲမှာ ခရစ်တော်ရဲ့တတ်စွမ်းနိုင်ခြင်းက ဝင်ရောက်နေရာယူလာတာဖြစ်တယ်။ ခရစ်တော်ကြောင့် တမလွန်မှာ ကျွန်တော် ထာဝရအသက်ကို ရတာဖြစ်တယ်။ ကိုယ့်ရဲ့ဖြောင့်မတ်ခြင်းတွေကတော့ ငရဲရတော့ ရှယ်သွားရမှာနော်။ ယေရှုခရစ်တော်ကြောင့် အရာရာက လွတ်မြောက်တယ်။ ဒါကြောင့် လူလောကခေတ္တ ကျွန်တော်အသက်ရှင်တဲ့အခါမှာပင်လျှင် ဖြောင့်မတ်သလားဆို ကျွန်တော် တရေးနုလာမေးလဲ ကျွန်တော်ဖြောင့်မတ်တယ် ဝန်ခံတယ်။ ကျွန်တော်မေးတတ်တဲ့မေးခွန်းရှိတယ်။ အပြစ်သားလား၊ ဘုရားသားလား၊ စဉ်းစား။ ဒါပေမဲ့ နောက်ပိုင်းတော့ သိလာပြီ။ အပြစ်သားဆိုတာ ဘယ်သူမှ မဝန်ခံတော့ဘူး။ ဘယ်သူလဲဆိုတော့ ကျွန်တော် ဘုရားသားပါ၊ ကျွန်မ ဘုရားသားပါ ဝန်ခံလာတယ်။ အပြစ်သားသွားရမှာ ငရဲ၊ ဘုရားသားသွားရမှာ ထာဝရကောင်းကင်ဘုံ။ ဒါကြောင့် ကျွန်တော် ဝန်ခံခြင်းသည်ပင်လေ ခရစ်တော်က ကျွန်တော်တို့ကို သူ့သားဖြစ်ဖို့ အကုန်လုပ်ခဲ့ပေးပြီးပြီ။ ကျွန်တော်လည်း ဝန်ခံပြီးပြီ။ ဒါပေမဲ့ ကိုယ့်ကိုယ်ကို အပြစ်သားလို့ ထပ်ပြောနေရင် ဘုရားရှင် ဝမ်းနည်းပါတယ်။ ကျွန်တော်တို့ဟာ ဘုရားသားဖြစ်ပြီး အပြစ်သားဘဝက လွတ်မြောက်ပြီး ဖြောင့်မတ်သောသူအဖြစ် ဘုရားချီးမြှောက်ပေးတယ်။ ရှင်ဘုရင်မျိုး၊ ယဇ်ပုရောဟိတ်မျိုး၊ မင်းစည်းစိမ်ရှိတဲ့သူတွေ ဖြစ်တယ်။ ပိုင်ထိုက်တော်မူသော အပေါင်းအသင်းဖြစ်တယ်။ သန့်ရှင်းတဲ့လူမျိုးတော်ဖြစ်တယ်။ ဘယ်သူအားဖြင့်လဲ။ ယေရှုခရစ်တော်အားဖြင့်။ ဒါကြောင့် ဘုရားရှင်ဆီ ကျွန်တော်သွားတဲ့အခါမှာ ကိုယ်ဘယ်သူလဲ။ ကိုယ့်ရဲ့ဖြောင့်မတ်ခြင်းနဲ့ သွားနေသရွေ့တော့ အဆင်ပြေမှာမဟုတ်။ ဘုရားကျေးဇူးကို သိပြီးသည့်ကာလ ကိုယ်တော်ရဲ့ ဖြောင့်မတ်ခြင်းနှင့် သွားဖို့ဖြစ်တယ်။ ထိုသူတို့သည် ဘုရားသခင် ဖြောင့်မတ်ခြင်းတရားကို မသိဘဲ ကိုယ်ဖြောင့်မတ်ခြင်းကို တည်စေခြင်းငှာ ရှာကြံသောကြောင့် ဘုရားသခင် ဖြောင့်မတ်ခြင်းတရားကို ဝန်မခံကြ။ ခရစ်တော်အားဖြင့် ခံစားရတဲ့ ဖြောင့်မတ်ခြင်းကို မဝန်ခံဘဲ ကိုယ့်ရဲ့ ဖြောင့်မတ်ခြင်းကိုပဲ ရှာကြံနေသရွေ့ ဘုရားမျက်မှောက်တော်ထဲမှာ ကိုးကွယ်မှုက မရောက်ဘူးဖြစ်တယ်။ ယုံကြည်သောသူအပေါင်းတို့သည် ဖြောင့်မတ်ရာသို့ ရောက်မည်အကြောင်း ပညတ်တရားသည် ခရစ်တော်အားဖြင့် စုံလင်ခြင်းရှိ၏။ ပညတ်တရားက ကျွန်တော်တို့အားဖြင့်တော့ ဘယ်တော့မှ စုံလင်မှာ မဟုတ်ဘူး။ ကျွန်တော်တို့က ချိုးဖောက်တဲ့ အဖွဲ့တွေ ဖြစ်တယ်။ တော့ မေးခွန်းလေးတစ်ခုလောက် မေးချင်တယ်ပေါ့နော်။ နည်းနည်းလေး အားလုံးလည်း ပါဝင်လို့ရအောင်။ ကျွန်တော်တို့ အမှိုက်မပုံရဆိုတဲ့ ဆိုင်းဘုတ် မြင်ဖူးပါသလား။ မြင်ဖူးလား။ ဟိုဘက်အဖွဲ့ မြင်ဖူးလား။ ဘာလို့ အဲဆိုင်းဘုတ်တပ်တာလဲ။ ဖြေပေးပါဦး။ ဖြေချင်လေ။ အမှိုက်မပုံရလို့ ဘာလို့ ဆိုင်းဘုတ်လုပ်ထားတာလဲ။ အမှိုက်ပုံလို့။ Thank you ကျေးဇူးတင်ပါတယ်။ ထမင်းပန်းကန်ထဲမှာ အမှိုက်မပုံရ ရေးတာ တွေ့ဖူးလား။ မတွေ့ဘူး။ ထမင်းပန်းကန်ထဲ ဘယ်သူမှ အမှိုက်မပုံဘူးလေနော်။ ဒါကြောင့် ပညတ်တရားဆိုတာ လူတွေ ချိုးဖောက်မှုကနေ ထွက်လာတာနော်။ လူတွေရဲ့ မရပ်တည်နိုင်မှုက ထွက်လာတာ။ ကျွန်တော် တော်တော်များများ တွေ့ရတယ်။ ပုံလိုက်တဲ့အမှိုက်က အမှိုက်မပုံရဆိုတဲ့ ဆိုင်းဘုတ်တောင် အုပ်တော့မယ်။ နည်းနည်းလေးပဲ ကျန်တော့တယ်နော်။ ပုံမလား မမေးနဲ့။ ဒါကြောင့် ပညတ်တရားက လူအားဖြင့်တော့ ကျော်ဖြတ်လို့ မရဘူး။ စုံလင်ခြင်းက ဘယ်သူအားဖြင့်လဲဆိုတော့ ယေရှုခရစ်တော်အားဖြင့်ပဲ စုံလင်တာဖြစ်တယ်။ ဒါကြောင့် ကျွန်တော်တို့ရဲ့ ကြိုးစားအားထုတ်မှုက အရာမရောက်။ ကျွန်တော်တို့ရဲ့ ယုံကြည်ခြင်းက ဘုရားဘုန်းတော် ထင်ရှားဖို့ ဖြစ်စေတယ်။ ယေရှုခရစ်တော်ကို လုံးဝအုပ်သိမ်း၊ ကိုယ်တော်လုပ်ပေးပြီးခဲ့တဲ့အရာ အားလုံးကို လုံးဝအုပ်သိမ်း အပ်နှံတဲ့အခါ ဘုရားဘုန်းတော် ထင်ရှားတယ်။ ရှောလု ပေါလုပေါ့နော်။ ရှောလုကနေ ပေါလုဖြစ်သွားတဲ့ ရှောလုက ဘာသာရေး အရမ်းစိတ်အားထက်သန်ပါတယ်။ So strong. သူနဲ့အသက်အရွယ်ချင်းတူတဲ့သူတွေတောင် သူ့ကိုမယှဉ်နိုင်ဘူး။ ဘာသာရေးကို လေ့ကျက်ထားတာ။ တကယ့် professional။ ဘာသာရေးနဲ့ပတ်သက်ရင် ကြိုက်တဲ့နေရာ စမ်းလို့ရတယ်။ Special လေ့ကျင့်ထားတာ။ သူက သိရုံတတ်ရုံမကဘူး၊ လက်တွေ့သူလုပ်တာ။ ဘာလုပ်လဲ။ ခရစ်ယာန်တွေကို ဖမ်းတယ်။ ထောင်ချတယ်။ ညှဉ်းဆဲတယ်။ နှိပ်စက်တယ်။ သူဘယ်လိုသိထားလဲ အဲ့ဒါ။ သူဘုရားအတွက် အလုပ်လုပ်နေတာလို့ သူသိထားတာ။ လူတွေကိုဖမ်းရ၊ အချုပ်ထဲထည့်ရတာ၊ သူကအရမ်းကို အဲ့မှာ ဘုရားအလုပ်လုပ်နေတယ်။ သူဘာသာရေးအတွက် သူအကြီးအကျယ်၊ ဒီလိုပဲဖြစ်ရမယ်ဆိုတဲ့ စိတ်အားထက်သန်မှုနဲ့ သူလုပ်နေတာ။ သူမသိလိုက်တာက ခရစ်တော်ကို ညှဉ်းဆဲရာရောက်နေတယ်ဆိုတာ သူမသိလိုက်တာ။ ဒမသက်မြို့သွားရာလမ်းမှာ ဘုရားနဲ့တွေ့ရတယ်။ ဘုရားနဲ့တွေ့ရတယ်။ အဲ့ဒီအခါမှာ ရှောလုက ဘာသာရေးကနေလွတ်ပြီး ဝိညာဉ်ရေးထဲကို သူရောက်သွားတာဖြစ်တယ်။ ဘုရားအမှုကို ဆောင်တယ်ဆိုတာ ဒီလိုပါလားဆိုတာ သူသိလာတယ်။ သူလည်း သိပ်တော့မချောင်ဘူး။ ပြောင်းလဲလာတဲ့အခါမှာ တမန်တော်တွေ သိပ်လက်ခံတာမဟုတ်ဘူး။ ကျန်တဲ့လူတွေကလည်း သူ့တွေ့ရင် ခပ်ရွံကြောက်၊ သိပ်လက်မခံဘူး။ ယေရုရှလင်မြို့သွားရင်လည်း သူ့ကို သိပ်ပြီးတော့မှ နည်းနည်းလေး ဝေးဝေးရှောင်ထားတယ်။ သူစိတ်ဓာတ်ကျတဲ့နေ့တွေရှိတယ်။ နော် လေ့လာသလောက်တော့ အဲ့ကနေ သူ 13 နှစ်လောက်ပေါ့နော်၊ တော်တော်လေး သူရုန်းကန်ရတဲ့အခြေအနေ ဖြစ်သွားတယ်။ ဒါပေမဲ့ ဘုရားရဲ့ကျေးဇူးတော်အားဖြင့် သူဘုရားရွေးကောက်သောသူ မှန်တဲ့အခါမှာ အရင်တုန်းက သူဘာသာရေးစိတ်အားထက်သန်ခဲ့တာ၊ အရင်သူလုပ်ခဲ့တဲ့အရာအားလုံးက ဘာသာရေးသက်သက်ဆိုတာ သူကောင်းကောင်းသဘောပေါက်သွားတယ်။ အခုတော့ ဝိညာဉ်ရေးရာနယ်ပယ်ထဲမှာ ဘုရားအမှုကို နောက်ဆုံးသူအသက်ပေးသည့်တိုင်အောင် အရင်သူများကိုညှဉ်းဆဲပေမဲ့ သူကညှဉ်းဆဲခံရတဲ့အခြေအနေက ရှင်ပေါလုရဲ့ ဒီတစာကြီး လှည့်လည်ခဲ့တဲ့ခရီးစဉ်တွေ သုံးကြိမ်လုံး ရှဲတွေပဲ။ တောက်လျှောက် သူသွားခဲ့တယ်။ နောက်ဆုံး ရောမမြို့မှာ သွားရမယ်ဆိုတာလည်း သူသိတယ်။ ကော်ဇောနီနဲ့ ကြိုဆိုမယ့်နေရာတော့ မဟုတ်ဘူး။ အဲ့မှာ သူအဆုံးသတ်ရမယ့်နေရာ။ ဒါပေမဲ့လည်း သူက အဆုံးထိတိုင်အောင် သစ္စာရှိစွာနဲ့ သူသွားတယ်၊ ဝေငှတယ်၊ ဟောပြောတယ်၊ သူသဘောပေါက်သွားတယ်။ တစ်ချိန်က ဘာသာရေးမှာ စိတ်အားထက်သန်တဲ့သူက ပြောင်းလဲသွားတဲ့အခါမှာ ဝိညာဉ်ရေးရာနယ်ပယ်မှာလည်း အရင်စိတ်အားထက်သန်မှုနဲ့ပဲ အကောင်းဆုံး သူထမ်းရွက်သွားတယ်၊ ဆောင်ရွက်သွားတယ်။ အရင်သူစွမ်းဆောင်ခဲ့တဲ့အရာအားလုံးက ဘုရားအတွက်လုပ်နေတယ်လို့ သူထင်ပေမဲ့ မဟုတ်ဘူး၊ ဘာသာရေးအတွက်ဖြစ်သွားတယ်။ တကယ်တော့ အခု ဘုရားနဲ့ နဖူးတွေ့ ဒူးတွေ့ သူတွေ့သွားတဲ့အခါမှာတော့ သူ့ရဲ့အသက်တာက လုံးဝ changes ပြောင်းလဲသွားတယ်။ Born again လုံးဝ အသစ်တဖန် ဖြစ်သွားတယ်။ သူ ကျမ်းစာတွေ အရင် အရမ်းသိပါတယ်။ အရမ်းတတ်ပါတယ်။ နော်။ ရှောလုဆီကို သွားလို့ရှိရင် ကိုယ်က ကျမ်းပိုဒ်တစ်ပိုဒ်ပဲရွတ်၊ အဲဒီကျမ်းပိုဒ်နောက်ကနေပြီးတော့မှ အပိုဒ် 40၊ 50 သူထပ်ပြီးရွတ်ပြလိမ့်မယ်။ အဲ့လိုကျွမ်းကျင်တဲ့ပုဂ္ဂိုလ်နော်။ ဒါပေမဲ့ ဘာသာရေးပဲ။ ဘုရားဘုန်းတော် မထင်ရှားတဲ့အပြင် အနှောင့်အယှက်ပဲဖြစ်တယ်၊ ဆူးပဲဖြစ်လာတယ်။ ဒါပေမဲ့ ဘုရားကလည်း သူ့ကိုမှ ရွေးကောက်တယ်။ ဘာကြောင့်လဲ။ အင်မတန်စိတ်အားထက်သန်သောသူဖြစ်တယ်။ တစ်ချက်ပဲ ဒီဘက်ကို မျက်နှာလှည့်ပေးလိုက်တာနော်။ အဲ့ဒီစိတ်အားထက်သန်မှုနဲ့ အဲ့ဒီလုပ်ဆောင်မှုကို spiritual ဘက်ကို လှည့်ပေးလိုက်တဲ့အခါ ဒီဘက်မှာလည်း တောက်လျှောက် အင်တိုက်အားတိုက်နဲ့ သူလုပ်ဆောင်သွားတာ တွေ့ရတယ်။ ဒါကြောင့် ဘုရားဘုန်း ဘုရားနိုင်ငံတော်အတွက် လုပ်ဆောင်တဲ့အခါမှာ ဘာသာရေးထက် ဝိညာဉ်ရေးကို ပိုပြီးမှ အာရုံစိုက်ဖို့၊ ဘုရားရဲ့အလိုတော်က ဘာလဲဆိုတာ ရှာဖွေတတ်ဖို့၊ ဘုရားရဲ့ဖြောင့်မတ်ခြင်းတရားကို မဝန်ခံဘဲနဲ့ ကိုယ့်ဖြောင့်မတ်ခြင်းနဲ့ သွားနေသရွေ့ကတော့ အဆင်မပြေဘူး။ ဘုရားရဲ့ဖြောင့်မတ်ခြင်းကို ဝန်ခံလျက် လှမ်းနိုင်ဖို့ဖြစ်တယ်။ ကျွန်တော်ပြေးနေတဲ့ ပြေးလမ်းအားလုံးအတွက် ခရစ်တော်အားဖြင့်သာ ပြည့်ပြည့်စုံလင်နိုင်ပါလိမ့်မယ်။ ဒါကြောင့် ယေရှုခရစ်တော်ကိုပဲ အားရအောင်၊ အကောင်းဆုံး ဆက်ကပ်ရအောင်။ ဒီမှာ နည်းနည်းအံ့ဩဖို့ကောင်းတဲ့ အချက်လေးတစ်ချက် ကျွန်တော်ဖတ်ပြချင်တယ်ပေါ့နော်။ ရောမ 9:30-32 မှာ၊ ရောမဩဝါဒစာ အခန်းကြီး 9 အငယ် 30 ကနေ 32 မှာ၊ ထို့ကြောင့် အဘယ်သို့ပြောရမည်နည်းဟုမူကား၊ ဖြောင့်မတ်ခြင်းကို မှီအောင်မလိုက်သော တပါးအမျိုးသားတို့သည် ဖြောင့်မတ်ခြင်းကို မှီကြ၏။ ထိုသို့ဆိုသော် ယုံကြည်ခြင်းအားဖြင့် မှီသောဖြောင့်မတ်ခြင်းကို ဆိုလိုသတည်း။ ဖြောင့်မတ်ခြင်းတရားကို မှီအောင်လိုက်သော ဣသရေလလူတို့မူကား၊ ဖြောင့်မတ်ခြင်းတရားကို မမှီကြ။ အဘယ်ကြောင့် မမှီကြသနည်း။ ယုံကြည်ခြင်းအားဖြင့် မလိုက်၊ ပညတ်တရား၏အကျင့်အားဖြင့်သာ လိုက်သတည်း။ ဒီမှာ တပါးအမျိုးသားတွေကတဲ့ ဖြောင့်မတ်ခြင်းကို မှီအောင်မလိုက်ဘူး။ ဒါပေမဲ့ သူတို့က မှီတယ်။ ဖြောင့်မတ်ခြင်းကို မှီသွားတယ်။ ဣသရေလလူတွေကတော့ ဖြောင့်မတ်ခြင်းကို အမှီလိုက်တယ်။ ဒါပေမဲ့ သူတို့က မမှီဘူး။ ဘာလေးပဲ ကွာသွားလဲဆိုတော့ တပါးအမျိုးသားတွေက ယုံကြည်ခြင်းအားဖြင့်သာ သွားတာဖြစ်တယ်။ ဖြောင့်မတ်ခြင်းကို ငါမှီအောင်လိုက်မယ်ဆိုတာ မဟုတ်ဘဲနဲ့ သူတို့က ယုံကြည်ခြင်းတရားပေါ်မှာ အားထည့်လိုက်တာ။ ဖြောင့်မတ်ခြင်းကို မှီသွားတယ်။ ဣသရေလလူတွေကတော့ ဖြောင့်မတ်ခြင်းကို မှီဖို့ အကြီးအကျယ် ကြိုးစားတာ၊ အားထုတ်တာ။ ဒါပေမဲ့ သမ္မာကျမ်းစာက ဘာပြောလဲဆိုတော့ မမှီဘူး။ ဘာကြောင့်မမှီလဲဆိုတော့ ယုံကြည်ခြင်းမပါဘူး။ အဲ့တော့ ဘုရားနဲ့ကျွန်တော်တို့ကြားမှာ အလိုအပ်ဆုံးသောအရာက ယုံကြည်ခြင်းပါပဲ။ ဟေဗြဲ 11:6 မှာ ယုံကြည်ခြင်းမရှိလျှင် ဘုရားသခင်စိတ်တော်နဲ့ မတွေ့နိုင်ဘူး။ ပြုသမျှအရာအားလုံးထဲမှာ လုံးဝ ဘာသာရေးဆိုတာက ဘယ်လိုပြောမလဲ၊ တစ်ခုတစ်ခု ကျွန်တော်လုပ်ဆောင်သွားတဲ့အရာရှိတယ်။ ယုံကြည်ခြင်းကတော့ ဘုရားပြုပေးမယ်ဆိုတာ လုံးဝစိတ်ချပြီး အဲ့ထဲမှာ စီးမျောသွားတာဖြစ်တယ်။ ဒါပဲ၊ စီးမျောသွားတာ။ ဒီဖြောင့်မတ်ခြင်း ငါမှီအောင်လိုက်မယ်ဆိုတာ သူ့နှလုံးသားထဲမှာ မရှိဘူး။ သူတို့မှာ ယုံကြည်ခြင်းပဲရှိတယ်။ အဲ့ဒီယုံကြည်ခြင်းက ပို့ပေးလိုက်တာ။ အကြီးအကျယ် ကြိုးစားအားထုတ်တဲ့သူတွေက ယုံကြည်ခြင်းမပါတော့ ခရီးမတွင်ဘူး။ ဣသရေလလူတွေက တကယ်တော့ သူတို့က senior ပေါ့နော်၊ တပါးမျိုးသား junior ပေါ့။ ဒါပေမဲ့ တပါးမျိုးသားတွေက နောက်လူက ကျော်တက်သွားတယ်။ ခရီးရောက်တယ်။ ဒါကြောင့် ကျွန်တော်တို့အသက်တာမှာလည်း ဘုရားကို ကိုးကွယ်ခြင်း၊ ချီးမွမ်းခြင်း၊ ထိတွေ့ခြင်းအမှုမှာ ယုံကြည်ခြင်းအားဖြင့် အာဗေလလို ပူဇော်ရအောင်၊ ဆက်ကပ်ရအောင်၊ အပ်နှံရအောင်လို့ ကျွန်တော်အားပေးချင်တာ ဟုတ်ပါတယ်။ ကျွန်တော်ဆက်ပြီးသွားမယ်နော်။ ကျွန်တော်က 3 နာရီထိနော် ဆရာ။ Thank you ပါ။ တချို့အရာလေးတွေ ကျွန်တော်ကျော်ခဲ့လိုက်မယ်နော်။ အရာများအောင်ဆို နောက်ထပ်နှစ်ယောက် ကျွန်တော်သွားချင်တယ်ပေါ့နော်။ ဖာရိရှဲနဲ့ အခွန်ခံနှစ်ယောက်။ ရှင်လုကာ အခန်းကြီး 18၊ ရှင်လုကာခရစ်ဝင် အခန်းကြီး 18 အငယ် 9 ကနေ 14 ဖြစ်ပါတယ်။ ရှင်လုကာခရစ်ဝင် အခန်းကြီး 18 ငယ် 9 ကနေ 14 မှာ ဒီမှာ ဗိမာန်တော်မှာ လူနှစ်ယောက် ရောက်လာခဲ့ကြတာ ဖြစ်တယ်။ ကျွန်တော် အားလုံးသိပြီးသားပါ။ ကိုယ်ကုသိုလ်ကို အမှီပြု၍ သူတစ်ပါးကို မထီမဲ့မြင်ပြုတတ်သော သူတချို့တို့အား မိန့်တော်မူသော ဥပမာကား၊ လူနှစ်ယောက်တို့သည် ဆုတောင်းပတ္ထနာပြုခြင်းငှာ ဗိမာန်တော်ပေါ်သို့ တက်ကြ၏။ တစ်ယောက်က ဖာရိရှဲဖြစ်၏။ တစ်ယောက်က အခွန်ခံဖြစ်၏။ ဖာရိရှဲသည် တစ်ယောက်တည်းရပ်လျက်၊ အိုဘုရားသခင်၊ သူတစ်ပါးတို့သည် အနိုင်အထက်လုယူခြင်း၊ မတရားသဖြင့်ကျင့်ခြင်း၊ သူတစ်ပါးကိုပြစ်မှားခြင်း အပြစ်ရှိသကဲ့သို့ အကျွန်ုပ်၌ မရှိသည်သာမက၊ ဤအခွန်ခံကဲ့သို့ပင် မဟုတ်သောကြောင့် ကျေးဇူးတော်ကြီးလှပေ၏။ အကျွန်ုပ်သည် ခုနစ်ရက်တွင် နှစ်ရက် အစာရှောင်ပါ၏။ ဥစ္စာရှိသမျှတို့ကို ဆယ်ဖို့တစ်ဖို့ လှူပါ၏ဟူ၍ ဆုတောင်းပတ္ထနာပြု၏။ ဒီမှာ ပထမတစ်ယောက်ပေါ့နော်။ သူကတော့ တကယ့်ဖာရိရှဲ၊ ကျမ်းတတ်နော်။ အကုန်သိ၊ အကုန်တတ်၊ တကယ်လည်းကျင့်တယ်။ ဖာရိရှဲ တစ်နေ့တစ်နေ့ကျင့်ရတဲ့ ပညတ်တော်အချက်က 613 ချက်ရှိတယ်။ သူကအဲ့ဒါတွေအောင်ရတယ်။ ဖာရိရှဲဘွဲ့၊ အခုခေတ် ဒေါက်တာဘွဲ့လို့ လွယ်လွယ်ရတာမဟုတ်ဘူး။ ဖာရိရှဲဖြစ်ဖို့က မလွယ်ဘူး။ တော်တော်ကြိုးစားရတယ်။ တော်တော်လုပ်ဆောင်ရတယ်။ အမှန်အကန် ကျမ်းစာနဲ့ပတ်သက်ရင် လေ့ကျင့်ထားရတယ်။ ဒါပေမဲ့ အဲ့ဒီကျမ်းစာ နှလုံးသားထဲထိ မပို့တဲ့အခါ နှလုံးသားမပြောင်းလဲဘူး။ နှုတ်ကပတ်တော်က ဦးနှောက်ထဲကနေ နှလုံးသားထဲထိ ဆက်ပြီးစီးဆင်းရတဲ့အရာ ဖြစ်တယ်။ နှုတ်ကပတ်တော် အရမ်းသိတတ်ပြီးတော့မှ ခေါင်းထဲထိရောက်ပြီး နှလုံးသားထိ ဆက်မသွားရင် တကယ် dangerous ပဲ အဲ့ဒါ။ အနှောင့်အယှက် အကြီးအကျယ်။ ထိုကဲ့သို့သောသူက ဘယ်နေရာရောက်ရောက် သူက အနှောင့်အယှက်ပဲ ပေးတော့တာ။ သူသိ၊ သူတတ်၊ ဖာရိရှဲ၊ ကျမ်းတတ်၊ တကယ်တတ်တာ။ တတ်လို့လည်း ဝါကြွားတာ။ ဒါပေမဲ့ အလုပ်မဖြစ်ဘူး။ သူ့ရဲ့ကုသိုလ်ကို အမှီပြုပြီးတော့မှ ဘုရားကိုးကွယ်တာ။ ကာဣနကဲ့သို့ပဲနော်။ သူက ဘုရားဆီလာတာ။ ဖာရိရှဲသည် တစ်ယောက်တည်းရပ်လျက်၊ အိုဘုရားသခင်၊ သူတစ်ပါးတို့သည် အနိုင်အထက်လုယူခြင်း၊ မတရားသဖြင့်ကျင့်ခြင်း၊ သူ့မယားကိုပြစ်မှားခြင်းအပြစ် မရှိသကဲ့သို့ အကျွန်ုပ်၌ မရှိသည်သာမက၊ သူ့ကုသိုလ်ကို သူက ဝါကြွားနေတယ်။ သူ့ရဲ့အကျင့်သီလကို သူက ဝါကြွားနေတယ်။ သူ့ရဲ့စောင့်ထိန်းခြင်းကို လာဝါကြွားနေတယ်။ စောင့်ထိန်းတာ မကောင်းလား၊ ကောင်းတယ်။ အကျင့်ကောင်းတာ မကောင်းလား၊ ကောင်းတယ်။ ဒါပေမဲ့ ဘုရားသခင်ဆီလာရင် အဲ့ဒါနဲ့ လာလို့မရဘူး။ ကိုယ်တော်ရဲ့ကုသိုလ်နဲ့ပဲ ကိုယ်တော်ဆီ သွားလို့ရတာ။ ကိုယ်တော်ပေးတဲ့ ဖြောင့်မတ်ခြင်းနဲ့ပဲ ကိုယ်တော်ဆီ သွားလို့ရတာ။ ကိုယ်တော်ပြုတဲ့ ကျေးဇူးနဲ့ပဲ ကိုယ်တော်ဆီ သွားလို့ရတာ။ ယေရှုခရစ်တော် I am the way တဲ့။ အဲ့ဒီလမ်းနဲ့ပဲ သွားလို့ရတာ။ ကိုယ့်လမ်းကိုယ်ဖောက်ပြီး သွားတော့ ဘယ်ကရောက်မှာ မဟုတ်ဘူး။ ဒီမှာ လုံးဝ သူ့ရဲ့အကျင့်စာရိတ္တတွေ ရှိသမျှတွေ အကုန်ဖော်ကျူးတာ။ ဘုရားသခင်ဆီမှာ တခါလေ ကိုယ့်အကျင့်ကောင်းလို့ ဘုရားရှင်ဆီက ကောင်းချီးလိုချင်တာ သက်သက်ရှိတယ်။ ကိုယ်တော် ကျွန်တော် ဘုရားကျောင်း မှန်မှန်တက်တယ်၊ အလှူငွေ မှန်မှန်ထည့်တယ်၊ ဆယ်ဖို့တစ်ဖို့ မှန်မှန်ထည့်တယ်။ တခါလေ ဘုရားနဲ့တောင် ရန်ဖြစ်သေးတယ်။ ဒီလောက် မှန်မှန်ကန်ကန် ဆက်ကပ်တာနဲ့ ဘာကြောင့် ကျွန်တော့်မိသားစုမှာမှ ဒီလိုဖြစ်ရတာဆို ဘုရားသွားရန်ဖြစ်တာ။ တခါလေ ဘုရားနဲ့ စိတ်ကောက်တဲ့အဖွဲ့လည်း တွေ့ဖူးတယ်။ ဆုမတောင်းတော့ဘူး။ ဘုရားကျောင်းလည်း မတက်တော့ဘူး။ ဘုရားကို စိတ်ဆိုးသွားတာပေါ့နော်။ သူဒီလောက်ကြိုးစားရက်နဲ့ ဒီလောက်လုပ်ရက်နဲ့ ကိုယ့်ကုသိုလ်က ဘုရားရှင်ရှေ့မှာ ဘာမှအရာမထင်ပါဘူး။ ဘုရားပြုပေးထားတဲ့အရာနဲ့ပဲ ထာဝရဘုရားထံတော်ပါသို့ ကျွန်တော်တို့ သွားတတ်ဖို့ရန် ဟုတ်ပါတယ်။ သူ့မယားကို ပြစ်မှားခြင်းအပြစ်မရှိသကဲ့သို့ အကျွန်ုပ်၌မရှိသည်သာမက၊ ဤအခွန်ခံကဲ့သို့ပင် မဟုတ်သောကြောင့် ကျေးဇူးတော်ကြီးလှပေ၏။ ကျေးဇူးတော်ချီးမွမ်းတာနဲ့ မိုက်တယ်နော်။ သူ့လိုမဟုတ်လို့လေ။ ကန်လိုက်သေးတာ ဘေးကိုတစ်ချက်။ သူကဒီမှာ ကျေးဇူးတော်ချီးမွမ်းတယ်၊ ဘေးကို ဒီလိုဆွဲတာ။ ကျွန်တော် ဒါမျိုးမဖြစ်ဖို့ အရေးကြီးတယ်။ ဘေးကို တံတောင်နဲ့တွက်၊ ဒီမှာ ဟာလေလုယာ၊ ဒီမှာ မဟုတ်ဘူး။ ဘုရားပေးတဲ့ ပညတ်တော်က ဘုရားကိုချစ်ဖို့၊ ကိုယ်နဲ့ဆက်ဆိုင်သောသူကို ကိုယ်နဲ့အမျှချစ်ဖို့၊ ဒီနှစ်ချက်တည်းပဲ။ ပညတ်တရားရဲ့ အချုပ်က ဒါပဲ။ အဲ့ဒါမှာ တံတောင်နဲ့တွက်ပြီးတော့မှ သွားတာပေါ့နော်။ ဘေးကလူမှာ မနေသာဘူး။ ဘယ်လောက်ထိ သူဝါကြွားလဲ။ အကျွန်ုပ်သည် ခုနစ်ရက်တွင် နှစ်ရက် အစာရှောင်ပါ၏။ ဒါ သူအမှန်ကန်လုပ်တာပါ။ ဥစ္စာရှိသမျှကို ဆယ်ပုံတစ်ပုံ လှူပါ၏။ ဥစ္စာရှိသမျှကို ဆယ်ပုံတစ်ပုံ လှူတာ။ တော့ များသောအားဖြင့် ဘယ်ပေါ်မှာပဲ ဆယ်ပုံတစ်ပုံ ဖယ်လဲ။ ဝင်လာတဲ့ ဝင်ငွေပေါ်မှာပဲ ကျွန်တော်တို့က ဆယ်ပုံတစ်ပုံ ဖြတ်လိုက်တာပေါ့နော်၊ ဖယ်လိုက်တာ။ သူကတော့ ရှိသမျှအရာပေါ်မှာ ဆယ်ပုံတစ်ပုံ ဖြတ်တာ။ အခု အစ္စလာမ်ဘာသာဝင်တွေက အဲ့ဒါ ကျင့်သုံးကြတာပေါ့နော်။ သူက တစ်နှစ်တစ်နှစ် သူ တစ်အိမ်လုံးရဲ့ ပိုင်ဆိုင်မှုကို တွက်ပြီး အဲ့ကနေ ဆယ်ပုံတစ်ပုံ ပေးရတာ။ နောက် သူ့အချိန်ရောက်ရင် တစ်အိမ်လုံးမှာရှိတဲ့ ပိုင်ဆိုင်မှုအားလုံး တန်ဖိုးတွက်၊ သူ့မှာရှိတဲ့ဟာအားလုံးရဲ့ ဆယ်ပုံတစ်ပုံ သူတို့က အဲ့လို ပေးရတာ။ ဒီမှာ ဖာရိရှဲက ရှိသမျှဥစ္စာအားလုံးကို ဆယ်ပုံတစ်ပုံ လှူတယ်တဲ့နော်။ အကုန် တကယ့်ကို သူ့ရဲ့ အကျင့်စာရိတ္တပိုင်းက ပြောစရာမလိုအောင် တော်တော်လေး လုံပါတယ်။ ပတ္ထနာပြုတယ်၊ ဘုရားကိုးကွယ်တယ်။ ဒီမှာတော့ ဘုရားရှင်က ဘာသင်နေလဲဆိုတဲ့အခါမှာ ကိုယ်အကောင်းဆုံးလုပ်ပေမဲ့ သူ့အလိုတော်မဟုတ်ရင် သူလက်မခံဘူး။ ဘယ်လောက်ကောင်းနေပါစေ၊ ဘုရားရှင်ဆီသွားရင် ဘုရားအလိုတော်ဘာလဲဆိုတာ မရှာဘူး။ ဘုရားလိုချင်တဲ့ နှလုံးသားက ဘာလဲဆိုတာ မရှာဘူး။ နှိမ့်ချသောနှလုံးသား ပါမလာဘူး။ မာနထောင်လွှားတဲ့ နှလုံးသားနဲ့ ဘုရားကိုးကွယ်တဲ့အခါမှာ ကျဆုံးတယ်။ ဗိုလ်ချုပ်နေမန် ပထမ မာနထောင်လွှားတယ်နော်။ သူကလည်း နူနာပေမဲ့ ငါ့ပြည်မှာ အာဗနာမြစ်၊ ဖာပါမြစ်တွေ ဒီယော်ဒန်မြစ်ထက် သာတာတွေ အများကြီးရှိတယ်။ ဘာ ဒီမြစ်ဆုတ်လေးမှာ ထားပြီးတော့မှနော်။ ယော်ဒန်မြစ်ဆိုတာက အဲ့တုန်းက မြစ်ကျဉ်းပဲ၊ ပြီးတော့ ညစ်ညမ်းတယ်လို့ ပြောတယ်ပေါ့နော်။ အမှိုက်သရိုက်တွေလည်း များစွာ သယ်ဆောင်တာ။ ဒါပေမဲ့ သခင်ဘုရားက အဲ့ယော်ဒန်မြစ်မှာ များစွာ နိမိတ်လက္ခဏာပြုတယ်။ ဘုရားရွေးရင် အဲ့လိုရွေးတာ။ သူအထင်မကြီးဘူး။ ဒါပေမဲ့ အဲ့မှာသွား နောက်ဆုံးစကားဝန်ခံ နှိမ့်ချပြီးတော့မှ ခုနစ်ကြိမ်နှစ်တဲ့အခါမှာ သူငယ်အသားအရေကဲ့သို့ ပြန်ဖြစ်တယ်။ ဘုရားသခင်ရှေ့မှာ မောက်မာမှုက တရားမဝင်ဘူး၊ အလုပ်မဖြစ်ဘူး။ မာနထောင်လွှားခြင်းက နေရာမရှိဘူး။ ဘုရားသခင်ရှေ့မှာ တစ်ခုပဲ နေရာရှိတယ်။ နှိမ့်ချခြင်းနဲ့ လာသောသူအတွက် ကောင်းကင်တံခါးက ဖွင့်လှစ်ထားတယ်။ ဘုရားနဲ့ ချိတ်ဆက်လို့ရတယ်။ ကိုယ့်ရဲ့ အားနည်းချက်တွေ ပြောလို့ရတယ်။ ဘုရားက ခွင့်လွှတ်ခြင်းနဲ့ အမြဲတမ်း စောင့်ကြိုနေတာ အမှန်တကယ်ပဲ ဟုတ်ပါတယ်။ နောက်တစ်ယောက်ကတော့ အခွန်ခံ။ အခွန်ခံတော့ လူတိုင်း မုန်းတာလေနော်။ လူတိုင်း ကြည့်မရဘူး။ ကျွန်တော်တို့ရော မုန်းလား။ ဖုန်းက ကျွန်တော်တို့က ကိုယ့်ပိုက်ဆံနဲ့ကိုယ် ဖြည့်လိုက်တာလေ။ သူက ဖြတ်ပြီးသွားပြီ။ ထမင်းဆိုင်မှာ ဗိုက်ဆာလို့ ထမင်းစားတယ်။ တံဆိပ်ခေါင်းတွေ အများကြီးနဲ့ အဲ့ဒါလည်း အများကြီးပေးရတယ်။ သိပ်မကြည်ချင်ဘူးလေ။ အခွန်ကောက်တဲ့အခါမှာ ကျွန်တော်တို့ တခါလေ လူက ဒါပေမဲ့ ဒါ ထိုင်းနိုင်ငံတစ်ခုရဲ့ သူ့ထုံးစံပဲ။ သူက ဒီလိုသွားတာပဲ။ ဒီမှာ အခွန်ခံ လူတွေ ကြည့်မရဘူး။ ဖာရိရှဲ တံတောင်နဲ့ တွက်ခြင်းတောင် ခံလိုက်ရသေးတယ်။ အဝေးကရပ်လျက် ကောင်းကင်သို့ မမျှော်မကြည့်ဝံ့ဘဲ ရင်ဘတ်ကို ခတ်လျက် အားနည်းချက်အပြည့်နဲ့ သူလာတာ။ ဘုရားသခင်ဆီကနေပြီးတော့ အကြီးအကျယ် မျှော်လင့်ပြီးမှ သူလာတာ။ သူဟာ ဘာမှမဟုတ်ဘူးဆိုတဲ့ နှလုံးသားနဲ့ လာတာ။ အခွန်ခံဆိုတည်းက ပိုက်ဆံတော့ ရှိမှာပဲ။ ငါငွေကြေးရှိတယ်ဆိုတဲ့ မျက်နှာနဲ့ သူ ဘုရားကျောင်း မလာဘူး။ နှိမ့်ချပြီး သူလာတာ။ ဘေးက အပြစ်တင်သွားတဲ့ ဖာရိရှဲကိုလည်း သူ့ဆုတောင်းချက်ထဲမှာ ထည့်တောင်မပြောဘူး။ ထည့်တောင် မစဉ်းစားဘူး။ ဘုရားနဲ့ သူကြားမှာပဲ ကောင်းကောင်းလေး connect ယူတယ်ပေါ့နော်။ connection အရမ်းကောင်းတယ်။ ထိတွေ့တယ်။ အဝေးကနေ ရင်ဘတ်ကို ခတ်ပြီးတော့မှ အို ဘုရားသခင်၊ အပြစ်များလှသော အကျွန်ုပ်ကို သနားခြင်း ကရုဏာစိတ် ရှိတော်မူပါဟု ဆုတောင်းလေ၏။ သူလာတဲ့အခါမှာ အပြစ်တွေနဲ့ သူလာတယ်။ ဘုရားစကား နားမထောင်တဲ့ အားနည်းခြင်းတွေ သူ့ထဲမှာ ရှိမယ်။ လူတွေရဲ့ ငြင်းပယ်ခြင်း ခံစားရတဲ့သူလည်း ဟုတ်တယ်။ ဒါပေမဲ့ သူ့ကိုယ်သူ မြင်တယ်။ သူဟာ အားနည်းတယ်။ သူ့ရဲ့ ယုတ်ညံ့ခြင်းကို သူမြင်တဲ့အခါ အရှိအတိုင်း သူလာတာ။ ဘာမှ မဖုံးကွယ်ဘူး။ ဒါကြောင့် ဘုရားရှင်ဆီ လာတဲ့အခါတိုင်း အရှိအတိုင်း သွားရင် ကောင်းကြီးဖြစ်တယ်ပေါ့နော်။ အရှိအတိုင်း သွားဖို့ပဲ ဟုတ်ပါတယ်။ အပြစ်များတဲ့ ကျွန်တော့်ကို ကရုဏာစိတ်ရှိပါဟု ဆုတောင်းလေ၏။ သူလိုချင်တာ ဘာလဲဆို ဘုရားရဲ့ ကရုဏာ mercy။ အဲ့ဒီကရုဏာက အလိုအပ်ဆုံးသောအရာ ဖြစ်တယ်။ သူအတောင့်တဆုံးသောအရာ ဖြစ်တယ်။ လူတွေရဲ့ ကြင်နာခြင်း မခံစားရလဲ သူ့အတွက် ပြဿနာမရှိဘူး။ လူတွေရဲ့ ငြင်းပယ်ခြင်းခံရတဲ့အရာအတွက်လည်း သူက မမှုတော့ဘူး။ သူက ဘုရားငြင်းပယ်မှာကိုတော့ မလိုချင်ဘူး။ ဘုရားရှင်ဆီက ကရုဏာကို သူ အကြီးအကျယ် ဆာငတ်တယ်၊ တောင့်တတယ်။ အဝေးကနေ မျက်နှာတော် မမော်မကြည့်ဝံ့ဘဲနဲ့ အပြစ်များသော အကျွန်ုပ်ကို သနားခြင်း ကရုဏာစိတ်ရှိတော်မူပါဟု ဆုတောင်းလေ၏။ ငါဆိုသည်ကား၊ ထိုသူသည် အပြစ်ပြေလျက် မိမိအိမ်သို့ ပြန်သွား၏။ ဖာရိရှဲမူကား အပြစ်မပြေ။ အကြောင်းမူကား၊ ကိုယ်ကိုကိုယ် ချီးမြှောက်သောသူမည်သည်ကား နှိမ့်ချခြင်းသို့ ရောက်လတံ့။ ကိုယ်ကိုကိုယ် နှိမ့်ချသောသူမည်သည်ကား ချီးမြှောက်ခြင်းသို့ ရောက်လတံ့ဟု မိန့်တော်မူ၏။ သခင်ဘုရားရဲ့ မိန့်မှာချက်၊ နှိမ့်ချပြီးသွားရင် အောင်ပွဲခံမယ်၊ အချိန်တန်ရင် ချီးမြှောက်မယ်။ မာနကြီးပြီးတော့မှ သွားတဲ့သူကတော့ နှိမ့်ချခြင်းကို ရောက်သွားတယ်။ သူဘုရားကျောင်းသွားတာပဲ ပင်ပန်းသွားတယ်။ ဘာမှမထူးဘူး။ ဒါကြောင့် ကျွန်တော်တို့ ဗိမာန်တော်လာတဲ့အခါဆို ဗိမာန်တော်သွားဖို့ဆို ကျွန်တော်ပြင်ဆင်ရတယ်။ ရေမိုးချိုးရမယ်၊ အဝတ်အစားလဲရမယ်ပေါ့နော်။ အထူးသဖြင့် Sunday ဆိုလို့ရှိရင် ဟာ အရင်နေ့တွေထက် မတူတမူထူးခြားစွာ ပြင်ဆင်ရတယ်။ ပြီးတော့ သွားပြီးမှ နှိမ့်ချတဲ့စိတ်နဲ့ ကိုးကွယ်ဖို့ဖြစ်တယ်။ ဒါမှမဟုတ်ရင် ကာဣနကဲ့သို့၊ ဖာရိရှဲကဲ့သို့ သွားကိုးကွယ်ရင်တော့ ပင်ပန်းတာပဲရှိတာပေါ့။ ဘုရားစိတ်တော်နဲ့ မထိတွေ့ဘဲနဲ့ ပြန်သွားရတဲ့အရာမျိုးပဲ ဖြစ်သွားတတ်တယ်။ ဒါကြောင့် ဘုရားမျက်မှောက်တော်လာတဲ့အခါတိုင်းမှာ မိမိအသက်တာကို အကောင်းဆုံးပြင်ဆင်ပြီးတော့မှ ဘုရားကိုကိုးကွယ်မယ်၊ ဘုရားကိုချီးမွမ်းမယ်။ ဘုရားရှင်ဆီက ဘာလိုချင်တာလဲ၊ ဆုတောင်းမယ်ဆိုတဲ့အရာနဲ့ပေါ့နော်။ ဒီမှာတော့ အပြစ်များလှတဲ့ အခွန်ခံက အပြစ်များလှသော ကျွန်တော့်ကို ခွင့်လွှတ်ပါလို့ ဆုတောင်းတဲ့အခါမှာ ကျွန်တော် အဲ့မှာ တစ်ချက်သတိထားဖို့ရှိတယ်။ သခင်ဘုရားရဲ့ အပြစ်လွှတ်ခြင်းကို ခံပြီးတဲ့သူကတော့ အဲ့ဒီဆုတောင်းခြင်း မလိုတော့ဘူး။ ဒါ ကျွန်တော်ခံယူချက်ဖြစ်တယ်။ ကျွန်တော်က နှိမ့်ချပြီး အပြစ်လွှတ်တယ်ဆို ဘုရားရှင်၊ အပြစ်များလှသော ဘုရားခွင့်လွှတ်ပြီးပြီ။ ကျွန်တော်လည်း ယုံပြီးပြီ။ ကျွန်တော်လည်း ဝန်ခံပြီးပြီ။ ကျွန်တော် အပြစ်သားမဟုတ်တော့ဘူး၊ ဘုရားသားဖြစ်ပြီ။ အပြစ်သားဘဝက လွတ်မြောက်ခြင်းအခွင့်ပေးလို့ ကိုယ်တော်ကို ကျေးဇူးတင်တယ်လို့ ချီးမွမ်းနိုင်ပါစေ။ နောက်တစ်ချိန်လုံး အပြစ်သားဖြစ်နေဖို့ မဟုတ်ဘူး။ အပြစ်သားဆိုတဲ့နေရာမှာ မထားချင်လို့ သူကိုယ်တိုင် အသက်စွန့်ပြီး ဆွဲထုတ်ခဲ့ပြီးပြီဖြစ်တယ်။ အပြစ်ကျေးကျွန်ကနေ ကျွန်တော်တို့ကို ဆွဲထုတ်ပြီးပြီဖြစ်တယ်။ ကျွန်တော်တို့က အပြစ်သားမဟုတ်တော့ပါဘူး။ အာဒံဧဝကနေလာတဲ့ အဲ့ဒီအပြစ်တွေအားလုံးအတွက်လည်း ယေရှုခရစ်တော်အားဖြင့် ချေလိုက်ပြီဖြစ်တယ်။ ကျွန်တော်တို့ပြုတတ်တဲ့ ဒုစရိုက်အပြစ်တွေအတွက်လည်း ထာဝရအသွေးသွန်းခြင်းက ကျွန်တော်တို့အတွက် တာဝန်ယူထားပြီးသား။ ဒါပေမဲ့ ကျွန်တော်ရိုးဖို့တော့လိုတယ်။ ကိုယ်တော်၊ ကျွန်တော်ဒီနေရာမှာ အားနည်းသွားတယ်။ ဒီနေရာမှာ မပြောသင့်တာ ပြောမိသွားတယ်။ မလုပ်သင့်တာ လုပ်မိသွားတယ်။ ရိုးရိုးလေးပဲ။ ဘုရားက ခွင့်လွှတ်မှာမဟုတ်ဘူး။ ခွင့်လွှတ်ပြီးသားဖြစ်တယ်။ ဘုရားနာမဘုန်းကြီးပါစေ။ သူပေးပြီးသားအရာကို ကျွန်တော်တို့က ရိုးရိုးလေးဝန်ခံပြီးတော့မှ ထုတ်ယူလိုက်တာပဲဖြစ်တယ်ပေါ့နော်။ ဘုရားက သူ့ရဲ့ခွင့်လွှတ်ခြင်းက ထာဝရအတွက် ကျွန်တော်တို့ကို ပြင်ဆင်ထားပေးပြီးသား ဟုတ်တယ်။ ဒါကြောင့် ဆုတောင်းတဲ့နေရာမှာ ဒီမှာလည်း ကျွန်တော်တို့က အခွန်ခံရဲ့ ဆုတောင်းခြင်းကို ခွန်အားရပြီးတော့မှ ကျွန်တော်ဟာ အပြစ်သားဖြစ်ပါတယ်၊ ကျွန်မဟာ အပြစ်သားဖြစ်ပါတယ်လို့ ကျွန်တော်တို့ ဝန်ခံဖို့တော့ မဟုတ်ဘူး။ ပထမအကြိမ်မှာတော့ ဟုတ်တာပေါ့။ စရောက်တဲ့အချိန်မှာတော့ ဟုတ်တာပေါ့။ ဘုရားရှင်ဆီမှာ ဝန်ချတောင်းပန်ပြီး ခွင့်လွှတ်ခြင်းခံပြီးတဲ့အခါ၊ ဘုရားသားဖြစ်ပြီးတဲ့အခါမှာတော့ ဘုရားသားဖြစ်ပြီ။ အပြစ်သားမဟုတ်တော့ဘူး။ အဲ့တော့ ဘုရားရှင်မျက်မှောက်တော်ထဲ လာတဲ့အခါတိုင်းမှာ ကာဣနနဲ့ အာဗေလရဲ့ လာခြင်းကို ကျွန်တော် ကောင်းကောင်းသိပြီ။ အခွန်ခံနဲ့ ဖာရိရှဲရဲ့ လာခြင်းကိုလည်း ကျွန်တော်တို့သိပြီ။ ကျွန်တော်ရဲ့ လက်တွေ့အသက်တာမှာ အကောင်းဆုံး ပြင်ဆင်နိုင်ဖို့၊ ဆက်ကပ်နိုင်ဖို့အတွက် ဟုတ်ပါတယ်။ တတိယနဲ့ နောက်ဆုံးလူနှစ်ယောက်အကြောင်းလေး ကျွန်တော်ကြည့်အောင်နော်။ ရှင်လုကာ 23၊ သခင်ယေရှုခရစ်တော် လက်ဝါးကပ်တိုင်ပေါ်မှာ သူအသေခံတဲ့အခါမှာ လက်ယာဘက် လက်ဝဲဘက်မှာ လူဆိုးနှစ်ယောက်ရှိတယ်ပေါ့နော်။ သူတို့အကြောင်းလေးကို အနည်းငယ် ကျွန်တော်ကြည့်ရအောင်။ ရှင်လုကာ 23:39 ကနေပြီးတော့မှပေါ့နော်၊ ကျွန်တော်တို့ကြည့်ရအောင်။ 39 ကနေ 43 မှာ ကျွန်တော်တွေ့ရတာဖြစ်တယ်။ ဆွဲထားသောလူဆိုးနှစ်ယောက်တွင် တစ်ယောက်က၊ သင်သည်ခရစ်တော်မှန်လျှင် ကိုယ်ကို၎င်း၊ ငါ့ကို၎င်း ကယ်တင်လော့ဟု ကိုယ်တော်ကိုကဲ့ရဲ့၍ ဆိုလေ၏။ ဒီမှာ ပထမတစ်ယောက်၊ လူဆိုးနှစ်ယောက်မှာ တစ်ယောက်က သခင်ယေရှုခရစ်တော်ကို ကိုယ်တော်မှန်ရင်၊ ကိုယ်တော်အရင်ဆင်းလိုက်နော်၊ ကိုယ်တော်အရင်ဆင်းလိုက်၊ ပြီးရင် ကျွန်တော့်ကိုလည်းကယ်။ ကဲ့ရဲ့တဲ့စကားနဲ့ သူ့အားနည်းချက်ကို သူမမြင်ဘူး။ ယေရှုခရစ်တော်ကို ကြည့်ပြီးတော့မှ သူကအပြစ်တင်စွပ်စွဲမှု လုပ်သေးတယ်။ မယုံကြည်ခြင်းနဲ့ သူက ရင်ဆိုင်တယ်။ ဘုရားဆီကနေ စီးဆင်းလာမယ့် ထာဝရအသက်နဲ့ဆိုင်တဲ့ အသက်စမ်းရေကို သူ့မှာ မျှော်လင့်ခြင်းမရှိဘူး။ သင်သည် ခရစ်တော်မှန်လျှင်၊ ဘုရားကို စိန်ခေါ်လိုက်တာ၊ ခရစ်တော်မှန်ရင်နော်၊ ကိုယ့်ကိုယ်ကိုလည်း ကယ်၊ သူ့ကိုလည်း ကယ်၊ ကဲ့ရဲ့တယ်၊ အပြစ်တင်တယ်။ ဘုရားမျက်မှောက်တော်မှာ ဘုရားသခင်ဆီ လာတဲ့အခါမှာ အဲ့ဒီနှလုံးသားက ဘုရားရှင်ဆီက ဘာမှ စိတ်မထွက်ဘူး။ သခင်ဘုရားဆီက ဘာမှ မလာဘူး။ ဘာကြောင့်လဲ။ နံပါတ် 1 ကိုယ့်ရဲ့အသက်တာကနေ ယိုကျိုးတဲ့နှလုံးသား မရှိဘူး။ မျှော်လင့်တဲ့နှလုံးသား မရှိဘူး။ တောင့်တတဲ့နှလုံးသား မရှိဘူး။ ဘာပဲရှိလဲဆိုတော့ ထိုးနှက်ချင်တဲ့နှလုံးသားပဲ ရှိတယ်။ ထိုးနှက်ချင်တာ။ တစ်ခုခုဆို ထိုးနှက်လိုက်ရမှ စားဝင်အိပ်ပျော်တာနော်၊ ဒါမျိုးရှိတယ်။ Online ပေါ်မှာဆိုတော့ ပိုတောင်များသေးတာပေါ့နော်။ ထိုးနှက်လိုက်ရမှ၊ အပြစ်တင်လိုက်ရမှ၊ ဝေဖန်လိုက်ရမှနော်၊ ကောင်းတာတစ်ခွန်းမှ မထွက်တော့ဘဲနဲ့ ကိုယ့်ရဲ့နှလုံးသားက ဇာတိပကတိထဲမှာ နစ်မွန်းတဲ့အခါမှာ ကျမ်းစာဖတ်ရင်လည်း ဇာတိစိတ်နဲ့ ဖတ်တဲ့အခါမှာ ကောင်းကြီးမဖြစ်ဘူး။ ဇာတိအမြင်ပဲ ဖြစ်သွားတယ်။ တကယ့်ဝိညာဉ်သဘောနဲ့ ဆုတောင်းပြီးမှ ဝိညာဉ်တော်ဘုရား ကိုယ်တော် မှုတ်သွင်းပေးထားတဲ့ ဒီနှုတ်ကပတ်တော်ကို ကိုယ်တော် ဖွင့်ပြပေးပါ။ ဖတ်တဲ့အခါမှာ နားလည်ရတယ်။ ဒါမှမဟုတ်ရင် ဗမာစာနဲ့ရေးထားတယ်၊ ဗမာလိုကျွမ်းကျင်တယ်၊ ဖတ်တယ် နားမလည်ဘူး။ စာပဲ ဖတ်တတ်တာပဲ၊ ဖတ်တယ် နားမလည်ဘူး။ ဘုရားအကူအညီမရှိရင် အဆင်မပြေဘူး။ ထူးဆန်းတဲ့ ဘုရားမြှုပ်ထားတဲ့အရာတွေကို reveal ဖွင့်ပေးနေတဲ့ကာလဖြစ်တယ်။ သန့်ရှင်းသောဝိညာဉ်တော်အားဖြင့် ဖော်ကျူးပေးနေတဲ့ကာလဖြစ်တယ်။ ကျွန်တော်တို့ ပြင်ဆင်ရပါတယ်။ Context တွေ စသည်အားဖြင့် ကျမ်းစာအပြန်အလှန်ဖတ်ရတာ၊ မြန်မာလိုလည်းဖတ်၊ အင်္ဂလိပ်လိုလည်း လက်လှမ်းမီသလောက်ဖတ်၊ စံမီကျမ်းလည်း သူကအနီးစပ်ဆုံး ပြန်ထားတယ်ဆိုတော့ အဲ့ဒါလည်း လှည့်ဖတ်နော်။ Context တွေ အကုန်လေ့လာရတယ်။ ဒါပေမဲ့ အဲ့မှာ အဆုံးသတ်လို့တော့ မရဘူး။ ဆရာတစ်ပါးက ဘာပြောလဲဆိုတော့ ကျွန်တော် ဒီမှာ စုစည်းပြီးတော့မှ ဝေငှလိုက်တဲ့အရာအားလုံးက သူများက ဘယ်သွားထိလဲဆိုတော့ ဒီကို သွားထိတာ ဒဲ ကောင်းလိုက်တာကွာ။ အရမ်းပီပြင်တယ်လေနော်။ ဒီမှာ ပြင်ဆင်ပြီးမှ ပြောလိုက်တာ ကောင်းလိုက်တာ၊ အရမ်းကောင်းတယ်။ ဒါပေမဲ့ ဒီထဲကနေ ပြင်ဆင်တဲ့အခါမှာ အဓိပ္ပာယ်ကတော့ ကိုယ်ကိုယ်တိုင် အဲ့ဒီနှုတ်ကပတ်တော်ကို ဝန်ခံတာ၊ ကိုယ်ကိုယ်တိုင် အဲ့ဒီနှုတ်ကပတ်တော်ထဲမှာ လေ့ကျင့်တာ၊ အဲ့ဒီထဲမှာ ကိုယ့်ရဲ့အသက်တာကို မြှုပ်နှံလိုက်တယ်။ ဒီထဲကနေ ပြန်ထွက်လာတဲ့အခါမှာကျတော့ နှလုံးသားက ထွက်လာတဲ့အတွက် ကြားရသောသူရဲ့ နှလုံးသားကို တန်းပြီး သွားထိတာဖြစ်တယ်။ အဲ့ဒီအခါမှာ ပြောင်းလဲခြင်းဖြစ်တယ်။ အဲ့ဒီအခါမှာ မျက်ရည်ကျတယ်။ အဲ့ဒီအခါမှာ နောင်တရတယ်။ အဲ့ဒီအခါမှာ ဆက်ကပ်ခြင်းတွေ ဖြစ်လာတယ်။ ဘုရားဆီသွားတဲ့အခါတိုင်း တကယ့် spiritual နဲ့ အတွင်းကနေ နှိမ့်ချပြီးတော့မှ အတွင်းဝိညာဉ်နဲ့ ကိုးကွယ်လျက် သွားတဲ့အခါမှာ သခင်ဘုရားဆီက ပြန်စီးဆင်းတဲ့အရာကို အမြဲတမ်း ခံစားရတယ်။ ဒီမှာ ဒီတစ်ယောက်ကတော့ ဘာမှမခံစားရဘူး။ တစ်ယောက်မူကား မိမိအဖော်ကို ဆုံးမ၍၊ နောက်တစ်ယောက်ကတော့ မဟုတ်ဘူး၊ ဟိုဘက်က သူ့သူငယ်ချင်းကိုတော့ ဆုံးမလိုက်တယ်။ မင်း ဒီလိုမပြောသင့်ဘူး။ သင်သည် ဤသူနည်းတူ အပြစ်ဒဏ်ခံလျက်ပင် ဘုရားသခင်ကို မကြောက်သလော။ ဘုရားကို မကြောက်ဘူးလား။ က လူဆိုးဆိုပေမဲ့ ဘုရားသိတယ်နော်။ ဘုရားကိုသိတယ်။ ဘုရားမှန်းသိတယ်။ ငါတို့သည် ကိုယ်ပြုမိသောအပြစ်နှင့်အလျောက် ခံရသည်ဖြစ်၍၊ တရားသဖြင့် ခံရကြ၏။ သူက ကောင်းကောင်းလေး ဝန်ခံတယ်။ ဟုတ်တယ်၊ ငါတို့အပြစ်လုပ်တယ်။ အဲ့ဒီအပြစ်အတွက် ငါတို့ခံရတယ်။ ဤသူမူကား အဘယ်အပြစ်မျှမရှိ။ လက်ဝါးကပ်တိုင်ပေါ်မှာ သက်သေခံနေတာ။ သံနဲ့အရိုက်ခံထားရင်းနဲ့ သက်သေခံနေတာ ဘယ်သူလဲ။ လူဆိုး။ သက်သေမခံတာ ဘယ်သူလဲဆိုတော့ သံနဲ့အရိုက်မခံရတဲ့ ဘုရားကျောင်းထဲမှာနေတဲ့ ကျွန်တော်တို့ ဖြစ်တတ်တယ်။ လွတ်လပ်နေတယ်။ ဒါပေမဲ့ သက်သေမခံဘူး။ ဆိုင်းဘုတ်ကတော့ အကြီးကြီးပဲ၊ ဧဝံဂေလိအသင်းတော်။ တခါမှ ဧဝံဂေလိမထွက်၊ သွားရော။ ကယ်တင်ခြင်းအကြောင်း ဘယ်ပြောမှမသိ၊ တခါလေ angel ပဲဖြစ်သွားတာပေါ့နော်။ အိမ်ထဲမှာပဲနော်။ အပြင်မှာ တိတ်ဆိတ်ငြိမ်သက်၊ ဒီမှာ ကားတိုင်ထက်မှာ ခရစ်တော်အကြောင်းကို လူဆိုးက သက်သေခံတာ။ ကျွန်တော်တို့ ဘာလို့ သက်သေမခံနိုင်ရမှာလဲ။ သူကလည်း နာကျင်မှုတွေ သန်မှုတွေကြားကနေ သူက ယေရှုခရစ်တော်အကြောင်းကို ကောင်းကောင်း ဝေငှသက်သေခံနေတာ။ သူဘာလုပ်နေတာလဲ။ ဘုရားရှင်ဆီက စီးဆင်းလာမယ့်အရာအတွက် သူပြင်ဆင်နေတာ ဖြစ်တယ်။ သခင်ကိုယ်တော်သည် နိုင်ငံတော်တည်လျက် ကြွလာတော်မူသောအခါ အကျွန်ုပ်ကို အောက်မေ့တော်မူပါဟု ယေရှုကို လျှောက်ဆို၏။ ယေရှုကလည်း၊ ငါအမှန်အကန်ဆိုသည်ကား၊ ယနေ့တွင် သင်သည် ငါနှင့်အတူ ပရဒိသုဘုံ၌ ရှိလိမ့်မည်ဟု မိန့်တော်မူ၏။ ယနေ့ပင် သင်သည် ငါနှင့်အတူ ဘယ်မှာလဲ။ Paradise၊ ပရဒိသုဘုံမှာ ရှိမယ်။ တချို့က ဒီလူကို ဘာပြောလဲဆိုတော့ ဒီဓားပြက ဓားပြပိုပီသတယ်နော်။ လောကမှာနေတဲ့အခါမှာလည်း အကုန်လျှောက်ဓားပြတိုက်တယ်တဲ့။ ဟိုကားတင်ပေါ်ရောက်တဲ့အခါလည်း ထာဝရအသက်ကို ဓားပြတိုက်ယူရတယ်တဲ့။ ထာဝရအသက်ကို ရအောင်ယူသွားတယ်။ ခရစ်တော်နဲ့အတူ စိုးစံရခြင်း၊ ပြောမယ်ဆို ဘုရားစိတ်တော်နဲ့ ထိတွေ့ခြင်းခံရတယ်။ သူဟာ ဘုရားဖြစ်ကြောင်း ဝန်ခံသွားတယ်။ ငါဘယ်သူဖြစ်လဲလို့ ခရစ်တော်မေးတဲ့အခါမှာ လူတွေက တစ်ယောက်တစ်မျိုးဖြေပေမဲ့ ပေတရုကတော့ ကောင်းကောင်းလေး ဖြေသွားတယ်နော်။ အသက်ရှင်တော်မူသော ဘုရားသခင်၏သားတော်၊ Petra ဆိုတာနော်။ အဲ့ဒီကျောက်ပေါ်မှာ ငါ့အသင်းတော်ကို ငါတည်ဆောက်မယ် ပြောတာ။ ပေတရုပေါ်မှာ တည်ဆောက်မယ်လို့ ခရစ်တော်မပြောဘူး။ ပေတရုရဲ့ အဓိပ္ပာယ်ကလည်း ကျောက်ပဲ။ Petra ကလည်း ကျောက်ပဲ။ ဘာကျောက်လဲ။ ယေရှုခရစ်တော်သည် ဘုရားသခင်၏သားဖြစ်တယ်ဆိုတဲ့ အရာပေါ်မှာ အသင်းတော်ကို တည်ဆောက်တာဖြစ်တယ်။ ဒါကြောင့် တစ်ခါတရံကျတော့ ကျွန်တော်တို့ နားလည်လွဲတတ်တယ်ပေါ့နော်။ ပေတရုပေါ်မှာ ဆောက်သလိုလို ကောင်းကင်နိုင်ငံတော်တံခါးသွား ပေတရုမှ မဖွင့်ပေးရင်တော့ သွားပြီ။ အလုံးစုံရဲ့ အချုပ်အခြာ ယေရှုခရစ်တော်ဖြစ်တယ်။ အာမင်။ တမန်တော်တွေကလည်း သူ့နေရာနဲ့သူ ဘုရားခန့်အပ်ထားတယ်။ ပြောရင် ကိုးကွယ်ရာထဲမှာ မပါဘူး။ အသင်းတော်ကို ပေတရုပေါ်မှာလည်း မဆောက်ဘူး။ ယေရှုခရစ်တော်ပေါ်မှာ ကျွန်တော် ဘယ်လိုယုံသလဲဆိုတဲ့ပေါ်မှာ အသင်းတော်ကို တည်ဆောက်တာဖြစ်တယ်။ ဒါကြောင့် ကနေ့ ကျွန်တော် အချုပ်အားဖြင့် အားပေးချင်တယ်။ ကာအိနကဲ့သို့ ဘာသာရေးသက်သက်နဲ့ ဘုရားကိုးကွယ်နေတဲ့ အသက်တာလား။ ဒါမှမဟုတ်ရင် အာဗေလကဲ့သို့ ဝိညာဉ်ရေးရာ၊ ပြောမယ်ဆို ယုံကြည်ခြင်းအားဖြင့်၊ ယုံကြည်ခြင်းဆိုတာ ဘာလဲဆို ဘုရားကိုယ့်ကို ပြုပေးပြီးတဲ့အရာအားလုံး ဒီအတိုင်းပဲလို့ ယုံတာဖြစ်တယ်။ အဲ့ဒီယုံကြည်ခြင်းနဲ့ ကျွန်တော်တို့ ကိုးကွယ်နေသလား။ ဒါမှမဟုတ်ရင် ဖာရိရှဲလို ကိုယ့်ကုသိုလ်ကို အမှီပြုပြီးတော့မှ ဘုရားကိုးကွယ်နေသလား။ အဲ့ဒါဆိုရင် ဘာမှအကျိုးခံစားရမှာမဟုတ်ဘူး။ အခွန်ခံလိုပဲ သနားခြင်းကရုဏာကို မျှော်လင့်ပြီးတော့မှ ကိုယ်တော်ပြုမှ ကျွန်တော်လွတ်မြောက်တာ၊ ကိုယ်တော်ရဲ့ကျေးဇူးတော်မှတပါး အခြားသောမင်္ဂလာ မရှိပါဘူး ကိုယ်တော်လို့ တကယ်ဘုရားရှိမှ ယိုကျိုးပြီး ကိုးကွယ်တဲ့အခါမှာတော့ ဘုရားပြင်ဆင်တဲ့မင်္ဂလာ၊ လွတ်မြောက်ခြင်းကျေးဇူးတွေ အသီးသီး ခံစားရတာ ဟုတ်တယ်။ လူဆိုးတစ်ယောက်ကတော့ ဘုရားရဲ့ကယ်တင်တော်မူနိုင်ခြင်းကို မယုံဘဲနဲ့ ခရစ်တော်ဆီမှာ ရောက်နေတာဖြစ်တယ်။ မယုံဘူး။ ခရစ်တော်က ကယ်နိုင်တယ်ဆိုတာ မယုံဘူး။ ခရစ်တော်ဟာ ဘုရားဖြစ်တယ်ဆိုတာ မယုံဘူး။ ဒီဘုရားရှင်ဆီ ကျွန်တော်လာတဲ့အခါမှာ တကယ်ယေရှုခရစ်တော်ဟာ ဘယ်သူလဲဆိုတာ အမှန်တကယ်သိပြီးမှ အဲ့ဒီပေါ်မှာ ကျွန်တော်တို့ကိုးကွယ်ဖို့ ဟုတ်တယ်။ လူဆိုးနောက်တစ်ယောက်ကတော့ ကယ်တင်နိုင်ကြောင်းကို ယုံကြည်ပြီးတော့မှ ဝန်ခံပြီးတော့မှ သူကလာတာ။ ယေရှုခရစ်တော်နဲ့တွေ့တဲ့အခါမှာ ခရစ်တော်ရဲ့ကယ်တင်ခြင်းကို သူကောင်းကောင်းယုံတယ်။ ကောင်းကောင်းလေးဝန်ခံတယ်။ အဲ့ဒီအခါမှာ သခင်ဘုရားပြုတဲ့ မင်္ဂလာကျေးဇူးကောင်းကြီး ကယ်တင်ခြင်း သူသိမ်းပိုက်ရယူခံစားတာ ဟုတ်ပါတယ်။ ဒါကြောင့် ဘုရားရှင်ဆီကို ကျွန်တော်လာတဲ့အခါမှာ မိမိအသက်တာကို ပြန်လည်ပြီး နှုတ်ကပတ်တော်နဲ့အညီ ဆန်းစစ်ပြီးသည်ကာလ ဘုရားစိတ်တော်နဲ့ထိတွေ့တဲ့ ပူဇော်သက္ကာ၊ ဘုရားစိတ်တော်နဲ့ထိတွေ့တဲ့ သီဆိုခြင်း၊ ချီးမွမ်းခြင်း၊ နှုတ်ကပတ်တော်ဖတ်ရွတ်ခြင်းမှစသော ကျွန်တော်ပြုသမျှအရာအားလုံးက ဘုရားဘုန်းတော်ထင်ရှားဖို့ ဟုတ်ပါတယ်လို့ နှုတ်ကပတ်တော်အားဖြင့် ယောက်စီတိုင်းကို ဘုရားသခင်အထူးပဲ ကောင်းချီးပေးပါစေ။ ဆရာနှင့်တကွ အသင်းတော်ပေါ်မှာ ဘုရားရှင်သာ၍ချီးမြှောက် ကောင်းချီးပေးပါစေ။ Thank you ပါ။ တၢ်ဘျုးဒိၣ်မးလီၤ. ပစံးဘျုးက့ၤပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤ လၢဟါကတီၢ်တၢ်သိၣ်လိ ဒီးဘၣ်ထွဲဒီးထူကလုၢ်ယွၤကထါ တၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. လၢပသရၣ် သိၣ်လိတၢ် ဒီးဟ့ၣ်ခီဟ့ၣ်နီၤတၢ်အဖီခိၣ်, တၢ်လၢ ပနာ်အီၤတပၢၢ်သ့ၣ်တဖၣ် လၢပအဲၣ်ဒိးမၤရှဲမၤလဲ ပအဲၣ်ဒိးသံကွၢ်သံဒိး တၢ်အိၣ်တမံၤမံၤဒံးဧါ, မ့ၢ်အိၣ်ဒီးဖဲတၢ်ဆၢကတီၢ်လၢပှၤကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီယခုအချိန် ဆရာတော် ဝေငှသွားတဲ့အကြောင်းအရာတွေပေါ်မှာ နားမလည်တာရှိရင်သော်လည်းကောင်း၊ မေးခွန်းအားဖြင့် မေးချင်တဲ့သူရှိရင်သော်လည်းကောင်း၊ မေးအဖြေအတွက် အချိန်ပေးပါတယ်။ ခြေစုံလက်တုံပဲ သူများဘာပြောမလဲ အမှားတွေလုပ်မိတဲ့အချိန်လည်းရှိတယ်။ ဘာလို့ဆို ရှက်ရမ်းရမ်းနော် ဝေစာပေးတယ် နူကွာ အဲ့ကြကျွန်တော်ရှက်တာ အေးဆေးလှည့်မသွားဘူး ကျွန်တော်ပြန်လိုက် ဘာလို့မယူ ကျွန်တော်အခမဲ့ပေးတာ ပထမဓမ္မဒါနပြောတော့ သဘောမပေါက်လို့လား အခမဲ့ပေးတာလေ မယူ အလကားပေးတာ ဘာလို့မယူတာ မယူချင်လို့မယူ မယူချင်သွားကွာ ဘုရားဘုန်းတော် မထင်ရှား မထင်ရှား ဒါပေမဲ့ ဒီလိုပဲ ပါဝင်လာရင်းနဲ့ အခုဆိုရင်တော့ အများကြီး ကျွန်တော်ဝေငှလာတယ် လက်မခံတဲ့သူတွေ အခုကျွန်တော်ကလေးတွေနဲ့ တောင်ငူမြို့ဆို အကုန်ပတ်တာနော် ကျွန်တော်တို့ တလမ်းဝင်တလမ်းထွက် ဟိုဖိုးခွန်းလမ်းမှာလည်း speaker ထောင်ပြီး ကျွန်တော် action song တွေရော ကျွန်တော်ဆွဲတာပဲ တစ်မြို့လုံး အခုမြို့အပြင်တွေပါထွက် ကလေးတွေကို ကျွန်တော်အတွေ့အကြုံတွေပြောပြတယ် ဟုတ်ကဲ့ ကျေးဇူးတင်ပါတယ် ပြီးသွားတယ် တစ်ကြိမ်နှစ်ကြိမ်မှာတော့ အခက်အခဲရှိပါနော် တစ်ကြိမ်နှစ်ကြိမ်မှာတော့ အခက်အခဲရှိတယ် ဒါပေမဲ့ ဒါက မဟာဆီစားချက်ဆိုတာ တခါလေ မသိတဲ့အခါ ကျွန်တော်တို့ မလုပ်ဖြစ်တာဖြစ်တယ်နော် ဘုရားကိုယ်တိုင်က ကျွန်တော်တို့ကို အလုပ်တစ်ခုပေးတာ ကျွန်တော်တို့မလုပ်တာလည်း အဲ့အလုပ်တစ်ခုပဲ ဖြစ်တတ်တယ်ပေါ့နော် ဒါကြောင့်မလို့ ဟိုလူတိုင်းက ဓမ္မအမှုတော်ဆောင် မဖြစ်နိုင်ဘူး သင်းအုပ်ဆရာ မဖြစ်နိုင်ဘူး ဒါပေမဲ့ လူတိုင်းက သက်သေခံသောသူ ဖြစ်လို့ရပါတယ် အိမ်ရှင်မလည်း သက်သေခံပါ အိမ်ထောင်ဦးစီးလည်း သက်သေခံပါ စီးပွားရေးသမားလည်း သက်သေခံပါ ရိုးရိုးလေးပါ မနေ့ပဲပြုတ်ဆိုပြီးတော့မှ ရောင်းတဲ့သူနဲ့တွေ့တဲ့အခါမှာ ပဲပြုတ်လေးဝယ်ရင်းနဲ့ ဒီဓမ္မစာပေလေးဖတ်ကြည့်ပါ ယေရှုခရစ်တော်သင့်ကိုချစ်တယ် အများကြီးမဟုတ်ဘူး ယေရှုခရစ်တော်သင့်ကိုချစ်တယ်ဆိုတဲ့စကားတစ်လုံးပြောနိုင်ရင် ကျွန်တော်ဧဝံဂေလိလုပ်လို့ရပြီဖြစ်တယ် အဲ့ဒီစကားမှာတန်ခိုးရှိတာဖြစ်တယ်ပေါ့နော် ဒါကြောင့် ကျွန်တော်တို့အားလုံး ရှက်တာတွေကြောက်တာတွေရပ်ပြီးတော့မှပေါ့နော် ရဲရင့်စွာနဲ့ ယေရုရှလင်မြို့မှစသော ယုဒပြည် ရှမာရိပြည် မြေကြီးစွန်းတိုင်အောင် ခြေလှမ်းကြပါစို့ ကျွန်တော်ဖြေတာရှည်သွားလားတော့မသိဘူး အားလုံးဘုရားရှင်ထူးကောင်းချီးပေးပါစေ။ အိၣ်ဒံးဧါ တၢ်သံကွၢ် တၢ်လၢပအဲၣ်ဒိးသံကွၢ်. ကဲ မ့ၢ်တအိၣ်လၢၤဘၣ်အဃိဒီး ပစံးဘျုးပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ, ပစံးဘျုးပှၤလၢအဒိကနၣ်တၢ်ကိးဂၤဒဲး, ဃိဒီးပတံၤတၢ်လၢတၢ်သံကွၢ်အဃိန့ၣ်လီၤ. ဒီးအခဲအံၤဒုးပကလဲၤလၢတၢ် သီတခါလၢအမ့ၢ်ဝဲဒၣ်တၢ်ထုကဖၣ် လၢအကလုာ်ကလုာ်မး, တဲလၢတၢ်ထုကဖၣ်ဆၢဂ့ၤဆၢဝါ ပှၤလၢအချုးန့ၢ်နုာ်ပျဲၢ်ဆၢက့ၤသ့ၣ်တဖၣ်အဂီၢ်, ဒီးတဘျီဃီ တၢ်ထုကဖၣ်လၢပှၤဘၣ်ဆူးဘၣ်ဆါ အိၣ်လီၤတဲာ်အဂီၢ်, ဒီးတကးဒံးဘၣ် တနံၤညါအံၤပှၤလၢ ဘူၣ်သကိးဘါသကိးတၢ်အကျါ ပဝဲသ့ၣ်တဖၣ် လၢပအဲၣ်ဒိးပာ်ဖျါထီၣ်ကီး အထုကဖၣ်အဂ့ၢ်အကျိၤလီၤလီၤဆီဆီ လၢကဘါထုကဖၣ်သကိးမ့ၢ်အိၣ်အဃိန့ၣ်, ပာ်ဖျါထီၣ်တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် အသ့ဝဲဒၣ်စ့ၢ်ကီးန့ၣ်လီၤ. ပဃ့ကညးဆိပာ်လၢပတၢ်အိၣ်ဖှိၣ်သရၣ်လီၤ. သရၣ်ဒိၣ်နီၢ်ကစၢ်ဒၣ်ဝဲ ဆၢဂ့ၤဆၢဝါဒီးဘါထုကဖၣ်က့ၤန့ၣ်လီၤ. အဆိဒုးယအဲၣ်ဒိးပာ်ဖျါထီၣ်ဝဲဒၣ်လၢ တနံၤညါအံၤပှၤလၢ အချုးန့ၢ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မး ပှၤလၢအချုးန့ၢ်လၢ July born သ့ၣ်တဖၣ် လၢတနံၤညါအံၤ ဒ်ဘၣ်တၢ်ပာ်ပနီၣ်ဃာ်အမံၤအသိး ဒီးပှၤသ့ၣ်တဖၣ်လၢပဖးဖျါထီၣ်အမံၤန့ၣ် မ့ၢ်ပဒီပုၢ်ဝဲၢ်သ့ၣ်တဖၣ် ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢအိၣ်ဒီးတၢ်ကတဲာ်ကတီၤန့ၢ်ပှၤ နီၢ်ခိတၢ်အီၣ်တၢ်အီသ့ၣ်တဖၣ် လၢတၢ်နုာ်လီၤသကိးလၢတၢ်ဒုးတၢ်အီၣ်တၢ်ထုကဖၣ်ဝံၤအဆၢကတီၢ်န့ၣ်လီၤ. ပှၤတၢတဂၤန့ၣ် မ့ၢ်ဝဲဒၣ် ပဖံတီၢ်သန်းစိန် ပသရၣ်ဒိၣ်သ့ၣ်ညါလီၤ. မ့ၢ်ဝဲဒၣ်ပသရၣ်မုၣ်ထံမူအမိၢ် ဖံသန်းစိန် တလါညါအံၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပှၤခံဂၤတဂၤန့ၣ်မ့ၢ်ဝဲဒၣ်ပ auntie ပိ auntie ပိအိၣ်လၢ ဒ် မီၢ်နိဟံၣ်မဲာ်ညါ auntie ပိ သ့ၣ်နီၣ်ဘါထုကဖၣ်လၢအဂီၢ် တလါညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးသၢဂၤတဂၤဒုးမ့ၢ်ဝဲဒၣ်ပဖံကဲလီၤ. ပဝဲၢ်မုၣ်သရၣ်မုၣ်ကဲဘျုးဖီ လၢတလါညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ လွံၢ်ဂၤတဂၤန့ၣ် ပသရၣ်ဒိၣ် Sunday သရၣ်ဒိၣ် Sunday စ့ၢ်ကီး ပသရၣ်ဒိၣ်သ့ၣ်ညါ လီၤတံၢ်လီၤဆဲးလီၤ. ယဲၢ်ဂၤတဂၤ ပဖိမုၣ်ပိကလဲၣ်မိၢ် နီၢ်ဆူဆူ အမ့ၢ်ဝဲဒၣ်ဖံမဲာ်ယဲၢ်အလံၤမုၣ်ဖိ ပိကလဲၣ်မိၢ် နီၢ်ဆူဆူ ကစမီအဝဲၢ်မုၣ် ကစမီအဝဲၢ်မုၣ်လီၤ. ဃုဂၤတဂၤန့ၣ် မ့ၢ်ဝဲဒၣ် ဖိခွါဖိ တၢ်ထုကဖၣ်အမူ ထူဖိ, ဒီးနွံဂၤတဂၤန့ၣ် မ့ၢ်ဝဲဒၣ် ပဝဲၢ်ခွါကိး Peter ပန်းဘူး ဒီးပဝဲၢ်မုၣ် လၢမ့ၢ်ဝဲဒၣ်မးမံလ့နီၤ မးမ့ၢ်ဝ့ကၠီ အဝဲသ့ၣ်နီၢ်ဒီမါခံဂၤ ကကယဲၢ်သီ ကကချုးန့ၢ်ဘၣ်ဝဲဒၣ် ဒ်တၢ်ဖျီနံၣ်သးခုလၢတလါညါအံၤအဃိဒီး လၢတၢ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤ သ့ၣ်နီၣ်စ့ၢ်ကီးတၢ်ထုကဖၣ် ဃိးဂၤတဂၤမ့ၢ်ဝဲဒၣ်ပုၢ်ဒ့ခွါ သရၣ်ယူၤဒံစ့ သရၣ်ရွှ့ၣ် အဝဲစ့ၢ်ကီးလၢအပူၤကွံာ်ခံသီအခါန့ၣ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤ သ့ၣ်နီၣ်စ့ၢ်ကီးလၢတၢ်ထုကဖၣ် ခွံဂၤတဂၤ မ့ၢ်ဝဲဒၣ်ပ ဖိမုၣ်နီၢ်သးမုၢ်ဝါ နီၢ်ဆီဒံၣ် အဝဲဒုးအိၣ်ဒၣ်လၢကၠိကရၢၢ်အပူၤလီၤ. ဒီးလၢအဂၤ 10 ဒီးအကတၢၢ်တဂၤန့ၣ် 10 ဂၤတဂၤန့ၣ် မ့ၢ်ဝဲဒၣ်ပ ပုၢ်ဒ့မုၣ် နီၢ်ဒ့စံၣ်ထူ, နီၢ်ဒ့စံၣ်ထူန့ၣ်မ့ၢ်ဝဲဒၣ်ပညါ Judith ဖိမုၣ်အိၣ်လၢကီၢ် Canada သ့ၣ်နီၣ်စ့ၢ်ကီးလၢတၢ်ထုကဖၣ် တသီနံၤအခါ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 21 ဝီ, မ့ၢ်ဝဲဒၣ်ပဒီပုၢ်ဝဲၢ်အဂၤ 10 လၢအိၣ်ဒီးတနံၤညါအံၤတၢ်ကတဲာ်ကတီၤ န့ၢ်ပှၤလၢတၢ်သူၣ်အိၣ်သးအိၣ် တၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ်လီၤ. ဒီး ပှၤဘၣ်ဆူးဘၣ်ဆါ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပဒီပုၢ်ဝဲၢ်လၢပအိၣ်လၢဖဲအံၤသ့ၣ်တဖၣ်မ့ၢ် တၢ်လၢပအဲၣ်ဒိးပာ်ဖျါထီၣ်လၢပသရၣ်ဒိၣ် ကဘါထုကဖၣ်န့ၣ် တၢ်လၢပဂီၢ်မ့ၢ်အိၣ်တမံၤမံၤဧါ, မ့ၢ်အိၣ်ဒီးဖဲတၢ်ဆၢကတီၢ် လၢတၢ်ပာ်ဖျါထီၣ်တၢ်ထုကဖၣ်အဂီၢ်စ့ၢ်ကီးန့ၣ်လီၤ. အိၣ်တမံၤမံၤဒံးဧါ, ပအဲၣ်ဒိးတၢ်လၢပအဲၣ်ဒိးပာ်ဖျါ မ့ၢ်တအိၣ်ဘၣ်ဒီး ပကဟ့ၣ်လီၤက့ၤတၢ်ဆၢကတီၢ် ဆူပသရၣ်ဒိၣ်စုပူၤလၢတၢ်ထုကဖၣ်အဂီၢ်. တနံၤညါအံၤပစံးဘျုးကစၢ်ယွၤဒိၣ်မး လၢကစၢ်ယွၤဟ့ၣ်ပှၤတၢ်အခွဲး, ကစၢ်ယွၤဟ့ၣ်ပှၤတၢ်ဆၢကတီၢ်, ဒီးပစံးဘျုးဘၣ်စ့ၢ်ကီး ဆရာတော်ယောဟန်သိန်း အထူးပဲကျေးဇူးတင်တယ်။ ကျွန်တော်တို့ သူ နှုတ်ကပတ်တော်လာရောက်ဝေငှဖို့ ခေါ်တိုင်းခေါ်တိုင်း ဒါက ဘုရားသခင် အမှုတော်မြတ်အတွက် အမြဲတမ်း အားပေးတဲ့အတွက် သူ့အထူးပဲ ကျေးဇူးတင်တယ်။ ပြီးတော့ ဒီနေ့ သူ့အားဖြင့်လည်း ကျွန်တော် နှုတ်ကပတ်တော် အများကြီး ရတဲ့အတွက်လည်း ဘုရားကို ကျေးဇူးတင်သလို ဒီနေ့ ကျွန်တော်တို့ မေတ္တာပြပြီး စေတနာနဲ့လာပြီး နှုတ်ကပတ်တော်အားဖြင့် သွန်သင်လမ်းပြတဲ့ ဆရာတော်ကို အထူးပဲ ကျေးဇူးတင်သလို သူ ဆရာတော်နဲ့အတူ ပါလာတဲ့ ဆရာ ပဲတန် ဒီတစ်ခါတော့ ခေါ်တတ်ပြီနော်။ အထူးပဲ ကျေးဇူးတင်တယ်လို့နော်။ ဆိုတော့ ဒီနေ့ ကျွန်တော်တို့ ဒီတောင်ငူမှာရှိတဲ့ ခရစ်တော်အသင်းတော်တွေကတော့ ကျွန်တော်ကြည့်တာ ဘုရားသခင်ရဲ့လူတွေက ဘုရားသခင်သုံးတဲ့နေရာက တစ်ယောက်နဲ့တစ်ယောက် ကျွန်တော်တို့ လေ့လာစရာတွေ မှတ်သားစရာတွေ အများကြီးရှိတယ်။ အဲဒါကြောင့် ဘုရားသခင်က ဒီနေ့ သူ့နေရာနဲ့သူ ဘုရားသခင် ပြင်ဆင်ပေးတဲ့နေရာမှာ ဘုရားသခင်ရဲ့ လုပ်ဆောင်တဲ့အရာတွေ ကျွန်တော်ကြည့်တော့ ဒါတွေက ဒီနေ့ ကျွန်တော်တို့ မလုပ်နိုင်တဲ့အရာတွေကို ဘုရားသခင်က ဒီလူလုပ်နိုင်တဲ့နေရာမှာ ဘုရားသခင် လူတွေ နေရာကိုယ်စီ ချပေးတဲ့အတွက်လည်း ဒါ ဘုရားကို ကျေးဇူးတင်သလို ဒီနေ့ သူတို့အားဖြင့်လည်း ကျွန်တော် နှုတ်ကပတ်တော် အများကြီး ခံစားရတယ်။ ပြီးတော့ ဆရာက စကား မန္တလေးသားဖြစ်လို့လား မသိပါဘူး။ ကျွန်တော်တို့ မန္တလေးဇာတိ ဟုတ်တယ်နော် ဆရာ၊ မဟုတ်ပါဘူး၊ ရန်ကုန်ပဲနော်။ ဆိုတော့ အရင်တော့ ကျွန်တော်တို့ ဆရာနဲ့ သိပ်မရင်းနှီးခင်မှာတော့ အရင်တော့ ဆရာ လပွယ်မူနော်၊ သူက တခါပြောတယ် ဆရာ အရမ်းအသံကောင်းတာတဲ့။ ကျွန်တော်လည်း အဲ့တော့ သိပ်မရင်းနှီးဘူး။ ဆိုတော့ ကျွန်တော်ထင်တာ ဆရာ အသံကောင်းတာတစ်ခုပဲလား၊ မဟုတ်ပါဘူး။ သူ့မှာရှိတဲ့ ဘုရားသခင် ပြင်ဆင်ပေးတဲ့ နှုတ်ကပတ်တော်လည်း ကျွန်တော်တို့အတွက် အရမ်းကောင်းပါတယ်ဆိုတဲ့ အရာလေးကိုပဲ ကျွန်တော် ပြန်ထပ်လောင်း ပြောချင်ပါတယ်။ အထူးပဲ ကျေးဇူးတင်ရှိပါတယ်။ ဒီနေ့ လာပေးတဲ့အတွက်လည်း အထူးပဲ ကျေးဇူးတင်ပါတယ်။ ကျွန်တော်ထင်ပါတယ် ဒီနေ့ နာခံတဲ့လူတွေအားလုံး ဒီနေ့ ကျွန်တော်တော့ ဆုံးဖြတ်ပြီးပြီ။ ဒီနေ့ ဘုရားသခင်ရှေ့မှာ လာရင်တော့ ဒီနေ့ ကျွန်တော်တို့ ဖြစ်နိုင် ကျွန်တော်တို့ရဲ့ ဖြစ်တည်မှုတစ်ခုနဲ့မှ ကျွန်တော်တို့ လာလို့မရတော့ဘူးနော်။ နောက်ဆုံး ကျွန်တော်တို့ နောက်တစ်ခါက ကျွန်တော်တို့ တခြားမှာ အဲ့ဒီ AG Church တို့ တခြား denomination တွေက ကျွန်တော်ကြည့်တာ နည်းနည်းလေးတော့ active ဖြစ်တယ်။ အထူးသဖြင့် ကျွန်တော်တို့ Baptist တွေကတော့ နည်းနည်းလေးနော် နည်းနည်းလေးတော့ ငြိမ်သက်တယ်။ အဲကြောင့် ဒီတိုင်းမေးတာလဲ ဒီနေ့ သဘာဝကျပါတယ်။ ဒီနေ့ ကျွန်တော်တို့ angel တွေပဲ ဖြစ်သေးတယ်ဆိုတော့ ဒီနေ့ အဝင်အကွင်းမှာလည်း ကျွန်တော်တို့ ကျယ်တတ်ဖို့ အရေးကြီးလာပြီဆိုတော့နော်။ ဘာဖြစ်လဲဆိုတော့ ဒီနေ့ နှုတ်ကပတ်တော်ကတော့နော် ဘုရားသခင်ရဲ့ ကောင်းမြတ်ခြင်းအကြောင်းကို ပြောတာပဲ။ လူအကြောင်းပြောတာ ကျွန်တော် ဒီလောက်ပြောနိုင်တော့ ဘုရားသခင် ကောင်းမြတ်ခြင်းအကြောင်းကတော့ ဒီထက် ပြောနိုင်ရမှာပေါ့ဆိုတော့ ကျွန်တော်လည်း ကျွန်တော့်ကို ကျွန်တော် ပြန်ဆန်းစစ်မိတာ။ တခါကလည်း ကျွန်တော်လည်း ပြောဖို့ အားထည့်လိုက်ပြီ ဥပမာ ဘုရားတွေရော အတူတူပါပဲကွာ ဆရာရေ ကိုယ်ဘာပြောမလဲတော့ မသိဘူး။ ဆိုတော့ တခါခါနော် သူတို့ အဲ့လို ပိတ်လိုက်တော့ ဆိုတော့ တခါခါ ကျွန်တော်ထင်တာနော် ဆိုတော့ ကျွန်တော်တို့ သားသမီးတွေ မပြောတတ်တာနေသာ ကျွန်တော်တို့ ဆရာသမားတွေတော့ တခါခါ အဲ့လို အဖုံးပိတ်လိုက် ကျွန်တော်လည်း ဘာဆက်ပြောမှတော့ မသိတော့ သူတို့လည်း ဝိတ်ရှိတော့ ပိုဆိုးတယ်နော်။ ဆိုတော့ တခါခါ ကျွန်တော်တို့ ဧဝံဂေလိနော် ကျွန်တော်တို့ ရောက်တဲ့နေရာ ရောက်ရှိတဲ့နေရာမှာ ကျွန်တော်တို့ ဧဝံဂေလိပြောဖို့ရာ အင်မတန်မှ အရေးကြီးတယ်ဆိုတဲ့အရာကိုလည်း ဒီနေ့ ဒီတိုင်းအဖြစ်လည်း ကျွန်တော်တို့ ပြန်ပြီးတော့ မီးမောင်းထိုးပေးတယ်။ ဆိုတော့ အထူးပဲ ကျေးဇူးတင်တယ်။ ဆိုတော့ အခု ပကလဲၤဝဲဒၣ်လၢ တၢ်ထုကဖၣ်ဆၢဂ့ၤလၢပဒူၣ်ဖိထၢဖိ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကိးဒ်နီၢ်ဂၤဒဲး July born နော် July born သ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢပသူၣ်ပကျါဖံးဝဲလၢအိၣ်ဖျဲၣ်လၢ July born အိၣ်တဂၤဂၤဒံးဧါ. ညါစၢ်လါဒ်အိၣ်ဒၣ်တၢ်တ့တၢ်ဖျီပှဲၤဒီး 21 July born အိၣ်ဒံးဧါ. တအိၣ်ဘၣ်နီၤ. နာ်က့ ကစၢ်ယွၤသ့ၣ်ညါ ပကဘါထုကဖၣ်. နဲၣ်လိပှၤဒ်သိးပကဂ့ၤပမုၢ်နံၤတဖၣ်, ဒီးန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. အဘၣ်ပၢ်ဧၢ, ပစံးဘျုးနၤဒိၣ်မး, တမ့ၢ်လၢပဝဲသ့ၣ်တဖၣ် ပဘူၣ်ပတီၢ်, ဒီးတမ့ၢ်လၢပဝဲသ့ၣ်တဖၣ်ပတၢ်အိၣ်ဆူၣ်အိၣ်ချ့ဂ့ၤအဃိဒီး, ပချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးပအိၣ်မူဘၣ်တုၤခဲအံၤဘၣ်. တနံၤညါအံၤမ့ၢ်ဒၣ်လၢကစၢ်ယွၤအသးတတူာ်ဘၣ်ဒီး ပအိၣ်မူဘၣ်, ဒီးကစၢ်ဟ့ၣ်ဒံးပှၤအခွဲးအယာ် တၢ်ဆၢကတီၢ် လၢပကချုးန့ၢ်ဘၣ်ဒံး birthday, ပဝဲသ့ၣ်တဖၣ်ဒ် birthday, ဘၣ်ဆၣ်ပဝဲတနီၤနီၤလၢတမ့ၢ် birthday သ့ၣ်တဖၣ်ဒ် ပချုးန့ၢ်ဒၣ် birthday, လၢကစၢ်ဟ့ၣ်ဒံးပှၤတၢ်မူအသါ, ဒီးပသးခုဒိၣ်မး, လၢတနံၤညါအံၤ ပမ့ၢ်ဘၣ်ဒံးကစၢ်ဖိမုၣ်ဖိခွါသ့ၣ်တဖၣ် လၢစံးဘျုးက့ၤယွၤန့ၣ် စံးဘျုးက့ၤယွၤအခွဲးအိၣ်ဒံး, ဒီးဒိၣ်ကတၢၢ်အိၣ်ဒံးဒီးတၢ်ဘျုးတၢ်ဖှိၣ်လၢကစၢ်ယွၤမၤဘၣ်လၢဖိမုၣ်ဖိခွါသ့ၣ်တဖၣ်အံၤ, အဝဲသ့ၣ်တဖၣ်ဟ့ၣ်ခီဟ့ၣ်နီၤဒီးကတဲာ်ကတီၤစ့ၢ်ကီးဝဲဒၣ်အဃိ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤခဲလၢာ်ခဲဆ့, တနံၤညါအံၤတၢ်လၢကတြီကစၢ်ယွၤတၢ်ဆိၣ်ဂ့ၤကျဲ လၢတနံၤညါဖိမုၣ်ဖိခွါသ့ၣ်တဖၣ်ကဘၣ်ဆိၣ်ဂ့ၤ, တြူာ်ကွံာ်န့ၢ်ပှၤခဲလၢာ်ခဲဆ့, ဒီးတနံၤညါအံၤ လၢတၢ်ထူၣ်စှၤလီၤပသး လၢပတမ့ၢ်တၢ်နီတမံၤဘၣ် မ့တမ့ၢ်လၢကစၢ်ခရံာ်အဃိဘၣ်ဒီး, ပဝဲသ့ၣ်တဖၣ်အံၤ ပကွၢ်ထီၣ်တၢ်သးကညီၤဆူနၤလၢတၢ်ထူၣ်ကစှၤလီၤသး, ဒီးဒိးအးလီၤတၢ်ခဲလၢာ်ဆူနၤ, ကစၢ်ဧၢ, တနံၤညါအံၤ တူၢ်လိာ်ပှၤဒ်နမဲာ်ပှၤဖိ, တၢ်ဃ့သကွံာ်ညါ, တၢ်စံးဘျုး, တၢ်ဒိးအးလီၤပသးလၢကစၢ်ယွၤစုပူၤတၢ်ခဲလၢာ်, ကမ့ၢ်လၢကစၢ်ယွၤအလၤကပီၤပျဲနသးစီဆှံ မၤတၢ်မျးကယၤပှဲၤပှဲၤလၢပတၢ်ဃ့သကွံာ်ကညးအံၤန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤပအိၣ်ဒီးကစၢ်ဖိမုၣ်ဖိခွါ လီၤဆီဒၣ်တၢ်လၢသူၣ်က့သးပှၢ်အတီၤန့ၣ်, ပထံၣ်ဘၣ်ဒၣ်ပဖံသန်းစိန် ပဘါထုကဖၣ်လၢအဂီၢ်ကိးမုၢ်ဒဲးအဂီၢ်လီၤ. ပသရၣ်မုၣ်ထံမိၢ်အမိၢ် 90 ဘျဲၣ်လံ. ဘၣ်ဆၣ်မ့ၢ်မိၢ်တဂၤလၢအဝဲဒၣ် သ့ၣ်ညါတၢ်ဂ့ၤဂ့ၤကလဲာ် အဖိသ့ၣ်တဖၣ်အဂီၢ် မ့ၢ်ပှၤလၢအဘိၣ်ဘံဒံးဝဲလၢတၢ်ထုကဖၣ်ကဲ တကးဒံးဘၣ် မ့ၢ်ပှၤတဂၤလၢ ဘၣ်ဘျုးဒံးလၢဟးထီၣ်က့ၤလီၤဖဲအကြၢးကဲ အီၣ်တၢ်မံ ဂဲၤဆၢထၢၣ်ဆ့ၣ်နီၤကဲ အအံၤမ့ၢ်တၢ်ဆိၣ်ဂ့ၤဖးဒိၣ်တခါ လၢနဆိၣ်ဂ့ၤဘၣ်အဖံလီၤ. ဟ့ၣ်အဖံတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ လၢသးပှၢ်ဆၢကတီၢ်ဒၣ်လဲာ်, ကနၢ်ဟူဒီးကထံၣ်ဘၣ်အဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ, ဒီးဖိမုၣ်ဖိခွါလၢဘၣ်ထွဲဒီးခဲလၢာ်ခဲဆ့ ဆိၣ်ဂ့ၤအီၤ, ဒီးကမ့ၢ်ဒူၣ်ဖိထၢဖိတဒူၣ် လၢယွၤအလၤကပီၤမၤတၢ် မျးကယၤပှဲၤပှဲၤကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပအါတံၣ် လၢအမ့ၢ်ဝဲဒၣ်အါတံၣ်ပိ မ့ၢ်စ့ၢ်ကီးမိၢ်လုၢ်ဒိၣ်ပှ့ၤဒိၣ်တဂၤ, ဒီးခီဖျိလၢအဝဲသ့ၣ်တဖၣ်အတၢ်မၤသကိးတၢ်န့ၣ် ပထံၣ်ဘၣ်ဝဲဒၣ် လၢပှၤအါဂၤဘၣ်ဃးဒီး Burmese Session န့ၣ် ကစၢ်သးဘိနဆိၣ်ဂ့ၤအီၤ, ဒီးတီခိၣ်ရိၣ်မဲဒၣ်မၤဝဲဒၣ် အခဲအံၤနာ်က့ ပထံၣ်လဲၤဘါဒံးယွၤ, ဒီးပထံၣ်ဘၣ်ဒ်မ့ၢ်ပှၤမိၢ်တဂၤလၢတီခိၣ်ရိၣ်မဲဒ်လၢနီၢ်သးအဃိ နကဆိၣ်ဂ့ၤဘၣ် အါတံၣ်ပိ ကအိၣ်ဆူၣ်အိၣ်ချ့ ကပှဲၤဂံၢ်ပှဲၤဘါ ခီၣ်လ့ၢ်ခိၣ်ဆါ ကစၢ်ကမၤဘျါက့ၤအီၤဒီးတကးဒံးဘၣ် ဒူၣ်ဖိထၢဖိဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ ဖိမုၣ်ဖိခွါ လၢအိၣ်လၢထံလီၢ်ကီၢ်ပူၤထံဂၤကီၢ်ဂၤကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးကနၢ်ဟူဒီးကစီၣ်ထဲမုၢ်ကိးဂၤဒဲးကသ့န့ၣ်, လၢအချုးန့ၣ်နံၤအိၣ်ဖျဲၣ်ဆၢက့ၤခဲအံၤစ့ၢ်ကီး, ပဘါထုကဖၣ် လၢကစၢ်ယွၤကဆိၣ်ဂ့ၤအီၤ ကဘိၣ်ဘံအီၤ ကဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့ ကအိၣ်ကၢအိၣ်ခိး, ပှဲၤဒီးတၢ်သးခုလၢပကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, လၢပသိၣ်ပကျါပအိၣ်ဒီးပညါ ပမၤသရၣ်မုၣ်ကဲဘျုးဖီ, အဝဲဒၣ်စ့ၢ်ကီးလၢနဘျုးနဖှိၣ်အဃိ, တလါညါဝဲချုးန့ၣ်နံၤအိၣ်ဖျဲၣ်ဆၢက့ၤ, နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢကစၢ်သးဘိယွၤအအိၣ်, ကစၢ်ဧၢ, မ့ၢ်မိၢ်, မ့ၢ်စ့ၢ်ကီးဝဲဒၣ်ခိၣ်နၢ်, မ့ၢ်စ့ၢ်ကီးဒၣ်ကစၢ်အဖိမုၣ်လၢလုၢ်ထီၣ်တ့ၢ်လံအသးအသိး ဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်, လၢမၤတံာ်တာ်အီၤလီၤ. အိၣ်စ့ၢ်ကီးဒီးတၢ်ကွၢ်ဝဲဒၣ် မိၢ်ပၢ်ဖံဖုသ့ၣ်တဖၣ်လၢပတံၤဟိၣ်စဲနၢ်ပၤ နကဆိၣ်ဂ့ၤအီၤ, တကးဒံးဘၣ်ဖိမုၣ်ဖိခွါလၢန့ၢ်သါဖိမုၣ်ဒိၣ်လၢယိၤကီၢ်လၢတၢ်မၤလူၤမၤဒိး, ဖိခွါလၢတၢ်လဲၤမၤတၢ်လၢ Japan နကဆိၣ်ဂ့ၤအီၤ, နကဆိၣ်ဂ့ၤဘၣ်ညါသရၣ်မၤကဲ ဟ့ၣ်အီၤတၢ်ဂံၢ်တၢ်ဘါ, ဒ်မ့ၢ်တီဘျီကၠိခိၣ်တဂၤအသိး ဒ်မ့ၢ်ပှၤလၢအဟ့ၣ်လီၤတ့ၢ်လံသးအသိး တၢ်ဆၢတဲာ် တၢ်ကူၣ်သ့ဖးဘၣ် တၢ်သိၣ်လိနဲၣ်ယုၤ, ဆိၣ်ဂ့ၤအီၤတကးဒံးဘၣ်လၢပဖုဒူၣ်ဖိထၢဖိသ့ၣ်တဖၣ်အကျါန့ၣ် ကစၢ်ဧၢ, ပှၤလၢအမၤသကိးတၢ်ဒီးပှၤအဘူးကတၢၢ်ဒ်မ့ၢ်ဒၣ်ညါသရၣ်မၤကဲလီၤ. နကဆိၣ်ဂ့ၤအီၤဒီးဒီပုၢ်ဝဲၢ်လၢဘၣ်ထွဲဒီးခဲလၢာ်ခဲဆ့, မၤမူဒီးကိးအူဒူၣ်ဖိထၢဖိ နကဆိၣ်ဂ့ၤအီၤ, ကိးအူက့ၤဘၣ်အိၣ်ဝဲဒၣ် cancer ကသံၣ်ကသီသ့ၣ်တဖၣ်, ဒီးတကးအပုၢ်ပိာ်မုၣ်လၢဘၣ်ဆၢဝဲဒၣ် chemo နကဆိၣ်ဂ့ၤဘၣ်မၤမူဒီးကိးအူဒီမါဝၤခံဂၤလၢာ်ဒီးဖိမုၣ်ဖိခွါ, ပှၤလၢဘၣ်ထွဲဒီးခဲလၢာ်ခဲဆ့တကးဒံးဘၣ်, ပဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးကွဲးဒူဂီၢ် လၢအမဲရကၤ နကဆိၣ်ဂ့ၤအီၤ ဃုာ်ဒီးမၤသးဘိဒီးဖိမုၣ်ဖိဂီၤဖီ နကဆိၣ်ဂ့ၤအီၤ, ဒီးအဝဲဘၣ်နီၣ်ဒၣ် truck ကားသ့ၣ်တဖၣ်အဃိန့ၣ်, လၢတၢ်လဲၤတၢ်က့ၤမုၢ်နၤခီမဆါခီဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်အအိၣ်, မၤနီၣ်ဂ့ၤဒီးကိးပီဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်ကိးပီလၢ ထံဂၤကီၢ်ဂၤ နကဆိၣ်ဂ့ၤမၤနီၣ်ဂ့ၤ, လၢတၢ်အံးထွဲကွၢ်ထွဲပၢဆှၢဖိ နကဟ့ၣ်အီၤတၢ်ကူၣ်သ့ ခီဖျိကစၢ်သးဘိယွၤအအိၣ်ဆိၣ်မၤပိ ဝဲစ့ၢ်ကီးလဲၤတုၤလၢအမဲရကၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဟဲခီဖျိသးလၢကစၢ်သးဘိအိၣ်စ့ၢ်ကီးန့ၣ်တက့ၢ်. ပအိၣ်ဒီးပပုၢ်ဒ့မုၣ်ဒ့စံ လၢပှဲၤဒီး 22 နံၣ် လၢတသီနံၤခါလီၤ. ဘါထုကဖၣ်လၢပုၢ်ဒ့မုၣ်ဒ့စံ, မ့ၢ်သူၣ်စၢ်သးဘီၣ်တဂၤလီၤ. နကဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်လၢနၤ, နကဟ့ၣ်အီၤတၢ်ဂံၢ်တၢ်ဘါ ဒ်မ့ၢ်သးစၢ်တဂၤအသိး ဒူပူၤဖျဲးဒီးတၢ်လ့ပစီအကလုာ်ကလုာ်, ဒီးကမ့ၢ်သးစၢ်တဂၤလၢဆီလီၤသးလၢကစၢ်အပူၤ, ဒိးပၢဒိးဆှၢသးနၤလၢတနၢၤကိးတနၢၤဒဲး, ဒီးမ့ၢ်ဖိမုၣ်တဂၤလၢပျဲကစၢ်ယွၤလဲၤတၢ်လၢအမဲာ်ညါ ဆိၣ်ဂ့ၤဘၣ်ဟံၣ်ဖိဃီဖိ, ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. တကးဒံးဘၣ်တသီနံၤလီၤ. ပအိၣ်စ့ၢ်ကီးဒီးနီၢ်ထူ လၢမ့ၢ်တံတီအမါ အဝဲဒၣ်စ့ၢ်ကီး ပှဲၤဒီးဝဲဒၣ် 59 နံၣ်, ဘါထုကဖၣ်လၢနီၢ်ထူအဂီၢ်လီၤ. မ့ၢ်ပှၤတဂၤလၢဟ့ၣ်လီၤသးလၢ KBC တၢ်ဆါဟံၣ်, ဒ်မ့ၢ်ဒၣ်ပှၤလၢအကွၢ်ထွဲတၢ် ဒီးမ့ၢ်ပှၤတဂၤလၢဟ့ၣ်လီၤသးသပှၢ်ပှၢ်အသိး နကဆိၣ်ဂ့ၤနီၢ်ထူ ကဘၣ်ဘျုးဘၣ်ဆိၣ်လၢနၤ ကအိၣ်ဆူၣ်အိၣ်ချ့, ဆိၣ်ဂ့ၤဘၣ်စ့ၢ်ကီးတံတီလၢဂဲၤဆၢသဃဲၤဒီးအီၤ, ဆိၣ်ဂ့ၤဘၣ်မိၢ်သးပှၢ်, ဆိၣ်ဂ့ၤဘၣ်မံၤပှၢ်လၢမ့ၢ်ဖံဖံစ့လိာ် ဘါထုကဖၣ်, တကးဒံးဘၣ်တလါညါပအိၣ်စ့ၢ်ကီးဒီး ပပုၢ်ဒ့ခွါကိၣ်ရွှ့ လၢအဝဲဒၣ်ပှဲၤဒီး 28 နံၣ် နကဟ့ၣ်အီၤတၢ်ဂံၢ်တၢ်ဘါ, ဘါထုကဖၣ်လၢနကဆိၣ်ဂ့ၤဖိခွါတဂၤအံၤ ကအိၣ်ဆူၣ်အိၣ်ချ့, ပှဲၤဂံၢ်ပှဲၤဘါ ဘၣ်ဘျုးဘၣ်ဆိၣ်လၢနၤ တကးဒံးဘၣ်အိၣ်ဒီးလဲၤဃုာ်တၢ်ဒီးဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိအိၣ်န့ၣ်တက့ၢ်. ဆိၣ်ဂ့ၤဘၣ်အီၤဒ်မ့ၢ်ပှၤလၢအမၤတၢ်သးခုကစီၣ်, တၢ်နီၣ်သိလ့ၣ်, တၢ်ဟ့ၣ်ခီဟ့ၣ်နီၤတၢ်, တၢ်လၢဖံးမၤဝဲခဲလၢာ် နကဆိၣ်ဂ့ၤအီၤတကးဒံးဘၣ် တနံၤညါအံၤပသ့ၣ်ညါ ကိၣ်ရွှ့ ဒီးပတံသးဒီးသရၣ်မုၣ်ဒါသ့ၣ်တဖၣ်အဝဲသ့ၣ်လဲၤဝဲဒၣ်ဆူန့ၣ်ပၠံၤဒီး ခီဖျိလၢ ပပုၢ်ဒ့ခွါတဂၤလၢဘၣ်ဒိဒီး cycle accident ဘၣ်ကွဲးအခိၣ်တနံၤညါအံၤလီၤ. မ့ၢ်အတၢ်ဒ်လဲၣ်ဒ်ပနၢ်တပၢၢ်ဘၣ်, ဘၣ်ဆၣ်ပနၢ်ဟူလၢနီၢ်သးကစီဒီဟိပသးခု, ဒီးကစၢ်ဧၢ တၢ်ခွဲးတၢ်ယာ်ခဲလၢာ်ခဲဆ့ တၢ်ဘၣ်လီၤဘၣ်စးကမၤအသးအီၤ ဘါထုကဖၣ်, ဒီးတကးဒံးဘၣ် ဆိၣ်ဂ့ၤဘၣ်ဖိခွါဖိတဂၤအံၤ ကအိၣ်ဆူၣ်အိၣ်ချ့ထီၣ်က့ၤ ဒီးဟံၣ်ဃီလၢဘၣ်ထွဲဒီးခဲလၢာ်ခဲဆ့, ဒီးကမ့ၢ်ဖိတဂၤလၢသးခုဘၣ်ကသ့န့ၣ်အီၤ မၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိမုၣ်ခိၣ်ဖီဝဲဒၣ်ပှဲၤဒီး 9 နံၣ် မ့ၢ်ဝဲဒၣ်ပတံၤကၠဲးစၢးအလံၤမုၣ်ဖိ, တလါညါအံၤစ့ၢ်ကီးလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ကဘၣ်ဘျုးဘၣ်ဆိၣ်လၢနၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးဆိၣ်ဂ့ၤဘၣ်ဖိမုၣ်ဖိအံၤတၢ်ဒိၣ်ထီၣ်ဆူညါတၢ်မၤလိမၤဒိးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးပုၢ်ဒ့မုၣ်နီၢ်မံမံလၢမ့ၢ်ဒၣ် မူကလၢၤထူစ့ၢ်ကီးဝဲဒၣ်တလါညါအံၤစ့ၢ်ကီး ချုးနံၤအိၣ်ဖျဲၣ်ဆၢက့ၤ 19 ဝီတဝီ, နကဟ့ၣ်အီၤတၢ်ဂံၢ်တၢ်ဘါဒီးပသးခု လၢဖိမုၣ်နီၢ်မံအဝဲဒၣ်စ့ၢ်ကီးမ့ၢ်ပှၤတဂၤလၢကျဲးစၢးဂဲၤကိး, ဒီးမ့ၢ်ဖိမုၣ်တဂၤ လၢပထံၣ်ဘၣ်ဝဲဒၣ် မၤသပှၢ်ပှၢ်စ့ၢ်ကီးလၢအမၤဝဲသ့မၤဝဲအသနၢၣ်န့ၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးပဝဲၢ်ခွါကိၣ်ဖံထၢၣ်ပၢပူၤ, ဒီးမၤမံအဝဲသ့ၣ်ဒီမါဝၤခံဂၤစ့ၢ်ကီးပဆၢဂ့ၤအီၤ, ကဘၣ်ဘျုးဘၣ်ဆိၣ်လၢနၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, နကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့, အဝဲသ့ၣ်တၢ်ဖံးတၢ်မၤ ဆိၣ်ဂ့ၤအီၤဒီးတကးဒံးဘၣ်မၤမံ, နကဟ့ၣ်အီၤတၢ်ဂံၢ်တၢ်ဘါဒီးလၢတၢ်အံးထွဲကွၢ်ထွဲပၢဆှၢဒီးဖိခံဂၤ ဖိခွါသရၣ် Nathan လၢတၢ်မၤလိတၢ်လၢကစၢ်ကထါကၠိ နကဆိၣ်ဂ့ၤအီၤဃုာ်ဒီးဖိမုၣ်ဖိ Grace, နကဟ့ၣ်အီၤတၢ်ဂံၢ်တၢ်ဘါခီဖျိကစၢ်သးဘိန့ၣ်တက့ၢ်. ပအိၣ်စ့ၢ်ကီးဖိခွါအထူဖိလီၤ. အဝဲစ့ၢ်ကီးတလါညါအံၤ ပှဲၤထီၣ်ဝဲဒၣ် 3 နံၣ်တီတီ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤခီဖျိကစၢ်သးဘိယွၤအအိၣ်, ကစၢ်ဧၢ ဖိခွါတဂၤအံၤ အဝဲဒၣ်အိၣ်ဒီးတၢ်ဂံၢ်စၢ်ဘါစၢ်လၢခိၣ်နူာ်အာရုံကြောသ့ၣ်တဖၣ်အဂံၢ်စၢ်ဘါစၢ်တဆံးတက့ၢ်. ဒီးကစၢ်ကမၤဘျါက့ၤအီၤဒီးဟ့ၣ်အီၤတၢ်ဂံၢ်တၢ်ဘါ, ဒီးကမ့ၢ်ဖိခွါတဂၤဒ်ပလုၢ်ထီၣ်သ့ၣ်အီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး, ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ညါသရၣ်မုၣ်စၢ်လါမုၣ် ဒီးအဝၤသးဘိတလါညါအံၤစ့ၢ်ကီးလီၤ. အဝဲသ့ၣ်တၢ်တ့တၢ်ဖျီပှဲၤထီၣ်ဒၣ် 21 ဝီ, ဘါထုကဖၣ်လၢညါသရၣ်မုၣ်စၢ်လါမုၣ်ကအိၣ်ဆူၣ်အိၣ်ချ့ခီၣ်လုၢ်ကအိၣ်ဆါ, ကစၢ်ကမၤဘျါက့ၤ ဆိ ပဝဲၢ်ခွါကိၣ်ယွ့အံၤစ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ, ဒီးလီၤဆီဖိမုၣ်ဒိၣ် ဖိမုၣ်ခံဂၤတဂၤဒီးဖိခွါဆံး နကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ် ကစၢ်သးဘိတလါညါလီၤ ပအိၣ်ဒီးပုၢ်ဒ့မုၣ်ဆိပိပိ လၢအဝဲဒၣ်ကွဲးအိၣ်ဖျဲၣ်ဘၣ်အဖိဂ့ၤဂ့ၤဘၣ်ဘၣ်အဃိ ဘါထုကဖၣ်လၢဖိခွါဆံးအဂီၢ် ဖိမုၣ်ဆံးဖိအံၤအဂီၢ်ကအိၣ်ဆူၣ်အိၣ်ချ့, ဒီးကဒိး ကစၢ်ကဒီတဒၢအီၤ ဒီးကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်ဆိပိစ့ၢ်ကီးပူၤလီၢ်ပူၤကျဲသ့ၣ်တဖၣ်ခဲလၢာ်, ကစၢ်ကမၤဘျါက့ၤအီၤ ဒီးကစၢ်ကတဲာ်ဒီးတၢ်ဆိၣ်ဂ့ၤဟဲခီဖျိကစၢ်သးဘိအိၣ်န့ၣ်တက့ၢ်. ပအိၣ်ဒီးဖိမုၣ်သးမုၢ်ဝါလၢကစၢ်သးဘိယွၤအိၣ်လၢကၠိကရၢၢ်ပူၤလီၤ. အဝဲစ့ၢ်ကီးတလါညါအံၤ ချုးန့ၢ်နံၤအိၣ်ဖျဲၣ်ဆၢက့ၤ ဘၣ်သ့ၣ်ကမ့ၢ် 6 နံၣ်အဘၢၣ်ကဝီၤလီၤ. ကစၢ်က့ၤမၤလိမၤဒိးတၢ်လံ. နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤဟဲခီဖျိကစၢ်သးဘိယွၤအအိၣ်, အိၣ်ဒီးလဲၤဃုာ်တၢ်ဒီးဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢကစၢ်သးဘိယွၤအအိၣ်န့ၣ်တက့ၢ်. နကဆိၣ်ဂ့ၤဘၣ်ဖိမုၣ်သးမုၢ်ဝါလၢတၢ်မၤလိမၤဒိးပူၤ, ဆိၣ်ဂ့ၤဘၣ်မိၢ်လၢအံးထွဲကွၢ်ထွဲပၢ်လၢအိၣ်လၢထံဂၤကီၢ်ဂၤ, နကဆိၣ်ဂ့ၤဘၣ်စ့ၢ်ကီးဖံ ဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိကစၢ်သးဘိအအိၣ်, တကးဒံးဘၣ် ယွၤပကစၢ်ဧၢ, ပသးခုဒိၣ်မး လၢတနံၤအံၤပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဟဲဒီးဟ့ၣ်ခီဟ့ၣ်နီၤတၢ်ပတံၤသရၣ်ယိၤဟၣ်သ့ ဒီးမၤသးဘိဒီးဖိမုၣ်ဖိခွါ ဒီးသရၣ်ပဲတၢၣ်သ့ၣ်တဖၣ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ လၢနတၢ်သးခုကစီၣ်ဒ်ဟ့ၣ်လီၤတ့ၢ်လံသး သုကဘၣ်ဆိၣ်လၢနၤ. ပတံၤသးဒိၣ်စၢ်ကပီၤထူ လၢတၢ်ဟဲဒီးဟ့ၣ်ခီဟ့ၣ်နီၤတၢ် နကဆိၣ်ဂ့ၤအီၤ, အဝဲစ့ၢ်ကီးပသ့ၣ်ညါလၢဘၣ်လၢဟ့ၣ်ခီဟ့ၣ်နီၤတၢ်အသီတတီၤ, နကဆိၣ်ဂ့ၤအီၤဃုာ်ဒီး ပှၤလၢအဘၣ်ထွဲဒီးခဲလၢာ်ခဲဆ့တကးဒံးဘၣ် တနံၤအံၤပအိၣ်စ့ၢ်ကီးဒီးမိၢ်သ့ၣ်တဖၣ်လၢအတၢ်မၤသကိးတၢ်, ဆိၣ်ဂ့ၤဘၣ်မိၢ်သ့ၣ်တဖၣ်ကိးဂၤဒဲး ကိၣ်ဆူၣ်ချ့ဘၣ်လုၢ်ဘၣ်ဆိၣ်လၢနၤ, ဒီးတၢ်တိာ်လၢကလဲၤဟးဝဲဒၣ်ဆူ မယါကၠၣ် တၢ်ဘၣ်လီၤဘၣ်စးခဲလၢာ်ကမၤအသး, ဒီးတကးဒံးဘၣ် ယွၤပကစၢ်ဧၢ, ပဘါထုကဖၣ်စ့ၢ်ကီးပၢ်သ့ၣ်တဖၣ်လၢတနံၤအံၤတီခိၣ်ရိၣ်မဲ, ပထံၣ်ဘၣ်ဒီးပသးခုဒိၣ်မးလီၤ လၢပၢ်သ့ၣ်တဖၣ်အကျါဘါထုကဖၣ်, လၢပအိၣ်ဒီးဘုဒ့ခွါဖိတံၢ် လၢဘၣ်ဒိဘၣ်ထံးဒီး cycle accident ပူၤလီၢ်ပူၤကျဲသ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤ, ဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. တကးဒံးဘၣ်လၢပပၢ်သ့ၣ်တဖၣ်အကျါ ပအိၣ်ဒီးပခိၣ်ပနၢ်သ့ၣ်တဖၣ်လၢတယံာ်လၢၤဘၣ်, အဝဲသ့ၣ်တဖၣ်ဘၣ်က့ၤစးထီၣ်က့ၤတၢ်ဖံးတၢ်မၤ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိယွၤအအိၣ်, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သ့ၣ်ပှၢ်ကစီတၢ်ဖံးတၢ်မၤမ့ၢ်ဂ့ၤ, နကဆိၣ်ဂ့ၤဘၣ်စ့ၢ်ကီးဒ် တၢ်ဖံးတၢ်မၤအလီၢ်မ့ၢ်ဂ့ၤ, ဒီးပှၤလၢအလဲၤဒီးမၤသကိးတၢ်မ့ၢ်ဂ့ၤ ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးပဒ့မုၣ်သရၣ်မုၣ်လၢၢ်ခူၣ်မူ, တလါညါအံၤစ့ၢ်ကီး အဝဲချ့န့ၣ်နံၤအိၣ်ဖျဲၣ်ဆၢက့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, လၢတၢ်မၤလိမၤဒိးကစၢ်အကလုၢ်ကထါပူၤ ဆိၣ်ဂ့ၤအီၤလဲၤဃုာ်တၢ်ဒီးဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်အအိၣ်န့ၣ်တက့ၢ်. ပှၤမၤသကိးတၢ်လၢပဒ့မုၣ်အ့စၣ် တနံၤအံၤတၢ်ဘၣ်အီၤတမုာ်ဘၣ်, ဘၣ်ဆၣ်ပထံၣ်မၤဝဲအဂ့ၤကတၢၢ်လီၤ. ကစၢ်ခ့ပထံၣ်ဘၣ်လၢတုပ်ကွေးရာသီ ပှၤအါတက့ၢ်ပှၤဘၣ်ကွၢ်ဆၢၣ်မဲာ်ဒီးပျိာ်ဆါ, နဟံၣ်ထံယွၤတၢ်ဂိာ်, ဘါထုကဖၣ်လၢကစၢ်ကမၤဘျါက့ၤကစၢ်ဖိမုၣ်တဂၤအံၤ, ဒီးကမၤလၤကပီၤနၤဆူညါကွ့ၢ်ကွ့ၢ် ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးခါတၢ် သရၣ်သရၣ်မုၣ်သ့ၣ်တဖၣ် လီၤဆီပဘါထုကဖၣ်လၢပဖိသရၣ်သရၣ်မုၣ်ယဲၢ်ဂၤ လၢဟဲဒီးလီၤဝဲဒၣ်တၢ်စူၤခါတၢ်သိၣ်လိ, နကဆိၣ်ဂ့ၤဘၣ်ပဒ့ခွါသရၣ် လၢတၢ်မၤလိမၤဒိး, ဆိၣ်ဂ့ၤဘၣ်ပဒ့မုၣ်သရၣ်မုၣ်ဒံ, ဒီးတကးဒံးဘၣ်ပအိၣ်စ့ၢ်ကီးဒီး ပသရၣ်စၣ်စံအမါ ဃုာ်ဒီးပပုၢ်ဒ့မုၣ်ခံဂၤလၢမုၢ်ဆ့မုၢ်ဖီ ဒီးဖီပှဲၤခံဂၤလၢာ်, နကဆိၣ်ဂ့ၤအီၤကဘၣ်ဘျုးဘၣ်ဆိၣ်လၢနၤ, လၢတၢ်ဟဲလီၤတၢ်သိၣ်လိ ကအိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤ, ပှဲၤအံၤပှဲၤဘါပှဲၤဒီးတၢ်သးခုအလၢပှဲၤအီၤမၤစၢၤဘၣ်န့ၣ်တက့ၢ်. ပထံၣ်ဘၣ်စ့ၢ်ကီးဒ်ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ် လၢ Zoom meeting ပူၤ Facebook Live Stream YouTube သ့ၣ်တဖၣ်လၢဒုးသကိးတၢ်အီၤ, ဒီးကွၢ်ဒီးတၢ်သးကညီၤဆူနၤ အိၣ်လၢတၢ်လီၢ်အါပူၤ ပထံၣ်ဘၣ်မးနီၤဖီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဒူၣ်ဖိထၢဖိတၢ်လိၣ်ဒီးအီၤ အန့ၣ်နီၢ်လူဘါထုကဖၣ်လၢအဂီၢ်လီၤ. ဆ့ၣ်နီၤဒီးပှၤဒီတနံၤ လၢတၢ်အိၣ်လၢကစၢ်မဲာ်ညါ နကဟ့ၣ်အီၤတၢ်ဂံၢ်တၢ်ဘါ, တံၤသရၣ်ဒိၣ်စၢ်တူၢ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, တံၤသရၣ်ပဒ့ခွါအဲၣ်တၢ်မူ စးသးအိၣ်ဒီးပှၤဒီတနံၤလီၤ နကဆိၣ်ဂ့ၤအီၤဒီးလၢနသးခုကစီၣ်တၢ်ဖံးတၢ်မၤ, ပအိၣ်စ့ၢ်ကီးဒီးဖံဖံလၢာ်သီ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်အိၣ် ကိးတုဒီးမၤဆါဒူၣ်ဖိထၢဖိ နကဆိၣ်ဂ့ၤအီၤ, တကးဒံးဘၣ်ဖုပီဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, မၤစနိဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, မၤဒူဒီးဒူၣ်ဖိထၢဖိဆိၣ်ဂ့ၤအီၤန့ၣ်တက့ၢ်. ပကွၢ်ကဒီးလၢ Zoom meeting ပူၤန့ၣ် ပထံၣ်ဝဲဒၣ် ကစၢ်ဖိမုၣ်ဖိခွါတဘျုးဒံးတဘျုးဂၤအသိးန့ၣ် လၢ Facebook Live Stream လၢ YouTube သ့ၣ်တဖၣ်စ့ၢ်ကီး ပအိၣ်ဒီးကစၢ်ဖိမုၣ်ဖိခွါလၢဒုးသကိးတၢ်အီၤဒီးပဝဲသ့ၣ်တဖၣ် လၢ line ဖီခိၣ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးလီၤ. တနီၤအိၣ်လၢထံဂၤကီၢ်ဂၤ, တနီၤအိၣ်ဝဲဒၣ်လၢထံဆၢကီၢ်ဆၢ, တနီၤအိၣ်ဝဲဒၣ်လၢကီၢ်သၢဘ့ၣ်တဘ့ၣ် ဘါထုကဖၣ်လၢအဝဲသ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါလၢနၤ, တကးဒံးဘၣ် တနံၤအံၤကစၢ်ဧၢ ပဝဲသ့ၣ်တဖၣ်ပအိၣ်လၢကစၢ်အဂၢၤပူၤ ခီဖျိလၢပမ့ၢ်နတၢ် နဖိနလံၤသ့ၣ်တဖၣ် လၢခရံာ်တၢ်အိၣ်ဖှိၣ်တဖု ကစၢ်မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်, ဒီးပဝဲသ့ၣ်တဖၣ်ပမၤသကိးဘၣ်တၢ်လီၤ. ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤဟဲ ဒီးပာ်ဖှိၣ်သိသး လၢတၢ်ဒုးတၢ်အီၣ်ဘါထုကဖၣ် တဂၤဒီးတဂၤဒုး ပကအိၣ်ဒီးတၢ်ထုကဖၣ်ဒၣ်ဝဲစုာ်စုာ် လၢပလိၣ်ဘၣ်လီၤ. နကစၢ်ထံခွံလါၡံပၤ ကိၣ်ဆူၣ်ချ့ ဟ့ၣ်အီၤတၢ်ဂံၢ်တၢ်ဘါ ဒီးတၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤဃုာ်ဒီးပညါတဘိလီၤ. ဟဲမ့ၢ်တတုၤဘၣ်ဆၣ်ပနာ် လၢအိၣ်ဒီးပှၤလၢဟံၣ်လီၤ. နကဆိၣ်ဂ့ၤအီၤ နကမၤဘျါက့ၤတၢ်ဆူးတၢ်ဆါ တကးဒံးဘၣ် ယွၤပကစၢ်ဧၢ ပကွၢ်ဒီးသးကညီၤဆူနၤ ပပုၢ်သရၣ်မုၣ်လၢမ့ၢ်ဒၣ် သရၣ်မူၡှါလၢအိၣ်ဒီးမျးစံၣ်လိၤအါန့ၣ် ညါဖီပသ့မိၢ်လၢအဝဲဒၣ်အိၣ်ဒီး လၢဘၣ်ဃးဒီးကလံၤတၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤ ဒီးတကးဒံးဘၣ် ပတံၤစတဲထုကဖၣ် လၢအဝဲဒၣ်အပျိၢ်ကံဘါ ကစၢ်ကမၤဘျါက့ၤ တကးညါသရၣ်မုၣ်စၢ်လါမုၣ် လၢပျိၢ်ခီၣ်လံၣ်ကိၣ်ဆါ တကးဒီးပှၤလၢခီၣ်လံၣ်ကိၣ်ဆါသညါ န့ၢ်သါဆူမိၢ် တံၤဖိကူ ညါန့ၢ်သီမိၢ် တံၤသရၣ်သးဒံအမါ ဘါထုကဖၣ် တံၤသရၣ်ဆိအမါသ့ၣ်တဖၣ်လၢခီၣ်လံၣ်ကိၣ်ဆါ တံၤသရၣ်ဒိၣ်စၢ်မူအမါလၢခီၣ်လံၣ်ကိၣ်ဆါသ့ၣ်တဖၣ် ဘါထုကဖၣ်လီၤ. တနံၤအံၤကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ကစၢ်ကမၤဘျါက့ၤအဝဲသ့ၣ်တဖၣ်ခဲလၢာ်ခဲဆ့ ပအိၣ်စ့ၢ်ကီးဒီးမၤထူကတြဲၤအမိၢ် အဝဲဒၣ် ကမ့ၢ်တၢ်အဆိကတၢၢ် မ့တမ့ၢ်ခံဘျီတဘျီလီၤ ဟဲဒုးတၢ်လၢတၢ်အိၣ်လၢကစၢ်မဲာ်ညါ အိၣ်ဒီး gastric ဒီးအါတက့ၢ်ပဝဲလၢအိၣ်ဒီး gastric သ့ၣ်တဖၣ် ပမံသးကဟဲဒုးတၢ် ပသးတဆူၣ်ဘၣ်. မၤစၢ်တနံၤအံၤခီဖျိလၢပဒုးတၢ်အဃိ gastric တၢ်ဆူးတၢ်ဆါဘျါဝဲဒၣ်ဒီး အဝဲသ့ၣ်ကမၤန့ၢ်တၢ်ထူၣ်ဖျဲးအဂီၢ်န့ၣ် ကတဲာ်ကတီၤတၢ်ဆိၣ်ဂ့ၤ သရၣ်ကျိာ်အိၣ်ဒီး gastric တၢ်ဆူးတၢ်ဆါ ကစၢ်ကမၤဘျါက့ၤ ကတဲာ်ကတီၤတၢ်ဆိၣ်ဂ့ၤ ဟဲခီဖျိလၢကစၢ်အိၣ်. ဒ်န့ၣ်အသိး တနံၤအံၤကစၢ်ဖိမုၣ်ခွါလၢဘၣ်ဆူးဘၣ်ဆါ ခိၣ်သးဂံၢ်ဆါတနီၤ, ကံပေါင်းတနီၤ, တနီၤလၢသွံးလ့ပနၢ်, တနီၤလၢ ပအိၣ်စ့ၢ်ကီးအယံာ်ပျါလ့ပနၢ်သ့ၣ်တဖၣ် ဘါထုကဖၣ်, တနီၤစံးဆၢသွံၣ်ဆၢ, တနီၤအိၣ်စ့ၢ်ကီးဒၣ်ဒီး တၢ်ထီၣ်တၢ်ဆူးတၢ်ဆါသ့ၣ်တဖၣ်, ဒီးတနီၤကစၢ်သးဘိယွၤ ပသ့ၣ်ညါဝဲဒၣ် လၢအိၣ်ဒီးထူၣ်ပျၢ်သ့ၣ်တဖၣ်, လၢအိၣ်ဒီးတၢ်ဂံၢ်စၢ်ဘါစၢ်လၢမ့ၢ်လ့ပနၢ်တၢ်ဆူးတၢ်ဆါ ပုၢ်ဒ့မိၢ်လါ, ဒီးဖိမုၣ်လၢတၢ်ခုကယာ်ကၠိတနီၤ, ပစံးစီၤပုၢ်ဒ့မ့ၢ်စ့, ဒီပုၢ်ဝဲၢ်သ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးကဖိမုၣ်လၢတၢ်ခုကယာ်ကၠိသ့ၣ်တဖၣ်ခဲလၢာ်ခဲဆ့, ဒီးပအိၣ်ဒီးပဖိပလံၤသ့ၣ်တဖၣ်လၢမၤသကိးတၢ်ဒီးပှၤ လၢတနံၤညါအံၤ လၢလီၢ်ကျဲသနၢၣ်တၢ်ဒ့တၢ်သူၣ်သးဆၢ medium ထံသ့ၣ်တဖၣ်ခဲလၢာ်ခဲဆ့ ဘါထုကဖၣ်လီၤ. တကးဒံးဘၣ်ပအိၣ်စ့ၢ်ကီးဒီးဒူၣ်ဖိထၢဖိလၢသူၣ်အိၣ်သးအိၣ်တၢ်, ဒီးချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးအဝဲသ့ၣ်တဖၣ် ကစၢ်ကတဲာ်ကတီၤတၢ်လၢနီၢ်ခိဂီၢ်သ့ၣ်တဖၣ်စ့ၢ်ကီး ကစၢ်အိၣ်တၢ်လၢပူၤလၢ်ဆ့အိၣ်, ဘၣ်ဆၣ်တၢ်သူၣ်အိၣ်သးအိၣ်သ့ၣ်တဖၣ်အံၤ ကစၢ်ကမၤပှဲၤက့ၤ, ဒီးကဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးတံၤသးဒူၣ်ဖိထၢဖိသ့ၣ်တဖၣ် လၢကဘၣ်တီခိၣ်ရိၣ်မဲက့ၤဝဲဒၣ်ခဲကတၢ်ပာ်စီဆှံသးတၢ်ဘါ, ဒီးလၢတၢ်ပာ်စီဆှံသးတၢ်ဘါတဘျီစ့ၢ်ကီး ပအိၣ်စ့ၢ်ကီးဒီးတၢ်ပာ်စီဆှံက့ၤပတၢ်အိၣ်ဖှိၣ်နဲၣ်ရွဲၣ်သဃဲၤ လၢကမၤသကိးတၢ်ဒီးပဝဲသ့ၣ်တဖၣ်, ဖဲပတၢ်အိၣ်ဖှိၣ်နဲၣ်ရွဲၣ်အိၣ်လၢတၢ်လီၢ်အယံၤအခါလီၤ. အဃိဘါထုကဖၣ် လုၢ်ထီၣ်ဆိစ့ၢ်ကီး ခဲလၢာ်တၢ်ပာ်စီဆှံသးတၢ်ဘူၣ်တၢ်ဘါ, ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်တနံၤအံၤနတၢ်အိၣ်ဖှိၣ်တဖုအံၤ, ပၢပၢၢ်ဒီးနဲၣ်ပှၤကျဲ ဒ်သိးပကမ့ၢ်ပှၤသ့ၣ်တဖၣ်လၢအလၢပှဲၤပှဲၤ, ဖဲကစၢ်ယွၤမၤကွၢ်ပှၤတဘျီဂ့ၤတဘျီဒီး ပကအိၣ်ဂၢၢ်ကျၢၤလၢကစၢ်ကလုၢ်ကထါပူၤ ကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးအမိၢ်, ဒီးပုၢ်ဒ့ခွါစတံလၢလဲၤလီၤလၢဝ့ၢ်တကူၣ် လီၤဆီဒၣ်တၢ်ပတံၤသရၣ်ဒိၣ်စၢမယၢၣ်, ကမၢစၢၤဝဲဒၣ်တၢ်တ့တၢ်ဖျီပှဲၤဒီး 65 နံၣ်, ဘါထုကဖၣ်လၢတၢ်လဲၤတၢ်က့ၤခဲလၢာ် ကစၢ်ကဆိၣ်ဂ့ၤအီၤ, ဒီးပသ့ၣ်ညါပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးတၢ်စံးဘျုးစံးဖှိၣ်လၢဖျိထီၣ် 12 တီၤ, ပသးခု ဟးတဟံၣ်တဟံၣ်မ့ၢ်တတုၤဘၣ်ဆၣ် ပဆၢဂ့ၤဆၢဝါအဝဲသ့ၣ်ကိးဂၤဒဲး, ဒီးဘါထုကဖၣ်စ့ၢ်ကီးလၢပအိၣ်ဒီးဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဃၣ်ကွံာ်သးလၢတၢ်ဒိးစဲးစ့ၢ်ကီး အိၣ်ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. အခဲအံၤပဝဲသ့ၣ်တဖၣ် ပဘါဘၣ်ယွၤ ပအိၣ်ဘၣ်လၢကစၢ်အဂၢၢ်ပူၤမုာ်မုာ်လီၤ. ဘၣ်ဆၣ် တၢ်လီၢ်အါပူၤအါတီၤလၢဘၣ်ကွၢ်ဆၢၣ်မဲာ်ဒီးကဘီယူၤတၢ်လဲၤခးလီၤတၢ်, ဒီးဖိပလံၤလၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံး ဘၣ်သံဘၣ်ပှၢ်သ့ၣ်တဖၣ်ကိးဂၤဒဲး, ဘၣ်ဘၣ်ဒိဘၣ်ထံးသ့ၣ်တဖၣ်ကိးဂၤဒဲး ကစၢ်ဧၢ ပဂၢ်လီၤတၢ်ထုကဖၣ်, ဘါထုကဖၣ်လီၤထံကီၢ်တဘ့ၣ်အံၤ ကမ့ၢ်ဂ့ၤလၢကီၢ်ပယီၤလၢခရံာ်အဂီၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တနံၤညါအံၤတၢ်ဘျုးဒိၣ်မး လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ လၢပာ်ဖျါထီၣ်အမံၤ ဒီးတနီၤကစၢ်သးဘိယွၤလၢပတသ့ၣ်ညါကအိၣ်ဒံးတဘျုးဒူၣ် တဘျုးဂၤ နကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, နကဟ့ၣ်အီၤတၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢစ့ၢ်ကီး ပအိၣ်ဒီးဖိမုၣ်ဆူဆူ လၢအဝဲဒၣ်ချုးန့ၢ်စ့ၢ်ကီးနံၤအိၣ်ဖျဲၣ်ဆၢက့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ် ညါမဲာ်ယဲၢ်ဒီးဖိမုၣ်ဖိခွါလၢအဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ပဃ့သ့ၣ်ညါထီၣ်တၢ် ပကွၢ်တၢ်သးကညီၤဆူနၤ, ပအးလီၤတၢ်ခဲလၢာ်ဆူနၤ, တမ့ၢ်လၢပဂ့ၢ်ပဝါပစီပဆှံ ပလၢပပှဲၤနီတခါဘၣ်. ခီဖျိလၢကစၢ်အိၣ်ဒီးတၢ်အဲၣ်လီၤလၢစံးပှၤ, သုမ့ၢ်ဘါထုကဖၣ်လၢယမံၤန့ၣ် ကဒိကနၣ်အဃိဒီး, တဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုးဒိးပၢဒိးဆှၢ အးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. စံးဘျုးဘၣ်ပသရၣ်ဒိၣ်လၢဘါထုကဖၣ်လၢလၢပှဲၤပှဲၤအဃိန့ၣ်လီၤ. အခဲအံၤပကဟံးန့ၢ်တၢ်အိၣ်ဘှံးအိၣ်သါတစိၢ်ဖိ, တၢ်အိၣ်ဘှံးအိၣ်သါတစိၢ်ဖိ မ့ၢ်ဝံၤဒီး ပကသးဝံၣ်က့ၤ ပသရၣ်ဒိၣ်တၢ်သးဝံၣ်တယုၢ်ဝံၤဒီး ပကအးလီၤက့ၤတၢ်ဆၢကတီၢ် လၢပတံၤသးဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အစုပူၤ လၢကတီခိၣ်ရိၣ်မဲက့ၤန့ၢ်ပှၤလၢ တၢ်ပာ်စီဆှံသးအတၢ်ဘူၣ်တၢ်ဘါအဂီၢ်န့ၣ်လီၤ. ပကဟံးန့ၢ်တၢ်အိၣ်ဘှံးအိၣ်သါတစိၢ်ဖိ. ကျွန်တော်တို့ အခုအချိန်မှာတော့ ခေတ္တခဏလေး ကျွန်တော်တို့ အနားယူမှာဖြစ်တယ်။ ပြီးတဲ့အခါမှာတော့ ကျွန်တော်တို့ Praise and Worship သီချင်းတစ်ပုဒ်နဲ့ သီချင်းတစ်ပုဒ်အားဖြင့် ကျွန်တော်တို့ ချီးမွမ်းမယ်။ နောက်ဆုံး ကျွန်တော်တို့ Consecration Service ကျန်ရှိတဲ့အချိန် Consecration Service အားဖြင့် ကျွန်တော်တို့ အဆုံးသတ်မှာဖြစ်ပါတယ်။ ဟီၣ်ခိၣ်အံၤမ့ၢ်ထဲတၢ်တစိၤ, မုၢ်တနံၤပကဘၣ်ဟးဖး, ပကဟ့ၣ်ခီပာ်တ့ၢ်မနုၤလဲၣ်. တၢ်ထူးထီၣ်တၢ်စုလီၢ်ခီၣ်ခိၣ်, တၢ်ကူၣ်ဘၣ်ကူၣ်သ့လၢအထီ, ပပာ်တ့ၢ်လၢဖိလံၤတၢ်န့ၢ်သါ ယွၤပှၤဂီၢ်မုၢ်အံၣ်စရ့လး, ပာ်န့ၢ်တ့ၢ်စၢၤသွဲၣ်သီလၢတၢ်ဒိၣ်ယွၤ, ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဖဲပအိၣ်ယံၤလီၤဖး, မ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ၢ်ကစၢ် ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဖဲပအိၣ်ယံၤလီၤဖး, မ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ၢ်ကစၢ်. ဟီၣ်ခိၣ်အံၤမ့ၢ်တဂၢၢ်တကျၢၤ, တၢ်ဆီတလဲအိၣ်ဝဲထီဘိ, နဃုထံၣ်တၢ်ဂၢၢ်ကျၢၤမ့ၢ်တအိၣ် လီၤတူာ်လီၤယိာ်မ့ၢ်တၢ်ဒိၣ်ယွၤ, တၢ်အၢၣ်လီၤတကဒံကဒါ, ကအိၣ်ဂၢၢ်လီၤစိၤတုၤအကတၢၢ်. ယွၤပှၤဂီၢ်မုၢ်အံၣ်စရ့လး, ပာ်န့ၢ်တ့ၢ်စၢၤသွဲၣ်သီလၢတၢ်ဒိၣ်ယွၤ, ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဖဲပအိၣ်ယံၤလီၤဖး, မ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ၢ်ကစၢ် ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဖဲပအိၣ်ယံၤလီၤဖး, မ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ၢ်ကစၢ်. ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်. ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဖဲပအိၣ်ယံၤလီၤဖး, မ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ၢ်ကစၢ် ဟ့ၣ်ဒၣ် ဟ့ၣ်ဒၣ် ဟ့ၣ်ဒၣ်, ဖဲပအိၣ်ယံၤလီၤဖး, မ့ၢ်တၢ်အုၣ်အသးလၢ ပဘၢၣ်စၢၤလၢယွၤမ့ၢ်ကစၢ်. ပကစးထီၣ်က့ၤလီၤ. ပကသးဝံၣ် စံးထီၣ်ပတြၢၤကစၢ်ယွၤလၢ ပသရၣ်ဒိၣ်အတၢ်သးဝံၣ် လၢပသးဝံၣ်တ့ၢ်လံအီၤ, လၢပမ်ကပကၠီတ့ၢ်လံအီၤ, ပသးဝံၣ်တ့ၢ်လံအီၤတယုၢ်, ဝံၤဒီး ပတံာ်သးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် ဟံးန့ၢ်က့ၤတၢ်ဆၢကတီၢ် လၢတၢ်ပာ်စီဆှံသးအတၢ်ဘူၣ်တၢ်ဘါအဂီၢ်စ့ၢ်ကီးန့ၣ်လီၤ. ဒီးပကွဲမုာ်ဘၣ်ပပုၢ်ဒ့မုၣ်သရၣ်မုၣ်ဖီကဘိၣ်လီၤ. ဒီးပပုၢ်သရၣ်မုၣ်သ့ၣ်တဖၣ် လၢကတီခိၣ်ရိၣ်မဲသကိး လၢတၢ်စံးထီၣ်ပတြၢၤကစၢ်ယွၤအဂီၢ် ပဝဲသ့ၣ်တဖၣ်ဒ်သကိးတၢ်မး ပဃ့ဝံသးစူၤဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢပဆၢထၢၣ်မ့ၢ်သ့မ့ၢ်န့ၢ်သ့ၣ်တဖၣ် ပကဆၢထၢၣ်ဒီးသးဝံၣ်စံးထီၣ်ပတြၢၤသကိးကစၢ်ယွၤန့ၣ်တက့ၢ်. ဘျုးဒိၣ်မးန့ၣ်လီၤ. ကတီၢ်အံၤလၢတၢ်အးလီၤက့ၤသးဆူကစၢ်ယွၤ, လၢတၢ်ပာ်စီဆှံထီၣ်က့ၤသးအဂီၢ်န့ၣ်, ပကဝံသးစူၤဂဲၤဆၢထၢၣ်ဒီးသးဝံၣ်သကိး ထါအသီန့ၣ် 347, ထါအသီန့ၣ် 347, လၢတၢ်စီဆှံအဂီၢ်န့ၣ်, ပှၤလၢကဆှၢပှၤလၢတၢ်ဒ့န့ၣ် ကမ့ၢ်ဝဲဒၣ်ပဝဲသရၣ်ဒိၣ်, ဒီးပဒီပုၢ်ဝဲၢ်သ့ၣ်တဖၣ် ပကဆှၢသကိးတၢ်သးဝံၣ်စ့ၢ်ကီးန့ၣ်လီၤ. ယကဖးထီၣ်လံာ်စီဆှံတၢ်မ့ၢ်တၢ်တီတတီၤ မ့ၢ်ဝံၤဒီးပှၤလၢကဘါထုကဖၣ်ကွဲမုာ်ကစၢ်ယွၤန့ၣ် ကမ့ၢ်ဝဲဒၣ်ပုၢ်ဒ့ခွါသရၣ်လ့တီမူန့ၣ်လီၤ. မ့မ့ၢ်ယွၤအိၣ်ဝဲလၢအနုာ်စီဆှံအပူၤလီၤ. အိၣ်ဘှီၣ်ကလာ်လၢအမဲာ်ညါ, ပှၤဟီၣ်ခိၣ်ဖိခဲလၢာ်သ့ၣ်ဧၢ. ဂ့ၤဘၣ်ထုကဖၣ်အိးထီၣ်တၢ်ဘါ, မုၢ်ဂဲၤစီဆှံတ့တၢ်လဲၤတၢ်ပာ်သးဘိစီဆှံယွၤလၢမူခိၣ်, စံးဘျုးကစၢ်ဘျုးဖှိၣ်ဒိၣ်မးလီၤ. မ့ၢ်လၢကစၢ်ဘျုးဖှိၣ်တၢ်ဆိၣ်ဂ့ၤ, ကစၢ်ဟ့ၣ်ခွဲးဟ့ၣ်ယာ်ပှၤလၢတနံၤညါအံၤ ဒ်အမ့ၢ်ဝဲဒၣ် တလါတဘျီတၢ်ဒုၣ်တၢ်အီၣ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ စးထီၣ်လၢဂီၤ တၢ်ဘူၣ်တၢ်ဘါတကတီၢ်ဘၣ်တကတီၢ် လၢတၢ်လဲၤဂ့ၤလဲၤဂီၤဘၣ်လီၤဘၣ်စးသး ပစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးတုၤဃီၤလၢဟါကတီၢ်အံၤ မ့ၢ်ဝဲဒၣ်တၢ်ပာ်စီဆှံသး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တၢ်ပာ်သးဘိစီဆှံယွၤမူခိၣ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ တၢ်သူၣ်ဝံၣ်သးဆးလၢကတီၢ်ထီၣ်သ့ၣ်တဖၣ် ကကဲထီၣ်အကစီၣ်ခံယူၢ်တယူၢ် ကကဲထီၣ်တၢ်အဲၣ်တၢ်ဘါ, ဒီးဆိၣ်ဂ့ၤဘၣ်ကစၢ်ဖိမုၣ်လၢဟ့ၣ်ခီဟ့ၣ်နီၤလီၤကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ကမ့ၢ်တၢ်ခီဖျိလၢယွၤ, ကမ့ၢ်သးမုၢ်စီဆှံအတၢ်ရ့လိာ်မုာ်လိာ် တၢ်ဖံးတၢ်မၤသ့ၣ်တဖၣ်ဒီး ပဒိကနၣ်တၢ်ပှၤဂီၢ်မုၢ်ကိးဒ်နီၢ်ဂၤဒဲး ကကဲထီၣ်တၢ်အဲၣ်တၢ် တၢ်ဂံၢ်တၢ်ဘါလၢပှၤကသ့ကညးန့ၣ် ဆိၣ်ဂ့ၤမၤစၢၤလီၤတက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်လၢကဘၣ်တၢ်ဂၢ်လီၤအီၤ တၢ်ဃ့သ့ၣ်ကညးတၢ်သ့ၣ်တဖၣ်စ့ၢ်ကီး ကတိၤထီၣ်ဘၣ်ဆူကစၢ်အဂီၢ်ထံမဲာ်ညါ ကသ့ကန့ၢ်အဂီၢ်န့ၣ် ဆိၣ်ဂ့ၤမၤစၢၤလီၤတက့ၢ်. ဒီးပစီဆှံမုၢ်ခိၣ် ဆိၣ်ဂ့ၤဘၣ်စ့ၢ်ကီး တၢ်ဘူၣ်တၢ်ဘါတဘျီအံၤ အခီၣ်ထံးခဲအသးကတၢၢ် ကလဲၤအသးလၢဂ့ၤလီၤဂီၢ်ဘၣ်လီၤဘၣ်စးကသ့ကန့ၢ်ဝဲအဂီၢ်န့ၣ် ဆိၣ်ဂ့ၤမၤစၢၤလီၤတက့ၢ်. ပၢဆှၢမၤစၢၤလီၤဘၣ်ပှၤန့ၣ်တက့ၢ်. ဃ့ထီၣ်ခိထီၣ်တဘျီညါအံၤ တမ့ၢ်ထဲလၢပမံဒီးပတၢ်ဂ့ၤတၢ်ဝါဘၣ်. ဃ့ခီဖျိလၢခရံာ်ကစၢ်မံၤလီၤ. တ့တၢ်လဲၤတၢ်ပာ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤယွၤပှၤဂီၢ်မုၢ်ကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤလၢအမုာ် ဃုာ်ဒီးပုၢ်ဒ့ခွါသရၣ် လၢတၢ်ထုကဖၣ်အိၣ်ထီၣ်အဃိန့ၣ်လီၤ. ပကလဲၤကဒီးလၢအသီတခါန့ၣ် ကမ့ၢ်ဝဲဒၣ် လၢတၢ်ကစီၣ်အဂီၢ်န့ၣ် ပှၤလၢကဖးထီၣ်ယွၤအကလုၢ် ဒီးကိးထီၣ်န့ၢ်ပှၤထါသးဝံၣ်န့ၣ် ကမ့ၢ်ဝဲဒၣ် ပပုၢ်ဒ့ခွါသရၣ်ဟ့ၣ်ဘျုးထူန့ၣ်လီၤ. ပကဖးဒိကနၣ်သကိး လံာ်စီဆှံတတီၤ ဒ်ပသရၣ်မုၣ်လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ ဃုထၢထီၣ်ဝဲအသိး ဖျါဖဲလံာ် 3 မိၤၡ့အဆၢဒိၣ် 20 အဆၢဖိ 7 တုၤလၢ 8, လံာ် 3 မိၤၡ့အဆၢဒိၣ် 20 အဆၢဖိ 7 တုၤလၢ 8, ဒီးမၤစီဆှံလီၤသုသး, ဒီးကဲထီၣ်ပှၤစီဆှံတက့ၢ်. အဂ့ၢ်ဒ်အံၤ, ယမ့ၢ်ယွၤသုကစၢ်လီၤ. ဒီးသုဘၣ်တိၢ်န့ၢ်ယလုၢ်ယလၢ်ဒီးမၤအီၤလီၤ. ယမ့ၢ်ယွၤလၢအမၤစီဆှံသုလီၤ. ယကဖးဒီးသီတဘျီ, ဒီးမၤစီဆှံလီၤသုသး, ဒီးကဲထီၣ်ပှၤစီဆှံတက့ၢ်. အဂ့ၢ်ဒ်အံၤ, ယမ့ၢ်ယွၤသုကစၢ်လီၤ. ဒီးသုဘၣ်တိၢ်န့ၢ်ယလုၢ်ယလၢ်ဒီးမၤအီၤလီၤ. ယမ့ၢ်ယွၤလၢအမၤစီဆှံသုလီၤ. ကသးဝံၣ်စံးထီၣ်ပတြၢၤကစၢ်ယွၤလၢ ထါသးဝံၣ်အသီ 337, ထါသးဝံၣ်အသီ 337, တၢ်ဟ့ၣ်လီၤပသးလၢယွၤ, တၢ်စီဆှံဟ့ၣ်အါထီၣ်, တၢ်ဂဲၤလိာ်လၢညါ, တၢ်ဝံသးစူၤစှၤဒံး, တၢ်ပီၢ်ယၢ်ယသးဟ့ၣ်အါထီၣ်, တၢ်နာ်န့ၢ်တၢ်, တၢ်နာ်န့ၢ်, တၢ်မံသးလၢယွၤ, တၢ်မံသးလၢယွၤ, သးမုာ်လၢယမၤတၢ်, တၢ်ထုကဖၣ်ဧါ. ဃ့ကညးလၢပုၢ်ဒ့မုၣ်သရၣ်မုၣ်မၤအူ ကဲထီၣ်ခိၣ်ရူၢ်မဲန့ၢ်ပှၤ. ဘျုးဒိၣ်မးန့ၣ်လီၤ. တဟါအံၤ ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ပုၢ်ဒ့မုၣ်သရၣ်မုၣ်သလ့ၤထူန့ၣ်လီၤ. ဒီးပဟ့ၣ်စ့ၢ်ကီးအီၤတၢ်ဆၢကတီၢ်လၢလၢပှဲၤပှဲၤ လၢတၢ်ဟ့ၣ်ခီဟ့ၣ်နီၤအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နီၢ်တၢ်အဆိကတၢၢ်န့ၣ် ပသးခုဒီးစံးဘျုးဘၣ်ပၢ်ကစၢ်ယွၤအဘျုးအဖှိၣ်ဒိၣ်မး လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးပကပာ်ဖှိၣ်ထီၣ်လိာ်ဘၣ်သကိးပသး, ဒ်န့ၣ်အသိးမၤဝဲဒၣ် တၢ်ရဲၣ်တၢ်ကျဲၤ ဒ်အမ့ၢ်ဝဲဒၣ်တလါတဘျီ တၢ်ဒုၣ်တၢ်အီၣ် တၢ်ညိကွံာ်သးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ယနီၢ်ကစၢ်ဒၣ်ယဲ ယစံးဘျုးဘၣ်စ့ၢ်ကီးဒံး ဆီထံသီ ကညီဘျဲထံ ခရံာ်တၢ်အိၣ်ဖှိၣ် စးထီၣ်လၢပပၢ်တၢ်အိၣ်ဖှိၣ်သရၣ်ဒိၣ် ဒီးပဝဲၢ်သရၣ်သရၣ်မုၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ် ဃုာ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး လၢဒုးအိၣ်ထီၣ်ဝဲဒၣ် တလါတဘျီတၢ်ဒုၣ်တၢ်အီၣ် တၢ်ညိကွံာ်သး တၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် အိၣ်ဒီး တၢ်မၤလၤကပီၤဆၢက့ၤကစၢ်ယွၤ တၢ်ရ့လိာ်သးဒီးကစၢ်ယွၤဒ်အဃိသတးန့ၣ်ဒီး စံးဘျုးဘၣ်ပှၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီးဒံး တံတံသရၣ်သးဒံလီၤ. တံတံသရၣ်သးဒံန့ၣ်န့ၣ် ပမ့ၢ်ကွၢ် ပတၢ်ဘၣ်ထွဲ မ့ၢ်ဝဲဒၣ် ဖုဖးဒိၣ်ဖံဖးဒိၣ် လၢမ့ၢ်ဝဲဒၣ် ဖုဖံသၣ်အူ ဒီးဖုစဲးညိၣ်ဖါ ဖိလွံၢ်ဂၤအတၢ်လီၤစဲၤလီၤသွဲၣ်, ဒီးဒ်န့ၣ်အသိး ပမ့ၢ်စ့ၢ်ကီးဒူၣ်ဖိထၢဖိတဒူၣ်ဃီ, ဒ်န့ၣ်အသိး ဖဲမဟါတနံၤ ပပုၢ်ဒ့ခွါ သရၣ်ကိကိၣ်ၡွ့ၣ်ဘၣ်နီၤ အဝဲအနံၤအိၣ်ဖျဲၣ်ဆၢက့ၤဒီး တံတံတဲဝဲဒၣ် ကဟဲဒီး ဘါသကိးတၢ်ဒီးပှၤ, ဖဲန့ၣ်အဆၢကတီၢ်န့ၣ်န့ၣ် ပတိာ်ပာ်ပကဟဲဒီဖိမိၢ်ဒီဖိပၢ်ဘၣ်ဆၣ်သနာ်က့ ယပၢ်န့ၣ်န့ၣ် အိၣ်တစူၢ်ကဲၤဆိးဘၣ်, အခီၣ်ဆါဝဲ ဒီးတဟဲဘၣ်ဘၣ်နီၤ ပဟဲနီၢ်ဒီမါဝါခံဂၤ, ဖဲမ့ၢ်ကဲပှၤလၢ အိးထီၣ်တၢ်ဘါဘၣ်နီၤ ယသရၣ် ယဝၤသးဘိစ့ၢ်ကီးန့ၣ်လီၤ. ပဟဲန့ၣ်န့ၣ် ပဆိကမိၣ်သးဝဲဒၣ်လၢ ပခံသီဘၣ်နီၤ သၢသီအနံၤအံၤန့ၣ်န့ၣ် တၢ်သိၣ်လိအိၣ်ဘၣ်နီၤ တၢ်သိၣ်လိ တၢ်မၤလိလံာ်စီဆှံကၠိ, ဘၣ်သ့ၣ်သ့ၣ် ပဝဲဖဲအံၤစ့ၢ်ကီး ပကနၢ်ဟူဘူးဝဲဒၣ်ဘၣ်နီၤ လၢပဟံၣ်လူၢ် လၢကီၢ်ချၢၣ်လွံၢ်ထူၣ်ကဝီၤနီၣ်ဂံၢ်ခံအပူၤ intensive တၢ်မၤလိဘၣ်နီၤ ဒ်တၢ်သိၣ်လိခီဖးဘၣ်နီၤ ပက့ၤနုာ်လီၤခီဖးတၢ်သိၣ်လိဒီး သၢသီအနံၤန့ၣ် ယကဘၣ်နုာ်လီၤက့ၤတၢ်သိၣ်လိလၢမ့ၢ်လံာ်အ့းဖ့းစူးလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ယဒွးလၢ ပပာ်လီၤပသးဘၣ်နီၤ ပနီၢ်ဒီမါဝါခံဂၤပာ်လီၤပသးလၢ တသီနံၤန့ၣ် ပဟဲ ခံသီနံၤပဘါယွၤမံဝံၤ ပကက့ၤထီလီၤဘၣ်နီၤ ဘၣ်ဆၣ်သနာ်က့န့ၣ် ကစၢ်ယွၤမၤတၢ်လၢအကတီၢ်အကတီၢ်အိၣ်ဒီး တၢ်လီၤလးဖးဒိၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ်န့ၣ် သရၣ်မုၣ်ကၠိခိၣ် ပမၤမံၤကၠိခိၣ် အဝဲဆဲးက့ၤ phone ဒီးတဲ ဖိသလ့ တၢ်သိၣ်လိအဆၢကတီၢ်န့ၣ်န့ၣ် တမ့ၢ်သၢသီလၢၤဘၣ်နီၤ လၢ 13 သီလီၤ. ပမ့ၢ်မၤကွၢ်န့ၣ် ကစၢ်ယွၤမၤတၢ်လီၤလးဖးဒိၣ်ဖးဒိၣ်လီၤ. ဒီးဒ်န့ၣ်အသိး ယတဲက့ၤမၤမံၤကၠိခိၣ်န့ၣ် ယတဲမၤမံၤသ့စ့ၢ်ကီးန့ၣ်လီၤ. ဒီးတၢ်ဆိၣ်ဂ့ၤဖးဒိၣ် ခီဖျိလၢ ပဟဲအိၣ်သကိးဘၣ် ယံာ်ယံာ်ဖိတစဲးဘၣ်နီၤ ယံာ်ယံာ်ဖိ တနွံ ပတဲလၢပကအိၣ်သကိးတနွံမ့ၢ်ဝံၤ ပကက့ၤထီလီၤနီၤ ဘၣ်ဆၣ်သနာ်က့ဒီး လီၤလီၤဆီဆီန့ၣ်န့ၣ် တမ့ၢ်တၢ်ဘၣ်စဲၤဘၣ်တီၢ်ဘၣ်နီၤ မ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤ အတၢ်သုးတၢ်ကျဲၤ လၢတနံၤညါအံၤ ပမိၢ်ခရံာ်တၢ်အိၣ်ဖှိၣ် ဆီထံသီမိၢ်ခရံာ်တၢ်အိၣ်ဖှိၣ် အဝဲသ့ၣ်အိၣ်ဒီး တလါတဘျီ တၢ်ဒုၣ်တၢ်အီၣ် တၢ်ရဲၣ်တၢ်ကျဲၤ ဒီးလၢ တၢ်ပာ်စီဆှံတၢ်ဘါန့ၣ်န့ၣ် တံတံသရၣ်ဒီးဟံၣ်ဖိဃီဖိ ကဘၣ်ဟံးန့ၢ်ဝဲတၢ်ဆၢကတီၢ် လၢတၢ်ပာ်စီဆှံသးန့ၣ်လီၤ. မဟါကဲပဘါယွၤဝံၤဒီး ယဟဲအိၣ်သကိးဝဲတံတံသရၣ်သးကျဲၤ ပဟဲအိၣ်သကိးဒီမါဝၤခံဂၤဝံၤဒီး ပက့ၤထီဟါခီလီၤလံဘၣ်နီၤ ဖဲန့ၣ်န့ၣ် ပဝဲၢ်မုၣ်သရၣ်မုၣ်မမလါတဲဝဲဒၣ် မမကၠံဒီး ပပၢ်တဲခဲမ့ၢ်စ့ၢ်ဘၣ်နီၤ လၢတၢ်ပာ်စီဆှံသးတၢ်ဘါန့ၣ်နီၤ နကဘၣ်ဟံးန့ၢ်တၢ်ဆၢကတီၢ် လၢတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါတၢ်မ့ၢ်တၢ်တီန့ၣ်လီၤ. တဘျီဃီယတဂ့ၢ်လိာ်အီၤဘၣ်နီၤ ယတူၢ်လိာ်ဝဲဒၣ် တၢ်အံၤမ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤ အတၢ်ဆိၣ်ဂ့ၤလၢလဲစ့ၢ်ကီးန့ၣ်လီၤ. အဃိန့ၣ်ဒီး လၢတဟါအံၤ ကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢပစံးဘျုးလိာ်သကိးပသး ဝံၤအလီၢ်ခံန့ၣ်န့ၣ် ပသးအိၣ်ဒီးဆၢဂ့ၤဆၢဝါလိာ်သကိးပသး ဆၢတိၢ်ဒီးနၤခဲအံၤ ပဝဲလၢပထံၣ်လိာ်သကိးပသး လၢမဲာ်သကိးမဲာ်သ့ၣ်တဖၣ်မ့ၢ်ဂ့ၤ, လၢဆဲးကျိးန့ၢ်တီၤ လၢ Facebook, YouTube Live သ့ၣ်တဖၣ်မ့ၢ်ဂ့ၤ, Zoom သ့ၣ်တဖၣ်အဖီခိၣ်မ့ၢ်ဂ့ၤ, ပမိၢ်ပၢ်ခိၣ်နၢ်သရၣ်သမါ တဂၤဒီးကိးဒံနီၢ်ဂၤဒဲးမ့ၢ်နီၤ, ဒီပုၢ်ဒီဝဲၢ် ယွၤအပှၤဂီၢ်မုၢ်ပှၤစီဆှံကိးဒံနီၢ်ဂၤဒဲး, ပအဲၣ်ဒိးဆၢဂ့ၤဆၢဝါလိာ်သကိးပသး, လၢပအိၣ်အီၤန့ၣ်ဒုးကမ့ၢ်ဝဲဟါ, လၢတၢ်လီၢ်တတီၤကမ့ၢ်ဝဲဒၣ် နၤမ့ၢ်ဂ့ၤ, ဂီၤမ့ၢ်ဂ့ၤ ကအိၣ်ဝဲဒၣ်သ့ၣ်သ့ၣ်လီၤ. အဃိန့ၣ်ဒီးပဆၢဂ့ၤဆၢဝါလိာ်သကိးပသးကိးဒံနီၢ်ဂၤဒဲး, မ်ယွၤအတၢ်ဆိၣ်ဂ့ၤ, မ်ယွၤအတၢ်ဘျုးတၢ်ဖှိၣ် ကလီၤကဒုးမုာ်ဘၣ်လၢ ပဝဲလၢပာ်ဖှိၣ်ထီၣ်သကိးပသး ဆၢတိၢ်ဒီးနၣ်ရံၣ်ခဲအံၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်မ့ၢ်. ဆၢတိၢ်ဒီးနၣ်ရံၣ်ခဲအံၤ တနံၤညါအံၤမ့ၢ်နီၤ, တၢ်လၢပသးအိၣ်မၤလိဒီး မ့ၢ်တၢ်တခါလၢပကဒုးသ့ၣ်နီၣ်ထီၣ်လိာ်သကိးပသးလီၤ. ပတဲဝဲဒၣ်လၢတၢ်ပာ်စီဆှံသးတၢ်ဘါဒီး ဖဲန့ၣ်န့ၣ် ယဆိကမိၣ်ဝဲ ယဘၣ်ဟ့ၣ်ဂံၢ်ဘါမနုၤလဲၣ်, ယဃုလံာ်စီဆှံ တစဲးဘၣ်တစဲးဖီခိၣ်န့ၣ်ဒီး ဒ်သိးဖဲမ့ၢ်ကဲပပုၢ်ဒ့ခွါသရၣ်မ့ၢ်နီၤ ဖးထီၣ်ဝဲဒၣ်လံာ်စီဆှံတတီၤ, ယကက့ၤဖးထီၣ်ကဒီးယဲတဘျီစ့ၢ်ကီးန့ၣ်လီၤ. ဖျါဝဲဒၣ်ဖဲလံာ်သၢမိၤၡ့ အဆၢဒိၣ် 20 အဆၢဖိ 7 တုၤလၢ 8 စ့ၢ်ကီးန့ၣ်လီၤ. လံာ်သၢမိၤၡ့ အဆၢဒိၣ် 20 အဆၢဖိ 7 တုၤလၢ 8 စ့ၢ်ကီးန့ၣ်လီၤ. ဒီးမၤစီဆှံလီၤသုသး, ဒီးကဲထီၣ်ပှၤစီဆှံတက့ၢ်. အဂ့ၢ်ဒ်အံၤ, ယမ့ၢ်ယွၤသုကစၢ်လီၤ. ဒီးသုဘၣ်တိၢ်န့ၢ်ယလုၢ်ယလၢ်, ဒီးမၤအီၤလီၤ. ယမ့ၢ်ယွၤလၢအမၤစီဆှံသုလီၤ. ယမ့ၢ်ယွၤလၢအမၤစီဆှံသုလီၤ. ပမ့ၢ်ကွၢ်လံာ်စီဆှံ လၢလံာ်သၢမိၤၡ့အံၤန့ၣ်န့ၣ် ပထံၣ်ဘၣ်ပဝဲဒၣ်လၢပာ်ဖျါထီၣ်န့ၢ်ဝဲဒၣ်မနုၤလဲၣ်န့ၣ်န့ၣ်, ဖဲန့ၣ်ပထံၣ်ဘၣ်ဝဲဒၣ်ကစၢ်ယွၤအတၢ်ကတိၤ ခီဖျိလၢ ဟ့ၣ်လီၤဝဲဒၣ်လၢစီၤမိၤၡ့ ကစံးဘၣ်တဲဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢအိၣ်ဝဲဒၣ်လၢတၢ်လီၢ် လၢအဝဲသ့ၣ်အိၣ်ဆိး, ပမ့ၢ်ဘၣ်ကွၢ်ဖဲန့ၣ်အဘၢၣ်ကဝီၤန့ၣ်န့ၣ် အိၣ်ဒီးတၢ်ဘူၣ်တၢ်ဘါမ့ၢ်ဂ့ၤ, တပှၢ်တခီဘီမုၢ်ဖိလုၢ်လၢ်သကဲးပဝးလၢအတဂ့ၤသ့ၣ်တဖၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်န့ၣ်ပထံၣ်ဘၣ်ဝဲဒၣ် အါန့ၢ်ဒိၣ်န့ၢ်ဒံးအလီၢ်န့ၣ်န့ၣ် ဖဲလံာ်သၢမိၤၡ့ အဆၢဒိၣ် 20 ဆၢဖိ 2 အပူၤန့ၣ်န့ၣ် ပကထံၣ်ဘၣ်ဝဲမနုၤလဲၣ်န့ၣ်န့ၣ် ပှၤလၢအဟ့ၣ်ဝဲဒၣ်ချံသၣ်လၢမိၢ်လး, မိၢ်လးတဂၤဂၤန့ၣ် ကဘၣ်တၢ်မၤသံအီၤသပှၢ်ကတၢၢ်လီၤ. ကဘၣ်တၢ်မၤသံအီၤသပှၢ်ကတၢၢ်လီၤ. ဘၣ်မနုၤဃိသတးလဲၣ်န့ၣ်ဒီး ပမ့ၢ်ကွၢ်တၢ်လၢမိၢ်လး အတၢ်ဘူၣ်တၢ်ဘါ စိၤဆၢကတီၢ်ဖဲန့ၣ်တၢ်လုၢ်, အါတက့ၢ်ပှၤမၤဝဲဒၣ်တၢ်လုၢ်, တၢ်လုၢ်တခါဘၣ်တခါဒ်အံၤဒ်နုၤအဖီခိၣ်န့ၣ် ပထံၣ်ဘၣ်ဝဲဒၣ်လၢ ပာ်ဖျါထီၣ်န့ၢ်ဝဲဒၣ်အဝဲသ့ၣ် လုၢ်ထီၣ်ဝဲဒၣ် ဆူအကစၢ်အအိၣ်န့ၣ်န့ၣ် အကစၢ်ယွၤအအိၣ်န့ၣ် ဖိသၣ်ဆံးဖိသ့ၣ်တဖၣ် လုၢ်ဝဲတၢ်လုၢ်မ့ၣ်အူဘၣ်နီၤ, မူဒံးသ့ၣ်တဖၣ်အံၤအဖီခိၣ် တၢ်တခါအံၤန့ၣ်မ့ၢ်တၢ်လၢအလီၤသးဘၣ်အဲၣ်ဝဲဒၣ်လၢကစၢ်ယွၤအခီၣ်ထံးမဲာ်ညါ, ဒီးဒ်န့ၣ်အသိး မ့ၢ်တၢ်လၢတဘၣ်ကစၢ်ယွၤအသးဘၣ်အဃိသတးန့ၣ်ဒီး ကစၢ်ယွၤလိၣ်ဘၣ်ဝဲဒၣ်လၢအပှၤဂီၢ်မုၢ် ပှၤအံၣ်စရ့လးဖိသ့ၣ်တဖၣ် ကလဲၤနုာ်ဝဲဒၣ်လၢကီၢ်တၢ်စံးပာ်အပူၤန့ၣ်န့ၣ် ကစၢ်ယွၤလိၣ်ဘၣ်ဝဲဒၣ်လၢ အဝဲသ့ၣ်တဖၣ် ကအိၣ်မူ လၢတၢ်အိၣ်မူလၢ တၢ်တီတၢ်လိၤ တၢ်စီတၢ်ဆှံ အပူၤစ့ၢ်ကီးန့ၣ်လီၤ. အဃိန့ၣ်ဒီးကစၢ်ယွၤ တဲဝဲဒၣ်လၢ မၤစီဆှံလီၤသုသး, တၢ်ကတိၤလၢတဲဝဲဒၣ်မၤ တၢ်ကတိၤအဖျဲၣ်တခါအံၤန့ၣ်န့ၣ် မ့ၢ်တၢ်ကတိၤလၢပမ့ၢ်တဲလၢ တၢ်ဟ့ၣ်လီၤကလုၢ်စ့ၢ်ကီးသ့ဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး တၢ်ကတိၤအဖျဲၣ်ခါအံၤန့ၣ်န့ၣ် တဲဝဲဒၣ် မၤစီဆှံလီၤသုသး, ဒီးကဲထီၣ်ပှၤစီဆှံတက့ၢ်. တၢ်ကတိၤလၢသူဝဲအကတၢၢ်တက့ၢ်စ့ၢ်ကီး မ့ၢ်တၢ်ကတိၤတခါလၢ မ့ၢ်တၢ်ကတိၤလၢတၢ်ဟ့ၣ်လီၤကလုၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ဖဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပာ်ဖျါထီၣ်န့ၢ်ဝဲဒၣ် လၢတၢ်ဟ့ၣ်လီၤကလုၢ်ဝဲအံၤအဖီခိၣ် ကစၢ်ယွၤလီၣ်ဖျါထီၣ်အသးလၢမ့ၢ်ဝဲဒၣ် ယမ့ၢ်ယွၤသုကစၢ်လီၤ. ယမ့ၢ်ယွၤသုကစၢ်လီၤ. သုဘၣ်တိၢ်န့ၢ်ယလုၢ်ယလၢ်. ဖဲလံာ်စီဆှံ သရၣ်မ့ၢ်စ့ၣ်လံာ်စီဆှံဒုးအဝဲသူဝဲဒၣ်လၢ သုဘၣ်တိၢ်န့ၢ်ယလုၢ်ယလၢ် ဒီးမၤအီၤ. မ့မ့ၢ်လၢခံခါကျိာ်ဝဲန့ၣ် အဝဲတဲဝဲဒၣ်လၢ သုဘၣ်တိၢ်န့ၢ်ယတၢ်သိၣ်တၢ်သီ. အဝဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပာ်ဖျါထီၣ်န့ၢ်ဝဲဒၣ် လၢယွၤအပှၤဂီၢ်မုၢ်ပှၤစီဆှံ ဒီးတဲဝဲဒၣ်လၢ ယမ့ၢ်ယွၤလၢအမၤစီဆှံသုလီၤ. အဃိန့ၣ်ဒီးပထံၣ်ဘၣ်ဝဲဒၣ် တၢ်လၢလံာ်သၢမိၤၡ့တဘ့ၣ်အံၤန့ၣ် ပာ်ဖျါထီၣ်ဝဲဒၣ်လၢ ဘၣ်ထွဲဒီး စီၤမိၤၡ့အတၢ်ကွဲးအကျါဘၣ်နီၤ. စီၤမိၤၡ့အတၢ်ကွဲးကအိၣ်ဝဲလံာ်ယဲၢ်ဘ့ၣ်လီၤ. ပသ့ၣ်ညါစ့ၢ်ကီးန့ၣ်လီၤ. လံာ်ယဲၢ်ဘ့ၣ်အံၤအပူၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢ လံာ်သၢမိၤၡ့အံၤစ့ၢ်ကီးမ့ၢ်ဝဲဒၣ် တၢ်သိၣ်တၢ်သီအကျါတဘ့ၣ် လၢဘၣ်တၢ်ကွဲးအီၤဒ်အမ့ၢ်ဝဲဒၣ် တၢ်ဘူၣ်တၢ်ဘါ အလံာ်အတၢ်ကွဲးစ့ၢ်ကီးန့ၣ်လီၤ. ပထံၣ်ဘၣ်ဝဲဒၣ်လၢ စီၤမိၤၡ့ကွဲးဝဲဒၣ်အဆၢကတီၢ်အံၤန့ၣ်န့ၣ် ကမ့ၢ်ဝဲဒၣ်ဖဲ BC 1450 1400 အဘၢၣ်စၢၤ မ့ၢ်မးတဲအဘၢၣ်ကဝီၤ, ဒီးပှၤကူၣ်ဘၣ်ကူၣ်သ့အါတက့ၢ်န့ၣ်န့ၣ် အဝဲသ့ၣ်တူၢ်လိာ်ဝဲဒၣ်လၢ တၢ်ကွဲးအံၤန့ၣ်န့ၣ် ကဘၣ်တၢ်ကွဲးဝဲဒၣ်လၢ ကစဲၢ်စံးနါ, ကစဲၢ်စံးနါ, ဒီးကွဲးဝဲဒၣ်ဆူပှၤအံၣ်စရ့လးဖိသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. စိၤဆၢကတီၢ်ဖဲန့ၣ်န့ၣ် မ့ၢ်ကွဲးဝဲဒၣ်ဆူ ပှၤအံၣ်စရ့လးဖိအအိၣ်ဘၣ်ဆၣ်သနာ်က့န့ၣ်ဒီး မုၢ်မဆါတနံၤညါအံၤစ့ၢ်ကီး ပဝဲလၢအမ့ၢ်ဝဲဒၣ် ယွၤဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပဖးဘၣ်အီၤ ဒီးပမၤလိဘၣ်အီၤအဃိသတးန့ၣ်ဒီး မ့ၢ်စ့ၢ်ကီးပတၢ်န့ၢ်သါလၢ ပကအိၣ်မူ ဒီးပာ်စီဆှံပသး သ့ၣ်ညါလီၤက့ၤပတၢ်မ့ၢ်တၢ်အံၤန့ၣ်န့ၣ် မ့ၢ်တၢ်လၢ လံာ်စီဆှံအုၣ်သးဒီးပာ်ဖျါန့ၢ်ပှၤစ့ၢ်ကီးန့ၣ်လီၤ. အဃိန့ၣ်ဒီး လၢလံာ်စီဆှံတတီၤအံၤ ကစၢ်ယွၤအိၣ်ဒီးအတၢ်ပညိၣ် လၢကအဲၣ်ဒိးဝဲဒၣ်လၢ အဖဲန့ၣ်အစိၤဆၢကတီၢ်န့ၣ်န့ၣ် လၢသၢမိၤၡ့အပူၤန့ၣ် ဘၣ်ထွဲဒီးတၢ်လူၢ်သ့ၣ်တဖၣ်, ကဘၣ်အိၣ်ဒီးတၢ်လူၢ် တၢ်မၤအသးဒ်အံၤဒ်နုၤန့ၣ်န့ၣ် အါတက့ၢ်န့ၣ် ပှၤလၢအလူၢ်တၢ် ပှၤလၢကဘၣ်သူၣ်ကျဲကတဲာ်ကတီၤတၢ်န့ၣ် မ့ၢ်ဝဲဒၣ် ပှၤလ့ၤဝံဖိသ့ၣ်တဖၣ်, ဒီးဒ်န့ၣ်အသိး မ့ၢ်စ့ၢ်ကီးဝဲဒၣ်ပှၤလုၢ်တၢ်အဒိၣ်သ့ၣ်တဖၣ် အမူအဒါလၢကဘၣ်မၤဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ကစၢ်ယွၤဟ့ၣ်အဝဲသ့ၣ်ခွဲးဂ့ၤယာ်ဘၣ် လၢကမူဒီး မၤတၢ်တီတီလိၤလိၤ ဒ်သိးကကဲထီၣ်ဝဲဒၣ် ဒိၣ်ထီၣ်ထီဒိၣ်ကွၢ်လိလၢ ပှၤဂီၢ်မုၢ်သ့ၣ်တဖၣ်အမဲာ်ညါစ့ၢ်ကီးန့ၣ်လီၤ. ပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ကဘၣ်အိၣ်မူပာ်စီဆှံလီၤက့ၤအသး, ကဘၣ်ဟးဆှဲးဝဲဒၣ် တၢ်ဘူၣ်တၢ်ဘါလၢတဘၣ်ကစၢ်ယွၤအသး, ဒ်သိးဖဲမ့ၢ်ကဲလဲၣ်ညါ လၢမ့ၢ်ဝဲဒၣ်မိလးအတၢ်ဘူၣ်တၢ်ဘါသ့ၣ်တဖၣ်အံၤအပူၤစ့ၢ်ကီးန့ၣ်လီၤ. အဃိန့ၣ်ဒီး လၢလံာ်စီဆှံတတီၤအံၤအဖီခိၣ် ယပာ်လီၤယဲတၢ်ဂ့ၢ်, တၢ်ဂ့ၢ်အမိၢ်ပှၢ်န့ၣ် မ့ၢ်ဝဲဒၣ် ယွၤမ့ၢ်ပကစၢ်လၢစီဆှံ, ယွၤမ့ၢ်ပကစၢ်လၢစီဆှံ. လံာ်စီဆှံ လၢသၢမိၤၡ့အပူၤလီၤ. ဘၣ်တၢ်ယဲၢ်ထီၣ်ဝဲဒၣ် ယမ့ၢ်ယွၤသုကစၢ်လီၤန့ၣ် အိၣ်ဝဲဒၣ် 14 ဘျီ, 14 ဘျီစ့ၢ်ကီးန့ၣ်လီၤ. ယမ့ၢ်စီဆှံအီၤန့ၣ်ဒုး အဝဲယဲၢ်ထီၣ်ဝဲဒၣ် ထဲခံဘျီအပူၤစ့ၢ်ကီးန့ၣ်လီၤ. ဖဲအံၤန့ၣ်န့ၣ် တၢ်လၢကစၢ်ယွၤလိၣ်ဘၣ်ဝဲဒၣ် ကစၢ်ယွၤတဲဝဲဒၣ်တခါဂ့ၤတခါဂ့ၤအဖီခိၣ်န့ၣ် ပာ်ဖျါထီၣ်ဝဲဒၣ်လၢ ယမ့ၢ်ယွၤသုကစၢ်လီၤ. ယမ့ၢ်ယွၤသုကစၢ်, ယမ့ၢ်စီဆှံ, မ့ၢ်တၢ်စီတၢ်ဆှံအကစၢ်လၢ အပှၤဂီၢ်မုၢ် ခီဖျိလၢအစုတၢ်ဘၣ်တ့သ့ၣ်တဖၣ် ကအိၣ်မူကဲထီၣ်ဝဲဒၣ် တၢ်စီတၢ်ဆှံစ့ၢ်ကီးန့ၣ်လီၤ. အဃိန့ၣ်ဒီးတၢ်နီၤဖးတဲတဘီ လၢပသးအိၣ်မၤလိဒီးဟံးန့ၢ်က့ၤသးတၢ်ဂံၢ်တၢ်ဘါ ဒီးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဝဲဒၣ် ယွၤမ့ၢ်ပကစၢ်လၢစီဆှံအဃိ ပကဘၣ်မၤစီဆှံလီၤက့ၤပသး ဒီးကဲထီၣ်ပှၤစီဆှံ. ယွၤမ့ၢ်ပကစၢ်လၢစီဆှံအဃိ ပကဘၣ်မၤစီဆှံလီၤက့ၤပသး ဒီးကဲထီၣ်ပှၤစီဆှံ. တၢ်ကတိၤလၢပာ်ဖျါဝဲဒၣ်စီဆှံ, တၢ်ကတိၤစီဆှံဝဲအံၤန့ၣ်န့ၣ် လၢအမ့ၢ်ဝဲဒၣ်ပဝဲ ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်, ဒီးမ့ၢ်စ့ၢ်ကီး ခီၣ်တဃာ်တခါလၢ အရ့ဒိၣ်လၢကစၢ်ယွၤလိၣ်ဘၣ်ဝဲဒၣ် လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ယွၤအနီၢ်ကစၢ်ဒၣ်ဝဲ ပာ်ဖျါလီၤအသးလၢအမ့ၢ်ဝဲဒၣ် မၤစီဆှံလီၤက့ၤသုသး, အဝဲအံၤန့ၣ်စ့ၢ်ကီးမ့ၢ်တၢ်မၤလိာ် လၢပှၤဂီၢ်မုၢ်ကမူထွဲမၤထွဲ, ဒီးတကးဒံးဘၣ်စ့ၢ်ကီး မ့ၢ်ဒၣ်တခါလၢ တဲဝဲဒ်အံၤန့ၣ်န့ၣ် တမ့ၢ်ထဲလၢ တဲဝံၤဒီးဝံၤဘၣ်. မ့မ့ၢ်တခီန့ၣ်ဒီး ကစၢ်ယွၤပာ်ဖျါထီၣ်အသးလၢ မ့ၢ်ကစၢ်လၢအစီဆှံ လၢတဘၣ်ဃးဒီးတၢ်ဒဲးဘး, လၢတဘၣ်ဃးဒီးတၢ်ခံးတၢ်နၤအစိကမီၤအကစၢ်ဘၣ်. မ့မ့ၢ်တခီန့ၣ်ဒီးမ့ၢ်ဝဲဒၣ် တၢ်ကပီၤအကစၢ်လၢဟ့ၣ်ဝဲဒၣ် တၢ်စီတၢ်ဆှံ တၢ်ကပီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်စီဆှံအသီတကပၤန့ၣ် ပထံၣ်ဘၣ်ဝဲဒၣ် ပှၤအုၣ်သး လၢအမ့ၢ်ဝဲဒၣ် တၢ်မဲဖိ 12 ဂၤအကျါ ဘျဲၣ် sorry တၢ်မဲဖိ 12 ဂၤအကျါ စီၤယိၤဟၣ်ဘၣ်နီၤ. စီၤယိၤဟၣ်တဂၤအံၤန့ၣ်န့ၣ် မ့ၢ်ဝဲဒၣ်ကစၢ်ခရံာ်အပျဲၢ်အဘီၣ် 12 ဂၤအကျါလၢဘၣ်တၢ်အဲၣ်အီၤ, ဒီးဒ်န့ၣ်အသိး အဝဲစ့ၢ်ကီးအတၢ်ကွဲးတခါဘၣ်တခါအံၤန့ၣ် အုၣ်အသးလၢလၢပှဲၤပှဲၤဘၣ်နီၤ. ပမ့ၢ်ကွၢ်စီၤယိၤဟၣ်အတၢ်ကွဲးန့ၣ် အိၣ်ဝဲလံာ်ယဲၢ်ဘ့ၣ်ဘၣ်နီၤ. လံာ်ယိၤဟၣ်တဘ့ၣ်, တဲခံသၢယိၤဟၣ် သိၣ်တၢ်သၢဘ့ၣ်, ဒီးဒ်န့ၣ်အသိး အိၣ်စ့ၢ်ကီးဒီး လံာ်တၢ်လီၣ်ဖျါဘၣ်နီၤ. လၢအဝဲသ့ၣ်တဖၣ်အပူၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပာ်ဖျါထီၣ်န့ၢ်ဝဲဒၣ်ဒ်လဲၣ်န့ၣ်န့ၣ် ပာ်ဖျါထီၣ်န့ၢ်ဝဲဒၣ်လၢအမ့ၢ်ဝဲဒၣ် ကစၢ်ယွၤ ပာ်ဖျါထီၣ်န့ၢ်ဝဲ ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ် ခီဖျိလၢပာ်ဖျါဝဲ ယှဉ်တွဲဝဲဘၣ်နီၤ, ပထိၣ်သတြီၤဝဲဒၣ် လၢအမ့ၢ်ဝဲဒၣ် တၢ်ခံးဒီးတၢ်ကပီၤ, မ့ၢ်စ့ၢ်ကီးတၢ်ကပီၤအကစၢ်နီၢ်နီၢ်, မ့ၢ်စ့ၢ်ကီးယွၤအဖိခွါနီၢ်နီၢ်န့ၣ် ပာ်ဖျါထီၣ်ဝဲလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်မၤစီဆှံလီၤက့ၤသုသး ကဲထီၣ်ပှၤစီဆှံအံၤအပူၤန့ၣ်န့ၣ် ပထံၣ်ဘၣ်ဝဲဒၣ်မတၤသ့ၣ်တဖၣ်လဲၣ်န့ၣ်န့ၣ် လၢလံာ်စီဆှံအပူၤန့ၣ် ဘၣ်တၢ်ယၢၤထီၣ်ဝဲဒၣ်အိၣ်ဝဲသၢတီၤဘၣ်နီၤ, မၤစီဆှံလီၤက့ၤ, မၤစီဆှံလီၤသုသး, အဝဲအံၤန့ၣ်န့ၣ် မ့ၢ်မတၤအတၢ်ကတိၤလၢန့ၣ်န့ၣ် ဖဲလံာ်ယိၤၡူဘၣ်နီၤ, ယိၤၡူဆၢဒိၣ် 3 ဆၢဖိ 5 န့ၣ်န့ၣ်, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ်န့ၣ်လီၤ. ယွၤကမၤတၢ်လီၤလးလၢသုကျါခဲဂီၤကိာ်န့ၣ်လီၤ. တၢ်လၢအရ့ဒိၣ်မ့ၢ်တၢ်စီဆှံ, တၢ်မၤစီဆှံထီၣ်က့ၤပသး, ဖဲန့ၣ်အစိၤဆၢကတီၢ်န့ၣ်န့ၣ် စီၤယိၤၡူ, ဖဲလၢစီၤမိၤၡ့သံဝံၤအလီၢ်ခံန့ၣ် ဘၣ်ဟံးထီၣ်ဖီၣ်ထီၣ်က့ၤဝဲ, ကဘၣ်ဆှၢဝဲပှၤဂီၢ်မုၢ်အပူၤစ့ၢ်ကီးဒၣ်လဲာ်န့ၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်တဘီၣ်စၢ်ဘၣ်. ပှၤဂီၢ်မုၢ်ကအိၣ်ဝဲဒၣ်ကလုာ်ကလုာ်မျိုးမျိုးလၢ တၢ်မၤအသးသ့ၣ်တဖၣ်အဖီခိၣ်လီၤ. ဘၣ်ဆၣ်သနာ်က့န့ၣ်ဒီး စီၤယိၤၡူတဲဝဲဒၣ်ဒ်လဲၣ်န့ၣ်န့ၣ် တခရူၣ်လၢအလၢတၢ်က့ၤတၢ်ဖံးတၢ်မၤတၢ်အပူၤန့ၣ် အဝဲဒၣ်မၤစီဆှံလီၤက့ၤ, မၤစီဆှံလီၤသုသးတက့ၢ်. အဝဲဟ့ၣ်လီၤဝဲအကလုၢ်, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ် အဝဲအံၤန့ၣ်န့ၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်, တၢ်လၢကမၤအသးသ့ၣ်တဖၣ်အံၤအဖီခိၣ်, စီၤယိၤၡူဟ့ၣ်ဂံၢ်ဟ့ၣ်ဘါဝဲလၢလၢပှဲၤပှဲၤလၢ ပှၤဂီၢ်မုၢ်သ့ၣ်တဖၣ် ကသ့အိၣ်မူသ့ၣ်ညါလီၤက့ၤအလုၢ်အပှ့ၤ ဒီးပာ်စီဆှံလီၤက့ၤအသးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပထံၣ်ဘၣ်ဝဲဒၣ်မတၤလဲၣ်န့ၣ်န့ၣ် ဖဲလၢစီၤပၤစီၤစီလူး တဒိကနၣ်ကစၢ်ယွၤအကလုၢ်လၢၤဘၣ်, ဖဲလၢအဝဲဒၣ်အိၣ်မူဖဲအသး ပမ့ၢ်တဲန့ၣ်န့ၣ် ဖဲလူၤဘၣ်အသး မၤတၢ်အဆၢကတီၢ်န့ၣ် ကစၢ်ယွၤပာ်လီၤကွံာ်အီၤလၢစီၤပၤအလီၢ်လီၤ. ဘၣ်ဆၣ်သနာ်က့န့ၣ်ဒီး ပမ့ၢ်တဲအီၤန့ၣ်န့ၣ် အိၣ်ဒၣ်အမံၤဂဲၤလီၤ. အမံၤလီၤ. အမူဒါဒီးတၢ်ခွဲးတၢ်ယာ်အီၤန့ၣ်ဒုး ကစၢ်ယွၤပာ်လီၤကွံာ်လံ. ကစၢ်ယွၤ ဖဲလၢကဃုထၢထီၣ်ဝဲဒၣ် စီၤပၤ ပမ့ၢ်တဲအသီဘၣ်နီၤ လၢစီၤပၤစီၤစီလူးအလီၢ်န့ၣ်န့ၣ် ကစၢ်ယွၤမၢဝဲဒၣ်စီၤၡမူၤအ့လးဘၣ်နီၤ ဝံၡမူၤအ့လး လၢအကလၢၤဒီးဖှူဝဲဒၣ် ကလဲၤဒီးဖှူဝဲဒၣ် စီၤယံၡဲအဖိခွါတဖၣ်အကျါဘၣ်နီၤ တဂၤ လၢကစၢ်ယွၤဃုထၢဝဲဒၣ်လၢကကဲထီၣ်စီၤပၤစ့ၢ်ကီးန့ၣ်လီၤ. ဖဲန့ၣ်န့ၣ် စီၤၡမူၤအ့လးဘၣ်ယိၣ်တၢ် ဘၣ်မနုၤဃိသတးလဲၣ်န့ၣ်ဒီး စီၤပၤစီၤစီလူးအအိၣ်ဒံး လက်ရှိဘၣ်နီၤ ပမ့ၢ်တဲ အိၣ်ဝဲဒၣ်ဒ် အဝဲကမၤဝဲဒၣ် ပမ့ၢ်တဲန့ၣ်အလိၣ်မဲာ်ဘၣ်နီၤ ကမၤဝဲဒၣ်ဒ်အဖီခိၣ်န့ၣ်န့ၣ် ဘၣ်သ့ၣ်သ့ၣ်န့ၣ် စီၤပၤစီၤစီလူးကဃုထံၣ်အတၢ်ကမၤ ဒီးကမၤကီမၤခဲအီၤသ့စ့ၢ်ကီးန့ၣ်လီၤ. ဖဲန့ၣ်န့ၣ် စီၤၡမူၤအ့လးဘၣ်နီၤ ဝံၡမူၤအ့လးန့ၣ် အဝဲတဲဝဲဒၣ်ကစၢ်ယွၤဒ်လဲၣ်န့ၣ်န့ၣ် သးကဘၣ်မၤဒ်လဲၣ်. ကစၢ်ယွၤတဲလဲၤ တုၤမ့ၢ်နလဲၤတုၤန့ၣ်န့ၣ် နကဘၣ်မၤဒ်လဲၣ်န့ၣ် သးကတဲနၤ သးကသိၣ်လိနဲၣ်ယုာ်နၤလီၤ. ပမ့ၢ်ဘၣ်တဲလၢအပူၤန့ၣ် စီၤၡမူၤအ့လး ဖဲလၢအဝဲလဲၤဝဲဒၣ်လၢဘ့းသလ့ဃ့ၣ်အပူၤ အဝဲဒၣ်လဲၤဒီးကိးန့ၢ်ဝဲဒၣ် ပှၤသူၣ်က့သးပှၢ်တဖၣ်ဘၣ်နီၤ လၢကလုၢ်တၢ်လၢယွၤအဂီၢ် မၤစီဆှံလီၤက့ၤသးဘၣ်နီၤ မၤစီဆှံလီၤက့ၤသး ဒီးအဝဲအံၤန့ၣ်ပထံၣ်ဘၣ်ဝဲဒၣ်လၢ တၢ်မၤတခါဂ့ၤတခါဂ့ၤစ့ၢ်ကီး ကမၤဝဲဒၣ်အပူၤန့ၣ်န့ၣ် တမၤကျီဝဲဘၣ်ဘၣ်နီၤ. မ့မ့ၢ်တခီန့ၣ် ဒ်ကစၢ်ယွၤနဲၣ်အီၤအသိးန့ၣ်န့ၣ် အဝဲဒၣ်ပာ်ဖျါ ကိးဖှိၣ်ဝဲဒၣ် ကိးဖှိၣ်ဝဲဒၣ် ဝ့ၢ်အပှၤသူၣ်က့သးပှၢ်သ့ၣ်တဖၣ် တဲဝဲဒၣ်လၢ ကလုၢ်ဝဲဒၣ်တၢ်လၢယွၤအဂီၢ် ဘၣ်ဆၣ်သနာ်က့န့ၣ် တမ့ၢ်တၢ်လုၢ်တခါလၢကလုၢ်ဒ်အံၤဝံၤဒီးဝံၤဘၣ်. မ့မ့ၢ်တခီန့ၣ်ဒီး မ့ၢ်တၢ်တခါလၢအဝဲသ့ၣ်ကပာ်စီဆှံလီၤက့ၤအသး, အဃိန့ၣ်တၢ်ပာ်စီဆှံသး ဒီးတၢ်လုၢ်ထီၣ်သးဆူကစၢ်ယွၤအအိၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒီး မ့ၢ်တၢ်လၢအဘၣ်ကစၢ်ယွၤအသးစ့ၢ်ကီးန့ၣ်လီၤ. ဒ်သိးဖဲမ့ၢ်ကဲ ပဖးတ့ၢ်လံ လံာ် 3 မိၤၡ့ ဆၢဒိၣ် 20 ဆၢဖိ 7 ဝဲအံၤန့ၣ် ပထံၣ်ဘၣ်ဝဲဒၣ်မနုၤလဲၣ်န့ၣ်န့ၣ် ကစၢ်ယွၤစံးဘၣ်ဝဲဒၣ် မၤလိာ်ဝဲ အခ့အပှၤလၢအမ့ၢ်ဝဲဒၣ်စီၤမိၤၡ့ ဒ်စံးဘၣ်တ့ၢ်ဝဲ ကစံးဘၣ်တ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ ကဘၣ်မၤစီဆှံလီၤအသး ကကဲထီၣ်ပှၤစီဆှံတဖၣ်အဂီၢ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢ တၢ်မၤအသးဘဲၣ်ကဝီၤ ဖဲန့ၣ်န့ၣ် ပမ့ၢ်ကွၢ် လံာ် 3 မိၤၡ့ ဒီတဆၢဒိၣ်အံၤန့ၣ်န့ၣ် တၢ်လၢကစၢ်ယွၤတဘၣ်အသးသ့ၣ်တဖၣ်အိၣ်ဝဲဒၣ်အါမးလီၤ. တၢ်လၢကဘၣ်ခးဆှဲး ပမ့ၢ်ဘၣ်ကွၢ်န့ၣ် လၢဟံၣ်ပူၤဃီပူၤ တၢ်ဘၣ်ထွဲရှဲအဖီခိၣ်မ့ၢ်ဂ့ၤ, ဒီးလၢဂုၤဂၤမ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်ဘၣ်ထွဲဒီး ပ ပိာ်မုၣ် မ့ၢ်သူၣ်ဘူးအသးဆူဆၣ်ဖိကီၢ်ဖိ အဝဲန့ၣ် တၢ်မၤလိာ်ဒီးတၢ်သိၣ်တၢ်သီသ့ၣ်တဖၣ် အိၣ်ဝဲဒၣ်အါမးလၢပှၤဂီၢ်မုၢ် ကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး ကဘၣ်ဟးဆှဲး ကဘၣ်ပာ်စီဆှံအသး ကကဲထီၣ်ပှၤစီဆှံသ့ၣ်တဖၣ်အံၤန့ၣ်န့ၣ် ပထံၣ် ဒီးလံာ်စီဆှံအုၣ်သးလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်အိၣ်မူ ပတၢ်အိၣ်မူ ပတၢ်မ့ၢ်တၢ်သ့ၣ်တဖၣ်အံၤအဖီခိၣ်ပူၤစ့ၢ်ကီးဒၣ်လဲာ်န့ၣ် ပမၤဝဲဒၣ် တၢ်ဒုးတၢ်အီၣ်တၢ်ညိကွံာ်သးလီၤ. လၢတၢ်ဒုးတၢ်အီၣ်တၢ်ညိကွံာ်သးအံၤအပူၤစ့ၢ်ကီးဒၣ်လဲာ်န့ၣ် ပနီၢ်ကစၢ်ဒၣ်ပဝဲ ပသး ပသးအံၤန့ၣ်မ့ၢ်တၢ်လၢအရ့ဒိၣ်ဝဲဒၣ် လၢပကဆှၢထီၣ်ဝဲဒၣ်ဆူကစၢ်ယွၤ အခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ဘၣ်မနုၤဃိသတးလဲၣ်န့ၣ်ဒီး ပမ့ၢ် ပဟဲဒီး ဒုးတၢ်အီၣ် ပဟဲဒီးပာ်စီဆှံပသး ပဟဲဒီးဟ့ၣ်လီၤပတၢ်ဆၢကတီၢ် ပမ့ၢ်တအိၣ်စီအိၣ်ဆှံ ပမ့ၢ်ပာ်ဝဲဒၣ် တၢ်ဘၣ်ယိၣ်ဘၣ်ဘီမ့ၢ်ဂ့ၤ, တကးဒံးဘၣ်စ့ၢ်ကီး ပမ့ၢ်ပာ်ဝဲဒၣ်ပသးအခီၣ်ရှ့ၣ် လၢအမ့ၢ်ဝဲဒၣ် တၢ်လၢကကဲထီၣ်ဝဲဒၣ် တဂၤဒီးတဂၤတၢ်ကွၢ်တလီၤသ့ၣ်တဖၣ်အံၤအဖီခိၣ်အပူၤစ့ၢ်ကီးဒၣ်လဲာ်န့ၣ် တၢ်စီတၢ်ဆှံအံၤန့ၣ် ကလီၤမၢ်ကွံာ်ဝဲ, တၢ်ကမ့ၢ်စ့ၢ်ကီး တၢ်လၢတဘၣ်ကစၢ်ယွၤအသးသ့ၣ်တဖၣ် ကအါဝဲဒၣ်စ့ၢ်ကီးန့ၣ်လီၤ. တဘျီန့ၣ်သ့ၣ်နီၣ်ဝဲဒၣ်ဖဲ ကၠိဘၣ်နီၤ တၢ်မၤလိလံာ်စီဆှံကၠိန့ၣ်န့ၣ် အဝဲဒၣ်တနွံတဘျီဘၣ်နီၤ မုၢ် 4 နံၤန့ၣ် နံၣ်တဝာ်တၢ်ဒုးတၢ်အီၣ် တၢ်ညိကွံာ်သးအိၣ် စးထီၣ်လၢကၠိအိၣ်ထီၣ်ဘၣ်နီၤ လၢ 2007, 2007 န့ၣ် ကၠိအိၣ်ထီၣ်ဒီး ပှၤမၤအီၤ ထီဘိလီၤဘၣ်နီၤ တနွံတဘျီတၢ်ဒုးတၢ်အီၣ်တၢ်ညိကွံာ်သး တၢ်မၤအသးသ့ၣ်တဖၣ် ဒီးဖဲန့ၣ်န့ၣ် ပှၤတဂၤဘၣ်တဂၤဒီး အတၢ်တီၣ်ထီၣ်ဝဲဒၣ် တၢ်ထုကဖၣ်အဂ့ၢ်အခဲ ဒ်သိးတနံၤညါအံၤပထံၣ်ဘၣ်ဝဲဒၣ် ပပၢ်သရၣ်ဒိၣ်မၤတ့ၢ်ဝဲဘၣ်နီၤ ပထံၣ်ဘၣ်ဘါထုကဖၣ်ဆၢဂ့ၤဆၢဝါဝဲ ဒ်အံၤဒ်နုၤ လၢဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်မ့ၢ်ဂ့ၤ အိၣ်ဒီးတၢ်သိၣ်လိတၢ်မၤလိလံာ်စီဆှံသ့ၣ်တဖၣ် ဒ်အံၤဖီခိၣ်ဘၣ်နီၤ တၢ်ဟ့ၣ်တၢ်ကစီၣ်သ့ၣ်တဖၣ် ပထံၣ်ဘၣ်ဝဲဒၣ် တၢ်သူၣ်ဝံၣ်သးဆၢသ့ၣ်တဖၣ် ဒ်န့ၣ်စ့ၢ်မ့ၢ်အဖီခိၣ်ဘၣ်နီၤ တဘျီန့ၣ်န့ၣ် လၢကၠိပူၤလီၤဘၣ်နီၤ ကၠိဖိဟဲထီၣ်ဝဲဒၣ်ကၠိဒီး ဖဲ 2020 အနံၣ်န့ၣ် အဝဲဒၣ် ဟဲဝဲဒီးတဲဝဲဒၣ်လၢ ကအိၣ်မူဘၣ် 6 လါလီၤ. ကအိၣ်မူဘၣ် 6 လါလီၤ. ဖဲန့ၣ်အဆၢကတီၢ်န့ၣ် အဝဲတဲဝဲ သးမ့ၢ်ကွၢ်ဂီၢ်ပၤသ့ၣ်တဖၣ်အံၤန့ၣ် သးပျံၤတၢ်ဒိၣ်မးလီၤ. သး ပကတဲဒ်လဲၣ် သးကွၢ်တန့ၢ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပအိၣ်ဒီးဟါတၢ်ဘါဒီးတၢ်ရ့လိာ်မုာ်လိာ်ဒီးပတဲအီၤ ယနီၢ်ကစၢ်ဒၣ်ယတဲအတံၤအန့ၣ်ဘၣ်နီၤ အသးဒုးပှၢ်န့ၢ်ပှၤ ဒီးယတဲတံၤ နမ့ၢ်ထံၣ်လၢဂီၤပၤသ့ၣ်တဖၣ်အံၤ နပျံၤတၢ်ဒီး ထံၣ်မှံလၢကစၢ်ယွၤအမဲာ် နံၣ်ကမှံတၢ်ဒီးနၤနီၤ. ပထံၣ်ဘၣ်ပှၤကၠိဖိသ့ၣ်တဖၣ်ဟဲန့ၣ် တနီၤနီၤန့ၣ် ဟဲလၢကကူစါယါဘျါအသးလၢကစၢ်ယွၤကလုၢ်ကထါ ဒီးတၢ်မ့ၢ်တၢ်တီ. အဃိန့ၣ်ဒီးလၢတၢ်ဒုးတၢ်အီၣ်ပူၤန့ၣ်န့ၣ် တၢ်ထုကဖၣ်ဂၢ်လီၤသပှၢ်ပှၢ်, တၢ်ထုကဖၣ်ဂၢ်လီၤသပှၢ်ပှၢ်အဃိသတးန့ၣ်ဒီး ပထံၣ်ဘၣ်က့ၤအစဲဒ်လဲၣ်န့ၣ်န့ၣ် ပဖါတံၢ်ကၠိဖိဝဲန့ၣ်ဘၣ်နီၤ ဖဲလၢအဖျိထီၣ်ဝံၤအဆၢကတီၢ်န့ၣ်န့ၣ် အဝဲက့ၤအိၣ်လၢဒူသဝီတၢ်အိၣ်တၢ်ဆိးလီၢ်ဒီး အဝဲဆဲးကျိးဖိတဘျီဘၣ်တဘျီဒီး တဲဝဲဒၣ်ဒ်လဲၣ်န့ၣ်န့ၣ် သးအိၣ်လၢတၢ်အိၣ်ဖှိၣ်ပူၤန့ၣ် ပှၤတမဲသးဘၣ်နီၤ ပှၤတဲဒၣ်လၢ နလဲၤမၤလိဒၣ် Bible study ဖိလီၤနီၤ. အဃိန့ၣ်န့ၣ် သးအိၣ်ဒၣ်သးကျိာ်သးကျးလီၤနီၤ. ဖဲန့ၣ်ဆၢကတီၢ်န့ၣ် ယဟ့ၣ်ဂံၢ်ဘါဒီးယတဲဒ်လဲၣ်န့ၣ် အတံၤသရၣ်နီၤ ဖဲလၢ ပှၤမ့ၢ်ထံၣ်ပှၤဒ်လဲၣ်ဂ့ၤဒ်လဲၣ်ဂ့ၤ မ့မ့ၢ်တၢ်မၤလိလံာ်စီဆှံ ပှၤမ့ၢ်ထံၣ်လၢတၢ်အဆံးဘၣ်ဆၣ်သနာ်က့န့ၣ်ဒီး ပတၢ်မ့ၢ်တၢ်ဒီး ပတၢ်လီၣ်ဖျါထီၣ်ကစၢ်ယွၤကလုၢ်ကထါ သုတစံးတဂ့ၤဘၣ်နီၤ. ဖဲန့ၣ်န့ၣ် ပဟ့ၣ်ဂံၢ်ဘါအီၤ ဒီးယဟ့ၣ်ဂံၢ်ဘါဒီးယတဲအီၤဒ်န့ၣ်ဒီး ဖဲန့ၣ်အဆၢကတီၢ်န့ၣ်န့ၣ် ထံၣ်ဘၣ်ဝဲဒၣ်ဒ်လဲၣ်န့ၣ်န့ၣ် ကစၢ်ယွၤန့ၣ်သူပှၤလၢအလီၢ်အလီၢ် အကတီၢ်မံဘၣ်န့ၣ် သူပှၤန့ၣ် ပအဲၣ်ဒိးမၤ ပတအဲၣ်ဒိးမၤဒၣ်လဲာ် ပဂ့ၢ်လိာ်တန့ၢ်ဘၣ်မ့ၢ်နီၤ. ဖဲလၢဖါတံၢ်ဝဲန့ၣ် တၢ်ဆၢကတီၢ်တၢ်အိၣ်သးတဂ့ၤဒီး အဝဲလဲၤထီၣ်ဝဲဒၣ်ဆူ ဒဲကဝီၤမ့ၢ်နီၤ လၢအိၣ်ဖၠၣ်ဖဲန့ၣ်ဒီး လဲၤထီၣ်သီသီဒူ တဲသးဘၣ်မၤတၢ်လၢအိၣ်ဘှံးနံၤနီၤ. ဖဲန့ၣ်န့ၣ် တဲဝဲသးမၤတၢ်လၢအိၣ်ဘှံးနံၤန့ၣ်န့ၣ် သးတဲ ပကတဲဒ်လဲၣ် လါလၢလၢသးမၤန့ၢ်ဝဲန့ၣ်အဖီခိၣ်န့ၣ် သးဟ့ၣ်လီၤဆူကၠိလီၤနီၤ သးတသူဘၣ်နီၤ. ဒီးဖဲန့ၣ်န့ၣ် ပထံၣ်ဘၣ်ဝဲဒ်လဲၣ် ကစၢ်ယွၤမၤတၢ်လီၤလးလၢ လီၤကမဲကမၣ်လၢ တံၤသရၣ်တဂၤအံၤ ကအိၣ်မူဘၣ်ဝဲ 6 လါလီၤ. မ့ၢ်မးတဲလၢ 2020 ဒီးခဲအံၤစ့ၢ် 6 နံၣ်အပူၤလံဘၣ်နီၤ 6 လါမးတကးဘၣ်. ဒီးအဝဲလဲၤအိၣ်ဝဲဖဲန့ၣ်ဒီး ကစၢ်ယွၤသူအီၤလၢ တၢ်မၤလိ စဲးကစၢ်ကလုၢ်ကထါတၢ်မ့ၢ်တၢ်တီဒီး အဝဲဘၣ်ဟ့ၣ်လီၤအသးမၤဘၣ်ဝဲ ဒီးတဲဝဲဒၣ် ခဲတဘျီသးတလဲၤမၤဘၣ်ဒၣ်လဲာ်ခူၣ်လၢၤဘၣ်နီၤ သးဘၣ်မၤတၢ်လၢ ပကတဲဒ်လဲၣ် လၢကၠိ လၢတၢ်သးခုကစီၣ်အလီၢ်ခၢၣ်သးအပူၤလီၤနီၤ. မ့ၢ်တၢ်သးခုဒီးမ့ၢ် တၢ်လီၤလးဖးဒိၣ်ဖးဒိၣ်လၢကစၢ်ယွၤမၤတၢ်လီၤလး ဒီးဒ်န့ၣ်အသိး အဂၤတဂၤန့ၣ်န့ၣ် ကၠိဖိဖဲမုၢ်ဂၤတနံၤလီၤမ့ၢ်နီၤ မုၢ်ဂၤတနံၤကၠိဖိမုၣ်အိၣ်တဂၤ အဝဲအိၣ်လၢဒဝဲၢ်တခီပၤလီၤ. ဒီးဖဲန့ၣ်န့ၣ် ပထံၣ်ဘၣ်ဝဲဒၣ်အဝဲန့ၣ်န့ၣ် လၢအပူၤကွံာ်န့ၣ် ဟးယါဘျါအသးလၢ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒ်လဲၣ်ဒုးပနၢ်တပၢၢ်ဘၣ်. ဘၣ်ဆၣ်သနာ်က့န့ၣ်ဒီး အတၢ်ဂ့ၢ်ကီအိၣ်ဝဲဒၣ်တခါလၢ ပှၤမ့ၢ်သံန့ၣ် အဝဲလဲၤဝဲတန့ၢ်ဘၣ်မ့ၢ်နီၤ. ပှၤမ့ၢ်သံအဝဲလဲၤဝဲတန့ၢ်ဘၣ်, မ့ၢ်လဲၤဝဲန့ၣ်တၢ်ထီၣ်လီၤ. သရၣ်သရၣ်မုၣ်လၢတအိၣ်ဘၣ်အမုၢ် ကၠိဖိသ့ၣ်တဖၣ်လၢတအိၣ်ဘၣ်အမုၢ်ဘၣ်နီၤ. ယဲယနီၢ်ကစၢ်ဒၣ်ယဲ ယဒူယက့နုာ်ဒီးခီဖးအဃိသတးန့ၣ်ဒီး ယနၢ်ဟူဒၣ်လၢကၠိဖိယဲတဲဒီးသရၣ်မုၣ်ယဲတဲဒ်န့ၣ်လီၤ. ဘၣ်ဆၣ်ပသ့ၣ်နီၣ်လၢတၢ်ထုကဖၣ် လၢတၢ်ဒူၣ်တၢ်အီၣ်အပူၤစ့ၢ်ကီးန့ၣ်လၢ ပှၤသ့ၣ်နီၣ်လၢတၢ်ထုကဖၣ် အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် အဲၣ်ဒိးထူၣ်ဖျဲးဝဲဒၣ်လၢ တၢ်ဂ့ၢ်တမံၤအဖီခိၣ်အဃိသတးန့ၣ်ဒီး မၤဝဲဒၣ်ဒ်လဲၣ်န့ၣ်န့ၣ် ဃ့ဘါထုကဖၣ်သပှၢ်ပှၢ်လီၤ. ဘၣ်ဆၣ်တန့ၢ်ဘၣ်မ့ၢ်နီၤ. လဲၤတဘျီဒီးတၢ်ထီၣ်တဘျီဒီးအိၣ်ဝဲ တမုာ်တလၤဘၣ်, ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ် အိၣ်တဘျီဖဲလၢယဘၣ်နုာ်လီၤက့ၤတၢ်သိၣ်လိဒီးယလဲၤဒီး ဖဲန့ၣ်အဆၢကတီၢ်န့ၣ်န့ၣ် တၢ်သံဘၣ်နီၤ, ပှၤသံဝဲဘါယွၤလၢတၢ်ဘါယွၤသရိာ်ဝံၤဒီး ဘၣ်လၢဟံၣ်ဖိဃီဖိအနွံဘၣ်နီၤ, ပှၤဘါယွၤတဟါဘၣ်တဟါဒီးပလဲၤဒီး ဘါယွၤလၢတၢ်ဘါယွၤသရိာ်ဝံၤဒီး ပကလဲၤဆူ တၢ်ဘၣ်မူဘၣ်မၤအဟံၣ်လီၤနီၤ. ဖဲန့ၣ်န့ၣ် ယကိးဖိဒါနီၤ နကလဲၤဒီးပှၤဧါ, နကလဲၤဘါယွၤ, အဝဲ တဂ့ၢ်လိာ်ဘၣ်တဲ, မ့ၢ်သရၣ်မုၣ်ယကလဲၤလီၤနီၤ. ဖဲန့ၣ်အဆၢကတီၢ်န့ၣ်န့ၣ် ယသးပူၤန့ၣ်န့ၣ် ယတဲ, မ့ၢ်နမ့ၢ်လဲၤန့ၣ်ဂ့ၤလီၤနီၤ. အဝဲတဲသးကက့ၤဟံး သးအီကံဘၣ်နီၤ, အီကံဆူထီ ဆူဒူၣ်ထီဒီးအဝဲက့ၤဝဲ. ဖဲန့ၣ်န့ၣ် ယအိၣ်လၢတၢ်ဘါယွၤသရိာ်အမဲာ်ညါ ဒီးကၠိအိၣ်လၢ တၢ်ဘါယွၤသရိာ်အမဲာ် အဆၣ်အိၣ်လၢတၢ်ဘါယွၤသရိာ်အမဲာ်ညါလီၤ. ယကဆၢထၢၣ်ဒီးယဘါထုကဖၣ်လၢသးပူၤညါ, ကစၢ်ယွၤနီၤ, ဘၣ်ကစၢ်ယွၤကမၤတၢ်လီၤလး အဒိၣ်နီၢ်အါန့ၣ်လီၤ. ဘၣ်ကစၢ်ယွၤအဖိမုၣ်တဂၤအံၤဒုးကလဲၤလီၤ. အဃိန့ၣ်ဒီး အဝဲကထူၣ်ဖျဲးထီၣ်ဘၣ်ဝဲဒၣ်လၢတၢ်ဂ့ၢ်တမံၤအဖီခိၣ်ဘၣ်နီၤ. ဖဲန့ၣ်ယဘါထုကဖၣ်ဝံၤဒီး ယဝၤသးဘိတဲ မၤသးဘိဒီး နလဲၤကိးကၠိဖိမုၣ်တဂၤအံၤမ့ၢ်အံၤဒီး ခဲကဲတၢ်ကီတၢ်ခဲကကဲထီၣ်လၢ ဟိစၢ်အပူၤဘၣ်နီၤ, လၢဟံၣ်ပူၤဃီပူၤဖဲန့ၣ်ဘၣ်နီၤ. ဒီးအဝဲတဲ နဘါထုကဖၣ်ဝံၤဧါ သံကွၢ်ယၤ, ယတဲမ့ၢ်ဘါထုကဖၣ်ဝံၤ, အဝဲတဲသးစ့ၢ်ကီးသးဘါထုကဖၣ်ဝံၤလံဒီး ဒီးပလဲၤ ပခီဒီးပလဲၤတုၤလၢဟံၣ်, ပလဲၤလၢကျဲစ့ၢ်ကီး ယသးပူၤန့ၣ် ဘါထုကဖၣ်ဆၢဂ့ၤဆၢဝါ, မ့မ့ၢ်ကၠိခိၣ်ဖဲလၢထံၣ်ဘၣ်ဝဲကၠိဖိမုၣ်တဂၤအံၤ သးကလဲၤလၢ တၢ်ဘၣ်မူဘၣ်မၤအဟံၣ်ဘၣ်, အသးန့ၣ် ဃ့ဘါထုကဖၣ်တထီၣ်ပျဲလၢၤဘၣ်. ဘါထုကဖၣ်ဝဲမနုၤလဲၣ်န့ၣ် ကစၢ်ခရံာ်သိၣ်လိပှၤလၢတၢ်ထုကဖၣ်လီၤ. ဖဲလၢအဝဲဘါထုကဖၣ်ဝဲ ဒ်န့ၣ်အဆၢကတီၢ်ဝံၤဒီး တဲလဲၤတုၤလၢပှၤဟံၣ်ဒီး တဲဝဲ 7 ဝီဘၣ်နီၤ. လဲၤတုၤလၢပှၤဟံၣ်ဘၣ် အသကိး အတံၤဖိသကိးဖိသ့ၣ်တဖၣ် ကၠိဖိမုၣ်ခွါသ့ၣ်တဖၣ်ထံၣ်ဘၣ်အီၤဒီး တဲကမဲကမၣ်ဘၣ်နီၤ, ကွၢ်ဆူၣ်အီၤလီၤဘၣ်နီၤ. မ့ၢ်စံးမၤတၢ်ကထီၣ်အီၤလဲၣ်, စံးမၤတၢ်ကမၤအသးလဲၣ်နီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပမ့ၢ်ဘၣ်တဲလၢအပူၤန့ၣ် ကစၢ်ယွၤမၤတၢ်လီၤလးဖးဒိၣ်လီၤ. ဒီးဖဲန့ၣ်န့ၣ် အဝဲလဲၤဝဲအိၣ်ဝဲဒီတနၤကျဲ လၢတၢ်ဘါဝံၤ ဟဲက့ၤတဘၣ်မနုၤမးဘၣ်. တုၤလၢပဟဲက့ၤတုၤလၢအဆၣ်ဒီး ယကိးဖှိၣ်ပှၤကၠိဖိသ့ၣ်တဖၣ် ဒီးသရၣ်မုၣ် ပမၤမံၤကၠိခိၣ်မ့ၢ်ဂ့ၤ ကၠိစတၢ်သ့ၣ်တဖၣ်မ့ၢ်ဂ့ၤဒီး ယတဲအီၤ ဝံသးစူၤဟဲနီၤ ပကဘါသကိးယွၤ ပကစံးဘျုးကစၢ်ယွၤ, ကၠိဖိအဂၤတနီၤတဲသရၣ်မုၣ်နၤ စံးဘျုးယွၤလၢတၢ်ဂ့ၢ်မနုၤအဖီခိၣ်လဲၣ်, အဝဲသ့ၣ်ဒုးတပာ်သူၣ်ပာ်သးဘၣ်ဘၣ်နီၤ. ဒီးပတဲလၢခီဖျိလၢကၠိဖိမုၣ်တဂၤအံၤ ပမ့ၢ်ဘၣ်တဲကစၢ်ယွၤအဘျုးအဖှိၣ်ထူၣ်ဖျဲးထီၣ်ဝဲ လၢအပူၤကွံာ်န့ၣ်ဒုး ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်အါဘျီလီၤ. ဘၣ်ဆၣ်သနာ်က့ ခီဖျိလၢတၢ်ထုကဖၣ်ဒီး ခီဖျိလၢအနီၢ်ကစၢ်ဒၣ်ဝဲ အဝဲဒၣ် ဟ့ၣ်လီၤအးလီၤအသးလၢကစၢ်ယွၤအဃိသတးန့ၣ်ဒီး ထူၣ်ဖျဲးထီၣ်ဘၣ်ဝဲဒၣ်လၢ တၢ်ခံးတၢ်နၤအစိကမီၤတခါအံၤ ပတဲဝဲဒၣ်သ့စ့ၢ်ကီးန့ၣ်လီၤ. အဃိန့ၣ်ဒီး လၢပတၢ်အိၣ်မူပူၤစ့ၢ်ကီးဒၣ်လဲာ်န့ၣ် ဒ်သိးမဟီကဲယကွၢ် ပဟဲမဟီကဲဒုးပတဟဲဘၣ်ဘၣ်နီၤ, ယကွၢ်ဝဲဒၣ်လၢ YouTube အကူညါန့ၣ် အပၢ်သရၣ်ဒိၣ် ဟ့ၣ်တၢ်သိၣ်လိလံာ်စီဆှံ ဒီးတဲဝဲဒၣ် ပတဲလၢပအိၣ်ဒီးစံယိၣ်သွ့ယိၣ် တၢ်ဆူးတၢ်ဆါသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်လၢပမ့ၢ်ဟဲဒီးပာ်စီဆှံထီၣ်ပသး တုၤမ့ၢ်လၢပမ့ၢ်ဟဲဒီးဟ့ၣ်လီၤပသးလၢကစၢ်ယွၤအစုပူၤန့ၣ်န့ၣ် တၢ်ဆူးတၢ်ဆါလၢကဘၣ်ပှၤသ့ၣ်တဖၣ်အံၤန့ၣ်န့ၣ် ကဟါမၢ်ကွံာ်ဝဲဒၣ်သပှၢ်ကတၢၢ်စ့ၢ်ကီးန့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ် ကဲထီၣ်ဝဲဒၣ်တၢ်အုၣ်သးသ့ၣ်တဖၣ် တနီၤန့ၣ်ဒုးကအိၣ်အါမးလီၤဘၣ်နီၤ. လၢတၢ်အုၣ်သးသ့ၣ်တဖၣ်အံၤအဖီခိၣ် ပထံၣ်ဘၣ်ဝဲဒီးကဲထီၣ်ဝဲဒၣ် နးဒီးမုၢ်လၢ်လၢကကဲထီၣ်ဝဲ တၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. တၢ်နီၤဖးခံဘီတဘီန့ၣ်မ့ၢ်ဝဲဒၣ် ယွၤမ့ၢ်ပကစၢ်လၢအစီဆှံအဃိ ပဘၣ်တိၢ်န့ၢ် ပဘၣ်တိၢ်န့ၢ် ယွၤအလုၢ်အလၢ် လၢမ့ၢ်ဝဲဒၣ်အတၢ်သိၣ်တၢ်သီ အတၢ်မၤလိာ်စ့ၢ်ကီးန့ၣ်လီၤ. ယွၤမ့ၢ်ကစၢ်လၢအစီဆှံအဃိ ပဘၣ်တိၢ်န့ၢ် ယွၤအလုၢ်အလၢ် အတၢ်သိၣ်တၢ်သီ အတၢ်မၤလိာ်သ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ် ကစၢ်ယွၤမ့ၢ်ကစၢ်တဂၤလၢအစီဆှံအဃိ လိၣ်ဘၣ်ဝဲဒၣ်လၢ ပဟ့ၣ်လီၤအးလီၤသး ပပာ်စီဆှံ ပကကဲထီၣ်ပှၤစီဆှံတကးဒံးဘၣ် လိၣ်ဘၣ်ဝဲဒၣ်လၢပကတိၢ်န့ၢ်ဝဲဒၣ် အတၢ်သိၣ်တၢ်သီအတၢ်မၤလိာ်သ့ၣ်တဖၣ်လၢ ပကမူထွဲမၤထွဲဝဲဒၣ်အဂီၢ်စ့ၢ်ကီးန့ၣ်လီၤ. လၢတၢ်မူထွဲမၤထွဲဝဲဒၣ်အံၤအဂီၢ်စ့ၢ်ကီးဒၣ်လဲာ်န့ၣ် လိၣ်နီၢ်နီၢ်ကီၢ်လၢပနီၢ်ကစၢ်ဒၣ်ပဝဲအဂီၢ်လီၤ. ပမ့ၢ်ကွၢ်လၢလံာ်ဒၤနံးယ့လးအပူၤန့ၣ် ထီဘိန့ၣ် တၢ်လၢစီၤဒၤနံးယ့လးဒီးအတံၤသကိးသၢဂၤအဂ့ၢ်န့ၣ် ပနၢ်ဟူဘူးတ့ၢ်အီၤတလီၢ်လီၢ်လီၤ. ဖဲန့ၣ်န့ၣ် တၢ်လၢ ဖဲပမၤလိအဆၢကတီၢ်န့ၣ် ပထံၣ်ဘၣ်ဝဲဒၣ်ဒ်လဲၣ်န့ၣ်န့ၣ် တၢ်လၢစီၤပၤမံမီၢ်တၢ်မံမီၢ် တတဲအီၤအတၢ်မံမီၢ်ဘၣ်. အဝဲဒၣ်ကဘၣ်ဖးထီၣ်ဝဲဒၣ်တၢ်မံမီၢ်အခီပညီဆၢကတီၢ်ဒၣ်လဲာ်န့ၣ် ဖဲန့ၣ်န့ၣ် စီၤဒၤနံးယ့လးတမၤကျီတၢ်ဘၣ်. တမၤဝဲဒၣ်ဖှံဖှံညိညိဖိ, တတဲဝဲဒၣ်ဒ်အံၤဒ်နုၤလၢ ကဖးထီၣ်ဝဲတၢ်မံမီၢ်အခီပညီဘၣ်. မ့မ့ၢ်တခီန့ၣ်ဒီး ပာ်ဖျါထီၣ်ဝဲဒၣ် မူခိၣ်ဘီမုၢ် တၢ်သုးမုၢ်ဂီၢ်မုၢ်အယွၤ ကစံးဆၢတၢ် ဒ်န့ၣ်အသိး ပာ်ဖျါထီၣ်န့ၢ်ဝဲဒၣ်လၢအဝဲဒၣ်အံၤအပူၤန့ၣ်န့ၣ် ဃ့ဝဲတၢ်ခွဲးတၢ်ယာ် လၢအတံၤသကိးသ့ၣ်တဖၣ်အဂီၢ် လၢကဒုၣ်တၢ်အီၤ ဒီးကအိၣ်ဒီးတၢ်ဘါထုကဖၣ် ဆှၢထီၣ်တၢ်ဂ့ၢ်ဆူကစၢ်ယွၤအအိၣ်, ဒီးလၢအဝဲဒၣ်ကလဲၤစံးဆၢဘၣ်က့ၤဝဲဒၣ်စီၤပၤအတၢ်မံမီၢ်အခီပညီမူးမူးစ့ၢ်ကီးန့ၣ်လီၤ. ပမ့ၢ်ဘၣ်တဲလၢအပူၤန့ၣ်န့ၣ် စီၤဒၤနံးယ့လးမၤနၢၤတၢ်ခီဖျိလၢ တၢ်ဒုၣ်တၢ်အီၣ် ခီဖျိလၢတၢ်ဟ့ၣ်လီၤအးလီၤအသးအဆိလၢကစၢ်ယွၤအစုပူၤအဃိသတးန့ၣ်ဒီး ကစၢ်ယွၤမၤတၢ်လီၤလး လၢအဝဲသ့ၣ်ဒီသကိးသၢဂၤ အတၢ်အိၣ်မူလုၢ်ဒိၣ်ပှ့ၤဒိၣ် လၢတခီထံတခီကီၢ်လၢ ကီၢ်ဘၤဘူလိၣ်အပူၤန့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလၢလံာ်စီဆှံအသီအပူၤန့ၣ်န့ၣ် ပကထံၣ်ဘၣ်ဝဲဒၣ်မတၤလဲၣ်န့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဒီးအဝဲသိၣ်လိဝဲဒၣ်ဒ်လဲၣ်န့ၣ် သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. အဝဲအံၤန့ၣ်န့ၣ် သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်, တၢ်မၤလိာ်သ့ၣ်တဖၣ်အံၤန့ၣ်န့ၣ် တမ့ၢ်ထဲလၢ ပကတဲဒ်လဲၣ် ယိယိဖိဘၣ်. ကစၢ်ခရံာ်ပာ်ဖျါထီၣ်န့ၢ်ဝဲဒၣ်လၢ တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. ကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. ကစၢ်ယွၤ, ပကစၢ်သးဘိယ့ၣ်ၡူးခရံာ်လိၣ်ဘၣ်ဝဲဒၣ်လၢ ပကမူဒီးမၤ ယွၤအတၢ်သးခုကစီၣ်တၢ်ဖံးတၢ်မၤ တနံၤဘၣ်တနံၤ ပကအိၣ်မူလီၣ်ဖျါထီၣ်ဝဲဒၣ်အံၤန့ၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢ လံာ်ယိၤဟၣ်အပူၤဘၣ်နီၤ, လံာ်ယိၤဟၣ်အပူၤန့ၣ်န့ၣ် တၢ်ကွဲးဒီးတၢ်ဂ့ၢ်ယဲဒၣ် အလီၤတံၢ်လီၤမ့ၢ်ယဲဒၣ်အိၣ်ဝဲဒၣ်အါမးအသိးန့ၣ်န့ၣ် လီၤလီၤဆီဆီန့ၣ်န့ၣ် လၢလံာ်ယိၤဟၣ်အပူၤန့ၣ် ယိၤဟၣ်အဆၢဒိၣ် 17 ဒီးတဆၢဒိၣ်ဝဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ်မနုၤလဲၣ်န့ၣ်န့ၣ် ပာ်ဖျါထီၣ်န့ၢ်ဝဲဒၣ်လၢ ပကစၢ်သးဘိယ့ၣ်ၡူးခရံာ် အတၢ်ဘါထုကဖၣ် အတၢ်ဃ့ ဒီးအတၢ်ဆၢဂ့ၤဆၢဝါ ဖိလံၤပျဲၢ်ဘီၣ်, ဒီးဒ်န့ၣ်အသိးလၢတၢ်ဆၢဂ့ၤဆၢဝါဖိလံၤပျဲၢ်ဘီၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်အပူၤစ့ၢ်ကီးဒၣ်လဲာ်န့ၣ် ပာ်ဖျါဝဲမနုၤလဲၣ်န့ၣ်န့ၣ် ပာ်ဖျါထီၣ်န့ၢ်ဝဲဒၣ်လၢ ပှၤလၢကဲထီၣ်ပှၤအုၣ်သး, ပမ့ၢ်တဲအီၤလိၤလိၤန့ၣ်န့ၣ် ပှၤလၢအကဲထီၣ်ပှၤအုၣ်သးသ့ၣ်တဖၣ်အတၢ်အိၣ်မူပူၤန့ၣ် ကထံၣ် ယွၤအလၤကပီၤကအိၣ်ဖျါထီၣ်ဝဲဒၣ်မ့ၢ်နီၤ. ဖဲယိၤဟၣ်ဆၢဒိၣ် 17 ဆၢဖိ 17 တုၤလၢ 19 န့ၣ် တဲဝဲဒၣ်ဒ်လဲၣ်န့ၣ်, မၤစီဆှံအီၤလၢနတၢ်မ့ၢ်တၢ်တီတက့ၢ်. နကလုၢ်ကထါန့ၣ် မ့ၢ်တၢ်မ့ၢ်တၢ်တီလီၤ. နကလုၢ်ကထါန့ၣ် မ့ၢ်တၢ်မ့ၢ်တၢ်တီလီၤ. ဒ်နမဲလီၤယၤဆူဟီၣ်ခိၣ်အသိးန့ၣ် ယမဲလီၤစ့ၢ်ကီးအီၤဆူဟီၣ်ခိၣ်လီၤ. ဒီးဒ်သိးအဝဲသ့ၣ်ကစီဆှံထီၣ်လၢတၢ်မ့ၢ်တၢ်တီအပူၤဒီး ယမၤစီဆှံထီၣ်ယသးလၢအဃိလီၤ. ယမၤစီဆှံထီၣ်ယသးလၢအဃိလီၤ. အဝဲန့ၣ်ပထံၣ်ဘၣ်ဝဲဒၣ်လၢ ပာ်ဖျါထီၣ်န့ၢ်ဝဲဒၣ်မနုၤလဲၣ်န့ၣ်န့ၣ် ကစၢ်ယွၤမ့ၢ်ကစၢ်တဂၤလၢအဲၣ်တၢ်စီတၢ်ဆှံ တၢ်တီတၢ်လိၤ တၢ်မ့ၢ်တၢ်တီနီၢ်နီၢ်, လၢလံာ်မးသဲအပူၤန့ၣ် တဲဝဲဒၣ်ဒ်လဲၣ်န့ၣ် ကစၢ်ခရံာ်အတၢ်ကတိၤတဲဝဲဒၣ် မ့မ့ၢ် မ့ၢ်, မ့တမ့ၢ်ဘၣ်ဒီးတမ့ၢ်ဘၣ်. အဝဲန့ၣ်ပထံၣ်ဖျါဘၣ်ဝဲလၢ တၢ်ကတိၤရှဲရှဲဖိလၢ ဒ်သိးသုတမၤအါထီၣ်မၤစှၤလီၤသ့ၣ်တဖၣ်ဒ်အံၤအဖီခိၣ်တဂ့ၤအဂီၢ်မ့ၢ်နီၤ. ဖဲစ့ၢ်ကီးန့ၣ် ပာ်ဖျါထီၣ်န့ၢ်ဝဲဒၣ်တၢ်မ့ၢ်တၢ်တီအပူၤဒီး ယမၤစီဆှံထီၣ်ယသးလၢအဃိ ကစၢ်ခရံာ်ဖဲလၢတခရူၣ်တၢ်ဟ့ၣ်လီၤကွံာ်အီၤဒ်အဆၢကတီၢ်န့ၣ် အဝဲအိၣ်ဒီးတၢ်လုၢ်ထီၣ်သး, တၢ်ဂၢ်လီၤသး, တၢ်ထုကဖၣ်, တၢ်ဆၢဂ့ၤဆၢဝါ, ပာ်ဖျါထီၣ်ဝဲဒၣ်တၢ်စီတၢ်ဆှံ, တၢ်မ့ၢ်တၢ်တီဝဲအံၤန့ၣ်န့ၣ် မ့ၢ်တၢ်လၢကဲထီၣ်ဝဲဒၣ် ဒိၣ်ထီၣ်ထီဒိ ကွၢ်လိလၢပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး လၢလံာ်ယၤကိာ် ပာ်ဖျါထီၣ်န့ၢ်ဝဲဒၣ်ဖဲ ယၤကိာ်အဆၢဒိၣ် 4 အဆၢဖိ 7 ဃီ ပမိၢ်တၢ်အိၣ်ဖှိၣ်ဖဲအံၤ အတၢ်တိာ်ထူဒု ပထံၣ်ဘၣ်ဝဲလီၤ. အဝဲအံၤန့ၣ် ပထံၣ်ဘၣ်ဝဲဒၣ်လၢ သုးဘူးသုသးဆူယွၤအအိၣ်, အဝဲအံၤန့ၣ်န့ၣ် ဒီးကသုးဘူးသုသးဆူ သုအိၣ်, အဝဲအံၤန့ၣ်န့ၣ် ပထံၣ်ဘၣ်ဝဲဒၣ် တၢ်တိာ်ထူအသိးန့ၣ်န့ၣ် ပထံၣ်ဘၣ်တၢ်လၢ စီၤယၤကိာ် ပှၤကွဲးလံာ်စီၤယၤကိာ်တဂၤအံၤန့ၣ် မ့ၢ်ဝဲဒၣ် ကစၢ်ခရံာ်အဒီပုၢ်ဝဲၢ် လၢအမ့ၢ်ဝဲဒၣ်နီၢ်မၤရံ နီၢ်မၤသၤ အဖိ, တၢ်လၢစီၤယၤကိာ်န့ၣ်န့ၣ် ပာ်တၢ်ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်န့ၣ် အဝဲဖဲလၢကစၢ်ခရံာ်အိၣ်မူအဆၢကတီၢ်န့ၣ် တနာ်ဝဲဘၣ်. ကစၢ်ခရံာ်န့ၣ် မ့ၢ်ယွၤအဖိခွါနီၢ်နီၢ်န့ၣ် အဝဲတနာ်ဝဲဘၣ်. ထံၣ်ဝဲဒၣ်ဒ်အမ့ၢ်ဝဲဒၣ်အဒီပုၢ်ဝဲၢ်အသိးန့ၣ် အဃိသတးန့ၣ်ဒီး ဖဲလၢကစၢ်ခရံာ် အိၣ်မူယူၤစဲးဆၢကတီၢ်န့ၣ် အဝဲအတၢ်မ့ၢ်တၢ်သ့ၣ်တဖၣ်တဖျါဘၣ်မ့ၢ်နီၤ. ဖဲလၢကစၢ်ခရံာ်သံဝံၤအလီၢ်ခံဂဲၤဆၢထၢၣ်သမူထီၣ်က့ၤန့ၣ်န့ၣ် တၢ်တဲဝဲဒၣ်လၢ လံာ်စီဆှံဒုတတဲဝဲဘၣ်မ့ၢ်နီၤ. လံာ်တၢ်ချၢန့ၣ် အဝဲတဲဝဲဒ်လဲၣ်န့ၣ်န့ၣ် တၢ်လၢစီၤယၤကိာ်တဂၤအံၤန့ၣ် အဝဲ ဘါထုကဖၣ် တီၤလီၤဘါထုကဖၣ်တုၤဒၣ်လဲာ်အခီၣ် အခီၣ်လ့ၢ်ခိၣ်ဘၣ်နီၤ, ဒူက ပကတဲဒ်လဲၣ်န့ၣ် အဖံးတီၢ်ဒ်သိးကိၢ်လၤအူအဖံးလီၤ, ကိၢ်လၤအူအဖံး, အဃိန့ၣ်န့ၣ် ဖဲန့ၣ် အဝဲတဲဝဲဒီး ဟ့ၣ်ဂံၢ်ဟ့ၣ်ဘါဒီးဟ့ၣ်သဆၣ်ထီၣ်ဝဲဒၣ် ပှၤ 12 ဒူၣ်လၢအလီၤပြံလီၤပြါသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်န့ၣ်န့ၣ် မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. မ်ဒ်န့ၣ်ဒီး ပာ်သုသး, အဝဲန့ၣ်ပထံၣ်ဘၣ်တၢ်ကတိၤလၢဝဲဒၣ် သုသး, ပာ်သုသးလၢယွၤအဖီလာ်တက့ၢ်, ထီဒါမုၣ်ကီၤလံၢ်တက့ၢ်. အဝဲတဲဒၣ် ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် ထီဒါမုၣ်ကီၤလံၢ်တက့ၢ်, ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. ကဃ့ၢ်ထီၣ်ကွံာ်လၢသုအိၣ်လီၤ. သုဘူၣ်သုသးဆူယွၤအအိၣ်တက့ၢ်, ဒီးကသုဘူၣ်သုသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်, ဒီးပှၤအသးခံဖျၢၣ်သ့ၣ်ဧၢ, မၤစီဆှံသုသးတက့ၢ်. မၤစီဆှံသုသးတက့ၢ်. အဝဲန့ၣ်ပထံၣ်ဘၣ်ဝဲဒၣ်လၢ ကစၢ်ယွၤအတၢ်တိာ် အတၢ်မၤလိာ် အတၢ်သိၣ်တၢ်သီလၢ ပာ်ဖျါထီၣ်န့ၢ်ဝဲဒၣ် စီၤယၤကိာ်တဂၤအံၤအတၢ်ကွဲးန့ၣ်န့ၣ် ပမ့ၢ်ကွၢ်န့ၣ်န့ၣ် ပာ်ဖျါထီၣ်န့ၢ်ဝဲ အံၤန့ၣ်န့ၣ် လၢလံာ်စီဆှံအလီၢ်လံၤအပူၤစ့ၢ်ကီး စီၤမိၤၡ့အတၢ်ကွဲးသ့ၣ်တဖၣ်အပူၤန့ၣ်န့ၣ် ပထံၣ်ဘၣ်စ့ၢ်ကီးလၢဘၣ်တၢ်ပာ်ဖျါထီၣ်န့ၢ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဝံသ့ၣ်တဖၣ်တၢ်ကွဲးစ့ၢ်ကီးန့ၣ်လၢ ပာ်ဖျါထီၣ်န့ၢ်ဝဲဒၣ် အဝဲန့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ကစၢ်ယွၤလိၣ်ဘၣ်ဝဲဒၣ်လၢ ပတိၢ်န့ၢ် ပတဲလၢ တိၢ်န့ၢ်လီၤ. တၢ်လၢတၢ်တိၢ်န့ၢ်န့ၣ် ပတိၢ်န့ၢ်အီၤ တမ့ၢ်တၢ်လၢအညီအဘှါဘၣ်. တဘျီဘျီပတိၢ်န့ၢ်အီၤန့ၣ် ပသးမံအနံၣ်အလါမံဟဲပှၤထီၣ်ဒီး ပတၢ်တိၢ်န့ၢ် ဖံးဃာ်ယဲန့ၣ် စှၤလီၤစှၤလီၤအိၣ်ဝဲဒၣ်မ့ၢ်နီၤ. တနီၤဒုးကအါထီၣ်အါထီၣ်ကအိၣ်ဝဲလီၤ. ဘၣ်ဆၣ်သနာ်က့န့ၣ်ဒီး လၢတၢ်တိၢ်န့ၢ်သ့ၣ်တဖၣ်အံၤအဖီခိၣ်အံၤအပူၤစ့ၢ်ကီး စီၤယၤကိာ် ဒုးသ့ၣ်နီၣ်ထီၣ်က့ၤပှၤလၢ ပကဘၣ်ပာ်ပသးလၢယွၤအဖီလာ်, ဒီးပကဘၣ်ထီဒါဝဲဒၣ် မုၣ်ကီၤလံၢ်အတၢ်ဖံးတၢ်မၤလၢတဘၣ်ကစၢ်ယွၤအသးလၢလၢပှဲၤပှဲၤ, ဒီးဒ်န့ၣ်အသိး ပကဘၣ်သုးဘူးဃီၤပသးဆူကစၢ်ယွၤအအိၣ်, ဒီးကစၢ်ယွၤန့ၣ်န့ၣ် ကသုးဘူးဃီၤအသးဆူပအိၣ်, အဝဲန့ၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးတနံၤညါအံၤ လၢပမၤသကိးတၢ်ဒူၣ်တၢ်အီၣ်တၢ်ညိကွံာ်သး, ပဟံးန့ၢ်သးအတၢ်ဂံၢ်တၢ်ဘါလၢ ပပၢ်ကစၢ်ယွၤအအိၣ်အံၤအသိးန့ၣ်န့ၣ် ပအိၣ်ဒီးပတၢ်မုၢ်လၢ် ပတၢ်တိာ်ပတၢ်ပညိၣ်သ့ၣ်တဖၣ်ကအိၣ်ဝဲဂၤမံၤဂၤမျိုးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး လၢတၢ်တိာ်တၢ်မုၢ်လၢ် ဂၤမံၤဂၤမျိုးသ့ၣ်တဖၣ်အံၤအဖီခိၣ်အပူၤစ့ၢ်ကီးဒၣ်လဲာ်န့ၣ် ပတၢ်မ့ၢ်တၢ်မနုၤလဲၣ်, မ့ၢ်ပတိၢ်န့ၢ်လံကစၢ်ယွၤအတၢ်မၤလိာ်ဒီး ပမူထွဲမၤထွဲ ဆံးအါလံလဲၣ်ဘၣ်နီၤ, အလိၣ်ဝဲဒၣ်လၢပကဘၣ်ခံကွၢ်စီကွၢ်လီၤက့ၤ ပတၢ်မ့ၢ်တၢ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်လၢခံကတၢၢ်န့ၣ်ဒုး အဲၣ်ဒိးတဲဒ်အံၤလီၤ. ဒ်တဟါအံၤတၢ်ကစီၣ် လၢပမၤလိဝဲဒၣ် ဘၣ်ထွဲဒီး လံာ်စီဆှံဖိအပူၤလီၤ. လံာ်စီဆှံလၢအမ့ၢ်ဝဲဒၣ် 3 မိၤၡ့ အဆၢဒိၣ် 20 ဆၢဖိ 7 တုၤလၢ 8 အဝဲအံၤန့ၣ်န့ၣ် ယွၤမ့ၢ်ကစၢ်လၢအစီဆှံဘၣ်နီၤ, ယွၤမ့ၢ်ပကစၢ်လၢအစီဆှံအသိးန့ၣ်န့ၣ် ဒ်တၢ်နီၤဖးတဲဘၣ်ပှၤလၢ ပကဘၣ်မၤစီဆှံလီၤက့ၤပသး, ပကဘၣ်ကဲထီၣ်ဝဲဒၣ် ယွၤအပှၤစီဆှံ, အါစုအါဘျီပထံၣ်ဘၣ်ဝဲဒၣ်လၢ စီၤပီလူးအတၢ်ကွဲးအတၢ်ဆၢဂ့ၤဆၢဝါသ့ၣ်တဖၣ် တဲဝဲဒၣ်လၢ ပှၤစီဆှံ ယွၤအပှၤဂီၢ်မုၢ်ပှၤစီဆှံ ဆၢဂ့ၤဆၢဝါလၢကစၢ်ခရံာ်အမံၤ, ဒီးဟ့ၣ်ဂံၢ်ဟ့ၣ်ဘါဝဲ တဲပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်မၤအသးသ့ၣ်တဖၣ် ဒ်အံၤဒ်နုၤအဖီခိၣ် တၢ်အလွဲၢ်ကအိၣ်ဝဲကလုာ်မျိုးလီၤ. မုၢ်မဆါတနံၤအံၤ တၢ်ဆၢကတီၢ်တၢ်အိၣ်သး တၢ်ကွၢ်ဆၢၣ်မဲာ်ကီခဲသ့ၣ်တဖၣ် အိၣ်ဝဲဒၣ်အါမးလီၤ. လၢတၢ်ကွၢ်ဆၢၣ်မဲာ်ကီခဲသ့ၣ်တဖၣ်အံၤအဖီခိၣ်န့ၣ်န့ၣ် မ့ၢ်ပညိကွံာ်လၢပသးလၢကစၢ်ယွၤအဂီၢ် ဆံးအါလံလၢ မ့ၢ်ကစၢ်ယွၤမၤတၢ်လီၤလးလၢပဂီၢ်ဆံးအါလံလၢ ဒ်န့ၣ်အသိးပထူၣ်ဖျဲးထီၣ်လၢ ပတၢ်သးလၢအခံးလံဧါန့ၣ်န့ၣ် အလိၣ်ဝဲဒၣ်လၢပကဘၣ်ခံကွၢ်စီကွၢ်က့ၤ ပတၢ်မ့ၢ်တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဝံယိၤအ့လးစ့ၢ်ကီးတဲဝဲဒၣ်ဒ်လဲၣ်န့ၣ် မ့မ့ၢ်ခဲကနံၣ်အံၤဒၣ်လၢ ယွၤစံးဝဲဒၣ် ဃၣ်သုသးဆူယအိၣ် လၢသုသးဒီဖျၢၣ်ညါ, ဒီးဒူၣ်တၢ်အီၣ်, ဒီးဟီၣ်, ဒီးသူၣ်အုးသးအုးန့ၣ်တက့ၢ်. ဒီးမၤဖီသုဆ့တဂ့ၤ, မၤဖီသုသး, ဒီးဃၣ်လိာ်သုသးဆူယွၤအအိၣ်, ယွၤသုကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကသူၣ်ကညီၤသးကညီၤတၢ်, ဒီးသးအိၣ်တၢ်, ဒီးသးထီၣ်ကီ, ဒီးအဘျုးအဖှိၣ်ဒိၣ်မးလီၤ. ဒီးပီၢ်ယၢ်လီၤက့ၤအသးလၢတၢ်အၢအဃိလီၤ. အဝဲအံၤန့ၣ်ပထံၣ်ဘၣ်ဝဲဒၣ်လၢ ဝံယိၤအ့လး အဝဲဒၣ် ပာ်ဖျါထီၣ်န့ၢ်ဝဲဒၣ် မုၢ်မဆါတနံၤအံၤ ပဝဲဒၣ်မုၣ်ခရံာ်တၢ်အိၣ်ဖှိၣ် လၢပမၤဝဲဒၣ် တၢ်ဒူၣ်တၢ်အီၣ်တၢ်ညိကွံာ်သး, ဒီးပမၤဝံၤဒီး သုတမ့ၢ်တၢ်လၢဝံတဂ့ၤ, မ့မ့ၢ်တခီန့ၣ်ဒီး ကကဲထီၣ်ဝဲဒၣ်တၢ်အုၣ်သး, ပကကဲထီၣ်ယွၤအပှၤအုၣ်သး လၢပလီၢ်ပကျဲပသန့ၣ်ဒၣ်ပဝဲစ့ၢ်ကီးန့ၣ်တက့ၢ်. တၢ်လၢခံကတၢၢ်အဲၣ်ဒိးပာ်ဝဲဒၣ်တၢ်အုၣ်သးတခါလၢ ယနီၢ်ကစၢ်ဒၣ်ယဲ ဖဲလၢတခီ ဖဲလၢယလဲၤမၤလိ ကစၢ်ကလုၢ်ကထါတၢ်မၤလိ တၢ်မၤလိလံာ်စီဆှံအဆၢကတီၢ်န့ၣ်န့ၣ် ယဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢအဘၣ်ယၤအိၣ် ဒီးဖဲန့ၣ်န့ၣ် တၢ်ဆူးတၢ်ဆါမ့ၢ်ဘၣ်ယၤန့ၣ်န့ၣ် အါတက့ၢ်ယဃ့ၢ်ဆူပှၤကညီအိၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ်န့ၣ် တဆီဘၣ်တဆီန့ၣ်န့ၣ် ဒီးတၢ်ကတိၤဘၣ်ယၤဒ်လဲၣ်န့ၣ် နဟဲမၤလိကစၢ်ယွၤကလုၢ်ကထါ နတဃ့ၢ်ဆူကစၢ်ယွၤအိၣ်ဖဲန့ၣ် နဃ့ၢ်ဆူပှၤကညီအိၣ်. အဃိန့ၣ် ယပီၢ်ယၢ်လီၤက့ၤဘၣ်အသး ဒီးဖဲလၢယမ့ၢ်က့ၤဒိ ယဟးဘျါယသးလၢ သရၣ်အိၣ်စ့ၢ်ကီး အဝဲန့ၣ်န့ၣ် တဲဝဲဒၣ်ဒ်လဲၣ် ကသံၣ်သရၣ်အိၣ်တဲ သးဖိမုၣ်တဂၤအံၤ မ့ၢ်ဘၣ်ကီဘၣ်ခဲ မ့ၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါမး ဟဲလၢသးအိၣ်လီၤ. တဘျီဃီန့ၣ် ယပီၢ်ယၢ်လီၤက့ၤသးဖးဒိၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်န့ၣ် ယဃ့ဘါထုကဖၣ် မ့ၢ်ဘၣ်တဲန့ၣ်န့ၣ် စးထီၣ်လၢတၢ်ကတိၤတဘီန့ၣ်ဘၣ်ယၤအပူၤန့ၣ်န့ၣ် ခီဖျိလၢတၢ်ဒုးတၢ်အီၣ်တၢ်ထုကဖၣ်သ့ၣ်တဖၣ်အဖီခိၣ်မ့ၢ်ဂ့ၤ, တဘျီဘၣ်တဘျီတၢ်ထုကဖၣ်မ့ၢ်ဂ့ၤန့ၣ်န့ၣ် ယလဲၤခီဖျိမၤနၢၤဝဲဒၣ် မ့ၢ်ဘၣ်တဲတမုၢ်မဆါတနံၤအံၤ 2019 ဘၣ်နီၤ, 2019 အန့ၣ်ပြီးတော့ ခဲအံၤထံၣ်န့ၣ်ဒုး ယတဆဲးဘၣ်ကသံၣ်ဖီၣ်နီတဘျီဘျီလၢၤဘၣ်. လဲၤခီဖျိဘၣ်ဝဲပှဲၤဒီးယွၤအတၢ်ဘျုးတၢ်ဖှိၣ် တၢ်လၢပမ့ၢ်ဘၣ်ကွၢ်ဆၢၣ်မဲာ်တခါဘၣ်တခါအဖီခိၣ် ပမ့ၢ်တဲဆိတၢ်လၢကစၢ်ယွၤန့ၣ် ကစၢ်ယွၤမၤတၢ်လီၤလး ကစၢ်ယွၤဆိၣ်ဂ့ၤပှၤလီၤ. ဒ်သိးမ်ကဲ ပပၢ်သရၣ်ဒိၣ်တဂၤ လၢအဝဲဒၣ်သိၣ်လိ ဒီးဟ့ၣ်ခီဟ့ၣ်နီၤ ဘၣ်ထွဲဒီး တၢ်စိတၢ်ကမီၤ အဝဲန့ၣ်န့ၣ် ကစၢ်ယွၤဟ့ၣ်လီၤလံနၤလၢတၢ်စိတၢ်ကမီၤအဂ့ၢ်ဘၣ်နီၤ. ပၢ်သရၣ်ဒိၣ်ဝဲန့ၣ်အမံၤဒုး ယတီတဘၣ်ဘၣ် ဘၣ်ဆၣ်သနာ်က့ အဝဲတဲဝဲဒၣ်လၢ ဖဲလၢအပၢ်သရၣ်ဒိၣ်စဲးအီၤ phone လၢ ကဟဲဒီးဟ့ၣ်ခီဟ့ၣ်နီၤသိၣ်လိတၢ်ဆၢကတီၢ်န့ၣ် အကိာ်ယူၢ်ဆါဘၣ်နီၤ တထီၣ်လီၤလၢၤဘၣ်. ဖဲန့ၣ်ဆၢကတီၢ်န့ၣ်န့ၣ် အဝဲဒၣ် အသရၣ်မုၣ်မ့ၢ်တဲအီၤလၢကဆဲးကျိးဝဲဆိဝဲဒ်ဒ်န့ၣ်ဘၣ်ဆၣ်သနာ်က့န့ၣ် အဝဲနာ်ဝဲဒၣ်လၢ တုၤမ့ၢ်နၣ်ရံၣ်တၢ်ဆၢကတီၢ်ဘၣ်န့ၣ် ကစၢ်ယွၤကမၤတၢ်လီၤလးလီၤ. ကဘူၣ်က့ၤဘျါက့ၤလီၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢအဝဲအုၣ်သးဒီးကဲထီၣ်သးတၢ်ဂံၢ်တၢ်ဘါလၢယဂီၢ်စ့ၢ်ကီးလီၤဘၣ်နီၤ. အဃိန့ၣ်န့ၣ်ဒ်န့ၣ်အသိး ဒီးအဂၤတမံၤန့ၣ် ယပၢ်ဘၣ်နီၤ တၢ်အုၣ်သးဖးဒိၣ်တခါလၢယအဲၣ်ဒိးအုၣ်သးလၢယပၢ်လီၤ. ယပၢ်န့ၣ်န့ၣ် ဖဲ2006 နံၣ်ဘၣ်နီၤ ယပၢ်ကစၢ်ယွၤမံကိးက့ၤအီၤန့ၣ် ဘၣ်သ့ၣ်သ့ၣ်တၢ်လီၢ်ဝဲအံၤလၢ ယဟဲတတုၤထီၣ်ဘၣ်ဘၣ်. ယဟဲကမ့ၢ်တတုၤဘၣ်. ခီဖျိလၢ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တၢ်ဆီၣ်ထွဲမၤစၢၤ ဒ်န့ၣ်အသိးတၢ်ကဟုကယာ် အဃိသတးန့ၣ်ဒီး မိၢ်တၢ်အိၣ်ဖှိၣ်သ့ၣ်တဖၣ်ဘၣ်နီၤ တၢ်ဘါထုကဖၣ်တၢ်ဆီၣ်ထွဲအဃိသတးန့ၣ်ဒီး တနံၤအံၤစ့ၢ်ကီး ပထံၣ်လိာ်ဘၣ်သကိးပသးဒံး ပဆၢဂ့ၤဆၢဝါလိာ်ဘၣ်သကိးပသးဒံး ပစံးကတိၤဘၣ်ဒံးကစၢ်ယွၤကလုၢ်ကထါတၢ်မ့ၢ်တၢ်တီ အိၣ်တဘျီဖဲယအိၣ်လၢကၠိန့ၣ်န့ၣ် ယပၢ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးအခိၣ်န့ၣ် အသၣ်ဖိတခါဘၣ်နီၤ ပှၤတနီၤနီၤ အသၣ်ဖိန့ၣ်ဒိၣ်လီၤဒိၣ်လီၤဒီး ပှၤတနီၤနီၤအဲၣ်ဒိးတဲလၢ cancer မနုၤမနုၤဘၣ်နီၤ. ဖဲန့ၣ်န့ၣ် ပမၤတသ့ဘၣ် ယအိၣ်ဒၣ်လၢကၠိ ဒီး ယဘါထုကဖၣ် ဒုၣ်တၢ်အီၣ်ဘါထုကဖၣ် ယနာ် ဒီးမုၢ်လၢ်လၢကစၢ်ယွၤကမၤတၢ်လီၤလးလီၤ. ယပၢ်ကကွဲးကါအဂီၢ်န့ၣ် ပှၤတဲ တၢ်လဲၤဘူးလဲၤစ့ကလဲၤတပူညါဘၣ်နီၤ ဘၣ်လၢအခိၣ်စရီ ဒီးဖဲန့ၣ်န့ၣ် ယဃ့ဘါထုကဖၣ်လၢကစၢ်ယွၤကမၤတၢ်လီၤလး ပမ့ၢ်ဘၣ်တဲလၢအဖုၣ်န့ၣ်ဘၣ်နီၤ ကစၢ်ယွၤမၤတၢ်လီၤလးလၢအဂီၢ် တုၤဒၣ်လဲာ် ကသံၣ်ဖီၣ်အပှ့ၤတၢ်သ့ၣ်တဖၣ်န့ၣ်န့ၣ် တလိၣ်ဟ့ၣ်ဘၣ်. ဖိဒိၣ်စၢ်လံၤလၢ လဲၤကူကၠိကီမ့ၢ်နီၤ လၢစၢ်ဘူၣ်ထီတခီပၤန့ၣ်န့ၣ် တၢ်မၤစၢၤအီၤခဲလၢာ်ခဲဆ့ တၢ်ခဲလၢာ်ခဲဆ့ဘၣ်ဘျီးဘၣ်ဒါ ဘၣ်လီၤဘၣ်စးဝဲဒၣ် တၢ်လၢယအဲၣ်ဒိးတဲန့ၣ်န့ၣ် ခါညါအံၤ ပမ့ၢ်ဟ့ၣ်လီၤပာ်စီဆှံပသးလၢကစၢ်ယွၤအဂီၢ် လၢလၢပှဲၤပှဲၤန့ၣ်န့ၣ် ပမ့ၢ်အိၣ်မူဒ်အတၢ်သိၣ်တၢ်သီအတၢ်မၤလိာ်ပူၤန့ၣ်န့ၣ် ယွၤအတၢ်ဆိၣ်ဂ့ၤ လၢပတဲအီၤလဲၣ်တန့ၢ်ကတၢၢ်သ့ၣ်တဖၣ် ကအိၣ်ဝဲဒၣ်အါမး လၢပကကဲထီၣ်ပှၤအုၣ်သးသ့ၣ်တဖၣ်စ့ၢ်ကီးန့ၣ်လီၤ. တဟါညါအံၤ ကစၢ်ယွၤကဆိၣ်ဂ့ၤတ့ၢ်လံ အကလုၢ်ကထါဒီးတၢ်အုၣ်သးသ့ၣ်တဖၣ်လံအသိးန့ၣ်န့ၣ် ကစၢ်ယွၤကဆိၣ်ဂ့ၤစးထီၣ်လၢ ပပၢ်တၢ်အိၣ်ဖှိၣ်သရၣ်ဒိၣ် ဃုာ်ဒီးပဝဲၢ်သရၣ်သရၣ်မုၣ်သ့ၣ်တဖၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ် ကိးဒံနီၢ်ဂၤဒဲး လၢဒူသဝီမိၢ်တၢ်အိၣ်ဖှိၣ်အပူၤ လၢအိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ ပၢ်ကစၢ်ယွၤအမဲာ်ကလဲၤဃုာ်တၢ်ဒီးသု ကမၤလၢပှဲၤသုတၢ်လိၣ်တၢ်တူၢ်ဘၣ် ဒ်အံၤမနုၤအ့လးအခီပညီ ယွၤအိၣ်ဒီးပှၤအသိးန့ၣ် ယွၤကအိၣ်ဒီးမိၢ်ခရံာ်တၢ်အိၣ်ဖှိၣ် ဃုာ်ဒီးယွၤအပှၤမိၢ်ပှၢ်စီဆှံ ကစၢ်ယွၤ ပၢ်ကစၢ်ယွၤဆူတၢ်ဘၣ်တ့ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မ်တၢ်ဘျုး တၢ်ဘျုးဒိၣ်မးန့ၣ်ဒီး လၢတၢ်ဆီၣ်ထွဲက့ၤတၢ်ကစီၣ်အဂီၢ်န့ၣ် ပကနၢ်ဟူဘၣ်ဝဲဒၣ်တၢ်သးဝံၣ်အမုာ်လၢပုၢ်ဒ့မုၣ်အံၣ်အု ဒီးပုၢ်ဒ့မုၣ်နနဲၣ်ဖိန့ၣ်လီၤ. ဒိတၢ်ဒီးနၤ, ခီဖျိလၢယွၤအကလုၢ်, တၢ်ဂံၢ်တၢ်ဘါ ဟဲလၢယွၤ, နကန့ၢ်ဘၣ် ကိးမုၢ်နံၤရ့လိာ်ဒီးယွၤ, ပျဲသးဘူၣ်စီဆှံဆှၢနၤ, ခီဖျိလၢတၢ်ထုကဖၣ် ကတိၤတၢ်ဒီးယွၤ, ပျဲယွၤကတိၤတၢ်ဒီးနၤ, ခီဖျိလၢယွၤအကလုၢ်, တၢ်ဂံၢ်တၢ်ဘါ ဟဲလၢယွၤ, ကဒိးန့ၢ်ဘၣ် မုၢ်တနံၤ အတၢ်လဲၤကျဲကဒိၣ်မး, လဲၤန့ၢ်ဒၣ်တသ့, သ့ၣ်ညါန့ၢ်တၢ် ပၢ်စီဆှံသး, ပျဲယွၤလဲၤတၢ်ဒီးနၤ, သူၣ်မံသးမုာ်အါ, ကမ့ၢ်နတၢ် သ့ၣ်ညါယွၤလၢကျဲခဲလၢာ်, ကမၤလိက့ၤဝဲနကျဲ, တၢ်ဆိၣ်ဂ့ၤအါလၢနဂီၢ်, ယွၤကဟ့ၣ်နၤ. ကိးမုၢ်နံၤရ့လိာ်ဒီးယွၤ, ပျဲသးမုၢ်စီဆှံဆှၢနၤ, ခီဖျိလၢတၢ်ထုကဖၣ် ကတိၤတၢ်ဒီးယွၤ, ပျဲယွၤကတိၤတၢ်ဒီးနၤ, ခီဖျိလၢယွၤအကလုၢ်, တၢ်ဂံၢ်တၢ်ဘါ ဟဲလၢယွၤ, ကဒိးန့ၢ်ဘၣ် မုၢ်တနံၤ အတၢ်လဲၤကျဲကဒိၣ်မး, လဲၤန့ၢ်ဒၣ်တသ့, သ့ၣ်ညါန့ၢ်တၢ် ပၢ်စီဆှံသး, ပျဲယွၤလဲၤတၢ်ဒီးနၤ, သူၣ်မံသးမုာ်အါ, ကမ့ၢ်နတၢ် သ့ၣ်ညါယွၤလၢကျဲခဲလၢာ်, ကမၤလိက့ၤဝဲနကျဲ, တၢ်ဆိၣ်ဂ့ၤအါလၢနဂီၢ်, ယွၤကဟ့ၣ်နၤ. သ့ၣ်ညါယွၤလၢကျဲခဲလၢာ်, ကမၤလိက့ၤဝဲနကျဲ, တၢ်ဆိၣ်ဂ့ၤအါလၢနဂီၢ်, ယွၤကဟ့ၣ်နၤ. တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါလီၤ. တနံၤညါအံၤ လၢကစၢ်ယွၤအဂီၢ်ပူၤန့ၣ် တၢ်တြီမၤတံာ်တာ်ပကျဲတအိၣ်နီတမံၤဘၣ်. တၢ်မၤလိတကတီၢ်ဘၣ်တကတီၢ်အဖီခိၣ်မ့ၢ်ဂ့ၤ, တၢ်ဘူၣ်တၢ်ဘါတကတီၢ်ဘၣ်တကတီၢ်အဖီခိၣ်မ့ၢ်ဂ့ၤ, ကစၢ်ယွၤအိၣ်ဒီးပှၤ, ကစၢ်ယွၤဆိၣ်ဂ့ၤပှၤအဃိသတးန့ၣ်ဒီး တၢ်ခဲလၢာ်ခဲဆ့ ပဒံးထံကလ့ၢ်က့ၤဒံးမဲာ်အဃိန့ၣ်ဒီး ပစံးဘျုးယွၤလၢပသးဒီဖျၢၣ်လီၤ. ဒ်န့ၣ်အသိးလီၤ, တဟါမုၢ်ညါအံၤ မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်သရၣ်သမါလၢမၤသကိးတၢ်ဒီးယၤကိးဂၤဒဲး, စးထီၣ်လၢတၢ်ထုကဖၣ်အိးထီၣ် ဒ်မ့ၢ်ပုၢ်ဒ့ခွါသရၣ်မ့ၢ်ဂ့ၤ, ဒ်န့ၣ်အသိး တၢ်ကစီၣ်လၢအမုာ် ခီဖျိလၢပုၢ်ဒ့မုၣ်သရၣ်မုၣ်မ့ၢ်ဂ့ၤ, တၢ်သးဝံၣ်အမုာ် တၢ်ဆီၣ်ထွဲတၢ်ကစီၣ်လၢအမ့ၢ် တၢ်သးဝံၣ်စံးထီၣ်ပတြၢၤယွၤလၢအမုာ်မ့ၢ်ဂ့ၤ, ဒ်န့ၣ်အသိး တၢ်ထုကဖၣ်လၢအပှဲၤ, တၢ်ထုကဖၣ်အလၢအပှဲၤခဲကၢၢ်လၢအမိၢ်မ့ၢ်ဂ့ၤ, ဒ်န့ၣ်အသိး စံးဘျုးဘၣ်စ့ၢ်ကီးဒ် ယွၤအပှၤဂီၢ်မုၢ်သ့ၣ်တဖၣ်လီၤ. စးထီၣ်လၢပဝဲၢ်သရၣ်ဒိၣ် ဒီးခိၣ်နၢ်မိၢ်ပၢ်သရၣ်သမါ ပှၤမၤသကိးတၢ်ကိးဒံနီၢ်ဂၤဒဲး သုဟ့ၣ်တၢ်ဆၢကတီၢ်လၢကစၢ်ယွၤပှဲၤပှဲၤလီၤ. လၢလီၢ်ယံၤသ့ၣ်တဖၣ်စ့ၢ်ကီး စံးဘျုးဘၣ်သု, သုမၤအဂ့ၤကတၢၢ် လၢကစၢ်ယွၤအဂီၢ်အသိးန့ၣ် ကစၢ်ယွၤကမၤအဂ့ၤကတၢၢ်လၢသုဂီၢ် ဒီးဒ်န့ၣ်အသိးလီၤ ပပုၢ်ဒ့ခွါ တံထူစ့ၢ်ကီး လၢတၢ်မၤသကိး လၢတၢ်ဖးထီၣ်ယွၤအကလုၢ်ကအိးထီၣ်ထါ စံးဘျုးဘၣ်သုဒိၣ်မး, ဒီးဒ်န့ၣ်အသိး ဒီပုၢ်ဒီဝဲၢ် ဒီးလၢဖီၣ်တၢ်မၤဒိၣ်ကလုၢ်မ့ၢ်ဂ့ၤ, ဒိတၢ်ဂီၤမူရၤလီၤ တၢ်ကစီၣ်တၢ်ဂီၤသ့ၣ်တဖၣ်ခဲလၢာ်ခဲဆ့ စံးဘျုးဘၣ်သုဒိၣ်မး, ဒ်န့ၣ်အသိးစံးဘျုးဘၣ်စ့ၢ်ကီးဒ် ပဒီပုၢ်ဒီဝဲၢ်လၢဖီၣ်အီၣ်တ့ၢ်အီၣ်တၢ်လၢခံသ့ၣ်တဖၣ်လီၤ. စံးဘျုးသုဒိၣ်မး ဂံၢ်ဘါလၢအလီၤစှၤသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤကမၤပှဲၤန့ၢ်သုန့ၣ် အဝဲအံၤမ့ၢ်ပတၢ်စံးဘျုးဘၣ်သုဒီးပတၢ်ဆၢဂ့ၤဆၢဝါဘၣ်သုစ့ၢ်ကီးန့ၣ်လီၤ. ဒီးတဟါမုၢ်ညါအံၤ အိၣ်ဒီးတၢ်ပာ်စီဆှံထီၣ်က့ၤ ပတၢ်အိၣ်ဖှိၣ်နဲၣ်ရွဲၣ်သဃဲၤ လၢအမ့ၢ်ဝဲဒၣ်ပနီသရၣ်မုၣ်ဟဲဆၢ ပဝဲသ့ၣ်တဖၣ်ဒုးပကသ့ၣ်ညါအီၤကိးဂၤဒဲးလီၤမ့ၢ်နီၤ. ခဲကၢအမိၢ်မုၢ်ဘါထုကဖၣ်န့ၣ် ကဘါထုကဖၣ်ဆၢဂ့ၤဆၢဝါစ့ၢ်ကီးပနီသရၣ်မုၣ် လၢကမၤသကိးတၢ်ဒီးမိၢ်ခရံာ်တၢ်အိၣ်ဖှိၣ် ဒ်အမ့ၢ်တၢ်အိၣ်ဖှိၣ်နဲၣ်ရွဲၣ်သဃဲၤတဂၤအသိး အတၢ်ဖံးတၢ်မၤအဖီခိၣ် ကစၢ်ယွၤကဆိၣ်ဂ့ၤဆိၣ်ဝါအီၤဒီး မိၢ်ကဘါထုကဖၣ်ဆၢဂ့ၤဆၢဝါ လီၤလီၤဆီဆီစ့ၢ်ကီးလၢပနီသရၣ်မုၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးခဲကၢလၢတၢ်ထုကဖၣ်အလၢအပှဲၤမ့ၢ်ဝံၤန့ၣ် ပစံးဘျုးဆိစ့ၢ်ကီး ပဝဲသရၣ်ဒိၣ် လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်တၢ်စ့ၢ်ကီးန့ၣ်လီၤ. တချုးဒံးလၢပလဲၤဆူတၢ်ထုကဖၣ်အလၢအပှဲၤဘၣ်န့ၣ် ပကသးဝံၣ်သကိးဝဲဒၣ်တၢ်ထုကဖၣ်တၢ်သးဝံၣ်တဆၢ မ့ၢ်ဝံၤဒီးပကလဲၤသကိးလၢတၢ်ထုကဖၣ်အလၢအပှဲၤလၢအမိၢ် ဒီးပကဆီၣ်ထွဲပျၢ်အီၤလၢဒိကနၣ်စၢ်အီၤဒီး ပဝဲသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်တၢ်စ့ၢ်ကီးန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတီၤလၢယၤ လၢယွၤဝံညါ ပဖျါကယဲၢ်ယသးလီၤတၢ် တၢ်ကီတၢ်ခဲ ဂံၢ်ဘါယၤဒီး ဒ်သိးကဖှိၣ်တၢ်လၢပစိၤ ယမၢလၢတၢ်မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဘါထုကဖၣ်သကိး. ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးစံးထီၣ်ပတြၢၤဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဖးဒိၣ်ဖးဒိၣ် လၢကစၢ်သးဘိယွၤမၤဘၣ်ပှၤလၢတၢ်ဂ့ၤ လၢပတၢ်အိၣ်မူအပူၤန့ၣ်လီၤ. ကစၢ်သးဘိယွၤဆိၣ်ဂ့ၤပှၤလၢပတၢ်အိၣ်မူအပူၤ, ကစၢ်သးဘိယွၤဆှၢပှၤလၢပတၢ်အိၣ်မူအပူၤ, တနံၤဘၣ်တနံၤပတၢ်အိၣ်မူ ပတၢ်လဲၤခီဖျိ နံၤသီသ့ၣ်တဖၣ် တၢ်အလွဲၢ်သ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး လၢပတၢ်လဲၤခီဖျိအပူၤ ကစၢ်ယွၤအိၣ်ဒီးပှၤအဃိဒီး ပလဲၤခီဖျိအီၤသ့, ပလဲၤခီဖျိအီၤန့ၢ်တုၤလၢမုၢ်တနံၤအံၤလီၤ. အဘူးကတၢၢ်မုၢ်တနံၤအံၤအတၢ်အိၣ်မူလီၤ. ဒ်မ့ၢ်မုၢ်နံၤတနံၤ လၢမုၢ်နံၤလုၢ်ဒိၣ်ပှ့ၤဒိၣ်လၢပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ်အဂီၢ် တလါတဘျီ ပခရံာ်တၢ်အိၣ်ဖှိၣ်အိၣ်ဒီး တၢ်ရဲၣ်တၢ်ကျဲၤဖးဒိၣ် လၢတၢ်မၤလိကစၢ်ယွၤအကလုၢ်ကထါ တၢ်ပာ်စီဆှံထီၣ်သး ဒီးတၢ်ဟ့ၣ်ထီၣ်တၢ်သူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤ ဒီးတၢ်ဘါထုကဖၣ်ဆၢဂ့ၤဆၢဝါသ့ၣ်တဖၣ်န့ၣ်ဒီး ပသ့ၣ်ညါဘၣ်လၢတလါတဘျီန့ၣ် ကစၢ်သးဘိယွၤအိၣ်ပိာ်ဆိၣ်ဂ့ၤပှၤလီၤ. ဒီးအဘူးကတၢၢ်တနံၤအံၤတၢ်အိၣ်မူဒၣ်လဲာ် ကစၢ်ယွၤဆိၣ်ဂ့ၤပှၤလီၤ. စးထီၣ်လၢမုၢ်ဂီၤ ဂီၤထီၣ်သၢတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤဒီး ဒီတနံၤကျၢၤတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်န့ၣ် ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤအိၣ်ဒီးပှၤအဃိဒီးပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်လီၤ. ဒီးတနံၤအံၤယွၤအကလုၢ်ကထါတၢ်မ့ၢ်တၢ်တီလၢအသီၣ်ထီၣ်ကိးထံၣ်ဒဲးန့ၣ် ပဝဲလၢအနၢ်ဟူဘၣ်တၢ်ကိးဒံကိးနီၢ်ဂၤဒဲးန့ၣ် ကမ့ၢ်သးအဂံၢ်အဘါနီၢ်နီၢ်လၢပဝဲကိးဂၤဒဲးအဂီၢ်န့ၣ် ပသမၢအလီၢ်တအိၣ်ဘၣ်. ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. 2026 စးထီၣ်လၢလါတၢတဘ့ၣ်ဒီးတုၤလၢတနံၤအံၤလါနွံဘ့ၣ်တဘ့ၣ် လီၤလွံၢ်သီတသီဒၣ်လဲာ်န့ၣ် ကစၢ်ဆှၢတ့ၢ်လံပှၤလီၤ. ကစၢ်ဆိၣ်ဂ့ၤတ့ၢ်လံပှၤအဃိဒီး ပစံးဘျုးကစၢ်လၢပသးဒီဖျၢၣ်န့ၣ်လီၤ. အဘူးကတၢၢ်ကတီၢ်ဒီးနၣ်ရံၣ်ခဲဖဲအံၤ လၢတၢ်ပာ်စီဆှံထီၣ်သး အတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤစ့ၢ်ကီးကစၢ်ဧၢ, နအိၣ်ဒီးပှၤလီၤ. ယွၤအကလုၢ်လၢပနၢ်ဟူဘၣ်လၢတကတီၢ်ဒီးနၣ်ရံၣ်ခဲအံၤဖဲအံၤစ့ၢ်ကီး မ့ၢ်တၢ်လၢအမၤမုာ်ပသးဒိၣ်မးလီၤ. ပကစၢ်မ့ၢ်တၢ်စီဆှံကစၢ်, ဒီးပဝဲလၢအမ့ၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပကဘၣ်ပာ်စီဆှံသးပသးဒီးပကဘၣ်အိၣ်စီအိၣ်ဆှံလၢကစၢ်ဂီၤထံးမဲာ်ညါလီၤ. အဃိဒီးမုၢ်ဟါဒီးကတီၢ်နၣ်ရံၣ်ခဲဖဲအံၤန့ၣ် ယွၤအကလုၢ်လၢအသီၣ်ထီၣ်သ့ၣ်တဖၣ်အံၤ မ့ၢ်တၢ်လၢအကဲထီၣ်တၢ်သူၣ်မံသးမုာ်သးတၢ်ဂံၢ်တၢ်ဘါလၢပှဲၤထူးထီၣ်လၢပကမူဒီး ပကလဲၤခီဖျိပမုၢ်နံၤခါဆူညါအဂီၢ်အဃိဒီးပၢ်ဧၢ, ပစံးဘျုးဘၣ်က့ၤနၤလၢပသးဒီဖျၢၣ်န့ၣ်လီၤ. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤ, ဒီးမ်ကစၢ်အမံၤကဘၣ်တၢ်ပာ်လၤပာ်ကပီၤအစိၤစိၤဃၣ်ဃၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးက့ၤနၤဝံၤ, ပလိၣ်ဘၣ်နတၢ်ဆိၣ်ဂ့ၤလီၤ. ပတၢ်အိၣ်မူခါဆူညါလၢပကဘၣ်လဲၤခီဖျိအီၤ, လၢပဂံၢ်ပဘါပလဲၤခီဖျိတသ့ဘၣ်. အဘူးကတၢၢ် တလါအံၤ လါနွံဘ့ၣ်တဘ့ၣ်, ဒီးတလါလၢပကဘၣ်လဲၤခီဖျိအီၤန့ၣ် ပလဲၤလၢပဂံၢ်ပဘါပလဲၤတသ့ဘၣ်အသိးန့ၣ်ဒီး ပလိၣ်ဘၣ်ယွၤအတၢ်ဆိၣ်ဂ့ၤလၢကစၢ်ယွၤကဆှၢကဒီးပှၤ, ကစၢ်ယွၤကဆိၣ်ဂ့ၤကဒီးပှၤလီၤ. ပၢ်ဧၢ, ဒီးနၣ်ရံၣ်ခဲအံၤဖဲအံၤ နဖိဂံၢ်စၢ်ကဘၣ်ကတိၤဒီးနၤ, ဘၣ်တဲဘၣ်နၤလၢတၢ်ထုကဖၣ်အဂ့ၤသ့ၣ်တဖၣ်လီၤ. လၢတၢ်န့ၣ်အဃိအဆိကတၢၢ်ကစၢ်, နကပျၢ်သးကညီၤကွံာ် ကယဲၢ်မ့ၢ်ယတၢ်ဂံၢ်စၢ်ဘါစၢ်, တၢ်သရူးကမၣ်သ့ၣ်တဖၣ်, တၢ်သံၣ်သူမီၤကျၢ်လၢအအိၣ်လၢယပူၤသ့ၣ်တဖၣ် ခဲလၢာ်ခဲဆ့, ဒီးဒိကနၣ်လၢ်တၢ်ဃ့ထုကဖၣ်ဒီးကတီၢ်နၣ်ရံၣ်ခဲအံၤဖဲအံၤန့ၣ်တက့ၢ်. ပၢ်စီဆှံယွၤဧၢ, တၢ်အဆိကတၢၢ်လီၤ. ပသးအိၣ်ဆၢဂ့ၤဆၢဝါဘၣ်, လီၤဆီဆီဒၣ်တၢ်ပခရံာ်တၢ်အိၣ်ဖှိၣ် အိၣ်ဒီးတၢ်ရဲၣ်တၢ်ကျဲၤဖးဒိၣ် လၢတၢ်ကပာ်ထီၣ်ဝဲဒၣ်ပတၢ်အိၣ်ဖှိၣ် နဲၣ်ရွဲၣ်သဃဲၤလီၤ. ပနၢ်ဟူဘၣ်လၢဆၢကတီၢ်ခဲအံၤတၢ်ထုကဖၣ်အဂ့ၤ တၢ်ပာ်ဖျါအသိးလီၤ. နဖိမုၣ်လၢအမ့ၢ်သရၣ်မုၣ်လုၢ်ဒိၣ်ပှ့ၤဒိၣ်လၢအမ့ၢ်ပသရၣ်မုၣ်ဟဲဆၢလီၤ. နဖိမုၣ်တဂၤအံၤန့ၣ် မၤတ့ၢ်လံနတၢ်သးခုကစီၣ်တၢ်ဖံးတၢ်မၤ, ကျဲးစၢးတ့ၢ်လံဝဲလၢာ်ဆၢလၢာ်ကတီၢ်လၢာ်ဂံၢ်လၢာ်ဘါ, ဒ်တၢ်သ့တၢ်လၢ်လၢအိၣ်ဒီးအီၤလၢနဃုထၢအီၤ နပာ်လီၤအီၤ နဟ့ၣ်မူဟ့ၣ်ဒါအီၤ, မၤဝဲအဂ့ၤကတၢၢ်တုၤလၢမုၢ်တနံၤအံၤအသိးန့ၣ်ဒီး, ကတီၢ်ဒီးနၣ်ရံၣ်ခဲဖဲလီၤ. ဒ်တၢ်အိၣ်ဖှိၣ်အိၣ်ဒီးတၢ်ရဲၣ်တၢ်ကျဲၤအသိး, ပပာ်စီဆှံထီၣ်က့ၤ နဖိမုၣ်တဂၤအံၤ, ဒ်အမ့ၢ်တၢ်အိၣ်ဖှိၣ်နဲၣ်ရွဲၣ်သဃဲၤတဂၤအသိး, ပပာ်စီဆှံထီၣ်က့ၤလၢနဂီၤထံးမဲာ်ညါ, လၢနကဆိၣ်ဂ့ၤအီၤ, နသးမုၣ်စီဆှံအစိကမီၤကအိၣ်ဒီးအီၤ, နသးမုၣ်စီဆှံအစိကမီၤကလဲၤတၢ်ဒီးအီၤထီဘိတဘိယူၢ်ဃီလၢအတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ဒီးအဝဲဒၣ်ဒီး မ့ၢ်နဖိမုၣ်တဂၤလၢပာ်စီဆှံတ့ၢ်လံအသးဒီး မၤတ့ၢ်လံသပှၢ်သပှၢ်အသိး, အတၢ်အိၣ်မူခါဆူညါစ့ၢ်ကီး ကဘၣ်မၤကစၢ်အတၢ်ဖံးတၢ်မၤဒိၣ်န့ၢ်အါန့ၢ်အလီၢ်ဒီး ကစၢ်ယွၤဃုထၢထီၣ်အီၤအသိးန့ၣ်ဒီး, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဒီးတၢ်အဒိၣ်ကတၢၢ်ဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့ လၢနီၢ်ခိ လၢသူၣ်လၢသး လၢလၢပှဲၤပှဲၤ နကဟ့ၣ်လီၤလးဘၣ်အီၤစ့ၢ်ကီးန့ၣ်တက့ၢ်. ဖဲလၢစံးကတိၤကစၢ်ယွၤအကလုၢ်ကထါတဘျီလၢ်လၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ, တၢ်ဖံးတၢ်မၤလၢဘၣ်သုးဘၣ်ကျဲၤဘၣ်ရဲၣ်ဘၣ်ကျဲၤ, ဘၣ်စံးဘၣ်ကတိၤဘၣ်ဟ့ၣ်ခီဟ့ၣ်နီၤ, ဘၣ်ကတိၤသကိးကစၢ်ယွၤအကလုၢ်ကထါမ့ၢ်ဂ့ၤ, ဘၣ်ထံၣ်လိာ်သကိးသးဒီး တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဘျီဘၣ်တဘျီမ့ၢ်ဂ့ၤ, ယွၤသးမုၣ်စီဆှံအစိကမီၤကဒုးကူၣ်သ့ဖးဘၣ်အီၤ, ယွၤသးမုၣ်စီဆှံအစိကမီၤကဟံးစုနဲၣ်ကျဲလဲၤဃုာ်တၢ်ဒီးအီၤ ကတိၤကသွံတၢ်ဒီးအီၤ, ဒီးတၢ်လၢအစံးကတိၤဟ့ၣ်ထီၣ်ခဲလၢာ်ခဲဆ့မ့ၢ်ဒီး ကမ့ၢ်တၢ်လၢအဟဲခီဖျိသးလၢကစၢ်သးဘိယွၤအအိၣ်ဒီး တၢ်စံးတၢ်ကတိၤဟ့ၣ်ထီၣ်ခဲလၢာ်န့ၣ်ဒီး ကမ့ၢ်တၢ်လၢအကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ ပခရံာ်တၢ်အိၣ်ဖှိၣ်တဖုအံၤအဂီၢ်ကသ့ဝဲအဂီၢ်န့ၣ် ပလိၣ်ဘၣ်ယွၤအတၢ်ဆိၣ်ဂ့ၤလၢကစၢ်ဖိမုၣ်သရၣ်မုၣ်အံၤအဂီၢ်လီၤ. သးကညီၤဒီးမၤစၢၤဘၣ်စ့ၢ်ကီးတက့ၢ်. တၢ်လၢအလိၣ်ဒီးအီၤ လၢနီၢ်ခိလၢသူၣ်လၢသးခဲလၢာ် နကဆိၣ်ဂ့ၤဒီးမၤလၢမၤပှဲၤဘၣ်န့ၢ်အီၤတက့ၢ်. တၢ်တိာ်မုၢ်လၢ်ကွၢ်စိတမံၤဘၣ်တမံၤ, တၢ်ရဲၣ်တၢ်ကျဲၤတမံၤဘၣ်တမံၤ လၢကသုးကျဲၤမၤဝဲခဲလၢာ်စ့ၢ်ကီး နကအိၣ်ဒီးအီၤ, နကဆိၣ်ဂ့ၤဆိၣ်ဝါအီၤဒီး နကဒုးကဲထီၣ်လိၣ်ထီၣ်ဘၣ်စ့ၢ်ကီးအီၤန့ၣ်တက့ၢ်. တၢ်ဘၣ်ထွဲဒီးဟံၣ်ခိၣ်, တၢ်ဘၣ်ထွဲဒီးဖိလံၤ ဟံၣ်ဖိဃီဖိဒူၣ်ဖိထၢဖိကိးဒံကိးနီၢ်ဂၤဒဲးစ့ၢ်ကီး ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံကစၢ်သးဘိယွၤဧၢ, ပခရံာ်တၢ်အိၣ်ဖှိၣ်တဖုအံၤလီၤ. မ့ၢ်ခရံာ်တၢ်အိၣ်ဖှိၣ်တဖုလၢအမၤဂ့ၤဒိၣ်မးလၢကစၢ်ယွၤအဂီၢ်, မ့ၢ်ခရံာ်တၢ်အိၣ်ဖှိၣ်တဖုလၢအဟူးအဂဲၤ ဒီးမၤသပှၢ်သပှၢ်လီၤ. အဃိဒီးကစၢ်ဧၢ, နကဆိၣ်ဂ့ၤခရံာ်တၢ်အိၣ်ဖှိၣ်တဖုအံၤတက့ၢ်. လီၤဆီဒၣ်ပပၢ်တၢ်အိၣ်ဖှိၣ်သရၣ်ဒိၣ် ဒီး ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် ကအိၣ်ဆူၣ်အိၣ်ချ့ ကအိၣ်ဂံၢ်အိၣ်ဘါ ဒ်မၤတ့ၢ်လံကစၢ်ယွၤအတၢ်ဖံးတၢ်မၤ ဟ့ၣ်လီၤအသးလၢဆၢလၢကတီၢ် လၢလၢပှဲၤပှဲၤအသိး တၢ်အိၣ်မူခါဆူညါ ကစၢ်ယွၤကဆိၣ်ဂ့ၤဆိၣ်ဝါ ဒုးအိၣ်ဆူၣ်ဒုးအိၣ်ချ့ ဒုးဘၣ်ဘျုးဒုးဘၣ်ဖှိၣ် ကဘၣ်ဆိၣ်ဂ့ၤဆိၣ်ဝါလၢယွၤ, ယွၤသးမုၢ်စီဆှံအစိကမီၤကအိၣ်ဒီးအီၤလဲၣ်ဒီးအထီဘိတဘိယူၢ်ဃီစ့ၢ်ကီးန့ၣ်တက့ၢ်. ပသးစၢ်တၢ်ဘူၣ်သရၣ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီး ကစၢ်သးဘိယွၤကအိၣ်ဒီးအီၤ ဆိၣ်ဂ့ၤအီၤ လဲၤဃုာ်တၢ်ဒီးအီၤတက့ၢ်. ကစၢ်ယွၤသူတ့ၢ်လံ ပခိၣ်ပနၢ်သ့ၣ်တဖၣ်အံၤ လီၤဘီလီၤမုၢ်အသိး ကစၢ်ယွၤကသူလီၤဘီလီၤမုၢ်ဒိၣ်န့ၢ်အါန့ၢ်အလီၢ်လၢယွၤအတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်, ခရံာ်တၢ်အိၣ်ဖှိၣ်ခိၣ်နၢ်လၢဘၣ်မၤသကိးတၢ် လၢအိၣ်လၢညါလဲၤလၢညါ ခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဂၤဒဲး, ပသရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကိးဂၤဒဲး, ပတၢ်အိၣ်ဖှိၣ်ထိၣ်မူဃူစီမိၢ်ပှၢ် သဲးထီၣ် နဲၣ်ရွဲၣ်ကမံးတံာ် တၢ်အိၣ်ဖှိၣ်ဖိလံၤခိၣ်နၢ်လၢလဲၤလၢညါအိၣ်လၢညါကိးဂၤဒဲးလၢဘၣ်သုးကျဲၤတၢ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤအသးမုၢ်စီဆှံစိကမီၤကအိၣ်ဒီးအီၤလဲၤဒီးအီၤစ့ၢ်ကီးတက့ၢ်. ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဒူၣ်ဘၣ်တဒူၣ် လၢအိၣ်လၢပတၢ်လီၢ်ကဝီၤပူၤအံၤ